ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒုး ပထံၣ်တိၢ်နီၣ်လိာ်သးဒီးလံနီၤ. တၢ်တနံၤညါဒုး ပကယူၢ်ကတဲပၠးဒီးဝဲဒၣ်ဖိၣ်ဃဲကၠီပှၢ်ပူၤအဂ့ၢ်အကျိၤတစဲးဖိဒီးနီၤ, ပှၤမ့ၢ်တဲထီၣ်တၢ်န့ၣ်ဒီး မီၤတီၤကးအီၤဒီးသီၣ်တၢ်သီၣ်ကိးမံၤဒဲးနီၤ, အိၣ်ဘူးဒီးကျဲဒ်အံၤမၤတဘၣ်ဘၣ်နီၤ. မ့ၢ်ကနၣ်တၢ်လၢပျၢၤဒီး ကနၢ်ဟူဘၣ်တၢ်ကိးမံၤလီၤ, မီၤတီၤကးသီၣ်တမ့ၢ်က့ၤ, စကဲသီၣ်တမ့ၢ်က့ၤ, ထိၣ်ကိးဆီကိးတမ့ၢ်က့ၤနီၤ, ဆံၣ်မီၤတၢ်တမ့ၢ်က့ၤ, တခီတဘျီသ့ၣ်ပှၤကညီကိးတမ့ၢ်က့ၤနီၤ, မၤတဘၣ်ဘၣ်နီၤ. တၢ်သီၣ်ဝဲဒၣ်ကလုာ်ကလုာ်လီၤနီၤ, တအိၣ်ဘူးဒီးကျဲဒ်အံၤမၤတဘၣ်ဘၣ် ဝံသးစူၤလီၤ. နာ်က့ဒုး မ့မ့ၢ်ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤအဂ့ၢ်အကျိၤန့ၣ် ဝဲဒၣ်လွံၢ်ဆဲးတဆဲးနီၤ, တၢ်တဆဲးဒုး မ့ၢ်ကမၤသးဒ်လဲၣ်နီၤ, မ့ၢ်မုာ်မ့ၢ်တမုာ်ဘၣ်ဒုး တသ့ၣ်ညါဘၣ်နီၤ. နာ်က့ဒုး ပတမၤယ့မၤနီၣ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်တဘျီန့ၣ် တုၤမ့ၢ်လၢ ဖိၣ်ဃဲကၠီပှၢ်ပူၤန့ၣ် အမံၤပှၢ်ကိးလၢ အနူထီပြးသးလီၤဒီးတၢ် အဝဲန့ၣ်တက့ၤဘၣ်ဒုးအိၣ်တသ့ဘၣ်နီၤ. တၢ်လၢစီၤပၤမ့ၢ်န့ၣ် စီၤပၤတုၤလၢစီၤပၤကိးဘျီဒုး ဝဲက့ၤဝဲန့ၣ်နီၤ, ဝဲက့ၤလီၤဒုး အမံၤပှၢ်ထံၣ်ထီၣ်ထံၣ်ဃီဃီန့ၣ် ပှၤ ဖိၣ်ဃဲတနၤမ့ၢ်က့ၤဒုး ပှၤဒိၣ်တၢ်ဒုးထီထီယၤထါထါဘၣ်ညီမူမူနီၢ်နီၢ်. တၢ်ပှၤကညီလၢညါန့ၣ် ပှၤတဲဝဲဒၣ်ဒိၣ်ပိာ်ခွါန့ၣ် ပှၤကညီန့ၣ် လၢညါတကၠီၣ်န့ၣ် အနီၢ်ဒိၣ်အနီၢ်ထီနီၤ, အါတက့ၢ်လၢအသးနါပှၢ်ခံဖျၢၣ်တတၢၢ်မးမးလီၤနီၤ. တဒ်သိးဒီးပှၤခါအံၤဘၣ်, ပှၤလၢညါတကၠီၣ်န့ၣ် အနီၢ်ဒိၣ်နီၢ်ထီ ပှၤခါတတီၤဒီးပှၤကညီမံၤဃ့လၢတၢ်နီၤ. ပှၤကညီတတီၤဒီးတတီၤန့ၣ် လီၤပြံတကဲး, တတီၤဒီးလီၤပြံကဲးလီၤ ပှၤသးပှၢ်တဲဝဲဒၣ်. ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤန့ၣ် တဲဒိၣ်ပိာ်ခွါတၢ်န့ၣ် ထီထီထါထါ အမံၤပှၢ်ထံၣ်ဒီးထံဃီန့ၣ် ပှၤသးမၤဖိၣ်ဃဲအံၤ ဒိၣ်ပိာ်ခွါတၢ်ဖးထံဆးတဂၤညါခဲဒီး ပှၤကညီအိၣ်တၢ်လၢပှၢ်ပူၤတနၤမ့ၢ်က့ၤဒုး ပှၤဝဲဒုး မ့ၢ်ဘၣ်ဃးလၢအတၢ်ကူၣ်ဘၣ်ကူၣ်သ့ဒုး တဂၤဂီၢ်လၢအကစၢ်ဒုးသ့ဒၣ်တၢ်ဝဲလီၤ. ပှၤကညီပှၤကစၢၢ်ခိၣ်ဖိနာ်က့ၤဒုး တလိၣ်ပာ်ဆံးဘၣ်. တဂၤဒီးတဂၤ တဂၤဒီးတဂၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် တသ့လံာ်တသ့လဲၢ်ဘၣ်တနၤမ့ၢ်က့ၤဒုး အတၢ်ကူၣ်ဘၣ်ကူၣ်သ့လၢအကစၢ်တဂၤဂီၢ်ဒုး မ့ၢ်တသ့တၢ်နီတမံၤဘၣ်န့ၣ် မ့ၢ်ဘၣ်ဃးဒီးသးပျဲၢ်ဒီးသးပျၢ်လီၤပှၤကညီဂၤတကယၤန့ၣ် ဟဲက့ၤဘၣ်က့ၤခံဂၤလီၤ. အမ့ၢ်မၤလၢာ်ဝဲန့ၣ် ကလၢာ်နီၢ်ဆါဒံး. ပှၤဝဲဒီးမ့ၢ်ဘၣ်ဃးဒီး အတၢ်ကူၣ်ဘၣ်ကူၣ်သ့ဒုး တသ့လံာ်သ့လဲၢ်ဘၣ်နာ်က့ၤဒီး အတၢ်ကူၣ်ဘၣ်ကူၣ်သ့ဒုးဖးဂ့ၤညါ ကဲ တဲဝဲဒၣ်ဖိမုၣ်ဧၢ, တၢ်တနံၤညါခဲဒုး နဝၤဒုးဟဲက့ၤတုၤလံ, တဲဝဲဒၣ်လၢဂီၤခီတနံၤန့ၣ် သးကကံမံၤကံပှၢ်က့ၤသုသုစု, တဲဝဲဒၣ်မ့ၢ်တကံမံၤကံပှၢ်ဘၣ်ဒုး ခဲကီၢ်တခီတဘျီသ့ၣ်ပှၤကညီန့ၣ် အိၣ်ဒီးလုၢ်အိၣ်ဒီးလၢ်အိၣ်ဒီးဝံၤအိၣ်ဒီးဝဲ, တဲဝဲဒၣ်ပမ့ၢ်ကံမံၤကံပှၢ်ဘၣ်န့ၣ် တခီတဘျီဒီးကဟဲထီၣ်သးလၢ ပီၢ်ဘၣ်ယၢၤဆှါမိၢ်ပၢ်တကံၢ်န့ၢ်အစုမိၢ်ပၢ်တကံၢ်န့ၢ်အခီၣ်ဘၣ်. တၢ်လၢပှၤကညီလၢညါန့ၣ် မ့ၢ်ဘၣ်ဃးဒီးလၢ မ့ၢ်အိၣ်ဃုာ်အီၣ်ဃုာ်လိာ်သးဘျီန့ၣ် အါတက့ၢ်လၢပှၤကံမံၤကံပှၢ်ဝဲဒၣ်လီၤနီၤ တဲဝဲဒၣ်. တၢ်လၢသ့ၣ်ခံကိဒီးဆီခံဘ့ၣ်န့ၣ် အါတက့ၢ်လၢပၢ်လီၤနီၤ ပှၤလၢညါန့ၣ် ပှၤတဘျီန့ၣ် စီၤပၤန့ၣ် တဲဘၣ်ဝဲအပျဲၢ်ဖိပျဲၢ်လံၤန့ၣ် ခဲဂီၤခီတနံၤန့ၣ် သးကမၤမံၤသးကမၤပှၢ်က့ၤဝဲဒၣ်သးဖိမုၣ်သဒါ တဲဝဲဒၣ်. လၢဂီၤခီတနံၤန့ၣ် ဖဲခဲမဟါ မုၢ်ဂီၤခီဖဲ 4 နၣ်ရံၣ် 5 နၣ်ရံၣ်န့ၣ် တဲဝဲမၤသံလီၤတၢ်ဖိတၢ်လံၤ တဲဝဲဒၣ်ဖဲတနံၤတီၢ်ပူၤန့ၣ် ပကအီၣ်ပျီပှဲၤအီၣ်သးယၤ တဲဝဲဒၣ်သးကတ့ဖိသးကဖျီလံၤ တနၤမ့ၢ်က့ၤဒုးသးမၤန့ၣ် တမ့ၢ်လၢစီၤလိၣ်စီၤပၤအဖိဘၣ် တနၤမ့ၢ်က့ၤဒုး သးထံၣ်ဘၣ်လၢသးမဲာ်ယၤဒုး သးကစၢ်ကအဲၣ်က့ၤဒၣ်ဝဲ တဲဘျီညါခဲန့ၣ်တၢ် အပျဲၢ်အဘီၣ်န့ၣ် မုၢ်ဝါထီၣ်လၢ 4 နၣ်ရံၣ် 4 နၣ်ရံၣ်လၢဘျဲၣ်ဘျဲၣ်လီၤဒုးတၢ် မၤသံလီၤဝဲထီၣ်ဖိဆီဖိမတၤန့ၣ် ပှၤကညီလၢဖီမ့ၤဒီးဖီမ့ၤ ပှၤကညီလၢဃိထီၣ်ဒီးဃိထီၣ်နီၤ ပှၤကညီလၢညါန့ၣ် အီၣ်မူးအီၣ်ပှဲၤန့ၣ် အါတက့ၢ်လၢဃိထီၣ်လီၤ တဲဝဲဒၣ်. ပှၤဘျီညါခဲန့ၣ်တၢ် အပျဲၢ်န့ၣ်ဃိထီၣ်တနီၤ ဖီမ့ၤတနီၤ ဃိဝံၤဒီၣ်လီၤဒီၣ်လီၤ ဖီထီၣ်ဒီးတနီၤနီၤ တၢ်ပျဲၢ်ဖိပျဲၢ်လံၤအါယံၤဘၣ်ဒီးနီၤ စီၤပၤညါခဲ တၢ်ပျဲၢ်ဖိပျဲၢ်လံၤဒုးအါဝဲဒီးနီၤ ဒီးတကးဘၣ်မဲာ်ညါဒီးတၢ် ပှၤဒူဖိတဝီဖိဖဲအဘူးဘူးဒီးမုာ်လိာ်သးဒီးစီၤပၤတၢ် တနီၤနီၤဒီး မိၣ်သးထံၣ်ဝဲဒၣ်စီၤပၤမၤက့ၤနီၤ ဟဲဖံးစၢၤ ဟဲမၤစၢၤ ဟဲအီၣ်စၢၤဝဲဒၣ်န့ၣ်နီၤ ပှၤတ့အီၣ်တၢ်အီၣ်ဒုးဝံၤလံ ဘျီန့ၣ် စီၤပၤကိးထီၣ်ဝဲဒၣ်အမါဒီးဖိမုၣ်န့ၣ်နီၤ သးက့ၤမံၤက့ၤပှၢ်န့ၢ်က့ၤဝဲဒၣ်အစုန့ၣ် တုၤမ့ၢ်လၢက့ၤမံၤက့ၤပှၢ်ဝဲဒၣ်တနံၤန့ၣ်ဒုး ပှၤကညီဒုးဟဲဝဲဒၣ်ဒီဒူၣ်ဒီထၢယဲလီၤနီၤ, ဟဲအီၣ်ဝဲဒၣ်စီၤပၤအဖိမုၣ်မိၢ်န့ၣ်နီၤ. ပှၤဘျီညါခဲန့ၣ်တၢ် စီၤပၤန့ၣ် အဝဲတ့ဒၣ်ဝဲဒၣ်အမါန့ၣ် ကးကးနးနးလီၤလၢစီၤပၤအကူကါယဲလီၤနီၤ. ပှၤဘၣ်ဃးဒီးလၢဖိၣ်ဃဲ ကၠီပှၢ်ပူၤန့ၣ် တဲဝဲဒၣ်လိၤလိၤလၢအမံၤပှၢ်ကတဲထီၣ်န့ၣ် လဲၤအီၣ်လုၢ်ကွံာ်ထံ လဲၤအီၣ်လုၢ်ကွံာ်နိတၢ် ပုၢ်ခိၣ်လုၢ်ထံ ထိၣ်လိၤထိၣ်ယီၢ်ပုၢ်အခိၣ်သၣ်ဃံမတၤ ကဆၣ်နၢ်ဖိဘၣ်ခိၣ်သၣ်ဃံဆူၣ်ဒုးဂ့ၤမးယဲလီၤနီၤ. ဖိၣ်ဃဲကၠီပှၢ်ပူၤန့ၣ်တဲ ပှၤပုၢ်ခိၣ်လုၢ်ထံဝံၤတၢ် အမံၤပှၢ်ဟးကလံၤဟးက့ၤကလဲၤထီၣ်လၢ စီၤပၤအကူအကၤန့ၣ် ပှၤဒိၣ်ပိာ်ခွါတၢ်ဒီးညၣ်ဝါကျိၤလၢခိၣ်သၣ်ဃံဆူၣ်ဖးထီ မဲာ်တူၢ်ပယွဲဒဲဖိ ထးခိၣ်ဘ့ၣ်ဂီၤစ့လး နကွၢ်မ့ၢ်လၢပှၤထီးတခါန့ၣ်ယဲလီၤနီၤ. မဲာ်သၣ်ဝါကပုာ်လၢဒ်သိးဒီးပှၤဟူးတနးခါယဲလီၤတဲဝဲ ပှၤအမံၤပှၢ်တကွၢ်တဘျဲလၢၤယဲဘၣ်နီၤ. ပှၤသးမါတဂၤအံၤ သးထံၣ်လၢဟးက့ၤတခိၣ်ဒုးညၣ်ဒံး မ့ၢ်ဒၣ်တုၤလၢအီၣ်လုၢ်ထံအီၣ်လုၢ်နိဝံၤ ဒ်သိးသးမိၢ်မိၢ်နီၢ်နီၢ်ယၤဒုး ကြၢးဘၣ်မၤလၢစီၤပၤဖိမုၣ်စီၤပၤဖိခွါယဲလီၤ တဲဝဲဒၣ်. တၢ်ကူၣ်လီၤသးဖိမုၣ် အတၢ်ဝံအတၢ်ကၠီၤဒုးခီဒုး တမ့ၢ်လၢပှၤလၢအၢလၢဃးယဲဘၣ်မး တဘျီန့ၣ်တၢ် အဝဲကလံၤကလဲၤထီၣ်အမါဝံၤဘျီဒုးတၢ် က့ၤဆီလီၤဝဲဒၣ်လၢ အဖိမုၣ်ဂီၤထံးန့ၣ် ကိးထီၣ်ဝဲဒၣ်နီၤ. က့ၤမံၤက့ၤပှၢ်န့ၢ်ဝဲဒၣ်အစုလံနီၤ, ကိးန့ၢ်ဝဲဒၣ်ဒီးပှၤသူၣ်က့ပှၤသးပှၢ်န့ၣ် တဂၤခံဂၤတၢ် က့ၤန့ၢ်ဝဲအစုဝံၤဘျီဒုး အီၣ်ဝဲမ့ၤအီၣ်ဝဲထံန့ၣ် အီၣ်ဘၣ်သကိးအီဘၣ်သကိးဝဲဒီး ကၠီလိၣ်ကၠီပၤန့ၣ်နီၤ, ဒီးမံၤပှၢ်ခံနၢန့ၣ် ဘျီန့ၣ် ဖဲတနံၤအတီၢ်ပူၤန့ၣ်တၢ် ပှၤအီၣ်မူးပှၤက့ၤစုပှၤထၢၣ်ဒၢပှၤလီၢ်မူးပှၤမူးသ့မူးမ့ၢ်ဧါနီၤ, အီၣ်ပျီပှဲၤအီၣ်သးယၤဒီးနီၤ, အီၣ်မုာ်အီၣ်ပျီယၤဒီး တၢ်တနံၤအတီၢ်ပူၤန့ၣ်ဒုးနီၤ ပှၤအီၣ်အီၣ်ဝံၤလံအဝံၤလံ တုၤလၢမုၢ်ဘၣ်ဘျီန့ၣ် ပှၤကညီလၢဟဲကဲဝဲဒၣ်အိၣ်တကံတကျးန့ၣ် ဟဲဖံးစၢၤဟဲမၤစၢၤန့ၣ်နီၤ, ဟ့ၣ်လီၤဝဲဒၣ်ဒီးထိးညၣ်န့ၣ် တဂၤတကံလိ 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 ပြးကလးဒီးနီၤ. မ့မ့ၢ်လၢသ့ၣ်ကၠီမ့ၤထံမ့ၢ်အိၣ်ပိာ်စ့ၢ်ကီးဒီး အဝဲဟ့ၣ်လီၤဝဲဒၣ်ဒီးသ့ၣ်န့ၣ် တဂၤတကိ တဂၤတကိ တဂၤတကိနီၤ. လၢဝဲနီၤလီၤဝဲပှၤဟဲမၤစၢၤတၢ်ကျါန့ၣ်ဝံၤလံ, ဘျီဒုးကဲပျဲၢ်ဖိပျဲၢ်လံၤ, ဘၣ်ဃးလၢအီၣ်မူးအီၣ်ပှဲၤတၢ်ဘူၣ်တၢ်ဘါဒုးဝံၤလံ, စ့စ့ပျီပျီကွံာ်ကတိၢ်ခိၣ်ပၢၤပူၤ တဲဝဲဒၣ်. ဘျီန့ၣ်အပျဲၢ်ဃီဒုးပှၤ စ့စ့ပျီပျီဝဲဒၣ်ကတိၢ်ခိၣ်ပၢၤပူၤ လီၤဘံၣ်လီၤခီမတၤဒုးလၢအလီၢ်လီၢ်ခဲလၢာ်လီၤနီၤ. ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤန့ၣ် အိၣ်ဒီးအမံၤပှၢ်မ့ၢ်န့ၢ်တသီခံသီသၢသီပှဲၤထီၣ်လံ. သၢသီပှဲၤထီၣ်ဘျီဒုးတၢ် တဲဝဲဒၣ်ပၢ်ကစၢ်စီၤပၤဧၢ, သးအိၣ်ဒီးနၤဒုးသးအိၣ်တသ့ဘၣ်, တဲဝဲဒၣ်ဒုးတမ့ၢ်လၢ သးလီၢ်သးကျဲလၢစီၤပၤဘၣ်, တဲဝဲဒၣ်သးကဲဝဲဒၣ်ဖိၣ်ဃဲဒုး သးကဘၣ်အိၣ်လၢဖိၣ်ဃဲပတီၢ်, တဲဝဲဒၣ်သးအိၣ်လၢစီၤပၤပတီၢ်ဒုးတသ့ဘၣ်. အမံၤပှၢ်တဲအီၤမ့ၢ်ဘၣ်, နဖိမုၣ်သဒါအဝၤဧၢ, မၤတၢ်ကန့ၣ်တဂ့ၤ, တုၤမ့ၢ်လၢနန့ၢ်ဘၣ်ဒီးသးဖိမုၣ်ဘျီဒုး နကဘၣ်အိၣ်ဒီးသး, အိၣ်ဒီးနၤတသ့ဘၣ်, တဲဝဲဒၣ်. မ့မ့ၢ်လၢနတၢ်လိၣ်နတၢ်မွဲမ့ၢ်အိၣ်က့တခီတဘျီ ဒီးနကမၢလီၤကိးဆှီယၤ, တဲဝဲဒၣ်. ယဲဒၣ်ဒုး ယအိၣ်နနၤဒီးယအိၣ်တသ့ဘၣ်, နဖိမုၣ်မ့ၢ်အိၣ်သနာ်က့ဒီးနၤဒီးနအိၣ်ဒၣ်ဝဲ, တဲဝဲဒၣ်သးဝဲဒၣ်ဒီးသးကဘၣ်က့ၤအိၣ်လၢသးလီၢ်သးကျဲလီၤ. သးကဘၣ်က့ၤအိၣ်ဝဲဒၣ်လၢသးမိၢ်သးပၢ်ဟ့ၣ်သးသးဒုးတၢ်တအိၣ်နီတမံၤဘၣ် တဲဝဲဒၣ်. အိၣ်ဝဲဒီးလီၢ်ဒီးကျိးလီၢ်န့ၣ်လီၤ, တဲဝဲဒီးဃုာ်လီၢ်န့ၣ်လီၤ. သးဝဲဒၣ်ဒီးသးကဘၣ်က့ၤဖံးအီၣ်မၤအီၣ်ကန့ၣ်လီၤ. သးမိၢ်သးပၢ်ဒီးဟ့ၣ်ယူၤဟ့ၣ်သးတၢ်လၢအဂၤတအိၣ်ဘၣ်. ဟ့ၣ်ယူၤဟ့ၣ်သးဝဲဒၣ်လၢ သးဆီန့ၣ်အိၣ်ဝဲဒၣ်တဒူၣ်ဒီးခံဒူၣ်, လၢတၢ်ကဲထီၣ်သးဖဲတၢ်တရုၢ်ဘံဘူခါဒီး, ဒီးလၢနတဘၣ်သူၣ်နတဘၣ်သးဘၣ်အခါ, ဒီးနပျဲၢ်နဘီၣ် လဲၤမၤနၢၤအီၣ်ဃီၣ်ယၤဒီး ယထိၣ်ယဆီခံဒူၣ်န့ၣ် အီၣ်ဝဲဒုးအီၣ်ဝဲလၢာ်လံ, တဲဝဲဒၣ်တနာ်က့တလိၣ်ဘၣ်. သးဃုန့ၢ်က့ၤလၢအသီန့ၣ်သ့လီၤ. တနၤမ့ၢ်က့န့ၣ် သးတီၢ်သးဒဲမတၤန့ၣ် နပျဲၢ်နဘီၣ်န့ၣ် ဒိၣ်ဝဲထီၣ်ဝဲလၢာ်လံ. သးကက့ၤတ့လီၤကဒါက့ၤလၢအသီ, တဲဝဲဒၣ်သးကက့ၤတ့လီၤန့ၣ် သးကဘၣ်အိၣ်ဖဲဒၣ် ဖဲသးမိၢ်ဒီးသးပၢ်ပာ်တီသးအဆၢကတီၢ်ဖဲအလီၢ်န့ၣ်လီၤ. သးကပျီယၤဒုးဒ် သီဒီးသးမိၢ်သးပၢ်တဂၤကီဒီး အသံသနာ်မ့ၢ်က့ၤသုဂ့ၤဂ့ၤ, ခဲကီဒီးအသူၣ်တမုာ်အသးတမုာ်ယဲဘၣ်, သးမ့ၢ်က့ၤအိၣ်ဘၣ်ဖုးလၢ အပၢ်တီၢ်ယၤအလီၢ်အကျဲဒီး ဒီးတခီတဘျီဒီးအဝဲ တၢ်လၢပှၤသံသနာ်မ့ၢ်က့ၤန့ၣ် နမ့ၢ်အါကိးအါထါအီၤတခီတဘျီသ့ၣ် အဝဲကွၢ်ထွဲနၤဒီးကအိၣ်တဘျီဘျီဒံးဧါ တဲဝဲဒၣ်. ပှၢ်အမံၤပှၢ်ဒီးကညးဝဲဒၣ်န့ၣ် က့ၤတဂ့ၤ, က့ၤတဘၣ်ဒုးတသ့ဘၣ် တဲဝဲဒၣ် ခီဒုးတမ့ၢ်ဘၣ်, ကစၢ်စီၤပၤဧၢ တဲဝဲဒၣ်, နဝဲခီဒုးနဖိနလံၤတအိၣ်ဒံးတဘျုးဂၤညါခဲ တဲဝဲဒၣ် နဖိခွါဒီးအိၣ်သၢဂၤဒံး, နဖိမုၣ်ကနီၤဒီးအိၣ်ခံဂၤဒံး, တဲနဖိခွါဖိသၣ်ခွါဒီးအိၣ်သၢဂၤဒံး, သနာ်မ့ၢ်က့ၤဒုးနမ့ၢ်န့ၢ်က့ၤလၢ အလီၢ်ခံတကျါဒုး နမၤက့ၤအီၤလၢသ့ၣ်ခိၣ်ဖိမုၣ်စီၤပၤဖိမုၣ်စီၤပၤဖိခွါ တဲဝဲဒၣ်, တဘၣ်ကွၢ်လိဒ်သိးဒီး နဖိမုၣ်သဒါတဂ့ၤ, နဖိမုၣ်သဒါဒုးလၢညါခီၣ်ထံးခါန့ၣ် ဖဲအလဲၤအိၣ်ဒီးယၤအတဲပၠးဝဲဒၣ်အခီၣ်ထံးခါဒုး လီၤသးကညီၤယၤဒိၣ်မး တဲဝဲဒၣ်. လီၤသးကညီၤဒုးလီၤသးကညီၤ တဲဝဲဒၣ် မၤတဘၣ်ဘၣ်ဒီးတၢ်လဲၤပူၤကွံာ်လံဒီး တဘၣ်အ့ၣ်မိၣ်န့ၢ်လဲၣ်တဂ့ၤ တဘၣ်ဆိကမိၣ်န့ၢ်လဲၣ်တဂ့ၤ, သးဆိကမိၣ်ဒုးသးတဆိကမိၣ်ဘၣ်, တဲဝဲဒၣ် သနာ်မ့ၢ်က့ၤဒီးတၢ်သးဝဲဒၣ်ခီန့ၣ် သးတမ့ၢ်လၢပှၤဒိၣ်ပှၤထီဘၣ်, ပှၤဖှီၣ်ပှၤနးဖိၣ်ဃဲဆၢခိၣ်, ပှၤဖိၣ်ဃဲဆၢခိၣ်ဖဲလံ, ဒီးသနာ်မ့ၢ်က့ၤဒုးသးဝဲဒၣ်ဒုး သးကတဲနၤလၢယိယိလီၤ တမ့ၢ်လၢသးသူၣ်ထီၣ်နၤသးသးဟ့နၤဒုးတမ့ၢ်ဘၣ်. တၢ်မ့ၢ်သးသးဖှီၣ်လံဒုးသးကဘၣ်အိၣ်လၢအလီၢ်, ပှၤကဲဒိၣ်ဒီးပှၤကဲဒိၣ်န့ၣ်ကဘၣ်အိၣ်လၢအလီၢ်လီၤ တဲဝဲဒၣ်. ပမ့ၢ်မၤဘံဘူသးလၢ ပှၤကဲဒိၣ်ကျါပှၤကဲထီကျါတၢ် တခီတဘျီသ့ၣ် ပှၤကညီကကွၢ်စံၣ်ကွၢ်စဲၣ်ဒီးအိၣ်ဒီးတနီၤနီၤ တဲပှၤကညီအါဒံအါဂၤန့ၣ် တနီၤနီၤန့ၣ် အထးခိၣ်ကီၢ်ပူၤန့ၣ် တဒ်သိးလိာ်သးဘၣ်. ပှၤကညီန့ၣ် တနီၤနီၤန့ၣ် ထးခိၣ်ကီၢ်ပူၤအိၣ်ဒီးတဲကၠိတဲကဲ တဲအၢတဲသီတဲဂ့ၤတဲဝါတၢ်ဒီးအိၣ်တနီၤ တဲအၢတဲသီဒီးအိၣ်တနီၤ တဲဝဲဒၣ်. ဒီးဘၣ်သူၣ်ဘၣ်သးဒီးအိၣ်တနီၤ တဘၣ်သူၣ်ဘၣ်သးဘၣ်ဒီးအိၣ်တနီၤ မၤတဘၣ်ဘၣ်သးဝဲဒၣ်ဒီးသးကအိၣ်ညီလၢသးလီၢ်လီၤ. ဘျီန့ၣ်တၢ် အဝဲဘ့ၣ်လီၤန့ၢ်ဝဲဒၣ်စီၤပၤအကူအကၤန့ၣ်နီၤ, ဘ့ၣ်လီၤန့ၢ်စီၤပၤအကူအကၤဘျီဒီး ပှၤမံၤပှၢ်စီၤပၤန့ၣ် တဲအီၤကညးအီၤနာ်က့ဒီးကညးတန့ၢ်ဘၣ်. ဝဲတဲဝဲဒၣ်မံၤပှၢ်စီၤပၤန့ၣ်နီၤ, သးဝဲဒၣ်အံၤ ယကတဲနၤယိယိ သးဖိၣ်ဃဲဆၢခိၣ် တဲဒၣ်ဒီးနဒံၣ်နဖိလါဂၤန့ၣ်အိၣ်ဖျိဒံး လၢနမိၣ်သးလၢနလီၢ်ကီၢ်န့ၣ် ဒီးဖဲနကဒုးထီၣ်ဘၣ်စီၤပၤတဂၤဂၤလၢတၢ်ကြၢးဘၣ် တၢ်ထဲးဘၣ် တၢ်တၢ်ဘၣ်အီၤန့ၣ် ဖဲနသူၣ်လိၣ်ထီၣ်နသးမဲထီၣ် ဖဲနကပာ်ဘၣ်သးတဂၤဂၤန့ၣ် နပာ်သ့. မ့မ့ၢ်သးဝဲဒုးတလိၣ်ပာ်သးဘၣ် သးတမၤဘၣ် တဲဝဲဒၣ်. ဘျီန့ၣ်ဝဲက့ၤဝဲဒၣ်န့ၣ်နီၤ, တုၤမ့ၢ်လၢက့ၤဝဲဒၣ်ဒီး ပုၢ်ထီၣ်ဝဲဒၣ်ဖိခွါနီၢ်လါဒိၣ်တဂၤနီၤ, ပုၢ်လၢဖိခွါလါဒိၣ်တဂၤဘျီဒီး ဝဲက့ၤဝဲဒၣ်န့ၣ်ဒီး က့ၤဝဲဒၣ်ဘျီဒီး က့ၤတုၤဝဲဒၣ်လၢအလီၢ်န့ၣ်နီၤ, ဘၣ်ဒီးဝဲက့ၤတၢ်ဆၢကတီၢ်န့ၣ် ဘၣ်လၢအမါန့ၣ် တအိၣ်ယံၤဘၣ်နၤ, တအိၣ်ဘၣ်ဒီးဘၣ်ဒီး ကလဲၤထီၣ်လဲၤလီၤလၢအပုၢ်ကျါဝဲၢ်ကျါကၠိၣ်ကၠိၣ်ယံၤဘၣ်ဒီးနီၤ. တဘျီန့ၣ် ဝဲက့ၤလီၤဒီးတၢ်မံၤပှၢ်မၤတဘၣ်လၢၤက့ဘၣ်နီၤ, ဘ့ၣ်လီၤန့ၢ်အမံၤပှၢ်ကူကၤလီၤဒီးကၤထီၣ်ဝဲလၢကစၢ်ကူကၤညါအူညါပြဲးကျါန့ၣ်နီၤ. တဘျီန့ၣ် ဝဲက့ၤတုၤလီၤဒီးတၢ် အဝဲပဲာ်ဃိကျီဃိတ့ထီၣ်ဝဲအတီၢ် တ့ထီၣ်ဝဲအဒဲမိၢ်နီၢ်နၤ တဲဝဲဒၣ်. တ့ထီၣ်ဝဲအတီၢ် တ့ထီၣ်ဝဲအဒဲဒုးပှၢ် တ့ထီၣ်ဝဲဒုးထံဆးနၤ, တ့ထီၣ်ဝဲဒုး တ့ဒၢးလၢဝဲနာ်က့ဒုးပှၢ် တ့ဝဲဒၣ်ဖးဒိၣ်ညါခဲနၤ တဲဝဲဒၣ်. တ့ဝဲလၢအိၣ်သ့အီၣ်သ့ မ့မ့ၢ်လၢ်ဒုးပဒုးလၢလၢ်ဒုးကလၢာ်ညီလၢ်ကထိညါခဲနၤ တဲဝဲဒၣ်. မ့ၢ်ဒုးလၢလၢ်တလးအီၣ်လၢ်လၢကလၢာ်လၢ်ကထိညါ ဖးဒိၣ်ညါတဖျၢၣ် တဲဝဲဒၣ်. တ့ထံဃီန့ၣ် တ့ဝဲလၢကွၢ်ဂ့ၤလၢမိၢ်မိၢ်နီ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 ၢ်. ပှၢ်တဘျီန့ၣ် ဝဲက့ၤတုၤန့ၣ် ဝဲတ့ဒၢးဒုးဝံၤလံနီၤ, ပၢ်ဒီးအမါန့ၣ် တသီၣ်ခံသီၣ်ညါဘၣ်ဒီး လဲၤတဲဒီးတၢ်ဒီးပုၢ်ကျါဝဲၢ်ကျါတၢ် ထံသီဒီးပုၢ်ဒီးဝဲၢ်တဂၤမုာ်ခံဂၤမုာ်, လဲၤဟးလၢအတမူကျါသကိးကျါဒီးနၤ ဝဲဟးက့ၤဒီးနၤ ဝဲဟးက့ၤလီၤဒ်သိး အဟးဃုကွၢ်ဝဲဒၣ်အဝၤန့ၣ်, အဃုကွၢ်ဝဲဒၣ်အဝၤလီၤဒီးတထံၣ်အဝၤဘၣ်. တထံၣ်ဝဲဒၣ်အဝၤဘျီဒီးတၢ် အဝဲစံးဝဲဒၣ်အပၢ်န့ၣ်နီၤ, တမ့ၢ်ဘၣ်ပၢ်ကစၢ်ဧၢ, တဲဝဲဒၣ်, သးဝၤဒီးမၢ်တၢ်လဲၤဖဲလဲၣ်, နမၢလဲၤတၢ်ကၠိၣ်ကၠိၣ်ခွါ ဖိသဒါဧၢ, တၢ်ကတဲယီၢ်နၤလၢယိယိလီၤ တဲဝဲဒၣ်, ဘၣ်ဃးဒီးလၢ နဝၤဒီးအတၢ်က့ၤလံ, တဲဝဲဒၣ်. သနာ်က့ဒီးသးမၢနာ်က့လၢအတၢ်အိၣ်တီၢ်ဖဲဒီးတၢ်တအိၣ်တီၢ်ဘၣ်, တဲဝဲဒၣ်. အတၢ်တဲတၢ်လၢ သးဝဲဒၣ်ဒီးတမ့ၢ်လၢပှၤကဲဒိၣ်ဖိပှၤ မၤအီၣ်သ့ မၤအီၣ်ထီၣ်ဖံးအီၣ်ထီၣ်တမ့ၢ်ဘၣ်, သးကဲဝဲဒၣ်ပှၤဖိၣ်ဃဲကၠီခိၣ်တကးဘၣ်မဲာ်ညါဒီး သးကဲဝဲဒၣ်ပှၤဖှီၣ်ဖိပှၤယာ်ဖိ, ဒီးပှၤဖှီၣ်ပှၤယာ်န့ၣ် ကဘၣ်အိၣ်လၢပှၤဖှီၣ်ပှၤယာ်လီၤ. ပှၤကဲဒိၣ်န့ၣ် ကဘၣ်အိၣ်လၢပှၤကဲဒိၣ်လီၤ. အတၢ်တဲသးယါန့ၣ်ဘျီဒီး သးကညါနကညါတန့ၢ်ဘၣ်, ဘ့ၣ်လီၤပာ်က့ၤအကူကၤအံၤမး, ကူကၤအိၣ်ဖဲကၤထီၣ်ဝဲဒၣ်လၢ အကစၢ်ဆ့ကၤဟဲကၤဝဲန့ၣ် တဲဝဲဒၣ်, ဝံထီၣ်ဝဲဒၣ်ဒီးအဃဲၤဖိတဘ့ၣ် ဒီးအထၢၣ်ဖိတဖျၢၣ်ဒီးက့ၤဝဲဒၣ်လၢမဟါတဟါလံ. ဒီးမ့ၢ်နလဲၤဖဲလဲၣ်နလဲၤဖဲလဲၣ်ဒီး သးဟးဃုကၢ်နၤဒီးတဘၣ်ဘၣ်. ဘျီညါခဲန့ၣ် ဖိမုၣ်န့ၣ်တဲအီၤ မ့ၢ်ဘၣ်, ပၢ်ကစၢ်ဧၢ, သးဝၤက့ၤလံဒီး သးကက့ၤလူၤပျၢ်သးပၢ်, ဟဲသးကလူၤပျၢ်သးပၢ် အဝဲလဲၣ်နီၤ sorry, ထးခိၣ်ချ့တလၢ သးကက့ၤလူၤပျၢ်က့ၤသးဝၤ. အဖိမုၣ်န့ၣ်တဲဝဲဒၣ်အပၢ်န့ၣ်လီၤဒီးသး, အပၢ်တဲအီၤတမ့ၢ်ဘၣ် ဖိမုၣ်ဧၢ, အိၣ်တီၢ်ဝဲတပၢ်ဖဲမး, နအိၣ်တီၢ်တမုာ်အီၤ နအိၣ်တီၢ်တသ့ယၤ. အါ, ပၢ်ဧၢ, တဲဒၣ်လၢမုၢ်ကီၢ်ခီၣ်ထံးခါဒီးယတဲနၤလံ, တၢ်လၢပှၤန့ၢ်ထီၣ်ပှၤဖိ ပှၤန့ၢ်ထီၣ်ပှၤဝၤလီၤနီၤ ပှၤကအိၣ်တန့ၢ် ပှၤကအိၣ်ဒီးပှၤမိၢ် ပှၤကအိၣ်ဒီးပှၤပၢ်ဘျီန့ၣ်, ပှၤကအီၣ်ဂၤပၢ်ဘျုး ပှၤကအီၣ်ဂၤပၢ်ဖိ အီၣ်မိၢ်အီၣ်ဘျုး အီၣ်မိၢ်ဖိဒီးအီၣ်တသ့လၢၤဘၣ်, တဲဝဲဒၣ်. တၢ်လၢပန့ၢ်ထီၣ်ပဖိ ပန့ၢ်ထီၣ်ပဝၤဘျီန့ၣ် ပဘၣ်အီၣ်က့ၤပဝၤဘျုးလီၤ, တဲဝဲဒၣ်. တၢ်လၢပသ့ဒိၣ်ပသ့ထီတုၤလၢ ပသ့န့ၢ်ဖိ ပသ့န့ၢ်ဝၤ ပသ့န့ၢ်ဖိ ပသ့န့ၢ်လံၤဒီး ပကအီၣ်ဒံးပမိၢ်ဂံၢ်ပမိၢ်ဘျုး ပပၢ်ဂံၢ်ပပၢ်ဘျုးလီၤဒီး တကြၢးတဘၣ်လၢၤဘၣ်, တဲဝဲဒၣ်. သးဝဲဒၣ်ဒီးသးန့ၢ်သးဝၤဒီး သးကဘၣ်လူၤပျၢ်က့ၤသးဝၤ သးကဘၣ်အီၣ်က့ၤသးဝၤဘျုး, တဲဝဲဒၣ်. ဘျီညါခဲန့ၣ် အဖိမုၣ်န့ၣ် ဝံထီၣ်အထၢၣ်ဒီးပုၢ်ထီၣ်ဝဲဒၣ်အဖိတဂၤ ပှၤဖိမုၣ်ဧၢ, တဲဝဲက့ၤတဂ့ၤသု, ပၢ်ကစၢ်ဧၢ, တက့ၤဘၣ်ဒုးတသ့ဘၣ်, တဲဝဲဒၣ်. ဘၣ်လီၤဝဲဒၣ်အပၢ်ဝံၤအမိၢ်ဝံၤဘျီဒီးဝဲက့ၤ ပျးဝဲဒၣ်အဝၤကျဲန့ၣ်, ပျးထီၣ်အဝၤကျဲဘျီဒီးဝဲက့ၤ, မ့ၢ်က့ၤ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 တုၤဝဲဒၣ်လၢအဝၤအိၣ်န့ၣ် က့ၤတုၤဝဲဒၣ်လၢအဝၤအိၣ်ဘျီဒီးတၢ် က့ၤကွၢ်ဝဲဒၣ်အံၤ ယဝၤတဂၤဟဲက့ၤတုၤတသီက့ၤသီဒံးဒီး တ့ထီၣ်မးဒီးဝၣ်တဖျၢၣ်ဒီးပၢၤ, ဒီးဝၣ်တဖျၢၣ်ဒီးမိၢ်မိၢ်နီၢ်နီၢ်မးမးနီၤ, တပြံဂီၤတဖျၢၣ်မး, ယဝၤအံၤ ယဝၤအံၤဒုးတမ့ၢ်လၢပှၤကလီကလၤယဘၣ်မး, ပှၤခုပှၤဆှါပှၤဖျဲးပှၤချ့လီၤမး, ဆိကမိၣ်ဝဲဒၣ်. ဘျီနံၤညါခဲန့ၣ် အဝဲက့ၤန့ၣ် ဘၣ်လၢအဝၤန့ၣ် တအိၣ်ယဘၣ်မးနီၤ, ဘၣ်လၢအဝၤန့ၣ် စံၣ်လီၤအီလုၢ်ထံလၢထံကျိပူၤန့ၣ် တဲဝဲဒၣ်. အဝဲတ့ဒီးဝံၤန့ၣ် အဝဲထီၣ်ဝဲဒၣ်ဖံဒါခိၣ်န့ၣ် ဘီဆွဲကလါယလီၤ တဲဝဲဒၣ်. ဘၣ်ဃးဒီးလၢတၢ်မံလီၢ်န့ၣ် တ့ဝဲဒၣ်လီၤဆီနီၤ, တ့ဝဲဒၣ်တကဆိးတကဆိးတကဆိးယဲ, ဒ်သိးဒီးအါဂၤဂီၢ်ယဲလီၤ အဝဲတ့အါန့ၣ်. ဒ်သိးဒီးတၢ်အီၣ်မ့ၤလီၢ်န့ၣ် တၢ်ဖးအီၣ်မ့ၤလီၢ်ဒီးတၢ်အီၣ်မ့ၤလီၢ်န့ၣ် အဝဲတ့လီၤဆီဝဲဒၣ်တပၤနီၤ. လီညါခဲန့ၣ် အမါက့ၤထီၣ်တုၤတဂီၤပှီၤ အမါကွၢ်ဝဲဒၣ် ယဝၤတ့ဟံၣ်တဖျၢၣ်ဒီး တ့ဝၣ်သနာ်က့ဒီး ပှၤဃံဃံလၤလၤယဲလီၤ. တၢ်မ့ၢ်တၢ်အခိၣ်ဒီးဒုးဝဲဒၣ်လၢ လိၣ်လၣ်လီၤနီၤ, တ့ဝဲလၢလိၣ်လၣ်, ပှၤဒုးလၢလိၣ်လၣ်နာ်က့ဒီး မုာ်မးနာ်က့ ထီၣ်ပူၤဒီးအိၣ်ဝဲခုၣ်ယုၢ်လၢနီၤ, ခုၣ်ယုၢ်လၢန့ၣ် ဒ်သိးဒီး တမ့ၢ်ဖုခုၣ်ယုၢ်ဘၣ်နီၤ, လၢဒၢးတဖျၢၣ်ပူၤန့ၣ် ခုၣ်ယုၢ်ယၤန့ၣ်ခီနီၤ, သုဆိကမိၣ်ခုၣ်ယုၢ်လၢဒီး ဖုခုၣ်ယုၢ်ဒုးမ့ၢ်ဘၣ်နီၤ, sorry. ပှၤမၤက့ၤထီၣ်ထံကီၢ်န့ၣ် တၢ်ဆိကမိၣ်တၢ်ဆိကမး တၢ်ကိၢ်တၢ်ဂီၤန့ၣ် တအိၣ်လၢၤဘၣ်နီၤ တဲဝဲဒၣ်. ဖဲဝဲက့ၤလၢကျဲဆၢကတီၢ်ခါန့ၣ် ဝဲဆိကမိၣ်ဝဲဒၣ်အဝၤက့နီၤ, ယဝၤဒုးဟဲက့ၤလၢညါန့ၣ် မ့ၢ်ကမၤသးတမံၤမံၤဧါဒီး ဝဲဆိကမိၣ်ဝဲဒၣ်နီၤ. တုၤမ့ၢ်လၢဝဲက့ၤထံၣ်ဝဲဒၣ်အဒၢးလီၢ်ယၤန့ၣ်ဘျီဒုးတၢ် အဝဲတဆိကမိၣ်ဆိကမးနီတမံၤလၢၤဘၣ်နီၤ. အဝၤဃီဒုးအီလုၢ်ထံလၢထံကျိပူၤန့ၣ်ဒီး ဖိခွါဒိၣ်တဂၤနီၤ, အီလုၢ်ထံ အီလုၢ်ထံတပျၢ်ဖိလီၤဒီး အီလုၢ်ထံဘျဲလံဧါ, ဘျဲလံဟးက့ၤထီၣ်ဝဲဒၣ်ဒ်နီၤ. ဟးက့ၤထီၣ်လီၤဒီးဝဲထံၣ်ဝဲဒၣ်အမါန့ၣ်အိၣ်လၢဒၢးပူၤန့ၣ်နီၤ. အိၣ်ဝဲဒၣ်လၢဒၢးဘျီဒုးတၢ် ပှၤမုၣ်ပှၢ်ဒီးနဟးက့ၤတၢ်ဟုၣ်နပၢ်ဃီလံဧါ, တဲဝဲဒၣ်အိၣ်ကွၢ်ဒီးနပၢ်တတဲတသီမး အၢ နီၢ်ဂၤဖုပှၢ်ဧၢ, တဲဝဲဒၣ်နဟးက့ၤတၢ်ဟုၣ်ပှၤဘျီဒုး ပအိၣ်တသ့အိၣ်တဘၣ်လၢၤဘၣ်, တဲဝဲဒၣ်လၢလီၢ်ခံဃီဒုး သးဆိကမိၣ်ဝဲဒၣ်မးနက့ၤလၢညါန့ၣ် မးနကဘၣ်မလဲၤဘၣ်မလီၤဒီး တခီတဘျီသ့ၣ်ပှၤကညီန့ၣ် အါဒုးအါဂၤသးန့ၣ် အါဒုးအါဖျၢၣ်လီၤ တဲဝဲ. တခီတဘျီန့ၣ် အိၣ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီးကအိၣ်က့ၤ, ဘၣ်ဂၤဒီးမၤသံမၤဆါလိာ်သးဒီးအိၣ်မး တဲဝဲဒၣ်. တၢ်သူၣ်ကိၢ်သးသးဂီၤဒီး တၢ်ပာ်တဲဘၣ်သးထံဃီဒီး သးဟးက့ၤထံဃီဃီလီၤ တဲဝဲဒၣ်. ပှၤမုၣ်ပှၢ်ဧၢ, တဲဝဲ နဆိကမိၣ်တၢ်ကန့ၣ်မးလဲၣ်, နဲနဆိကမိၣ်ကြီကန့ၣ်တဂ့ၤ, ပကဲထီၣ်ပှၤကညီထီၣ်ကဲညါဒီး ပတၢ်တုၤလၢပန့ၢ်ဘၣ်ပဖိ ပန့ၢ်ဘၣ်ပမၤလီၤဒုး ပကဘၣ်ပီၢ်လီၤသးတုၤလၢပသူၣ်က့ပသးပှၢ် လၢပသးပှၢ်ပသးဃဲ ပထံၣ် ပပီၢ်သးလၢပကထံၣ်ဘၣ်ပဖိမုၣ်နီၤဖိသၣ်ခွါဒံး, တဲပှၤမုၣ်ပှၢ်တဘၣ်ဆိကမိၣ်ကြီ တိၢ်ကီၢ်တၢ်ကန့ၣ်တဂ့ၤ. ဒီး အမါတဲအီၤ, နာ်က့ဒုးသးဆိကမိၣ်ဒီးဆိကမိၣ်ကန့ၣ်မး, သနာ်က့ဒုးနတဘၣ်တၢ်နီတမံၤယဲၢ်ဘၣ်, သးကထံၣ်ဝဲဒၣ်လၢ နတ့ထီၣ်ဒီးတဖျၢၣ်ဒီးပှၤ ဘၣ်သးသးခုၣ် ဘၣ်သးသူၣ်ခုသးခုဒိၣ်မး, လၢသးတၢ်ကိၢ်သးတၢ်ဂီၤ သးတၢ်ဆိကမိၣ်ဆိကမးတကျးန့ၣ် ဟးထီၣ်ကွံာ်ဝဲဒၣ်လၢာ်ပျီ, တဲဝဲဒၣ်သးအိၣ် ဃဲလၢတၢ်သူၣ်ခုသးခုလီၤ. ဘၣ်ကိၢ်ဝဲလဲၣ်, နပှၤမုၣ်ပှၢ်တၢ် ဝဲက့ၤထီၣ်တုၤဒီးန့ၣ် ဝဲဖီထီၣ်မ့ၤဖီထီၣ်ထံန့ၣ် ဖီထီၣ်မ့ၤဖီထီၣ်ထံဝံၤလံ, ဘျီန့ၣ် ဝဲတ့အီၣ်တၢ်အီၣ်ယံၤဝဲဒၣ်အမါတၢ်န့ၣ်နီၤ, တ့အီၣ်ယံၤတၢ်အီၣ်ယံၤအမါတၢ်ဝံၤဘျီဒီး တၢ်ဖီဆံၣ်ဖီဘျဲအီၣ်ဝဲဒၣ်ဒီးဒ့ၣ်ဘုညၣ်လံၣ်နၤန့ၣ်နီၤ, ပှၤအီၣ်ဒီးဝံၣ်ဝံၣ်ဘဲဘဲနီၤ, အီၣ်ဝဲဝံၤတပျၢ်ဖိလီၤဒီးမုၢ်ဟါလီၤနီၤ. မုၢ်ဟါလီၤဒုးတၢ် တဲဝဲဒၣ်ပှၤမုၣ်ပှၢ်ဧၢ, ဘၣ်ဒီးလၢဂီၤတနံၤဒုး သးကဘၣ်စးထီၣ်ဖံးတၢ်မၤတၢ်ဒီးလီၤ. ပမ့ၢ်အိၣ်ယၤဒုး ပတအီၣ်ဘၣ်တအီဘၣ်လၢၤဘၣ်, ဒီးပဘုဘ့ၣ်ပဘုသးသ့ၣ်ဒုးလီၤစှၤထီၣ်လံ. ဒီးဖဲတၢ်ဆၢကတီၢ်ပဘၣ်စံၣ်ဘၣ်ဟးကွံာ်န့ၣ် ပဘုဘ့ၣ်ပဘုသးဒီးတၢ်အီၣ်တၢ်လီၢ်ကွံာ်ဒီးလီၤစှၤတနီၤ, ခါဒုးပမ့ၢ်အီၣ်ဆၢသၢဒုးတကူအီၣ်န့ၢ်ပှၤလၢၤဘၣ်. မ့ၢ်ဒီးမၤတဲပဘၣ်မၤအီၣ် တၢ်လၢပကဲထီၣ်ပှၤကညီ ပဘၣ်ဖံးအီၣ်ဘၣ်မၤအီၣ်လီၤ. ပမ့ၢ်တဖံးအီၣ်မၤအီၣ်ဘၣ်ဒုး ပတအီၣ်ဘၣ်ဘၣ်. ဒီးအမါတဲအီၤ နမ့ၢ်စးထီၣ်ဖံးတၢ်မၤတၢ်လၢဂီၤခဲတဂီၤ နမ့ၢ်စးထီၣ်ကိၢ်စးထီၣ်ဖဲးဒီးဖဲး သနာ်က့ဒုး နသံၣ်လီၢ်နကျိးလီၢ်လၢမဟိတဟိန့ၣ် နဖဲးထီၣ်က့ၤဒါဖဲအလီၢ်လီၢ်န့ၣ် နအီၣ်သ့ နမၤသ့အီၣ်သ့ဒၣ်တၢ်လီၤ. ဒီးတဲမ့ၢ်ယၤန့ၣ်ဒုး သးကဘၣ်ဖဲးဒီးသံၣ်ဘီၣ်ပူၤန့ၣ်တက့ၢ်, သးကဘၣ်ဖဲးဒီးတၢ်ပှၢ်ပူၤတက့ၢ်, တဲဒၣ်တၢ်ပှၢ်ပူၤတက့ၢ်ဃီန့ၣ် သးကသူၣ်အီၣ်လူၢ်သူၣ်အီၣ်ဒံ သးကသူၣ်အီၣ်မိၢ်ဂ့ၤတကီၢ်, တဲမ့မ့ၢ်လၢတၢ်ဘီၣ်ပူၤတက့ၢ်အီၤန့ၣ် သးကထိၣ်အီၣ်ဘု. ဒီးအမါတဲအီၤ ကွၢ်လၢနၤလီၤ တၢ်ခါန့ၣ်ဒုးဝဲဒၣ် ပတမၤညီနုၢ်ဝဲဒၣ်ဒုး ပတယာ်တဘၣ်ဘၣ်. ဟါ, သးတယာ်ဘၣ်လံ ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်. ဘျီညါခဲန့ၣ်တၢ် ဆၢကတီၢ်ဘၣ်လၢဂီၤခဲတဂီၤလီၤဒုး ဝဲကျ့ထီၣ်ခဲကျ့ထီၣ်ကွၢ်လီၤဒုး ဝဲလဲၤကူၣ်လဲၤဖဲးဝဲဒၣ်န့ၣ်နီၤ. လဲၤကူၣ်လဲၤဖဲးဘျီဒုးတၢ် ကူၣ်ကူၣ်ဖဲးဖဲး ကူၣ်ကူၣ်ဖဲးဖဲး တနံၤဘၣ်တနံၤ တနံၤဘၣ်တနံၤနီၤ. ဖဲဝဲန့ၣ် ပမ့ၢ်တဲလၢဖုၣ်န့ၣ် ဘၣ်ယိၣ်တနွံညါကဲယဲန့ၣ်နီၤ. ပှၤတနွံန့ၣ် ဝဲဖဲးဝဲဒုးဝံၤလံ ဒီးတၢ်ပှၢ်ပူၤတၢ်ဘီၣ်ပူၤနီၤ. တၢ်ပှၢ်ပူၤတၢ်ဘီၣ်ပူၤဒုးဖဲးဝံၤလၢာ်လံ. လၢာ်လံဘျီဒုးတၢ် ပှၤမုၣ်ပှၢ်ဧၢ တဘျီညါခဲဒုးသးဖဲးဒုးဝံၤလံ တဲဝဲဒၣ်. ပှၤအိၣ်ထီၣ်ဒီးဒ်အိၣ်ထီၣ်ဒီးဖိယၤဒုး ဘၣ်သးဖဲးလဲၤထီၣ်တကဲး တၢ်နံၣ်ညါခဲဒုး တၢ်ဖိခံဂၤဘျီဒုး ဖိဒီးသ့အိၣ်ဒၣ်လံ တဲဝဲဒၣ်. ဖိဒီးသ့အိၣ်ဒၣ်ဘျီဒုး ပှၤကဘၣ်မၤလဲၢ်ထီၣ် တနံၣ်ဒီးလဲၢ်ထီၣ်တကဲး တနံၣ်ဒီးလဲၢ်ထီၣ်တကဲးလီၤ. ဒီးအမါတဲအီၤ ကွၢ်လၢနတၢ်ဆိကမိၣ်ဘၣ် မၤတဘၣ်ဘၣ်. ဒီးသးကၢ်ထွဲတၢ်ဆိကမိၣ်န့ၣ်ဘၣ်လံ တဘၣ်တၢ်နီတမံၤဘၣ် တဲဝဲဒၣ်. အအံၤယဲ တဲဝဲဒၣ် တၢ်အိၣ်တၢ်သးဆိတၢ်ယဲတမ့ၢ်ဘၣ်နၤ ပှၤမုၣ်ပှၢ်ဧၢ တဲဝဲဒၣ်. နီၢ်နီၢ်ဒုး ပအိၣ်ဟံၣ်ပအိၣ်ဃီ ပအိၣ်ဒၢးပအိၣ်လီၢ်ဒုး နီၢ်နီၢ်ဒုးကဘၣ်အိၣ်ဝဲဒၣ်ဒီးထိၣ်ဒီးဆီဒီးထိးဒီးထွံၣ်မး တဲဝဲ. ပအိၣ်ကၢအံၤဒုး ဒ်သိးဒီးပှၤဖှီၣ်သံလီၤ တၢ်ပှၢ်တဲဝဲလၢညါန့ၣ် ပထိၣ်မ့ၢ်အိၣ်တဘ့ၣ် ပဆီမ့ၢ်အိၣ်တဘ့ၣ် ပထွံၣ်မ့ၢ်အိၣ်တဒု ပထိးမ့ၢ်အိၣ်တဒုန့ၣ် ပကဲဒိၣ်ကဲထီသ့ဒံး. အခါဒုးပတၢ်တအိၣ်နီတမံၤဘၣ်ဒုး ပှၤပကဲဒိၣ်ကဲထီဒုးနီၢ်ဒိၣ်မး တဲဝဲဒၣ်. အအံၤ တဲဝဲဒၣ်ပှၤမုၣ်ပှၢ်နၤ ယကတဲနၤတထံၣ်, က့ၤဃုပှ့ၤန့ၢ်ကွၢ်ဒၣ်ဆီနီၣ်တဒူၣ်, ဒီးက့ၤဃုပှ့ၤန့ၢ်ကွၢ်ထိးနီၣ်တဒု, ဒီးက့ၤဃ့န့ၢ်ကွၢ်ပှၤဆွံၣ်နီၣ်တဒု, လၢဒူပူၤသဝီပူၤလၢ နပၢ်အတၢ်လီၢ်တၢ်ကျဲလၢနပၢ်ခူပၢ်ဝ့ၢ်န့ၣ် ပှၤကဆါဘၣ်ဖုးကအိၣ် ကြီနီၢ်နီၢ်ကဲ နက့ၤကးပၠး ကျိၣ်ဖိစ့ဖိဒုးလၢ သးမိၢ်ပၢ်တီၢ်လီၤန့ၢ်သးန့ၣ် အိၣ်ဒ်တပီၢ်ခံပီၢ်ဒံး တဲဝဲ. ဖဲန့ၣ်အခါန့ၣ် ထိၣ်ဖိဆီဖိထိးဖိမနုၤသ့ၣ်အပှ့ၤဘၣ်လီၤ တဲဝဲ. အအံၤန့ၣ် မၢလီၤပာ်ဝဲဒၣ်အမါန့ၣ်နီၤ. အအံၤန့ၣ် မ့မ့ၢ်လၢနမ့ၢ်က့ၤဃုထိးက့ၤဃုဆီန့ၣ် တဲဝဲဒၣ်, နဝံတဂၤမ့ၢ်တန့ၢ်ဘၣ်န့ၣ် မၢဒီးနပျဲၢ်န့ၣ် ဟဲဝံကၠီၤနၤ, မၢဒီးနပျဲၢ်ဟဲဝံကၠီၤနၤန့ၣ် တနၤမက့ၤန့ၣ် နမ့ၢ်မၢအီၤန့ၣ် နဘၣ်ငါအီၤ တဲဝဲဒၣ်. မ့မ့ၢ်လၢနမ့ၢ်က့ၤပှ့ၤထီၣ်က့ၤပှ့ၤဆီန့ၣ် နပၢ်မ့ၢ်ဟ့ၣ်လီၤနၤကန့ၣ်န့ၣ် ဟံးတဂ့ၤ, တဲဝဲဒၣ် နဘၣ်ပှ့ၤန့ၢ်အီၤ, နဘၣ်ပှ့ၤန့ၢ်အီၤ တဲဝဲဒၣ် နပၢ်မ့ၢ်ဟ့ၣ်လီၤနၤကန့ၣ်ခီန့ၣ် ဒ်သိးဒီးအိၣ်ဝဲဒၣ်လၢဝံၤလၢဝဲၢ်, ဒ်သိးဒီးမှံဆဲးကကဲထီၣ်ဒီးတၢ်ကီတၢ်ခဲဒီးလူၤပဂီၢ်ဒီးခဲကီး, အိၣ်ဒီးလၢနပုၢ်နဝဲၢ်အပိာ်အတဲဒီးတၢ် နဟ့ၣ်လီၤနဖိသဒါတၢ်, ခဲကီးတခီတဘျီပဘုၣ်သ့ၣ်မ့ၢ်အါထီၣ်ဂီၢ်ထီၣ်တၢ်လၢတၢ်ဖိတၢ်လံၤန့ၣ် ပဘုၣ်ပဘီၣ်ဘျီန့ၣ် ပဆၢမုၢ်လၢ်လၢအါထီၣ်ဂီၢ်ထီၣ်လီၤ တဲဝဲ. အၢဒီး အမါတဲအီၤမ့ၢ် ယနာ်ကဖုပှၢ်တဲန့ၣ် ဖးဘၣ်ညါခဲနီၤ, သးမ့ၢ်က့ၤဟံးဘၣ်ဖုးသးမိၢ်တၢ်သးပၢ်တၢ်ကန့ၣ်ဒီး သးဘုၣ်သးဘီၣ်မ့ၢ်အါထီၣ်ဂီၢ်ထီၣ်ဒီးတၢ် ခဲကီးန့ၣ် သးပုၢ်သးဝဲၢ်သ့ၣ်ကတဲဒီးတမံၤမံၤနီၤ နဟ့ၣ်လီၤနဖိသဒါတၢ်, မ့ၢ် တဲဝဲမုၢ်ပှၢ်တလိၣ်က့ၤဃ့နပၢ်တၢ်တဂ့ၤ, တဲဝဲနပၢ်မ့ၢ်ဟ့ၣ်လီၤနၤနာ်က့န့ၣ် ဟံးတဂ့ၤ, မ့ၢ်ဟံးတနၤမက့န့ၣ် ဟ့ၣ်လီၤတက့ၢ် တဲဝဲ. အၢဒီး ဒ်သိးနမၢလီၤယၤန့ၣ် တဲဝဲဒၣ် ယကမၤဆွဲဒၣ်ဝဲ. တဘျီညါခဲန့ၣ် ဝၤမၢလီၤယၤန့ၣ်ဘျီဒီး ဝဲက့ၤဝဲဒၣ်န့ၣ် အတချုးက့ၤတဘၣ်န့ၣ် တဲဝဲဒၣ် အမါန့ၣ် နဖိခွါန့ၣ် တဲဝဲတလိၣ်က့ၤကွဲလၢၤဘၣ်, ခဲကီးနဘၣ်က့ၤဝံဒီးထီၣ် ဘၣ်ဝံဒီးဆီ တဲဝဲဒၣ်, နမ့ၢ်က့ၤကွဲကီးဒီး နဟးကဝံဒၣ်တန့ၢ်တအါဘၣ် တဲဝဲအံၤဒီး လၢနပျဲၢ်နဘီၣ်န့ၣ် နမၢအီၤမ့ၢ်န့ၢ်ဖုးတဂၤဂၤဒီး မ့ၢ်ဟဲဝံကၠီၤနၤ နဘၣ်တၢ်နီတမံၤဘၣ် တဲဝဲ, မ့ၢ်ဝံကၠီၤနၤန့ၣ် ငါအီၤ ဒ်သိးယတဲနၤန့ၣ် ဝဲသးကငါဒၣ်ဝဲ တဲဝဲ. ဘျီညါခဲန့ၣ်တၢ် အမါန့ၣ်က့ၤဝဲဒၣ်န့ၣ်နီၤ, ဝဲက့ၤဘျီဒုးတၢ် ဝဲအိၣ်လၢလမၤလီၢ်ခံန့ၣ် တၢ်ခွဲပျီကျီပျီဝဲဒၣ်ဒီးခိၣ်ထံးဒီးသ့ၣ်ခီၣ်ထံးဝၣ်ခီၣ်ထံးဖဲ ဘူးဝဲဒၣ်ဒၣ်ဒၢးန့ၣ်နီၤ, ခွဲပျီကျီပျီကျီဆှံတ့ထီၣ်ဝဲဒၣ်ဒီးထီကပိနၤနီၤ, ထီကပိတ့ထီၣ်န့ၢ်ဝဲဒၣ်ဒီးဆီလီၢ်နၤနီၤ. ပှၤတ့ထီၣ်န့ၢ်ဒီးထီလီၢ်ဒီးဆီလီၢ်ဒီးမိၢ်မိၢ်နီၢ်နီၢ်နၤ ပှၤန့ၣ် ဘၣ်ကတဲာ်ကတီၤဘၣ်ဃးဒီးလၢ သ့ၣ်ညါဝဲဒၣ်လံနီၤ, တၢ်ကိၢ်တၢ်ဂီၤဒီးတအိၣ်လၢၤဒိၣ်ဒိၣ်လၢၤဘၣ်, တၢ်အမံၤပှၢ်ဘၣ်ဂီၢ်ထီၣ်ဒီး ဝဲသ့ၣ်ညါဝဲဒၣ်လံနီၤ. ပှၤတုၤမ့ၢ်လၢ ဝဲကတဲာ်ကတီၤဒီးခိၣ်ဒီးပူၤပျီပျီဆ့ဆ့လီၤဒီး အမါဒီး ပမ့ၢ်ဘၣ်တဲအီၤလၢ အမါန့ၣ်က့ၤဃုဝဲဒၣ်တၢ်လၢ ခူခိၣ်ဝ့ၢ်ပူၤန့ၣ် ဟးစးဝဲဒၣ်ထီၣ် ဟးစးဝဲဒၣ်ဆီန့ၣ်နီၤ, တနီၤနီၤသ့ၣ်ဘၣ်တဲတၢ် စီၤပၤဖိမုၣ်သဒါနီၤ တၢ်တပံၤတကၠီၣ်ဧါနၤ, အမံၤဟဲအပၢ်တၢ်ဒီးအိၣ်ဖျူအိၣ်ဂီၤဒီး က့ၤဃ့လၢအပၢ်တၢ်ဒီး ကဘၣ်ပျုၢ်ဘၣ်ပှ့ၤဝဲလဲၣ်နၤ, အအံၤဒီးဟးဃုစးမးလၢဒူပူၤသဝီပူၤဒီး ဒီးပှၤအါဒုးအါဂၤဒီး ပှၤလဲၤတဲဘၣ်လၢစီၤပၤန့ၣ်နီၤ. ပှၤလဲၤတဲဘၣ်လၢ စီၤလိၣ်စီၤပၤဘျီဒုးတၢ် စီၤပၤန့ၣ်ကဲ ပျဲၢ်ဖိပျဲၢ်လံၤ လဲၤကိးန့ၢ်သးဖိမုၣ်ဒဲး, ပှၤမးတၢ်မၤဆးသးမဲာ်ညါန့ၣ်ဘၣ်လဲၣ်တဲ, တၢ်ဟးဃုပှ့ၤထိၣ်ဟးဃုပှ့ၤဆီဒီး ဆီဒီးအိၣ်ဒီဒူၣ်ဒီထၢဒီးလံ, ထီဒီးအိၣ်ဒီဒူၣ်ဒီထၢဒီး ဟးဃ့ဒီးပှၤထီၣ် ဟးဃ့ဒီးပှၤဆီ, ဟးဃ့ဒီးပှၤထွံၣ်ဒီးန့ၣ် တဲဝဲ တကးမဲာ်ညါန့ၣ် ဃ့ဒီးလၢပှၤသၣ်မံညီၤဒီးန့ၣ်, ပၢပၢပၢ, မၤဟီၣ်စးသးယါန့ၣ်တဂ့ၤလီၤ တဲဝဲ, သးမဲာ်ဆးဒိၣ်မးနၤ. ဘျီညါခဲန့ၣ် ပှၤမၢဝဲအပျဲၢ်လဲၤကိးအဖိမုၣ်လီၤဒီး အပျဲၢ်န့ၣ်လဲၤကိးဝဲဒၣ်အဖိမုၣ်န့ၣ်နီၤ. လဲၤကိးဝဲဒၣ်အဖိမုၣ်ဘျီဒီးတၢ် အဖိမုၣ်န့ၣ်ဟဲဝဲဒၣ်လၢအပၢ်အိၣ်န့ၣ်နီၤ. ဟဲဝဲဒၣ်လၢအပၢ်အိၣ်တုၤဘျီဒီးတၢ် ဘါလီၤဝဲဒၣ်အပၢ်န့ၣ်နီၤ. ဘါလီၤဝဲဒၣ်အပၢ်ဝံၤဘျီဒီး ဘၣ်မနုၤလဲၣ် ပၢ်ဒီး နမၢလီၤကိးထီမးယၤလၢကိၢ်ကိၢ်ဂီၤဂီၤဒီး ယၤယတၢ်လိၣ်ယတၢ်မၢအိၣ် ယဘၣ်ဟးဃုဟးဃိၣ်ဒၣ်အံၤ ယနၢ်ဟူလၢ နဟးဃုပှ့ၤထိၣ် နဟးဃုပှ့ၤဆီ နဟးဃ့ပှၤဆွံၣ် နဟးဃ့ပှၤသၣ်မံညီၤန့ၣ် ပှၤ နမဲာ်တဆှးန့ၣ် နၤတလံဘၣ် တဲဝဲ. နကဲမးလၢစီၤပၤဖိမုၣ်ဒီတဂၤညါခဲဒီး အမ့ၢ်ဒ်မ့ၢ် ပၢ်တဲ တမ့ၢ်လၢယမၤဆှးနမဲာ်ယဲဘၣ်. ယတၢ်ဆိကမိၣ်ဒီး ယကစၢ် ယတၢ်ဆိကမိၣ်ဘၣ်တကးဘၣ် တဲလၢယဝၤအတၢ်ဆိကမိၣ်အတၢ်တီပာ်လီၤ တဲဝဲ. တမ့ၢ်လၢယကစၢ်ဆိကမိၣ်မ့ၢ်ဘၣ် ယဝၤန့ၣ် တဲပျးယၤန့ၣ်ဒီး ယမၤပျးဝဲဒၣ်ယဝၤတၢ်တဲ ပၢ်ဧၢ တဲဝဲဒၣ်. တလိၣ်ဆိကမိၣ်နီတမံၤဘၣ် တလိၣ်အါတနၢ်နီတမံၤဘၣ် တဲဝဲဒၣ်. အအံၤန့ၣ် နထိၣ်နဆီန့ၣ်အိၣ်ဒီဒူၣ် သးသ့ၣ်ညါသးထံၣ် ဒ်သိးဒီးနထိၣ်နဆီနကျီၢ်နပနၢ်န့ၣ်အိၣ်ဒီဒူၣ် သးထံၣ်သးသ့ၣ်ညါ. သးမ့ၢ်ဟးက့ၤဃ့ဘၣ်ဖုးနတၢ်န့ၣ် နတဆါန့ၢ်သးဘၣ် သးသ့ၣ်ညါ တဲဝဲ. နကဟ့ၣ်သးဒ်န့ၣ်လီၤ. နမ့ၢ်ဟ့ၣ်သးဒ်န့ၣ်ဃီန့ၣ် ဘၣ်ဃးဒီးလၢသးပုၢ်သးဝဲၢ် ဒီးလၢ ခံကတၢၢ်ဒီးမ့ၢ်တုၤလၢနခိၣ်မ့ၢ်လီၤဘ့ၣ် ခိၣ်မ့ၢ်လီၤဘၢ, အအံၤန့ၣ် ယမ့ၢ်ဟံးန့ၢ်တၢ်န့ၣ် ယကပှ့ၤလၢယစ့, တဲယဝၤမၢပှ့ၤလၢယစ့လီၤ. နမ့ၢ်ဟ့ၣ်ယၤကလီလီၤယါန့ၣ်န့ၣ် ယဘုၣ်မ့ၢ်အါထီၣ်ဂီၢ်ထီၣ်ဒီး ယကပှ့ၤတၢ်မ့ၢ်အါထီၣ်ဂီၢ်ထီၣ်, ဒီး နဟ့ၣ်ယၤကလီလီၤ အန့ၣ်ကအိၣ်ဒီးလၢဝံၤလၢဝဲၢ်ဒီး ကအိၣ်ဒီးလၢ မှံဆဲဒီးဒ်သိးဒီး နဖိလၢလီၢ်ခံတဒူၣ်ဒီး ကတဲဝဲဒၣ်နဟ့ၣ်လီၤနဖိ မုၣ်နအဲၣ်ဒိၣ်အီၤ နဟ့ၣ်လီၤမးတၢ်ဘၢၣ်ဘၢၣ်န့ၣ် ဘုၣ်ဝဲအါထီၣ်ဂီၢ်ထီၣ်အပှ့ၤ, တခီတဘျီသ့ၣ်ပပှ့ၤတၢ်န့ၣ် ပဆၢမုၢ်လၢ်လၢအါထီၣ်ဂီၢ်ထီၣ်, ဒီးဆူမဲာ်ညါလၢပတၢ်လဲၤထီၣ်လဲၤထီ ပကကဲဒိၣ်ကဲထီထီၣ်က့ၤ တဲဝဲဒၣ်ပဆၢမုၢ်လၢ်ယါန့ၣ် သနာ်မ့ၢ်က့ၤဒုး နမ့ၢ်အဲၣ်ဒိးဟ့ၣ်ယၤန့ၣ် ဒီးဟ့ၣ်ယၤသ့, တၢ်မ့ၢ်သးဒုး ယကဟ့ၣ်နၤတက့ၢ်ယဲလီၤ. ဟံးကလီလီၤဒီးယဝၤတအဲၣ်ဘၣ် တဲဝဲဒၣ်. ပှၢ်အပၢ်န့ၣ် တၢ်တဲလီၤညီယဲလီၤနီၤ, အပၢ်န့ၣ် ဆိကမိၣ်ကနၣ်ထံၣ်ညီတၢ်ယဲလီၤနီၤ. အ့ၣ်နၤ မၤဖိၣ်ဃဲတဂၤအံၤဒုး ဆိကမိၣ်လၢဖိၣ်ဃဲဒီး ဖိၣ်ဃဲကလီလီၤလီၤ ဆိကမိၣ်လၢစ့တအိၣ်ကျိၣ်တအိၣ်ဘၣ်ဒီး တၢ်ကျိၣ်အိၣ်စ့အိၣ်ညီယဲ ဖဲပှ့ၤထိၣ်ပှ့ၤဆီန့ၣ် အမံၤပှၢ်န့ၣ်နီၤ စီၤပၤန့ၣ် ကနၣ်ဝဲဃဲ ဃဲဃဲတပျၢ်ဖိလီၤဒုး ကနၣ်ကနၣ်ဝဲဒုးမ့ၢ်က့ၤနီၤ မ့ၢ်တုၤလၢ သးမ့ၢ်တအိၣ်လၢၤဘၣ်ဘျီဒုး တခီတဘျီသးဖိသးလံၤန့ၣ် အါဒုအါဂၤဒီး အိၣ်ဒီးတၢ်ကလီၤတိၢ်တၢ်ကလီၤကၤ အိၣ်ဒီးဟးသၣ်ကတီၤတၢ်ဖိတၢ်လံၤတၢ်လီၢ်တၢ်ကျဲမ့ၢ်တမုာ်နီၣ်ဘၣ်ဒုး တဂၤဂၤသ့ၣ်ဒီးတၢ်ကဟးဂူာ်ဟးဂီၤကွံာ် ဒီး တခီတဘျီသ့ၣ်တၢ်ကတအိၣ်လၢၤဘၣ်ဘျီဒုး ဝဲဒ်သိးဒီး အပုၢ်တဒါတၢ်မ့ၢ်အါထီၣ်ဂီၢ်ထီၣ် ဝဲကလဲၤဃ့အီၣ်ကရီတၢ်ကန့ၣ်ဒုး ကဃဲၤန့ၢ်တၢ်ကန့ၣ်န့ၣ် အိၣ်တနီၤနီၤနီၤ အိၣ်တနီၤနီၤဘၣ်နီၤ အိၣ်တဘျုးနီၤညါ မ့မ့ၢ်ပထံၣ်ဘၣ်ဖဲခါအံၤန့ၣ်မးနီၤ ပထံၣ်ဘၣ်ဖဲခါဒီး အိၣ်တဘျုးနီၤညါခဲ တမ့ၢ်လၢအိၣ်တနီၤဘၣ်နီၤ ပှၢ်ဘျီညါခဲန့ၣ် အဝဲတဲဝဲဒၣ်အပၢ်န့ၣ်ဘျီဒုးတၢ် အပၢ်န့ၣ် တဲမ့ၢ်က့ၤ ဖိမုၣ်နီၤ မၤတဘၣ်ဘၣ် အခါဒုးနမ့ၢ်ဘၣ်ဟးဃုန့ၣ်ခီဒုး ပှၤလီၤမဲာ်ဆှးလီၤဟီၣ်ကၢ်နီၤမး အအံၤန့ၣ် ပၢ်ဟ့ၣ်လီၤနၤ နမ့ၢ်ဟ့ၣ်လီၤပၢ်က့ၤအီၤဒုးကဲက့ၤ တဲဝဲဒၣ် တဘျီန့ၣ်တၢ် အဝဲကိးထီၣ်ဝဲဒၣ်အဝဲတကျါနီၤ ပှဲၤပိာ်ခွါန့ၣ်သၢဂၤ ပှဲၤပိာ်မုၣ်န့ၣ်ခံဂၤ ကဲ တဲဝဲလဲၤဖီၣ်န့ၢ်နပုၢ်ဆီန့ၣ်တဒူၣ် နပုၢ်အထီန့ၣ်တဒု ဘျီန့ၣ် ဝဲကျါလဲၤလဲၤဖီၣ်န့ၢ်ဝဲဒၣ်န့ၣ် ဖီၣ်န့ၢ်အထီတဒု ထီတဒုဒီးဆီတဒူၣ် ထီတဒုဒီးဆီတဒူၣ်ဘျီဒုးတၢ် အဝဲဟ့ၣ်လီၤဝဲဒၣ်အပၢ်က့ၤဖဲ အဝဲကျါန့ၣ်မဲာ်ညါလီၤနီၤ အံၤပၢ်ဧၢ တဲဒၣ်ယဟံးကလီနတၢ်ဒုး ယဆိကမိၣ်တဘၣ်ဘၣ် တဲဝဲဒၣ် ယကဘၣ်ပှ့ၤတက့ၢ် တၢ်ယဝၤမၢလီၤယၤန့ၣ်လီၤ ယကဘၣ်ပှ့ၤလီၤ တဘျီန့ၣ် အဝဲဟ့ၣ်လီၤဝဲဒၣ်အပၢ်က့ၤန့ၣ် ထီတဒုန့ၣ် အပၢ်မ့ၢ်ကိးပှဲၤန့ၢ်ပှဲၤန့ၢ်ဒီး အဝဲဟ့ၣ်လီၤဝဲဒၣ်ပှဲၤန့ၢ်န့ၣ် ဒီးဆီတဒုန့ၣ် ပှဲၤန့ၢ်ပှဲၤန့ၢ်ဘျီဒီး ဟ့ၣ်လီၤပှဲၤန့ၢ်န့ၣ် တဘျီန့ၣ်တၢ် အဝဲဝံထီၣ်ဝဲဒၣ်ဒီးဝံထီၣ်တန့ၢ်ဘၣ် အပၢ် ပၢ်န့ၣ်တဝံတန့ၢ်ဘၣ် တဲထီဒုးဖးဒိၣ်ညါကဲ ဒီးဆီဃီဒုး ဆီတဒူၣ်ဃီဒုး အဖိဒုးဖးဒိၣ်ထီၣ်လံ တဖိညီလၢ 10 10 ဘျဲၣ်ညီကဲဒီးတဲ အိၣ်လၢ 10 တဘ့ၣ်ခံဘ့ၣ်လီၤဒုး သးက့ၤဝံတန့ၢ်ဘၣ်, သးကဝံဒီးထီက့ၤ, သးကဝံဒီးဆီက့ၤ, နသးဝၤန့ၣ်နီၢ်နီၢ်န့ၣ် ပှၤဆွံၣ်အမ့ၢ်အိၣ် အသးမဲာ်ညါမ့ၢ်အိၣ်န့ၣ် ဒီးသးဝၤန့ၣ် မၢဃ့န့ၢ်ပှၤတၢ်, ပှၤကညီလၢမ့ၢ်အဲၣ်ဒိးဆါဆွံၣ်န့ၣ် နပှ့ၤန့ၢ်သ့, တဲမ့ၢ်အဲၣ်ဒိးဆါသးမဲာ်ညါနပှ့ၤန့ၢ်သ့, တၢ်ဆၢကတီၢ်ဖဲန့ၣ်အခါန့ၣ် မ့ၢ်ဘၣ်ဃးဒီးလၢဆွံၣ်ဒီးသးမဲာ်ညါန့ၣ် ပှၤတဆါဘၣ်နီၤ. မ့မ့ၢ်တၢ်ဆၢကတီၢ်ခါဒုး ဆွံၣ်ညါဒုးလၢဘဲကျိးဒ်နီၤ, လၢဘဲကျိးန့ၣ် ပှၤဆါလၢကံလိန့ၣ် ပှၤဟးဆါဆွံၣ်ညါတဂၤဒီးထီၣ်ညါတဂၤန့ၣ်, ပှၤဟးဆါဆွံၣ်ညါတဂၤန့ၣ် လၢဆိလၢထီၣ်ညါမဲာ်ညါလီၤနီၤ. ဆွံၣ်ညါတဂၤန့ၣ် ဟးဆါလၢဆိလၢထီၣ်ညါမဲာ်ညါဒ်နီၤ. မ့ၢ်တၢ်ဆၢကတီၢ်ခါန့ၣ် တၢ်လုၢ်တၢ်ပှ့ၤအိၣ်ကိးမံၤနီၤတနၤ, တၢ်ဒိးတၢ်လၣ်န့ၣ် ပှၤဟးဆါအါလၢာ် စှၤအီၤလၢာ် အါအီၤဒီးလၢာ် စှၤအီၤဒီးလၢာ်လီၤနီၤ. တကးမးမဲာ်ညါန့ၣ် တနၤဆွံၣ်ညါန့ၣ် လၢညါတမတီၢ်န့ၣ် ဆွံၣ်န့ၣ်အဆံးကတၢၢ်လီၤနီၤ. ပှၤကိးလၢဆွံၣ်လီၤန့ၣ် တနီၤနီၤန့ၣ် မ့ၢ်အီၣ်တဘူၣ်ဘၣ်လၢညါန့ၣ် ဆွံၣ်ဟးဂီၤန့ၣ် ပှၤတီၢ်သံကလီလီလီၤနီၤ. အခါန့ၣ် တၢ်ဆၢကတီၢ်ခါန့ၣ်နီၤ, ဘၣ်ဃးဒီးဖဲဘဲကျိးနီၤ, ဘဲကျိးတကးတကးနီၤ, သဝီလၢဃၣ်ဃၢၤန့ၣ် အီၣ်ဆွံၣ်ဒုးကအိၣ်တနီၤဒံးနီၤ. မ့ၢ်ဘၣ်ဃးဖဲဘဲကျိးသဝီန့ၣ် ပှၤဆွံၣ်ညါဒီးပှၤဟးဆါန့ၣ်, ယထံၣ်ဂၤဝံဒၣ်ဝဲဒၣ်ထီၣ်ညါတဂၤဒီးဆွံၣ်ညါတဂၤန့ၣ်, ဆွံၣ်ညါတဂၤန့ၣ် ဟဲက့ၤဆိလီၤနီၤ. အထီၣ်ဃီဒီးတၢ်နီၢ်ဒိၣ်ဒီးညၣ်အါဒီးပှၤဘၣ်ဟးဆါဝဲယံၤနီၤ, မ့ၢ်တဲန့ၣ်ဃီဒီးတဘၣ်ယံၤဘၣ်. မ့မ့ၢ်ဂၤလူၤကးဒီး ဂၤလူၤကးအါလၢဆွံၣ်ညါန့ၣ်နီၤ, ဆွံၣ်ညါဃီဒီးဝံဂ့ၤန့ၣ် ပှၤတဲ. ပတၢ်တလိၣ်န့ၣ် ပတဲဒိတဲတဲာ် ပတဲနံၤတဲကြးတၢ်လီၤနီၤ. တဘျီညါခဲန့ၣ် မ့ၢ်ဘၣ်တဲဒီးလၢ စီၤပၤဖိမုၣ်တဒါန့ၣ်နီၤ, အဝဲကိးထီၣ်ဝဲဒၣ်အပျဲၢ်န့ၣ် ခံဂၤနီၤ, ကဲ လဲၤဝံန့ၢ်ဝဲဒၣ်သးထီ တဒု ဒီးသးဆီတဒူၣ်အံၤ တဲဝဲဒၣ် ဘၣ်လိၣ်ခံဂၤ, တနၤမ့ၢ်က့ၤဒီး သးပာ်သၣ်မံညီၤဒီးသးတဟံးန့ၢ်ဘၣ်, သးပာ်ဆွံၣ်ဒီးသးတဟံးန့ၢ်ဘၣ်, ခဲကီးဆွံၣ်ဒီးသၣ်မံညီၤန့ၣ် သးမ့ၢ်ဟံးန့ၢ်ဘၣ်ဖုးသးပာ်တၢ် ဒီးသးပာ်သ့ၣ်အဖိအလံၤအါဒုအါဂၤ, ဆွံၣ်သ့ၣ်အိၣ်နနဘုၣ်န့ၣ် အိၣ်ဒၣ်ဝဲကျိး, ကျိးတဒုဒုန့ၣ်, အိၣ်ဒၣ်ဝဲကထီဒိၣ်နကစၢ်ဒီးဝဲကျိးတၢ်, ဟးဃုအီၣ်ချံးဟးဃုအီၣ်တခိၣ်, အီၣ်ဘၣ်ချံးညၣ်ဃ့တခိၣ်ညၣ်ဃ့ဒီးတခီတဘျီတၢ်, ဆွံၣ်ညၣ်ဟ့ၣ်, ဆွံၣ်ဟးအ့ၣ်န့ၢ်တၢ်ဒီးန့ၢ်အါထီၣ်အါထီၣ်လီၤ, အီၣ်မ့ၢ်တလၢာ်ဘၣ်ဒီးပှၤမ့ၢ် လဲၤပှ့ၤအီၣ်ဘၣ်ဖုးပတၢ်ဒီးအါဒုအါဂၤဒီး ပကန့ၢ်ကျိၣ်န့ၢ်စ့တၢ်, ဒီးပပှ့ၤတၢ်မ့ၢ်န့ၢ်ဖုးဒီးတမံၤမံၤ, ယပုၢ်ယဝဲၢ်ကတဲဒီးလၢ ယပၢ်ဟ့ၣ်ယၤဆွံၣ်, အန့ၣ်ဝဲ အကဲဂံၢ်ကဲဘါလၢ အပၢ်ဟ့ၣ်အီၤဆွံၣ်န့ၣ်လီၤ. ယပုၢ်ယဝဲၢ်ကျါန့ၣ် ကတဲဒီးယၤန့ၣ်, ဘၣ်ဃးလၢနတၢ်ဒ်တမၤဒံးဘၣ်, ပၢ်ဝဲတဲဝဲ ဖိမုၣ်နီၤ, နၤတဂၤနမ့ၢ်ဟူအီၣ်န့ၣ် နတဲမၤတၢ်ကိးမံၤကိးမံၤ တဲဝဲဒၣ်. ပှၤတဲဒၣ်အံၤ ပၢ်ခိၣ်နူာ်ဆါလၢာ် ဒီးတဆါဘၣ်, ပၢ်ဝဲတဲဝဲဒၣ်. တၢ်လၢနမၤန့ၣ် တဲဝဲဒၣ်, ဖိၣ်ဃဲတနၤမ့ၢ်က့ၤန့ၣ် တၢ်ဆိကမိၣ်တၢ်ဆိကမးန့ၣ် တုၤလီၤထီၣ်ဘးက့ၤမး တဲဝဲဒၣ်. တၢ်လၢပှၤဖိၣ်ဃဲန့ၣ် နဲဒၣ်လၢအခီၣ်ထံးခါန့ၣ် နကဘၣ်ပာ်ရၢပာ်ဆံးဘၣ်သ့ၣ်သ့ၣ် မ့ၢ်ဖိမုၣ်နတဲဒုးတကမၣ်ဘၣ် တဲဝဲဒၣ်. လၢကိးမုၢ်ခီၣ်ထံးခါဒီး သးပာ်ရၢသးပာ်ဆံးသးကွၢ်ခိၣ်တလီၤ ဘၣ်ဃးလၢပှၤဖှီၣ်ဖိပှၤယာ်ဖိန့ၣ်, အဖိမုၣ်တဲအီၤ မ့ၢ်တမ့ၢ် ပၢ်နတဲန့ၣ်ဘၣ်. တၢ်လၢနကဲလၢကၠီၤလိၣ်ကၠီၤပၤဒီး နကွၢ်ခိၣ်တလီၤဝဲဒၣ်ပှၤဖှီၣ်ဖိပှၤယာ်ဖိ, အါဒုးအါဂၤန့ၣ် ပှၤဖှီၣ်ဖိယာ်ဖိသ့ၣ်န့ၣ် အိၣ်ဒၣ်သးယဲလီၤ. တနီၤနီၤန့ၣ် အိၣ်ဒၣ်တၢ်ဆိကမိၣ်ဆိကမး အိၣ်ဒၣ်တၢ်ဆိကမိၣ်တုၤအိၣ်တတုၤအိၣ်, တၢ်လၢပှၤဖှီၣ်ဖိယာ်ဖိနာ်က့ ကဖိၣ်ဃဲနာ်က့န့ၣ် အါဒုးအါဂၤန့ၣ် သးအါဖျၢၣ်န့ၣ် အမျိုးလီၤ ဖိမုၣ်တဲအီၤ. ဒီးဖိမုၣ်ပှၢ် တဲနၤတဲနၤဘၣ်ကဲဒ်လဲၣ် တဲက့ၤဂီၢ်, နဟံးပာ်တၢ်ဘၣ်ဆိ ဟံးဆီတဒူၣ်ဒီး ထီတဒုန့ၣ်ကဲလံ တဲမ့ၢ်ဘၣ်ဃးလၢ သၣ်မံတၢ်သၣ်မံညီၤဒီးဆွံၣ်မနုၤန့ၣ် လၢက့ၤဃ့န့ၢ်ပှၤတၢ်လၢဃၣ်ဃၢၤဒုးအိၣ်တနီၤနီၤ, တဲသးက့ၤဃုန့ၢ်လၢဂၤပၢ်ဧၢ တဘျီန့ၣ် တကိးထီၣ်ဝဲအပျဲၢ်ခံဂၤန့ၣ် တၢ်ပျဲၢ်ဖိပျဲၢ်လံၤဧၢ တဲဝဲဒၣ်က့ၤဝံန့ၢ်သးထီၣ်ခံဒု, သးထီၣ်တဒုဒီးသးဆီတဒူၣ်န့ၣ် သုလဲၤဘၣ်မ့ၢ်ယၤလၢယဒၢးန့ၣ်, အပျဲၢ်တဲအီၤလဲၤဘၣ်ဝဲ အအံၤယကဟ့ၣ်လီၤနကၠိဘိးခီၣ်လဲၣ် တဲလၢနလဲၤတၢ်အဂီၢ်န့ၣ်, အပျဲၢ်တဲအီၤလိၣ်မၤဝဲလဲၣ် ဒီးကဲန့ၢ်နပျဲၢ်ကဲန့ၢ်နမ်ဒီး, တမၤဘၣ်ဒုးတသ့ဘၣ် တဲဒၣ် သးဝၤမၢလီၤသးကန့ၣ်ဒုး သးဘၣ်မၤကန့ၣ် တဲဝဲဒၣ်. ခဲကီးန့ၣ် ဒ်သိးဒီး ယပၢ်ယမိၢ်ဒီး ဒ်သိးဒီးယဝဲၢ်တကျါန့ၣ် မ့ၢ်ထံၣ်ဘၣ်ဖုးလၢ ယမၢအီၣ်ကလီနၤန့ၣ် အဝဲကဆိကမိၣ်ကမၣ်ဒီးတမံၤမံၤ, လၢညါခါန့ၣ် ဖိမုၣ်တဒါန့ၣ် အတၢ်လဲၤထီၣ်လဲၤထီအိၣ်ဝဲဒီး ယပုၢ်မုၣ်တဒါန့ၣ် အတၢ်လဲၤထီၣ်လဲၤထီအိၣ်ဝဲ မၢအီၣ်ကလီဝဲအပျဲၢ်န့ၣ်, ကန့ၣ်ဒီးပျဲၢ်ဖံးကမၤစၢၤဒီး အဝဲကဲဒိၣ်ကဲထီဘၣ်ဝဲန့ၣ်, ဝဲန့ၣ် ယမ့ၢ်တဟ့ၣ်ဒီးသုတစ့ဘၣ်န့ၣ် ယတၢ်ဆိကမိၣ် ယတၢ်ဆိကမးန့ၣ် တလၢာ်ဘၣ်. ယတၢ်ဆိကမိၣ်တဂၤဒီးတမ့ၢ်ဘၣ် တဲ ယတၢ်ဆိကမိၣ်န့ၣ်တအိၣ်ဘၣ် ယကန့ၣ်န့ၣ် ယသးတမဲထီၣ်ဘၣ် တဲဝဲဒၣ်. ယဝၤလီၤတဲယၤ, ယဝၤတဲယၤန့ၣ်ဘျီဒီး ယဘၣ်မၤဆွဲယဝၤ တဲဝဲဒၣ်. လၢအခီၣ်ထံးခါဒ်ဒီး ယတဲဘၣ်ယပၢ်ဝံၤလံ တဲဝဲဒၣ် စးထီၣ်မ့ၢ်ဒီး ယပၢ်ဝီဟးယၤန့ၣ်ဒီး ယတဲဘၣ်ယပၢ်လၢ ယမ့ၢ်အိၣ်ဒီးယဝၤလီၤဒီး ယကဘၣ်လူၤပျၢ်ယဝၤ ယကဘၣ်သန့ၤသးဒီးယဝၤ, ယမ့ၢ်သန့ၤသးဒီးယမိၢ်ယပၢ်ဒီး ဒ်သိးဒီးယအီၣ်ယမိၢ်ဘျုးပၢ်ဘျုး တဲဝဲဒၣ်. ခီၣ်ထံးခါဒီး ယတဲပာ်ယမိၢ်ယပၢ်ဝံၤလံ ခါဒီး ယဘၣ်စူၢ်က့ၤဒၣ်ဝဲဒၣ်လၢယဝၤလီၤ တဲဝဲဒၣ်. ပှၤအပၢ်ဒီးအမိၢ်န့ၣ် ကနၣ်နၤခိၣ်သၣ်ခံသးကဲလီၤနီၤ ဖိမုၣ်တဲယၤန့ၣ်ဘျီဒီး အဝဲတဲဆၢက့ၤဖိမုၣ်တသ့ဒံးက့ဘၣ်နီၤ. ဘျီန့ၣ် အပျဲၢ်တဟံးဘၣ်နာ်က့ဘျီဒီး တၢ်ဖဲအကဲဒီးအကဲန့ၣ် အဝဲဟ့ၣ်လီၤဝဲဒၣ် ကဲလဲၤဝံၤန့ၢ်သး, သးကက့ၤဃုန့ၢ်ဝဲဒၣ်ဆွံၣ်တဒု, ဆွံၣ်ဖိဒီးကဘၣ်ခံဒု တဲဝဲဒၣ်ဒီးသၣ်မံညီၤဖိခံဒု သးက့ၤဃုန့ၢ်လၢသဝီပူၤန့ၣ် sorry တၢ်တတီၤညါဒီး တၢ်ဘၣ်မုာ်တၢ်ကိးန့ၣ် ပှၤတဲတၢ်ကိးထီၣ်တလီၢ်လီၢ်, ဝံသးစူၤလီၤနီၤ. ဘျီန့ၣ်တၢ် အဖိမုၣ်န့ၣ် ယုၢ်လီၤခီၣ်က့ၤဝဲန့ၣ် အပျဲၢ်ခံဂၤဒီးဝံထီၣ်ဝဲဒၣ်ထီတဂၤဒီးဆီတဂၤ လဲၤဝဲဒၣ်နီၤ. လဲၤဘျီဒုးတၢ် အပၢ်န့ၣ်ကွၢ်ဆွဲဝဲဒၣ်ဖိမုၣ်ခံန့ၣ်နီၤ. ကွၢ်ဆွဲကွၢ်ဆွဲကဒၢနီၤ ကဒၢလီၤဒုးတၢ် တဲဒီးသးဒီမါဝၤခံဂၤန့ၣ် အဲၣ်နၤပှၤမုၣ်ပှၢ်နီၤ ဖိဒုးအါဒုးအါဂၤန့ၣ် အိၣ်မးဒီးကါအံၤတနီၤနီၤနၤတဲဝဲ လၢအဝဲတကျါအံၤ တနၢ်ဟူကတိၤထီၣ်ကါနီတဂၤဘၣ်တဲဝဲ. လၢဖိမုၣ်သဒါတဂၤအံၤ လၢညါညါရုၢ်ရုၢ်လီၤနီၤ လၢတဲဝဲဒၣ် မ မ့ၢ်ဘၣ်ဃးသးဝးမ့ၢ်အိၣ်ဒီး သးကတန့ၢ်သးကးသးဒီးအဝး မ့ၢ်နခီနီၤ ဒ်သိးဒီးကစၢ်တဲဝဲဒၣ်န့ၣ်, ခဲအံၤဘၣ်ဃးလၢပပိာ်ဒၣ်တဲအါန့ၣ် ဝဲတစူၢ်အနၢ်ပှၤလၢၤဘၣ်, ဝဲစူၢ်အနၢ်ဝဲလၢအလါဝးန့ၣ်နီၤ. ခီဒုးတၢ်ဂ့ၤတၢ်တၢ်လၢအဂီၢ်အံၤလီၤ. အဝဲန့ၣ် ကစၢ်တၢ်ဟဲန့ၢ်အကစၢ်တၤလၣ်ဒီးအဝဲန့ၣ်ဒုး အတၢ်ကြၢးဘၣ်တၢ်ဘၣ်ဒီး ဖိမုၣ်ဝဲဒုး လဲၤတဘၣ်ဘၣ်ဒီး ပှၤဝဲဒုးကဘၣ်ကဲဒိၣ်ကဲထီဘၣ်နၤခီနီၤ ပှၤမုၣ်ပှၢ်နီၤ. တဲတဘၣ်ဘၣ် တဲဖိမုၣ်န့ၣ် အခိၣ်နူာ်ဂ့ၤမး တဲဒီးမ့ၢ်ဘၣ်ကနၣ်ဒီးလၢ ဟဲက့ၤတဲပၠးဝဲဒၣ်အဝၤဂ့ၢ်အဝၤကျိၤန့ၣ် ပှၤဖှီၣ်ဖိပှၤယာ်ဖိသနာ်က့န့ၣ် အတၢ်မညိၣ်တၢ်တီပာ်န့ၣ် အိၣ်ဖးထီညါ, တဲဝဲတလိၣ်ပာ်ဆံးဘၣ်, အပာ်ဆံးသ့ဘၣ်, တဲပာ်ဆံးတသ့ဘၣ် ဖိမုၣ်သဒါဝၤန့ၣ်. နကွၢ်ကွၢ်မး တဲဝဲဟဲက့ၤအိၣ်ဒီးပှၤန့ၣ် ဘၣ်ဃးဒီးလၢတၢ်ဖံးတၢ်မၤ, တလိၣ်ဘၣ်တဲဘၣ် ဖီမ့ၤဖီထံဒၢထံဖီမ့ၤမတၤန့ၣ် တလိၣ်ဘၣ်မၢဘၣ်. အအံၤဒီးဖဲအကက့ၤန့ၣ် မ့မ့ၢ်လၢပှၤဆိကမိၣ်တၢ်တတုၤဘၣ်န့ၣ် ကဘၣ်က့ၤကူဝဲအကူအကၤလၢပဒုးကူဒုးကၤထီၣ်တကျါ ကဘၣ်က့ၤကူက့ၤသိးဝဲ. အန့ၣ်အဆိကမိၣ်တၢ်တုၤလီၤ. ပှၤန့ၣ်တဲ ဘ့ၣ်လီၤန့ၢ်ပှၤ ဆှုၣ်န့ၢ်ပှၤ ချံးအီၤန့ၢ်ပှၤကစီဒီး ကူထီၣ်ကၤထီၣ်က့ၤလၢအကစၢ်ဟဲကူဟဲကၤဝဲန့ၣ်လီၤ. အတၢ်န့ၣ်လၢအကစၢ်တၢ်အိၣ်မူပူၤန့ၣ် အကစၢ်ဆိကမိၣ်ပာ်ဝဲန့ၣ်လၢာ်လံ. အဝဲန့ၣ်ဆိကမိၣ်တၢ်တုၤလီၤ တဲဝဲဖိမုၣ်သဒါဝၤန့ၣ် ပာ်ဆံးတသ့ဘၣ်. လိၣ်ပာ်ဆံးဘၣ် ပှၤဖုပှၢ်မၤတၢ်ဖဲအကျီန့ၣ် အီၣ်တၢ်ဖဲအကျီန့ၣ် တဲဖျဲးတဲစိာ်ပှၤကညီတဂ့ၤ တတဲစိာ်တဲဖျဲးဘၣ် တဲဝဲ. ပမ့ၢ်ဘၣ်တဲအီၤလၢအဖိမုၣ်န့ၣ် စံၣ်ဒီးလၢသဝီပူၤန့ၣ် တၢ်က့ၤစးဝဲဒၣ်န့ၣ်နီၤ ဟးစးဟးစးဝဲပှၤ ပှၤအါဒုအါဂၤဂၤတဲအီၤအံၤ ဒီးစီၤပၤဖိမုၣ်သဒါနဟးစးလၢထွံၣ်ဟးစးလၢ တၢ်မံညီၤဒီးဘၣ်လဲၣ်. တဲဝဲဒၣ်ဒီးသးအိၣ်ဒီးသးဝၤဒီး သးက့ၤအိၣ်လၢထံနၢ်ကွၢ်ကၠီန့ၣ်ဒီး သးလိၣ်ဘၣ်ဝဲဒၣ်ဒီးထွံၣ်ဒီးတခီတဘျီ တၢ်မ့ၢ်ဒိၣ်ထီၣ်ထီထီၣ် ဒီးပခးလူၤအီၣ်လံလူၤနူၤဃဲယုၢ်ဖိဃဲဖိမတၤမၢ် တဲဝဲ. အိၣ်ဒီး ဆွံၣ်ဒီးလၢဟိနပာ်ခူနပာ်ဝ့ၢ်ဒီး ကအိၣ်ဘၣ်ဒီဒူၣ်ဧါဒီး ဘၣ်ယၤထံၣ်မးဆွံၣ်ဖးဒိၣ်တဒုဒုဖးဒိၣ်မၢ် ဒီးသးတမိၣ်သးဝဲလၢသးပာ်တၢ်န့ၣ် တဲဝဲဒၣ်. ပှၤတဲဝဲစီၤပၤဖိမုၣ်သဒါ နမ့ၢ်လိၣ်ဘၣ်ဒီး လဲၤဟံးန့ၢ်လၢသးဒၢးဒီး ဆွံၣ်ဖိဖးထီၣ်ခဲအံၤဒီး ပှၤအသးဆွံၣ်န့ၣ် အမိၢ်သၢဒု အဖါသၢဒု ဖဲနဃံဘၣ်သးဟံးဒီဒူၣ်သ့ၣ်န့ၣ်လီၤ ဒီးအမိၢ်ပှၢ်မနုၤခဲလၢာ်န့ၣ် တဲဝဲဒၣ်. ပၢ်ဒီးသးဘှံးစှၤသးမဲာ်စှၤဒ်အံၤ အမိၢ်ပှၢ်အီၣ်တၢ်ဆူၣ်ဆူၣ် အဖိဃုဒုဒီးအီၣ်တၢ်ဆူၣ်ဆူၣ် နမ့ၢ်ဟ့ၣ်သးန့ၣ် ဒီဒူၣ်တကဲက့ၤ တဲဝဲ သးကဟံးခဲလၢာ်လီၤမုၢ်ဂၤ ဟံးကၢ်ခီ ဟံးကၢ်ခီ, မုၢ်ဂၤတၢ်ယမ့ၢ်ဟံးန့ၢ်တၢ်ဒီး ယကဘၣ်ပှ့ၤဖ့ၣ်နၤတက့တဆံယၤဒုနၤ, ဖိဒိၣ်မုၣ်ခွံတလၢ် တၢ်လၢဆွံၣ်န့ၣ်ဂၤတဆါဝဲဒၣ်ဘၣ် တဲဝဲဒၣ်ပှၤ, သးဝဲဒၣ်န့ၣ် သးဖှီၣ်လံ သးမ့ၢ်ဆါဒီးဆွံၣ်ဘျီဒီး သးဖှီၣ်လီၤကထၢဒီး, တၢ်လၢဆွံၣ်ညၣ်န့ၣ် ပှၤဆါဝဲဒၣ်န့ၣ် ဆွံၣ်မ့ၢ်ဂ့ၤနီၤ ဆွံၣ်ညၣ်မ့ၢ်ဂ့ၤ ပှၤဆါဝဲန့ၣ်ဂၤဖှီၣ်ထၢနီၤ ပှၤသးပှၢ်တဲဝဲဒၣ်လၢညါလၢညါနီၤ, ခါအံၤဒီးပှၤဖှီၣ်လၢၤဘၣ်ဘၣ်ဒီး တၢ်တဲကိၤဒီး တၢ်သူတၢ်ပိၤဒီးတအိၣ်ဒ်လၢညါဘၣ် တၢ်ဆွံၣ်သ့ၣ်ယထံၣ်ဂၤပှ့ၤဝဲဒၣ်တဒုလၢကလးအိၣ် လွံၢ်မၢယဲၢ်မၢတအိၣ်နီၤ, ဆွံၣ်ဒီဒုနီၤ ဆွံၣ်လၢဝ့ၢ်ပူၤကျါန့ၣ် အပှ့ၤဒိၣ်သံဂီၤဒီးနီၤ, ပှၤဘုၣ်ဆါဆွံၣ်န့ၣ် လၢအယိာ်န့ၣ်ဒ်ဧါ ပှၤကျးန့ၣ်မ့ၢ်ပှၤဖှီၣ်ပှၤယာ်ဘၣ် တထ့ဖးဒိၣ်လဲၣ်လဲၣ်ဒီး တၢ်လၢန့ၣ်ဒုး ပတဲဒိတဲတဲာ်တၢ်လီၤနီၤ, ဘျီန့ၣ်တၢ် ဝဲန့ၢ်ပှၤဆွံၣ်တဒူၣ်န့ၣ် စံးဘျုးစံးဖှိၣ်ဝဲဒၣ်မုၢ်ဂၤတဂၤန့ၣ်မးနီၤ, အဲၣ်တဲဝဲဒၣ်တမ့ၢ်ဘၣ်မုၢ်ဂၤ နဘုၣ်ဆွံၣ်န့ၣ် လၢနတၢ်မံညီၤမးတအိၣ်ယၤ, မုၢ်ဂၤတၢ်တအိၣ်ဘၣ်နၤအံၤ လၢနမုၢ်ဂၤတဂၤန့ၣ် အတၢ်အိၣ် အမုၢ်တၢ်မံညီၤတဘျုးဒုညါ ဟဲအီၣ်ဟဲအီၣ်ဟုၣ်ဒၣ်လၢဒၢးအံၤ ပှၢ် တၢ်မၤတကဲလၢၤဘၣ်, တၢ်ကကိးကၠိအီၤဒၣ်, ဘျီန့ၣ်ဝဲကိးကၠိဝဲ ဝ့ၢ်ဒိၣ်မုၢ်ပှၢ်, ဝ့ၢ်ဒိၣ်မုၢ်ပှၢ်, အကိးဆီဧၢ, ပၢ်နတၢ်မံညီၤန့ၣ် အိၣ်မးခံဒူၣ်သၢဒူၣ်န့ၣ် ဟ့ၣ်လီၤဝဲဖိဒိၣ်မုၣ်တဂၤအံၤ တဒုခံဒုဘၣ်လဲၣ် တဲဝဲ, ပၢ်ဟဲအီၣ်ဟုၣ်ဒၣ်လၢဒၢး ယကၣ်ဒ့ၣ်ဃ့ကၣ်ညၣ်ဃ့တချိးဘၣ်အံၤ ဟ့ၣ်လီၤကွံာ်အီၤတဒုခံဒုဧါ ဖဲနမိၣ်သးဟ့ၣ်လီၤန့ၣ် ဟ့ၣ်လီၤစှၤကွံာ် တဲဝဲ, ဟဲအီၣ်ဟုၣ်ဒၣ်လၢသးဒၢး သးမၤတပ့ၢ်လၢၤက့ဘၣ် သးမံညီၤကျါအံၤ, အါအါဂီၢ်ဂီၢ် သးမံညီၤသ့ၣ်နဘၣ်ဘုၣ်မးနဘၢဘၢန့ၣ်ဘၣ်လီၤ. ဒီးဖိဒိၣ်မုၣ်ဒီးကမၤပှဲၤဒုလဲၣ်. ဒီးသ့ၣ်ညါလဲၣ် မုၢ်ဂၤဖဲနကဟ့ၣ်ယၤန့ၣ် နမ့ၢ်ဟ့ၣ်ယၤအါဒီးဟံးအါ မ့ၢ်ဟ့ၣ်စှၤဒီးဟံးစှၤလီၤ ယၤတဲဝဲ. တၢ်ယဝၤမိၣ်သးဝဲဒၣ်မး ယကစၢ်မိၣ်သးန့ၣ် တမ့ၢ်ဘၣ်တဲ ယဝၤမိၣ်သး. ဒီး မုၢ်ဂၤဟ့ၣ်နၤမး တဲဝဲ မုၢ်ဂၤဟ့ၣ်နၤဒီမိၢ်ဖးခံဒု. အဒိၣ်ဘှၢ်ဝဲတဂၤ တဲအီၤ နဟ့ၣ်ပှၤခံဒုလၢ နတၢ်မံၤအိၣ်ဒီဒူၣ်ဒီထၢဒီး ဟ့ၣ်လီၤကွၢ်အဖးထီၣ်တဒူၣ်န့ၣ်မး. မ့ၢ်ကန့ၣ် မုၢ်ဂၤဟ့ၣ်နၤလၢဒီဒူၣ်တဒူၣ်ဧါ တဲဝဲ, အဖိသၢဒုလွံၢ်ဒုညါ, ကဲကၠီၣ်ဒီးအမိၢ်ပှၢ်ဒီးဖိအံၤ. ဒီးမုၢ်ဂၤနမ့ၢ်ဟ့ၣ်ယၤခီဒု ယကဟံးလီၤ တဲဝဲ. အအံၤဒုး ယဟံးန့ၢ်သၣ်မံညီၤဒီး ယကဘၣ်ပှ့ၤလၢစ့ယဲၢ်ဒီး နမုၢ်ဂၤတဲဝဲ, ယမ့ၢ်တပှ့ၤဘၣ်ခီဒုး ပှၤတၢ်ဒီး နဘူၣ်တၢ်ဘီၣ်တၢ်လၢမ့ၤလၢတရံးလၢခိၣ်ဖးရၤမး တဲဝဲ. အမုၢ်ဂၤတဲအီၤ တၢ်ဆၢကတီၢ်ခါဒုး သၣ်မံညီၤဒုး ပှၤတပှ့ၤဝဲနီတဂၤဒံးဘၣ်နၤ, မုၢ်ဂၤဟ့ၣ်ကလီနၤကန့ၣ်လီၤ, တဘၣ်တၢ်နီတမံၤဘၣ် ဘၣ်ဆိကမိၣ်နီတမံၤဘၣ် အမုၢ်ဂၤတဲအီၤ. မုၢ်ဂၤ နမ့ၢ်ဟ့ၣ်ယၤကန့ၣ်ခီဒုး တၢ်ဘျုးတၢ်ဖှိၣ်ဘျီညါ ဝဲစ့ဘျုးစ့ဖှိၣ်ဒၣ်, သၣ်မံညီၤကစၢ်ဒီးဆွံၣ်ကစၢ်လီၤဒုး ပှၤ ဆွံၣ်တဒူၣ်န့ၣ် တဲဝဲဒၣ် ဆွံၣ်တဒူၣ်န့ၣ်နီၤ တုၤမ့ၢ်လၢဝဲအိၣ်ထီၣ်ဘျီဒုး ဒ်သိးတၢ်သ့ၣ်ညါတၢ်က့လီၤနီၤ. အတၢ်ပီၢ်ညီခံပြဲးကျါန့ၣ်နီၤ, သၣ်မံညီၤတဒူၣ်လၢဝံဝဲဒၣ်လၢအထၢၣ်ပူၤန့ၣ်နီၤ, ဆွံၣ်တဒူၣ်န့ၣ် တၢ်ပျၢ်ထီၣ်ဝဲခံပြဲးက့ၤဝဲဒၣ်န့ၣ်နီၤ. ဘျီန့ၣ်တၢ် အဝဲက့ၤ က့ၤ က့ၤ က့ၤတုၤဝဲဒၣ်လၢအဝၤအိၣ်န့ၣ်နီၤ. အဝၤတဲအီၤ ပှၤမုၣ်ပှၢ်ဒီး နပျဲဟဲက့ၤတုၤဖးယံာ်လံဒီး နကစၢ်ဟဲက့ၤတုၤမးခါအံၤလၢ သးလဲၤဃုန့ၢ်သၣ်မံညီၤဒီးထွံၣ်ဧဲ, တၢ်မၢဝဲသးပျဲဟဲက့ၤပာ်စၢၤ, သးလဲၤဃုန့ၢ်ဝဲဒၣ်ထွံၣ်ဒီးသၣ်မံညီၤန့ၣ် လိၤလိၤကန့ၢ်ယဲ. ဒီးတၢ်ဒုးဘၣ်ယံာ်ဒ်ယံာ် တၢ်ပှၤမုၣ်ပှၢ်တဲဝဲ, မၤတဘၣ်ဘၣ်, ဒီး သးကမၣ်ဘၣ်လၢက့ သးတဲန့ၣ် ကမၣ်ဘၣ်ဖုးတကဲး. အမါတဲဘၣ်တၢ်နီတမံၤမးကဖုဖး, တၢ်လၢပကဲပှၤကညီဒီး တၢ်တဲအထံၣ်ဒီးအိၣ်ဒီးကမၣ်လီၤ. ပှၤတဘျီန့ၣ်တၢ် က့ၤတုၤလီၤဒုး ဘုၣ်လီၤက့ၤထွံၣ် ဘုၣ်လီၤက့ၤသၣ်မံညီၤ, ပှၤဖုဖးတဲထွံၣ်တဒူၣ်အံၤ, သးကပှ့ၤလၢစ့ဂီၤဒုး ပှၤဆွံၣ်ကစၢ်တအဲၣ်ဘၣ် တဲပှၤတဆါထွံၣ်ဆါသၣ်မံညီၤဘၣ်, သးကဟ့ၣ်လီၤလၢစ့ဒုး တၢ်တဟံးစ့ဘၣ်. မ့ၢ်တဟံးဘၣ်ဒီးဘၣ်တၢ်နီတမံၤဘၣ် တဲဝဲဒၣ်, တနၤမ့ၢ်ကဲဒီးနစံးဘျုးစံးဖှိၣ်ယၤ, သးစံးဘျုးစံးဖှိၣ်မး တဲဝဲဒၣ်. နမ့ၢ်စံးဘျုးစံးဖှိၣ်နဘၣ်လံ. တဘျီညါခဲတဲဒၣ် ပထီဒီးအိၣ်လံ, ပသၣ်မံညီၤအိၣ်လံ, ပထွံၣ်အိၣ်လံ, ပထီအိၣ်လံ, ပဆီအိၣ်လံ. မ့ၢ်ဘၣ်လၢ ပမ့ၢ်ကဲဒိၣ်ကဲထီန့ၣ် အညီလီၤ ဒ်သိးဒီးပတၢ်အိၣ်ကိးမံၤထီၣ်လံမး တဲဝဲဒၣ်. အအံၤန့ၣ် တယံာ်ဘၣ်န့ၣ် ပကဘၣ်ပှ့ၤဒံးဒီးကျီ ပဘၣ်ပှ့ၤဒီးကျီဒီးပနၢ်ဒံး တဲဝဲဒၣ်. ဒီးကျီပနၢ်ဒီးပှၤ ခါပဖိနီၢ်ဆံးဒံး ပမၤတကဂၤဒံးဘၣ် တဲဝဲဒၣ်. အိၣ်ပာ်စၢၤဖဲထီၣ်ဖဲဆီကဲလံ တၢ်အိၣ်အီၣ်ဝဲမ့ၤဆွံဆၣ်ကၠီန့ၣ်, ဒီးအမါတဲအီၤ, မ့ၢ်နၤပှၤဖုပှၢ်နၤ လၢနမိၢ်နပၢ်တသံဒံးဘၣ်န့ၣ် အသိၣ်လိနၤကါအံၤဧါ. တဲဝဲဒၣ်သိၣ်လိသးကါအံၤ, နဲဒၣ်မး, နပၢ်တကဲလၢကၠီၤလိၣ်ကၠီၤပၤ နမိၢ်နပၢ်တကဲလၢကၠီၤလိၣ်ကၠီၤပၤန့ၣ် တသိၣ်လိနၤ တၢ်ဂ့ၢ်တၢ်ကျိၤလၢအဂ့ၤဂ့ၤဝါဝါယါ. သးတနၢ်ဟူသိၣ်လိသးနီတဘျီဘၣ် တဲဝဲ. မ့ၢ်တသိၣ်လိနၤဘၣ်ဒီး တၢ်မ့ၢ်တသိၣ်လိနၤဘၣ် တၢ်အါဒုအါဘျီဒီး မ့ၢ်လၢတၢ်ကစၢ်သးပ့ၤနီၣ်ဝဲယါဒီး တဲဝဲ. ပှၤတဘျီန့ၣ်တၢ် အဝဲန့ၣ် အဃုာ်ဒုးဃ့လံ, ဃ့ဘျီဒုး ဒွဲၣ်ထီၣ်ဝဲဒၣ်လံ, ဒွဲၣ်ထီၣ်ဘျီဒုး ခးဘၣ်ဒီးလၢသိၣ်လီၤဝဲဒၣ်တၢ်ချံတၢ်သၣ်လံ, နီၢ်ဒ်သိးဒီးခုၣ်ချံနဲၣ်ချံလူၢ်ခံတကီ မိၢ်ဂ့ၤမိၢ်ဖၣ်မတၤန့ၣ် နီၢ်သိၣ်လီၤဘှီလီၤဝံၤလံ, နီၢ်နခးဘၣ်ဒီးလၢထိၣ်ဃုာ်ဘှဲၣ်ဃုာ်လံ. ပှၤအဝဲန့ၣ်ကလဲၤအမါကလဲၤဘှဲၣ်ဃုာ်ဒုး ပှၤတလိၣ်လဲၤဘၣ်, ပှၤမုၣ်ပှၢ်သးကလဲၤတဂၤလီၤ တဲဝဲ. ပှၤဝဲလဲၤထိၣ်တဂၤလီၤ, ထိၣ်ဘှဲၣ် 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 ပှၤနီၢ်တနွံ တနွံလၢဘျဲၣ်ဘျဲၣ်ယဲနၤ, တနွံတနွံဘျဲၣ်ဘျဲၣ်လီၤဒုး ထိၣ်ဘှဲၣ်ဝံၤညီယဲနၤ တဲဝဲ. ထိၣ်ဘှဲၣ်ဝံၤဘျီဒုးတၢ် ဘျီညါခဲန့ၣ် ဝဲဟဲက့ၤလၢဒၢး ဟဲက့ၤလၢဒၢးဝံၤဘျီဒုးတၢ် တဲဝဲဒၣ်အမါန့ၣ်နီၤ ဘၣ်ဃးလၢထီအံၤ ဘုၣ်လီၤမ့ၢ်ဘျဲၣ် တဲဒၣ်ပှၤမုၣ်ပှၢ်, ဘၣ်ဃးလၢသွံအံၣ်သွံဘိမတၤဒုးအိၣ်ဒီဒူၣ်ထံကျိဃၢၤအံၤ နမၤန့ၢ်အဆၣ်ဖိဆၣ်, ဘၣ်ဃးဒီးလၢထိၣ်ဖိဆီဖိဃီဒုးဘှဲၣ်လီၤ အီၤမ့ၢ်ဘျဲၣ်ကဲးကဲးက့ တဲဝဲဒၣ် ထွံၣ်အီၤဘုၣ်လီၤမ့ၢ်ဘျဲၣ်ကဲးကဲးက့, တခီတဘျီဒီး သးဘုၣ်လီၤတချုးကီးဘျီယဲဘၣ်မး သးလဲၤတၢ်ဒီးမုၢ်ဟါမုၢ်ခံးခီတဘျီဒီးဟဲက့ၤလၢ တၢ်လီၤဘှံးတၢ်လီၤတီၤအိၣ်က့ တဲဝဲဒၣ်အမါန့ၣ်, အမါတဲအီၤဘၣ်ကိၢ်ဘၣ် တၢ်တကျါန့ၣ် ပှၤပိာ်မုၣ်အမူဒါလီၤမး တဲဝဲ. တၢ်ဆၢကတီၢ်ဘၣ်ဒီးလၢကျီနီၣ်ဒီးလၢကျီနီၣ်, တၢ်ဆၢကတီၢ်ဘၣ်ဒီးလၢ ဘုၣ်ဆီၣ်ဒၢဆီၣ်ပျီလံ, တဲဝဲဒၣ်ပှၤမုၣ်ပှၢ်ဧၢ ကဘၣ်သဲးဒီးဃုာ်လီၤထဲညါခဲအံၤ, ဒိးန့ၢ်သးသ့ဒီး တထံၣ်မး မ့ၢ်နဒိးသ့ကသ့ ကဲဒီးအါအါနီၤ ပှၤမုၣ် ပှၤဖုပှၢ်နီၤ တဲဝဲတၢ်လၢသ့ၣ်ညါဒီး ပသးတထံၣ်ဘၣ်ပှၤဒိနီတဘျီဘၣ်, သးမိၢ်သးပၢ်ဒီးတမၤလိသးဒံးဘၣ်, တနၢ်မ့ၢ်က့ၤဒီး သးမ့ၢ်ထံၣ်ဘၣ်အဒိတဲတဘျီဒီး သးမၤကသ့ဘၣ်ဒီး နမၤမ့ၢ်တသ့ဘၣ်အဃိန့ၣ် သးကမၤပျးနၤ တဲဝဲဒၣ်သးဝဲဒီး, သးအိၣ်လၢမံၤခိၣ်ပှၢ်လၢ်ဒီး သးမိၢ်သးပၢ်ပျးလိသးဒီး သးမၤသ့လီၤ တဲဝဲ. ဘျီညါခဲန့ၣ် ဝဲမၤပျးဝဲဒၣ်အမါန့ၣ် မၤပျးဝဲလီၤဒီး အီၣ်ကစၢ်မါလီၤ, အမါဒီးကွၢ်လိ အမါန့ၣ် ကွၢ်လိကွၢ်ဒိတၢ်ဒီး မဲာ်အ့ၣ်သးကၠီယဲလီၤနီၤ. ဘျီညါခဲန့ၣ် မၤလိ မၤလိဝဲ မၤလိဝဲဒၣ်အမါန့ၣ် အမါဒီးကွၢ်လိဝဲဒၣ်နီၤ. ဝဲဖီထီၣ်ဝဲဒၣ်န့ၣ် ဖီထီၣ်ပှ့ၤလီၤပှ့ၤလီၤဘျီဒီး ပမ့ၢ်တဲလၢချ့န့ၣ် ဝဲဒိထီၣ်ဝဲဒၣ်န့ၣ်နီၤ. ဒိထီၣ်ဝဲဒၣ်ဝံၤဘျီဒီး သးမုၢ်ဝါထီၣ်န့ၣ် ဝဲလဲၤသဲးက့ၤ လဲၤသဲးဃုာ်န့ၣ် ကွဲးထီၣ်ဝဲဒၣ်ဒံး ကွဲးထီၣ်ဝဲဒၣ်ဖိန့ၣ်နီၤ. လဲၤသဲးဝဲဒၣ်ဃုာ်န့ၣ် သဲးဝဲဒၣ်ဃုာ်ဝံၤဘျီဒီး သဲးဝဲဒၣ်ဃုာ်ဝံၤဘျီဒီး သးဖီထီၣ်ဝဲဒၣ်ဒီးလူၢ်ခ့ဒီးသကိးဒီးတၢ်ဒိးတၢ်လၣ်ဒီးကိးမံၤဒဲးနီၤ ဒီးတၢ်သံတၢ်ဘိန့ၣ် ဖီထီၣ်ဝဲဒၣ်န့ၣ် တဲဝဲဒၣ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် ပှၤအီသံးတကိးခံကိးန့ၣ် အီတလၢာ်ဘၣ်နာ်က့ အီဝဲတလၢာ်ဘၣ်နာ်က့ လူလီၤဝဲဒၣ်ဖဲတၢ်သဲးခီၣ်ထံးလီၤနီၤ. အီဝဲဒၣ်တဂၤခွဲးခံခွဲးန့ၣ် မ့ၢ်ဟ့ၣ်လီၤနီၤ. ပှၤသဲးက့ၤသဲးဃုာ်ဝံၤလံ, ဒီဖိမိၢ်ဒီဖိပၢ်လွံၢ်ဂၤန့ၣ် ဟးက့ၤဝဲဒၣ်န့ၣ်နီၤ. ဟးက့ၤလီၤဒီးပှၤ ပမ့ၢ်ဘၣ်တဲဒီးလၢ အဖုၣ်န့ၣ်ဆၢကတီၢ်ဘၣ်ဒီးလၢ ဘုသၣ်ဂီၤလံ. ဘုသၣ်ဂီၤထီၣ်ဘျီဒီးသး ပမ့ၢ်ဘၣ်တဲဒီးလၢ လူၢ်ခ့ လၢဒံမတၤဒုးသ့အီၣ်သ့အီဝဲဒၣ်မိၢ်မိၢ်နီၢ်နီၢ်နီၤ, မိၢ်ဂ့ၤသၣ်မတၤဒီး သ့အီၣ်ထီၣ်လံနီၤ. တဲဝဲဒၣ်ပှၤမုၣ်ပှၢ်ဧၢ, အိၣ်ဒီးနံၣ်အိၣ်ဒီးနဖိ, တဲဒၣ်နဘုၣ်ထီၣ်ဖီၣ်ဆီ, သးဝဲဒၣ်ဒီးသးကလဲၤကိးဘု သးကလဲၤကိးဟု သးကအိၣ်ဒီးသးထွံၣ်တဒိၣ်. အမါတဲအီၤ ဘၣ်ကိၢ်ဘၣ်ဂီၤဖဲလဲၣ် ပှၤဖုပှၢ်လဲၤကၢ်ဃီ, ခီဒုးနဃုာ်ဒုးတမ့ၢ်လၢယံၤဘၣ် နဟးက့ၤအီၣ်မ့ၤချုးလီၤ. ဟးက့ၤအီၣ်မ့ၤနချုးလီၤ တဲဝဲ. ဘျီန့ၣ် ဆၢကတီၢ်ဘၣ်လၢကိးဘုလီၤဒီး ဝဲလဲၤကိးဝဲဒၣ်ဘုန့ၣ်နီၤ, ကိးဘုန့ၣ်တဂၤလီၤ. ကိး ကိးကိးတနံၤဘၣ်တနံၤ, တနံၤဘၣ်တနံၤ, ဆၢကတီၢ်ဘၣ်ဆၢကတီၢ်န့ၣ်တုၤဝဲဒၣ်လၢကိးဘုဝံၤန့ၣ်, ကိးဘုဝံၤဘျီဒီးသး အဝဲဂုာ်ဖှိၣ်ဂာ်ဖှိၣ်ဝဲဒၣ်ဘုချံဘုသၣ်န့ၣ်, ဂုာ်ဖှိၣ်ဂာ်ဖှိၣ်ဝဲဝံၤလီၤဒီး ပီၢ်ပီၢ်ဝဲဝံၤလီၤဒီး ဝံထီၣ်ဝဲဒၣ်လၢဒ့ရ့ၣ်ပူၤန့ၣ်, ဝံထီၣ်ဝဲဒၣ်ဝံၤ ဘျီဒုးဟဲက့ၤကိးထီၣ်ဝဲဒၣ်ထိၣ်လၢ ဘုဖီပူၤန့ၣ် ဒ်သိးဒီးအမိၢ်ပၢ်မၤလိမၤဒိအီၤလၢညါန့ၣ်လီၤနီၤ. မၤပျၢ်ဝဲဒၣ်အမိၢ်ပၢ်ခံလီၤနီၤ. တုၤမ့ၢ်လၢမၤပျၢ်ဝဲဒၣ်ကန့ၣ်ဘျီဒီး ကွၢ်လိကွၢ်ဒိဝဲဒၣ်ဝံၤဘျီဒီးတၢ် ဖိၣ်ဃဲကၠီပှၢ်ပူၤန့ၣ် တဘျီညါခဲန့ၣ် အဆွံအီၤဒီးသ့ဒိၣ်ထီၣ်, အထီၣ်ဒီးသ့ဒိၣ်ထီၣ်လံနီၤ, သၣ်မံညီၤဒီးသ့ဒိၣ်ထီၣ်လံနီၤ. တဲဝဲဒၣ်မ့မ့ၢ်လၢယုၢ်ဖိဃဲဖိသ့ၣ်တဖၣ်န့ၣ် ဖဲတၢ်ဟဲအီၣ်ဂူာ်ဟဲအီၣ်ဂီၤဖဲအဃုာ်န့ၣ် ဒုးဟဲတဘူၣ်လၢၤဘၣ်နီၤ. တၢ်ဆွံခီဒုး အမိၢ်ပှၢ်တဒုဒီးအဖိန့ၣ်ဃုဒုလီၤဒုး လံလူၢ်နူၤဃဲယုၢ်ဖိဃဲဖိဟဲဘူၣ်ဝဲလဲၣ် မုၢ်ဆါခီန့ၣ် မီဒီဒီနံၤ ပှၤမ့ၢ်ဘၣ်ဃးလၢယုၢ်ဖိဃဲဖိန့ၣ် အီၣ်ဘၣ်မးမးလၢတဲဝဲဒၣ် တနံၤလွံၢ်ဒုယဲၢ်ဒုဒုတဆံ မၤချံးဧါ မၤတခိဧါ ဒုးမၤတဘၣ်ဘၣ် တဲဝဲ. မ့ၢ်ဘၣ်ဃးဖဲအဘူးဘူးဖဲဃုာ်ဃၢၤဃုာ်ဃၢၤဒုး တၢ်ဖိတၢ်လံၤဒုးဟဲတဘူၣ်ဘၣ် တဲဝဲဒၣ်. ဆွံန့ၣ် ဟးမီၤ ဟးမီၤတၢ်မုၢ်ဆါဒီဒီနံၤ ဒီဒီနံၤတုၤလၢမုၢ်ဟါန့ၣ် မ့ၢ်ဘၣ်ဃးလၢတၢ်ဖိတၢ်လံၤလၢအဒိၣ်သ့ၣ်တဖၣ်န့ၣ် လၢကဟဲမၤဂီၤ မၤဂူာ်မၤဂီၤဘု မၤဂီၤမၤဂီၤဟုဒုးတအိၣ်ဘၣ် တဲဝဲဒၣ်. ဘျီန့ၣ် အဝဲဟးက့ၤလူၤထီၣ်ပာ်ဝဲဘုလၢ ဒၢးပူၤလၢဒ့ရ့ၣ်ပူၤလီၤန့ၣ် တၢ်ဘူးဘူးဝဲဒၣ်အဒၢးယါန့ၣ်နီၤ ဘူးဘူးဝဲဒၣ်အဒၢးလီၤဒုး မ့ၢ်ဘၣ်ဃးလၢယုၢ်န့ၣ် ကဟဲအီၣ်ဝဲဒၣ်ဘုလၢ ဖီပူၤန့ၣ် ဟဲအီၣ်ဝဲတဘူၣ်ဘၣ်တဲ သၣ်မံညီၤအိၣ်ဝဲဒၣ်အါဒုဘျီဒုး တလဲၤတဒုလဲၤဒုနီၤ ဝဲလဲၤမံဖဲ ဘုဖီခိၣ်န့ၣ်အိၣ်ယဲနီၤ သၣ်မံညီၤဒုးဟဲမၤဘူးဒၣ်တဘူၣ် ယုၢ်ဒုးဟဲမၤဘူးဒၣ်တဘူၣ်ဘၣ်စ့နီၤ ဘုန့ၣ်တဘၣ်ဒိဘၣ်ထံးတဟးဂူာ်ဟးဂီၤဘၣ်စ့ တဲဝဲဒၣ်. တုၤမ့ၢ်လၢမၤဘုမၤဟုဝံၤ ကိးထီၣ်ထိၣ်ကိးထီၣ်လံာ်ဝံၤလံ ဘျီန့ၣ် အဝဲမၤန့ၢ်ဝဲဒၣ်ဒီးကျံၣ်ဒီးဆၢၣ်ထ့ဒီးကီၢ်လဲၢ်ဒီးကီၢ်ပၤန့ၣ် တဲဒီးမ့ၢ်ဘၣ်ဃးလၢအမါဒုး ပှၢ်တၢ်ဆၢကတီၢ်ဖဲန့ၣ်ခါန့ၣ် ဂုၤအီၣ်ဃးအီၣ်ဒုးတသ့ဘၣ်. အဝဲန့ၣ်ကစၢ်ကျဲးစၢးမၤလၢကစၢ်နီၤနီၤ မၤဆၢၣ်မၤကျံၣ်မၤဆၢၣ်ဝံၤဘျီဒုး ထ့ကီၢ်လဲၢ်ထ့ကီၢ်ပၤ ယီၢ်ဘု လိလီၤလၢချီၣ်ပူၤန့ၣ် ယီၢ် ယီၢ်ယီၢ်ဃး အမါဒုးကွၢ်လိဒ်ကန့ၣ်လီၤနီၤ. ပှၢ်ကွၢ်ဝဲဒၣ်အဝၤဒုးမၤကန့ၣ် ကန့ၣ်ကန့ၣ်လီၤဒုး ပှၢ်တုၤမ့ၢ်လၢအဝၤလဲၤတၢ်လီၢ်ခံန့ၣ် အဝဲလိလီၤဘုလိလီၤဘုလီၤဒုး ဝဲယီၢ်ဒ်သိးအဝၤလီၤ ယီၢ်ဃး ယီၢ်ဃး တအိၣ်ဒုးတသ့ယဘၣ်နီၤ. ယံာ်ထီၣ်ယံာ်ထီၣ်လီၤဒုးသ့ ညီမိၢ်မိၢ်နီၢ်နီၢ်နီၤ. တုၤမ့ၢ်လၢသ့မိၢ်မိၢ်နီၢ်နီၢ်လီၤဒုးတၢ် အိၣ်ဝဲဒီမါဝၤခံဂၤန့ၣ် ဒီဖိခံဂၤန့ၣ် ပ ပှၢ်အဖိခွါန့ၣ် ဘျီညါခဲန့ၣ် လၢနီၢ်ဒိၣ်ဒီးလၢဝဲတဂၤဒီး ပှၢ်သ့ဒိၣ်ထီၣ်လံနီၤ အိၣ်ဒၣ်လၢနံၣ် 10 နီၤ, နံၣ် 10 လၢပုၢ်ဂၤန့ၣ် အိၣ်ဖဲန့ၣ် 4 နံၣ် 6 နံၣ်နီၤ အိၣ် 6 နံၣ်, ဖျဲၣ်ခံဂၤန့ၣ် ဘၣ်ဒီး အိၣ်ညီ 2 နံၣ်ယါနီၤ, အကန့ၢ် 8 နံၣ်နီၤ တၢ်ဖျဲၣ်ခံန့ၣ် 2 နံၣ်, လၢဝဲဂၤန့ၣ်နံၣ် 10 လၢပုၢ်ဂၤန့ၢ် 8 နံၣ်နီၤ. ပှၢ်န့ၢ် 8 နံၣ်နာ်က့ နီၢ်ဖးဒိၣ်လံယဲလီၤနီၤ ပှၤကညီလၢ မ့ၢ်တဖံးဆူၣ် မ့ၢ်တဖံးဆါဘၣ်န့ၣ်နီၤ 8 နံၣ်န့ၣ် တပြံတဂၤယဲဘၣ်ဒီး လၢအဝဲနံၣ် 10 အဂီၢ်ဒီး တၢ်တဖံးဆူၣ်တဖံးဆါဘၣ်ဒီး ဒ်သိးပှၤကညီတဖံးဆူၣ်ဖံးဆါဘၣ် ဒ်သိးဒီးအီၣ်ဘၣ်အီဘၣ်ဒီးဘျဲက့ၤ ယိန့ၣ် အဝဲဒိၣ်ချ့ယဲလီၤနီၤ. မ့ၢ်ဘၣ်ဃးလၢအပၢ်ဖံးတၢ်အပၢ်မၤတၢ်ဒီး မၤစၢၤအပၢ်ဖံးတၢ်မၤတၢ်ဒီး မၤစၢၤအပၢ်သ့နီၤ, ယီၢ်ဘုယီၢ်ဟုမတၤဒီးသ့ယဲလီၤ. ပှၢ်အိၣ်ဝဲဒီဖိမိၢ်ဒီဖိပၢ်လွံၢ်ဂၤန့ၣ်တၢ် ဒီးထီၣ်ဒီးဆီဆီဒီဒူၣ်ထံၣ်ညါန့ၣ် ထီၣ်သ့ၣ်ဖှံထီၣ်ဖးထီၣ်ဒီဒူၣ်လံယဲလီၤနီၤ, အိၣ်ညီလၢလုၢ် 10 ဆံဘျဲၣ်လံယဲလီၤနီၤ, ထီၣ်န့ၣ် 10 ဆံဘျဲၣ်ဘူးအီၤလၢ 20 ထီၣ်လံနီၤ. ပှၢ်ဆီသ့ၣ်အိၣ်ညီလၢ 40 50 ယဲနၤတဲဝဲ, ဆွံၣ်သ့ၣ်ပှၢ်အိၣ်ညီလၢဒု 10 ဘျဲၣ် 20 ထီၣ်လံနၤ, ဆွံၣ်အီၤအါအါ, သးမံညီဒီးအါအါ, ထီၣ်ဒီးအါအါလီၤနၤ, ထံၣ်ညါခဲန့ၣ် ဆီဒီးအါအါ ဝဲအိၣ်ဝဲဒၣ်တၢ်လၢကစၢၢ်ကနၢန့ၣ် ပှၢ်ဆီသ့ၣ် တနံၣ်န့ၣ်အါထီၣ်ကဲးလီၤနၤ, ဒ်သိးလၢအိၣ်လၢကစၢၢ်ကနၢန့ၣ် ဒ်သိးဒီး တၢ်ဆူးတၢ်ဆါ ဆီသ့ၣ်အဆူးဆါအိၣ်လၢညါညါရၢရၢလီၤနီၤ, ထီၣ်သ့ၣ်အဆူးဆါအိၣ်လၢညါညါရၢရၢလီၤနီၤ. ပှၢ်ပမ့ၢ်ဘၣ်တဲဒီးလၢ ဒူပူၤတဝီပူၤန့ၣ် တဲဒၣ်ဘၣ်ဒီးလၢ ဆီဒီးဘၣ်တၢ်ဆါနီၤ, ထီၣ်ဒီးဘၣ်တၢ်ဆါ, တဲဒၣ်ပှၢ် ပှၢ်ဟးဃုထီၣ်ဟးဃုဆီ ပှၤတနီၤနီၤသ့ၣ်တၢ် ဆီသ့ၣ်ပှၤလိၣ်ဘၣ်ဝဲဒၣ်အိၣ်နီၤ, တနီၤနီၤန့ၣ် ဆီန့ၣ်ပှၤလိၣ်ဘၣ်ဝဲဒၣ်အိၣ်နီၤ, ပှၤလၢညါတမံၤကၠီန့ၣ် တဲဒၣ် အီၣ်မုၢ်အီၣ်ဃဲၤလုၢ်တၢ်ထူထံပာ်ခီဒီးအိၣ်နီၤ, ဒီးအီၣ်ဃဲၤလၢထီၣ်ဒီးအိၣ်နီၤ, တနီၤနီၤန့ၣ်တၢ် လိၣ်ဘၣ်ဝဲထီၣ်လိၣ်ဘၣ်ဝဲဆီန့ၣ်နီၤ, ဆီတအိၣ်ထီၣ်တအိၣ်လၢၤဘၣ်လၢဒူပူၤတဝီပူၤန့ၣ်နီၤ, ဟးဃုစးလိာ်သးတၢ် တထံၣ်ထီၣ်ထံၣ်ဆီလၢၤဘၣ်အံၤ တဲဝဲလိၣ်ဘၣ်ထီၣ်လိၣ်ဘၣ်ဆီ တၢ်ကစူၤလီၤဒီးလၢလၢခီ ကဘၣ်အီၣ်မုၢ်ဘၣ်အီၣ်ဃဲၤဒီး တထံၣ်ထီၣ်ထံၣ်ဆီလၢၤဘၣ်တမၤကစၢ်လံ. ပှၢ်လၢအကျါန့ၣ်နီၤ, ပှၢ်တဲဝဲလၢဖိဒိၣ်မုၣ်စီၤပၤဖိမုၣ်သဒါန့ၣ် လၢညါခါန့ၣ် လၢမဟိတဟိန့ၣ် တဲဝဲ အတၢ်ဟဲပှ့ၤထီၣ်ပှ့ၤဆီလၢအပၢ်အိၣ်န့ၣ် တဲဝဲဒၣ် ခဲအံၤန့ၣ်မး အတၢ်အိၣ်ဘၣ်ဖုးတယၤနီၤ, အိၣ်လၢကစၢၢ်အိၣ်လၢကလိယါန့ၣ်န့ၣ် ဘၣ်ဘၣ်မး အဆူးအဆါတဘၣ်ကဒီးယဲဘၣ်နီၤ. အ့နၤ ပှၤတဲမးအိၣ်ဖဲလဲၣ်နၤတၢ်လီၢ်န့ၣ် အ့နၤ ပှၤတဲ ဘၣ်လဲၤဃုဂၤသ့နၤ, ပလိၣ်ဘၣ်ထီၣ်လိၣ်ဘၣ်ဆီတဘၢဘၣ်ဒီး မ့ၢ်တဃုဘၣ်ဒီး ပတၢ်ဖံးတၢ်မၤတကဲထီၣ်ဘၣ်နၤဘၣ်ဒီး ဘျီညါခဲန့ၣ်တၢ် အဝဲလဲၤစးဝဲဒၣ်လၢစီၤပၤန့ၣ်နီၤ, လဲၤစးဝဲဒၣ်စီၤပၤန့ၣ်မ့ၢ်ဘၣ် ပၢ်တ့ၢ်စီၤပၤနၤတဲဒၣ် တၢ်လၢနဖိမုၣ်န့ၣ် မ့ၢ်အိၣ်တၢ်လီၢ်အိၣ်တၢ်ကျဲဖဲလဲၣ်နၤ, တၢ်သ့ၣ်ညါက့ၤဘၣ်နၤ တဲဝဲဘၣ်စးလၢသးပျဲၢ်နၤ. ဘျီညါခဲန့ၣ် ဝဲကိးထီၣ်ဝဲဒၣ်အပျဲၢ်မိၤဆိန့ၣ်နီၤ, အပျဲၢ်မိၤဆိတၢ် ကိးထီၣ်ဝဲ ဝံၤဒီးအပျဲၢ်လၢထီၣ်မူခံဂၤန့ၣ်နီၤ. ကိးထီၣ်ဝဲဒၣ်ကဲ ပျဲၢ်ထီၣ်မူပျဲၢ်မိၤဆိ ဟဲထီၣ်လၢထံ ဘျီန့ၣ်လဲၤထီၣ်ဝဲဒၣ်လၢစီၤပၤအိၣ်န့ၣ်နီၤ, လဲၤထီၣ်လၢစီၤပၤအိၣ်ဘျီဒီး တဲဝဲဒၣ်ပှၤကစၢ်စီၤပၤန့ၣ် နကိးထီၣ်မးယၤလၢတၢ်ကိၢ်တၢ်ဂီၤန့ၣ် တၢ်လိၣ်တၢ်မဲာ်အိၣ်ညါဖးဒိၣ်ဖးထီညါခဲအံၤဒီး ယတၢ်လိၣ်တၢ်မဲာ်ဒီး တအိၣ်ဒီးတအိၣ်ထဲန့ၣ်တဲဘၣ် အိၣ်ဒီးအိၣ်က့ၤတဲဝဲ. အံၤယဲ တဲမုၢ်ဂၤခံဂၤဟဲစးဝဲဒၣ် ဘၣ်ဃးဒီးလၢ နကစၢ်မုၣ်သဒါန့ၣ်မး အလဲၤအိၣ်တၢ်လီၢ်အိၣ်တၢ်ကျဲန့ၣ်ဖဲလဲၣ်. နလဲၤဆှၢဘၣ်နမုၢ်ဂၤခံဂၤထံၣ်မး အတၢ်လီၢ်တၢ်ကျဲန့ၣ် အံၤယဲ တၢ်ဆၢကတီၢ်ခါအံၤန့ၣ် ထီၣ်သံလၢာ်ဆီသံလၢာ် တဲဝဲဒၣ်. ပှၤလိၣ်ဘၣ်ထီၣ်လိၣ်ဘၣ်ဆီန့ၣ် ပှၤဟးဃုက့ၤထီၣ်ဖိဆီဖိတဘၣ်လၢၤဘၣ်. ခဲန့ၣ်လဲၤကွၢ်ကွၢ်လၢန့ၣ်ဒီး တဃိအဟဲဟံးန့ၢ်ထီၣ် ဟဲဟံးန့ၢ်ဆီန့ၣ် မ့ၢ်တၢ်ဂုၤထီၣ်သီထီၣ်ဘၣ်သ့ၣ်သ့ၣ်ဧါ. အိၣ်ဒီးမ့ၢ်ဘၣ်လဲၤဒီးလဲၤယၤ, ပှၤတဲဖိဒိၣ် နမ့ၢ်လဲၤဒီးဘၣ်ပူၤလီၤဝဲဒီး မုၢ်ဂၤကငါနၤယ့နၤ ဘၣ်ဃးလၢလဲၤ ကၠိဘိးခီၣ်လဲၤဒီးတၢ် မုၢ်ဂၤကငါယိနၤ 10 ဧါ 20 ဧါနီၤ, မ့ၢ်တၢ်န့ၣ်လဲၤကလီလီၤဒီး ပဆိကမိၣ်တဘၣ်အံၤဘၣ်နီၤ, တၢ်ဘၣ်လဲၤတၢ်လၢကစၢၢ်ခိၣ်ကစၢၢ်ကျါဒီး မုၢ်ဂၤတလိၣ်ဘၣ်အံၤနၤ, အါလိၤလိၤ, အပမၤဆူၣ်မၤကၠီနၤဒုး ဘျီဝဲဒုး, ပှၤ ခဲန့ၣ် ဘၣ်ဃးဒီးလၢ ထီၣ်မူခံဂၤဒီး မိၤဆိတဂၤန့ၣ်နီၤ, ပှၤသၢဂၤန့ၣ်ဘၣ်ဒီး ဘျီညါခဲန့ၣ် ပျၢ်လီၤခံဘၢတၢ်လီၤနၤ, မ့ၢ်လဲၤတဂၤလီၤန့ၣ် လဲၤကိးဂၤဒဲးလီၤနီၤ. အါ တဲဝဲ, နမ့ၢ်လဲၤဒ်ယကလဲၤ ယကလဲၤဟးဘၣ်လၢ နီၢ်တဒါအိၣ်ထဲနၤ တဲဝဲ, ပှၤတလဲၤဟးဘၣ်ဘၣ် တထံၣ်ဘၣ်လၢၤဘၣ်ဖးယံာ်လံဒီး န့ၣ်တနံၣ်ခံနံၣ်လံဒီး တဲဝဲ, တၢ်တနံၣ်ခံနံၣ်သၢနံၣ်ဒုး မၤမၤသးလဲၣ် တဲဝဲဒၣ်. အါ မ့ၢ်လဲၤဘျီလီၤ အပၢ်ဒီး ဒ်သိးဒီး စီၤပၤတဲအီၤ သုမ့ၢ်လဲၤန့ၣ် လဲၤကၠီဒီးတၢ်အီၣ်တၢ်အီဒီးတၢ်ဝံတၢ်ဆၢသု, ဒီးသုလဲၤလၢသးဖိမုၣ်ညါခဲဒီး သုလဲၤန့ၣ် သုကးအီၤက့ၤ မၤအိၣ်ဆူၣ်အိၣ်ချ့ အမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် မၤတၢ်က့ၤအိၣ်ဒီးသးလၢအံၤ, ဒီးသးဝဲခီဒုးသးမိၢ် သးထံၣ်သးလံၤက့ၤ သးကလဲၤအီၤဒီး သးလဲၤတဘၣ်က့ၤဘၣ်. တလိၣ်ဘၣ်တဲဝဲ, တၢ်န့ၣ်နကဟ့ၣ်လီၤဖိမုၣ်မနုၤလီၤ. ဟ့ၣ်လီၤဒီးတၢ်အိၣ်ဒီးအိၣ်နီတမံၤဘၣ် တဲဝဲ ဟ့ၣ်လီၤ ဘၣ်ဃးဒီးလၢ တၢ်အီၣ်တၢ်အီဖဲ ကိၣ်ဖိနီဖိသ့ၣ်မတၤမး တဲဝဲ, ဖဲနကလဲၤကၠီန့ၢ်အီၤမး တဲကဲတမှဲး, တၢ်လၢဃၣ်ဃၢၤဒီးလဲၤကၠီဖျါလီၤ တဲလဲၤကၠီန့ၢ်အီၤတၢ်ဝံတၢ်ဆၢန့ၣ်ကဲလံ. ဘျီညါခဲန့ၣ် ကၠီထီၣ်ဝဲဒၣ်နီၢ်ကွဲအ့ၣ်အံသၣ်ဆၢသ့ၣ်တဖၣ်န့ၣ်နီၤ လၢညါခါန့ၣ် တၢ်ဝံတၢ်ဆၢလၢအဂၤဒုးတအိၣ်အါယံၣ်ဘၣ်ဘၣ်ဒီး အိၣ်ဝဲအံသၣ်ဆၢနီၢ်ကွဲအ့ၣ်ကျးန့ၣ်လီၤနီၤ. ဘျီန့ၣ် ကၠီထီၣ်ဝဲဒၣ်အံသၣ်ဆၢနီၢ်ကွဲအ့ၣ်ဘျီဒုးလဲၤဝဲန့ၣ် ပျဲလီၤထီၣ်ခံဒီးမုၢ်ဂၤခံဂၤ, ဒီးထီၣ်မူခံဂၤ, ဒီးမိၤဆိတဂၤ လဲၤ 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 လဲၤပျဲလီၤခံယဲၢ်ဂၤန့ၣ်, လဲၤတဲ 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 လဲၤတုၤဝဲဒၣ်လၢ ဖိၣ်ဃဲကၠီပှၢ်ပူၤအဟံၣ်န့ၣ် လဲၤတုၤလီၤဒုး ပှ့ၤ ဖိၣ်ဃဲကၠီပှၢ်ပူၤထံၣ်ညါခဲအံၤ တ့ထီၣ်ပသံဒၢးဖျၢၣ်တၢ်ပြံကမး, ကွၢ်လီၤဒၢးခီၣ်ထံးန့ၣ် ထီးဖိထီးလါဆံးအိၣ်တကရၢ်, အဒိၣ်ထီၣ်ဒီးအိၣ်တကရၢ်, အဖးဒိၣ်န့ၣ်လၢ အကံလိလၢကယၤန့ၣ်အိၣ်ဒီးတကရၢ်နီၤ, ဖဲ 50 60 န့ၣ်တကရၢ်, ဖဲအကံလိ 10 န့ၣ်အိၣ်တကရၢ်, ဖဲ 5 ကံလိဒီးအိၣ်ဒီးတကရၢ်, တၢ်န့ၣ်ထီးန့ၣ်အိၣ်တကရၢ်ညါနီၤ တဲဝဲ ဖဲ 4 ကံလိ 5 ကံလိန့ၣ်အိၣ်ဒီးတကရၢ်နီၤ, ဘၣ်ဃးဒီးလၢဆီခီန့ၣ်နီၤ မိၢ်ကနီဖးအိၣ်အိၣ်န့ၣ်အိၣ်ဒီးတကရၢ်, ဒီးဖိပြံကါဒ့နီၤအိၣ်ဒီးတကရၢ်, အိၣ်တၢ်ကဂၤကရၢ်ယဘၣ်နီၤ. ဘျီန့ၣ်တၢ် လဲၤကိးမ့ၢ်ဘၣ် စီၤပၤဖိမုၣ်သဒါမၤမနုၤလဲၣ်. အိ မ့ၢ်ဘၣ်ပျဲၢ်မိၤဆိ တဲဝဲဒၣ် ဟဲထီၣ်လၢအံၤ, မၤနီတမံၤဝဲလဲၣ် အိၣ်ဒီးဒ်တဖိယါလဲၣ် တဲဝဲ. ဘျီညါခဲန့ၣ် လဲၤထီၣ်ဝဲဒီး လဲၤထီၣ်ဝဲ ဒီတကိးယဲၢ်ဂၤန့ၣ်နီၤ, လဲၤထီၣ်တုၤဘျီဒုးတၢ် ဒီးသုဟဲမးလၢအံၤဒီး မ့ၢ်သုတၢ်လိၣ်သုတၢ်မၢအိၣ်က့မနုၤလဲၣ်. တဲဝဲမ့ၢ်ဘၣ် နီၢ်ပၤမုၣ်ဖိ အအ့ၣ်ယဲၢ်မုၢ်ဂၤခံဂၤအံၤ တဲဝဲဒၣ် တၢ်လိၣ်ဘၣ်ဝဲဒၣ်ထီးတဆီ တဲဝဲဒၣ်, ဒီးလၢဒူပူၤတဘီပူၤန့ၣ် တၢ်မဟိတနံၣ်န့ၣ် ဘၣ်ဒီးလၢထီးန့ၣ် အဆူဟဲအဆါဟဲ ဆီဒီးအဆူဟဲအဆါဟဲ တဲဝဲဒၣ်, ပှၤလိၣ်ဘၣ် ပှၤတၢ်ထူ ပှၤလိၣ်ဘၣ်ပှၤတၢ်ဂ့ၢ်ဒီးတၢ် ဖးဃုထီးတဘၣ် ဖးဃုဆီတဘၣ်လၢၤဘၣ်. လဲၤကးဝဲလၢနပၢ်ဒီးနပၢ်ဃီန့ၣ် တဲပၠးလၢနၤဒီး တဲပၠးလၢနၤဒီး မုၢ်ဂၤခံဂၤဒီးဟဲတဘၣ်ဒီး မုၢ်ဂၤဒီးဟဲဘၣ်လီၤဒီးမၢဒီးဝဲယၤန့ၣ်, အမၢယၤဒ်တမ့ၢ်လၢမၢကလီလီက့ဘၣ်, ဟ့ၣ်ဒီးဝဲယၤဒီးကျိၣ်တက့ တဲဝဲဒၣ်ဖဲဝဲဒၣ် သၢဂၤအံၤ န့ၢ်ဝဲဒၣ်တဂၤ 10 ဃီဒီးတၢ်ဘျုးတပြံက့ဘၣ် တဂၤ 10 ပဟဲဃီဒီးပတီၢ်လိာ်သးလၢပမိၢ်သးဟဲဟး, ဒီးပမိၢ်သးထံၣ်နၤက့ ဒီးပတီၢ်သးလၢပဟဲဟး, ပျဲဒီးပဟဲဆှၢပျဲဒီးမုၢ်ဂၤခံဂၤဒီးကဲက့လီၤ. သ့ၣ်ညါလဲၣ် မုၢ်ဂၤခံဂၤအံၤ တၢ်လိၣ်ဘၣ်ထီးလၢအဒိၣ်အဆံးဧါ တဲဝဲ. မုၢ်ဂၤခံဂၤန့ၣ် ကွၢ်လီၤဒၣ်ထီးဖိဒီး ကွၢ်ဝဲဒၣ်တဒူၣ်ဂ့ၤ, တဒူၣ်ဂ့ၤဒီးနၤ, တဒူၣ်ဂ့ၤ တဒူၣ်ဂ့ၤ ကွၢ်ဒီးဆီဒုး ပှၤအိၣ်မးတဘျုးကရၢ်ညါခဲနၤ. ပှၤဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤန့ၣ် တအိၣ်ဘၣ်တဲဒၣ်, ဝဲလဲၤဃုအီၣ်လဲၤဃုအီၣ်ဒၣ်လၢပှၢ်ပူၤန့ၣ်နီၤ. ပှၤကညီဟးလၢပှၢ်ပူၤဆူၣ်ယဲနီၤ, တၢ်မ့ၢ်သးဟးနာ်က့ဒုး တမ့ၢ်လၢကၠီၤကျိဘိ ကၠီၤသ့ၣ်နါ ကၠီၤချံၣ်ကၠီၤပျၢ်ဘၣ်နီၤ, ကၠီၤဝဲဒၣ်လၢ ဒ်သိးလီၢ်လ့ဂၤလၢညါန့ၣ် သိးဝဲဒၣ်လီၢ်လ့ဖးထီနၤဒ် အကျီန့ၢ်အလိဝၣ်န့ၣ်နီၤ. ပှၤဝဲကးဝဲဒၣ်မ့ၢ်ဘၣ် နီၢ်ပၤမုၣ်ဖိဒီးနဝၤမး, ယဝၤတအိၣ်ဘၣ် တဲတၢ်နံၤညါယဝၤန့ၣ် မၤတၢ်ဝံၤ မၤတၢ်တဲလီၤဒုး တဲဝဲဒၣ်သးကလဲၤဟးလိာ်ကွဲယၤ. သုဟဲတုၤလံ တဲဝဲဒၣ်မ့ၢ်ဘၣ် ပျဲမိၤဆိ ပျဲထီၣ်မူ, ဒီးသုဝဲဒၣ်ဒီး နသု ဒ်သိးဒီးပပာ်သုလၢပုၢ်လၢဝဲၢ်လီၤ, သုကစၢ်တ့အီၣ်ဖီဖီယုာ်မုၢ်ဂၤမ့ၢ် တဲဝဲဒၣ်. မ့ၢ်မၢယၤန့ၣ်ဒုး ပကစၢ်ဖီလဲၣ် ပဝဲဒုး ဘျီညါန့ၣ်ခဲန့ၣ်တၢ် မိၤဆိန့ၣ်မၤကဲထီၣ်မ့ၣ်အူနီၤ, မိၤဆိန့ၣ်မၤကဲထီၣ်မ့ၣ်အူလီၤဒုး ဘၣ်ဃးဒီးလၢထီၣ်မူဝဲတဂၤဒုးသ့ကံၣ်ဒီး မ့ၢ်ဝဲတဂၤလဲၤဒၢၣ်ထံ, တၢ်သၢဂၤန့ၣ် မၤဝဲဃုမးနၤ တဲဝဲဒၣ်, မၤဝဲဃုလီၤဒုးသး, အနီၢ်ပာ်မုၣ်ဖိန့ၣ် တဲအီၤ ဖဲတကံၤခိၣ်န့ၣ်, တကံၤခိၣ်န့ၣ်, တၢ်ညၣ်ဃ့န့ၣ်အိၣ်ဒံး တဲဝဲ နကဖီဖဲလဲၣ်မၠိလဲၣ်, ဖီယုၢ်ဃ့ဧါ လံၣ်ဃ့ဧါ, တၢ်ဖိညီညၣ်ဃ့ဧါ, ဝံၤညၣ်ဃ့ဧါ ခီညၣ်ဃ့ဧါအိၣ်, တဲဝဲ တၢ်လၢတကံၤခိၣ်န့ၣ်နီၤ, ပှၤဖိသၣ်လၢညါ ဟ့ၣ်ဂၤဖိသၣ်ခါန့ၣ် ဘၣ်ဘၣ်တသ့ၣ်ညါဘၣ်နီၤ, ဆိကမိၣ်ကဒီးတကံၤဂၤဆီၣ်ထီၣ်ဝံၤလၢ ဟီၣ်ခိၣ်ခိၣ်မဲာ်ခိၣ်ကျါန့ၣ် ရံရံမ့ၢ်ဘၣ်နီၤ, တၢ်လၢပှၤသးပှၢ်လၢညါန့ၣ် အတ့ဟံၣ်တ့ဃီန့ၣ် တဲဒၣ်မၤဝဲဒၣ် ဒီးတကံၤတၢၢ်ကိးဝဲဒၣ်, တကံၤတၢၢ်န့ၣ် မၤဝဲဒၣ် ဘၢၣ်ဖျိဝဲဒၣ်လီၤ ဖှီးထီၣ်ဝၣ်မၤန့ၣ်ဒီး ဖံဒါတဘ့ၣ်တဘ့ၣ်န့ၣ် သၢတီၤခံတီၤအိၣ်သၢတီၤအိၣ်နီၤ, ကိးဝဲဒၣ်တကံၤခိၣ်နီၤ, သုဆိကမိၣ်ကဒီးလၢတကံၤ တကံၤ တကံၤဒ်သိးအိၣ်ထံကျိနံၤ သုမွဲနံၤကျါမ့ၢ်ဘၣ်နီၤ, အဖိသၣ်ခါဒုးဘၣ်ဘၣ်တသ့ၣ်ညါတကံၤခိၣ်ဘၣ်အိၣ်နီၤ တၢ်လိၣ်န့ၣ် ပတဲဒိတဲတဲာ်တၢ်လီၤနီၤ, ပမ့ၢ်ဘၣ်တဲဒီးလၢ မိၢ်အိၣ်ဒီးဖါတံၢ်ထီၣ်မူခံဂၤန့ၣ်တဲဝဲ, ပှၤ တၢ်ဝဲမုၢ်ဂၤ အံၤနမိၣ်သးအီၣ်လၢဖဲလဲၣ်ခါလီၤ, မုၢ်ဂၤတဲအီၤ ဖဲနကဖီတခါခါလီၤ, ဘၣ်ဒီးသးဆိကမိၣ်ဒုးကဝ့ၤမးနၤ, မ့ၢ်ကန့ၣ်န့ၣ် ပျဲၢ်မိၤဆိဧၢ တဲဝဲ ဖီထီၣ်မ့မ့ၢ်အါ, ဖီထီၣ်မ့မ့ၢ်အါ ဖီလၢကပၤလၢအဒိၣ်တဖျၢၣ်န့ၣ်, ဒီးမုၢ်ဂၤသ့ၣ် ဒီးနၤသ့ၣ်ဒီး နဟဲတခီၣ်တဘျီယါအံၤ နအီၣ်ဒၣ် နအီဒၣ်ဝံၣ်မး တဲဝဲ တၢ်လၢနဟးထီၣ်ဟးလီၤလၢပှၤဟံၣ်ပှၤဃီမ့ၢ်ဂ့ၤ, နလဲၤလၢထံနၢ်ထံခံမ့ၢ်ဂ့ၤ, နအီၣ်ဒၣ်အီဒၣ်ဝံၣ်မး တဲဝဲ, ခဲကီးဒီးအီၣ်တဘျဲဘၣ်ဒီး ပမဲာ်ကဆှးယဲ သုဆိကမိၣ်လၢဘုတအါမ့ၤတအါဘၣ်, ပအိၣ်လၢပှၢ်ဃိပှၢ်ပူၤ ဘုနကွၢ်လီၤလၢဖီလၢပူၤန့ၣ် ဒီဒူၣ်ဒီး သးမၤ သးဝၤမၤဝံၤမဟါတဟါလီၤ, လၢဘုလီၢ်လံၤန့ၣ် အီၣ်မးတလၢာ်တဘၣ်အိၣ်ဒံး တဲဝဲ အီၣ်တထီးတဆီတထွံၣ်, အီၣ်မးတလၢာ်တဘၣ်, ဘျီယါခဲန့ၣ် တၢ်အမိၤဆိန့ၣ် မၤအါထီၣ်ဝဲဘုသးန့ၣ်နီၤ, တတလီၤဘျဲၣ်ဖီဒုး အပူ 10 န့ၣ်ဒီးနီၤ, အပူ 10 န့ၣ် တၢ်ထိးလီၤဝဲဒၣ်တၢ်ညၣ်ဃ့န့ၣ်နီၤ, ပှၤတၢ်ညၣ်ဃ့ဒီး အီၣ်ဖဲလဲၣ်မ့ၢ်လဲၣ်နၤ ကးလီၤသး, ဖဲကဖီမ့ၢ်လီၤ ပၢ်ထုကးကးယါ ထီၣ်ကဝံၣ်သိတၢ်မး, ဘျီခဲညါခဲန့ၣ် တၢ်အဃ့ထးတအိၣ်ယဲနီၤ, ဝဲထိးလီၤဆိဂၤက့ဂၤက့ဂၤက့ ကဲဝဲနီၤလီၤသး အီၣ်ဆိဒ်တဲဝဲ, ပှၤမၤယါထးခိၣ်ထံလီၤကၠီမတၤလီၤကၠီတၢ်လၢအိၣ်လၢ ဒူပူၤတဝီပူၤ ဘၣ်အီၣ်ဘၣ်တၢ်ညၣ်ဃ့ယါနီၢ်ခဲနီၢ်ခိလဲၣ်နၤ, ဘျီညါခဲန့ၣ် အဝဲဟ့ၣ်လီၤဝဲမုၢ်ဂၤခံဂၤန့ၣ် တဂၤတက့ တဂၤတလိၣ်ဂၤလိၣ်မး, ဒီးဖါတံၢ်ထီၣ်မူခံဂၤန့ၣ် တဂၤတလိၣ်, ဒီးမိၤဆိကစၢ်ဃံထီၣ်တလိၣ်နီၤ, မိၤဆိနာ်က့ မိၤဆိလီၤနီၤ, မိၤဆိလၢတသံထိၣ်သံလံယဲဘၣ်နီၤ, အမံၤလၢမိၤဆိတၢ်လဲၣ်နီၤ တမ့ၢ်လၢမိၤဆိဟးလၢပှၢ်ပူၤတမ့ၢ်ဘၣ်, အဝဲန့ၣ်ကိးလၢမိၤဆိ, မိၤဆိယါန့ၣ်လီၤနီၤ. ပှၤ ဘျီခဲန့ၣ် တ့အီၣ်ဖီအီၣ်ဒုးဝံၤလံ, ဘျီန့ၣ်အိၣ်ကလၢကအီၣ်လီၤနၤ, အိၣ်လၢကအီၣ်လီၤဒီးခွဲးလီၤမ့ၤခွဲးလီၤထံမတၤဒုးဝံၤလံဒီး အိၣ်လၢကစီၣ်လီၤကအီၣ်လီၤဒီး ဒ်သိးလၢ ဖိၣ်ဃဲကၠီပှၢ်ပူၤန့ၣ်ဟဲက့ၤလံ, ဒီးဖိခွါခံဂၤ, ဒီးဖိခွါခံဂၤဒီးနီၢ်ကစၢ်တဂၤ ဟဲက့ၤဒီး ဟဲက့ၤ ဟဲက့ၤ ဟဲက့ၤဝံဝဲဒၣ်တဂၤတဝံၤနီၤ လၢထၢၣ်ပူၤန့ၣ်, ပှၤဟဲက့ၤ ဟဲက့ၤတုၤလီၤန့ၣ် ဟ့ၣ် ကလီၤ, ပျဲမိၤဆိ တုၤလီၤလံဧါ, တဲဝဲတုၤလံဒီး, ပျဲမိၤဆိန့ၣ် နဟဲဒၣ်ဒီးနတၢ်လိၣ်တၢ်မၢအိၣ်မံၤမံၤဧါဒီး, နမိၣ်သးထံၣ်နၤယဲဒီး ပျဲမိၤဆိ, ပျဲထီၣ်မူ မိၣ်သးထံၣ်ဝဲယၤ တဲဝဲမိၣ်သးဟဲလၢနိၣ်ဖး ယလဲၤတိလၢမုၢ်ဂၤခံဂၤအံၤ, မၢဟဲလီၤဒုးဟဲညီ ဒီးမုၢ်ဂၤခံဂၤတၢ်လိၣ်တၢ်မၢမနုၤလီၤ တဲဝဲ ဒီးဆၢကတီၢ်ဘၣ်လၢတၢ်ယီၤထီၣ် ကါအံၤဒီး ကၢ်လိၣ်ဘၣ်ဝဲဒၣ်ထီဖိဆီဖိမး ဒီးကမၤတၢ်ဖံးတၢ်မၤ ဒ်သိးဒီးအီၣ်မုၢ်အီၣ်ဃဲၤမး တၢ်ပှၤလၢညါအလုၢ်လၢ်န့ၣ် လုၢ်လၢ်တအိၣ်ယါန့ၣ်ဒီးဘၣ်မၤယါန့ၣ်လီၤ တဲဝဲ ဒီးမ့ၢ်လိၣ်ဘၣ်ဒုးအိၣ်ဝဲဒုး ထီအဆီအဖဲလိၣ်ဘၣ် အဒိၣ်အဆံးအအိၣ်ကိးမံၤလီၤ တဲဝဲ ဟဲက့ၤတုၤလံဒီး တဲဝဲအီၣ်မ့ၤဘျီဃီ, ဘျီညါခဲန့ၣ် က့ၤကၠီလီၤအီၣ်မ့ၤအီၣ်ဝဲဒၣ်မ့ၤဘျီဃီနီၤ, ဒီးဖိခွါခံဂၤ နီၢ်ကစၢ်တဂၤ ဒီးအမါတဂၤနီၤ, ဒီး အိၣ်ဝဲဒၣ်လီၤတဲာ်ဝဲဒၣ်တဂၤ 10 န့ၣ်နီၤ, အဂၤ 10 န့ၣ် ဒီးတၢ်ဒ်သိး မုၢ်ဂၤခံဂၤနီၤ, မုၢ်ဂၤခံဂၤဒီးဖါတံၢ်ထီၣ်မူခံဂၤ, ဒီးဖါတံၢ်မူဆိတဂၤ ဒီးဖိခံဂၤ, ဒီးအမါတဂၤ, အအိၣ်ဝဲဒၣ်ခွံဂၤလဲၣ်နီၤ. အိၣ်ဝဲဒၣ်မ့ၤခွံဂၤန့ၣ် တဲဒၣ်ပှၤထံၣ်လိာ်သးန့ၣ် တခီတဘျီန့ၣ်မုာ်မး, အီၣ်တဲအီၣ်တဲ, မ့ၤပူ 10 န့ၣ် အီၣ်လၢာ်ပျီၢ်လီၤ တဲဝဲ ထွံၣ်ဂီၢ်မးတအိၣ်လၢၤဘၣ်. မ့ၤပူ 10 န့ၣ် အီၣ်လၢာ်ပျီၢ်ဒုး တဲဝဲဒၣ်အီၣ်မ့ၤလၢာ်ညီဒီးထွံၣ်ဂီၢ်တအိၣ်လၢၤ, တလိၣ်ဘၣ်တဲထွံၣ်န့ၣ်, ဖီထီၣ်န့ၢ်က့ၤအီၤလၢအသီတၢ်လီၤ, ဃ့ၢ်ဒီးန့ၢ်အီၤတပူအခံပူန့ၣ် အီၣ်ဝဲဘျဲလီၤ. ဘျီညါခဲန့ၣ် အီၣ်မ့ၤအီထံဝံၤဘျီလံ, ဝံၤဘျီဒီး ဃ့ၢ်ဒၣ်န့ၢ်ဝဲထွံၣ်ဆၣ်န့ၣ်နီၤ, ဒီးတဲဝဲ, နဟဲက့ၤဝံမတၤလီၤ ဒီဖိပၢ်သၢဂၤတဂၤတထၢန့ၣ်, အ့ တဝံသးနီတမံၤဘၣ် တဲဝဲဒီး တၢ်မၤဆါလဲၤဒီးန့ၢ်အီၣ်ညီ ချံးတဖိတဘ့ၣ်ခံဘ့ၣ် ဒီးတခိးတဘိခံဘိ, ဒီးတၢ်ဖိညီတဒုခံဒုမး တဲဝဲ, အံၤသုက့ၤဒီးက့ၤကၠီအီၤ တဲဝဲ. ဘျီန့ၣ် မုၢ်ဂၤခံဂၤန့ၣ် တဲဝဲကဲ ဖိဒိၣ်ယံၤ မုၢ်ကဟဲန့ၢ်သး, သးဖီၣ်န့ၢ်သးဆီဂီၤ, အဝဲ ဖီၣ်န့ၢ်နဆီန့ၣ် မ့ၢ်လၢမုၢ်ဂၤဒီး နကမၤပဒိၣ်အဆံးဧါ, မုၢ်ဂၤခီဒုး အၢ ယန့ၣ်ဘှဲၣ်လီၤကွၢ်ထံၣ်မး, မုၢ်ဂၤန့ၣ် ဘှဲၣ်လီၤဝဲဒၣ်န့ၣ်နီၤ, ဘှဲၣ်လီၤ သးကမၤတၢ်တဒူၣ်န့ၣ် တၢ်တခါန့ၣ် တဲဝဲ, သးလိၣ်ဘၣ်တၢ်တတၢ်န့ၣ်လီၤ. ဘျီခဲန့ၣ်ဂၤဖီၣ်န့ၢ်ဝဲဒၣ်အီၤန့ၣ် တဂၤခံဘ့ၣ် တဂၤခံဘ့ၣ်န့ၣ်နီၤ, တဂၤခံဘ့ၣ် တဂၤခံဘ့ၣ်, ခံဂၤန့ၣ်လွံၢ်ဘ့ၣ်နီၤ. ပှၢ်နီၢ်နီၢ်ဒုးတၢ်အံၤဒုး တယၢဒုးတယၢဒံးဘၣ်နၤ တဲဟဲကၠီက့ၤကဃီဒီး, အ့ တလိၣ်ဘၣ်မုၢ်ဂၤတဲ နလိၣ်မ့ၢ်အါန့ၣ်ဟံးကၢ်ဃီ, လၢနမ့ၢ်ဟဲဘၣ်တဲဟဲဘၣ်တီဒီး ဟဲဟ့ၣ်က့ၤက့လၢခံန့ၣ်ချုးလီၤ. အၢ မ့ၢ်ကန့ၣ်ဖိဒိၣ် နမ့ၢ်ဟ့ၣ်မုၢ်ဂၤ, နသူၣ်မ့ၢ်နၢၤ နသးမ့ၢ်နၢၤဃီဒီး နဖီၣ်န့ၢ်နီၢ်မုၢ်ဂၤနီၢ် ယဲၢ်ဘ့ၣ်ဃုဘ့ၣ်, မုၢ်ဂၤကက့ၤကၠီဒံး. ဘျီညါခဲန့ၣ် ပှၤမုၣ်ပှၢ်ဧၢ တဲဖီၣ်န့ၢ်မုၢ်ဂၤတဂၤယဲၢ်ဘ့ၣ်တဂၤယဲၢ်ဘ့ၣ်ဒီး တၢ်ကစၢ်လိၣ်ဘၣ်ဝဲ လၢခံဒီး မ့ၢ်ကစၢ်မ့ၢ်ဟဲဘၣ်တဲဟဲဘၣ်တီဒီး ဟဲဟ့ၣ်က့ၤဒၣ်ဝဲက့လၢခံ, အၢဒီး တဲမ့ၢ်ကန့ၣ်ဒီးကန့ၣ် သးဖီၣ်န့ၢ်အီၤဒၣ်ဝဲ. ဘျီညါခဲန့ၣ် ဖီၣ်န့ၢ်ဝဲဒၣ်ဆီန့ၣ်တဂၤယဲၢ်ဘ့ၣ်န့ၣ်နီၤ. ဖီၣ်န့ၢ်ဝဲဒၣ်ဆီတဂၤယဲၢ်ဘ့ၣ်ဘျီဒုးတၢ်, အမုၢ်ဂၤတဲအီၤ, ခါဒုးနဖီၣ်န့ၢ်ယၤဝံၤလံ ယကဘၣ်က့ၤလီၤ. သနာ်က့ဒုး ယဟ့ၣ်နက့ဒုးတပှဲၤဘၣ် မုၢ်ဂၤဟဲဟ့ၣ်နၤလၢဂီၤခဲတဂီၤ. တလိၣ်ဘၣ် မုၢ်ဂၤတဲ ဖဲနခဲကချိတဘျီန့ၣ်မး, လၢဂီၤခဲတဂီၤဒုးပတတဲဘၣ် တဲဝဲ. ဖဲနဟဲမ့ၢ်ချိတခီဘျီန့ၣ် နဟဲဟ့ၣ်က့ၤသ့, တၢ်ပကဲထီၣ်ပှၤကညီန့ၣ် တဲလၢဂီၤခဲတဂီၤနာ်က့ဒီး တခီဘျီန့ၣ်အိၣ်ဒီးတၢ်သ့တၢ်ဘျးကဲအိၣ်ဒံး တဲဝဲဒၣ်. တဲဝဲဒၣ် အၢဒီး ခီဒုးတၢ်ဘျုးဒိၣ်မး ဖိဒိၣ်မုၢ်ဂၤကက့ၤဒီးလီၤနီၤ. ဒီးတၢ်ခံဂၤသၢဂၤန့ၣ်မးတက့ၤဧါ. အၢ တၢ်ခံဂၤသၢဂၤသ့ၣ်ညါဘၣ် အဝဲဟဲတုၤလီၤဒုး ကွၢ်လၢကယၤလီၤ. က့ၤလၢဂီၤခဲတဂီၤသ့လီၤဒီးပှၤခံဂၤသၢဂၤအံၤ. အ့ မုၢ်ဂၤက့ၤလီၤဒီး အ့ဟ့ၣ်အီၣ်နၤဒီး ချံးတဘ့ၣ်, တဟ့ၣ်လီၤတဂၤန့ၣ် ချံးဘီတဂၤတဘ့ၣ်နီၤ ဒီးတခိးန့ၣ်တဂၤတဘိ ဟ့ၣ်လီၤဝဲဒၣ်. ပၢ်ဒီးဖိဒိၣ်နဟဲပှ့ၤမးန့ၣ် တၢ်ဒ်ဒီးနဟ့ၣ်အီၣ် ပျဲၢ်ပှၤတချံးဒီးတခိးယါအံၤ ပသူၣ်ခုသးခုဒိၣ်မး ပတအီၣ်ဘၣ်အီဘၣ်ဘၣ်. အ့ မုၢ်ဂၤဧၢ ဘၣ်နီတမံၤဘၣ်. မုၢ်ဂၤန့ၣ် ကၠီထီၣ်ဝဲချံးဒီးတခိးဒီးက့ၤဝဲဒၣ်န့ၣ်နီၤ. က့ၤ က့ၤ က့ၤတုၤဝဲဒၣ်လၢအဟံၣ်န့ၣ် က့ၤတုၤလၢအဟံၣ်လီၤဒုးတၢ်, အထံၣ်ထီၣ်ဝဲဒၣ် အဖိအဝၤထံၣ်ထီၣ်ဘျီဒုးတၢ်, ဒီးကၢ်လီၤပှၤမုၣ်ပှၢ်န့ၣ် လဲၤပှ့ၤဆီနဟါကၠီတချံးတခိး, ဒီးနစ့ နဟါကၠီမးဆီတဂၤယဲၢ်ဘ့ၣ်ညါန့ၣ် နစ့ကူအီၤ, လဲၤကၠီမးစ့ 10 ဒီး 20 ဒီး အၢ ကူဒီးတကူဘၣ် တဲဝဲဖိဒိၣ်ခံဂၤန့ၣ် အသူၣ်ဘၣ်သးသ့ကမး တဲဝဲဒၣ်စ့တပှဲၤအီၤနာ်က့န့ၣ်, တၢ်ပလိၣ်ဘၣ်ဝဲဒၣ်ယဲၢ်ဘ့ၣ်လီၤဒီး အဝဲဟ့ၣ်လီၤပှၤယဲၢ်ဘ့ၣ်လီၤတဲလၢ မ့ၢ်လဲၤဘၣ်တဲလဲၤဘၣ်တီဒီး လဲၤဟ့ၣ်လီၤက့ၤအစ့ ယန့ၣ်တၢ်လီၤ. အၢ တၢ်ဘျုးဒိၣ်မး တဲဝဲပှၤမုၣ်ပှၢ်ဧၢ, ဟးထီၣ်ဃီ, ဖိမုၣ်သးအီၣ်ချံးညါ မိၢ်သးအီၣ်တခိးညါလံ, တဲဝဲအီၣ်ဘၣ်ချံးညါ အီၣ်ဘၣ်တခိးညါမးဖးယံာ်လံဒီး, ပတတုၤလၢကစၢၢ် ပတတုၤလၢကလိလၢၤဘၣ် ကၢ်အံၤပှၤမိၢ်သးအီၣ်ချံး မိၢ်သးအီၣ်တခိးယဲၢ်, အၢဒီးအၢဒီး အဝဲဒၣ်ဒီးပအီၣ်ဝံၤလံ တဲအီၣ်ဝံၤလၢ ဖိဒိၣ်တဂၤန့ၣ်အဒၢးန့ၣ် တဲပအီၣ်လၢဖိဒိၣ်အဒၢးန့ၣ် တဲဝဲဒၣ်ပအီၣ်ပဖီယုာ်ပှၤတၢ်ဖံးတၢ်ညၣ်ဒီးဝံၣ်ကနးယလီၤ တဲဝဲဒၣ်. အၢဒီးသုအီၣ်ဝံၤလံဒီး ဝဲပကဖီက့ၤပတၢ်လိၣ်လီၤ, အသုမ့ၢ်ဖီဒီးပအီၣ်ဝဲကယၤ တဲဝဲဒၣ်. ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤ, ဖိၣ်ဃဲကၠီပှၢ်ပူၤနီၤ, ပကပာ်မတုာ်ဒီးဖဲတတီၤနီၤ, နီၣ်ဂံၢ်လွံၢ်တတီၤဒီးကဘၣ်ပာ်မတုာ်ဒီးနီၤ, န့ၣ်တနၣ်ရံၣ်ဘျဲၣ်လီၤလံနီၤ, မ့ၢ်တဲထီတလၢဒီးအသုအါဂၤဒီးအိၣ်ဒီးကနၣ်တကဲအံၤဘၣ်နီၤ, မၤတဘၣ်ဘၣ်နီၤ, အါဂၤဒီးအါမံနီၤ, ဘၣ်ဃးလၢနီၣ်ဂံၢ်လွံၢ်ဒီး ပကပာ်မတုာ်ဖဲအံၤ ပကလဲၤဆူဒီးနီၣ်ဂံၢ်ယဲၢ်နီၤ. နီၣ်ဂံၢ်ယဲၢ်ဒီးကမၤဝဲသးဒ်လဲၣ်, မၤမုာ်တမုာ်ဒီးတသ့ၣ်ညါဘၣ်နီၤ, အိၣ်ခိးကနၣ်ယါနီၤ. နီၣ်ဂံၢ်ယဲၢ်ကတီၤဒီး မၤမုာ်ဒ်လဲၣ် တမုာ်ဒ်လဲၣ်ဒီးတသ့ၣ်ညါဘၣ်နီၤ. နီၣ်ဂံၢ်လွံၢ်ဒီးပပာ်မတုာ်ဖဲလီၤ. တမူတကိးပုၢ်ကၠီဝဲခွါဖိဒိၣ်ကၢ်လံ, မၤသ့အီၣ်ထီၣ်အီၣ်ထီၣ်ပူၤဖီက့ၤလီၤသး ယဆိကမိၣ်ဒုးနီၤ. တနၢ်မက့ဒုးဖဲ တၢ်ယဲၢ်ဆဲးတဆဲးဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူဒီးတၢ်တဲလီၤနီၤ. တဲဝဲဒၣ်လၢ ဖိၣ်ဃဲကၠီပှၢ်ပူၤန့ၣ် ဒ်သိးဒီး အပျဲၢ်မိၢ် ဆိဒီး အပျဲၢ်ထီၣ်မူခံဂၤသၢဂၤန့ၣ် တုၤမ့ၢ်လၢ ဟဲတုၤဝဲဒၣ်လၢ အနီၢ်ပၤမုၣ်အိၣ်တဘျီဒီး အဝဲက့ၤက့ၤတမုာ်လၢၤဘၣ်. အဝဲတဲဝဲဒၣ်နီၢ်ပၤမုၣ်ဖိန့ၣ်နီၤ, တမ့ၢ်ဘၣ် နီၢ်ပၤမုၣ်ဖိဧၢ, တဲဝဲဒၣ်သးဝဲဒၣ်ဒီး သးကဟဲအိၣ်က့ၤဒီးနၤလီၤ. သးအိၣ်ဒီးနပၢ်ဒုးဘျဲလံ. သးအိၣ်ဒီးနပၢ်န့ၣ် ဒ်သိးဒီးသးအိၣ်လၢဝ့ၢ်ပူၤဒီး ဒ်သိးဒီးတထံၣ်ထီၣ်မုၢ်ထံး တထံၣ်ထီၣ်လါထံး တနၢ်ဟူထိၣ်ကီး တနၢ်ဟူလံၣ်ကီး တဲဝဲဒၣ်. အအံၤဒီးတၢ်ဟဲအိၣ်ဒီးနၤလၢအံၤဒီး တမ့ၢ်လၢခူခိၣ်ဝ့ၢ်ပူၤဘၣ် နာ်က့ဒုးအိၣ်မုာ်အိၣ်ယုၢ်မး, တၢ်ကသူၣ်တၢ်ကသွံး တဲဝဲန့ၢ်ဘၣ်ကလံၤလၢအစီဆှံဆှံလီၤ. ထံသ့ၣ်ဒီး အီၣ်ဘၣ်ထံဂ့ၤထံဝါန့ၣ် နအိၣ်လၢခူခိၣ်ဝ့ၢ်ပူၤဒီး နဘၣ်အီထံန့ၣ် မ့ၢ်အဂ့ၤဧါတဂ့ၤဧါဒုးတထံၣ်ထံထံးဘၣ်, တဲနအီၣ်မ့ၤနာ်က့ဒုးတထံၣ်မ့ၤအထံးဘၣ်. မ့ၢ်ဟဲဝဲဒၣ်အကျဲပိၢ်စၢ်ဒ်လဲၣ်ဒုး ပတသ့ၣ်ညါဘၣ်, မ့ၢ်တကဆှီဘၣ် မ့ၢ်ကဆှီဧါန့ၣ် ပတသ့ၣ်ညါဘၣ် တဲဝဲဒၣ်. မ့ၢ်ဟဲအိၣ်ဒီးနၤလၢအံၤဒုး ဒ်သိးဒီး ပအီၣ်မ့ၤပအီၣ်ထံနာ်က့ဒုး ပထံၣ်ဘၣ်မ့ၤထံထံထံး တဲဝဲဒၣ်. ပကသါဘၣ်ဝဲဒၣ်ကလံၤလၢအဆှံလၢအဂ့ၤလီၤ တဲ ကလံၤလၢအကဆှီ တကးဘၣ်မဲာ်ညါဒီးတၢ် ပအိၣ်လၢသ့ၣ်ကျါလၢဝၣ်ကျါဒီး ထိၣ်ဖိကီးလံၣ်ဖိကီးဒီး တယုၢ်တညိဂ့ၤမး, တပှဲၤဒီးတၢ်မုာ်တၢ်ယုၢ်တၢ်နံၤမှံတၢ်အဲၣ်တၢ်ကွံလီၤ တဲဝဲ. နီၢ်ပၤမုၣ်ဖိတဲအီၤ မ့ၢ်ဘၣ်, အပျဲၢ်မိၤဆိ အပျဲၢ်ထီၣ်မူဧါ, တသ့ၣ်ညါအိၣ်သုဘၣ်, တဲသုအိၣ်န့ၣ် ယၤမ့ၢ်မုာ်ခီဒုးသုအိၣ်, သုမ့ၢ်မုာ်ဘၣ်ခီဒုးမၤတဘၣ်ဘၣ်, တဲကွၢ်လၢ နသုအိၣ်မုာ်တလိၣ်န့ၣ် တနါမ့ၢ်က့ၤဒုး သုမ့ၢ်အိၣ်န့ၣ်ယၤဒုး တၢ်မ့ၢ်သးတဘီၣ်ဒ်သိးဒီး နအိၣ်န့ၣ်ယပၢ်ဘၣ်, တဲဝဲနသုဘၣ်ဖံးအီၣ် နသုဘၣ်မၤအီၣ် နဘၣ်ဆှုအီၣ် နဘၣ်ယီၢ်အီၣ် တဲဝဲဒၣ်. တၢ်မ့ၢ်သးတကးဘၣ်မဲာ်ညါ မ့မ့ၢ်လၢ တၢ်ဒိးတၢ်လၣ်တၢ်ဖံးတၢ်ညၣ်တကျါန့ၣ်ဒုး နဃုအီၣ်မ့ၢ်မုာ်ဒီးနကစၢ်အိၣ်ဘၣ်, တဲဝဲဒၣ် နဃုအီၣ်မ့ၢ်တမုာ်ဘၣ်ဒီး နတအီၣ်ဘၣ်ဒံးဘၣ်. ဘၣ်တၢ်နီတမံၤဝဲလဲၣ်, နီၢ်ပၤမုၣ်ဖိ, တဲဝဲဒၣ်, သးဝဲဒုးသးဟဲအိၣ်ဒီးနၤမုာ်လံ, သးဘၣ်ဒီးသးတက့ၤလၢၤဘၣ်. ကွၢ်လၢနၤ တၢ်နအိၣ်မ့ၢ်မုာ်ဒီးအိၣ်, တအိၣ်မ့ၢ်မုာ်ဘၣ်ဘျီဒီးက့ၤအိၣ်ဒီးတၢ်ပၢ်န့ၣ်သ့ သးတက့ၤလၢၤဘၣ်, တဲဝဲသးအိၣ်ညီဖဲလီၤ. ဒီးဘျီန့ၣ် အိၣ်ဝဲဖဲန့ၣ်ဘျီဒုးတၢ် ပှဲၤနံၤပှဲၤသီလဲၣ်, နီၢ်ဝဲကွဲးဒၣ်ဝဲဒၣ် နီၢ်ပၤမုၣ်ဖိဝၤန့ၣ်, နီၢ်တဲဝဲဒၣ်တမ့ၢ်ဘၣ်, နီၢ်ပၤမုၣ်ဖိဝၤဧၢ, တဲဝဲလဲၤဟးယုၤကွၢ်သးလၢ ပှၢ်ခိၣ်ပှၢ်ပူၤက့မး, တဲဝဲဒၣ်, သးနၢ်ဟူမၤထိၣ်ကီးလံၣ်ကီးအံၤပှၤ, တဒ်သိးဒီးသးအိၣ်လၢနမံၤပှၢ်လၢဝ့ၢ်ပူၤဘၣ်, တဲဘၣ်ဃးလၢ အိၣ်လၢကစၢၢ်အိၣ်လၢကနၢယါအံၤပှဲၤ, ဒီးတၢ်ကသူၣ်တၢ်ကသွံးထံလၢဂ့ၤထံလၢဆံထံလၢဆံထံလၢကပီၤ ဒီးပအီၣ်ဘၣ်မ့ၤသ့ၣ်ဒီးပထံၣ်မ့ၤအထံး, ပအီထံသ့ၣ်ဒီးပထံၣ်ဘၣ်ထံအထံးလီၤ တဲဝဲ. သးအိၣ်ဒီးနမံၤပှၢ်လၢဝ့ၢ်ပူၤန့ၣ် သးတထံၣ်ဘၣ်မ့ၤအထံးထံအထံးဘၣ်. အဟဲပိၢ်စၢ်ကလဲၣ်န့ၣ် ပတကျၢၤပတခီဘၣ်. မ့ၢ်ဟဲအိၣ်ဒီးနၤလၢဒုး ထံၣ်ဘၣ်မ့ၤအထံး ထံၣ်ဘၣ်ထံအထံး, ဒီးပအီလုၢ်ဘၣ်ထံသ့ၣ်ကဆှဲကဆှီလီၤ တဲဝဲဒၣ်. နကွၢ်လီၤလၢထံကျါန့ၣ်ပှဲၤ ဒီးဝဲဒၣ်ညၣ်ဖိဒ့ၣ်ဖိလီၤ. တဲဝဲညၣ်ဖိဒ့ၣ်ဖိဒီး ဆွဲၣ်တဒီအိၣ်ဝဲဒၣ်ကိးမျိုးကိးမျိုးလီၤ. နမ့ၢ်ဆိကမိၣ်လီၤသးထံထံထံဃီန့ၣ် ပကဲထီၣ်ပှၤကညီဖိဒီး ပအိၣ်လၢထံနၢ်ကွၢ်ကၠီယါဒုး ဒ်သိး အဂ့ၤဝဲဒၣ်တဘိယ့ၣ်, တဲဝဲဒၣ်အီဘၣ်ထံအဆှံ အီဘၣ်ထံဂ့ၤ, န့ၢ်ဘၣ်ကလံၤလၢအဆှံ န့ၢ်ဘၣ်ကလံၤလၢအဂ့ၤ, တဲနမ့ၢ်အိၣ်ဘၣ်ဖိလၢခူခိၣ်ဝ့ၢ်ပူၤဒ်သိးဒီးနမံၤပှၢ်အိၣ်ဒၣ်န့ၣ် ကလံၤကလီသ့ၣ်ဟဲဝဲဒၣ်လၢအကိၢ်သွါ, တဲဝဲဒၣ်, ဟဲဝဲဒၣ်လၢအကိၢ်သွါ, ကလံၤန့ၣ်မ့ၢ်အဟဲဝဲအကျဲဒ်လဲၣ်, အဟဲဘၣ်မနုၤလဲၣ်မနုၤလဲၣ်န့ၣ် ဟဲဘၣ်က့ၤနၤလၢလီၢ်ခံန့ၣ် တခီတဘျီန့ၣ် အဝဲကဲထီၣ်ဝဲဒၣ်တၢ်ဆူးတၢ်ဆါသ့ၣ် တကလုာ်ဘၣ်တကလုာ်ယဲလီၤ တဲဝဲဒၣ်. မ့မ့ၢ်နအိၣ်လၢထံနၢ်ကွၢ်ကၠီယါခီဒုး မ့မ့ၢ်လၢနတၢ်ဆူးတၢ်ဆါမ့ၢ်အီၣ်နၤသ့ၣ် တၢ်ဆူးတၢ်ဆါယိယိလီၤ တဲဝဲ ကကဲထီၣ်တၢ်ဆူးတၢ်ဆါလၢအအၢအၢသီသီန့ၣ်တအိၣ်ဘၣ်. နအီဘၣ်ထံဆှံ နအီဘၣ်ထံဂ့ၤ, တဲဒၣ် မ့ၢ်ဝဲဒုး မ့မ့ၢ်လၢတၢ်ဆူးတၢ်ဆါမ့ၢ်အီၣ်နၤတခီဘျီဒီး အိၣ်ဒၣ်လၢတၢ်ညၣ်ဂၢၢ်တၢ်ခိၣ်ဆါတၢ်သကံတၢ်ပဝံ တၢ်ဘၣ်မုာ်အီၣ်ဒိၣ်ဒိၣ်ဆံးဆံးလီၤ တဲဝဲဒၣ် နကဘၣ်တၢ်ဆါလၢအအၢအၢသီသီဒုးတအိၣ်ဘၣ်. မ့မ့ၢ်အိၣ်လၢဝ့ၢ်ပူၤဒုး တၢ်ဘၣ်ယိၣ်တၢ်ဘၣ်ဘှီဒုးအါဒိၣ်မး, တၢ်နၢဃံး တၢ်နၢဃိ တၢ်နၢ အုၣ်တၢ်နၢကျၢ်အိၣ်ဝဲဒၣ်အမျိုးနမျိုးကလုာ်နးကလုာ်လီၤ တဲဝဲ. အၢဒီးမၤဘၣ်ဘၣ်, နီၢ်ပၤမုၣ်ဖိဝၤတဲအီၤ မ့ၢ်မိၣ်သးဟးအီၤဒီး ယကဟးပၠးအံၤနၤဒီး တၢ်တနံၤညါခဲအံၤ. ဘျီညါခဲန့ၣ် နီၢ်ပၤမုၣ်ဖိဝၤန့ၣ် ဘုၣ်လီၤဝဲဒၣ်ထွံၣ်ဘျီဒီး အိးထီၣ်ဝဲဒၣ်ဒီးထွံၣ်န့ၣ် လဲၤထီၣ်ဝဲဒၣ်လၢပှၢ်ပူၤန့ၣ်နီၤ. လဲၤ လဲၤမ့မ့ၢ်ထွံၣ်န့ၣ် တဲဒၣ်မ့ၢ်ဝၢ်လီၤဘျီန့ၣ် ပှၤမီတမီတမံၤ မီတမံၤ အမါချံ အမါတခိ အမါတၢ်ဖိကူ အမါတၢ်ဖိညီသ့ၣ်ညါဘၣ် မီလဲၤလၢ်န့ၣ် တဲဝဲ. ပှၤလဲၤ လဲၤဝဲန့ၣ် ပှၤန့ၢ်ယဲချံဒု ခံဘ့ၣ်သၢဘ့ၣ် လွံၢ်ဘ့ၣ်ယဲၢ်ဘ့ၣ် တတီၤလွံၢ်ဘ့ၣ်ယဲၢ်ဘ့ၣ် တတီၤခံဘ့ၣ်သၢဘ့ၣ် တခိအီၤတတီၤခံဘိသၢဘိ တၢ်ဖိညီတတီၤတဒုခံဒု တဲဒၣ်ဝဲလဲၤဟးဒၣ်န့ၣ် တဲဒၣ်တနံၤမုၢ်န့ၣ်ဒီး ဟးက့ၤဝဲလၢမုၢ်ဃ့လီၤလၢ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လံနီၤ. ပှၤန့ၢ်ဝဲဒၣ်ချံအတခိအတၢ်ဖိကူအတၢ်ဖိညီန့ၣ်န့ၣ် ညီဝဲဒၣ်တဂၤတဝံဖိယဲန့ၣ်နီၤ. လၢထၢၣ်ပူၤန့ၣ်န့ၣ် ဝဲဒၣ်တဂၤတထၢၣ်နီၤ. ပှၤလဲၤဝဲဒၣ်န့ၣ် တကန့ၢ်တဂၤတထၢၣ်လံဘျီဒုး ဟးက့ၤဝဲဒၣ်န့ၣ် ဟးက့ၤတုၤလီၤဒုးတၢ် ဃိက့ၤဝဲဒၣ်န့ၣ်နီၤ. ဃိက့ၤဘျီဒုး ဃိ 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 နၤဃိ ယၤဃိ နၤဃိ ယၤဃိ ဃိဘျီဒုး တၢ်သ့ဃၢၤသ့ဆှံဝဲဒၣ်န့ၣ် သ့ဃၢၤသ့ဆှံဝဲ လဲၤဝဲဒၣ်အပှ့ၤတၢ်ဖိကူပှ့ၤတၢ်ဖိညီပှ့ၤနီၤ. ပှၤကွၢ်လီၤလၢထံထၣ်ခီန့ၣ်နီၤ. မ့ၢ်ညၣ်ပီကံၢ်အမါညၣ်ပျးဟဲနလဲၤလီၤတၢ်ပှ့ၤတၢ်ဖုန့ၣ်တၢ် ညၣ်ပီကံၢ်ညၣ်ပျးညၣ်ဘုညၣ်ထီနီၤ. ဟဲထီၣ်အီၣ်ဝဲဒၣ်တၢ်သူၣ်ပှ့ၤတၢ်ပှ့ၤန့ၣ်နီၤ တၢ်သူၣ်တၢ်ပှ့ၤလီၤဆူန့ၣ် ပှၤကွၢ်လီၤဒုးဒ့ၣ်ဖိညၣ်ဖိလဲၤလဲၤ နဝဲဒုး ပှၤ ဒ်သိးဒီးမိၢ်ဖိဒီးဖါတံၢ်ထီၣ်မူခံဂၤန့ၣ် ပှၤတဲဝဲဒၣ် မ့ၢ်ဝဲဒုး ညၣ်ဒုးမ့ၢ်မိၣ်သးအီၣ်ညၣ်ဒုးအိၣ် နတဲဝဲဒုးတဘၣ်ကိၢ်ဘၣ်ဂီၤဘၣ် မ့မ့ၢ်လၢဒ့ၣ်ဖိညၣ်ဖိ မ့မ့ၢ်လၢထိၣ်ဖိလံၣ်ဖိနၤ ကဲ မိၤဆိတဲအီၤ နတဲလဲၤလိာ်နကွၢ်လဲၤလိာ်ပှၤ က့ၤသၣ်ဃ့ထီၣ်ဃီ ယတၢ်ကခံးလီၤဒီး အၢဒၣ်တဲဝဲမ့ၢ်ဒီးဘၣ်ကရီယံဒီး ဘျီယတၢ်အက့ၤတုၤကၢ်လီၤဝဲဒၣ်န့ၣ် ကၢ်လီၤသၣ်ဃ့ထီၣ်ဝဲဒၣ်လၢကီၢ်လၢ်ဒ့န့ၣ်နီၤ. ကီၢ်လၢ်သၣ်ဃ့ထီၣ်လၢကီၢ်လၢ်ဒ့လီၤဒုး သၣ်ဃ့ထီၣ်ဝဲဒၣ်တဃ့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 န့ၣ်န့ၣ် ညီနီၤခံဃ့လၢသၢဃ့ယဲနီၤ. န့ၢ်ဝဲဒၣ်ခံဃ့သၢဃ့လီၤဒုးပှၤဃ့လံ န့ၢ်ဝဲဒၣ်ဒုးပှၤ တၢ်ညၣ်ဃ့ဒုးအိၣ်ညီဒုးအိၣ်ညီတဘျုးထီၣ်လံက့နၤ တၢ်မ့ၢ်တၢ်ဒိၣ်တၢ်ထီဒုးတမ့ၢ်ဘၣ်နီၤ. မ့ၢ်ဖဲယုၢ်ဖိဃဲဖိလံၣ်ဖိထိၣ်ဖိတၢ်န့ၣ်လီၤနီၤ. ပှၤမ့ၢ်တၢ်တုၤလၢတၢ်အါထီၣ်အါထီၣ်လီၤဒုးတၢ် နီၢ်ပၤမုၣ်ဖိန့ၣ်တဲအီၤတမ့ၢ်ဘၣ် နပျဲမိၤဆိပျဲထီၣ်မူဧါနၤ. တၢ်ညၣ်ဃ့တကျါဒီးအိၣ်ဒီး အါထီၣ်အါထီၣ်တယံာ်ယံာ်ဒီးဟးဂီၤလီၤအံၤ နက့ၤဝံဟ့ၣ်အီၣ်ဂၤယမိၢ်ဒီးယပၢ်ဒုးမး ဒီးယပျဲယဘီၣ်တကျါန့ၣ် နက့ၤဝံန့ၢ်ဘၣ်ယပၢ်ဒီးယမိၢ်ဒီးယပျဲတကျါန့ၣ်သ့ ဒီးယဝဲၢ်တကျါန့ၣ်နီၤ ကဟ့ၣ်ဒုးအီၣ်ကိးဂၤဒဲး အိၣ်ဒီးတတဲမ့ၢ်က့ၤဝံဒုး ကဟ့ၣ်လီၤနမိၢ်ဒီးနပၢ်လီၤဒုး နမိၢ်နပၢ်ဒီးကဟ့ၣ်ဒုးအီၣ်လီၤဝဲအသးနီၤ တၢ်ဆိကမိၣ်ဒုး တဲဝဲနဟ့ၣ်လီၤသးမိၢ်သးပၢ်န့ၣ် ကဲလိၣ်ဟးနီၤလီၤပျၢ်လီၤ. အၢဒီးမ့ၢ်ယၤန့ၣ်လိၣ်ဂီၤဒီး တဲဝဲဘျီညါခဲန့ၣ် ပှၤဝဲထံၣ်ဝဲဒၣ်ဃးန့ၣ်တဂၤတဖျၢၣ်နီၤ ဖါတံၢ်ထီၣ်မူဒီးဖါတံၢ်မိၤဆိန့ၣ်နီၤ ဖါတံၢ်ထီၣ်မူခံဂၤဒီးဖါတံၢ်မိၤဆိတဂၤန့ၣ် ထံၣ်ဝဲဒၣ်ဃးန့ၣ်နီၤ ထံၣ်ဝဲဒၣ်လၢဝံမုၢ်န့ၣ်နီၤ ဘျီညါခဲန့ၣ်တၢ် ထံၣ်ဃးဝံၤလံ တုၤလၢမုၢ်ဆ့ၣ်လါဝီဘျီဒုး တ့ၢ်န့ၢ်ဝဲဒၣ်တၢ်ညၣ်ဃ့န့ၣ်နီၤ ခံဃးနီၤ တဲဝဲဒၣ်ချံးဘီနီၤ ချံးဘီဒီး ချံးဘီ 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 ချံးဒုး အိၣ်ဝဲဒၣ်ချံးတီအိၣ်ဒုး နန့ၢ်ကိးမံၤလီၤနီၤ တၢ်ဒ်သိးပှၤကညီစှၤဒ်ယါန့ၣ် ဘၣ်ဃးလၢချံးဒုးအိၣ်ကိးမံၤလီၤနီၤ ဘျီန့ၣ်ဝံထီၣ်ဝဲဒၣ်ချံးန့ၣ်တဂၤနီၤ လၢတၢ်ဖံးတၢ်ညၣ်ဃ့န့ၣ်ခံဂၤ က့ၤဝဲဒၣ်န့ၣ်နီၤ က့ၤ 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 က့ၤတုၤဝဲဒၣ်လၢစီၤပၤဝ့ၢ်န့ၣ် က့ၤတုၤလၢစီၤပၤဝ့ၢ်ဃီဒုးတၢ် စီၤပၤကွၢ်လီၤပှၤ ပျဲမိၤဆိပျဲထီၣ်မူနလီၤမၢ်မးဖးယံာ်ညါခဲဒီး နဟဲက့ၤဝံသူဟဲက့ၤဝံပှိၤမတၤလီၤ ဟဲက့ၤဝံအီၣ်ကးဘုဘ့ၣ်ဘုသးတဂ့ၤ ဘုဘ့ၣ်ဘုသးလၢအိၣ်ဖျိန့ၣ်ဒီး စီၤပၤဟဲက့ၤဝံဘုဘ့ၣ်ဘုသးဒ်တမ့ၢ်ဘၣ် တဲဝဲ နဖိမုၣ်ဧၢ မ့ၢ်ဟဲက့ၤဝံန့ၢ်နတၢ်ဖံးတၢ်ညၣ်အံၤ တဲဝဲ ဒီးတၢ်ဖံးတၢ်ညၣ်န့ၣ် တဘၢဘၢန့ၢ်ညါမ့ၢ်ဘၣ်လီၤ သ့ၣ်ညါဘၣ်န့ၣ် မ့မ့ၢ်နကွၢ်ကွၢ်မး တဲဝဲ ဘျီညါခဲန့ၣ်တၢ် က့ၤထီၣ်တုၤလီၤဒုး ဆီလီၤဝဲဒၣ်ဃးန့ၣ် သၢဖျၢၣ်န့ၣ်နီၤ ဆီလီၤဝဲဒၣ်ဃးသၢဖျၢၣ်လီၤဒုး ပှၤ စီၤပၤကွၢ်လီၤဒီးမ့ၢ်ကဲဃဲနၤ တၢ်ညၣ်လဲၤလဲၤဒီး တၢ်ညၣ်ဃ့လဲၤလဲၤဒီးကွၢ်လၢတဂၤအံၤ ချံးဘီ ချံးဘီနီၤ, ချံးတီၢ်အိၣ်ဧါ, ဖိမုၣ်ဖိခွါဟိးထီၣ်အံၤ, နပုၢ်ဆှၢန့ၢ်သုတၢ်အံၤ သုကစၢ်ကွၢ်မၤက့ၤ. ပှၤဒ်သိးဒီးအဝဲၢ်ကျါဝဲဒုးတထံၣ်ဘၣ်ဝဲဒၣ်ချံး ထံၣ်ဘၣ်ဝဲဒၣ်တခိးဘၣ်နီၤ. ဟဲဒီးကွၢ်ဝ့ၤဝီၤဝဲဒၣ်န့ၣ် မ့မ့ၢ်လၢတၢ်ညၣ်ဃ့အီၤဒီးဟဲကွၢ်လီၤဒီးနၤပ့ၢ်ယၤပ့ၢ် နၤအ့ၣ်ထုးယၤအ့ၣ်ထုးန့ၣ်, ပှၤ ဘၣ်ဃးဒီး ယဖိမုၣ်တဒါအံၤ အဝၤဒုးဃုအီၣ်တၢ်သ့မး, အီၣ်ဘၣ်အီဘၣ်တၢ်လၢအဘျုးအဖှိၣ်က့မးနီၤ ဆိကမိၣ်ဝဲဒၣ် တဲဝဲဒၣ်မ့ၢ်ဘၣ် ကစၢ်စီၤပၤဧၢ, မိၤဆိဒီးဖါတံၢ်မူ ဆိဒီးဖါတံၢ်ထီၣ်မူခံဂၤန့ၣ် တဲဝဲဒၣ်မ့ၢ်ဘၣ် ကစၢ်စီၤပၤ, ယဲဒၣ်ဒုးယတဲညီနၤလၢလိၤလိၤလီၤ, ယအိၣ်ဒီးနၤဒုးတမုာ်လၢၤဘၣ် တဲဝဲ, ယလဲၤအိၣ်ဒီးနီၢ်ပၤမုၣ်ဖိလၢန့ၣ်လီၤ. ယဝဲဒၣ်ဒုး ယလဲၤအိၣ်မုာ်လၢန့ၣ်လီၤ တဲဝဲဒၣ် ယအိၣ်န့ၣ်ဒုးမုာ်မး, အိၣ်လၢကစၢၢ်ကလိ အိၣ်လၢ ပှၢ်ခိၣ်ပှၢ်ပူၤညါန့ၣ်န့ၣ် ပှၤနနၢ်ဟူဘၣ်ထိၣ်ကီး နနၢ်ဟူဘၣ်လ့ၣ်ကီး နနၢ်ဟူဘၣ်တၢ်ဖိတၢ်လံၤကီးအမျိုး ဒီးအမျိုးမ့ၢ်လဲၤလီၤလၢထံကျါအီၤန့ၣ်, တဲဝဲဒၣ်နကွၢ်လီၤန့ၣ် ညၣ်ဖိဒုးအိၣ်ဝဲဒၣ်အမျိုး ဒီးအမျိုးလဲၤဟဲထီၣ်ဝဲဒၣ် တမျိုးဘၣ်တမျိုး တမျိုးဘၣ်တမျိုး. စီၤပၤတဲအီၤမ့ၢ်ဧါန့ၣ်နီၤ, ပျဲၢ်မိၤဆိပျဲၢ်ထီၣ်မူ ဒီးနီၢ်ပၤမုၣ်ဖိအိၣ်တၢ်လီၢ်န့ၣ် ဒ့ၣ်ဖးအါညၣ်ဖးအါညါခဲဧါ. ဒ့ၣ်ဖိညၣ်ဖိဒုးဖဲကအီၣ်ဘၣ်သးလီၤ တဲဝဲဖဲန့ၣ် ဝဲန့ၣ်ဒုး ပနၤမ့ၢ်ပၠးလီၤနၤ နတၢ်န့ၣ်မိၣ်သးလၢဟးပၠးမၤက့လဲၣ်နၤ တဲဝဲ. လိၣ်လဲၤပဒံးဘၣ် ကစၢ်စီၤပၤဧၢ တဲဝဲ, နမ့ၢ်လိၣ်လဲၤဘၣ် တဲ နသးပှၢ်လဲၤတကဲဘၣ်, နမ့ၢ်လဲၤဘၣ်ဖုးနလဲၤတတုၤဘၣ် ဘၣ်သ့ၣ်သ့ၣ် ပဝဲဒၣ်ပမ့ၢ်ဟးလီၤန့ၣ် တုၤဘၣ်ဒုးနလိၣ်ဆိကမိၣ်ဘၣ် တဲဝဲဒၣ်. ပဝဲဒၣ်အံၤ ဂုၢ်ဖးဒိၣ်တမၤချ့သးဘၣ်, မ့ၢ်မၤချ့သးန့ၣ် ဖးချ့ညါ တဲဝဲ. ဒီး ဖါတံၢ်စီၤပၤတဲနာ်က့ဒုး အါတၢ်တဲလီၤ တဲယကက့ၤလီၤ. ဟ့ဒီးပျဲၢ်မိၤဆိတဲန့ၣ် ကလဲၤညီနီၢ်ကီၢ်, လဲၤဝဲဒီးတဲ အိၣ်နနၤဒုးဘျဲလံ တဲနၤယိယိလီၤ. တမ့ၢ်လၢနဒူယၤဟ့ယၤဒုးတမ့ၢ်ဘၣ် တဲတၢ်ယအိၣ်နနၤတမုာ်ဘၣ်. ဒ်သိးအိၣ်ဖဲခီန့ၣ် တၢ်ကိၢ်တၢ်ဂီၤဒ်သိးဒီး အီၣ်မ့ၤသ့ၣ်န့ၣ် တထံၣ်မ့ၤထံးဘၣ်, အီၣ်ထံအီၤန့ၣ် တထံၣ်ထံထံးဘၣ်. အဝဲန့ၣ်လဲၤအိၣ်လၢန့ၣ်ခီန့ၣ် တၢ်နကသးဘၣ်ကလံၤလၢအဂ့ၤ ကလံၤလၢအဆှံ, ထံလၢအဂ့ၤ ထံလၢအဆှံ, တဲဝဲ. ဘုဖိမ့ၤဖိသ့ၣ်လၢနကစၢ်ဖံးအီၣ် နကစၢ်မၤအီၣ် အဝဲန့ၣ်တဲဝဲ. ခဲတၢ်ခဲလၢာ်ခဲဆ့န့ၣ် အဝဲန့ၣ်အဆှီဆှီဆှံဆှံခဲလၢာ်လီၤ တဲဝဲ. ဘျီညါခဲန့ၣ် ဝဲတဲဒီးစီၤပၤဝံၤလီၤ ဝဲဘါလီၤစီၤပၤဝံၤလီၤ ဝဲဟးက့ၤဝဲဒၣ်န့ၣ်နီၤ. ဟးက့ၤလီၤဒီး ပမ့ၢ်ဘၣ်တဲဒီးလၢ မုၢ်ဂၤခံဂၤနီၤ လဲၤပှ့ၤဝဲဒၣ်အဆီန့ၣ် ပှၤဟဲကးဝဲန့ၣ် ပှၤ ဒိၣ်မုၢ်ပှၢ်ဒီးနလဲၤန့ၢ်ဆီဖဲလဲၣ်နၤ. တဲဝဲဒၣ်ဆီဒုးမ့ၢ်မိၣ်သးဒုးလၢ န့ၣ်န့ၣ် အိၣ်ဒီးဒူၣ်အိၣ်ဒီးထၢနၤ မိၣ်သးဒိၣ်အိၣ် မိၣ်သးဆံးအိၣ် ထီဒီးထီအိၣ် ပှၤ ဘျီညါခဲန့ၣ်ဝဲက့ၤတဲဘၣ်လိာ်သးန့ၣ်နီၤ. လၢ ဒိၣ်မုၢ်ပှၢ်ခံဂၤန့ၣ် အလဲၤပှ့ၤဆီလၢထံခံန့ၣ် တဲဝဲဒၣ် ပှၤအိၣ်လၢန့ၣ်န့ၣ် တဒဲ တဲဝဲ အိၣ်တဒၢး တၢ်ဘုၣ်ထီၣ်ဘုၣ်ဆီဒုးအါမး တဲဝဲဒၣ်. ထီၣ်ဆီဖဲကဒိၣ်ဘၣ်န့ၣ် အိၣ်ဒီဒူၣ် တဲ မိၣ်သးဆါဝဲဒၣ် မိၣ်သးဆါဝဲဒီဒူၣ် ထီၣ်ဖးဒိၣ်အိၣ် ထီၣ်ဖိအိၣ် တဲဝဲ. ဘျီန့ၣ် တၢ်လူဒူပူၤတဝီပူၤဂီၤဒီး တၢ်ထီၣ်တအိၣ်ဆီတအိၣ်ဘၣ်နီၤ တၢ်တနီၤနီၤမိၣ်သးပှ့ၤဘုၣ်ဝဲအိၣ်နီၤ တနီၤနီၤဒီးပှ့ၤလၢ မၤတၢ်ထူတၢ်ဂ့ၢ်အီၤဒီးအိၣ်နီၤ. ပှၤကွဲထီၣ်လိာ်သးန့ၣ် ပှၤကညီန့ၣ်အဂၤ 20 န့ၣ် တဲဝဲဒၣ်. ပှၤကညီန့ၣ်အဂၤ 20 န့ၣ် ကွဲထီၣ်လိာ်သးကလဲၤပှ့ၤဝဲဒၣ်ထီၣ်ဒီးဆီန့ၣ်နီၤ. ပျၢ်လီၤထီၣ်ခံဒီးလဲၤဝဲဒၣ်န့ၣ်နီၤ. လဲၤ လဲၤ လဲၤတုၤဝဲဒၣ်လၢ နီၢ်ပၤမုၣ်ဖိအိၣ်ဝဲဒၣ်အတၢ်လီၢ်န့ၣ်နီၤ. လဲၤတုၤလီၤဒုးတၢ် ပှၤ ဖိဒိၣ်မုၣ်ဧၢ ဟဲတုၤဒီးလံ တဲဝဲ. ဒီးမုၢ်ဂၤဒီးဟဲယၤဒီးဘၣ်နီတမံၤဝဲလဲၣ် တဲဝဲ. ဘျီညါခဲန့ၣ်အံၤ ဖိဒိၣ်မုၣ်တဲဝဲလၢ သးဟဲဟံးန့ၢ်ဆီန့ၣ် သးဟ့ၣ်နက့တတိၤဘၣ် သးဟ့ၣ်တိၤက့ၤ. ဒီးမုၢ်ဂၤဒီးနဟဲဟ့ၣ်တိၤက့ၤဒီးဘၣ်နီတမံၤဝဲလဲၣ် အိၣ်ဘဲဘဲချုးဒံးလီၤ တဲဝဲ. ဃုဒီးနဟဲအါလီၤ တဲဝဲ နဟဲမၤလီၤ. တဲဝဲဒၣ်ဟဲဒီးလိၣ်ဘၣ်ဒီးထီၣ်တနီၤ ဒီးဆီတနီၤမး ဟဲကွၢ်ပၠးဝဲ မၤကွၢ်ဝဲဂ့ၤယၤတဂ့ၤယၤသ့ၣ်ညါဘၣ်. မ့ၢ်ယဟဲဆှၢဒီး ယဟဲဆှၢညီ, ယဟဲဆှၢဒီး ယဟဲဟ့ၣ်လီၤဝဲဒၣ်နစ့အံၤ, ဒီးတနၤမ့ၢ်က့ၤဒီး သးကပှ့ၤအါထီၣ်တဘ့ၣ်ခံဘ့ၣ်ဒီး သးကက့ၤပှ့ၤဘုၣ်မး တဲဝဲဒၣ်. ဒီးမုၢ်ဂၤဒီးမ့ၢ်လိၣ်ဘၣ်ဒီး ဟဲပှ့ၤနၤ တဲဝဲ. ပှၤ တဘျီညါခဲန့ၣ် ပှၤ အဝဲဘုၣ်လီၤဝဲထီၣ်နဘှဲၣ်လီၤဝဲဒၣ်ဆီန့ၣ်, ပ ပှၤတဒူၣ်န့ၣ် ကွၢ်ဝဲဒၣ်ထီတဂ့ၤဂ့ၤ ကွၢ်ဝဲဒၣ်ဆီတဂ့ၤဂ့ၤန့ၣ်နီၤ, ပှၤတဲမၤတဘၣ်မးနၤ ဖိဒိၣ်မုၣ်ဖိဒိၣ်ခွါ, နထီၣ်ကျါ နကဆါညီခဲလၢာ်လီၤ. တၢ်ကဆါခဲလၢာ်လီၤ မ့ၢ်သ့မ့ၢ်ဘၣ်န့ၣ် တဲဝဲဒၣ်, သနာ်က့ဒီးအါတလၢလံမး တၢ်ကပာ်က့ၤဖဲတဒူၣ်လီၤ. တဒူၣ်ဒီးတၢ်ကဘုၣ်ဒီးတနံၣ်ခံနံၣ်ဒီးအါထီၣ်ဒီးဝဲ, ဒီးဆီနာ်က့ တၢ်ကပာ်ဖဲတဒူၣ်ခံဒူၣ်ယဲလီၤ. ပှၤမ့ၢ်ပှ့ၤန့ၣ် တၢ်ကဆါခဲလၢာ်လီၤ တဲဝဲ. ပှၤဘျီညါခဲန့ၣ် ပှၤကညီဂၤ 10 န့ၣ် တဲလီၤသးနၤ, ပှၤဘၣ်ဃးလၢဆီဒီးထီၣ်လၢပကပှ့ၤညါခဲလၢာ်ဒီး ပဃူလိာ်သး, အအံၤဒုးပမ့ၢ်ပှ့ၤခဲလၢာ်ဒီး ပက့ၤဆါလံန့ၣ်ဒုး ကဘၣ်အီၣ်ဘၣ်ဒံး. အါ တဲလီၤသးအီၣ်ဘၣ်ဝဲသု, ပၢၢ်ဒီးပပှ့ၤခဲလၢာ်ဒီး ပှၤဂၤ 10 ဒီး တၢ်ပၢၢ်ပဝံန့ၢ်ကၠီလၢ, ဒီးထီၣ်သ့ၣ်အဖးဒိၣ်ဒီးအိၣ်, အဆံးအီၤဒီးအိၣ်, အါ မၤဘၣ်ဘၣ်တဲဝဲ မ့ၢ်ကန့ၣ်န့ၣ် ပကမူဆိတကဝီၤ, မ့ၢ်လီၤပက့ၤငါန့ၢ်ပှၤလၢတဝီပူၤန့ၣ် ပမၢဟဲဝံစၢၤဟဲမူစၢၤမး. မ့ၢ်ကန့ၣ်ဒီးကန့ၣ်, ဘျီညါခဲန့ၣ်တၢ်, ခဲလၢာ်အံၤန့ၣ် ဖိဒိၣ်မုၣ်, နထီၣ်ဒီးနဆီအံၤခဲလၢာ်အံၤ, မ့ၢ်နကဆါယဲၢ်ဆံးယၤလဲၣ်နီၤ, မုၢ်ဂၤကပှ့ၤလိညီခဲလၢာ်ဒ် မ့ၢ်ကန့ၣ်, မုၢ်ဂၤဂၤ 10 န့ၣ် မုၢ်ဂၤကပှ့ၤလိညီခဲလၢာ်လီၤ. သ့ၣ်ညါလဲၣ်နၤ မုၢ်ဂၤတဲ တၢ်ပှဲၤဒုးမ့ၢ်ဘၣ်ဆါဒုးဘၣ်ဆါညီလၢနွံမၢဃိးမၢယဲၢ်သုနၤ, မုၢ်ဂၤဒီး, မုၢ်ဂၤဂၤ 10 န့ၣ်တဲလိာ်သး, ပှၤထီၣ်ပှဲၤအံၤဆီပှဲၤအံၤဒုး, တၢ်နွံမၢဃိးမၢလီၤဒုး, တၢ်ဃိးမၢန့ၣ် ပမ့ၢ်က့ၤဆါက့ၤဒုး, ကဘၣ်န့ၢ်လၢတကလးဘျဲၣ်ဒံး, ကဘၣ်အိၣ်ဘၣ်တကဝီၤဒီး တၢ်မ့ၢ်တကဝီၤနာ်က့, ပကဘၣ်ငါဒီးပှၤညီတနီၤ. ဖိဒိၣ်မုၣ်မ့ၢ်ကန့ၣ်န့ၣ်, နမ့ၢ်ဆါဃိးမၢန့ၣ် တဲမုၢ်ဂၤကဟ့ၣ်လီၤဆိနၤလွံၢ်မၢ, တၢ်ဖိတၢ်လံၤထီၣ်ဖိဆီဖိကျါ မုၢ်ဂၤကကၠီၤဆိတကဝီၤ, လၢဂီၤမး မုၢ်ဂၤဟဲဟံးလီၤက့ၤကန့ၣ်ကဲဧါ, အကဲလံ မုၢ်ဂၤတဲဘၣ်နီတမံၤဘၣ်. ပှၤတဘျီန့ၣ် မုၢ်ဂၤတကျါန့ၣ် ပတဖိဖီၣ်ဝဲထီဖီၣ်ဝဲဆီ က့ၤကၠီၤဝဲဒၣ်တကဝီၤနီၤ, က့ၤကၠီၤဝဲဒၣ်တကဝီၤဘျီဒုးတၢ်, အဝဲက့ၤတုၤဒီးအဝဲကၠီၤဝဲဆိလၢဆံးဆံးလၢနီၤ, က့ၤတုၤလီၤဒုး က့ၤတဲဘၣ်ဝဲအဖိဝၤတၢ်, အဖိဝၤဒုးကွဲထီၣ်ဝဲဒၣ်တမူတကိးတဂၤခံဂၤ, ဟဲမူဝဲဒၣ်ထီၣ်လၢအဒိၣ်တကျါနီၤ, ဒီးထီသ့ၣ် က့ၤဝံဝဲဒၣ်လၢနီၤ သ့ၣ်ညါခဲန့ၣ်ဝဲန့ၣ်, ဘၣ်ဃးဒီးလၢနီၢ်ပၤမုၣ်ဖိန့ၣ် ဝဲပာ်တီၢ်ဝဲဒၣ် အထီန့ၣ်ခံဒူၣ်နီၤ, အထီန့ၣ်ခံဒူၣ်, ဘျီန့ၣ်ပာ်တီၢ်ဝဲဒၣ်ထီန့ၣ်ခံဒူၣ်ဒီးဆီန့ၣ်ခံဒူၣ်နီၤ, ဘျီညါခဲဒီးပှၤဟဲမူက့ၤဘျီဒုးလၢာ်လီၤနီၤ, ပှၤဟဲမူလၢာ်လီၤဒုးတၢ်, ပှၤက့ၤဆါဝဲလၢန့ၣ်တၢ် ပှၤတနီၤနီၤသ့ၣ်လိၣ်ဘၣ်ထီအိၣ် လိၣ်ဘၣ်ဆီအိၣ်ဒံး, ပှၤက့ၤဆါဒီးပှၤပှ့ၤ, ပှၤဒွးလၢပှၤတဘၣ်လဲၤမူတဘၣ်လဲၤ နီတကၠိၢ်ဘၣ်ဒီး အိၣ်ဒီးပှၤဟဲဆါလံဒုးပှ့ၤသ့လံဒီး ထီတအိၣ်ဆီတအိၣ်ဘၣ်, ပှၤတနီၤနီၤပှ့ၤဝဲတဒုအိၣ်ခံဒု, ပှ့ၤဝဲတဒုအိၣ်ခံဒုအိၣ်နီၤ. ဘျီညါခဲန့ၣ် ပှၤပှ့ၤ ပှ့ၤပှ့ၤပှၤတၢ်လၢညီက့နၤ, ပှၤမုၣ်ပှၢ်ဂၤ 10 န့ၣ် ဟးဆါဝဲဒၣ်န့ၣ်နီၤ, ဟးဆါဝဲဒၣ်ဒီးပှၤပှ့ၤတၢ်လၢာ်လံ. ပှၤပှ့ၤတၢ်လၢာ်လီၤဒီး ကစၢ်အီၣ်ဘၣ်ဝဲအတိမံၤဒုး အိၣ်ညီလၢအမၢယဲနၤ တဲဝဲဒၣ်. တဂၤတမၢတဂၤတမၢညီက့နီၤ အီၣ်ဘၣ်ဝဲ, ကစၢ်သးခုဝဲက့နီၤ. ပှၤပမ့ၢ်ဘၣ်တဲဒီးလၢ ဖါတံၢ်စီၤပၤနၤ, ဖါတံၢ်စီၤပၤဒီးမုၢ်ဂၤစီၤပၤန့ၣ် နနၢ်ဟူထီၣ်ဝဲဒၣ်အဖိမုၣ်နီၢ်ပၤမုၣ်အဂ့ၢ်အကျိၤလီၤဒီး, ပှၤဝဲအိၣ်တတိၤလၢၤဘၣ်, နမိၢ်သးလဲၤဟးပၠးဝဲဒၣ်လၢ အဖိမုၣ်တၢ်လီၢ်တၢ်ကျဲန့ၣ်, အဖိမုၣ်ဒီး အိၣ်လံၤဝဲဒၣ်လၢခူခိၣ်ဝ့ၢ်ပူၤဒီး ဝဲလဲၤအိၣ်ဝဲလၢ ထံနၢ်ကွၢ်ကၠီ ထံနၢ်ထံခံ အိၣ်ဝဲမုာ်ဒီး တၢ်လၢဝဲဒီးကဘၣ်မ့ၢ်လၢဖးမုာ်ညါ, မ့ၢ်တမုာ်ဘၣ်ဒီးအိၣ်ဝဲတမုာ်ဘၣ်. ပှၤဝဲဆိကမိၣ်ဝဲတဲဝဲဒၣ်အမါန့ၣ် ကဲ ပှၤမုၣ်ပှၢ်ပလဲၤဟးပၠးညီလၢ ဖိမုၣ်သဒါအိၣ်ထံၣ်ဧါ. အမါတဲအီၤ လဲၤမုာ်ဝဲ အဖိပှၢ်, လဲၤမုာ်သးလဲၤလဲၤလဲၤညီနၤန့ၣ်, တၢ်ကၢၣ်တၢ်ကျိဒိၣ်မး, ဘၣ်လဲၤတၢ်တပူၤယံၤတပူၤထီဒီး ဘျီညါခဲန့ၣ်ဝဲအိၣ်ဒီးနီၤ, ပှၤအိၣ်ဒီးဒီးဒီး တၢ်ဆၢကတီၢ်န့ၣ် ဘၣ်ဒီးလၢဘၣ်ကိၢ်ဘၣ်ဖဲးဒီးလံနီၤ, ဘၣ်ကိၢ်ဘၣ်ဖဲးလီၤဒီးတၢ်, မ့ၢ်ဘၣ်ဃးဒီးလၢအမါန့ၣ် ကိၢ်ဒီးဖဲးဒီးလံနီၤ, ကိၢ်ဖဲးဒီးလံဒီး ဖါတံၢ်မိၤဆိဒီးဖါတံၢ်ထီၣ်မူန့ၣ် တၢ်ပှၢ်ဘျီညါခဲန့ၣ် ပျၢ်ထီၣ်ဝဲဒၣ် နီၢ်ပၤမုၣ်ဖိဝါခံဒီး နီၢ်ပၤမုၣ်ဖိခွါခံဂၤန့ၣ် အိၣ်ဖဲးတ ဘျီညါခဲန့ၣ် အဖဲးတပှၢ်တၢ်န့ၣ် မၤညီလၢလဲၤထီၣ်တကဲး မၤညီလၢ နွံဖိချံဃိးဖိချံညါခဲက့နၤ, မၤညီလၢနွံဖိချံဃိးဖိချံလီၤဒုး ဘၣ်ဃးဒီးဖဲ အဟံၣ်ဆၢလၢ်တပၤန့ၣ်နီၤ, ပှၤအပျဲၢ်မိၤဆိန့ၣ် တၢ်ကူၣ်ထီၣ်ဝဲဒၣ်နီၤ, တၢ်ကူၣ်ထီၣ်ဘၣ်ဃးလၢ အပျဲၢ်မိၤဆိတဂၤဒီးအပျဲၢ်ထီၣ်မူန့ၣ်ခံဂၤတဲဝဲကဲ နီၢ်သဒါဝၤဧၢ, တဲဒၣ်တၢ်ကက့ၤဃုန့ၢ်ဝဲဒၣ် ဘၣ်ဃးဒီးတၢ်ချံတၢ်သၣ်ဒ်တဲဝဲ, တၢ်ကက့ၤဃုန့ၢ်ဒၣ်တိၢ်ရ့ၣ်ချံ, ပနွဲၣ်ချံ, သဲးချံ, တၢ်ကသူၣ်လီၤညီနဟံၣ်ဆၢလၢ်တကျါအံၤန့ၣ် တအဲၣ်အီၤဒီး, တဲနကးဒၣ်ကန့ၣ်ဘၣ်လဲၣ်, လိၣ်လၢနသူၣ်မုာ်ဂီၤတဲဝဲ, တၢ်ဖိတၢ်လံၤရဲၣ်န့ၣ် တဲဘၣ်ဃးလၢတခိးပနွဲၣ်တိၢ်ရ့ၣ်မၤအိၣ် နမ့ၢ်သူၣ်ဘျီန့ၣ် တဲမ့ၢ်သူၣ်ဘျီန့ၣ် မ့ၢ်သၣ်လီၤန့ၣ် ကူၣ်လၢနအီၣ်လီၤ တဲတဘၣ်ကိၢ်ဘၣ်ဂီၤဘၣ်, တလိၣ်ကးဘၣ် တဲဟဲသူၣ်လီၤ နဃုန့ၢ်အချံမ့ၢ်ဘၣ်န့ၣ် ဟဲသူၣ်လီၤ, ပက့ၤဃုလၢစီၤပၤတၢ်လီၢ်ဒုးဘၣ်ဝဲသၢ တဲဝဲ, ဘၣ်ဃးလၢတိၢ်ရ့ၣ်မၤအိၣ်တခိးပနွဲၣ်ဒုး အိၣ်ဝဲယၤတဲအိၣ်ဒီဒူၣ်ဒီး ဘျီညါခဲန့ၣ် ဖဲးဝဲဒၣ်ဝံၤဘျီဒုး အိၣ်က့ၤလၢဘၣ်လိကီလီၤနီၤ, ဘၣ်လိကီဘျီဒုး မ့ၢ်ဘၣ်ဃးဒီးလၢ ဖါတံၢ်ထီၣ်မူဒီးဖါတံၢ်မိၤဆိန့ၣ် က့ၤဃုန့ၢ်ဒၣ်တိၢ်ရ့ၣ်မၤအိၣ်ချံန့ၣ်နီၤ, ဘၣ်ဃးလၢသဲးချံမီၤချံ တဘျုးမုၢ်မတၤမုၢ် ကၠီဝဲဆိဆိလိၣ်လိၣ်လီၤနီၤ, ကၠီဝဲဆိဆိလိၣ်လိၣ်လီၤဒုးတၢ် ဟဲပဲလီၤဝဲဒၣ်တဘျုးမုၢ်အီၤ တပဲလီၤက့ၤနီၤ, ပဲလီၤဝဲဒၣ်ကတၢၢ်တၢၢ်ထံကျိန့ၣ် ဝဲသူၣ်လီၤဒီးဝဲဒၣ်သဲးန့ၣ် ကတၢၢ်တၢၢ်ထံကျိန့ၣ်နီၤ, လီၤလၢလၢ်တပၤန့ၣ်နီၤ. ဘၣ်ဃးဒီးထံကျိနံၤန့ၣ် ယၢ်ပာ် ယၢ်ပာ် ယၢ်ပာ်န့ၣ် သူၣ်လီၤတိၢ်ရ့ၣ်မၤအိၣ် တိၢ်ရ့ၣ်မၤအိၣ်တခိးပနွဲၣ်န့ၣ် ကတၢၢ်တၢၢ်နီၤ, ယၢ်ပာ် ယၢ်ပာ်န့ၣ်နီၤ. ပှၤတိၢ်ရ့ၣ်မၤအိၣ်ကတၢၢ်တၢၢ် ယၢ်ပာ် ယၢ်ပာ်န့ၣ် မၤသးဖဲးဖိကျီဃိထီၣ်ဝဲ ကနၣ်သ့ၣ်ဃံမုၢ်ကွၢ်ဃံမုၢ်န့ၣ် ကျီသံဝဲဒၣ်ပာ်ဝဲထိ သ့ၣ်ဖိဝၣ်ဖိပရီတီၢ်န့ၣ်နီၤ. ပှၤက့ၤဃုန့ၢ်ဝဲဒၣ်ဝံၤဘျီဒီး သူၣ်လီၤဝဲဒၣ်ဝံၤလံ ဘျီန့ၣ် ပှၤတဲဝဲဒၣ်ဘၣ်ဃးဒီးတိၢ်ရ့ၣ်ဖိမၤအိၣ်ဖိန့ၣ် အတၢ်ဒိၣ်ချ့ယဲလီၤနီၤ. တနံၣ်တလါန့ၣ် ပှၤဖှီၣ်လိာ်သးဒ်သိးဒီးဘၣ်လီၢ်ဘၣ်ကျဲယဲလီၤနီၤ, လၢထံနၢထံခံယဲန့ၣ် ဒ်သိးဒီးဟီၣ်ခိၣ်ချံၣ်ကပ့ၤချံၣ်န့ၣ်နီၤ. ပှၤတဲဝဲဒၣ်တနံၣ်ဒီးခံနံၣ်န့ၣ် ဖှီၣ်လိာ်သးရုလီၤနီၤ. ဘၣ်ဃးဒီးလၢ အဝဲမၤအီၣ်ဃုာ်မၤအီၣ် စ့ၢ်မတၤဒုးဝံၤဒီးလံ. ဘျီန့ၣ်ပှၤဝံၤဘျီဒုး တဲဝဲဒၣ် ပျဲၢ်မိၤဆိဧၢ, တဲဝဲဒၣ် နလဲၤဃုန့ၢ်တၢ်ချံတၢ်သၣ်တကျါအံၤ မ့ၢ်နဘၣ်ပှ့ၤလၢကျိၣ်ပှ့ၤလၢစ့ဧါ. အိၣ်ဒီးတၢ်တပှ့ၤလၢတၢ်တပှ့ၤလၢကျိၣ်လၢစ့ဘၣ် တဲတၢ်က့ၤဃ့န့ၢ်ပှၤတၢ်ကန့ၣ်လီၤ. အဲ တဲနက့ၤဃ့န့ၢ်ပှၤတၢ်န့ၣ်ဒီးဖိတဘၣ်ဘၣ် တဲဝဲဒၣ် ဒ်သိးဒီး နဟးဃ့န့ၢ်ပှၤတၢ်န့ၣ်န့ၣ် ဒ်သိးဒီးနကဲတကၠိၣ်နကဲတမျၢ်လီၤ တဲဝဲဒၣ်. အအံၤန့ၣ်ယဃ့လီၤက့ၤနက့ၤ တဲဘၣ်ဃးလၢနတဟံးန့ၢ်ပှၤတၢ်ချံတၢ်သၣ်ကျါန့ၣ် ဒီးဖဲအကြၢးဒီးအကြၢးန့ၣ် လဲၤဟ့ၣ်လီၤက့ၤအီၤ တဲဝဲ. အအံၤန့ၣ် နသူၣ်လီၤတၢ်ချံတၢ်သၣ်မဲထီၣ်လံ, မဲထီၣ်မိၢ်မိၢ်နီၢ်နီၢ်တၢ်, တုၤမ့ၢ်လၢသ့အီၣ်သ့အီမိၢ်မိၢ်နီၢ်နီၢ် ဘျီန့ၣ် အကစၢ်မ့ၢ်ဟဲထံၣ်ဘၣ်ဖုးဒီး မ့ၢ်ဟဲထံၣ်ဘၣ်ဖုးဒီး မ့ၢ်ကနၤ တခိးပနွဲၣ်ချံကျါအံၤ နလဲၤန့ၢ်လၢလဲၣ်. လၢယလဲၤဟံးန့ၢ်နတၢ်န့ၣ်လီၤ. အန့ၣ်နတဟ့ၣ်အီၤလၢကျိၣ်ဟ့ၣ်အီၤလၢစ့ဘၣ်န့ၣ် အဝဲမ့ၢ်တဲနၤ ကျိာ်ဝဲယတၢ်လီၤ. မ့ၢ်နမ့ၢ်တဲအီၤနတၢ်ယလဲၣ် ယတၢ်ဒီး နလဲၤဟံးန့ၢ်ယတၢ်ဧါ, နလဲၤဟံးန့ၢ်ယတၢ် နဟဲက့ၤသူၣ်လီၤ လီၤတဲာ်ဝဲဒၣ်ယကျိာ်လီၤ. နတဲပှၤတနၢၤဘၣ် တဲဒၣ် နဘၣ်လဲၤဟ့ၣ်က့ၤအီၤတက့ၢ်. ဘျီန့ၣ် နီၢ်ပၤမုၣ်ဖိဝဲဟ့ၣ်လီၤတက့ၢ်လီၤဒီး ဝဲလဲၤဟ့ၣ်လီၤဝဲဒၣ် ပှၤတၢ်ချံတၢ်သၣ် အကျိၣ်အစ့န့ၣ် ပှၤတၢ်ချံတၢ်သၣ်ကစၢ်ဒီး ကးထံကီၢ်ထံဒီးနၤ, ဒီးနဟဲဟ့ၣ်ယတၢ်ချံတၢ်သၣ်လၢမဟိတဟိလံဒီး နဟဲဟ့ၣ်ဒီးယၤလၢအပှ့ၤ, ဒီးယတမၤနၤအပှ့ၤဘၣ်, ယဟ့ၣ်နၤကန့ၣ်လီၤ, ယဟ့ၣ်သူၣ်နၤကန့ၣ်လီၤ. အါ, တဲဝဲဒၣ်ဘၣ်ဃးဒီးလၢ တၢ်ချံတၢ်သၣ်သ့ၣ်တဖၣ်အံၤမး, ယဟံးကလီယၤန့ၣ်ဒီး ယက့ၤဆိကမိၣ်ဒၣ်အံၤ တနံၣ်ခံနံၣ်ညါခဲ, တဲဝဲဒၣ်. တနၢ်မ့ၢ်က့ၤဒီး ဟံးကလီတၢ်ကဒီးတကြၢးဘၣ် တဲဝဲဒၣ်. တနၢ်မ့ၢ်က့ၤဒီး မ့ၢ်ဟ့ၣ်လၢကျိၣ်ဒီးဟ့ၣ်ဒီးစ့ဒီး သူၣ်ခုသးခုဂ့ၤတကဲး. အအံၤန့ၣ် နမ့ၢ်ဟံးဘၣ်ဒီး သးဆိကမိၣ်တၢ်ဒုးတဘၣ်ဘၣ် တဲနဘၣ်ဟံး ဘျီန့ၣ် ပှၤတၢ်ချံတၢ်သၣ်ကစၢ်ကျါန့ၣ်ဒီး တဲအီၤ မၤတဘၣ်ဘၣ်, မ့ၢ်ကန့ၣ်ဒီး သးခံညီနတၢ်တကဝၢ်, မ့မ့ၢ်တပီၢ်ဒီးဟံးဝဲ 50 နီၤ, ဒီးနမ့ၢ်က့ၤသူၣ်မၤသးအံၤလီၤ တၢ်ချံတၢ်သၣ်ကျါန့ၣ် အမဲဧါ, အမဲဒီးအမဲမး, ဆူမဲာ်ညါဒီး 3 နံၣ် 4 နံၣ်န့ၣ် သုမ့ၢ်လဲၤဟးဘၣ်ဖုးလၢယတၢ်လီၢ်ဒီး သုအီၣ်ဘၣ်ကြီ တဲဝဲဒၣ်. တၢ်က့ၤသူၣ်လီၤန့ၣ် ဘၣ်အတၢ်လီၢ် ဘၣ်အတၢ်ကျဲခွါ သ့ၣ်ညါဘၣ် ဘၣ်ဟီၣ်ခိၣ်ဘၣ်ကပၤ ဘၣ်ကဲလီၤသးတသးယၤ သ့ၣ်ညါဘၣ်တဲဝဲ. တၢ်သူၣ်လီၤဝဲဒၣ်တနံၣ်ဒီးခံနံၣ်နီၤ ပှၢ်တပြံလၢၤဘၣ် တဲဝဲဒၣ်. ဘၣ်ဒီးခဲညါခဲညါဒီး ဂီၤဘၣ်လီၤ တိရ့မၤအိၣ်တခီပနွဲၣ်ကျါန့ၣ် တဲဝဲ. ဒီးသဲးအီၤနာ်က့ကသးယလီၤ တဲဝဲ. ပမ့မ့ၢ်လၢတဘျုးဒီးကးဝ့ၢ်ဝီၤလံ တဲဝဲ, အလၢ်ကဒီးကဖုပာ်လံ. ဒီးတဲဝဲလၢခံလၢလာ်ဒီး မ့ၢ်လဲၤဟးဘၣ်လၢနအိၣ်ဒီး ပကလဲၤအီၣ်တဘျုးအီၣ်တၢ်ယၤ ပကအီၣ်ဒီး တူရ့မၤအိၣ်ယၤ, ဒီးမ့ၢ်လဲၤဘၣ်ဒီးအီၣ်ယၤဒီး တဲဝဲဒၣ်. ပှၤဘျီန့ၣ်ဝဲလဲၤဟ့ၣ်လီၤဝဲဒၣ် တၢ်ချံတၢ်သၣ်ပှ့ၤဝံၤလံ. ဘျီန့ၣ် အဝဲဟဲက့ၤတဲဝဲဒၣ်နီၢ်ပၤမုၣ်ဝၤဧၢ, တၢ်လဲၤဟ့ၣ်လီၤဝဲဒၣ်န့ၣ် တၢ်ဟ့ၣ်လီၤတပီၤ, တၢ်မၤဝဲဘၣ်တဲ တၢ်မၤန့ၢ်သးတၢ် 50 လီၤအံၤ တၢ် 50 အံၤန့ၣ် ယကဟ့ၣ်လီၤက့ၤနကစၢ်လီၤ. နီၢ်ပၤမုၣ်ဖိဝၤတဲအီၤ, တလိၣ်ဟ့ၣ်လီၤယၤလၢၤဘၣ်, တၢ် 50 န့ၣ် နပာ်ဃာ်က့ၤအီၤဒီး နမ့ၢ်က့ၤလီၤဘၣ်လၢခူခိၣ်ဝ့ၢ်ပူၤဒီး တခီတဘျီသ့ၣ် နမ့ၢ်မိၣ်သးအီၣ်တၢ်လၢအဝံၣ်ဝံၣ်ဆၢဆၢဒီး နကစၢ်ပှ့ၤအီၤ ဒီးမ့ၢ်ယၤန့ၣ်ဒုး ယၤန့ၣ်သးခံက့ၤနီၤ, ဟံးယၢ်ဃီ နီၢ်ပၤမုၣ်ဖိဝၤတဲအီၤ, တလိၣ်ဘၣ် ကဲ 50 လီၤဒီး တဘျီန့ၣ် တၢ်အိၣ်ဝဲဒီးတသီက့ၤသီနၤလၢ်, လၢ်လၢ်နၤ လၢပဲာ်ကိးကျီသံလီၤဝဲဒၣ် အတခီအပနွဲၣ်န့ၣ်နီၤ, ဘၣ်ဃးလၢဖါတ့ၢ်ထီၣ်မူဒီးဖါတ့ၢ်မိၤဆိန့ၣ်နီၤ, သ့ၣ်ဃ့ၢ်မုၢ်ကးထီၣ်တဘိတအဲၣ်ဘၣ်နီၤ, သ့ၣ်ဃ့ၢ်မုၢ်ကးထီၣ်တဘိတအဲၣ်ဘၣ် ကျီကိးကျီဆံ ပဲာ်ပျီကျီပျီဘၣ်ဃးဒီးလၢ ကျီတယံာ်ကျီတယၢ်ဝဲဒၣ် တၢ်လီၢ်လီၢ်န့ၣ် တဲတၢ်လီၢ်ပၢၤကဘျၣ်ဒၣ်အံၤမးနီၤ. ပှၤမ့မ့ၢ်လၢအတခီပနွဲၣ်ဒီး ဖဲတၢ်တနံၣ်ခံနံၣ်ပူၤန့ၣ် သၣ်လီၢ်လံ, ပူၤဖျၢၣ်ပူၤဖျၢၣ်တဲဝဲဒၣ်, ပူၤဖျၢၣ်ပူၤဖျၢၣ်မ့မ့ၢ်လၢ အတူရ့မၤအိၣ်ဂီၤဒုးဆှီကသိၣ်အီၤလံနီၤ. ပှၤတဘျီန့ၣ် ဘၣ်ဃးလၢထိၣ်ဖိလံၣ်ဖိ ဒုးကဟဲဘူးဒုးဟဲဘူးတဘူၣ်ဝဲဒၣ် ဆွံၣ်ဒုးဟးဃးမီၤဃာ်တၢ်လၢ တၢ်ခိၣ်တၢ်ဃၢၤနီၤ, တၢ်ဖိတၢ်လံၤလၢကဟဲအီၣ်ဟဲလီၤတၢ်ဒုးဟဲတဘူၣ်ဘၣ်တဲဝဲ. ပှၤအိၣ်ဝဲဒီးပှဲၤနံၤပှဲၤသီလဲၣ်နီၤ, ပှၤတၢ်ဒ်သိးလၢ ဖါတံၢ်စီၤပၤန့ၣ်နီၤ, အဝဲကးဒီးဝဲဒၣ်အမါဒီးလံနီၤ, ကဲ ပှၤမုၣ်ပှၢ် တဲဒၣ်, ပအိၣ်တၢ်ဒုးယံာ်ထီၣ်ဒီးလံ, နယမၢနလဲၤဘၣ်လၢ နဖိနလံၤအိၣ်တဘျီဘၣ်တဘျီ, တဘျီဘၣ်တဘျီတန့ၢ်ဘၣ်နၤ တဲဝဲဒၣ်. သးဝဲဒုးသးမိၣ်သးလဲၤထံၣ်ဘၣ်တၢ်လီၢ်တၢ်ကျဲဒီး အမါတဲအီၤလိၣ်လဲၤလၢၤဘၣ်, နကလဲၤထံၣ်မးလဲၤတၢ်ကစၢၢ်ဒီးကစၢၢ် ကလိဒီးကလိဝဲ, နမ့ၢ်ဟူးထီၣ်တဘျီဘျီနမိၣ်သးထံၣ် ခံဘျီဘျီနမိၣ်သးထံၣ် မ့ၢ်မိၣ်သးလဲၤအိၣ်ဒီးနဖိကွၢ်, မ့ၢ်လဲၤအိၣ်ဒီးလဲၤအိၣ်ယဲလဲၤအိၣ်တမုာ်ဘၣ်, ကစၢၢ်ကနၢယအိၣ်တမုာ်ဘၣ်, တၢ်ချံၣ်တၢ်ညိၣ် ပစိၤအ့ၣ်တၢ်ဃၣ်ဖျး အိၣ်လၢခူခိၣ်ဖ့ၣ်ဖိကမုာ်ဒၣ်, နအိၣ်လၢကစၢၢ်ကနၢတနၢ်ဟူတၢ်သီၣ်တနၢ်ဟူတၢ်သဲ, တၢ်နအိၣ်လၢခူခိၣ်ဝ့ၢ်ပူၤ နနၢ်ဟူဘၣ်ဒီးစီၤဘီသီၣ်မတၤသီၣ်, တၢ်လဲၣ်လဲၣ်လီၢ်လီၢ်တၢ်မုာ်မုာ်ယုၢ်ယုၢ် နမိၣ်သးလဲၤဒီးနလဲၤကွံာ်, တဲဝဲဒၣ်ဝၤန့ၣ်နီၤ. ဘျီန့ၣ်အဝၤန့ၣ်တတဲခိၣ်ဒီးဘၣ်, စီၤပၤန့ၣ်တတဲခိၣ်ဒီးအမါဘၣ်, တတဲခိၣ်ဒီးအမါလီၤဒီးဝဲအိၣ်, အိၣ်ဒီးကန့ၣ်နီၤ, ပှၤဝဲအိၣ်အိၣ်ဒီးတယံာ်တမီၢ်လဲၣ်, တၢ်ယဲၢ်, တၢ်ဖံးတၢ်ညၣ်ဒုးလၢနအီၣ်ဘၣ်မးလၢအဃ့, နမိၣ်သးအီၣ်မးလၢတၢ်ညၣ်သံသိလဲၣ်နၤ မိၣ်သးအီၣ်မးလၢတၢ်ညၣ်သံသိ လၢဒ်သိးထိးမံၤညၣ်တၢ်ဟိညၣ်နီၤ, မိၣ်သးအီၣ်မးလၢအသံသိဒီးအီၣ်လၢဃ့ယၤဃီဒီးယၤဘၣ်ဘၣ်ယဲလဲၣ်နၤ, ဒီးသးပှၢ်ထီၣ်ယၤအံၤ, ပှၤဝဲကိးထီၣ်ဝဲဒၣ်အဖိခွါ, ဖိခွါဒိၣ်, ဖိခွါကဒိၣ်ကိးဆၢဧၢ ဘၣ်လီၤပၢ် နလဲၤကွၢ်လၢနပုၢ်သဒါအိၣ်ဒံး တဲဝဲ, မၢလီၤလဲၤတဲအီၤန့ၣ် ပာ်မိၣ်သးအီၣ်မးလၢတၢ်ညၣ်သံသိ ထိးမံၤညၣ်မ့ၢ်ဂ့ၤ တၢ်ဟိညၣ်မ့ၢ်ဂ့ၤန့ၣ်လီၤ. ပၢ်သးပှၢ်ယၤအံၤ ပၢ်အီၣ်လၢအညၣ်ဃ့ယၤအံၤ ပၢ်တယာ်တဘၣ်အါဘၣ်နၤ ပၢ်မိၣ်သးအီၣ်မးလၢအသံသိ ဒီးဘၣ်လဲၤကျဲဖဲလဲၣ်ပၢ်တဲဝဲ, ဒီးသ့ၣ်ညါဒ်သိးဒီး မိၤဆိလ့လိၤကျဲန့ၣ် နလဲၤဒီးကျဲန့ၣ်ကဘၣ်အိၣ်ဧါဒီး, ဒီးမ့ၢ်ကန့ၣ်ဒီးကန့ၣ် တၢ်ကလဲၤဒၣ်ဝဲတဲ မိၣ်သးအီၣ်တၢ်ဃီဒုး ဘျီညါခဲန့ၣ် စီၤပၤဖိခွါန့ၣ်လဲၤဝဲဒၣ်နီၤ, လဲၤပျးထီၣ်ကျဲန့ၣ် လဲၤ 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 လဲၤတုၤဝဲဒၣ်လၢအပုၢ်မုၣ်တၢ်လီၢ်န့ၣ်နီၤ, ပုၢ်ဝဲလဲၤထံၣ်လီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤ ပၢ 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 ဒီးတူရ့မၤအိၣ်ဒီးမ့ၢ်ဟဲမဲထီၣ်တဘၢ ဒီးတခီပနွဲၣ်ဒီးတၢ်လီၢ်မုာ်မုာ်ယုၢ်ယုၢ်အိၣ်မး, ပၢၢ်ထၢၣ်လၢ်ဒီးသ့ၣ်ကျါဝၣ်ကျါအံၤအိၣ်မး ခုၣ်ယုၢ်, ကလၢ်ဒီးတၢ်ကိး နာ်က့ဒီးတၢ်တကိးဘၣ်, ဒီးထိၣ်ဖိလံၣ်ဖိကိးပယၤ နကနၣ်ဒုးတယုၢ်မးတမံၤယမး, နီၤဖးမၢညါမး ဖဲအဝဲလဲၤတတုၤလၢအပုၢ်ဒီးယွၤန့ၣ်တၢ်, အဝဲလဲၤဆှၣ်တရံးအီၤလၢ မၤအိကျါတခီကျါန့ၣ်နီၤ, လဲၤဆှၣ်တရံးအီၤလီၤဒီးတၢ်, အဝဲလဲၤတုၤလီၤလၢ ထံကျိန့ၣ် အဝဲကွၢ်လီၤလၢ ထံကျိန့ၣ်, ပၢၢ်ပၢၢ်ပၢၢ်အံၤ, နီၢ်ဒ့ၣ်ဖိညၣ်ဖိတကျါအံၤ ဘၣ်အါအါဂီၢ်ဂီၢ်မးတဘၢဘၣ်လဲၣ်နီၤ, ပှၤဝဲဆ့ၣ်နီၤကွၢ် ဝဲဒၣ်ညၣ်ဖိန့ၣ် ဟဲဃၣ်သးလဲၤဝါ ဝါဝါနီၤ, ညၣ်ပျၢ်ဒီးဟဲထီၣ်တဘိဒိၣ် တဘိဒိၣ်နၤကွၢ်ဒီး ညၣ်ဒီးဟဲထီၣ်မးအမျိုးနၤမျိုးနီၤ, ပှၤဝဲကွၢ်ကွၢ်အံၤ ပှၤသးပ့ၤနီၣ်ယသးဒီး, ယဟ့ၣ်နၤတၢ်ယနီၢ်သးယၤတၢ် ယပၢ်မ့ၢ်လဲၤလၢယပုၢ်အိၣ်နၤ ယကဘၣ်လဲၤလံ, ဘျီလဲၤထီၣ်ဃီထံန့ၣ် လဲၤထီၣ်ဃီ လဲၤထီၣ်ဃီတုၤဝဲလၢ အပုၢ်ထံလၢအီလုၢ်န့ၣ်နီၤ, တုၤလၢထံလၢအီလုၢ်လီၤဒုးတၢ် အပုၢ်န့ၣ်ဘၣ်လၢ လဲၤလီၤဒၢၣ်အီထံယလီၤနီၤ, လဲၤလီၤဒၢၣ်အီထံလီၤဒုးတၢ် အဝဲထံၣ်ဝဲအဝဲၢ်ဟဲထီၣ်လၢထံကျိပူၤ, အၢ နတဲဝဲကၠီဒိၣ်ဒီး နဟဲထီၣ်လၢထံကျိပူၤဟဲမးလီၤ အ့ တဲဒၣ်ယဟဲထံၣ်လၢတခီထူၣ် တူၢ်ရ့ၣ်ထူၣ် မၤအိထူၣ်ဒီး သးဟးကွၢ်ဒီးလၢ တူၢ်ရ့ၣ်ခံမၤအိခံဒီး ဘၣ်လၢအဖီထီၣ်ကျ့ကျၢၢ်ယါဒီး နၢမူနၢဆၢမးလီၤ မ့မ့ၢ်လၢအသၣ်ခါတဘၣ်ဒီး ကဃၣ်ဃ့တဲဝဲ မ့ၢ်ဘၣ်လၢအသၣ်ခါဒီးအီၤ တဲဝဲဘၣ်ဒီး ဒီးနဟဲမၤတၢ်မံၤမံၤဧါ ကၠီဒိၣ်တဲဝဲ, ဘၣ်နီတမံၤဘၣ် တဲဝဲဒၣ် ပၢ်မၢသးဟဲလၢနအိၣ်အံၤ, မ့ၢ်ဟဲတဲဘၣ်နဝၤ တဲဝဲဒၣ် သးမိၣ်သးအီၣ်မးလၢထိးမံၤညၣ် မ့မ့ၢ်ဘၣ်နာ်က့သးဟိညၣ်န့ၣ်, သးမိၣ်သးလၢအသံသိမး သးအီၣ်လၢအဃ့ယါခီဒီး သးတယာ်တအဲၣ်ဘၣ်တဝၢ်ဘၣ်တဲဝဲ, တနၤမ့ၢ်က့ၤဒီး သးမိၣ်သးအီၣ်လၢအသံသိမး မ့ၢ်သ့မ့ၢ်ဘၣ်န့ၣ် ဃုမ့ၢ်ဘၣ်န့ၣ်မး, ဃုမ့ၢ်ဘၣ်အီၤဒုးမၤတဘၣ်ယဲၢ်ဘၣ် ဘျီန့ၣ်တၢ် မ့ၢ်ဘၣ်ဃးဒီးလၢဖါတံၢ်မူဆိဒီးဖါတံၢ်ထီၣ်မူန့ၣ် တအိၣ်လၢၤဘၣ်နီၤ, ဝဲလဲၤဘၣ်လၢ လဲၤဃ့ၢ်လဲၤဟးဝဲဒၣ်ဒီးနီၢ်ပၤမုၣ်ဖိဝါန့ၣ်နီၤ, တၢ် လီၤတံၢ်တီၤဒီးနီၢ်ပၤမုၣ်ဖိဝါဒီး ကၠီဟဲတုၤဒီးကန့ၣ် ဝဲဒၢၣ်ထီၣ်ထံတၢ် အီၣ်လုၢ်ထံဝံၤလီၤဒီး ဝဲက့ၤဖီအီၣ်ယံၤဝဲဒၣ်အကၠီမဲာ်န့ၣ်နီၤ, ဒီးမုၢ်ဃ့လီၤထီၣ်ယဲၢ်လီၤဘၣ်ဒီး ဝဲဖီဝဲဒၣ်မဲာ်န့ၣ် ပှဲၤပှဲၤဝဲဒၣ်ကပၢၤန့ၣ်နီၤ, ဖီထီၣ်ဝဲဒၣ်ဒီးတၢ်ဒိးတၢ်လၣ်နီၢ်သံနါဒီး ဒ်သိးဂံၢ်သူပျိၢ်အကယဲၢ်ပျိၢ်အဖျီထီၣ်ဝဲဒၣ်တမျိုးတစဲးမျိုးစဲး တၢ်ညၣ်ဃ့မတၤဃ့န့ၣ်နီၤ, ပှၤဖီကပီၤထီၣ်ဝဲဒၣ်တကပၢၤ, ဖီဟံးဆိထီၣ်ဝဲဒၣ်တကပၢၤနီၤ, ဖီဒၣ်ခံကပၢၤန့ၣ် ဒွးဝဲဒၣ်လၢအကၠီဟဲဒီး အကၠီဒီး တအီၣ်ဘၣ်တၢ်ဖံးတၢ်ညၣ် တအီၣ်ဘၣ်တၢ်သူတၢ်ဘၣ်ကါအံၤကီကီဘၣ်နီၤ, အါတက့ၢ်အိၣ်လၢဝ့ၢ်ပူၤန့ၣ် အါတက့ၢ်လၢအီၣ်ဝဲဒၣ်သိဖိချါဖိနီၤ, အီၣ်ဝဲဒၣ်တၢ်ဟ့လ့ဆံးပၠါလီၤနီၤ. အဝဲဒုးဟဲလၢသးအိၣ်ယၤဒုး သးတဒုးအီၣ်လၢတၢ်ဟ့လ့ဆံးပၠါဘၣ်, သးကဖီယီၤတၢ်ကပီၤတကပၢၤ, သးကဖီယီၤဟ့ဆိထံဘၣ်ဃးလၢ ဟိၣ်ပျိတကပၢၤ, ဟိၣ်ပျိနာ်က့ပာ်ဒီးတၢ်ဖံးတၢ်ညၣ်က့လီၤ. ဘျီန့ၣ်တၢ် အပုၢ်မုၣ်ဖီထီၣ်ဝဲဒၣ်တၢ်သူတၢ်ဘၣ် ဖီထီၣ်မဲာ်ဖီထီၣ်ထံဝံၤလံ တိၢ်ဒီးမိၢ်ဂ့ၤမိၢ်ရါဒီး တကိးဆံၣ်သၣ်တိၢ်ဒီးတၢ် အလဲၤမၤချီထီၣ်ဒီးတၢ်ဒိးတၢ်လၣ်သ့ဖးအံၣ်အသ့ဘိဧါ, ဒ်သိးဒီးမ့ၢ်ဘၣ်ဃးဒီးတၢ်ယီၤထီၣ်သီဒီးကသံၣ်ချံးဖီမတၤဖီတၢ် ဟဲက့ၤချီဘဲထီၣ်ဝဲဒၣ်န့ၣ်နီၤ. ချီဘဲထီၣ်ဝံၤလံ ဘျီကၢဘၢပာ်ဝဲဃဲကလးန့ၣ် မၢဝဲဒၣ်အကၠီအီလုၢ်ထံအီလုၢ်နိနီၤ. မၢဝဲဒၣ်အကၠီအီလုၢ်ထံအီလုၢ်နိလီၤဒုးတၢ် အကၠီန့ၣ်လဲၤအီလုၢ်ထံအီလုၢ်နိလီၤနီၤ. အကၠီလဲၤအီလုၢ်ထံအီလုၢ်နိဝံၤဘျီဒီး ဟဲက့ၤထီၣ်တုၤ ဒီးနီၢ်ပၤမုၣ်ဖိဝၤဒီးဖါတံၢ်မူဆိ ဒီးဖါတံၢ်ထီၣ်မူဒီးအဖိခွါခံဂၤန့ၣ် ဟဲက့ၤတုၤဘျီဃီအံၤလီၤနီၤ. ဟဲက့ၤတုၤလီၤဒုးတၢ် ဟဲက့ၤဝံၤဝဲဒၣ်တတးအုးတဒုခံဒု ဒီးဃဲဖိခံဒုသၢဒု ဒီးလံၣ်ခံဒုသၢဒု ဒီးချံးခံဘ့ၣ်သၢဘ့ၣ်နီၤ ဒီးတခိးခံဘိသၢဘိ ဟဲက့ၤတုၤတၢ် တဲဝဲဒၣ် တၢ်ဖိသၣ်ခံဂၤန့ၣ် နဖိခွါဧါ နီၢ်ဒ့မုၣ်, တၢ်ဖိခွါ တဲဝဲဒၣ်အ့ၣ်ဒီးနဖိခွါခံဂၤဖးဒိၣ်လံမး, ဖးဒိၣ်လံ တဲဝဲတၢ်ဖိခွါခံဂၤအံၤ, နဖိခွါခံဂၤဖးဒိၣ်လံ တထံၣ်ဘၣ်လၢၤဒီး ထံၣ်ဘၣ်လၢအနီၢ်ဆံးခါန့ၣ်ဒီး တဲဝဲ လၢညါခဲဒီးဟဲက့ၤတုၤလၢာ်လံ, ဟဲက့ၤတုၤလၢာ်လံဘျီဒုးတၢ် တမ့ၢ်ဘၣ်ဖိခွါပၢ်ဧၢ တဲဝဲဒၣ် လုၢ်ထံလုၢ်နိ ပျဲမူဆိ ပျဲထီၣ်မူဖိခွါ အီလုၢ်က့ၤထံအီလုၢ်နိ နတံၤဒိၣ်ဟဲတုၤလံ တဲဝဲ နတံၤဒိၣ်ဟဲဟးအိၣ်ပှၤ, ဒီးအီလုၢ်ထံအီလုၢ်နိမ့ၢ်ဝံၤဘျီဒီး ပအီၣ်ဘၣ်တကိးမ့ၢ်အီၣ်ဘၣ်တကိးထံ ဒီး ပှၤတဘျီညါခဲန့ၣ် ပှၤဃူမ့ၢ်န့ၣ် ပှၤဖီလီၤနၤတဲဝဲဒၣ်. ဘျီညါခဲန့ၣ် တၢ်စ့လီၤအီလုၢ်ထံ စ့လီၤအီလုၢ်နိန့ၣ်နီၤ, အီလုၢ်ထံအီလုၢ်နိဝံၤလီၤ တၢ်ကဲကလ့ကလဲၤတၢ် ကလ့ကလဲၤတၢ်ဘျီဒုတၢ် အမါန့ၣ်ခွဲးလီၤဝဲဒၣ်မ့ၤ ခွဲးလီၤဝဲဒၣ်ထံန့ၣ်နီၤ, ခွဲးလီၤမ့ၤနာ်က့ တဲဝဲဒၣ်တအီၣ်မ့ၤလီၤခီပှၤနီၤ, လီၤခီဒုဘၣ်ဒီး တအိၣ်ဘၣ်, တဝဲတဆၢသၢအီၣ်လီၤခီဘၣ်နီၤ, လီၤခီအိၣ်န့ၣ် တဆၢသၢအီၣ်လီၤခီဘၣ်, အီၣ်ဝဲဒၣ်လၢဝၣ်ခီဘၣ်ပူၤလီၤနီၤ, ဒ်သိးကျိးတၢ်လၢကျိးပူၤနီၤ. ဘျၢလီၤဝဲတၢ်လၢကျိးပူၤနီၤ, ဘျၢလီၤတၢ်လၢကျိးပူၤ အီၣ်ဝဲဒၣ်မ့ၤလၢကျိးပူၤန့ၣ်နီၤ, အီၣ်တဲ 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 အီၣ်တဲပှၤ အီၣ်ညီမ့ၤန့ၣ် တဲဝဲဒၣ်ဘူးကလၢာ်ဝဲန့ၣ် တၢ်သူဝဲဒီးဘူးကလၢာ်နီၤ, အီၣ်တဲအီၣ်တဲန့ၣ် အီၣ်ဝဲဒၣ်ဘူးကလၢာ်ဟီဒုး အီၣ်ဝဲဘျဲညီကိးဂၤဒဲးလီၤနီၤ, တုၤမ့ၢ်လၢအီၣ်ဝဲဘျဲကိးဂၤဒဲးလီၤဒုး တဲဝဲဒၣ် ဒ်သိးဒီး ဖိၣ်ဃဲကၠီပှၢ်ပူၤန့ၣ် တဲဝဲဒၣ်မ့ၢ်ဘၣ် ဖိခွါမိၢ်ဧါနီၤ, နကၠီဒိၣ်ဟဲလၢနအိၣ်န့ၣ် မ့ၢ်တၢ်ဂ့ၢ်တၢ်ကျိၤအိၣ်မံၤမံၤက့ဧါ, တဲဝဲဒၣ်တၢ်ကီတၢ်ခဲအိၣ်မံၤမံၤဧါ, ဒ်သိးလၢအဟဲဒီး ပတထံၣ်မၤဃ့ အဃ့ဟးဟဲဟးနီတဘျီလဲၣ်. အမါတဲအီၤ ဟဲဟးဒုးတဒံးဘၣ်ဂၤဘၣ် တဲဝဲဒၣ်, နမံၤပှၢ်မး တဲဝဲဒၣ် တၢ်မိၣ်သးအီၣ်ဝဲဒၣ်လၢ ထိးမံၤညၣ် ထိးမံၤညၣ်မ့မ့ၢ်နာ်က့ တၢ်ဃိညၣ်န့ၣ်ကဲလံ တဲဝဲ တၢ်မိၣ်သးအီၣ်လၢအသံသိ အီၣ်ဘၣ်လၢအဃ့ဂီၤဒီး တၢ်ယာ်ဝဲ အယၣ်သးတအဲၣ်ဘၣ်ဘၣ် တဲဝဲဒၣ်, မိၣ်သးအီၣ်ပၠးဝဲလၢအသံသိ sorry နီၤ, အိၣ်ဒီးတဲဝဲဒၣ်, တၢ်ဖံးတၢ်ညၣ်ဒုး တနၤမက့ၤဒုး ဘၣ်ဃးလၢထိးမံၤညၣ်တၢ်ဃိညၣ်ကျါဒုး တၢ်ကစၢ်နာ်က့ၤဒုး သးတအီၣ်ဘၣ်နီတဘျီဘၣ် တဲဝဲဒၣ်, တၢ်တမၤကျိဘိသ့ၣ်နၤဘၣ်ကဒုး သးတခးအီၣ်ကြီဘၣ်, မ့မ့ၢ်လၢသးမ့ၢ်အဲၣ်ဒိးလူၤတပှၢ်ဒုး ဒီးသးဆူၣ်အံၤဒုး သးလူၤချုးဧါဒီး တဲဝဲဒၣ်, တၢ်မ့ၢ်သးသးတကၢ်ဒုး သးတတီၤက့ဘၣ် ဘၣ်ဃးလၢထိးမံၤတၢ်ဃိသ့ၣ်တဖၣ်န့ၣ်, သးတီၤအီၣ်ဖဲလံၣ်ဖိဃဲဖိချံးတခိးကျါလီၤ. အအံၤမ့ၢ်ဘၣ်ဃးလၢချံးတခိးဒုးန့ၣ်မး တဘ့ၣ်ခံဘ့ၣ်ခိးတဘိခံဘိ, တၢ်ဖိညီဒုး တဒုခံဒု တဲဝဲဒၣ် မ့ၢ်ကန့ၣ်ခီဒုး မ့ၢ်မိၣ်သးဝဲခီဒုး, ဒီး မ့ၢ်က့ၤလၢဂီၤဒီး အီၣ်မ့ၤအီထံဝံၤလီၤဒီး သးကစံၣ်လီၤဟးလီၤဝဲတပျၢ် ဘၣ်သးဒုး ဘၣ်သးဒုး ထိးမံၤလီၢ်တၢ်ဃိလီၢ်တအိၣ်ဒီဒူၣ်ဝဲတဲဝဲ, အိၣ်ဒီးအမါသးမ့ၢ်ယၤန့ၣ်ဒီး လဲၤကလၢဂီၤလၢဂီၤ ခါတမုၢ်, ဒီးမုၢ်ဒီးလၢကဟါဃီဒီး ပှၤဖုပှၢ်လိၣ်လဲၤလၢၤဘၣ်, မ့ၢ်ယၤန့ၣ်ခီဒုးဒီး ကန့ၣ် သးတလဲၤလၢၤဘၣ် သးကလဲၤကလၢဂီၤ, ဒီးမၢပာ်စၢၤကၠီဒိၣ်မံထီၣ်ဖဲတနၤဒီး မံဝဲကဲယၤဒီး တနၤလီၤဒီး, သနာ်က့ဒီး အဝဲအိၣ်လၢခူခိၣ်ဝ့ၢ်ပူၤ လီၢ်မံဂ့ၤလီၢ်ဒါဂ့ၤ တဲဝဲဒၣ် အဝဲဟဲဘၣ်ဖုးလၢကစၢၢ်ကနၢတခီတဘျီယၤဒီး မံဘၣ်ဝဲလီၢ်မုၢ်အီၣ်ဘၣ်ဝဲလီၢ်တဘှံးဘၣ် တဲအီၣ်ဒၣ်တုၤတဘှံးဒ်သိးဒီး အိၣ်လၢဝ့ၢ်ပူၤဘၣ်. ဘျီညါခဲန့ၣ် တၢ်ဒ်သိးဒီးအလီၢ်န့ၣ် ဖါတံၢ်မိၤဆိန့ၣ် မံဝဲဒၣ်တကဆိးနီၤ, ဒ်သိးဒီး ဖါတံၢ်ထီၣ်မူခံဂၤန့ၣ် မံဝဲဒၣ်တကဆိး, အါဒီးန့ၣ် တဲဒၣ်ဒိၣ်ဝဲဒၣ်န့ၣ် နွံကဆိးညါခဲနီၤ နွံကဆိး, ဒ်သိးလၢအဝဲလီၢ်မံန့ၣ် မံဝဲဒၣ်ဒီးအမါဒီးဖိန့ၣ် တကဆိးဒီးက့နီၤ, အဖိသ့ဒိၣ်ယါန့ၣ်ဒီး ပျဲမံဝဲဒၣ်တကဆိး အဝဲဒီးနီၢ်ကစၢ်န့ၣ် မံဝဲဒၣ်တကဆိး ဒီးဘျီညါခဲန့ၣ် တဲဝဲဒၣ်မ့ၢ်ဘၣ် ကၠီဒိၣ်နၤ မ့ၢ်ပၢ်မ့ၢ်မိၣ်သးအီၣ်တၢ်န့ၣ်ဒီး သးဖိခွါပၢ်တဲနဘၣ်မံတီၢ်ဖဲတနၤ လၢဂီၤကီၢ်မး, တခါခီဒီးသးမ့ၢ်မၢလဲၤဒီးတၢ်လဲၤ တဲတၢ်မုၢ်ဟါလံ သးတမၢလဲၤတၢ်လဲၤဘၣ်, အတၢ်န့ၣ်ကလဲၤ သးတအဲၣ်လဲၤဘၣ်, တဲဝဲခီဒုးမ့ၢ်တလိၣ်လဲၤလၢၤဘၣ် မုၢ်ဟါလံ, ကဲကီၢ်တခီတဘျီဒီး မုၢ်ဟါတၢ်ခံးကကဲထီၣ်န့ၢ်ဘၣ်ပတၢ်ကီတၢ်ခဲ တဲဝဲ သးမိၣ်သးမံဝဲသၢ တဲဝဲ သးဆၢမုၢ်လၢ်လၢနမၢလၢသးမံဃီ, တဲသးတမံဘၣ်လၢကစၢၢ်ကနၢဝဲကအံၤ, ပှၤသးဟဲဘျီဘျီတဘၣ်ဒီးသးမံကမၢ, တဲဝဲ, ပုၢ်တၢ်မံဒီး မံအိၣ်တကိးပှၤတဘျီဘျီ, ဒီးနတဟဲဘၣ်ဖးယံာ်လံ နဟဲဘျီဘျီ နမံအိၣ်တကိးပှၤတုၤလၢ တၢ်ဝၤလဲၤဃုန့ၢ်ပၢ်တၢ်ဝံၤမး ဘျီညါခဲန့ၣ်တၢ် မုၢ်ဟါလီၤဆ့ၣ်နီၤတဲ ဝဲတၢ်ဒူၣ်ဖိထၢဖိနီၤတဲ တဲတဲတုၤ ပမ့ၢ်ဘၣ်တဲဒုးအိၣ်တုၤလၢ နၣ်ရံၣ် 10 ဧါလၢ 9 နၣ်ရံၣ်ဧါလၢန့ၣ်ညါနီၤ, ပှၤဒ်သိးဒီးနီၢ်ပၤမုၣ်ဖိန့ၣ်တဲဝဲဒၣ်မ့ၢ်ဘၣ် ကၠီဒိၣ်ဒီးမုၢ်ဘၣ်လံ သ့ၣ်ညါ, ဒ်သိးဒီးမုၢ်ဘၣ်လါဘၣ်မုၢ်ခံးလါခံးလၢဆၢကတီၢ်လၢပဘၣ်မံဘၣ်ဂဲၤလံ ဒီးက့ၤဃီၤမံနၤတၢ်တကဆိးန့ၣ်, တနၤမ့ၢ်က့ၤဒုးဆ့ဖိယာ်ဖိဒုးအိၣ်တအါဘၣ် တဲဝဲ, အိၣ်ဖဲ လုာ် ဖဲလုာ်လီၤ တဲဝဲ အိၣ်အါအါဂီၢ်ဂီၢ်ဒုးတအိၣ်ဘၣ်, အကၠီဒိၣ်တဲအီၤဘၣ်တၢ်နီတမံၤဘၣ်, ဘျီညါခဲန့ၣ်တၢ် အကၠီဒိၣ်န့ၣ်က့ၤ မံနီၤဝဲဒၣ်န့ၣ်နီၤ, ပှၤကၠီဒိၣ်န့ၣ်မံနီၤဒီးတဲဝဲဒၣ် ဘၣ်ဃးလၢ ပုၢ်မုၣ်နီၢ်ပၤမုၣ်ဖိန့ၣ် အဝၤတ့ဒၢးတဖျၢၣ်န့ၣ် တ့ဝဲဒၣ်ဒီးအပိၢ်ဆၣ်ကလဲာ်ဒုးတသ့ၣ်ညါဘၣ်နီၤ. ပှၤမ့ၢ်လဲၤထီၣ်ဘၣ်အပူၤတဂၤဂၤန့ၣ် တဲဝဲဒၣ် အါတက့ၢ်လၢပှၤအိၣ်မုာ်လီၤဒၢးလၢ်န့ၣ်နီၤ. အဝဲတ့ဝဲဒၣ်န့ၣ် မ့ၢ်တ့ဝဲဒၣ်အပိၢ်ဆၣ်ကလဲာ်ဒုးတသ့ၣ်ညါဘၣ်နီၤ. အတ့ဝဲဒၣ်န့ၣ် မ့ၢ်တၢ်မံၤမံၤန့ၣ် အပာ်သ့ၣ်အီၤဒီးပာ်သ့ၣ်ဘၣ် ပာ်ဝၣ်ဒီးပာ်ဝၣ်ဘၣ်လီၤနီၤ. ပှၤအကၠီဒိၣ်န့ၣ် မံန့ၣ် တဲဝဲဒၣ် မံမုာ်ညါ, မံဒီးတခီနီၤ, မံန့ၣ်မံန့ၣ် ပှၤတမံမီၢ်တပျီယူၤတၢ်နီတမံၤဘၣ်. မ့ၢ်မံမီၢ်ပျီယူၤတၢ်သနာ်က့န့ၣ် မံမီၢ်တၢ်လၢ တၢ်မုာ်မုာ်တၢ်ယုၢ်ယုၢ်လၢတၢ်ဂ့ၤဂ့ၤတၢ်ဝါဝါလဲၤလဲၤလီၤနီၤ. ဘျီန့ၣ် ပမ့ၢ်ဘၣ်တဲဒီးလၢ အဖုၣ်န့ၣ် မံမံပၢၢ်တုၤဝဲဒၣ်လၢမုၢ်ဝါန့ၣ်နီၤ. ပၢၢ်တုၤဝဲဒၣ်လၢမုၢ်ဝါလီၤဒုးတၢ် အမါန့ၣ်ဟူးထီၣ်ဖီန့ၢ်ဝဲဒၣ်အဝၤမ့ၤန့ၣ်ဂီၤမးနီၤ. ဝဲမၤဒ်သိးဒီး ဒ်သိးဒီးပှၤတီသးစဲးအံၤလီၤနီၤ. တၢ်ဒ်သိးဝဲအိၣ်လၢတီသးလီၤဒီးမၤ ဒ်သိးတီသးစဲးလီၤနီၤ. မ့ၢ်လၢဝ့ၢ်ပှၤဒီး မံခံပူၤပံမုၢ်ဝါန့ၣ်နီၤ. အဝဲန့ၣ် မုၢ်ဝါဝါတဝါဝါန့ၣ် ဟူးထီၣ်ဖီမ့ၤဖီထံလီၤနီၤ. ဖီန့ၢ်အဝၤမ့ၤဝံၤလီၤဒုးတၢ် အဝဲမၢဝဲဒၣ်အဝၤအီၣ်န့ၣ်, တဲဒၣ်နဘၣ်လဲၤဃုဆိန့ၢ်ပၢ်တၢ် နဘၣ်အီၣ်န့ၣ်လၢညါ, နဘၣ်လဲၤဂီၤအံၤလီၤ တၢ်ဖိတၢ်လံၤန့ၣ် ဖဲအတချုးလၢ အဟးထီၣ်ဒံးဘၣ်ဒီး နမ့ၢ်တုၤဆိလၢအမဲာ်ညါဒီး ကိညၢ်တကဲး sorry နီၤ. ဒီးပှၤမုၣ်ပှၢ်ဒီး နမ့ၢ်တဲန့ၣ်ဒီး ခီဒုး သးကအီၣ်ဆိဒၣ်ဝဲ တဲဝဲဒၣ်. ဘျီခဲန့ၣ်ဝဲအီၣ်ဝဲဒၣ်တဂၤန့ၣ် အီၣ်အီၣ်အီၣ်လီၤဒီး အီၣ်ဝံၤလီၤဒီး ဝဲဘုၣ်လီၤဝဲဒၣ်ထွံၣ်လီၤဒီး အိၣ်ဒၣ်ဒီးထွံၣ်န့ၣ်လဲၤဝဲဒၣ်န့ၣ်နီၤ. လဲၤ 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 ထံၣ်လီၤဝဲဒၣ်သးဖိလီၢ်န့ၣ်တၢ်, သးဖိလီၢ်ဒီး သီကဲဘှဲနၤကွၢ်ဝဲဒၣ်ဒီး သီကဲဘှဲဒီး ပှၤပျးဒၣ်သးဖိလီၢ်န့ၣ် ပှၤဆွံၣ်ဒီးလူၤတရီးလၢညါ လၢညါ လၢညါ ထွံၣ်န့ၣ် ပှၤဟးဒီးတယာ်တၢ်ဘၣ်မး, ပျးဝဲဒၣ်အကစၢ်ခံန့ၣ် ခံဒု လဲၤလၢအကစၢ်မဲာ်ညါန့ၣ်ခံဒု, ဟးတရံးလၢအကစၢ်ကပၤန့ၣ် တပၤတဒုတပၤဒု, လၢအလဲၤဝဲဒၣ်လၢတၢ်ဃၢၤတၢ်ဃၢၤန့ၣ် တပၤန့ၣ်သၢဒုလွံၢ်ဒု တပၤသၢဒုလွံၢ်ဒု, ဟးကန့ၣ်န့ၣ် ကိးဆၢကိးကတီၢ်ဒဲးလီၤ မ့ၢ်လၢအကစၢ်မ့ၢ်ဟးတဂၤန့ၣ်နီၤ. ပှၤဘျီညါခဲန့ၣ် အကစၢ်န့ၣ် ပျးထီၣ်ဝဲဒၣ်သးဖိလီၢ်န့ၣ် ပျး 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 ပျး, ပှၤလၢအဆွံၣ်န့ၣ် လဲၤတဂၢၢ်လၢညါကျါန့ၣ် တရီးဝဲဒၣ်အတၢ်ခိၣ်န့ၣ် ဝးဝးဝးမးလီၤနီၤ. ဒ်သိးလၢ ဟးဝဲဒၣ်ဖဲအကစၢ်မဲာ်ညါခံဒုန့ၣ် တၢ်တုၤလၢ ထံၣ်ဝဲဒၣ်သးဖိလီၢ်ဒုး ဝဲမီၤထီၣ်ဝဲဒၣ်န့ၣ် မီၤထီၣ်ဝဲဘျီဒုး တၢ် အဝဲလၢဃၢၤတပၤတဒုပၤဒုန့ၣ် တလူၤတၢ်ဒံးဘၣ် တဲဝဲဒၣ် အမဲာ်ညါတဒု အမဲာ်ညါခံဒု အလီၢ်ခံခံဒုန့ၣ် တလူၤတၢ်ဒံးဘၣ်. ဝဲမီၤထီၣ်လီၤန့ၣ် သးဖိဒုန့ၣ် စံးဝဲဒၣ်လၢညါန့ၣ်နီၤ, လၢအတကိးဆွံၣ်အတကိးလၢညါတလိၣ်န့ၣ် ဝဲတရီးဝဲတခီလီၤနီၤ. ဝဲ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  ဒ်သိးဒီးအဝဲကလုၢ်သီၣ်လၢန့ၣ်ဘျီဒီး အတကိးလၢဟးလၢညါကျါခီဒီး တဖိတရီးတၢ်လီၤနီၤ. ဆွံၣ်တဒူၣ်န့ၣ် ဆွံၣ်လၢ အသ့ၣ်ညါနီၢ်က့လီၤ တဲဝဲဒၣ်, ဒ်သိးဒီးပှၤသိၣ်ပှၤသီက့လီၤနီၤ. ပှၤဘျီဒီးသးဖိန့ၣ် စံၣ်လီၤဒီး စံၣ်တီဝဲဒၣ်ဒီးဆွံၣ်လၢ အဝဲတရီးလၢညါတဒူၣ်န့ၣ်နီၤ. တရီးလီၤဒီးဆွံၣ်အ့ၣ်အီၤဒီးသံဝဲဒၣ်ဖဲန့ၣ်န့ၣ်နီၤ. သံလီၤဒီးတၢ် ဘၣ်ဃးလၢဖိၣ်ဃဲကၠီပှၢ်ပူၤန့ၣ် လဲၤတုၤလီၤဒီးကွၢ်ဝဲအီၤ, ဆွံၣ်န့ၣ်အ့ၣ်သံလံ. ဆွံၣ်န့ၣ်အအ့ၣ်သံယါတနၤမ့ၢ်က့ၤ တဲဒၣ်အအ့ၣ်သံယါန့ၣ် တမ့ၢ်လၢအ့ၣ်လီၤလဲၤအီၣ်ဖိဘၣ်နီၤ. မ့မ့ၢ်ဆွံၣ်ဒ်သိးဒီး ဆွံၣ်မုၢ်ဆ့ၣ်မုၢ်ဂီၤဒီး အ့ၣ်ဝဲဒၣ်န့ၣ် လီၤလဲၤအီၣ်ဖိသွံၣ်လီၤပှီယုၢ်, လၢနဝံဂ့ၤမုာ် နဝံမုာ်နပုၢ်နမုာ်လၢၤဘၣ်နီၤ. အဝဲန့ၣ်အဆွံၣ်တဒူၣ်န့ၣ် တဲဒၣ် ဘၣ်ဃးလၢအ့ၣ်ဒၣ်ဃီဒီး အ့ၣ်သံယါနာ်က့န့ၣ် အ့ၣ်န့ၣ်တလီၤလဲၤအီၣ်သီဘၣ် တဲဒၣ် အ့ၣ်ဒၣ်န့ၣ် အ့ၣ်ဒၣ်သ့တမံၤယဲလီၤ. ဘျီန့ၣ်တဲတုၤလၢ အ့ၣ်သံဝဲလီၤဒီးတၢ် ဝဲအိၣ်ခိးဝဲဒၣ်အကစၢ်န့ၣ်တပျၢ်ဖိဒီး ကစၢ်န့ၣ်လဲၤတုၤနီၤ. လဲၤတုၤလီၤဒီးတၢ် အကစၢ်န့ၣ်ကျီန့ၢ်ဝဲဒၣ်ဆှးလီၤဒီး ဃ့တံၢ်ဒၣ်ဝဲဒၣ်စုခီၣ်ဒီး ဟးက့ၤကၠီဝဲဒၣ်န့ၣ်နီၤ. ဟးက့ၤကၠီန့ၣ် ဟးက့ၤဒ်သိးဒီး အဝဲလဲၤစဲးန့ၣ်လီၤ တဲဝဲဒၣ်. ဆွံၣ်န့ၣ်ဟးလၢအကစၢ်မဲာ်ညါန့ၣ်ခံဒု, ဟးလၢအကစၢ်လီၢ်ခံန့ၣ်ခံဒု, ဟးလၢဃၢၤထံးန့ၣ် တပၤဒု တပၤခံဒု တပၤခံဒုယဲလီၤ. လၢအက့ၤခီန့ၣ် ဟးဒ်သိးဒီး ပှၤထီၣ်တၢ်ဒ့ၣ်န့ၣ်နီၤ. ယဲၢ်ဒု တပၤယဲၢ်ဒုန့ၣ် ဟးတၢ်ယဲၢ်ဒုန့ၣ်မးမးယဲလီၤ. ဟးက့ၤ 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 ဟးက့ၤတုၤဝဲဒၣ်လၢဒၢးန့ၣ်နီၤ. ဟးက့ၤတုၤလၢဒၢးလီၤဒီး ပှၤမုၢ်တချုးထွံၣ်ဘၣ်ဝဲဒီး အိၣ်ဖးနၣ်ရံၣ် 10 လီၤနီၤ. ဟးက့ၤတုၤလီၤဒုးတဲဝဲ မ့ၢ်ဘၣ် ဖိခွါမိၢ်ဟးက့ၤတုၤလံ တဲဝဲဒၣ် န့ၢ်ဝဲဒၣ် တၢ်ဟိဖးကျ့ကြၢ်တဒု တဲဝဲဒၣ် မၢနကၠီက့ၤကၠီ ဘျီန့ၣ်အကၠီန့ၣ် ဘၣ်လၢက့ၣ်လီၤဟးဝဲဒၣ်လၢတခီကျါပနွဲၢ်ကျါန့ၣ်နီၤ, ပှၢ်အကၠီဒီးကွၢ်ဝဲဒၣ်အိၣ်မုာ်ယဲလီၤ, တၢ်ကၢၣ်သးက့ၤညီယဲလီၤ, အဝဲထံၣ်ဝဲဒၣ်လၢ သ့ၣ်ဖိဝၣ်ဖိတၢ်တထူၣ်ဂ့ၤ တထူၣ်ဂ့ၤနီၤ. ပှၢ်ဘျီညါခဲန့ၣ် နီၢ်ပၤမုၣ်ဖိန့ၣ် ကိးကၠိဝဲဒၣ်အကၠီဒိၣ်န့ၣ်, ကၠီဒိၣ်ဧၢ, ဟးက့ၤ, နဖုဟဲက့ၤကၠီနၤတၢ်ဟိဝံၤလံ တဲဝဲဒၣ်. ဘျီန့ၣ်တၢ် အကၠီန့ၣ်ဟးက့ၤဝဲဒၣ်န့ၣ် ဟးက့ၤလီၤဒီး ဝဲဟ့ၣ်လီၤဝဲဒၣ်အကၠီန့ၣ်, ကဲ တဲဝဲဒၣ်က့ၤကၠီန့ၣ်ပၢ်ဂီၢ် ကၠီဒိၣ်ဧၢ, တၢ်က့ၤကၠီတဂၤကန့ၢ်ဝဲလဲၣ် တဲတၢ်အိၣ်ဒုးတပျံၤအီၤဒီး, ကဲ ပျဲၢ်မိၤဆိက့ၤဆှၢယၤတထံၣ် တဲက့ၤကၠီစၢၤယၤက့ၢ်. ပျဲၢ်မိၤဆိတဲအီၤ တၢ်ကၢၣ်သးက့ၤအိၣ်လံနၤ, ကိးဝဲလၢ နပျဲၢ်ထီၣ်မူဒံးဧါ. ပှၤကိးဒီးဖါတံၢ်ထီၣ်မူဒၣ်လံ, ဖါတံၢ်ထီၣ်မူတဲဝဲ အကၢၣ်သးက့ၤအိၣ်လံနၤ, ဟဲ, ပအိၣ်သၢဂၤလီၤ. ဖါတံၢ်မိၤဆိ ဖါတံၢ်ထီၣ်မူ, ပက့ၤမ့ၢ်က့ၤက့ၤကိးဂၤလီၤ, မ့ၢ်တက့ၤဘၣ်က့ၤနီတဂၤဘၣ်ဝံၤလီၤ. မၤသးဘၣ်လၢဒီးသၢဂၤန့ၣ်, ဝဲမ့ၢ်က့ၤက့ၤလီၤန့ၣ်, ပျဲလီၤထီၣ်ခံသၢဂၤန့ၣ်က့ၤဝဲဒၣ်န့ၣ်နီၤ, က့ၤ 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 က့ၤတုၤဝဲဒၣ်လၢစီၤပၤအိၣ်န့ၣ်နီၤ, က့ၤတုၤလၢစီၤပၤအိၣ်လီၤဒုးပှၤ, တထီၣ်စီၤပၤဟံၣ်ပူၤဘၣ်နၤ, ထီၣ်စီၤပၤဟံၣ်ပူၤလီၤဒုး က့ၤပာ်လီၤတၢ်ဟိဝံၤလီၤဒုးအံၤ တဲဝဲဒၣ်, စီၤပၤဖိခွါ ပာ်နၤဖဲလီၤ ယက့ၤလီၤယဲဒၣ်. တဲက့ၤဒီး မၤလဲၣ်တထီၣ်ဟံၣ်ပူၤအီၤ အိၣ်ဘှံးအိၣ်သါဒီး, အိၣ်ဘှံးချိဘၣ်တဲဝဲ က့ၤလီၤ. ဘျီညါခဲန့ၣ် ဝဲက့ၤဝဲဒၣ်န့ၣ်နီၤ, က့ၤလီၤဒုးတၢ်, က့ၤကိးဝဲဒၣ်ပၢ်န့ၣ်အံၤ တဲဝဲဒၣ် ဟးကၠီန့ၣ်တၢ်ဟိဒုးတုၤလံ. အပၢ်လဲၤကွၢ်လီၤအုဒီးဖိခွါဒီးတၢ်ဟိဒုးတပျံၤဒုး နဟဲက့ၤပုၢ်တဂၤန့ၣ်လီၤဖိခွါ. ဟဲက့ၤပုၢ်န့ၢ်ဝဲလဲၣ် တဲမ့ၢ်ဖါတံၢ်မိၤဆိဒီးဖါတံၢ်ထီၣ်မူ ဟဲက့ၤပုၢ်ကၠီယၤ, ဒီးဖါတံၢ်ထီၣ်မူဒီးဖါတံၢ်မိၤဆိလဲၤလီၤ. အိ တၢ်မၤထီၣ်ဒိးမးန့ၢ်ဘၣ်တၢ်က့ၤလံ တဲဝဲ. ဒီး ဖါတံၢ်မိၤဆိဒီးဖါတံၢ်ထီၣ်မူဒီး မ့ၢ်တၢ်တသ့ၣ်ညါသ့ၣ်ခီလၢၤပှၤလီၤ တဲဝဲ. သ့ၣ်ညါန့ၣ်သ့ၣ်ညါ အပၢ်တဲ တၢ်ကၢၣ်သးက့ၤအအိၣ်လၢန့ၣ်မုာ်လံ တဲ ပၢ်ပီ နဖိမုၣ်န့ၣ် လဲၤအိၣ်တၢ်လီၢ်တလိၣ်ဒုးပီအံၤ, တၢ်လီၢ်ဒုးဖးမုာ်ညါ ပၢ်တဲဝဲ. တၢ်အိၣ်ချံၣ်စှီၤလီၤ မ့မ့ၢ်လၢ နတ့လီၤခူ နတ့လီၤဝ့ၢ် နတ့ထီၣ်ဒၢးဖးဒိၣ် တ့ထီၣ်ဒၢးဖးထီဒုး နအိၣ်မုာ်မးတၢ်လီၢ်လၢ တၢ်ခီၣ်လီၢ်ဃံလၤဂ့ၤမး ပၢ်တဲဝဲ. မ့ၢ်ဘၣ်တဲပျးနၤဒုး နတထံၣ်ဘၣ်ကဒုး နတသ့ၣ်ညါဘၣ် တဲဝဲဒၣ်. ဒီးအတ့ဒၢးဖျၢၣ်န့ၣ် ပၢ်တဲဝဲ, နဖိမုၣ်သဒါအဝၤန့ၣ် အတ့အီၣ်ဒၢးဖျၢၣ်န့ၣ် အတ့ဒၢးဝးလဲၣ်န့ၣ် တဲနအိၣ်မုာ်မး, အဖံဒါခိၣ်န့ၣ် ဘီခွ့လီၤန့ၣ် တဲနကွၢ်ဒီး နဒၢးဒါအံၤ နယွ့တဘၣ်ယဲ တဲဝဲပၢ်, နကွၢ်န့ၣ် နကွၢ်ဖံဒါခိၣ်န့ၣ် နဘၢမးလၢကထိဒီးယီၤတ့ယဲန့ၣ် တဲဝဲ. အဲၣ်ဂၤတ့ဒၢးယါန့ၣ်ဒုး ဒၢးဝးန့ၣ် တၢ်တထံၣ်ဘၣ်ကန့ၣ်နီတဘျီဘၣ် တဲဝဲ နီတဖျၢၣ်ဘၣ်. တနၤမ့ၢ်က့ၤဒီး တၢ်တထံၣ်ဘၣ်နီတဘျီဒံးဘၣ် ဒၢးဝးတမ့ၢ်အိၣ်ညီကန့ၣ်လဲၤလဲၤဧါ. အန့ၣ်ဒုး တမ့ၢ်လၢသ့ၣ်ဘၣ်ဝၣ်ကုာ် ပၢ်တဲဝဲ. တမ့ၢ်လၢပံၤလၢအတၢ်ပံၤလၢအမံၤဘၣ်န့ၣ် နကွၢ်န့ၣ် ဖံဒါ, ဖံဒါနာ်က့န့ၣ် ပှၤဘီစွဲ နကပိာ်ကပၤဒူၣ်အဒါမတၤန့ၣ် ခဲလၢာ်ပြး တဲဝဲဒၣ်. မ့ၢ်ဘၣ်ဃးဒီးလၢအဒါန့ၣ် နကွၢ်လီၤဒ်သိးဒီး ဒ်သိးဒီးပှၤကွၢ်ဝဲဒၣ် ပှၤဖိဒီးယီၤတ့ၢ်န့ၣ် တဲဝဲဒၣ်. မ့ၢ်နမံဃီန့ၣ် တဲဝဲဒၣ် ဘၣ်ဃးဒီးလၢနဟးနလီၤဘှံးလီၤတီၤ တၢ်ဃိးအီၣ်တၢ်ဃဲၤအီၣ်နၤန့ၣ် နမံဒ်ဃီန့ၣ် တၢ်ဃိးအီၣ်တၢ်ဃဲၤအီၣ် နလီၤဘှံးလီၤတီၤကျါန့ၣ် တုၤလၢနမံဘၣ်သးလီၤဒီး နလီၤဘှံးလီၤတီၤကျါလီၤမၢ်လၢာ်, တၢ်ဃိးတၢ်ဃဲၤကျါန့ၣ် လီၤမၢ်လၢာ် တဲဝဲဒၣ် ဘၣ်ဃးလၢနဖိမုၣ် နီၢ်ပၤမုၣ်ဖိအဒၢးတဖျၢၣ်န့ၣ် တဲဝဲဒၣ် ပှၤဒၢးဒုး အိၣ်မး ဒၣ်တၢ်မီၢ်န့ၣ်လီၤ တဲဝဲ. သးမံန့ၣ် တၢ်ကၢၣ်သးမ့ၢ်လၢ ဟိးထီၣ်တၢ်မ့ၢ်သး သးပုၢ်ကိးဂ့ၤထၢၣ်သးအီၣ်မ့ၤလီၤ. ဒီးပှၤဒီးတၢ်အံၤ မိၣ်သးလဲၤဒိၣ်လဲၣ်နၤ ဖိခွါလဲၤဆှၢညီပၢ်ဒုးမးနၤ. လဲၤဆှၢတယၤလဲၣ်နၤ ပၢ်တဲ ပဟဲက့ၤကၠီန့ၢ်တၢ်ဟိဝံၤခါအံၤလီၤဒီး နကလဲၤလီၤခါခါအံၤဘျီဒီး နကအီၣ်က့ၤတၢ်ဟိညါလီၤ. နတဲမ့ၢ်နမိၣ်သးအီၣ်ဒီး နမၤတဃုနၤလၢ တၢ်သူၣ်မုာ်တၢ်သးမုာ် တၢ်သူၣ်ခုတၢ်သးခုဒီး ပအီၣ်ဆိလၢနမဲာ်ညါဒီး ပသူၣ်တလီၤပသးတလီၤဘၣ် တဲဝဲဒၣ်. ကဲ, မ့ၢ်ကန့ၣ်က့ၤကိးထီၣ်နပုၢ်ကျါန့ၣ်, မ့ၢ်ဟဲကိးလီၤကၢ်လီၤလၢဖီဃီ, ဘျီန့ၣ်တၢ်က့ၤကိးထီၣ်ဝဲအပုၢ်မုၣ်ခံဂၤ, ဒီးအပုၢ်ခွါခံဂၤ, ဟဲကိးလီၤ ဟဲကါလီၤဝဲဒၣ်န့ၣ် ကိးလီၤကါလီၤဝံၤလီၤဒီး ဒီးပျဲၢ်ဒီးဘီၣ်ကျါန့ၣ်, ဟဲကိးလီၤဟဲကါလီၤဃိဝဲဒၣ်အဘ့ၣ်အကုစုလိၤဃံခီၣ်လိၤဃံအခိၣ်နၢ် လၢဖံးညၣ်ကျါဒီး ဒီၣ်လီၤနၤ ဒီၣ်လီၤဖီထီၣ် ဖီထီၣ် ဖီထီၣ် ဖီထီၣ်ဒီး ပှၤဖီဝဲဒၣ်ဒီးသိလၢချါဒီး နၢမူနၢဆၢနၢဃ့ၢ်နၢဃိနီၤ. ဘျီဒၣ် ပှၤဖီဝံၤလီၤဒီး ပှၤဘျၢၣ်လီၤဝဲဒၣ်ဖါတံၢ်စီၤပၤနီၤ. ဖါတံၢ်စီၤပၤန့ၣ် ပှၤမၤန့ၢ်ဝဲဒၣ် အဖီဝဲဒၣ်န့ၢ်ဝဲဒၣ်အအ့ၣ်ခၣ်မး တကျၢၤအီၣ်အ့ၣ်တဘုအ့ၣ်ခၣ်ဘၣ်နီၤ. မ့ၢ်ဒ်သိးလၢ အပျဲၢ်စီၤပၤပျဲၢ်လၢ ဟးဘၣ်ဝဲလၢပှၢ်ဃိပှၢ်ပူၤတနီၤနီၤဒီး သ့ၣ်ညါအီၣ်ဝဲဒၣ်နီၤ. ပှၤ စီၤပၤဖိခွါဒီး တၢ်လၢတၢ်ဟိအ့ၣ်ခၣ်ဘၣ်ယါလဲၣ်နီၤ, တၢ်ဟိအ့ၣ်ခၣ်ဒီးဝံၣ်သံဝံၣ်ဂီၤမ့ၢ်ဝဲန့ၣ်ဒီး အတကိးသၢဝ့ၤအီၤ တၢ်ဟိအ့ၣ်ခၣ်န့ၣ် အါအါတဲဝဲ ကဲလဲၤဟံး နီၢ်ကဲဝဲလဲၤဟံးဝဲတၢ်ဟိအ့ၣ်ခၣ်န့ၣ်နီၤ. သူၣ်ပှ့ၤန့ၣ်တဲဝဲလၢ တသ့ၣ်ညါအီၣ်ဝဲတၢ်နီၤ, တၢ်အအိၣ်လၢခူခိၣ်ပှ့ၤဝဲထံၣ်ဘၣ်နီတဘျီဘၣ်, ဆိကမိၣ်လၢတၢ်အ့ၣ်တၢ်စံၣ်ဒုးပှၤတအီၣ်ဘၣ်တၢ်န့ၣ်ဒီး တဘျီညါခဲန့ၣ် တၢ်စီၤပၤပျဲၢ်န့ၣ် လဲၤဟံးသ့ဃၢၤဝဲဒၣ်န့ၣ် သ့ဃၢၤဝဲလၢကၠီကၠီမးန့ၣ် လဲၤဝဲဒၣ်အပှ့ၤပှၢ်ကျါန့ၣ်နီၤ. လဲၤဝဲဒၣ်အပှ့ၤပှၢ်ကျါလီၤဒီး သွဲၣ်လီၤဝဲဒၣ် သွဲၣ်လီၤတကုာ်တကုာ်တကုာ်လီၤဒီး ဆီထီၣ်ဝဲဒၣ်ဒီးအ့ၣ်ဘီၣ်အ့ၣ်ပှၢ်န့ၣ်နီၤ. ဟဲအ့ၣ်ဘီၣ်အ့ၣ်ပှၢ်ကျါဒုး လဲၤဝဲဒၣ်နီၤ အပှ့ၤန့ၣ် ယီၢ်ဃီဝဲဒၣ်ဒီးအ့ၣ်ခၣ်န့ၣ်နီၤ. တၢ်မၤဝဲဒၣ်ဒီးတၢ်ဆံၣ်တၢ်အူတၢ်နၢမူတၢ်နၢသးဒီးထံဒီးနိန့ၣ်နီၤ. ပူလူပီၢ်လီၢ်န့ၣ် တဲဝဲပှၤမၤဝဲဒၣ်ညၣ်တလိၣ်ခံလိၣ်နီၤ, ပှၤအီၣ်ဃိဝဲဝံၣ်မး နပှၤ တဲဝဲမ့ၢ်တလဲၤဟံးဘၣ်ဒုးဆိဒီးဝဲဒီးတၢ်ဟိအ့ၣ်ခၣ်နီၤ ဝံၣ်ဒီးဘၣ်ဘၣ်ယါခဲဒီး ပှၤဒ်သိးဒီးစီၤပၤန့ၣ် နၢ်ဟူချုးဝဲဒၣ်နီၤ, ဟ့ၣ်ဒီးယပျဲၢ်တဲမနုၤလဲၣ်နီၤ, ဝံၣ်ဒီးဘၣ်ဘၣ်ဒီး မ့ၢ်တလဲၤဟံးဘၣ်ဒုးဆိဒီး ဟဲပျဲၢ်သုတဲမတၤဒုးလဲၣ်နၤ, မတၤဒုးလဲၣ် နတဲမ့ၢ်တလဲၤဟံးဘၣ်ဆိဝံၣ်ဒီးဘၣ်ဘၣ်အံၤ ဘျီစီၤပၤပျဲၢ်ကျါန့ၣ်သီၣ်ယၤပြါ, ဘျီန့ၣ်ခဲန့ၣ် စီၤပၤန့ၣ် ကးဒီးတထံၣ်လီၤနီၤ. အ့ဟ့ ဘျီယကးသုဒီး သုတဲမတၤလဲၣ်လဲၣ်, မ့ၢ်တလဲၤဟံး မ့ၢ်တလဲၤဟံးဘၣ်ဒုးဆိ, တမ့ၢ်ဘၣ်ကၢ်စီၤပၤ, လၢမုၢ်ကီၢ်န့ၣ် ပှၤတၢၤဝဲဒၣ်တၢ်ဟိအ့ၣ်အသူၣ်ပှ့ၤကျါန့ၣ် မ့ၢ်တဲဒၣ်ပလဲၤဟံးပသ့ဃၢၤက့ၤ, ပလဲၤဟံးပသ့ဃၢၤဒီးပလဲၤက့ၤဝဲဒၣ်အအ့ၣ်ပှၢ်တကျါန့ၣ်ဘျီန့ၣ်, အပှ့ၤကျါန့ၣ် ဖးက့ၤဒီၣ်လီၤဝဲဒၣ်တကုာ်တကုာ်တကုာ်လီၤ ပဖီၣ်ထီၣ်ဝဲဒၣ်လၢပပူလူပီၢ်လီၢ်န့ၣ် ပဒ့ၣ်အီၤဒီးထံအါအါဂီၢ်ဂီၢ်တဲဝဲဒၣ်, ပမၤဒီးတၢ်နၢမူတၢ်နၢသးဒီးဖုဆံၣ်ဒီးဖုဆံၣ်လၢ်အံၤန့ၣ် ပမၤဒီးညၣ်တကဲဒီး အသူၣ်တကျါပပၢလီၤဃုဖဲအံၤတဲဝဲ, အီၣ်ပၠးယၤ, အါဒီးစံးပၠးကဲမးကန့ၣ်, ဘျီညါခဲန့ၣ်တၢ် စီၤပၤန့ၣ်စံၣ်လီၤဝဲလၢအပျဲၢ်ကျါန့ၣ်, စံၣ်လီၤလၢအပျဲၢ်ကျါဒီး အပျဲၢ်ဃီဒီး ပျဲန့ၢ်ဝဲလီၢ်ဟီကနၤန့ၣ်နီၤ, တၢ်စီၤပၤဒီး စံၣ်လီၤလီၤဒီး ဒ်သိးသုးခိၣ်သုးနၢ်တဂၤအံၤဒီး ကပာ်န့ၢ်ဝဲလီၢ်န့ၣ်နီၤ. ပှၤစီၤပၤလဲၤဃိးထီၣ်ဃိးလၢတဃိနီၤ, ပှၤစီၤပၤကနၣ်ထံဒၣ်အပှၤ ကလဲၣ်နၤ တယာ်ဘၣ်ဘၣ်လဲၣ်နၤ ဟးဒီးတဃိဒီး, စီၤပၤဃိးဒီးခံဃိး, ပှၤကနၣ်ထံဒၣ်ခါခါဆၢဆၢဒ်လဲၣ်နီၤ, အ့နၤ စံးပၠးတဃိးဒီး, ဘျီနၤဝဲလၢ်ယၤသၢဃိးနီၤ, သၢဃိးလီၤဒုးပှၤ ပှၤမ့ၢ်နၤတဲဝဲဒၣ် တၢ်ဟိအ့ၣ်ခၣ်အံၤဝံၣ်မးနၤဘျဲၣ်နၤ ပှၤ သုမ့ၢ်တလဲၤဟံးဘၣ်ဒုးဆိဝဲဒီးနီၤ, ပှၤဃဲပျဲၢ်ဝဲ ပျဲၢ်တဲဝဲ, အါသူအနၢ်တဂ့ၤ နၤဃိးယၤဃိးဝံၤလီၤ, ပှၤဘျီညါခဲန့ၣ် ဒီးမ့ၢ်တဂၤတခွါ နၤဃိးယၤဃိး, နၤဃိးယၤဃိးနၤ, ပှၤဃိးဃိးပှၤ တၢ်ဟိအ့ၣ်ခၣ်တကပၤန့ၣ် ပျီနီၤ စီၤပၤတၢ်က့ၤထီၣ် နီၣ်အီၣ်လၢတၢ်ဟိညၣ်လီၤနီၤ, ဝဲနီၣ်အီၣ်က့ၤလၢတၢ်ဟိအ့ၣ်ခၣ်လီၤန့ၣ် ပှၤအီၣ်ဃိး အီၣ်ဃိးတၢ်ဟိအ့ၣ်ခၣ်တကပၤန့ၣ် လဲၤလံနီၤန့ၣ်, ပှၤစီၤပၤမ့ၢ်နီၣ်ဂံၢ်ထီၣ်ဘိထီၣ်ညါယဲလီၤဝဲ အီၣ်ဝဲတၢ်ဟိအ့ၣ်ခၣ်အံၤနီၤ ဒီးအီၣ်ဝဲတၢ်ဟိအ့ၣ်ခၣ်လီၤဒီး ဂံၢ်ထီၣ်ဘိထီၣ်ဒ်သိးဒီး သူၣ်ဟဲဖှံထီၣ်သးဟဲဖှံထီၣ်ညါက့နီၤ. ပှၤဘျီညါခဲန့ၣ် အီၣ်ဝံၤလံ, ဝဲက့ၤထီၣ်န့ၣ် က့ၤသ့ခဲက့ၤ က့ၤသ့ခဲက့ၤကီၢ်ဒီး အိၣ်ဝဲဒၣ်တၢ်ပျၢ်ဖိလီၤဒီး တၢ်ဒ်ယကဘၣ်လဲၤ ဒ်ယမၢအိၣ်ဒီး ယတလဲၤဘၣ်ဒီးတသ့ဘၣ်. ယပျဲၢ်ဒီးဟဲက့ၤတဲယၤန့ၣ်, ဒီးယဖိခွါဒီးဟဲက့ၤတဲယၤန့ၣ်ဒီး ယကဘၣ်လဲၤလီၤ သ့ၣ်ညါဒီး ယကဘၣ်လဲၤ တလဲၤဘၣ်ဒီးတသ့ဘၣ်, ကလဲၤလၢယကစၢ်လီၤ သ့ၣ်ညါ. ပှၤတဘျီညါခဲန့ၣ် ဝဲတဲဝဲဒၣ်အမါန့ၣ် တမ့ၢ်ဘၣ် ပှၤမုၣ်ပှၢ်ကဲ တၢ်တနံၤညါခဲဒီး ပကလဲၤလၢ ပဖိမုၣ်အိၣ်, တဲလၢပဖိမုၣ်သဒါအိၣ်, ခဲဒီးပတလဲၤဘၣ်လၢပဖိမုၣ်အိၣ်ဘၣ်ဒီးယ့ၢ်လံ, ပတထံၣ်ဘၣ်ပလံၤဘၣ်ဒီးယ့ၢ်လံ, ပလံၤဒီးမ့ၢ်ဖိသၣ်ခွါဖးဒိၣ်လၢဒီး ပတထံၣ်ဘၣ်ဘၣ်. ကဲ ပပျဲလီၤသီၣ်ခံခံဂၤပလဲၤ. ပှၤအမါတဲအီၤ ယလဲၤဘၣ်မုာ်လၢနၤ ပှၤဖုပှၢ်ယဲဒၣ် တၢ် တလီၤလဲၤယၤနၤ တဲနဟးလိာ်ခီ မ့မ့ၢ်လၢလဲၤလၢခူခိၣ်ဝ့ၢ်ပူၤ, ဒီးဒိးထီၣ်မီတီတၢ် ဒိးထီၣ်မီတီကါ ဒိးထီၣ်တၢ်ခိၣ်ဒီး နကလဲၤလၢပှၢ်ခိၣ်ပှၢ်ပူၤလီၤဒီး ပှၤသးလဲၤမုာ်ဘၣ်တဲဝဲ သးလဲၤမုာ်လဲၤနၤန့ၣ် လဲၤမုာ်အဆိ တဲဝဲဒၣ် သးဝဲဒီးသးကလဲၤလီၤ. ဘျီန့ၣ် ကဲပျဲ ဖိပျဲလံၤ သုပျဲယခံတဂၤဂၤယၤ တဲဝဲ, ကလဲၤဟးလၢ သးမၤဖိၣ်ဃဲအိၣ်ဒံး တဲဝဲ. ပှၤပျဲၢ်ဃီဒီး ဒ်သိးလၢအအီၣ်တၤဖိညၣ်ဝ့ၢ်ဝ့ၢ်အိၣ်တဂၤန့ၣ်နီၤ, သ့ၣ်ညါအီၣ်တၤဖိညၣ် တၤဖိအ့ၣ်ခၣ်ဝ့ၢ်ဝ့ၢ်တဂၤန့ၣ်, ကစၢ်စီၤပၤသးကပျၢ်နခံဒ် တၢ်စီၤပၤဒုးဟးတဂၤဒုးသ့ဝဲလၢနၤ, ကဘၣ်ပျၢ်ဝဲခံတဂၤဂၤအံၤဒီး, ဒ်သိးလၢသီဘူၣ်သီခါဒီးဟးလီၤဒုး အသကၣ်ကဘၣ်ပာ်ဝဲဒီး စီၤပၤဒုးဟးလီၤဒီး အပျဲၢ်ကဘၣ်ပာ်ဝဲသ့တဲဝဲ sorry နီၤ, တဲန့ၣ် ဘၣ်ပာ်ဒီးသီဘူၣ်သီခါနီၤ, sorry. ပှၤဘျီညါခဲန့ၣ် တၢ်စီၤပၤန့ၣ် ကွဲထီၣ်အပျဲၢ်တဂၤလီၤဒီးလဲၤဝဲဒၣ်န့ၣ် ခံဂၤန့ၣ် လဲၤတဲ လဲၤတဲ လဲၤနၢ်ထိၣ် လဲၤနၢ်လံၣ်နီၤ, တၢ်တဟးဘၣ်လၢပှၢ်ခိၣ်လၢပှၢ်ပူၤယါန့ၣ် တၢ်လဲၤဝဲတခီဘျီ နၢ်ဟူဝဲထိၣ်ကိး နၢ်ဝဲလံၣ်ကိး နၢ်ထံၣ်ဝဲသ့ၣ်န့ၣ် တခိၣ်တမံၤ တခိၣ်မံၤန့ၣ် လဲၤ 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 လဲၤတုၤဝဲဒၣ်လၢ အဖိမုၣ်ဒၢးလီၤဒီးမုၢ်ဟါထီၣ်နီၤ, မုၢ်ဟါလီၤဒီးတၢ် မုၢ်ဟါလီၤဒီးတၢ်အမၤဃီဒီး ဘုၣ်ဆွံအါဒီးနီၤ, ဘုၣ်ဆွံအါလီၤဒီးတၢ် အဝဲလဲၤဘှီလီၤဒီး ဆွံမီဒီးဆွံလူၤန့ၣ်နီၤ, ဆွံမီဒီးဆွံလူၤန့ၣ်, ဆွံန့ၣ်ဒ်သိးအသ့ၣ်ညါတၢ်က့လီၤ တဲတအ့ၣ်ကဒီးပှၤကညီဘၣ် နါစိၤဒုးဝဲဝဲဒုးဝဲဝဲဝးဆွးယလီၤနီၤ. ဘျီညါခဲန့ၣ် ဝဲဝဲဝးဝးလီၤဒီး မီလဲၤလိာ်ဝဲဒၣ်အ့ တဲ ပှၤမုၣ်ပှၢ် ဆွံလၢ်ဘၣ် မီမနုၤလဲၣ် အထံၣ်မတၤဒုးလဲၣ်နၤ, မီန့ၣ်လီၤတိၢ်လီၤဆီနၤ ပှၤဟဲဂၤဂၤဒီး ဘျီညါခဲန့ၣ် ပှၤ အစီၤပၤအီၤဒုး လံၤဆွံဒံးဒီး ဆွံအါန့ၣ် ဆွံဝဲဝဲဝးဝးန့ၣ်, ဆွံဝဲဝးဝးလီၤဒီး ဆွံမီလဲၤလိာ်န့ၣ် ဝဲကိးမသူလဲၤလိာ်နၤ, တၢ်ဝဲကိးမသူဒီး ဆွံမီရၣ်ရၣ်ရၣ်ဒီး ပှၤကညီကိးမသူဒိၣ်ဒိၣ်လီၤဒီး ဖိမုၣ်န့ၣ်တချုးနၢ်ဟူယဘၣ်နီၤ. ဘျီညါခဲန့ၣ်တၢ် တဲပှၤမုၣ်ပှၢ်လဲၤကွၢ်ထံၣ်ဧါ, ဆွံန့ၣ်အမီမနုၤလဲၣ် လီၤတိၢ်လီၤဆီဒၣ်လဲၣ်. ဘျီညါခဲန့ၣ် အမါန့ၣ်လဲၤကွၢ်ဝဲန့ၣ် အမါလဲၤကွၢ်ဒီးအ့ ယပၢ်ဒီး နဝဲလဲၤကိးန့ၣ် ဝဲဒွဲထွံၣ် တကျါအံၤနၤ, အါ မီတၢ်ဒီးဘၣ်မီဘၢန့ၣ်ဘၣ်လဲၣ်. ဘျီညါခဲန့ၣ် ပၢ်ဟဲခီတဲဘၣ်တၢ်နီတမံၤဘၣ်, ဘျီန့ၣ်ဆွံန့ၣ်ကျၢၤမးတဲပြါထါလၢာ်ထံဃီလီၤနီၤ. ဘျီညါခဲန့ၣ် ထွံၣ်ပြါထါလၢာ်လီၤဒီးတၢ် အဝဲလဲၤလီၤဒီး ဒ်သိးလၢတၢ်ခံးလီၤထီၣ်ယၤန့ၣ်လီၤဒီး တၢ်ခံးလီၤထီၣ်န့ၣ် အဝဲဒ်သိးဒီးကွၢ်တၢ်ဒီးဖျါတအဲၣ်ဝဲယံာ်ယံာ်လၢၤဘၣ်ဒ်ဧါ. ဘျီဖိမုၣ်ကိးလီၤဒီး ဝဲလဲၤထီၣ် လဲၤလဲၤလဲၤထီၣ်တုၤလၢဟံၣ်ပူၤန့ၣ်နီၤ. လဲၤထီၣ်တုၤလၢဟံၣ်ပူၤလီၤဒီးတၢ် ဖိမုၣ်န့ၣ်မၤပိာ်ထီၣ်မ့ၣ်အူန့ၣ်နီၤ. ဒ်သိးဒီးလၢညါတခံးန့ၣ် ပကတဲကဒွဲၣ်ကြီဝဲဒၣ်လၢဆိမနၤနီၤ. ဒွဲၣ်ကြီဆိမ့မ့ၢ်လၢ ဃီမနၤန့ၣ် အိၣ်မ့ၢ်ဘှံးဒီး ကဘၢၣ်န့ၢ်ဝဲဒၣ်အသိ, ကဘၢၣ်န့ၢ်ဝဲဒၣ်အသိဘျီဒီးတၢ် ပှၤဃးဝဲဒၣ်ဃီသိဒီးသ့ၣ်ကဘိၣ်န့ၣ်နီၤ. ကဘိၣ်ထီၣ်ဒီးနဲၣ်လၢ်န့ၣ် ပှၤဒွဲၣ်ဝဲဒၣ်ကန့ၣ်လီၤနီၤ. မုၢ်ဟါမုၢ်ခံးတၢ် ပှၤဒွဲၣ်ကပီၤကန့ၣ် ဘျီညါခဲန့ၣ် အဝဲစံးဝဲဒၣ်ပၢ်ဒီး နဟဲ ဒီးပျဲၢ်ခံဂၤဒီး နအီၣ်မ့ၤဝံၤအီထံဝံၤလံဧါ. အီၣ်မ့ၤအီထံဒုးဝံၤလံ တၢ်သးဟဲဒၣ်လၢမုၢ်ဂီၤလံဒီး တဲသးလီၤဘဲဒီးလံ. နဖိမုၣ်တဲနဟဲလၢမုၢ်ဂီၤလံဒီး နလီၤဘဲဝဲယၤ. ဘျီညါခဲန့ၣ်တၢ် အဖိမုၣ်န့ၣ် ကရီဖီထီၣ်န့ၢ်ဝဲဒၣ်အပၢ်မဲာ်န့ၣ် ကရီဖီထီၣ်န့ၢ်ဝဲဒၣ်အပၢ်မဲာ်, အပၢ်တၢ်သူတၢ်ဘီၣ်နၤန့ၣ် တိၢ်လီၤန့ၢ်ဝဲဒၣ်မိၢ်ဂ့ၤတိၢ်တိၢ်လၢဝံၣ်ဝံၣ်ဆၢဆၢနီၤ ကစၢ်တီၢ်လီၤဝဲဒၣ်ဒုးနီၤ. တၢ် တ့ဝဲ ဝံၤဖီဝဲဝံၤလီၤဒုး ခွဲးလီၤန့ၢ်အပၢ်န့ၣ် တဲပၢ်ဧၢ, အီၣ်မ့ၤဃီ, ပၢ်န့ၣ်ဒီးပၢ်ထံသ့စုနၤ မိၢ်မိၢ်နီၢ်နီၢ်လီၤနီၤ. ဘျီညါခဲန့ၣ် ပၢ်န့ၣ်ပၢ်ထံသ့စုမိၢ်နီၢ်နီၢ်လီၤဒုးတၢ် အပၢ်န့ၣ်ဆ့ၣ်နီၤအီၣ်ဝဲဒၣ်မ့ၤန့ၣ်လီၤ. အီၣ်ဝဲဒၣ်မ့ၤန့ၣ် တပျၢ်ဖိဒီးဒုးအီၣ်ဝဲဝံၤ, အီၣ်ဝံၤတၢ် အဖိမုၣ်တဲအီၤသ့ဃၢၤစုဝဲန့ၣ်န့ၣ် ပၢ်ဧၢ, လၢဘံၣ်လီခီန့ၣ် အိၣ်ဒၣ်ဖဲန့ၣ် ပကလဲၤသ့ဃၢၤက့ၤ. ဘျီန့ၣ် အီၣ်ဝံၤအီၣ်ဝံၤလံ, ဆ့ၣ်နီၤတဲတပျၢ်ဖိဘျီဒုး တဲပၢ်ဧၢ, နမ့ၢ်မံန့ၣ် က့ၤမံတၢ်တကဆိးန့ၣ်, ခိၣ်တခၢၣ်, တၢ်မ့ၢ်ခိၣ်တခၢၣ်ဒီး တမ့ၢ်လၢ ခိၣ်တခၢၣ်လၢကၠီဒုးဘၣ်, တဲခိၣ်တခၢၣ်ဒီးဝၣ်ခီဘၣ်လီၤ ဝဲဒၣ်ပအိၣ်တၢ်ဒုး ပမၤခိၣ်တခၢၣ်ဒီးတၢ်တဒူၣ်န့ၣ်လီၤ. တဘျီန့ၣ် ပှၤအပၢ်န့ၣ် သးနမ့ၢ်လၢ လဲၤထီၣ်တုၤလၢအဖိမုၣ်ဒၢးဖျၢၣ်ပူၤန့ၣ်နီၤ, ဒ်သိးဒီးအိၣ်ဝဲဒၣ်ဒ်သိးဒီး အသးန့ၣ်ဆီတလဲဝဲဒၣ်အသးထံဃီလီၤ. ဒ်သိးတၢ်ဆီတလဲအသးထံဃီနီၤနီၤ. ပှၤဒ်သိးလၢ တၢ်သူၣ်ကိၢ်တၢ်သးဂီၤ တၢ်သူၣ်အုးတၢ်သးအုးကျါန့ၣ် တအိၣ်လၢၤဘၣ် တဲဝဲဒၣ်. အိၣ်ကလၢတၢ်သူၣ်ဖှံတၢ်သးညီလၢတၢ်ဃူတၢ်ဖိး လဲၤလဲၤလီၤန့ၣ် အသးန့ၣ်ဆီတလဲသးလၢ တၢ်ဃူတၢ်ဖိးပှဲၤဒီးတၢ်အဲၣ်တၢ်ကွံလီၤနီၤ. ပှၤဘျီညါခဲန့ၣ် ဝဲက့ၤ ဖိမုၣ်မၢက့ၤမံန့ၣ် တၢ်တကဆိးလီၤဒီး ဝဲက့ၤနုာ်မံဝဲဒၣ်န့ၣ်, က့ၤနုာ်မံဝဲဒၣ်ကမံတဂၤ အပျဲၢ်န့ၣ်မံဝဲဒၣ်ဖဲ စီၤပၤခီၣ်ထံးလီၤနီၤ. ဘျီန့ၣ် ပှၤဝဲနီၣ်တဘၣ် တၢ်ယဖိမုၣ်အံၤတဲဝဲဒၣ်ယၤလၢအခီၣ်ထံးခါဒုးမ့ၢ် တၢ်လၢနအိၣ်ဒီးနဖိနဝၤဒုး နဘၣ်သန့ၤသးဒီးနဖိနဝၤနီၤ, မ့ၢ်ယဃဲ ခီဒုးယမၤတ့ဒီးတဖျၢၣ်အံၤဒုး ကခွါပၠးလၢဂီၤတထံၣ်နၤ, လၢယဟဲထီၣ်ပူၤတဟါညါဒုး ပှၤ ဒ်သိးယဟဲန့ၣ် ယတၢ်လီၤဘှံးတၢ်လီၤတီၤ, ဒ်သိးဒီး ယလိၤဃဲ ယယီၢ်ဃဲ ယစုဆါ ယခီၣ်ဆါတဟးညီနုၢ်ဝဲဒ်အံၤ, ယဟဲထီၣ်ဖဲအပူၤဒဲးလီၤဒီး ယတမံဘၣ်ဒံးဘၣ်, သနာ်က့ဝဲယၤတၢ်လီၤဘှံးတၢ်လီၤတီၤ တၢ်စုဆါတၢ်ခီၣ်ဆါတၢ်န့ၣ် လီၤစှၤဝဲယၤဖးဒိၣ်ညါခဲ, သနာ်က့ယကမံဘၣ်သနာ်ဒ် တၢ်ဝဲယၤလိၤဂီၤဒ် ဘျီညါခဲန့ၣ် ဝဲမံဝဲဒၣ်န့ၣ်နီၤ မံ ပှၤမံဒုးမံမုာ်မးနၤ တဲဝဲဒၣ်, မံ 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 မံမုာ်ဝဲလံမးန့ၣ် စီၤပၤတနီၣ်လိာ်သးဒံးဘၣ်နီၤ, ဒ်သိးဒီးမံညီနုၢ်ဘၣ်ဒ်, ဘျီညါခဲန့ၣ် မံမံတနီၣ်သးဘၣ်, လၢအဖိမုၣ်န့ၣ် ဟူးထီၣ်တ့ၢ်အီၣ်ဟူးထီၣ်ဖီန့ၣ်ဝံၤ မိၢ်မိၢ်နီၢ်နီၢ်လီၤနီၤ, ဟူးထီၣ်တ့ၢ်အီၣ်ဟူးထီၣ်ဖီဝံၤ မိၢ်မိၢ်နီၢ်နီၢ်လီၤဒုးတၢ် ကိးကဲထီၣ်ဝဲဒၣ်အပျဲၢ်အဘီၣ် အဖိအဝၤမးကိးဂၤဒဲးနီၤ. ဘျီညါခဲန့ၣ် အဖိအဝၤ အဖိအဝၤ အပျဲၢ်အဘီၣ်အပၢ် ဟူးထီၣ်လံနီၤ, ဟူးထီၣ်လီၤဒုးတၢ် ဟူးထီၣ်ပျၢ်က့ၤမဲာ်ပျၢ်က့ၤနၢ် ကပှၤကီၢ်ထိၣ်ကီၢ်ပူၤနီၤ, ပှၤအပၢ်န့ၣ်ဟူးထီၣ်ဒုးတူၢ်ဘၣ်တၢ်တမံၤဒီးယဲနီၤ, တူၢ်ဘၣ်ဝဲဒၣ်ဒီး အုၣ်ဘၣ်ဃးလၢတၢ်လီၤဘှံးတၢ်လီၤတီၤလၢတၢ်သူၣ်ဖှီၣ်တၢ်သးယၢ်တၢ်ဆိကမိၣ်တၢ်ဆိကမးတကျါန့ၣ် တအိၣ်လၢၤဘၣ်နီၤ, တအိၣ်လၢၤနီတမံၤလၢၤဘၣ်. ပှၤလီၤကမၢလီၤကမၣ်နီၤ ဒီးတဖျၢၣ်အံၤမ့ၢ်ကဲဃဲလီၤ, သးဖိခွါက့ၤတဲသးဒီးမ့ၢ်ကဲဃဲလီၤနၤ. ပှၤ ဒီးတဖျၢၣ်ဒုးလီၤဆီလီၤလး, ဘျီညါခဲန့ၣ်တတဲဘၣ်. ဘျီညါခဲန့ၣ် အဖိမုၣ်မၢအီၣ်မ့ၤ မၢအီၣ်မ့ၤ မၢအီထံလီၤဒုး အီၣ်ဝဲဒၣ်မ့ၤနီၤ အီၣ်တကိးဒၣ်ဆၢညါခဲန့ၣ်တၢ်, အီၣ်ဝဲဒၣ်ဒုးဝံၣ်ဝံၣ်ဆၢဆၢ, ဒီးထံၣ်ထီၣ်ဒီးဖိထံၣ်ထီၣ်ဒီးလံၤန့ၣ် တဲဝဲဒၣ် ဖိမုၣ်ဧၢ, တၢ်တဂၤအံၤ နဖိခွါအီၤ နဖိခွါလၢ လၢညါနပုၢ်တဂၤ ဝဲတဂၤဒိၣ်တဂၤန့ၣ် တၢ်တဂၤအံၤ တၢ်တဂၤအံၤ တဲဝဲဒၣ်. ပၢ် ဒီးတဘျီညါခဲအံၤ ဖိသၣ်ခွါလံမ့ၢ်နီၤ ဖိမုၣ်နီၤ, ဖိသၣ်ခွါလံ ပၢ်ဧၢ တဲဝဲဒၣ်. နထံၣ်ဘၣ်လၢနလံၤဖိသၣ်ခွါလံ တဲဝဲဒၣ်လၢ အအိၣ်ဒီးနၤကျါန့ၣ် ဘၣ်မနုၤလဲၣ်လၢအတမၤဖိအတမၤဝၤနီတဂၤဘၣ်န့ၣ် အါ တသ့ၣ်ညါဘၣ် တဲဝဲ, တနၢ်ဟူကီၢ်ကးဖိမုၣ် တနၢ်ဟူကီၢ်ကးဖိမၢၤ တနၢ်ဟူကီၢ်ကးဖိ တနၢ်ဟူကီၢ်ကးဝၤနီတဂၤဘၣ်. ဒီးနဲဒၣ်နကဲလၢပှၤတဒါလံဒီး နဖိဖိသၣ်ခွါလံဒီး, ဒီးနဖိဒီးအိၣ်မးပိာ်ခွါခံဂၤလၢ် ပၢ်တဲ ပိာ်မုၣ်တအိၣ်နီတဂၤလၢၤ. တသ့ၣ်ညါဘၣ်ဒီးပၢ်တဲဝဲတၢ်တဒၢလၢၤဒီး, အၢ ဒီးသ့ၣ်ညါဘၣ်လၢခံလၢလာ်ဒီး ကဟဲဒၢထီၣ်ဘျီဘျီဒီးသ့ၣ်ညါအပၢ်တဲဝဲ ဘျီညါခဲန့ၣ် အီၣ်မ့ၤအီထံဝံၤဘျီလံ, ဆ့ၣ်နီၤတဲအတပျၢ်ဘျီဒီး တဲဝဲဒၣ်ဖိမုၣ်ဒီး ပှၤဖိမုၣ်ဧၢ, တဲဝဲဒၣ်, ပၢ်ကအိၣ်ကညီဒီးနၤဖဲယၤဒီး ပၢ်က့ၤဘၣ်မုာ်ဒ်လဲၣ်. ဒီးသ့ၣ်ညါဘၣ်န့ၣ် ပၢ်တဲဝဲဒီးနဘၣ်က့ၤအသး, နအိၣ်ဒီးသးဖဲအံၤဒုး, ဒီးတၢ်သးပုၢ်သးဝဲၢ်တအိၣ်ဒံး ဒီးသးမိၢ်သ့ၣ်အိၣ်ဒံးဒီး မ့ၢ်အိၣ်ဒီးသးဖဲဃီဒုး ဒ်သိးဒီးသးညၣ်န့ၢ်နၤ, သးဂုာ်န့ၢ်နၤဒီး သးပုၢ်သးဝဲၢ်မ့ၢ်တဲဒီးသးတမံၤတမံၤဒီးသးဘၣ်တူၢ်ဒီးက့လီၤ. နဘၣ်က့ၤအိၣ်ဒီးသးနီသးကၠီယၤဒီး ပၢ်ဧၢ ဘၣ်ဃးဒီးလၢ ဖိၣ်ဃဲပှၢ်ပူၤ, ဖိၣ်ဃဲပှၢ်ပူၤနီၤ, ဖိၣ်ဃဲပှၢ်ပူၤ, ဖိၣ်ဃဲပှၢ်ပူၤဒီး ပကပာ်မတုာ်ဒီးဖဲတစဲးဖိဒီးနီၤ, ဘၣ်ဃးလၢတၢ်ယဲၢ်ဆဲးတဆဲးဒီး ပကပာ်မတုာ်ဒီးဖဲနီၤ, သနာ်က့ဒီး ပခုယုၢ်ကတဲဖဲ တကုာ်တနၣ်ရံၣ် တကုာ်တနၣ်ရံၣ် တနၣ်ရံၣ်ဘျဲၣ်တစဲးမ့ၢ်လီၤနီၤ, မ့ၢ်တဲထီထီဒီး ကဲကီကထီတလၢနီၤ မ့ၢ်တဲဖုၣ်ဖုၣ်ဂီၤဒီးကနၣ်တဘျဲဘၣ်နီၤ, တဲဖဲတနၣ်ရံၣ်တနၣ်ရံၣ်ဒီးကနၣ်ဘျဲယဲၢ်ယဲၢ်နီၤ, သနာ်က့ဒီး ဘၣ်ကနၣ်ကြီယဲၢ်လီၤနီၤ, ဘျဲဧါတဘျဲဧါ မုာ်ဧါတမုာ်ဧါဒ်နီၤ, ဒီးဖဲတၢ်ယဲၢ်ဆဲးတဆဲးအံၤ ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤ, ဖိၣ်ဃဲဖးပှၢ်ပူၤနီၤ, ဖိၣ်ဃဲဖးပှၢ်ပူၤဒီး ပကပာ်မတုာ်ဒီးဖဲတစဲးဖိ တမူတကိး ပုၢ်ကၠီဝဲၢ်ခွါဖိဒိၣ်ကၢ်လံၤ မၤန့ၢ်အီၣ်ကဲပူၤဒုၣ်ပူၤဒါ ထီဘိမ်ယွၤဆိၣ်ဂ့ၤဘၣ်သုကိးဒံးနီၢ်ဂၤဒဲးလီၤနီၤ, သ့ၣ်ညါဘၣ်နီၤ, အိၣ်ခိးကနၣ်ဘၣ်နီၤ, သနာ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူကဒါဖိၣ်ဃဲကၠီပှၢ်ပူၤလီၤနီၤ. ပှၤတဲဝဲဒၣ်ဘၣ်ဃးဒီးလၢ စီၤပၤန့ၣ်ဝဲ ဟဲတုၤဝဲလၢဖိမုၣ်ဒၢးလီၤဒုးသး, အဝဲတဲဝဲဒၣ်ဖိမုၣ်န့ၣ် ဘၣ်ဒီးသးတက့ၤလၢၤဘၣ်နီၤ, သးအိၣ်နးနးဒုး ဘၣ်ဒီးသးဟဲထံၣ်ဘၣ်လၢ ကစၢၢ်ကလိထံနၢ်ထံခံ, ဒီးသ့ၣ်ဖိဝၣ်ဖိမဲထီၣ်သးပှဲၤ ဒီးတၢ်ဃံတၢ်လၤတၢ်ဂ့ၤတၢ်ဝါလီၤ. နအိၣ်တၢ်အံၤဒုးလၢကစၢၢ်ခိၣ်ကလိကျါဒုး, နကသါဘၣ်ကလံၤလၢအဆှံကလံၤလၢအဂ့ၤ, နအီၣ်ဘၣ်ထံလၢအဂ့ၤထံလၢအဆှံ, တမ့ၢ်တၢ်မံၤဒုးထံလၢအခိၣ်နၢ်ကၠီထံ, ထံရၢၣ်ဒုးထံဂ့ၤထံဝါ အဝဲဒုးထံဒုးနမ့ၢ်အိၣ်ဘၣ်တၢ်လီၢ်ကါအံၤဒုး တၢ်အိၣ်ဆူၣ်တၢ်အိၣ်ချ့ဒီးကဂ့ၤ, နတၢ်အိၣ်ခူအိၣ်ကဘးဒီးကဂ့ၤ, နဂံၢ်နဘါအီၤဒီးကဂ့ၤ, တဲဝဲဒၣ်. အဖိမုၣ်တဲအီၤမ့ၢ်ဘၣ်, ပၢ်ဧၢ လိၤလိၤလိၤနကဟဲအိၣ်ဒီးယၤန့ၣ်, နကဘၣ်က့ၤလၢ မိၢ်အိၣ်ဝံၤ, မ့ၢ်နကဘၣ်က့ၤလၢသးကၠီသးနီၢ်အိၣ်ဝံၤ, မ့ၢ်နမ့ၢ်အဲၣ်ဒိးဟဲအိၣ်ဒီးသးန့ၣ်, နဟဲအိၣ်သ့လီၤ. နမ့ၢ် နက့ၤကးကွၢ်လၢသးဝဲတကျါန့ၣ် မ့ၢ်တအဲၣ်လၢဟဲအိၣ်ဒီးသးဘၣ်န့ၣ်, ဟဲအိၣ်န့ၢ်ဆူၣ်တဂ့ၤ, တဲဝဲဒၣ်. မ့မ့ၢ်လၢသးနီၢ်သးကၠီမ့ၢ်ဒုးလီၤနၤန့ၣ်, နမ့ၢ်ဟဲအိၣ်ဒီးနဟဲအိၣ်သ့, ဒ်သိးဒီးနမ့ၢ်ဟဲအိၣ်ဒီးသးန့ၣ်, ဒီးသးဝဲသးကၠီသးနီၢ်သ့ၣ်တဖၣ်န့ၣ်, အဝဲကတဲလၢယကိးန့ၢ်နၤ ယလွဲန့ၢ်နၤ, ဒီးယကဘၣ်တူၢ်ယကဘၣ်ခီၣ်ဒီး, တၢ်လၢပှၤဒီပုၢ်ဝဲၢ်မ့ၢ်ဂ့ၤ, ပှၤဒီဆွေဒီမျိုးမ့ၢ်ဂ့ၤ, အကွၢ်နၤမ့ၢ်တမုာ်ဘၣ်န့ၣ် အတဲနၤန့ၣ် သ့အမျိုးအါဒိၣ်မး, တဲဝဲဒၣ်. ဒီးဖိမုၣ်တဒါဧၢ, မ့ၢ်ကန့ၣ်ခီဒီး, မ့ၢ်တမံသူၣ်မ့ၢ်တမံသးဘၣ်ခီန့ၣ်, တဲဝဲဒၣ် ပၢ်ကက့ၤကွၢ်တထံၣ်မ့ၢ်ယါန့ၣ်, ပၢ်အိၣ်ဒီးနၤဒုးအိၣ်နၤဒုးတဘျဲလၢၤဘၣ်, တၢ်အဝဲကက့ၤလီၤဒီး, ပှၤအလံၤပိာ်ခွါခံဂၤန့ၣ် ဖုဖု, က့ၤဒံးတဂ့ၤ တဲဝဲဒၣ် ဖုဖု, က့ၤဒံးတဂ့ၤ, အိၣ်ဒီးယၤဖဲအံၤန့ၣ် အိၣ်ဒီးယၤဘျဲဃီလံဧါ, ဖုဧၢ တဲဝဲ က့ၤဒံးကွၢ်တဂ့ၤမးဖု, ထံၣ်ဘၣ်နၤခါအံၤ ဒီးထံၣ်နၤလၢနီၢ်ဆံးခါဒီး, တုၤလၢနီၢ်ဖိသၣ်ခွါတကလီၤတဲ, ထံၣ်ဘၣ်နၤနီတဘျီဒီး ထံၣ်ဘၣ်နၤခါအံၤဒီး နဟဲမံဒီးပှၤတသီခံသီဒီး နကက့ၤဒီးနမံဝဲလၢအနွံပသ့ၣ်ဘၣ်လီၤဖု ဘျီန့ၣ်တၢ်, အလံၤလဲၤဖီၣ်ဃုထီၣ်ဒီး, အလံၤလဲၤဖီၣ်ဃုထီၣ်ခံဂၤဘျီဒီး အလံၤတဲကလီၤဒီး ဝဲသူၣ်လီၤဝဲသးလီၤ, ဒီးဝဲသူၣ်လီၤဝဲသးလီၤလီၤဒီး, တဲဒၣ်မ့ၢ်ကန့ၣ်န့ၣ် ဖုဖုတက့ၤဒံးဘၣ်, ဖုဖုကမံဒီးနၤဒီးတသီခံသီလီၤ, ဖုတဲ, ပၢ် နဟဲအဲၣ်မးဖုယၤအံၤဒီး, ပၢ်ဘၣ်ဒီးလၢ မဟါတဟါန့ၣ် နသ့ၣ်ညါဖုတလီၤတံၢ်ဒံးဘၣ်ဒီး ဖုတဲ, ဒီးဖုသ့ၣ်ညါနၤတလီၤတံၢ်ဒံးဘၣ်, တဲဝဲဒၣ်တၢ်တပမိၢ်ပပၢ်တတဲပျးဘၣ်ဒီး တၢ်ဆိကမိၣ်ဒီး စီၤပၤဟဲလၢအဃၣ်ဃိဃၣ်ဃၢၤယါန့ၣ် တုၤမ့ၢ်လၢသးမိၢ်သးပၢ်တဲပျးသးဘျီဒုးတၢ်, ပဖုဒီးပကစၢ်ဒီးတဲဝဲဒၣ်, ပဟဲဖီၣ်ဃုတ့ၢ်ဒၣ်ဝဲယါ, ဘျီန့ၣ်ဖုဖုက့ၤဒံးတဂ့ၤနီၤ, တဲဝဲဒၣ်မံဒီးယၤဒီးတသီခံသီဒီး, ယကလဲၤဃုအီၣ်လဲၤဃုအီၣ်ယုာ်နတၢ်ဖု, မိၢ်သးအီၣ်မနုၤလဲၣ် တၢ်ဒိးတၢ်လၣ်မနုၤလဲၣ်နၤ ဝဲတဲဖု, ဖုမိၢ်သးအီၣ်ညၣ်, ဖုယကလဲၤယူၤန့ၢ်နၤ ယကလဲၤမၤအီၣ်ယူၤန့ၢ်နၤဒ်ဖု ပှၤတဘျီညါခဲန့ၣ် ဝဲက့ၤဒီးဝဲသးတတိၢ်နီၤက့ဘၣ်နီၤ, ပှၤတဘျီညါခဲန့ၣ် ဖုဖု, လဲၤလီၤလၢထံကျိပူၤ, ပှၤဝဲကဝံၣ်လီၤဖုလၢထံကျိန့ၣ်တၢ်, လဲၤအီၣ်လုၢ်ဝဲထံဒီးဖုနီၤနီၤ, လဲၤဘိးဘၣ်လံၤခံဂၤန့ၣ် ဃုအီၣ်ညၣ်ဃုအီၣ်ဒ့ၣ်သ့နၤ တဲဝဲဒၣ် ပှၤတဘျီညါခဲန့ၣ် လဲၤအီၣ်လုၢ်ထံဒီးဖုန့ၣ် ဝဲမူလီၤဖုလၢထံကျိန့ၣ်, ပှၤအီၣ်လုၢ်ထံဒီးအလံၤန့ၣ်ဒီး အလံၤန့ၣ် ဘိးဝဲလၢပူၤ ဘိးဝဲလၢပူၤန့ၣ် ပှၤထုးထီၣ်ညၣ်ပျၢ်တဘိဒိၣ်, တဘိဒိၣ်နၤတဲဝဲ, ပှၤန့ၢ်ဝဲညၣ်ပျၢ်န့ၣ်တဘျုးဘိညါခဲန့ၣ် ညၣ်မတီခိၣ်ဧါ မ့ၢ်ညၣ်ဘုဧါ န့ၢ်ဝဲညၣ်န့ၣ် ဘၣ်ဒီးအိၣ်ညၣ်ဘိ 10 10 ဘျဲၣ်အံၤနၤတဲဝဲ ပှၤဘိ 10 10 ဘျဲၣ်ညါတဂ့ၤ နာ်က့ၤညၣ်ကျါန့ၣ် တၢ်တဘိဘိလၢ နီၢ်စုနီၢ်လွံၢ်ဘိယဲၢ်ဘိ စုနီၢ်လွံၢ်ဘိယဲၢ်ဘိလီၤဒီး ပှၤဘိ 10 10 ဘျဲၣ်လီၤဒီး ဖးအါညါခဲက့လီၤနီၤ. ပှၤဘျီခဲန့ၣ် အီၣ်လုၢ်ထံတပျၢ်ဘျီဒီး တဲဝဲဖုဖုအီၣ်လုၢ်ထံတဘျဲဒံးဧါ. အဖုတဲအီၤ အီၣ်လုၢ်ဘျဲန့ၣ်နၤ ဖု ဖုတဲ က့ၤထီၣ် ဘျီန့ၣ်က့ၤထီၣ်န့ၣ်က့ၤထီၣ်လီၤဒုးတၢ် ဖုတဲဝဲဒၣ် နကမိၣ်သးအီၣ်ယါလဲၣ်. အါ တဲဝဲဒၣ်ဖုဟဲဘျီဘျီဒီး ဖီကၣ်အီၤန့ၢ်ဖံ ကၣ်အီၤန့ၢ်ဖုဒုး ဘျီန့ၣ်တၢ် ကၣ်လီၤန့ၢ်ဝဲဒၣ်ဖုန့ၣ်နီၤ ကၣ်ဝဲဒၣ်ကိးဘိဒဲလီၤနၤ. ကၣ်လီၤဝဲဒၣ်ကိးဘိဒဲ အဝဲတကၣ်န့ၣ် ကၣ်ဝဲဒၣ်ဖဲကနိးထီၣ်န့ၣ်လီၤနီၤ. ကၣ်လီၤဖဲကနိးထီၣ်လီၤန့ၣ် ဝဲဘှါဝဲဒၣ်ဃံကၠီတ့ၢ်လၢနၤ. ဘှါဝဲဒၣ်ဃံကၠီတ့ၢ်ဘျီန့ၣ် ဘၣ်ဃးလၢခိၣ်သၣ်ဃံဖျၢၣ်န့ၣ် ဒီၣ်ပာ်ဝဲဒၣ်နီၤ, ယဲၢ်လီၤဝဲဒၣ်န့ၣ် ယဲၢ်ဘိတဲဒၣ် ယဲၢ်ဘျဲးဝဲဒၣ်နီၤ, ယဲၢ်ဘျဲးတၢ် ဃါဝဲဒီးတၢ်နၢမူတၢ်နၢသးဒီးတဖ့ၣ်က့ၤသၣ်မတၤန့ၣ် တဲဝဲဒၣ် ဃါဝဲတဖ့ၣ်က့ၤသၣ် တၢ်နၢမူတၢ်နၢသးနီၤ, တၢ်လၢညါခါဒီးပှၤသိဝဲဒၣ် ပသၢသၣ်န့ၣ်တအိၣ်ဘၣ်နီၤ, ပသိဝဲဒၣ်လၢ ကျိဘိလၣ်ဘၣ်ဃးဒီးလၢ ဖီဃဲဒီးနီၢ်ကဝီၤလၢ ပှၢ်ပူၤတပၤလီၤနီၤ, ဒ်သိးဒီးတကျၢၤဒီးမတၤကျါလီၤနီၤ နီၢ်ဝီၤကပိၢ် ဘျီညါခဲန့ၣ် အဝဲမၤဝဲဒီးတၢ်ဆံၣ်တၢ်အူမတၤ ကးကးနီၢ်နီၢ်လီၤဒီး ခိၣ်သၣ်ဃံတဖျၢၣ်န့ၣ် အဝဲ ဖီဆံၣ်ဒၣ်ဝဲဒၣ်နီၤ, ဖီဆံၣ်ဒၣ်ဝဲဒၣ်ဝံၤလီၤဒီး လၢအဝဲတလိၣ်ဃီဒီး ကၣ်ဃးန့ၢ်ဝဲဒၣ်အဖံအဖုန့ၣ်လၢ ကၠီကၠီန့ၣ်နီၤ, လၢအဖုအီၣ်ကဝံၣ်န့ၣ်ဒီး ပှၢ်ဘျီညါခဲန့ၣ်သး အဖီထီၣ်န့ၢ်ဝဲဒၣ်ဖုဟ့ၣ်ဆိထံတကပၤနီၤ, ဟ့ၣ်ဆိထံန့ၣ်တကပၤဒီး တၢ်ယဲၢ်န့ၣ် တလီၢ်ခီနီၤ, တလီၢ်ခီဘၣ်တကျိးနီၤ, တၢ်အီၣ်မ့ၤလၢကျိးပူၤလီၤနီၤ ပှၤဒိၣ်န့ၣ် ဘျီညါခဲန့ၣ်သး ခွဲးလီၤန့ၢ်ဝဲဒၣ်ဖုန့ၣ်နီၤ, ခွဲးန့ၢ်အဖုမ့ၤဘျီဒီး ပှၤကစ့ဝဲဒၣ်ဒီးအီၣ်ဝံၣ်ဝဲဒၣ်အဖုမး ဖဲမုၢ်ဆါခီမုၢ်ထူၣ်ထီၣ်န့ၣ် ဝီၢ်န့ၣ် အဖုန့ၣ် ညီနုၢ်လၢအီၣ်ဝဲဒၣ်မ့ၤန့ၣ် တနံၤသၢဝီၢ်မးနီၤ. ပှၢ်ဝဲဒုးအီၣ်ဝဲဒၣ်အဖုန့ၣ် ပှၢ်အဖုန့ၣ် အီၣ်ဝဲဒၣ်ပှၢ်ညၣ်ပျၢ်ညၣ်ယဲၢ်ဒီး အခိၣ်သၣ်ဃံဟ့ၣ်ဖိ ဒီးကၣ်တကၣ်ဒီး မ့ၢ်အီၣ်ဝံၣ်ဒီးတထံၣ်ဒီးဒုးနၤ, လၢလၢလၢ လံၤဧၢ လံၤဧၢ နတ့အီၣ်တၢ်ဒီးဖုအီၣ်ဝံၣ်မး, တဲဝဲဒၣ် အီၣ်ဝံၣ်ဧါဖု, အီၣ်မ့ၢ်ဝံၣ်ဒီး ယတဲနၤက့ၤဒၣ်ဝံၣ်ယၤတဂ့ၤ အိၣ်ဒီးယၤဖဲအံၤ, အ့ ဒီးဖုတက့ၤဘၣ်ဒီး ဖုဆိကမိၣ်လၢဖုတက့ၤဘၣ် နမိၢ်ဧၢ မၢယက့ၤ တဲဝဲဒၣ်, နမိၢ်ဒီးဝဲသးအုးဒီးလၢ နမုၢ်ဂၤဖးတံၢ်ကျါဒီးတၢ်ကဒူအီၤဒီး ပှၢ်ဖုဒီး က့ၤဒံးကွၢ်တဂ့ၤမး တဲဝဲ, ပှၢ်တက့ၤ ဖုဆိကမိၣ်လၢဖုတက့ၤဘၣ် ဖုဒီး ဖုဧၢ တဲဝဲ နအိၣ်ဒီးယၤဖဲ နဆိကမိၣ်လၢနအီၣ်ဘၣ်မ့ၤဘၣ်ခီဧါဖု, အ့ ဖုတဆိကမိၣ်ဘၣ် ဖုတဲ, ပှၢ် ဖုတဲဖုကွၢ်လၢနသု သုကူသုကၤဒုးစှၤဒိၣ်မး, အံၤလဲၤပျၢ်ပညီဖုခံဒံးဧါ, ဖုဧၢ တဲဝဲဒၣ်လိၤလိၤလၢကလဲၤပျၢ်နခံဒီး တနၤမက့ၤဒီးအိၣ်ဒီးသးမိၢ်သးပၢ်ဒံး တဲဝဲဒၣ် သးကဘၣ်ကးသးမိၢ်သးပၢ်ဝံၤမး သးမိၢ်သးပၢ်မ့ၢ်အဲၣ်မး, သးမ့ၢ်ဘၣ်လဲၤပျၢ်နခံသ့ၣ်သးကလဲၤ သးမိၢ်သးပၢ်မ့ၢ်တအဲၣ်ဘၣ်ဒီး သးကပျၢ်ကြီနခံဒံးဘၣ်ဒီးတသ့ဘၣ် တဲဝဲ, ပှၢ်ပမ့ၢ်တဲဒီးလၢဖုၣ်န့ၣ် ဝဲအိၣ်ဒီးအလံၤန့ၣ်ဘၣ်ဒီး အိၣ်ညီဖဲန့ၣ်လၢသၢသီလၢလွံၢ်သီလီၤက့ၤနီၤ, ဒီးအလံၤအီၤညၣ်အီၤက့ၤ ဒီးဝဲက့ၤအီၤဒီး ဝဲအိၣ်အီၤဒီးမုာ်က့ၤ ဒီးဝဲဒီးတၢ်ကၢၣ်သးက့ၤဒီးတၢ် ပှၢ်ဘျီခဲဒုးတၢ် တၢ်ဒုးအိၣ်ယၤဒီးဖိတဘၣ်ဘၣ် တဲဝဲဒၣ်လံၤ လံၤဧၢ တၢ်လံၤဖိ သးကဟဲသးကက့ၤန့ၣ် အါသီဘၣ်, သးကဟဲဒီးလီၤဖုတဲ ဖုမ့ၢ်သးတယုၢ်ထီၣ်သုဒုးဖုဟဲလီၤဖုကက့ၤလီၤ, ပှၢ်ဖုအိၣ်ဒုးမုာ်ဒံးဒ်ယံာ်ဒံးမုာ်ဒံးအီၤဒ်ဒုး ဖုအိၣ်ယံာ်ဒုးဖုက့ၤတမုာ်လၢၤဘၣ် တဲဝဲ ဘျီန့ၣ်အဖုန့ၣ်က့ၤန့ၢ်ဆူၣ်ဝဲဒၣ်နီၤ ဝဲပှၢ်ဝဲစံးဘျုးစံးဖှိၣ်ဝဲဒၣ်အဖုလီၤဒီး လဲၤဆှၢဝဲဒၣ်အဖုတကုာ်လီၤဒီး အဖုက့ၤဝဲဒၣ်နီၤ, ပှၢ်အဖုက့ၤတၢ်ဘၢၣ်စၢၤန့ၣ် တဲဒၣ်ဆွဲထီၣ်ခီၣ်ဒုးအိၣ်ဝဲဃၢယုၢ်လၢနီၤ, ဝဲနီၣ်ထီၣ်ဘၣ်ဒီးအလံၤလိာ်ကွဲ လဲၤအိၣ်လိာ်ကွဲအီၤ ဘုးအီၣ်ဒ့ၣ်ဘုးအီၣ်ညၣ်လၢထံလၢန့ၣ်နီၤ ပှၢ်ဝဲဆိကမိၣ်ဆိကမိၣ်ဝဲန့ၣ် ပှၢ်ဝဲက့ၤ က့ၤ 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 ပှၢ်ပိာ်တုၤဒီးမုၢ်ဟါလီၤနီၤ, ပှၢ်က့ၤတုၤမုၢ်ဟါလီၤဒုးတၢ် အမါတဲအီၤဒီးပှၤဖိပှၢ်ဒီး နလဲၤတၢ်ဒီးတမီၢ်က့ၤတမီၢ်ကီၢ်ဘၣ်, နလဲၤလၢဖိလံၤအိၣ်လၢ ထံနၢ်ကွၢ်ကၠီဒီး နအိၣ်မုာ်အိၣ်ယုၢ်ယကလဲၣ် နၤတဂၤ ဒီး အိၣ်လၢခံဃီဒီး တယာ်တၢ်ခိတၢ်ခံတဘၣ်ယွၤ နလဲၤတမၣ်နဘၣ်လဲၣ်နဘၣ်လီၢ်ဒီး တသ့ၣ်ညါတၢ်ဆၢ တသ့ၣ်ညါတၢ်တလီၢ် နပျဲတဂၤဒီးလီၤမၢ် နီၢ်ကစၢ်ဒီးလီၤမၢ်, ဒီးမၤသ့မၤဘၣ်ယွၤဂီၢ်မုၢ်ပှၢ်ဧၢ တဲဝဲဒၣ်ဒီးပလဲၤဒီးပထံၣ်ထီၣ်ဒီးဖိထံၣ်ထီၣ်ဒီးလံၤ, တၢ်နၤဟးက့ၤဒီးနလံၤဒီးညၣ်နၤဒီး ဖီဟုတံၢ်ဖီလၢတံၢ်ဒီးနၤဒီးနဟးက့ၤနသးတတိၤထီၣ်ထီၣ်က့ဘၣ်တဲဝဲ, သးဆိကမိၣ်န့ၣ် သးဟဲက့ၤလၢမဟါတဟါလံ သးဖိမုၣ်မၢသးဟဲက့ၤန့ၣ် ဒီးနဖိမုၣ်ဒီးဘၣ်လီၤ နလဲၤအိၣ်ဒီးဒီးမၢမးလၢနဟဲက့ၤယါန့ၣ်, နလဲၤအိၣ်ဒီးတဘၣ်မၢဘၣ်ယါန့ၣ်ဧါ, ဖိဒီးနလဲၤအိၣ်ဒီးမၢလၢဟဲက့ၤလီၤ, လဲၤဘိးလဲၤတံၢ်လၢၤတဂ့ၤ တဲအဝၤန့ၣ်နီၤ, တဲဝဲဒၣ်အမါန့ၣ်နီၤ, တဲဒၣ်မ့ၢ်ဘၣ် ပှၤမုၣ်ပှၢ်ဧၢ နတဲဒၣ်န့ၣ်ဒီးအပိၢ်တဘၣ်ဘၣ် တဲဒၣ် သးဖိမုၣ်မၢသးဟဲက့ၤန့ၣ် တဒံးဘၣ်ဂၤဘၣ် တဲဝဲဒၣ်, သးဆိကမိၣ်လၢသးကအိၣ်တီၢ်ဒီးန့ၣ်, တၢ်တဲတၢ်န့ၣ်, နမ့ၢ်အိၣ်တီၢ်ဒီးသးဖဲန့ၣ်န့ၣ်, ဒ်သိးဒီးသးဝဲခီန့ၣ်, သးဝဲၢ်ကၠီ သးဝဲၢ်နီၤန့ၣ် ကတဲသးလၢ သးကညးသးပၢ် သးကလဲၤန့ၢ်သးပၢ် သးဝဲၢ်ခီန့ၣ် သးဆိကမိၣ်သးအါယၤန့ၣ် ဝဲမၢဝဲဒၣ် ယဟဲက့ၤ, ယဟဲက့ၤန့ၣ် ယဟဲက့ၤမ့ၢ်တုၤလၢ ယဖိမုၣ်ဖိခွါအိၣ်ဘျီန့ၣ် ယမ့ၢ်လဲၤအိၣ်နာ်က့ဒီးယဖိမုၣ်သဒါန့ၣ် ယကဘၣ်စးလၢယဖိမုၣ်ဖိခွါဒံး တဲဝဲဒၣ်. ယဖိမုၣ်ဖိခွါမ့ၢ်အဲၣ်မးန့ၣ် ယကဘၣ်လဲၤ, ယဖိမုၣ်ဖိခွါမ့ၢ်တအဲၣ်ဘၣ်န့ၣ် ယလဲၤတသ့ဘၣ် တဲဝဲဒၣ်. ဒ်သိးဒီးယဖိသဒါန့ၣ် အဘၣ်လီၤယၤန့ၣ် တဲဝဲ. အအံၤန့ၣ် ယဟဲက့ၤတုၤလံနၤတဂၤ ယလဲၤဟးလၢယဖိန့ၣ် နမိၣ်သးတဲဒၣ်န့ၣ် နမိၣ်သးဆဲးခွဲးဆဲးခွဲးယၤ တဲဝဲဒၣ်. အမါတဲအီၤ ယဆဲးခွဲးနၤဒ်တမ့ၢ်ယဘၣ်, နဖိတဂၤန့ၣ်ဒီး နညိကွံာ်လီၤသံအီၤလံ, နမိၣ်သးဃ့က့ၤကိးက့ၤဒံး, တၢ်န့ၣ် နီၢ်နီၢ်န့ၣ်တကြၢးတဘၣ်ဘၣ်, အမါတဲအီၤ. နဖိတဂၤန့ၣ် နီၢ်နီၢ်န့ၣ်အသံလံမ့ၢ်, နလဲၤလီၤသံအီၤ နမၢကမၤသံအီၤဒီး နီၢ်နီၢ်န့ၣ်အသံလံ, နမ့ၢ်ဆိကမိၣ်လီၤသးမ့ၢ်ထံန့ၣ် နကအဲၣ်အီၤဒ်သိးဒီးအလီၢ်လီၢ်န့ၣ် နအဲၣ်အီၤတသ့လၢၤဘၣ်. ပှၤပှၤဆိကမိၣ်ထံအီၤတၢ်ဖဲန့ၣ်တပျၢ် တဲအမါန့ၣ် နီၢ်နီၢ်ဒီး ကန့ၣ်ဒီးကန့ၣ်မး, တၢ်ဝဲဂ့ၤဒၣ်တၢ်လၢယပျဲၢ်ထီၣ်မူယဲလီၤ တဲဝဲဒၣ်. ယပျဲၢ်ထီၣ်မူဒီးတမၤသံအဘျီလီၤဒီးတၢ်အိၣ်ကအိၣ်ခိးတုၤဝဲလၢခါအံၤဒီး ခီဒီးတၢ်တသံဘၣ် တမၤသံဝဲဘၣ်ယဲန့ၣ်ဒီး တၢ်ဘူၣ်တၢ်ဘါတဂ့ၤဝဲဒၣ်က့ၤ. တနၢ်မ့ၢ်က့ၤဒီး ယဟဲက့ၤလၢနအိၣ်ဒီး နမိၣ်သးတဲအါတၢ်ဒ် တဲယလဲၤအိၣ်ဒီးယဖိသဒါအိၣ်န့ၣ် တဘျီမးလၢယဖိသဒါန့ၣ် ကတဲပိၢ်တဲအါတၢ်ဒီးယၤတအိၣ်ဘၣ်. တကးမဲာ်ညါန့ၣ် ယမါန့ၣ် ဖဲကတဲပိၢ်တဲအါတၢ်ဒီးယၤတအိၣ်ဘၣ်, မိၣ်သးအီၣ်တၢ်ဒီးအီၣ်ဘၣ်, တကးမဲာ်ညါန့ၣ် ယမါန့ၣ် ကိးညါန့ၣ် လၢယလံၤဒီးမးတဲဝဲ ယဲၢ်အီၣ်ယၤညၣ်ယဲၢ်ဧါ, ဖီဟ့ဆိအီၣ်ယၤညၣ်ခိၣ်သၣ်ဃံဧါ, ကးန့ၢ်ယၤညၣ်ဖဲယမိၣ်သးအီၣ်န့ၣ် ယအီၣ်ဘၣ်လီၤ တဲဝဲဒၣ်. ယဟဲက့ၤအိၣ်ဒီးသုဒီး သုမိၣ်သးအ့ကၠိ သုမိၣ်သးအ့န့ၣ် ဘျီညါခဲန့ၣ် ဝဲတဲဝဲယၤန့ၣ်ဝံၤ ဒီးအဖိမုၣ်ဖိခွါပၢၢ်ထီၣ်ဒီး ကၢ်လီၤပၢ် နလဲၤလၢနဖိသဒါအိၣ် နဟဲက့ၤခီလံဧါ, နလဲၤအိၣ်မုာ်ဧါ, ဒီးဆိကမိၣ်သးမ့ၢ်နဟဲက့ၤလၢၤဘၣ်ဒီး ဘျီန့ၣ် နဖိသ့ၣ်တခီဘျီမ့ၢ်တဲနၤကါန့ၣ်နီၤ နသူၣ်ဘၣ်ဒိနသးဘၣ်ဒိက့ၤနီၤ. ဘျီန့ၣ် ဝဲကၠီၣ်ထံဝဲသးတပျၢ်, ပှၤဝဲသးပှ့ၤတၢ်ဒီးသးပှ့ၤတၢ်ဖးဒိၣ်ညါ ဝဲထုးသးမး, ဝဲကၠီၣ်ထံသးတပျၢ်အု တဲဝဲဒၣ်ဒီး သးဟဲက့ၤဝဲဒီး တဲဝဲဒၣ်အိၣ်ဒီးပဖိအိၣ်ဒီးပလံၤဒီး ဟဲက့ၤဝဲဒီး တဲဝဲဒၣ် မိၣ်သးဟဲက့ၤထံၣ်ဖိမုၣ် မိၣ်သးဟဲက့ၤထံၣ်ဖိခွါယ့ၤ တဲဝဲဒၣ်မၤတဘၣ်ဘၣ်. ဒီးတၢ်လဲၤလၢန့ၣ်ဒီး တၢ်ကွၢ်လီၤဒီးဖိ ဒီးတိဒီးလံၤဒီးအိၣ်ညါတသီခံသီ တအိၣ်မုာ် တဲဝဲဒၣ်လၢပှၢ်ဃိပှၢ်ပူၤ အဖိမုၣ်ဖိခွါတဲအီၤ ပှၢ်ဃိပှၢ်ပူၤဒီး နအိၣ်မုာ်ညီတမီၢ်မးန့ၣ် ညီအိၣ်ဝဲမုာ်ဒီးလဲၤအိၣ်အီၤလၢန့ၣ်ဘၣ်လီၤ ပၢ်. မ့ၢ်ဒ်သိးလၢ အဖိခွါဝဲၢ်ကိးအီၤဒီး တတဲတၢ်နီတမံၤဘၣ်နီၤ တၢ်လဲၤအိၣ်ဘၣ်ဝဲဝံၤန့ၣ်ဒီး အဖိမုၣ်အဖိခွါဝဲၢ်ကိးအီၤန့ၣ် ကွၢ်ထီၣ်ပှၤမဲာ်န့ၣ် ဘၣ်ကရဲကရဲနီၤ ဘံၣ်သံအပၢ်ကျ့ကျါနီၤ. ဘံၣ်သံအပၢ်န့ၣ် ဒ်သိးလၢဟ့ၣ်လီၤအပၢ်ဆဲးနီၤ တဲဒၣ်ဝဲပၢ်တဲဒၣ်ဝဲဒ်န့ၣ်နီၤ တဘၣ်ကိၢ်နီတမံၤအတူၢ်ဆါ ဘၣ်န့ၣ်အပၢ်န့ၣ်တဲနီတမံၤဘၣ်. ဒီးအပၢ်တဲအီၤမၤတဘၣ်ဘၣ် တၢ်ဖိတဂၤဖိတဂၤဖိဒီးပလဲၤဒီးပမံသီခံသီ မံဒီးမံဧါ တဲဘၣ်နီတမံၤဘၣ်. နအိၣ်မ့ၢ်မုာ်ဒီးနလဲၤအိၣ်လၢန့ၣ်ဒီး လိၣ်ဟးက့ၤလၢဝ့ၢ်ပူၤလၢ တဘၣ်က့ၤလၢအံၤလၢၤဘၣ်. ဘၣ်တၢ်နီတမံၤဘၣ် ဖိမုၣ်ဖိခွါဒီး တမ့ၢ်မၢယလဲၤအိၣ်န့ၣ် ယလဲၤအိၣ်သ့. ယၤန့ၣ် ယလၢဝ့ၢ်ပူၤသ့ၣ် ယအိၣ်ဘျဲၣ်တၢ်လံမး တဲယမိၣ်သးအိၣ်ကလၢ ဒ်သိးလၢကစၢၢ်ခိၣ်ကလိကျါ ပန့ၢ်အီၤဘၣ်ထံထံ ပန့ၢ်အီၤဘၣ်ကလံၤ ပကသါဘၣ်ကလံၤလၢအဂ့ၤဂ့ၤဝါဝါလီၤ တဲနအိၣ်လၢပှ့ၢ်ခိၣ်ဝ့ၢ်ပူၤ နကသါဘၣ်ကလံၤလၢ နအုၣ်နကျၣ် နဃ့ၣ်နဃိ နသံနဝ့ၤ နဆံၣ်ဘူးနဆံၣ်ဘီန့ၣ် အဝဲန့ၢ်ဝဲဒၣ်ကလံၤကျါန့ၣ် ဒ်သိးဒီးကလံၤကျါန့ၣ် အဝဲန့ၢ်ဝဲဒၣ်နတၢ်ဆူးတၢ်ဆါ နသူၣ်နသး နသွံၣ်နထံသ့ၣ်တကဖဲတကဖီဘၣ် တဲဝဲန့ၣ် မ့ၢ်လဲၤအိၣ်ဘၣ်ဖုးဒ်သိးဒီး နပုၢ်အိၣ်န့ၣ် တဲဒၣ် နကသါဘၣ်ကလံၤလၢအဂ့ၤလၢဝါ နအိၣ်ဒီးတၢ်သူၣ်ဖှံတၢ်သးညီအိၣ် နဘၣ်က့ၤတဲဒၣ်ယၤန့ၣ်ဘၣ်ပၢ်တဲဝဲ, နကဲလၢကၠီၤလိၣ်ကၠီၤပၤ နက့ၤသိၣ်ဖိသိၣ်လံၤယၤအံၤ နလဲၤအိၣ်မ့ၢ်မုာ် နလဲၤအိၣ်ယၤကီးလိၣ်ဟးကအိၣ်လၢၤဘၣ်. တဘၣ်တၢ်နီတမံၤဘၣ် ဖိမုၣ်ဖိခွါဧၢ တဲဝဲဒၣ်, တနၢ်မ့ၢ်က့ၤဒီး သုမ့ၢ်မၢယလဲၤဒီးယလဲၤ တၢ်ယၤန့ၣ်, ယအိၣ်ဒီးနသုဂီၢ်ဒီး ယအိၣ်ဒီးနသုဘျဲၣ်ထီၣ်လၢက့လီၤ တဲဝဲ, ယအိၣ်ဒီးသုအနံၣ်ပှဲၤအံၤလါပှဲၤအံၤ, သးမ့ၢ်တဘၣ်ဘၣ်တကဲကဲန့ၣ် တၢ်သုမ့ၢ်ဟ့ၣ်ဟ့ၣ်ဂီၤဂီၤဒီးနမိၢ် သုသ့ၣ်ဒိၣ်ထီၣ်ဘျီဒုးတၢ် နမိၢ်သ့ၣ်ဝဲသးဆူၣ်ထီၣ်က့လီၤ. နမိၢ်သးဆူၣ်ထီၣ်က့ သနာ်က့တဘၣ်တၢ်နီတမံၤဘၣ် တဲဝဲ, သုအိၣ်လၢခံဒီး သုအိၣ်ဃူအိၣ်ဖိးဒီးပုၢ်ဒီးဝဲၢ်ဒီးမိၢ်, မ့ၢ်သးဝဲဒုးတလိၣ်ကိၢ်န့ၢ်သးဂီၢ်ဘၣ် တဲဝဲ. တုၤမ့ၢ်လၢသးယူၢ်လီၤခီၣ်လီၤဒုး နသုတၢ်တဲမ့ၢ်သီၣ်ထီၣ်ကဒုး သးတက့ၤလၢၤဘၣ် တဲဝဲဒၣ်. အဖိမုၣ်ဖိခွါတဲအီၤ မ့ၢ်ဘၣ် ပၢ်ဒီးပတဲပျးနၤတၢ်လီၤဒီး သနာ်က့ဒီးပသူၣ်ထီၣ်ပသးထီၣ်နၤဒုးတကဲးဖိက့, နလဲၤဒၣ်ဒီးနလဲၤမးလီၤမၢ်မးဆၢ နတတဲတၢ်တၢ်နီတမံၤ နသုသူၣ်ထီၣ်ဂ့ၤ နသုတသးထီၣ်ဂ့ၤ တဲဝဲ နသုကဲလၢပဖိဃီ, လိၤလိၤနပၢ်တဂၤ လိၤလိၤနကတဲန့ၣ်န့ၣ် နဘၣ်ဆိကမိၣ်ကနၣ်ထံဒံး, နပၢ်အံၤတဲဝဲဒၣ်ဘၣ်ဃးအံၤတၢ်လီၢ်တၢ်ကျဲ, နကၠီဝဲၢ်ကိအိၣ်န့ၣ်တဂၤဒံး အံၤတၢ်ကအါလီၤလၢ နကၠီဝဲၢ်ကိစုပူၤ, အံၤတၢ်လီၢ်န့ၣ်တဂၤမီၢ်န့ၣ်တဂၤမီၢ်န့ၣ်န့ၣ်, ကၠီဝဲၢ်ကိမၤက့ၤဒၣ်ဝဲသးဝဲန့ၣ် သးကလဲၤလီၤ အိၣ်ဒီးနမိၢ်န့ၣ် ကွၢ်သံဒီးသုမိၢ်န့ၣ် ဘျီန့ၣ် ဝဲစံၣ်လီၤဃီဝဲလဲၤဝဲဒၣ်န့ၣ်နီၤ, ဝဲတမံနီၤသီလီၤ ဝဲစံၣ်လီၤဃီန့ၣ် မုၢ်ဟါထီၣ်လံဒီးနီၤ, မုၢ်ဟါထီၣ်လံဘျီဒုးတၢ် အဖိခွါဝဲၢ်ကိန့ၣ်တၢ် ဝဲသးကညီၤဘၣ်ပၢ်က့ၤ ဝဲစံၣ်လီၤလူၤပျးဝဲဒၣ်ပၢ်န့ၣ်နီၤ, မ့ၢ်တၢ်တုၤလၢစံၣ်လီၤလူၤပျးပၢ်လီၤဒုးတၢ် အဝဲလူၤပျးပၢ်န့ၣ် လဲၤဝဲတကိးဖိလီၤဒုး ချုးဝဲဒၣ်ပၢ်ခံန့ၣ်နီၤ, လဲၤကိးဝဲပၢ်ခိးက့ၤဒုး ပကလဲၤဆှၢနၤ ပၢ်တဲမုၢ်ဟါလံဒီး နသးပှၢ်တလံ နဟးကရီတဂၤလၢမုၢ်ဟါတၢ်ခံးကါတဂ့ၤ, ပၢ်ဧၢ တဲအိၣ်ကရီဒီးကုသ့ၣ်ဒးဘီဒီးကျဲဆှၢပူၤတီၤ နဘၣ်ပျံၤတၢ်ကလုာ်ကလုာ် ဘၣ်တၢ်နီတမံၤဘၣ်, ဖိခွါဒီး တဲနၤအိၣ်လၢလီၢ်ခံ ကွၢ်သိၣ်က့ၤနပုၢ်ကျါန့ၣ်, နပုၢ်ကျါန့ၣ်ဒီးတဲဒၣ်ဒီး ပၢ်ကနၣ်တအဲၣ်ဘၣ်အါဘၣ်အံၤ တဲဝဲ, ပၢ်ဒီးလၢတၢ်အိၣ် ပၢ်အိၣ်မုာ်တလိၣ်ဒီး ပၢ်ကအိၣ်ညီဒီးဖိဒီးတမ့ၢ်အိၣ်ပှဲၤန့ၣ်မး အိၣ်တဘျုးဂၤညါကဲဒီး ပၢ်အိၣ်လၢအိၣ်မုာ်တလိၣ်ဝဲ, တၢ်ခိၣ်တၢ်တဲတဘၣ်ဒီးဘၣ်ဘၣ်ဂီၢ်ဘၣ်ဒွါတယၤလဲၣ်, ဘၣ်တၢ်နီတမံၤဘၣ် ပၢ်တဲ သးကလဲၤဆှၢနၤ ဘျီန့ၣ်ဝဲလဲၤ ဒီးဝဲလၢဖိမုၣ်သဒါအိၣ်န့ၣ်, လဲၤလၢဖိမုၣ်သဒါအိၣ်ဝံၤဘျီဒုးတၢ် လဲၤလဲၤလဲၤတုၤဝဲလၢဘူးထီၣ်လၢဖးဖီမုၢ်ဖဲန့ၣ်ဃီဒီးတၢ်နီၤ တၢ်ဘၣ်လဲၤဒီးတၢ်ဘၣ်စၢၤဖးယံၤခဲဘၣ်ဒီး လဲၤတၢ်လဲၤတတုၤဒံးဘၣ်န့ၣ် ဆွံနၤမီၤန့ၣ်လီၤ ဆွံနၤမီၤဒီးဟဲလူၤလီၤနၤ, ဆွံနၤမီၤဒီးဟဲလူၤလီၤဒုးတၢ် ဆွံနၤမီၤဒီးဟဲလူၤလီၤဒုး ဒ်သိးအဝဲလဲၤအိၣ်ဝဲဒၣ်န့ၣ် ဒ်သိးန့ၢ်ဝဲဒၣ်အသီအါထီၣ်ကန့ၣ်လီၤ ဆွံကျါန့ၣ် တၢ်နၢအီၤန့ၣ်ဘၣ်ယဲလီၤနီၤ, တၢ်သ့ၣ်ညါယဲလီၤ ဒ်သိးဒီးအကၠီဝဲၢ်ကိတဂၤဒီးလဲၤဘၣ်လၢညါတဘျီလၢက့နီၤနီၤ ဆွံကျါန့ၣ် တၢ်နၢအီၤဘၣ် တၢ်သ့ၣ်ညါဒံးအီၤယဲလီၤနီၤ, ဘျီန့ၣ်ဆွံဟဲလူၤအီၤတပျၢ်ဘျီဒီး ဆွံန့ၣ်က့ၤက့ၤကဒီးအလီၢ်ခံနီၤ, ပှၤမုၣ်ပှၢ်ဒီးဆွံဒီးအမီၤတၢ်မီၢ်န့ၣ် ပှၤဘၣ်ဟဲတဂၤနီၤ အမါတၢ်မ့ၢ်နီၤ ဆွံဒီးမီၤတၢ်လဲၤလူၤအီၤမီၢ်ဒီး ပှၤဘၣ်ဟဲတဂၤ မ့ၢ်မတဂၤလဲၣ်သ့ၣ်ညါဘၣ်, ဆွံဒီးတယာ်ပှၤကညီတဂၤန့ၣ် ကဘၣ်ဘၣ်တဲဝဲ မ့ၢ်တဘၣ်ဘၣ်ဒီး ဆွံန့ၣ်တဟဲက့ၤကြီဘၣ် ဘျီန့ၣ်အိၣ်တပျၢ်ဖိဘျီဒီး အဝဲလဲၤတုၤလၢ ဖိမုၣ်ဟံၣ်ခီၣ်ထံးလံနီၤ အဝဲလဲၤကိးဝဲဒၣ်ဖိမုၣ်န့ၣ်, လဲၤကိးဝဲဒၣ်ဖိမုၣ်လီၤဒီး ဖိမုၣ်ကိးဆၢဝဲဒၣ်နီၤ ဖိမုၣ်ကိးဆၢလီၤဒီး ဖိမုၣ်ဒွဲၣ်ထီၣ်ဝဲဒၣ်မုၢ်မူဖးဆါဒီး ကလီၤပၢ်တဲဝဲ, ဒီးနတုၤမးလၢမုၢ်ဟါတၢ်ခံးဒီး ဒီးကၠီနဆှၢမးပၢ်လၢမုၢ်ဟါတၢ်ခံးဒီးဘၣ်မလီၤ တဲဝဲဒၣ်ပၢ်တၢ်ပှၤသးပှၢ်မ့ၢ်ကလီၤ တဲဝဲဒၣ်က့ၤတုၤဒီး အဝဲဟဲမံလၢအသီယံၤဒီး က့ၤတုၤဒီးဖိမုၣ်ဖိခွါကျါ တၢ်တဲအီၤဒ်လဲၣ် တဲအီၤဒ်လဲၣ်လီၤ ကနၣ်ဝဲတဘၣ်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 ဒီး တၢ်လၢပှၤသးပှၢ်မ့ၢ်ကလီၤ မၤတဘၣ်ဘၣ် တဲဘၣ်လူၤပျၢ်က့ၤအသးတနီၤ ဒီးတၢ်ကဲလၢပဝဲၢ်ခီ တဲတဲမးပၢ်ကန့ၣ် တၢ်ပၢ်ဒီးလၢနပၢ်တဂၤ နကတဲကျီတဲကျးန့ၣ်ကသ့ဝဲလဲၣ် တဲဝဲဒၣ်, တၢ်လၢနမိၢ်နပၢ်နဘၣ်ပာ်ဒိၣ်ဘၣ်ပာ်ကဲအီၤ, တၢ်ဟဲလၢပအိၣ်န့ၣ် ပတတဲစိာ်ပတတဲစဲးအီၤဘၣ် ဖဲမိၢ်သးအိၣ်တၢ်တမံၤမံၤန့ၣ် ပကဒုးအီၣ် ပမၤန့ၢ်အီၤ ဒီးအလံၤအီၤဒီး နီၢ်ဒုးတမ့ၢ်လံၤဘၣ်အဂၤယဘၣ်, ဟဲမံတသီန့ၣ် သးမၢက့ၤယလီၤ, လၢအလံၤခံဂၤဒီးတၢ်ထံၣ်ထီၣ်ဝဲဒၣ်အဖုန့ၣ် သ့ၣ်ညါလၢအဖုလီၤဒီး ဖီၣ်ဟုဃာ်တ့ၢ်ဝဲဒၣ်အဖုန့ၣ် မၢဝဲဒၣ်အဖုမံဒီးတသီသီ တသီသီန့ၣ်, အဖုခီဒုးတၢ်တုၤလၢအလံၤညၣ်ယနုၢ်လီၤဒုးဒီး အဝဲက့ၤဝဲဒၣ်ဒီးသးတတိၤက့ဘၣ် ခီဒုးတလိၣ်ဘၣ် တၢ်တဲဝဲဒၣ်ဝံၤလံဒီးဝံၤဒၣ်ဝဲ တဲတဘၣ်ဆိကမိၣ်လၢၤဘၣ် လၢလီၢ်ခံန့ၣ်, နဲဒၣ်နဟဲဆှၢပၢ်တုၤလံ, ဒီးမံအီၤကဲအီၤလၢဂီၤလၢအီၣ်မ့ၤဝံၤအီထံဝံၤ, ဒီးနက့ၤဒီး က့ၤတဲဘၣ်က့ၤ ကၠီကၠီနီၤနီၤကျါန့ၣ် တဲဝဲဒၣ်တဘၣ်တဲပၢ်ယါန့ၣ်ဘၣ် တၢ်လၢနပၢ်ခီန့ၣ် နတဲကျီတဲကျးန့ၣ်တသ့ဘၣ်, ဆူမဲာ်ညါန့ၣ် ကခဲကီး တၢ်လၢတၢ်ဒဲးတိာ်တၢ်ဒဲးဘးန့ၣ် အဘူးအလဲန့ၣ် ကဲဝဲဒၣ်လၢတၢ်သံ တၢ်သံအဘူးအလဲန့ၣ် ကဲဝဲဒၣ်လၢနၤရၤခံဒၣ် တဲဝဲဒၣ်. ဘျီကဟဲန့ၣ်တၢ်တဲဝဲဒၣ်ဒီးပၢ်တပျၢ် ဖဲန့ၣ်ဒီးကၠီတပျၢ်လီၤဒီး တဲတမ့ၢ်ဘၣ် ပၢ်ဒီးကၠီ မုၢ်ဟါတလၢလံ တဲဝဲဒၣ်မံဂီၢ် အဆ့ၣ်ဘၣ်လၢဘၣ်မံဘၣ်ဂဲၤလံ. အကၠီဒီး ပၢ်တဲအီၤ မ့ၢ်ယါန့ၣ်ဒီး ပကက့ၤမံကလီၤ. ပၢ်ဧၢ တဲဝဲက့ၤမံဖဲနလီၢ်န့ၣ် တၢ်တဆိန့ၣ် လီၤဘၣ်ဃးဒီးလၢ နမၤတ့ဝဲဒၣ်ဟံၣ်တဖျၢၣ်ဝံၤန့ၣ် နတၢ်တကဆိလီၤ တဲဝဲဒၣ်လၢ နမိၢ်မ့ၢ်ဟဲ နပၢ်မ့ၢ်ဟဲန့ၣ် ဒုးမံအီၤတၢ်တကဆိန့ၣ် ဘၣ်ဃးဒီးပှၤလီၢ်တကဆိန့ၣ် နမၤတဒုးမံပှၤနီတဂၤဘၣ် တဲဝဲဒၣ်. အပၢ်န့ၣ်သူလီၢ်လီၤ တဲတၢ်တကဆိန့ၣ် ဒီး မ့ၢ်ကန့ၣ်ဒီး တၢ်ကက့ၤမံဖဲသးလီၢ်လီၤ တဲဘျီခဲန့ၣ်က့ၤ ပိာ်မံဝဲန့ၣ်နီၤ အကၠီဃီဒီးမံဝဲဒၣ်ဖဲအပၢ်ခီၣ်ထံးန့ၣ် မံ မံမံပှၢ် တဲဝဲဒၣ်ဒ်သိးတူၢ်ဘၣ်ဝဲဒၣ်ဒ်သိးလၢညါခီနီၤ ဒီးဖျၢၣ်န့ၣ် မ့မ့ၢ်လၢ နဟးလီၤဘှံး နဟးလီၤတီၤဒီး နလဲၤဒီးနမံမုာ်မး တဲဝဲဒၣ်. နမံဟိးထီၣ်ဘျီဒုးတၢ် နစုဖှံ နခီၣ်ဖှံ နသူဖှံ နသးဖှံလီၤ. ဒ်သိးဒီးတၢ်ဆူးတအီၣ်နၤ တၢ်ဆါတအီၣ်နၤနီတမံၤဘၣ်နီၤ. ဘျီန့ၣ်တၢ် မံမံတုၤတုၤလၢ မုၢ်ဝါထီၣ်လီၤဒုးတၢ် အဖိမုၣ်သဒါန့ၣ် ဟိးထီၣ်တ့ၤအီၣ် ဟိးထီၣ်ဖီဝဲဒၣ်န့ၣ် ဟိးထီၣ်တ့ၤအီၣ် ဟိးထီၣ်ဖီဘျီဒုးတၢ် မ့ၢ်ဘၣ်ဃးဒီးလၢအလံၤခံဂၤဒုးတသ့ၣ်ညါဝဲလၢအဖုဟဲဘၣ် ဘၣ်လၢမံဘၣ်သးနီၤ. ပှၤဟိးထီၣ်တ့ၤအီၣ် ဟိးထီၣ်ဖီ တ့ၤအီၣ်ဖီဝဲဒၣ်တၢ်ဖံးဃ့တၢ်ညၣ်ဃ့နီၤ. ဖီဝဲပှၤလၢညါန့ၣ် အါတက့ၢ်လၢဖီတၢ်န့ၣ် အါတက့ၢ်လၢဖီကပီၤနီၤ. ဖီကပီၤမ့ၢ်နုာ်ဘၣ်န့ၣ် ဖီဝဲဒၣ်တဟ့ဆိထံတၢ်ဒိးတၢ်လၣ်နီၤ. ဒ်သိးဒီးဂ့ၢ်ဒုၣ်ဂ့ၢ်ပျိတၢ်ကျါန့ၣ်လီၤနီၤ. မ့မ့ၢ်လၢကဖီဝ့ၢ်သူဖီဝ့ၢ်ဃ့န့ၣ် တအိၣ်ကြီဘၣ်တဲပှၤလၢညါန့ၣ်. ပှၤအီၣ်မ့ၤဖီထံဝံၤဘျီဒုးတၢ် ကိးဂဲၤထၢၣ်ဝဲဒၣ်အဖိ ကိးဂဲၤထၢၣ်ဝဲဒၣ်အပၢ်အဝၤပျဲၢ်အဘီၣ်ကျါနီၤ. ဒ်သိးဒီး အပျဲၢ်ဖါတံၢ်မူဆိဒီးအပျဲၢ်ဖါတံၢ်ထီၣ်မူခံဂၤန့ၣ် ဒီးကလီၤကစၢ်စီၤပၤ မဟါနက့ၤမ့ၢ်ယၤ နဟဲတုၤလီၤဆ့ယလီၤ. ဟဲတုၤလၢမနုၤလဲၣ် တနီၤ ဟဲနီၣ်ဘၣ်တဲဝဲ ဒီးနဟဲမၤချ့ကဒံးယၤလီၤ. ဒီးနက့ၤဒီးကၠီနကမံညီဖးယံာ်ဒီးဖါတံၢ်စီၤပၤ မ့ၢ်ယံာ်ဘၣ်တဲဝဲဒီး သးဝဲဒီးသးသးဖဲဒိၣ်တလၢယဲၢ် သးဖိသးလံၤဒီးတဲဒၣ်မးသး သးဖိတဲတအဲၣ်ဘၣ်အိၣ်သးနၢ်ပူၤတဘှၢ်ဘၣ်ဒီး သးဟဲကဒါဒီးကန့ၣ်လီၤမး. တဘျီညါခဲန့ၣ်တၢ် အလံၤထံၣ်ဒၣ်အီၤ အ့ ဖုဖု နဟဲတုၤဒီးဆံလီၤဖု တဂၤဂၤဖု ခံဂၤဂၤဖုန့ၣ် ဖီကတံၢ်အီၤဒီးဖုန့ၣ် ဖုဖု အီၣ်မ့ၤအီၤဖု အီၣ်မ့ၤမ့ၤအီၤ ပှၤ ဘျီခဲန့ၣ် မၢဝဲဒၣ်အမိၢ်ကရီခွဲးလီၤမ့ၤခွဲးလီၤထံန့ၣ် သးဖုမိၢ်သးအီၣ်မ့ၤလံ တဲဝဲဒၣ်. ပှၤ ဘျီခဲန့ၣ် အီၣ်မ့ၤဝဲဆ့ၣ်နီၤဘူးဘူး ဒီးဖုန့ၣ်တပာ်တဂၤနီၤ. ဆ့ၣ်နီၤဘူးဒီးဖုန့ၣ်တပာ်တဂၤဘျီဒုးတၢ် အဝဲအီၣ်မ့ၤလီၤဒုးဘျၢလီၤန့ၣ်ဒီးဖုတၢ်ညၣ်န့ၣ်နီၤ. အဖုဃီဒုးပှၤ အီၣ်န့ၢ်န့ၢ်တန့ၢ်န့ၢ်သ့ၣ်ညါဘၣ် အီၣ်ဃိးလဲၤလိာ်အံၤလီၤ အီၣ်ဒီးတၢ်ညၣ်န့ၣ်နီၤ အီၣ်ဝဲဒၣ် ပှၤ ဒ်သိးဒီး အမိၢ်န့ၣ်ကွၢ်ဝဲဒၣ်အဖိခွါခံဂၤနီၤ. ပှၤအံၤ တဲဝဲဒၣ်ဖိခွါခံဂၤ ဝဲထံၣ်ဝဲဒၣ်အဖုဘျီဒုး မ့ၢ်တၢ်တုၤလၢဝဲသ့ၣ်ညါဂၤဖုဘျီအံၤ တဲဝဲဒၣ် တဟးဖးလၢအဖုလၢၤဘၣ်န့ၣ် တဲဝဲဒၣ်တၢ် လၢပပၢ်ဃီဒီးပဖုတအိၣ်ဘၣ် တအိၣ်လၢပမိၢ်အပၢ်ဃီဒီး ဒ်သိးဒီးပဖုအိၣ်က့ၤဝဲဒၣ်တဖု လီၤလၢပဖုပၢ်ဃီဒီးတအိၣ်ဘၣ် အိၣ်လၢပမိၢ် ဒ်သိးလၢပဖုမိၢ်ဃီဒီး ပသူၣ်ခုပသးခုဝဲယါ အံၤန့ၣ်အိၣ်ဒံးသးဖံတဂၤဒံး သးတထံၣ်ဘၣ်ဘၣ် တဲဝဲဒၣ်. သးဖံတဂၤန့ၣ် တဟဲအိၣ်တကိးသးနီတဘျီဘၣ် ဘၣ်ဘၣ် ကဲမတၤဒ်လဲၣ် တဲဝဲဒၣ်. မ့ၢ်အသူၣ်တူာ်အသးအၢတယၤန့ၣ် ဘၣ်မန့ၣ်ဘၣ်လၢယဖံန့ၣ် ဟဲဘၣ်ဆိဝဲ တဲဝဲ. အဖုတဲအီၤ တဟဲဘၣ်ဆိဖုလံ, ဟဲဖုန့ၣ်ကဲလံ, မၤတဘၣ်ဘၣ်. နဖံန့ၣ် အိၣ်ဒၣ်ဝဲဒီးနမုၢ်ဂၢ်နဖါတံၢ်လၢန့ၣ်ယဲမး, မ့ၢ်ဟဲအိၣ်ဖဲအံၤဃီဒီး ဒ်သိးဒီး ဟဲအိၣ်ကိးဂၤကိးဂၤဘျီဒီး နဖံဒ်သိးနမုၢ်ဂၢ်နဖါတံၢ်ဒီးအိၣ်ဝဲလၢန့ၣ်နမုာ်ဘၣ်. တဲဝဲအိၣ်မုာ်ဂ့ၤမုာ်ဂ့ၤဒီး ဟဲဟးအိၣ်ကိးဘၣ်ပှၤဘျီဘျီယဲမး, ဘၣ်လဲၣ် ဘၣ်ပာ်ဆံးဘၣ်ပာ်ရၢၢ်မး, သးဒီးသးမိၢ်ဒီးသးပၢ်တဘၢဘၢအံၤ, အသုဝဲကဲလၢကၠီၤလိၣ်ကၠီၤပၤ ဆိကမိၣ်ဝဲဒၣ်လၢ တၢ်လၢကၠီၤလိၣ်ကၠီၤပၤန့ၣ် အဖှီၣ်တသ့အနးတသ့ဘၣ်ခီဧါ တဲဝဲဒၣ်. အလံၤခံဂၤန့ၣ် တဲဒၣ်ဒ်သိးဒီး မ့ၢ်ဆဲး ပှၢ်သးလီၤတဲဒၣ်ပှၢ်ယလီၤနီၤ. အကဲဝဲလၢကၠီလိၣ်ကဲလၢကၠီပၤ တဲဝဲဒၣ်, အပာ်ဒိၣ်သးအပာ်ထီသးဆိကမိၣ်ဝဲလၢအဖှီၣ်တသ့အနးတသ့ဘၣ်ကန့ၣ်တခီဧါ. ဘၣ်မနုၤလဲၣ်, တၢ်လၢပကဲထီၣ်ပှၤကညီန့ၣ် ကဘၣ်အိၣ်လၢ တၢ်အဲၣ်တၢ်ကွံတၢ်ရ့လိာ်မုာ်လိာ်အိၣ်ဒီးတၢ်ဝံသးစူၤ, တၢ်ဝံသးစူၤမ့ၢ်အိၣ် တၢ်အဲၣ်တၢ်ကွံမ့ၢ်အိၣ် တၢ်ဃူတၢ်ဖိးမ့ၢ်အိၣ်န့ၣ် အဝဲန့ၣ်တဘၣ်တၢ်နီတမံၤဘၣ်တဲ နဖှီၣ်နာ်က့ဖဲလဲၣ် နဖှီၣ်နနးဖဲလဲၣ်နနးနာ်က့န့ၣ်, နတၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်အိၣ်န့ၣ် အတဘၣ်တၢ်နီတမံၤဘၣ်တဲဝဲ. တၢ်လၢကဟဲအိၣ်ဒီးနၤန့ၣ် တၢ်လၢကဟဲထီၣ်ဒိၣ်ဒီးနၤန့ၣ် အိၣ်ဒၣ်ဃီလီၤတဘျီက့ၤတဘျီက့ၤန့ၣ်တဲ ကဘၣ်အိၣ်ဒၣ်ဃီတဘျီဘျီန့ၣ်, အန့ၣ်ကဲလၢကၠီလိၣ်ကဲလၢကၠီပၤ တၢ်ပာ်ဒိၣ်ပာ်ထီသးန့ၣ် ပအါဒုအါဂၤန့ၣ် အိၣ်ဒီးကွၢ်ဟ့ၣ်ကွၢ်ဂီၤနၤ ကဆိၣ်နၤကထုနၤန့ၣ် ကအိၣ်ဒီးတနီၤနီၤလီၤတဲဝဲ. ကွၢ်နၤတဘၣ်မဲာ်ဘၣ်နါဘၣ်န့ၣ် ကအိၣ်လီၤတနီၤနီၤန့ၣ် တၢ်ကတဲကၠိကတဲကဲနၤ ကတဲကဆိၣ်နၤကထုနၤန့ၣ် အါဂၤကွၢ်ကီၢ်ပူၤအါဆူနၤအိၣ်ဒီးကဘၣ်နီၤတဘၣ်တနီၤတဲဝဲ. အန့ၣ်မ့ၢ်ဘၣ်လၢ ပှၤကီၢ်ပူၤသူကီၢ်ပူၤပှၤလၢအဘၣ်နီၤန့ၣ် ဘၣ်နကဖှီၣ်လီၤနကယၢ်လီၤကသ့, နဒိၣ်န့ၣ် နဘၣ်ပာ်ဒိၣ်နသးဘၣ်, နဖှီၣ်နဘၣ်ပာ်ဖှီၣ်နသးဘၣ်, ဝဲတဲပျးဝဲဒၣ်အဖုန့ၣ်လီၤ. အဖုတဲမ့ၢ်ဒၣ်ဝဲတၢ်လံၤ, သးဝဲဒၣ်လဲၤပူၤကွံာ်လၢညါန့ၣ် သးတၢ်ခီဖျိဒီး စှၤတကဲး, နသုခံဂၤအံၤဒီး နသုဖိသၣ်ဒ်သိးနသုတၢ်လဲၤခီဖျိဒီး ဖးအါညါခဲ ဒ်သိးလဲၤပူၤကွံာ်လၢညါန့ၣ် နဖုကတဲပျးနၤတၢ်ဂ့ၢ်တၢ်ကျိၤ, ဖုန့ၣ်တၢ်ဂ့ၢ်တၢ်ကျိၤဝဲန့ၣ်ဒီး ဖုတခီဖျိဘၣ်, ဖုခီဖျိဘၣ်ဖဲ တၢ်ဆၢကတီၢ်ဖဲမီၢ်မီၢ်ဂီၢ်လီၤ. အန့ၣ် ဘၣ်ဃးဒီးနသုခံဂၤ နသုညါဘီၣ်ဘီၣ်နီၤ နသုခီဖျိဘၣ်တၢ်ဂ့ၢ်တၢ်ကျိၤတကျးဒီးဖးထီညါခဲ ဖုတဲ ဆူမဲာ်ညါဒီး သုဘၣ်မ့ၢ်ဘၣ်ကဲလၢခိၣ်ကဲလၢနၢ်ကဲလၢလိၣ်ကဲလၢပာ်ဒီး သုတၢ်ဆိကမိၣ်အိၣ်တမီၢ်ဒီးသုကဲသ့ ဖုဝဲဒၣ်န့ၣ် ဖုညါတမီၢ်သုန့ၣ် တၢ်ဆိကမိၣ်တၢ်ပိၢ်တၢ်တဲဒ်သိးသုဒုးတအိၣ်နီတဘျီဘၣ်. ဆိကမိၣ်ဖဲမၤထိသးအီၣ်ဖဲသး, လဲၤဖဲကလဲၤ, မၤဖဲကမၤလီၤ. တဲဘၣ်ဃးလၢဒ်သိးဒီး နသုတဲခံဂၤဒီး တၢ်ဝဲဒၣ်ဒုးတအိၣ်နီတဘျီဘၣ်. တကးမဲာ်ညါန့ၣ် ဖုတဲပျးနၤလၢလဲၤပူၤလၢနမိၢ်လၢညါန့ၣ် ဖုကူၣ်သံဖုကူၣ်ဆါဘၣ်အီၤဒံး, ဖုမၢဝဲပှၤလဲၤလီၢ်သံ ပှၤလဲၤမၤသံအီၤန့ၣ်, အအံၤနပျဲၢ်အံၤသးပျဲၢ်ခံဂၤအံၤလၢညါခါန့ၣ် အိၣ်ဒီးသးလီၤ. သးပျဲၢ်ခီၣ်ထံးဘၣ်ဃးလၢကမၤသံတၢ်ဖိ, ခဲအံၤန့ၣ် တမၤသံတၢ်မၤဆါလၢတၢ်ဘၣ်. လၢညါခါန့ၣ် သးကလုၢ်လီၤဘျီန့ၣ် မၤသံအီၤတဘူၣ်, ဘူၣ်အတဘၣ်မၤ တဘူၣ်ဘၣ်တဘၣ်မၤလီၤ. ဝဲစံးဝဲဒၣ်ဘၣ်ဃးလၢ ဖါတံၢ်ထီၣ်မူခံဂၤန့ၣ် ဖါတံၢ်ထီၣ်မူမ့ၢ်အီၤ, ဒီးနဖုတဲဒၣ်န့ၣ် ဘၣ်ဝဲကိးထံၣ်ယၤဒီးတဲဝဲ, ဖိဒိၣ်ခွါ, ဘၣ်ကိးထံၣ်လီၤ နဖုတဲဒၣ်န့ၣ်, တနၢ်မ့ၢ်က့ၤန့ၣ် ဖု ဖါတံၢ်မူဟ့ၣ်ဖါတံၢ်ထီၣ်မူန့ၣ် အိၣ်ဒီးနဖုန့ၣ်, အနံၣ်န့ၣ်အနံၣ်န့ၣ် မၤသံဘၣ်ပှၤကညီန့ၣ် တစှၤဘၣ်. တနၢ်မ့ၢ်က့ၤဒီး တၢ်ဒဲးတိာ်တၢ်ဒဲးဘးတမ့ၢ်ဘၣ်ဝံလၢခိၣ်တဘၣ်ဒီးဝံတန့ၢ်ကၠီတလၢလၢၤဘၣ်. မၤတဘၣ်ဘၣ် ဖါတံၢ်ထီၣ်မူတဲဝဲဒၣ် လဲၤတလၢဘၣ်လံ, လဲၤတလၢဘၣ်လံလီၤဒီး ခါအံၤဒီး နမ့ၢ်ပီၢ်ယၢ်လီၤက့ၤနသးကယီကယီ နမ့ၢ်ကျဲးစၢးလၢ မၤက့ၤလၢတၢ်ဘူၣ်တၢ်ဘါတပၤဒီး ဝဲကလီၤဖှံန့ၢ်နၤတကဲးကဲး မ့ၢ်တလီၤဖှံဘၣ်နာ်က့ဒီးအါထီၣ်လၢၤဘၣ်. ခီဒုးတဘျီညါခဲဒုး သးဆၢတဲာ်လီၤသးလံ ဖိဒိၣ်ခွါဧၢ, တဲဝဲဒၣ်, ဘၣ်ဃးလၢတၢ်မၤသံ ပှၤကူတၢ်မၤသံပှၤကညီန့ၣ် ဒုးသးတမၤလၢၤဘၣ်. မ့မ့ၢ်လၢဆၣ်ဖိကီၢ်ဖိ ဖဲအဂီၢ်ဆံးဆံးကျါန့ၣ် သးဃုအီၣ်သးဃးအီၣ်ဒုး သးဃုအီၣ်ဃးအီၣ်ဒံးမး တဲဝဲဒၣ်. မ့ၢ်ဘၣ်ဃးလၢအဒိၣ်အထီကျါဒီး ပှၤ သးတၢ်ကၢၣ်သးဃုအီၣ်က့ၤဒိၣ်မး တဲဝဲ သးကအီၣ်ကညီဖဲအဂီၢ်ဆံးဆံးကျါအံၤလီၤ. ဖါတံၢ်ထီၣ်မူတဲဝဲဒၣ် နဆိကမိၣ်ဒုးဘၣ်ဒုးဘၣ်တမံၤက့ၤ, တနၢ်မ့ၢ်က့ၤနမ့ၢ်ဆိကမိၣ်ကဒါလီၤလီၢ်ခံလၢ တၢ်အဆံးနာ်က့အသးနမူတဖျၢၣ်, အဒိၣ်ဒီးသးမူတဖျၢၣ် နမ့ၢ်အီၣ်ဘၣ်လံနအီၣ်ကစၢ်ဃီ, အဒိၣ်ဒိၣ်ဆံးဆံးဘၣ်နီတမံၤဘၣ်. တဲဝဲဒၣ်အရ့ဒိၣ်ဒီး မ့မ့ၢ်လၢပှၤကညီသးတမူတဖျၢၣ်ဒီး အရ့ဒိၣ် တနၢ်မ့ၢ်က့ၤနမၤသံပှၤကညီလီၤန့ၣ် တၢ်အရ့ဒိၣ်မး, ဒီးအပာ်သီၣ်ထီၣ်လၢတၢ်ဃၢၤဒီး တမ့ၢ်ဘၣ်ဖိခွါကမၤသံပှၤကညီအရ့ဒိၣ်ဒီး နကန့ၣ်လဲၤပူၤကွံာ်လၢညါခါန့ၣ် နပၢ်မၤသံဘၣ်နမိၢ်အပျဲၢ်ဒီးနဖုအပျဲၢ်န့ၣ် ဒီဒူၣ်ဒီထၢညါခဲဒီး ဒီးဘၣ်လီၤ နဘၣ်မၤသံဒီဒူၣ်ဒီထၢန့ၣ်ပၢ်, မၤသံဒီဒူၣ်ဒီထၢန့ၣ် အဂ့ၢ်အကျိၤဒီး ပမ့ၢ်ဘၣ်တဲဒ်ထီဒ်နကးန့ၣ်နဖုန့ၣ် နဖုကတဲပၠးနၤလီၤ. ဘျီန့ၣ်တၢ် အဝဲကးပၠးအဖုန့ၣ် ဘၣ်မနုၤလဲၣ်ဖု, လၢယပၢ်န့ၣ် တဲဝဲဒၣ်အမၤသံဘၣ်နပျဲၢ်န့ၣ် ဒီဒူၣ်ဒီထၢန့ၣ်, ပှၤကညီ 100 န့ၣ် သံတလၢဘၣ်န့ၣ် အိၣ်ထီၣ်ခံဂၤန့ၣ်မ့ၢ်ဧါ. အမ့ၢ်ဒ်မ့ၢ် တဲဖုတဲ, နၤတဂၤဒီး နမိၣ်သးသ့ၣ်ညါပၠးတၢ်ဂ့ၢ်တၢ်ကျိၤတၢ်ဒီး ဖးထံၣ်ညါဝဲနီၤ, အထံၣ်ဝဲဒီးဖုတဲ ပကမိၣ်သးသ့ၣ်ညါန့ၣ်ဒီး, ယပၢ်ဘၣ်မနုၤလီၤလၢအကဲပှၤဂၤသီတဘၣ်ဘၣ်န့ၣ် ဘၣ်မၤသံပှၤကညီတဘၣ်ဘၣ်န့ၣ် တၢ်စဲးကစးခီန့ၣ် ဖုကတဲပၠးနၤ တၢ်ဂ့ၢ်တၢ်ကျိၤဝဲန့ၣ်ဒီး မ့ၢ်မိၣ်သးသ့ၣ်ညါန့ၣ် ဖုတဲနၤ, တဲဒံးဘၣ်အဂၤဘၣ်ဖုတဲ, ဘၣ်ဃးဒီးလၢ နပၢ်န့ၣ် မ့ၢ်တမၤသံဝဲဘၣ်န့ၣ် ပှၤကမၤသံအီၤဒီး နပၢ်ကဘၣ်မၤဝဲဒီး, အခီၣ်ထံးခါန့ၣ် တဒံးဘၣ်အဂၤဘၣ်, နဖုန့ၣ် ကွၢ်ဝဲဒၣ်နပၢ်န့ၣ်တမၢဘၣ်, ဖဲန့ၣ်ခါန့ၣ် နပၢ်န့ၣ် တထံၣ်ဘၣ် နဖုတထံၣ်ဘၣ်နီတဘျီဒံးဘၣ်နီၤ, ဖဲန့ၣ်ခါန့ၣ် နမိၢ်န့ၣ် ဟဲန့ၢ်ဘၣ်ဒီးနပၢ်န့ၣ်အသီန့ၣ်လီၤ. သးနၢ်ဟူဝဲဒၣ်အပရၢပစၢၢ်လၢ အသးပျဲၢ်န့ၣ် က့ၤတဲဘၣ်သးန့ၣ်, ဖါတံၢ်မုၣ်ဆိတဂၤန့ၣ်လီၤ, က့ၤတဲဘၣ်သးန့ၣ် ဘျီန့ၣ် သးစးပရၢပၠးဒီး တၢ်ဟဲသံကွၢ်ဝဲဒၣ်န့ၣ်မ့ၢ်, မ့ၢ်လီၤဒီး သးဆိကမိၣ်ဘၣ်ဃးလၢနပၢ်န့ၣ် သးကစ့ဂၤမျိုးခဲလၢာ်လီၤ. သးကမၤသံအီၤ, သးမၢသးပျဲၢ်မၤသံ, လီၤညါခဲန့ၣ်တၢ်, ဒီး သးမၢလီၤဝဲဒၣ်သးပျဲၢ် 100 န့ၣ် ဘၣ်ဃးဒီးလၢနမိၢ်န့ၣ် မၢက့ၤကၠီန့ၢ်က့ၤသးမး မၢက့ၤကၠီလီၤလၢသးပျဲၢ် 100 န့ၣ် ဟဲဝဲဒၣ်န့ၣ် ဘၣ်ဃးဒီးလၢ သးပျဲၢ်မိၤဆိဒီး သးပျဲၢ်ထီၣ်မူခံဂၤန့ၣ် သးတထံၣ်လၢၤဘၣ်, လီၤမၢ်ဝဲန့ၣ်, သးပျံၤတၢ်က့ၤဘၣ်ဒီး, န့ၣ်ဂီၤဟဲအိၣ်ဃူဝဲသးလၢနမိၢ်ဒီးနပၢ်တပၤန့ၣ်ဒီးတဲဝဲ ဘျီန့ၣ် သးပျဲၢ် 100 န့ၣ် ဟဲလူၤမၤသံဝဲဒၣ်နပၢ်န့ၣ်, နပၢ်ဂီၢ်န့ၣ် စံၣ်ဝဲဒၣ်န့ၣ် နပၢ်ဂီၢ်ဒီး တၢ်ကူၣ်ဘၣ်ကူၣ်သ့န့ၣ်အိၣ်က့ၤလၢဂီၢ်တဂၤဂီၢ်န့ၣ် မ့ၢ်တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဒီးသံလၢထးလံနပၢ်န့ၣ်, ဘျီညါခဲန့ၣ် သးပျဲၢ် 100 န့ၣ် တဲဒၣ် စံၣ်မုၢ်စံၣ်ဖျိးဝဲ ပၢ်မၤသံချုးတဂၤဂၤ တဂၤဂၤ တဂၤဂၤ ယံာ်လီၤန့ၣ် အိၣ်တီၢ်ဝဲခံဂၤန့ၣ် ပမ့ၢ်တဲလၢဖုၣ်န့ၣ် ဖုတဲပၠးအံၤနၤဒုး ကဲန့ၣ်န့ၣ်ကဲလီၤတဲဝဲ, ပမ့ၢ်တဲဒုးအထီတလၢကတၢၢ်တသ့လၢၤဘၣ်လီၤဖုတဲ အံၤန့ၣ် ဖုကတဲနၤပှဲၤန့ၣ်လီၤ ဘၣ်ဃးလၢနပၢ်န့ၣ် ဘၣ်တူၢ်ဘၣ်ကီၤန့ၣ် နကးဝဲနပၢ်န့ၣ်, ဘျီန့ၣ် အဝဲကးဒီးအပၢ်န့ၣ် ဘၣ်မနုၤလဲၣ်, ယဖုပျၢ်လီၤပျဲၢ်န့ၣ် လၢယပျဲၢ်ဟဲလူၤမၤသံနၤန့ၣ်, ပၢ်နဘၣ်ဒိဘၣ်ထံးဃာ်ဃ့ဧါ. အပၢ်တဲအီၤ ဖိခွါ, နမ့ၢ်မိၣ်သးသ့ၣ်ညါန့ၣ် ပၢ်ကတဲပၠးအံၤနၤဒၣ်ဝဲ, ပှၢ်ဒ်သိးဒီး တၢ်ဂ့ၢ်တၢ်ကျိၤဝဲမ့ၢ်ပဲဒုးဖး မ့ၢ်တဲဒုးဖးထီညါခဲ, အအံၤန့ၣ် စးထီၣ်မ့ၢ်ဖဲနဖုပျဲၢ်ဟဲလူၤမၤသံပၢ်န့ၣ်, တဲဝဲဒၣ်, နဖုအပျဲၢ်တကျါန့ၣ် အန့ၣ် နနဲန့ၣ် နီၢ်ဂီၢ်ဆံးဆံးဂီၤန့ၢ်ဖဲ 2 နံၣ် 2 နံၣ်ဘျဲၣ်, တနံၣ်န့ၣ် တနံၣ်အံၤ နပုၢ်တဂၤန့ၣ် ဘၣ်ဖဲနမိၢ်န့ၣ် အလါဘၣ် အဖဲကအိၣ်ဖျဲၣ်တလါန့ၣ်လီၤ. နပၢ်ပျဲၢ်ဟဲ နဖုပျဲၢ်ဟဲတုၤလီၤန့ၣ် နပၢ်န့ၣ်ဘၣ်စံၣ်ပာ်ခူသူၣ်သုလၢလ့ပူၤန့ၣ် နပၢ်န့ၣ်တၢ်လူၤတရီးဝဲဒၣ်နဖုပျဲၢ်န့ၣ်တၢ်, ဒ်ဒီးလီၤခီၣ်ဒီးပၢ်မၤတဂၤခံဂၤ, လီၤခီၣ်တတီၤဒီးတဂၤခံဂၤတၢ် ကိးန့ၢ်လၢသုဂီၢ်န့ၣ်, နပၢ်မ့ၢ်တကိးန့ၢ်နသုဂီၢ်ဘၣ်န့ၣ် နမိၢ်ဒီးနၤဒီးနပုၢ်န့ၣ် လၢာ်လၢထးလံ ဘၣ်ဃးန့ၣ်နပၢ် ဘၣ်ဃးန့ၣ်နဖုန့ၣ် အပျဲၢ်ကျါန့ၣ် အၢအၢသီသီလီၤ. ပမ့ၢ်ဘၣ်တဲဒီးနဖုအပျဲၢ်န့ၣ်တအၢဘၣ် ဒ်သိးလၢနဖုဂီၢ် ဖဲန့ၣ်အခါန့ၣ် နဖုန့ၣ်အၢ မၢလီၤအပျဲၢ်လီၤဒီး အပျဲၢ်န့ၣ်ခီဒီး တၢ်နပျဲၢ်ဒီးနတမၢတုၤလၢနမၢအဘျီဒီး အိၣ်တသ့ဘၣ် ကဘၣ်မၤဝဲဒၣ်တၢ်ကၠီပာ်ပျဲၢ် အနီၢ်ကီၢ်န့ၣ်လၢနဖုဂီၢ်အၢ တၢ်မ့ၢ်သးဒီး ခါဘျီန့ၣ် နဖုန့ၣ်အသ့ၣ်ညါပီၢ်ယၢ်လီၤသးလံ တဲဒၣ် နဖုပျဲၢ်န့ၣ်မၤဒၢၣ်သးန့ၣ် နးတနးန့ၣ် နကွၢ်ပာ်သးနပှၢ်အလီၢ်အံၤ တဲဝဲဒၣ် အဝဲခးသးတချံၣ်န့ၣ် ပျၢ်န့ၣ် တုၤအီၤလၢသးကအိၣ်ဘၣ်န့ၣ် ဘၣ်ဒီးနီၣ်ဒီးသးဃံသးလီၤ မ့ၢ်တနီၣ်ဒီးသးဃံဘၣ်န့ၣ် ပျၢ်န့ၣ် ဖျိတဂၢၢ်သးလီၤ တဲဝဲဒၣ်. အအံၤအလီၢ်အိၣ်ဒံး အီ ဝဲက့ၤကွၢ်ဝဲဒၣ်အပၢ်မ့ၢ်ကဲဃဲဒီးပၢ်နီၤ အီ ယပၢ်ဟ့ၣ်ယဖုအံၤလီၢ်ခၢ လဲၤပိာ်ကွံာ်လၢညါန့ၣ် တမ့ၢ်လၢပှၤဂ့ၤဒိၣ်ဒိၣ်ယမးအဖုနီၤ. အဖုတဲအီၤတၢ်တခါန့ၣ် လဲၤပိာ်ကွံာ်လံ ဖုတဲ. ပမ့ၢ်တဲန့ၣ် ပှၤလီၤဆိကမိၣ်လီၤဆိကမးဒိၣ်မး, သနာ်က့ဒီး ပတတဲလၢၤဘၣ်, ခါဒီးပကအိၣ်က့ၤလၢ တၢ်အဲၣ်တၢ်ကွံတၢ်ဃူတၢ်ဖိးလီၤဖုတဲနီၤ, အဘၣ်နီတမံၤဝဲလၢဖုတဲဝဲ တၢ်မ့ၢ်သးသးဝဲဒၣ်န့ၣ် တမံၤဂ့ၤတမံၤဂ့ၤမး သးမိၣ်သးအဲၣ်ဒိးသ့ၣ်ညါဝဲဒၣ် တၢ်ကဲထီၣ်သးခီၣ်ထံးခီၣ်ဘိ တၢ်လၢတၢ်ကဲထီၣ်သးခီၣ်ထံးခီၣ်ဘိန့ၣ် နမ့ၢ်တသ့ၣ်ခီၣ်မ့ၢ်တသ့ၣ်ညါဘၣ်န့ၣ် ပှၤတဂၤဂ့ၤတဂၤဂ့ၤန့ၣ် အဝဲမ့ၢ်သ့ၣ်ညါမ့ၢ်နၢ်ဟူဝဲတစဲးတမှဲန့ၣ် အဝဲမ့ၢ်သံကွၢ်နၤ နတသ့ၣ်ညါလီၤတံၢ်ဘၣ်န့ၣ် နတဲပၠးတဘၣ်ဘၣ် တဲဝဲ အဲၣ်ဒိးလၢနသ့ၣ်ညါလီၤတံၢ်ဘျီန့ၣ် နတဲပၠးက့ၤအီၤ အဝဲန့ၣ် အဝဲ ဒ်သိးအဝဲသ့ၣ်ညါလီၤဒီး တၢ်မုာ်သူၣ်မုာ်သးလံမး တဲဝဲဒၣ် မ့ၢ်ကန့ၣ်ဒီး ဖုတဲပၠးနၤ ဒီးနပၢ်တဲပၠးနၤဒီး ဝံၤလံစ့လံ ဖုတဲ, တလိၣ်ဆိကမိၣ်လၢၤဘၣ်. နမ့ၢ်ဆိကမိၣ်န့ၣ် ခဲကီးဒီး သုသူၣ်တမံသုသးတမံဘၣ်ဒီး သုကသူၣ်က့ၣ်သးကါဘၣ်ကီးသုဖု, သူၣ်က့ၣ်သးကါဘၣ် ဖုတၢ်လဲၤပူၤကွံာ်န့ၣ် လဲၤပူၤကွံာ်ဒၣ်ဝဲ တဲတဘျီညါခဲဘၣ်နီတမံၤလၢၤဘၣ်. ခါန့ၣ် ဖုတဲဝဲဒၣ်လိၤဂီၤ, နကမိၣ်သးအီၣ်က့ၤမနုၤလဲၣ် ဖုတဲပၠးယၤ လိၤဂီၤန့ၣ် အကၠီတဲအီၤလိၤဂီၤန့ၣ် ပလဲၤဃုအီၣ်ယဖု, ညၣ်ဘၣ်ဃးလၢညၣ်လၢအဝ့ၢ်ဝ့ၢ်ဒီး ညၣ်လၢအဃံစှၤထီၣ်ပမၤအီၣ်ယဖုန့ၣ်, ဘၣ်ဃးလၢညၣ်ပျၢ်န့ၣ် အဃံအါဖုန့ၣ် အီၣ်လံာ်တၢ်ဃံတၢ်ကွဲပြံဘၣ်အီၣ်ဝဲတသ့ဘၣ်. ခါန့ၣ်လိၤဂီၤန့ၣ် ပကလဲၤမၤန့ၢ်ဖုလၢညၣ်မတီခိၣ်န့ၣ် တဲညၣ်တလိၤဖိန့ၣ် အဃံစှၤ, တၢ်လၢညၣ်တလိၤဖိန့ၣ် တဲနကၣ်အီၣ်ဝံၣ်မးဖု, မ့ၢ်ဝဲဒၣ်ဖုတဲတၢ်တအီၣ်ဘၣ်နီတဘျီအံၤဘၣ်. တဲဝဲဒၣ် က့က့ လိၤဂီၤန့ၣ် မၤန့ၢ်နၤဖုညၣ်တလိၤဖိနီၤ, ယဲန့ၣ် ယကလဲၤမၤန့ၢ်ယဖုလၢ ဘၣ်ဃးဒီးလၢဒ့ၣ် တဲ ယကလဲၤမၤန့ၢ်ယဖုလၢဒ့ၣ်မုၢ်, ယဖုဒုးဘၣ်ဘၣ်လၢအနီၢ်ဆံးခါလၢညါခါညါဘီၣ်ခါဒီး ဂီၤဘၣ်ဒ့ၣ်မုၢ်ဧါဒီး မ့ၢ်ဘၣ်ဃးဖဲအကဲကၠီၤလိၣ်ကဲကၠီၤပၤဒီး ဘၣ်ဃးလၢဒ့ၣ်မုၢ်ဒီး ဘၣ်ဒီးအီၣ်ဘၣ်နီတဘျီလၢၤယဘၣ် မ့ၢ်အီၣ်ဘၣ်သ့ၣ်ညါဘၣ်. အဖုတဲဒုးမ့ၢ်ဒုးမ့ၢ်နၤတၢ်လံနၤ, ဖုနၢ်ဟူဝဲလၢမံၤ ဒ့ၣ်မုၢ်ဒ့ၣ်မုၢ်န့ၣ်, သနာ်က့ဒီးဖုတအီၣ်ဘၣ်နီတဘျီဘၣ် မ့ၢ်ဝံၣ်ဧါတဝံၣ်ဧါတသ့ၣ်ညါဘၣ်. ဖုဝံၣ်ဝဲသု, တဲဝဲဖုလိၤဂီၤန့ၣ် ယကဖီယနၤ, ယကလဲၤဃုအီၣ်ယနၤတဘ့ၣ်ကဘ့ၣ်အံၤ, တကၠီန့ၣ် ယသးန့ၣ်ကလဲၤဃုဝဲဒၣ်ဒ့ၣ်, သးပုၢ်န့ၣ်ကလဲၤဃုဝဲဒၣ်ညၣ် အမိၢ်တဲအီၤ သုမ့ၢ်ဃုအီၣ်ယသုဖုတၢ်န့ၣ်, လိၤဂီၤန့ၣ်, မိၢ်ဒီးပၢ်န့ၣ် ကလဲၤဟးလၢသ့ၣ်ပူၤပျီပူၤ, ကလဲၤကွၢ်က့ၤခုၣ်ချံနဲၣ်ချံ ဘၣ်လဲၤကတဲာ်ကတီၤက့ၤခုၣ်ချံနဲၣ်ချံ, မိၢ်တဲ, ဒီးနအိၣ်ဒီးနဖုဒီး, အိၣ်အမ့ၢ်ဂ့ၤနီၤ, ဒီးခဲကီးဒီး နဆိကမိၣ်ကမၣ်ဒီးနဖုလၢ ဒ်သိးဒီးနဖုသူၣ်က့ၣ်သးကါလၢညါ နမတီၢ်လိၣ်ဆိကမိၣ်လၢၤဘၣ်, မိၢ်တဲ, ဒ်သိးဒီးတၢ်လဲၤပူၤကွံာ်န့ၣ် လဲၤပူၤကွံာ်ဒၣ်ဝဲနီၤ, မိၢ်ပတဆိကမိၣ်လၢၤဘၣ် တဲဝဲတၢ်ပဖုန့ၣ်ပဖုလီၤ. ပှၤတဘျီန့ၣ်တၢ်, အမိၢ်န့ၣ် ကွဲလီၤသးဒီးပၢ်လီၤဒီးတၢ်, အပျဲၢ်ထီၣ်မူအီၤဒီးလဲၤယဲနၤ, ဒီးအပျဲၢ်စီၤပၤ ဟဲအပျဲၢ်စီၤပၤလၢအပျဲၢ်မိၤဆိဝဲ ဒီးအပျဲၢ်မိၤဆိတဂၤ ပှၤပျးလီၤတၢ်ခံ ပှၤလဲၤလၢလဲၤယဲလၢအိၣ်မုာ်ဝဲဒၣ်တဲဝဲ လၢန့ၣ်လဲၤဝဲဒၣ်လၢသ့ၣ်ပူၤနီၤ လဲၤခူၣ်က့ၤဝဲဒၣ်ခုၣ်ချံနဲၣ်ချံ ခုၣ်တံၢ်နွဲၣ်တံၢ်တၢ်, အမိၢ်ဂ့ၤတကီ မိၢ်ဂ့ၤချံသးချံ ဘ့ပာ်န့ၢ်ဝဲန့ၣ်, ဘ့ပာ်လိဃ့, ဘ့ပာ်လိဃ့ဝဲဒၣ်န့ၣ် တဲလိဃ့ပာ်မိၢ်ဂ့ၤချံတကီချံ ဒ်သိးဒီးတကျၢၤ တံၢ်ဒ်သိးနီၢ်ကီးဘှီဖီဃဲ တၢ်မၤပာ်ဝဲကိးမံၤဒဲး, နီၢ်မလၢ ဒ်သိးလၢလီၢ်ခီၣ်ခံန့ၣ် အိၣ်လၢတၢ်ခုၣ်ပူၤပဲပူၤပဲန့ၣ် မိၢ်ဂ့ၤသၣ်န့ၣ်, မိၢ်ဂ့ၤမိၢ်ရၤန့ၣ် သၣ်အိၣ်ဖျိဒံးနီၤ. ပှၤတဲဝဲဒၣ်ဘၣ်ဃးလၢမိၢ်ဂ့ၤတကိးဒုးအီၤ ဒီးစူၤဒီးယီၤလဲၣ် တၢ်ဒ်သိးဒီးအိၣ်ဝဲလၢတၢ်ခုၣ်တပဲပဲန့ၣ်နီၤ. ပှၤတၢ်ဆၢကတီၢ်ဘၣ်ဒီးဘၣ်ဖဲဝဲဒၣ် အတူၢ်ရ့မးအိၣ်သၣ်ထီၣ်ဝဲဒၣ်န့ၣ်, တဲဝဲဒၣ်သၣ်ထီၣ်ပျ့ၢ်ပျိၢ်ဝဲဒၣ်န့ၣ်နီၤ. တူၢ်ရ့မးအိၣ်တခီပနွဲၣ် ပှၤတၢ်အီၣ်တၢ်အီဘၣ်ဃးလၢသဲးသူမီၤသၣ်ဒီးသၣ်မံထီၣ်န့ၣ်နီၤ. ပှၤမၤသဲးသၣ်ဒီးလီၤလံန့ၣ်, ထီၣ်လီၤ, ထီၣ်လိဃ့လီၤ, ထီၣ်လိဃ့လီၤ ပှၤဆှၢညါခဲန့ၣ် ဘျီကဲအီၣ်က့ၤလၢတဘျုးဒဲး တဲအီၣ်လၢမီၢ်ပှၤ အီၣ်လၢမီၢ်ဒီး မီၢ်ခုၣ်နၢတၢ်လဲၣ်နၤ, အီၣ်က့ၤလၢတဘျုးဒဲး, ပှၤဆှၢညါခဲန့ၣ် ကုၢ်အီၤဝဲဒၣ်လၢာ်န့ၣ်နီၤ, ကုၢ်အီၤဝဲဒၣ်လၢာ်န့ၣ် ကုၢ်ဝဲဒၣ်တမ့ၢ်အိၣ်န့ၣ်နီၤ, ကကဲထီၣ်က့ၤဝဲဒၣ်ထူၣ်န့ၣ်နီၤ, အီၣ်ဝဲဒၣ်လၢတဘျုးလီၤ, တဲဝဲဒၣ်, ပှၤတဘျုးဃီဒီးတၢ်ဒ်သိးဒီးဃုအီၣ်ဝဲဒၣ်ညီယဲန့ၣ်နီၤ, တၢ်ကသူၣ်အီၤဒီးသူၣ်ဝဲ သူၣ်သဲးထူၣ်အီၤဒီးအါအါ တဘျုးမုၢ်အီၤဒီးရၤရၤနီၤ, ကစၢ်သူၣ်အီၣ်ဝဲဒၣ်န့ၣ်ဘျီဒုးတၢ် တဘၣ်ပှ့ၤအီၣ် တဘၣ်ပှ့ၤအီၣ်ဘၣ်နီၤ. ပှၤပမ့ၢ်ဘၣ်တဲဒီးလၢ နီၢ်ပၤမုၣ်ဖိန့ၣ် အထိၣ်ဒီးအဆီန့ၣ် ဒ်သိးထီမနုၤန့ၣ် အါထီၣ်ဒီးလံနီၤ. အါထီၣ်လီၤဒီး ပှၤဟဲပှ့ၤကွ့ၢ်ကွ့ၢ်လီၤဒ်သိးဒီး ပှၤသ့ၣ်ညါလီၤန့ၣ်တၢ်, ပှၤသ့ၣ်ညါလီၤဒီး ပှၤဟဲပှ့ၤကွၢ်လၢအလိၣ်ဘၣ်လီၤ ပှၤဟဲပှ့ၤတၢ်, ပှၤဟဲပှ့ၤတဒူၣ်ဘၣ်တဒူၣ်, တဒူၣ်ဘၣ်တဒူၣ် ပှၤယံာ်ထီၣ်ယံာ်ထီၣ်လီၤ ပှၤထံၣ်ဒီးလၢ တိၤရ့ၤသၣ် မၤအိၣ်သၣ် တခီသၣ် ပနွဲၣ်သၣ်နၤ ပှၤဘျီညါခဲန့ၣ် ပှၤဟဲဃ့ပှ့ၤအီၤဒီးလၢ တိၤရ့ၤသၣ် မၤအိၣ်သၣ်နၤဧၢနၤ, ဘၣ်ဃးဒီးလၢ တဘျုးသဲးသၣ်ဒီး ပှၤဟဲပှ့ၤဒီးန့ၣ် ပှၤတုၤမ့ၢ်လၢပှၤသ့ၣ်ညါလီၤဒီး ပှၤဟဲပှ့ၤ, ဟဲပှ့ၤဝဲဒၣ်န့ၣ် တိၤရ့ၤအီၤဒီးသၣ် ပှၤဟဲပှ့ၤ, မၤအိၣ်သၣ်ဒီးပှၤဟဲပှ့ၤနၤ, လၢဘှ့ၣ်ဝီဒ်သိး တၢ်သူတၢ်သၣ်သ့ၣ် တၢ်ကွၢ်တၢ်လုၢ်တၢ်ပှ့ၤအိၣ်ကိးမံၤလီၤ, လၢဘှ့ၣ်န့ၣ် ဂၤဆၢတၢ်ဂၤဆါတၢ်န့ၢ်ကိးမံၤလီၤနီၤ. ပှၤဟဲပှ့ၤလီၤဒီးတၢ် ဘၣ်ဃးဒီးလၢဖါတံၢ်မူဆိဒီးဖါတံၢ် မူဆိဒီးဖါတံၢ်ထီၣ်မူခံဂၤန့ၣ် တဲဝဲ ပှၤဘၣ်ဃးဒီးထီၣ်ဒီးတဘျုးနၤ ပှၤဟဲပှ့ၤဒီးတဘျုး, ပှၤထီၣ် ပှၤဘျိၣ်ဘၣ်လၢအသံသိဒီးမၤဆါန့ၢ်အသံသိ, ဘျိၣ်ဘၣ်လၢအဘဲဒီးမၤဝဲလၢအဘဲနီၤ ဟၢဝဲနၤ ပှၤတဖျၢၣ် တဖျၢၣ် တိၤရ့ၤသၣ်မံပှၤဟဲပှ့ၤ တခီသၣ်မံပှၤဟဲပှ့ၤနၤ, ပှၤ မ့ၢ်ကဲတုၤမ့ၢ်လၢပှၤသ့ၣ်ညါလၢ ပှၤတခီကျိးအိၣ်ဂၤ ပနွဲၣ်ကျိးအိၣ်ဘျီဒုး ပှၤလဲၤပှ့ၤမးနီၤ, ပှၤလိၣ်ဘၣ်ထီဒီးပှၤလဲၤပှ့ၤ ပှၤလိၣ်ဘၣ်ထီဒီးပှၤလဲၤပှ့ၤလီၤနၤ, သ့ၣ်ညါခဲန့ၣ် ပှၤမၤဝဲဒီးမူဂ့ၤကျိးနီၤ ပှၤလဲၤပှ့ၤဒီးမူဂ့ၤမူရၣ်ယဲနီၤ, မူဂ့ၤမူရၣ်ဒီးပှၤပှ့ၤနၤ, ပှၤစီၤပၤကွၢ်လီၤ ဘၣ်ဃးဒီးလၢ ယမၤဖိၣ်ဃဲအံၤ အိၣ်တၢ်လီၢ်အိၣ်တၢ်ကျဲဝဲ အိၣ်ဝဲဒၣ်ဒီး ဖါတံၢ်ထီၣ်မူဒီးဖါတံၢ်မူဆိဒီး ယပျဲၢ်လၢဟဲပိာ်ယခံတိခိၣ်တဂၤ အက့ၤဘၣ်တဂၤအံၤ, ပှၤဟဲအိၣ်ဝဲဒီးမုာ်လံ, တၢ်မုာ်ဝဲဒီးန့ၢ်ဘၣ်စ့မဲာ်မဲာ်ဒီး တၢ်အိၣ်ဒီးယၤလၢညါခါဒီး တန့ၢ်ဘၣ်ကျိၣ်တန့ၢ်ဘၣ်စ့ဘၣ်, အဝဲဒုး အကစၢ်မၤအကစၢ်န့ၣ် ဒ်သိးဒီးယမၤဂီၤဒုးတတဲပိၢ်တတဲအါဘၣ် ဒ်သိးဒီးယမၤဒုးတတဲပိၢ်တဲအါဘၣ်, ယမၤဃီဒုးပှၤကညီသူၣ်ဂ့ၤသးဝါ, ယလီၤဘၣ်ဃးလၢထီးဖိဆီဖိကျါဒီး အကစၢ်န့ၢ်ဝဲစ့တန့ၢ်ဘၣ်နီၤ. ပှၤမ့ၢ်ဘၣ်ဃးဒီးလၢ ဖါတံၢ်ထီၣ်မူဒီးဖါတံၢ်မူဆိန့ၣ် တဲဝဲဒၣ်, ပှၤတုၤမ့ၢ်လၢပှၤဟဲပှ့ၤတဘျုးသဲးသၣ်ရၤနီၤဒီး န့ၢ်ဘၣ်စ့ဒ်က့နီၤ, န့ၢ်ဘၣ်စ့ဒုးသူၣ်ခုသးခုနၤ ပှၤသူၣ်လီၤလဲၤထီၣ်ဝဲဒၣ် တူၢ်ရ့ၣ်ကျိး မၤအိၣ်ကျိး တခီကျိးန့ၣ် ဘၣ်ဃးသဝၣ်ကျါန့ၣ် ဝဲကျီသံဝဲဝၣ်န့ၣ်နီၤ, ဝဲကျီသံဝဲဝၣ်လီၤ ဝဲသူၣ်လီၤဝဲဒၣ်တူၢ်ရ့ၣ်မၤအိၣ်န့ၣ် ဝးကရံၣ်ဒံၣ်ဒီးဖဲ နီၢ် စီၤပၤဖိမုၣ်နီၢ်သဒါအဒၢးန့ၣ်နီၤ ဝးကရံၣ်ဒံၣ်န့ၣ် တဲဝဲ ကဲထီၣ်ဝဲဒၣ် တူၢ်ရ့ၣ်ကျိးမၤအိၣ်ကျိး ဝးကရံၣ်ဒံၣ်ဖးလဲၢ်က့န့ၣ်နီၤ, လၢထီၣ်ဟဲထီၣ်မူနီၢ်လီၤဒုးတၢ် တဲဘၣ်ဃးလၢတူၢ်ရ့ၣ်ကျိးမၤအိၣ်ကျိးန့ၣ် ပှၤတၢ်လၢခါနာ်က့န့ၣ် တၢ်ကိၢ်လီၤမးတဖျိဘၣ်နီၤ တဲဝဲဒၣ် အခိၣ်ကျၢၢ်ကဒု ပှၤမ့ၢ်လဲၤဘၣ်ဖုးတဂၤဂၤန့ၣ် တၢ်ဘၣ်ဃးလၢတူၢ်ရ့ၣ်ကျိးမၤအိၣ်ကျိးန့ၣ် ပှၤလဲၤဒၣ် ဘၣ်ဖဲအသၣ်လီၤခါန့ၣ် ပှၤပှ့ၤအီၣ်ဘၣ်ဖုးဖဲခံဖျၢၣ်သၢဖျၢၣ်န့ၣ် ဒုးအီၣ်ပှၤခံဖျၢၣ်သၢဖျၢၣ်ယဲနီၤ တဲဝဲဒၣ်. ပှၤတဒူၣ်န့ၣ် တဲဝဲဒၣ် အိၣ်ဒီးဒ်သိးဒီး အိၣ်ဒီးတၢ်ဘူၣ် အိၣ်ဒီးတၢ်ဘါ အိၣ်ဒီးတၢ်အဲၣ်တၢ်ကွံနီၤ. ပှၤမ့ၢ်လဲၤဟးဘၣ်ဖုးလၢအအိၣ်တဂၤဂၤန့ၣ် ကလဲၤတၢ်ကလဲၤလၢလဲၤဟးဒီဒူၣ်နီၤ. ပှၤလဲၤပှ့ၤအီၣ်ဝဲတၢ်န့ၣ်နီၤ ပှၤလဲၤပှ့ၤအီၣ်ဝဲဒၣ်တၢ် တူၢ်ရ့ၣ်မၤအိၣ်တခီပနွဲၣ်န့ၣ် ပှၤအါကန့ၣ်လီၤဒုးသၣ်ချုးလီၤက့လီၤနၤ တဲဝဲဒီကၠူဒီယီၤက့လီၤနၤ. သၣ်ချုးပီၢ်ဘျီဒုးတၢ် ပှၤလဲၤပှ့ၤဝဲဒၣ်ဒီကၠူဒီယီၤနီၤဒီး ပှၤအဆီသ့ၣ်ဝဲဒီးဂုၤထီၣ်ချ့နၤ ထီဒီးဂုၤထီၣ်ချ့ ထီဒီးဂုၤထီၣ်ချ့နၤ. တဘျီညါခဲန့ၣ်တၢ် ပှၤလဲၤပှ့ၤ လဲၤပှ့ၤ လဲၤပှ့ၤကျဲဒုး ဘျီညါခဲဒုးကျဲဒုးပျီတ့ၢ်န့ၣ်နၤ ပှၤလဲၤပှ့ၤဝဲဒၣ်န့ၣ်နီၤ ပှၤက့ၤဆါဒီးဝဲဒၣ်န့ၣ်န့ၣ်တမံၤကၠီနီၤ. ပှၤလိၣ်ဘၣ်ထီဒီးပှၤလဲၤပှ့ၤ ပှၤလိၣ်ဘၣ်ထီဒီးပှၤလဲၤပှ့ၤ ပှၤလိၣ်ဘၣ်ဝဲဒၣ် ဘၣ်ဃးလၢမိၢ်ဂ့ၢ်သၣ်တကီသၣ်သၣ်ဒီး ပှၤလဲၤပှ့ၤလၢအအိၣ်န့ၣ်နီၤ. ပှၤဒ်သိးဒီးဝဲမၤတၢ်သကိးန့ၣ် သ့ၣ်ညါဘၣ်ဒ်သိးဒီး ဖိၣ်ဃဲပှၢ်ပူၤန့ၣ်နီၤ, ဝဲမၤတၢ်သကိးန့ၣ် ပမ့ၢ်ဘၣ်တဲန့ၣ် မိၢ်ဂ့ၢ်တကျိးန့ၣ် တမ့ၢ်လၢအလဲၢ်ဘၣ်တဲဝဲဒၣ်. တမ့ၢ်လၢအလဲၢ်ဘၣ် နာ်က့ဆါထၢထၢတလၢာ်ဘၣ်တဲဝဲဒၣ်. ဘၣ်ဃးဒီးလၢအထိၣ်အဆီန့ၣ် တဲတမ့ၢ်လၢအအါန့ၣ်ဘၣ် အိၣ်ဖဲ 100 အဘ့ၣ်န့ၣ် 100 ကန့ၣ်လီၤနီၤ. အထိၣ်န့ၣ် 100 ကန့ၣ်က့လီၤနီၤ. ဆါထၢထၢတဲဝဲတလၢာ်ထီၣ်ထီၣ်ဘၣ်န့ၣ်. ပှၢ်အမံၤပှၢ်ကွၢ်ဝဲဒၣ်န့ၣ် ပှၤဟဲပှ့ၤညါတနံၤန့ၣ်ခံဒူၣ်သၢဒူၣ်, တနံၤခံဒူၣ်သၢဒူၣ်နီၤ, ပှၢ်ထီၣ်ဒီးကွၢ်ဒီးအိၣ်ဒံးလီၢ်လီၤဒီးနၤ ပှၢ်လီၤကမၢလီၤကမၣ်ဘၣ်အမံၤပှၢ်ယဲလီၤနီၤ. တနၢ်မ့ၢ်က့ၤဒီးအမံၤပှၢ်ဒုးတတဲလၢၤဘၣ်, တထံၣ်ညါခဲန့ၣ်ဒုး, တတဲစိၤတတဲစးလၢအဒ့ၣ်ဖိဘၣ်နီၤ ကွၢ်ဝဲကန့ၣ်လီၤ. ဖိမါဒုး, တၢ်အိၣ်တၢ်ဆိးတမီၢ်ဒုး ပှၤဝဲဒုး တၢ်လဲၤထီၣ်လဲၤထီဒုးဂ့ၤ, တမူတကိးဟဲအိၣ်ဟဲဆိးဒီးဒုးမုာ်, တဝဲကွၢ်လီၤဒၣ်ဒုး, ဒ်သိးလၢ တၢ်ဖိမုၣ်လၢအဂၤတကျးဒုး ဝဲဆိကမိၣ်ဝဲဒၣ်နီၤ, မ့ၢ်န့ၢ်ဖိမ့ၢ်န့ၢ်ဝၤဒုး မ့ၢ်ကဒ်သိးလၢသးမၤသဒါယါ, မ့ၢ်ဒ်သိးဒုး အတၢ်လဲၤထီၣ်လဲၤထီဒုး တဘၣ်ကိၢ်ဘၣ်ဂီၤဘၣ်ဝဲ, မ့မ့ၢ်သးဖိမုၣ်သဒါဒုး လၢအဂီၢ်ဒုး တၢ်မ့ၢ်သးမ့မ့ၢ်လၢ အိၣ်ဒိၣ်အိၣ်ထီဒုးတအိၣ်ဘၣ်, တဲတအိၣ်လၢအိၣ်ပှဲၤဘၣ် ယံာ်ထီၣ်ယံာ်ထီၣ်ဒုးတဲတဘၣ်ဘၣ်မး, မ့မ့ၢ်ဖဲခါဒုး တမ့ၢ်လၢဘၣ်ဖှီၣ်ဘၣ်နးထဲန့ၣ်တဘၣ်, ဖဲအီၣ်ဖဲအီၣ်ကျိၣ်ဖိစ့ဖိဒုး ဖဲသူထီၣ်သူလီၤဒုး တဘၣ်ကိၢ်ဘၣ်ဂီၤဘၣ်, တၢ်အီၣ်တၢ်အီဒုးတဘၣ်ပှဲၤအီၣ်ဘၣ်, အိၣ်လၢဆါကီးမံၤ, တၢ်ဘၣ်ဃးလၢတၢ်ဒိးတၢ်လၣ်နီၤ တနီၤနီၤသ့ၣ် မိၢ်သးအီၣ်ဝဲဒၣ်တၢ်ပျိၢ်တၢ်ယၢ်နီၤ ဒ်သိးဒီးယၤဒုၣ်နၤ, မိၢ်သးအီၣ်ဒီးတၢ်လဲၤမၤန့ၢ်ဝဲနီၤ, ဒ်သိးဒီးကကျီဆါဒုးတကျီဆါဘၣ် တၢ်ကျါန့ၣ် ဒ်သိးဒီးအပှၢ်ကလီၤဘီၣ်ဒံးဧါ, ဘၣ်ဃးလၢဟိၣ်ပျိမတၤပျိၢ်ပှၤကညီလၢ မ့ၢ်မိၢ်သးအီၣ်ဝဲဒၣ် တၢ်ပျိၢ်တၢ်ယၢ်န့ၣ် မၢဟဲမံဝဲဒၣ်ဖဲဒၢးနီၤ ဝဲကွၢ်လုၢ်အီၣ်ဝဲဒၣ်, မ့မ့ၢ်တဂၤတကပၤဒီးတကပၤ ခံကပၤဒီးခံကပၤ, ကျီန့ၢ်ဝဲဒၣ် မ့ၢ်တဂၤတကျီၣ်တကျီၣ် ခံကျီၣ်ဒီးခံကျီၣ်ဒုးအီၣ်ဝဲဒၣ်ဒီး ထိၣ်ဃ့ဒီးလံာ်ဃ့မတၤန့ၣ်နီၤ ပှၢ်တဘျီညါခဲန့ၣ် ပှၢ်ပတြၢၤဝဲဒၣ်ဒီဒူၣ်နီၤ ဘၣ်ဃးလၢ ဖါတံၢ်စီၤပၤလၢညါအိၣ်တဂၤန့ၣ် ဝဲတဲခါန့ၣ် လၢအဒၢးန့ၣ်တအိၣ်လၢၤဘၣ်, လၢခူလၢဝ့ၢ်န့ၣ်တအိၣ်လၢၤဘၣ်, ဝဲလဲၤအိၣ်ပျၢ်ဒီးအဖိသဒါလၢ ထံနၢ်ကွၢ်ကၠီန့ၣ်, ဘၣ်ဃးအဖိသဒါဂၤန့ၣ်ဒီး ခါဒုးသူၣ်လီၤဝဲဒၣ်တခီကျိာ်ပနၢ်ကျိာ် အိၣ်ဝဲဒၣ်ဒီးပျဲၢ်တဂၤခံဂၤန့ၣ် တခီကျိာ်ပနၢ်ကျိာ် သူၣ်ရ့ၣ်ကျိာ်မၤအိၣ်ကျိာ် အသၣ်ဒုးဒီစူၤဒီယီၤ, တဲဝဲဒၣ်ဘၣ်ဒီးပျဲၢ်တဆှၢန့ၣ်ဒီး နီၢ်သဒါန့ၣ်နီၤ စီၤပၤဖိမုၣ်သဒါန့ၣ် ဘၣ်ဒီးတၢ်ထိးတၢ်မၤအီၤက့န့ၣ်နီၤ အပျဲၢ်ခံဂၤသၢဂၤန့ၣ် တဲဝဲဒၣ် န့ၢ်ဘၣ်ကျိၣ်န့ၢ်ဘၣ်စ့နာ်က့န့ၣ် တဖီၣ်ကျိၣ်ဖီၣ်စ့ဘၣ်နီၤ က့ၤအးဝဲဒၣ်ဒီး အသ့ၣ်ခိၣ်မုၣ်န့ၣ်လီၤနီၤ. Sorry နီၤ. က့ၤအးဝဲဒၣ်ဒီးသ့ၣ်ခိၣ်မုၣ်န့ၣ်လီၤနီၤ. သ့ၣ်ခိၣ်မုၣ်ဂီၢ်ဒုးဖီၣ်ဃာ်ဝဲဒၣ်န့ၣ် ပာ်ဃာ်ဝဲဒၣ်လၢအလီၢ်ဘၣ်နီၤ. ပှၤဘျီညါခဲန့ၣ်တၢ် အသူၣ်ရ့ၣ်ကျိာ်အမၤအိၣ်ကျိာ်န့ၣ် သၣ်ညါတနံၣ်တနံၣ်န့ၣ် တဲဝဲန့ၢ်က့ၤလၢ လွံၢ်မၢယဲၢ်မၢလါကလးအံၤလီၤနီၤ. နအထီၣ်ပှ့ၤ နအဆီပှ့ၤန့ၣ် ပှၤန့ၢ်က့ၤအါထီၣ် အါထီၣ်ဒီးဒုးပှၤ ဘျီညါခဲန့ၣ် တဲလီၤသး ဒီးတဒူၣ်တထၢန့ၣ်နီၤ ဒ်သိးဒီးဖါတံၢ်မူဆိ ဖါတံၢ်ထီၣ်မူ ဒ်သိးဒီးစီၤပၤပျဲၢ်လၢ ဟဲပိာ်စီၤပၤခံအက့ၢ်မုၢ်ဝဲတဂၤ ဒ်သိးဒီး စီၤပၤဖိမုၣ်သဒါဒီးအဝၤတဂၤနီၤ ဒီးအဖိခွါခံဂၤ တဲဝဲဒၣ်လိာ်သးလွံၢ်ဂၤယဲၢ်ဂၤန့ၣ် လွံၢ်ဂၤယဲၢ်ဂၤဃုဂၤနွံဂၤန့ၣ် ကဲ ခါဒုး ဘၣ်ဃးဒီးပဝဲဒၣ်ဒုး ပကျိၣ်ဒုး ပကျိၣ်အိၣ်စ့အိၣ်ထီၣ်လံ တဲဒၣ် ပကဘၣ်သ့ၣ်ညါဒၢးလၢအဂ့ၤထီၣ်တဖျၢၣ်ဧါ. သ့ၣ်ညါဘၣ် တဲဝဲဒၣ် ပကိးဂၤဒဲးဒီး ပတၢ်ဆိကမိၣ် ကွၢ်ကွၢ် ပမ့ၢ်ဘၣ်တ့လၢအဂ့ၤထီၣ်ဒီးပတ့သ့, တနာ်မ့ၢ်က့ၤဒီး ပမ့ၢ်ဘၣ်တ့နာ်က့ၤဒီး ပဒၢးလီၢ်လံၤလီၢ်ဒီး ပတတၢက့ၤဘၣ် တဲဝဲဒၣ်. ဘၣ်ဃးလၢအဒၢးလီၢ်လံၤလီၢ်န့ၣ်နီၤ တဲဝဲဒၣ်န့ၣ် စးထီၣ်မ့ၢ်လၢအတ့ဝဲန့ၣ်နီၤ တၢ်နံၣ်န့ၣ်အိၣ်လၢ 10 10 ဘျဲၣ်လံန့ၣ် ဖံဒါတဘ့ၣ်တကၢ်ဘၣ်နီၤ, ဘၣ်တဘိတကျးဘၣ်, လၢ်လၢအဒိးထီၣ်ဝဲသီသီ လၢအဒိးထီၣ်ဝဲကတဲကးဒီး အတ့ဒၢးလၢအပှဲၤဒိးထီၣ်ဝဲလၢအပှဲၤနီၤ, တဘ့ၣ်လၢတဟးဂီၤဘၣ်န့ၣ် တဲဝဲဒၣ်. ပှၢ်အမါန့ၣ် ဒ်သိးဒီးစီၤပၤဖိမုၣ်န့ၣ် လီၤကမၢလီၤကမၣ်ယဲလီၤနီၤ. သးပှၢ်တဂၤအံၤဒုး သးဒၢးတဖျၢၣ်အံၤ စးထီၣ်မ့ၢ်လၢသးက့ၤထီၣ်အံၤဒုး ဖံဒါတဘ့ၣ်လၢတဘၣ်လဲၤဘၣ်. ဒၢးတဖျၢၣ်အံၤဒုး ပမ့ၢ်ဘၣ်တဲဒုး ပမ့ၢ်တ့နာ်က့ၤလၢအသီဒုး တၢၢ်ကွံာ်လၢတၢၢ်ကွံာ်တသ့ဘၣ်, ဝဲဆိကမိၣ်နီၤ. ဘျီညါခဲန့ၣ်တၢ် တဲဝဲဒၣ်အဝၤန့ၣ် မၤတဘၣ်ဘၣ်ပှၤဖုပှၢ်, တနၢ်မ့ၢ်က့ၤဒီး ပၢ်ဟဲအိၣ်ဒီးပှၤလံ, တဲဝဲဒၣ် နမ့ၢ်အဲၣ်ဒိးတ့လၢအဂ့ၤခီဒုး နတ့သ့ ဒီး ပဝဲဒၣ်ဒီး ပမ့ၢ်တ့လၢအဂ့ၤနာ်က့ဒီး မ့ၢ်တၢ်တဖျၢၣ်ဒုးတလိၣ်ဃိလီၤဘၣ် တဲဒၣ်. ဒ်သိးဒီးနသ့ဒၢးနီတဖျၢၣ်ဘၣ် နသ့ဒၢးလၢအူပှဲၤတဖျၢၣ်ဒီး ပအိၣ်တုၤညီလၢ ပတုၤလၢအလီၤပှီၤန့ၢ်ပှၤလၢ ပအိၣ်တသ့ ပအီၣ်တသ့လၢၤဘၣ်မးလီၤ တဲဝဲ. ပကပျီက့ၤ မ့ၢ်လၢနမ့ၢ်အဲၣ်ဒိးတ့ ဒၢးတ့လီၢ်တ့ခူတ့ဝ့ၢ်ဂီၤဒီး နအဲၣ်ဒိးတ့ဂီၤဒီး နတ့သ့ တဲဝဲဒၣ်. ဒ်သိးဒီး အမံၤပှၢ်စီၤပၤန့ၣ် တဲအီၤတမ့ၢ်ဘၣ်, နဖိသဒါဧၢ, နတလိၣ်တ့ဂ့ၤ နတလိၣ်တ့ဝါဒံးဘၣ်, ပၢ်တဲခဲအံၤန့ၣ် နအိၣ်ပာ်စၢၤကါအံၤန့ၣ် နဒၢးတဖျၢၣ်ဒီး ပၢ်မ့ၢ်ဘၣ်ကွၢ်ဒီးဒီး တစိၤလၢနၤဒီး ဒၢးဝဲနာ်က့န့ၣ် ဘၣ်ဒီးတစိၤလၢနၤဒီး ဟးဂီၤတန့ၢ်ဘၣ်, တဲဝဲ. ခီဒုးမ့ၢ်ဒုးမ့ၢ်နၤ ပၢ်တဲဝဲ သးတ့ဒၢးတဖျၢၣ်ဒီး ခီဒုး စးထီၣ်မ့ၢ်လၢသးတ့န့ၣ် တဲဝဲဒၣ် သးထူဖးသဲးကမၤဝဲဒၣ်မိၢ်မိၢ်နီၢ်နီၢ်က့လီၤ တဲဝဲဒၣ် လိၤလိၤလၢသးကတ့န့ၣ် သးထူဖးသဲးကမၤဝဲဒၣ်ဘၣ်ဃးဒီးလၢ သးဒၢးတဖျၢၣ်အံၤန့ၣ် သးတ့ဒၢးတဖျၢၣ်အံၤ ဘၣ်ဃးဒီးလၢပှၤကညီမ့ၢ်အိၣ်ဒီးတၢ်ဆူးတၢ်ဆါ တထံၣ်, ပှၤကညီလၢအသူၣ်ဖှီၣ်အသးယာ်တထံၣ်, ပှၤကညီလၢအလီၤဘၣ်ကီလီၤဘၣ်ခဲတထံၣ်, ပှၤကညီလၢ ဒ်သိးဒီး အလီၤဘှံးအလီၤတီၤ အဃံတကဲဟးတကဲတထံၣ်, ပှၤကညီလၢ ဒ်သိးဒီးအတပံအတကၠီၣ် အသွံၣ်တပှဲၤထံတပှဲၤ အဟဲဒံခဲမတၤကျါန့ၣ်တထံၣ်, သးထူဖးဝဲဒၣ်ပှၤကညီန့ၣ် ဒ်သိးလၢပှၤအၢပှၤသီန့ၣ်တထံၣ် သးထူဖးန့ၣ်တစှၤထံၣ်ဘၣ် တဲဒၣ်မ့ၢ်ဟဲထီၣ်ဘၣ်ဖုးလၢသးဒၢးပူၤန့ၣ် မ့မ့ၢ်လၢပှၤအၢပှၤသီန့ၣ် အဝဲဂ့ၤထီၣ်ကဒါက့ၤ, မ့မ့ၢ်လၢပှၤအိၣ်ဒီးတၢ်ဆူးတၢ်ဆါ တၢ်ဆါအၢတၢ်ဆါသီကျါန့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် လီၤမၢ်ကွံာ်, ဒ်သိးလၢပှၤ ဒ်သိးဒီးပှၤ တၢ်ဆူးအိၣ်တၢ်ဆါအိၣ်ဒ်သိးဒီး အကံၢ်ပူၤဒွဲပူၤဘၣ်ဒိဘၣ်ထံး တၢ်ဃူအီၣ်တၢ်ဃဲၤအီၣ်, မ့ၢ်ဟဲထီၣ်ဘၣ်လၢသးဒၢးတဖျၢၣ်ပူၤန့ၣ် အတၢ်ဘျါကွံာ်ဒၣ်ဝဲ ပှၤကညီလၢအလီၤဘှံးလီၤတီၤ ဒီးမ့ၢ်ဟဲထီၣ်လၢသးဒၢးတဖျၢၣ်ပူၤန့ၣ် တၢ်လီၤဘှံးတၢ်လီၤတီၤတၢ်န့ၣ် ဟးထီၣ်ကွံာ်ဒၣ်ဝဲ အဂံၢ်အဘါန့ၣ် ဟဲအိၣ်ထီၣ်ကွံာ်ဒၣ်ဝဲ, ဒ်သိးလၢပှၤကညီလၢ ဒ်သိးဒီးအခိၣ်နူာ်တပှဲၤ ခိၣ်ကျၢ်တပှဲၤ ဟးအဲၣ်ဒံးခဲ ဟးကပံၢ်ဟးကပၤ ဟးတလိၤဟးတဃီၤဘၣ်ကျါန့ၣ် မ့ၢ်ဟဲထီၣ်ဘၣ်လၢသးဒၢးပူၤန့ၣ် အဝဲန့ၣ် ဟးလိၤထီၣ်က့ၤ ဟးဃီၤထီၣ်က့ၤ သွံၣ်ထံဖံးညၣ်ဒီးဘၣ်ဂီၢ်ထီၣ်က့ၤလီၤ တဲဝဲဒၣ်. ပှၤကညီလၢအသူၣ်ဖှီၣ်အသးယာ်သ့ၣ်တဖၣ်န့ၣ် မ့ၢ်ဟဲထီၣ်ဘၣ်လၢသးဒၢးပူၤန့ၣ် အသူၣ်တဖှီၣ်လၢၤဘၣ် သးတဖှီၣ်လၢၤဘၣ် အသူၣ်အသးန့ၣ် ဘၣ်က့ၤဒံးလီၢ်လီၢ် သးထူဖးထီၣ်ဝဲဒၣ် သးဒၢးဖျၢၣ်န့ၣ် ဝံၤလီၤန့ၣ် သးထူဖးလီၤန့ၣ် သးတ့, သးတ့ဝံၤလီၤန့ၣ် သးထူဖးထီၣ်တဝီၢ်, တုၤလၢသးထီၣ်အိၣ်ဒီးလၢပူၤလီၤ သးထူဖးထီၣ်တဝီၢ်လီၤ တဲဝဲဒၣ် သးထူဖးန့ၣ်သၢဝီၢ် သးဃ့န့ၢ်ဝဲဒၣ် တၢ်ခွဲးတၢ်ယာ်လၢ ဒ်သိးဒီး ပအိၣ်တၢ်ဆိးတၢ်သ့ၣ် ဟီၣ်ခိၣ်သ့ၣ်အိၣ်ဒီးကစၢ်, သ့ၣ်ဖိဝၣ်ဖိဒီးအိၣ်ဒီးကစၢ်, ဒ်သိးတၢ်ထံတၢ်တီလၢမူခိၣ်န့ၣ် ပမ့ၢ်ဃ့တၢ်ယါန့ၣ်ဒီး တၢ်ထံတၢ်တီလၢမူခိၣ်န့ၣ် ဝဲကွၢ်လီၤပှၤယဲ, ဒ်သိးဒီးပှၤတဂၤန့ၣ် တၢ်အိၣ်သးကလဲၤကလဲၤ, အမ့ၢ်ဖှီၣ်ဝဲနာ်က့ ဘၣ်ဆၣ်ဒီးဖှီၣ်လၢ အသူၣ်ဘၣ်သးသ့ ဖှီၣ်လၢအသူၣ်ဘၣ်သးဂ့ၤ ဖှီၣ်လၢ အသူၣ်မုာ်သးမုာ် သးဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢ ဒ်သိးလၢကစၢ်မ့ၢ်အိၣ်န့ၣ်မး တဲဒၣ်ဒ်သိးဒီးသးကအိၣ်ဝဲဒၣ်ဟီၣ်ခိၣ်လီၢ်ကပ့ၤလီၢ်တလိၣ်ဂ့ၤတလိၣ်ဂ့ၤ ဒ်သိးဒီးသးဆိကမိၣ်လၢသးကအိၣ်ဂၢၢ်အိၣ်ကျၢၤဝဲသးတလိၣ်အံၤ, ဒ်သိးဒီးသးမိၢ်သးပၢ်အိၣ်ယံၤသးဖဲအံၤ လၢညါခါန့ၣ် သးနီၢ်ဆံးခါန့ၣ် တုၤမ့ၢ်လၢသးမိၢ်သးပၢ်န့ၣ် သံကဒၣ်သးဖဲအံၤလီၤ. သးဝဲန့ၣ် သးအိၣ်လီၤတဲာ်လၢ သးမိၢ်ပၢ်လီၢ်ခံ, သးအိၣ်လီၤတဲာ်လၢသးမိၢ်ပၢ်လီၢ်ခံဒီးတုၤထီၣ်လၢ သးမါဟဲအိၣ်ဒီးဒီးသးဘျီန့ၣ် သးဒဲလၢန့ၣ်တဟးဂီၤဒံးဘၣ်နီၢ်နီၢ်န့ၣ်, တုၤမ့ၢ်လၢ သးမံၤပှၢ်ပျဲၢ်ဘီၣ်ဟဲမၤဟးဂီၤသးတၢ်မးလီၤ. သးဒၢးလၢန့ၣ်ဟးဂီၤဝံၤ, တုၤမ့ၢ်လၢသးတ့ဒီးခါတဖျၢၣ်လၢသးကစၢ်စုလီၤ လၢမုၢ်ကီၢ် လၢလဲၤပူၤကလၢညါတဖျၢၣ်န့ၣ် လီၤတဲာ်သးမိၢ်ဒီးသးပၢ်စုလီၤ တဲဝဲဒၣ်. သနာ်က့သးတ့လၢသးကစၢ်စုနာ်က့ဒီး သးနီၣ်ဘၣ်ဒီးသးမိၢ်သးပၢ်ဒ် သးဃ့တၢ်မၤစၢၤလၢသးမိၢ်သးပၢ်ယလီၤ. သးမိၢ်သးပၢ်န့ၣ်မ့ၢ်သံ သနာ်က့ဘၣ်ဆၣ်သနာ်က့န့ၣ် မ့ၢ်လီၤဘၣ်တၢ်ကီတၢ်ခဲန့ၣ် တၢ်လၢနမိၢ်နပၢ်န့ၣ် နဘၣ်နီၣ်ဘၣ်အီၤ တဲဝဲဒၣ်. အမံၤပှၢ်တဲအီၤမ့ၢ်ဒ်မ့ၢ် နဖိမါနတဲန့ၣ် ပှၤဖးဘၣ်ယၤပှၤကညီနၤ နတဲနာ်က့န့ၣ် နဖိၣ်ဃဲဆၢခိၣ်ဒီး ပှၤနသူၣ်ဘၣ်နသးဂ့ၤခါဒီး နက့ၤတဲပၠးလၢ နမါပူၤ အမါဝဲၢ်ကျါဒ် ပှၤနမါဝဲၢ်ကျါန့ၣ် အတၢ်ဃူတၢ်ဖိးန့ၣ်တအိၣ်ဘၣ်. ဖဲယက့ၤမဟါတဟါတဝီန့ၣ် တၢ်တဲယၤမၤသးဆဲးအဲၣ်ဆဲးအဲၣ်, ဒ်သိးဒီးနကၠီဟဲဆှၢယၤတဂၤန့ၣ် အအိၣ်ဒီးဟဲအိၣ်ဒီးနၤ အိၣ်နၤမုာ် တၢ်သးဝဲက့ၤန့ၣ် က့ၤတူၢ်ဆါဝဲသးန့ၣ်လီၤ. ဘၣ်နီတမံၤဘၣ် ပၢ်ဧၢတဲဝဲ, တုၤမုၢ်တနံၤန့ၣ် သးကလဲၤတုၤလၢအအိၣ်တဘျီမး တဲဝဲဒၣ်ခါခါအံၤဒုး, သ့ၣ်ညါဘၣ်နမ့ၢ်မၢသးသ့ၣ်လၢဂီၤခဲတဂီၤဒီးသးကလဲၤ, တနၢ်မ့ၢ်က့ၤဒုးသးကဲလၢတၢ်ပုၢ်ယၤဒုး သးတဲအါဒုးပှၤတအဲၣ်နာ်အီၤသးဘၣ်. မ့ၢ်ကဲလၢတၢ်ဝဲၢ်ဃီဒုး သးမ့ၢ်ကဲလၢတၢ်ဝဲၢ်ဃီဒုး သးတဲအါဒုးမၤသး ပှၤယူးယီၣ်ပာ်ကဲသးဒုးအါဒၣ်ဝဲတစဲး တဘျီညါခဲန့ၣ်တၢ်, တဲဝဲပအိၣ်ယၤဒုးအိၣ်တဘၣ်ဘၣ်, သးမံၤပှၢ်အီၤဒုး ကဲဝဲဒၣ်လၢကၠီၤလိၣ်ကၠီၤပၤ, အိၣ်ဝဲဒၣ်လၢဒၢးဝၣ်ယၤဒုး ဟဲအိၣ်တပှၤဒုး, အိၣ်ဒီးဒၢးဝၣ်ဒုးတကြၢးဘၣ်. အမံၤပှၢ်ကၠီၤပၤဒုးတဲအီၤတမ့ၢ်ဘၣ်, ဖိဂ့ၤဧၢ, တလိၣ်ဘၣ် သးဝဲဒၣ်န့ၣ်, သုအိၣ်မ့ၢ်သ့န့ၣ် သးအိၣ်သ့လီၤ, သးကဲလၢကၠီၤလိၣ်ကၠီၤပၤနာ်က့န့ၣ်, တဲဝဲဒၣ်နကဲလၢကၠီၤလိၣ်ကၠီၤပၤလံ, ဒုးနအိၣ်လၢဒၢးဝၣ်ဒုးတကြၢးဘၣ်, တၢ်လၢကၠီၤပၤန့ၣ် အလီၢ်အကျဲကဘၣ်အိၣ်, အလီၢ်အလးန့ၣ်ကဘၣ်အိၣ် ဒီးတမ့ၢ်လၢနဟဲအိၣ်ဒီးယၤဒီး ယတအဲၣ်ဘၣ်ဒုးတမ့ၢ်ဘၣ်, တၢ်မၤသး, ယတၢ်လီၢ်ယတၢ်ကျဲဃီဒုး တကြၢးဝဲဒၣ်ဒီးနၤတဝၢ်ဘၣ်, အခါန့ၣ်, ဘၣ်ဃးဒီးသးမ့ၢ်ဘၣ်ကွၢ်အီၤလၢ ဟံၣ်ခီၣ်ထံးဃီဒုး, တခီကျိာ်ပနွဲၢ်ကျိာ်တၢ်အီၣ်တၢ်အီ, တူရ့ပနွဲၢ်, ဒီးဘၣ်ဃးဒီးလၢ ဃီသဲးတဘျုး, ဒုးတၢ်အီၣ်တၢ်အီလၢအဂၤအိၣ်ကိးမံၤဒဲး, မ့ၢ်တ့ဒၣ်န့ၢ်ဘၣ်ဖုး, နနိၢ်ထီၣ်ပြၢ်သးတဖျၢၣ်ဒီးဘၣ်ဒီးကလဲၤထီၣ်တစဲး တနၢ်မ့ၢ်က့ၤဒုးလိၣ်လၢ နကစၢ်သးလီၤမး, တဲမၤတဘၣ်ဘၣ်, ဖိသဒါဧၢ, နတၢ်မိၣ်သးမ့ၢ်အိၣ်ခီဒုးဒီး နမ့ၢ်အဲၣ်ဒိးတ့န့ၢ်ပၢ်ဒုးတ့သ့, သးကတ့ဒၣ်ဝဲ, တဘၣ်ကိၢ်ဘၣ်ပၢ်ဒီး တအဲၣ်သးဆံးတဂ့ၤ, နဖိသဒါအိၣ်ဒံး, နဖိသဒါဒုးအဲၣ်နၤဒ်သိးဒီးအပၢ်လီၤ, ကစၢ်ပၢ်လီၤ, တနၢ်မ့ၢ်က့ၤဒုး သးမၤပၢ်ဒုး သးပာ်ဒ်သိးဒီးသးကစၢ်ပၢ်, သးအဲၣ်အီၤဒ်သိးဒီးသးကစၢ်ပၢ်လီၤ, တနၢ်မ့ၢ်က့ၤဒုး မ့ၢ်အဲၣ်သးတအဲၣ်သးဒုး သးသ့ၣ်ညါဘၣ် သးမ့ၢ်အဲၣ်အီၤထံၣ်န့ၣ်ကဲလံ ပှၤတဘျီညါခဲအံၤတၢ်, အဝဲလဲၤမၤန့ၢ်ဝဲဒၣ်သ့ၣ်, လဲၤမၤန့ၢ်ဝဲဒၣ်သ့ၣ်လဲၤလဲၤနီၤ တမၤဝၣ်ဘၣ်. ဘျီညါခဲန့ၣ် မၤန့ၢ်ဝဲဒၣ်သ့ၣ်န့ၣ် မၤန့ၢ်ဝဲဒၣ်သ့ၣ်န့ၣ် တၢ်ရဲလီၤဝဲဒၣ်, တဘိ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 နီၤ တဘိတဘိတဘိ မၤန့ၢ်ဝဲဒၣ်ထူၣ်န့ၣ် တထူၣ်တထူၣ်ဝဲထိၣ်လီၤပာ်သးလီၤနီၤ ထိၣ်လီၤဝဲဒၣ်ကမၤနီၢ်န့ၢ်နီၢ်န့ၢ်နီၤ, မၤဝဲဒၣ်တ့ဝဲဒၣ်ပိၢ်စၢ်ဒ်သိးဒီး နိၢ်ထီၣ်ပြၢ်သးဒ်သိးဒီးဝ့ၢ်ပူၤနီၤ တၢ်မ့ၢ်ဝဲနီၤ တ့ဝဲဒၣ်ဖဲအမံၤပှၢ်အိၣ် ဒ်သိးတဂၤဂီၢ်န့ၣ်မး, အပျၢ် 10 ပတ်လည်လီၤ မၤဝဲဒၣ်အပျၢ် 10 ပတ်လည်န့ၣ်, တ့ဝဲဒၣ်နိၢ်ထီၣ်ပြၢ်သးတဖျၢၣ်နီၤ. ဘျီန့ၣ်ဝဲထိၣ်လီၤဝဲဒၣ်သ့ၣ်န့ၣ် တုၤန့ၣ်တုၤန့ၣ်တုၤန့ၣ်န့ၣ်ပြါ, အထူၣ်န့ၣ်တုၤန့ၣ်တုၤန့ၣ်န့ၣ်ပြါ, တဘျီညါခဲန့ၣ်တၢ် ထိၣ်လီၤပာ်မၤန့ၢ်သ့ၣ်ဖိဝၣ်ဖိဒုးဝံၤလံ, ဘျီန့ၣ်မၤသ့ၣ်ဖိဝၣ်ဖိဒုးဝံၤလံ, ဘျီညါခဲန့ၣ်ဝံၤလံ တမၤဝဲတတ့ဟီၣ်ဝဲဒံးဘၣ်, မၤပာ်န့ၢ်သ့ၣ် မၤပာ်န့ၢ်ဝဲသ့ၣ်မတၤလၢယၢၤလံအယၢၤလံ, ဘျီန့ၣ် တုၤလၢ လါပှဲၤမုၢ်တနၤန့ၣ် တၢ်ဝဲတ့ဝဲဒၣ်နီၤ တဲဝဲဒၣ်တမ့ၢ်ဘၣ် ပၢ်ကစၢ်စီၤပၤဧၢ, ဒီးတမ့ၢ်ဘၣ်ပှၤမုၣ်ပှၢ်ဧၢ, တၢ်တနၤညါဒုး သုမ့ၢ်မံန့ၣ် မံန့ၣ်သုကျီန့ၣ်, သးကတ့န့ၢ်သးမံၤပှၢ်နိၢ်ထီၣ်ပြၢ်သးတဖျၢၣ် တဲဝဲဒၣ်. တနၤမ့ၢ်က့ၤန့ၣ် ကွၢ်ဟုၣ်ကွၢ်စူၤသးတဂ့ၤ, သုမ့ၢ်တဲသု, ယမ့ၢ်တဲသုလၢမံန့ၣ် သုမံဂီၢ်, မံတမံဘၣ်နာ်က့မံဂီၢ်, တဘၣ်ဟူးအီၤလၢတၢ်ချၢဒီး ဟဲကွၢ်စူၣ်ဟဲကွၢ်လံၤအနီတဂၤဘၣ်. ပှၢ်ဒ်သိးဒီးမံၤပှၢ်စီၤပၤန့ၣ် မၤတဲအီၤညါန့ၣ်ဒီး ဝဲကၠူအီၣ်နၤအီၣ်ဒၣ်က့ၤ, အမါသ့ၣ်ကၠူအီၣ်နၤအီၣ်ဝါလီၤ. တၢ်အဲၣ်ဝါလီၤဒီး ကဘၣ်တန့ၢ်သးဒီးဝါဒီး ကတီၤလီၤဝဲဒၣ်ကန့ၣ်နီၤ. ဘျီညါခဲန့ၣ်တၢ် မုၢ်ခ့လီၤတၢၢ်ဘျီန့ၣ် တဲဝဲဒၣ်ဖဲလါပှဲၤမုၢ်န့ၣ်နီၤ, ဝဲတ့ထီၣ်ဝဲဒၣ်န့ၣ် အမံၤပှၢ်နိၢ်ထီၣ်ပြၢ်သးတဖျၢၣ်န့ၣ် တၢ်တ့ဝဲဒၣ်န့ၣ် တ့ဝဲဒၣ်ဖိသၣ်ကလဲၤဘၣ်န့ၣ် ပှၤတသ့ၣ်ညါဃိးသ့ၣ်ညါနီတဂၤဘၣ်နီၤ. အတၢ်ကၠိတၢ်ကမီၤဒုးအိၣ်တမံၤနီၤ, တၢ်အဝဲသုးဒၣ်ဝဲဒၣ် အဝဲရဲၣ်လီၤပာ်လီၤ အဝဲသုးဒၣ်ဝဲဒၣ် တဲဝဲဒၣ်သ့ၣ်ဖိဝၣ်ဖိ အိၣ်တုၤအံၤ တုၤအံၤ တုၤအံၤ, သးကမၤနၤဖိသၣ်ကန့ၣ်ယန့ၣ် ဘျီန့ၣ် အဝဲမၤန့ၣ် သ့ၣ်ဖိဝၣ်ဖိန့ၣ် အဝဲတဲန့ၣ်နီၤ သ့ၣ်ဖိဝၣ်ဖိန့ၣ် ဘှံးတၢ်လီၤနီၤ. တဘၣ်ဒိတဆှါဘၣ် ဟ့ၣ်တဘၣ်ဒိတထးဘၣ် တဘၣ်ဃ့တဆှါဘၣ်နီၤ. သ့ၣ်ဖိဝၣ်ဖိန့ၣ် အဝဲတဲဒီးယန့ၣ်နီၤ ဘှံးတၢ်ဝဲထူထူထူဖဲန့ၣ်ခဲလၢာ် ဝဲဘှံးတၢ်လၢာ်လီၤဒုးတၢ် ဝဲဒူၣ်ထီၣ်ဝဲဒၣ် ဝဲတဲသ့ၣ်ဖိဝၣ်ဖိ, သ့ၣ်ဖိ အံၤဘှံးတၢ်ကၢအံၤကၢလီၤ ဝဲမၤတၢ်နီၤ တၢ်ဘှံးတၢ်ပြး ဘှံးတၢ်ဝဲဝံၤဘျီန့ၣ်ဝံၤလံ, ကဲ သ့ၣ်ဖိဝၣ်ဖိ, ဘျီညါခဲဒုး ကဲထီၣ်န့ၢ်သးဘၣ်ဃးလၢ နူထီၣ်ပြးသးလၢအဂ့ၤတဖျၢၣ်လီၤ. တဲဒၣ်နူထီၣ်ပြးသးတဖျၢၣ်အံၤ မၤဒီး အပျီၢ်နွံဘိ တဲဒၣ်, ပျီၢ်နွံဘိန့ၣ် တၢ်ထံၣ်ပာ်လဲၣ်န့ၣ် မၤပျီၢ်နွံဘိ တဲဝဲဒၣ်. ဘျီညါခဲန့ၣ် ပှၤဝဲတ့ဝဲ ဝဲတဲလီၤပၠးန့ၢ်ဝံၤလီၤန့ၣ် ပှၤဒ်သိးဒီး အဟဲကပီၤထီၣ်က့လီၤနီၤ, ဟဲကပီၤထီၣ် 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 ကပြုၢ်ကပြီၤဝဲဒီဖျၢၣ်နီၤ, ဟဲကပြုၢ်ကပြီၤထီၣ်ဒီဖျၢၣ်ဘျီန့ၣ် ပှၤကဲထီၣ်ညီဝဲဒၣ် နူထီၣ်ပြးသးတဖျၢၣ်နီၤ, တမ့ၢ်သးလၢတဖျၢၣ်န့ၣ် တဖျၢၣ်လၢအဖးဒိၣ်ဖးထီဘၣ်နီၤ, တဲဝဲဒၣ်ဖဲပျၢ်တဆံပာ်လဲၣ်လီၤနီၤ. ဒ်သိးကၠီဖှိၣ်ဃဲပှၢ်ပူၤန့ၣ် တဲဝဲဒၣ် အဝဲဃ့ဝဲဒၣ်တၢ်မၤစၢၤလၢအမိၢ်ဒီးအပၢ်နီၤ. အမိၢ်ဒီးအပၢ်ခီန့ၣ် ပမ့ၢ်ဘၣ်တဲယၤလဲၣ် ဘၣ်ဒီးအဝဲကဲဝဲဒၣ်ပှၤသူပှၤပိာ်တမျိုးယလီၤနီၤ. ဒ်သိးဒီး ပဝဲဟ့ၣ်ဒုးလီၤဝဲဒၣ်အဖိခွါကၠီဖှိၣ်ဃဲပှၢ်ပူၤန့ၣ် ဒ်သိးဒီးတၢ်စိတၢ်ကမီၤ ဖိၣ်ဃဲကၠီပှၢ်ပူၤဂီၢ်ဒုးလိၤလိၤကမၤတၢ်န့ၣ်နီၤ. အဝဲယၢၤထီၣ်ဘၣ်လၢ ဒ်သိးနၢ်မံနၢ်သါဒ်သိးဒီး ကစၢ်မ့ၢ်သးနီၤ. အဝဲယၢၤထီၣ်ဘၣ်ဘျီဒုး ကစၢ်မ့ၢ်သ့ၣ်ဟဲမၤစၢၤက့လီၤ ဘၣ်ဃးလၢနူထီၣ်ပြးသးတဖျၢၣ်န့ၣ်နီၤ. အဝဲတ့ဝဲဒၣ်ဝံၤဘျီဒုးတၢ် ဝံၤလံဘျီဒုး အဝဲဟးဆှၣ်ဝဲကွၢ်ဝဲဝး ဝးဝးဖဲမုၢ်တပှၢ်တဘးဆၢကတီၢ်နီၤ. မုၢ်တပှၢ်တဘးဆၢကတီၢ်လီၤဒုးတၢ် ဝံၤလံဝံၤလံ ဘျီညါခဲဒုးဘၣ်မဲာ်ဘၣ်နါမးနီၤ. ဘၣ်မဲာ်ဘၣ်နါဝံၤလံဘျီဒုး ဝဲက့ၤထီၣ်လံပူၤလီၤနီၤ. က့ၤထီၣ်လံပူၤဒီး က့ၤတ့အီၣ်က့ၤဖီအီၣ်န့ၣ် က့ၤတ့အီၣ်ဖီက့ၤဖီအီၣ်တၢ် တ့အီၣ်ဖီအီၣ်မံလီၤဒုးတၢ် မုၢ်ဝါနီၤ. မုၢ်ဝါထီၣ်ဘျီဒုး ဝဲက့ၤကိးက့ၤထဲဝဲဒၣ်အဖိအမါပျဲၢ်အဘီၣ် ဒီးအမံၤဖျါ ကဲ ဝဲထီၣ်မ့ၢ်ဟူထီၣ်ထံ တဲပတနံၤညါဒုး ယကမၢဝဲဒၣ် ယမံၤပှၢ်စီၤပၤက့ၤထီၣ်က့ၤအနူထီၣ်ပြးသး တဲဘၣ်ဃးလၢနူထီၣ်ပြးသးဒုးသးတ့န့ၢ်ဝံၤလံ. အဝဲဒုးတၢ်လၢစီၤပၤဒုးကဘၣ်အိၣ်ဝဲဒၣ်အနီၢ်ကၢအံၤ တၢ်လၢစီၤပၤဒုးကအိၣ်ကြီလၢ ဒ်သိးပအိၣ်ဒုးအိၣ်တသ့ဘၣ် တဲဒီးပကဘၣ်တ့န့ၢ်အလီၢ်လၢ စီၤပၤဒီးကဘၣ်အိၣ်ဝဲဒၣ်လၢအလီၢ်လီၤ. တဲဒ်သိးဒီးပှၤမ့ၢ်ဟဲဘၣ်ဖုး လၢခံလၢလာ်ဒ်သိးဒီးတၢ်ဒုးယီၣ်ပာ်ကဲ တၢ်ပာ်ကဲဝဲဒၣ်ပှၤခိပှၤကညီကဘၣ်အိၣ် တၢ်လၢပှၤကညီအိၣ်တၢ်ဆိးတၢ်န့ၣ် စီၤပၤနခးအိၣ်ဒ်သိးဒီး ပှၤအိၣ်မုၢ်ဆ့ၣ်မုၢ်ဂီၤဒုးအိၣ်တသ့ဘၣ် တဲဝဲဒၣ်ဒ်သိးဒီး ပမ့ၢ်ဘၣ်တဲဒ်သိးဒီးသီခါ သီခါနမ့ၢ်အိၣ်ဒီးနၤတပၤန့ၣ် နကဘၣ်တ့န့ၢ်ဒီးအဖၠၣ်လီၤဆီတဖျၢၣ် ကဟဲအိၣ်ပူၤဃီဒီးနၤန့ၣ် ဒ်သိးဒီး အဝဲတကြၢးဒွးဘၣ် တဲဝဲဒၣ်. အဝဲအူပမၢ်တဲပၠးဝဲဒၣ်အမံၤပှၢ် တဲပၠးဝဲဒၣ်အဖိအမါကျါန့ၣ် တဲပၠးဝဲဒၣ်ဒီးအပၢ်ပျဲၢ်ကျါန့ၣ် ဘျီညါခဲန့ၣ် တ့အီၣ်ဖီအီၣ်ဝံၤလံ ဘျီန့ၣ် ကိးအီၣ်ဝဲဒၣ်အမံၤပှၢ်ခံန့ၣ် ကိးအီၣ်ကိးအီၣ်ဝံၤလီၤဒုးတၢ် တဲတနံၤညါခဲဒုးဘၣ်လၢလါပှဲၤမုၢ် လါပှဲၤမုၢ်မနၤန့ၣ် လါပှဲၤမုၢ် တနံၤညါဒုးလါပှဲၤပှၢ်လီၤ တဲဝဲဒၣ်. ကဲ ပၢ်ကစၢ်ဧၢ တဲနၤနဘၣ်က့ၤထီၣ်က့ၤန့ၣ် နူထီၣ်ပြးသးလီၤ ယတ့နၤဒုးဝံၤလံ. ပှၢ်မံၤပှၢ်န့ၣ် တနီၣ်ကွၢ်ဒီးမံၤပှၢ်ကွၢ်ဒၣ်ဒ်အံၤအ့ၣ်န့ၣ်နီၤ ပှၤတဂၤဒုးတ့ဒၣ်ဒီးတနၤဒီးတ့မးဝံၤညီကီးလံအ့ၣ် ကဲထီၣ်မးဒီး ဒ်သိးမးဒီးဝ့ၢ်ဖးဒိၣ်တဖျၢၣ်ယလီၤမး တၢ်အီၤ ပှၤဝဲဒုးတၢ်စိတၢ်ကမီၤဒုး သးမၤဒုးတမ့ၢ်ပှၤကလီကလးဘၣ်. ဘျီညါခဲန့ၣ် ဝဲကိးဝဲဒၣ်မံၤပှၢ်လီၤဒုးတၢ် က့ၤဆှၢဝဲဒၣ်မံၤပှၢ် တဲဒၣ်နကဲလၢကၠီၤလိၣ် နကဲလၢကၠီၤပၤ အအံၤန့ၣ် ဘၣ်ဃးလၢနူထီၣ်ပြးသးန့ၣ်အံၤ နတၢ်လီၢ်နတၢ်ကျဲ ဒ်နကဘၣ်က့ၤပၢဘၣ်က့ၤပြးပဝဲဒုး တခီတဘျီဒုး ပဟဲအိၣ်ဒီးနၤဒုး ဟဲအိၣ်ဒီးနၤသ့ တဲဒၣ်တၢ်မ့ၢ်သးလၢပဝဲဒၣ်ဒုး ပကအိၣ်တူၢ်လီၤအိၣ်တီၤလီၤဒုးအိၣ်တန့ၢ်ဘၣ် တတဲဘၣ်တၢ်ဘၣ်တပှၤဘၣ် တဲဝဲဒၣ်ပဝဲဒၣ်တၢ်ဒ်သိးဒီး ဖိၣ်ဃဲအစၢၤန့ၣ် ဘၣ်အိၣ်ဒၣ်လၢဖိၣ်ဃဲအစၢၤလီၤ. သးဝဲဒၣ်န့ၣ် သးကထီၣ်စီၤပၤန့ၣ် ထီၣ်တန့ၢ်ဘၣ် သးကဲဝဲဒၣ်ဖိၣ်ဃဲ အဝဲတဲဝဲဒၣ်အမါအမံၤပှၢ်န့ၣ်မး တဲဝဲဒၣ် ပၢ်ဧၢ, သးဝဲဒၣ်ဒီးသးထီၣ်စီၤပၤဒီးသးထီၣ်တန့ၢ်ဘၣ်အံၤ ပစံးဒီးဘၣ်အဒိ လၢ နၤန့ၣ် နမ့ၢ်အဲၣ်ဒိးပာ်ထီၣ်က့ၤဒ်သိးလၢနလံၤမတၤန့ၣ် ဒ်သိးဝဲဒၣ် ဒ်သိးဒီးစီၤပၤအစ့ၣ်စီၤပၤမျိုးလံ နပာ်ထီၣ်လၢနလံၤန့ၣ် နပာ်ထီၣ်သ့, ပာ်ထီၣ်လၢစီၤလိၣ်စီၤပၤ, မ့မ့ၢ်သးဝဲဒုးတသ့ဘၣ် တဲဝဲဒၣ် ဒ်သိးဒီး သးစ့ၣ်သးမျိုးသးသူတအိၣ်သးကီၤတအိၣ်လၢထီၣ်စီၤပၤဘၣ် တဲဝဲဒၣ်. အမံၤပှၢ်ကနၣ်ထံဒီးမ့ၢ်ဒုးမ့ၢ်ယမနီၤ ဘျီညါခဲန့ၣ် ဝဲမၢမံၤပှၢ်ထီၣ်လီၤဒီး မံၤပှၢ်ထီၣ် မံၤပှၢ်ထီၣ် ဆ့ၣ်နီၤအိၣ်ဝဲဒၣ်လၢနူၢ်ပူၤန့ၣ်, ပှၢ်ဆ့ၣ်နီၤအိၣ်လၢနူၢ်ပူၤဘျီဒုးတၢ် ပမ့ၢ်ဘၣ်တဲယၤလဲၣ်နီၤ, ဒ်သိးဒီး အဖိခွါဝဲၢ်ကိၣ်န့ၣ်နီၤ အ့ၣ်နီၤ ယပၢ်တဂၤဒီး လဲၤအိၣ်မးဒီး ယပုၢ်သဒါတဖၣ် ယဖးထီလံ, တထံၣ်ဟးက့ၤဟးလဲၤလဲၤနီၤ, တၢ်ဒုးကဘၣ်လဲၤဟးဘၣ်လၢ ယပၢ်အိၣ်တဘျီ ဒီးယပုၢ်သဒါအိၣ်ဒီး ယမိၣ်သးထံၣ်ယဖိဒိၣ်ကၢ်လံယဲ, ဒီးယပၢ်ဒီးယမိၣ်သးထံၣ်ယဲ, ဒီးယပုၢ်သဒါဒီးယမိၣ်သးထံၣ်ယဲ, ယကလဲၤဟးဝဲတထံၣ်, တၢ်တနံၤညါအံၤ ဘျီန့ၣ် အဝဲလဲၤဝဲဒၣ်န့ၣ်နီၤ, အဝဲလဲၤဘျီဒုးတၢ်, အဝဲလဲၤတုၤဝဲဒၣ်လၢအပုၢ်ဒၢးလီၤဒီး အဝဲလဲၤကးဝဲဒၣ်အပၢ်မး, ပုၢ်ဒၢး, ဒီးပၢ်ဒီးအိၣ်ဝဲလၢနူထီပြၢ်သးပူၤန့ၣ် တဲဝဲဒၣ်ပၢ်ဒီး, ဒီးတၢ် အအိၣ်ဒီးနူထီပြၢ်သးလီၤ, ဘၣ်အိၣ်လၢနူထီပြၢ်သးပူၤ တၢ်ဝဲကဲလၢကၠီၤလိၣ်ကၠီၤပၤလီၤ, ဝဲအိၣ်ဒီးပှၤဒုးတကြၢးဘၣ်တတၢ်ဘၣ်ဘၣ် တဲဝဲဒၣ်, ပုၢ်သဒါန့ၣ်တဲအီၤ, ဒီးလဲၤန့ၢ်ထူၣ်နူထီပြၢ်သးဒီးဖဲလဲၣ်ပုၢ်သဒါ, အကၠီကၠီ, ဒီးန့ၢ်မး တဲဝဲဒၣ်နူထီပြၢ်သး ဒီးနူထီပြၢ်သးလၢနဟဲလၢခံလၢညါဒီး ဘၣ်ထံၣ်လီၤ ပုၢ်ဒါ နလဲၤန့ၢ်ဖဲလဲၣ် ထံၣ်ဖဲလဲၣ်, ဒီးလၢခံလၢညါဒုး အတအိၣ်ဒုးတအိၣ်ဘၣ်မး, တဲဒၣ်သးဝဲ, ဒီးသးကွၢ်ဝဲဒၣ်မံၤပှၢ်ဒုး, တၢ်ကဲလၢကၠီၤလိၣ်ကဲလၢကၠီၤပၤ, အိၣ်ဒီးသးယၤဒုးတၢ်, အိၣ်လၢဒၢးဝးလီၤဒုး အိၣ်ယၤဒုးတကြၢးဘၣ်မး, တဲဒၣ်ဘျီညါခဲန့ၣ် ဝဲတ့န့ၢ်ဝဲဒၣ်အမံၤပှၢ်နူထီပြၢ်သးတဖျၢၣ်မး ပှၤဝဲကၠီဝဲကိးန့ၣ် ဒဲလီၤမးခိၣ်သၣ်ဃံဖး, ကလၢနီၤ, သးပုၢ်သဒါအံၤ, တုၤလၢပှၤကညီတ့နူထီပြၢ်သးသ့လီၤဒီး, အတ့ဒၣ်ဒီး ပှၤကညီအတၢ်လၢတၢ်ပှဲၤတၢ်သ့တၢ်ဘၣ်ဒုးဖးအါညါမး ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤ, ဖိၣ်ဃဲကၠီပှၢ်ပူၤနီၤ, ပကပာ်မတုာ်ဒီးဖဲတဆဲးနီၤ, ဖဲတၢ်ဃုဆဲးတဆဲးဒီး ပကပာ်မတုာ်က့ၤလီၤ. အဝဲန့ၣ်ဒီးတနၣ်ရံၣ်တနၣ်ရံၣ်ဘျဲၣ်လီၤလံနီၤ, ပကပာ်မတုာ်ဒီးဖဲအံၤ, ဒီးမၤတဘၣ်ဘၣ်နီၤ, တမူသ့ၣ်တကိးသ့ၣ် ဘၣ်ဘၣ်သုကနၣ်မုာ်ဧါတမုာ်ဘၣ်ဒီးမၤတဘၣ်ဘၣ်နီၤ, ကနၣ်မ့ၢ်တမုာ်ဘၣ်ဒီး ကနၣ်န့ၢ်ဆူၣ်နီၤ, ကနၣ်မ့ၢ်မုာ်ဘၣ် ဒီးကနၣ်န့ၢ်ဆူၣ်, ကနၣ်မ့ၢ်မုာ်ဃီဒီး ကိးလဲၣ်ကိးဆဲးနီၤ, ဟဲက့ၤဟဲဘါ, လၢယမုၢ်ကျၢၢ်သ့ၣ်ကဲလီၤနီၤ, ဒီးတမူတကိးပုၢ်ကၠီဝဲခွါဖိဒိၣ်ကၢ်လံၤ, ဒီးအိၣ်ယံၤအိၣ်ဘူး ဒီးမၤသ့အီၤအိၣ်မၤထီၣ်အီၣ်ထီ ပူၤဒုၣ်ပူၤဒါမၤန့ၢ်အီၣ်ကဲ, ကိးဒ်နီၢ်ဂၤဒဲး မ်ယွၤဆိၣ်ဂ့ၤဘၣ်သု, ကိးဒ်နီၢ်ဂၤဒဲးနီၤနီၤ တၢ်ဘျုးလီၤ. က့ၤနီၤကြၢးဘၣ်ဒီး ဖိၣ်ဃဲကၠီပှၢ်ပူၤဒီး ကြၢးဘၣ်လၢကမၢထီၣ်လၢအကၠီခံက့လီၤနီၤ. တနာ်မ့ၢ်က့ဒီး ပတမၤယဲၢ်မၤနီၣ်လိာ်သးလၢၤဘၣ်နီၤ, ပကလဲၤဆိဝဲဒၣ်လၢဖိၣ်ဃဲကၠီပှၢ်ပူၤလီၤနီၤ. တဲဝဲဒၣ် စးထီၣ်မ့ၢ်ဖဲအကၠီဝဲၢ်ကိန့ၣ် ဟဲထံၣ်ဝဲဒၣ်အပုၢ် တ့ထီၣ်န့ၢ်အပၢ်တၢ်လီၢ်တၢ်ကျဲနူထီပြၢ်သးန့ၣ်, ပှၢ်တၢ်လီၤကမၢတၢ်လီၤကမၣ်ဘၣ်ဝဲက့နီၤ, ကွၢ်ဝဲဝးဝးပှၢ် ဘၣ်ဃးလၢနူထီပြၢ်သးဝဲဒီး ယပၢ်အိၣ်တဂၤဒီးပှၢ်တကဲဘၣ်, နီၢ်နီၢ်ဒီးကဘၣ်အိၣ်ဒီးယမိၢ်, တၢ်ယမိၢ်ဒီးအိၣ်ဒံး, တၢ်ဒီးယကဘၣ်က့ၤကိးန့ၢ်ယမိၢ်လီၤ. တနာ်မ့ၢ်က့ဒီး ယမိၢ်ဒီးယမ့ၢ်က့ၤကိးန့ၢ်ဒုးဘၣ်ဒီးတစူၢ်အီၤနာ်ဝဲဒၣ်ဘၣ်, တၢ်ပဆိကမိၣ်ဝဲဒၣ်နီၤ. ဘျီန့ၣ်ဟးဆှၣ်ဝဲဒၣ်န့ၣ် ဝးတဝီ, ဘျီဒီးဝဲလဲၤထီၣ်ဝဲဒၣ်လၢအပၢ်ဝဲန့ၣ်နီၤ. လဲၤထီၣ်ဝဲဒၣ်လၢအပၢ်ဘျီဒီးတၢ် လဲၤဘါလီၤဝဲဒၣ်န့ၣ်, ယိၤလၢနၤတဲဝဲပၢ်ဧၢ, ဒီးနအိၣ်မးတဂၤလၢ်, အိၣ်ဒီးအိၣ်ဝဲတဂၤ တဲအဖိခွါ, ဒီးတၢ်န့ၣ် ပၢ်ဟဲအိၣ်တဂၤန့ၣ် နထံၣ်ဝဲတဂၤ, နထံၣ်ခံဂၤသၢဂၤန့ၣ် နထံၣ်သ့ဝဲလဲၣ် တဲဝဲ. ဒီးတဲဝဲပၢ်ဒီးပုၢ်သဒါအဝၤတဂၤဒီး အတ့န့ၢ်မးနနူထီပြၢ်သးလၢမ့ၢ်အတ့ဝဲပိၢ်စၢ်ကလဲၣ်နၤ ဒီးတၢ်ဘၣ်ထံၣ်အတၢ်လၢအတၢ်ပှဲၤအိၣ်လဲၣ်နၤ, နဲဒၣ်နအိၣ်ဖဲဒုးနထံၣ်ဝဲအတ့ဝဲဒၣ်ဒုးနထံၣ်ယၤဒီး, ပှၤသ့ၣ်ညါဘၣ် နဖိခွါဒိၣ်အနၤတဲဝဲဒၣ်, သးထံၣ်ဒုးသးတထံၣ်ဘၣ်နၤ ဖဲအတ့ဝဲဒၣ်န့ၣ် တနၤမုာ်လီၤတဲဝဲဒၣ်, ဖဲအတ့ဝဲတနၤန့ၣ်တၢ်, တၢ်တနၤန့ၣ်ဒုးဖဲပကဟိးထီၣ်အ့ၣ် ပဟိးထီၣ်ဆံၣ်ဒုးတတဲဝဲဒၣ်ဘၣ် တမၢဖိထီၣ်ဘၣ်နီၤ. မ့ၢ်နၢ်ဟူတၢ်သီၣ် မ့ၢ်နၢ်ဟူတၢ်တဲ မ့ၢ်နၢ်ဟူတၢ်ကွံ မ့ၢ်နၢ်ဟူတၢ်ကိးနာ်က့ဒီး တအဲၣ်ပဟိးထီၣ်ဘၣ် တဲဝဲဒၣ် မၢပဟိးထီၣ်လၢမုၢ်ဝါလီၤ. အၢနီၤ ပၢ်နီၤ တၢ်လီၤဆီလီၤလးနၤတဲဝဲဒၣ်, ခီဒုး ပဝဲပုၢ်သဒါအဝၤဒုး ပှၤကညီဖိၣ်ဃဲနာ်က့ဒုး ပှၤတၢ်စိတၢ်ကမီၤ တၢ်လၢတၢ်ပှဲၤ တၢ်သူတၢ်ပိၤဒီးကဘၣ်အိၣ်တမံၤဒၣ် အပၢ်တဲအီၤဘၣ်ဝဲသ့, ဖိခွါမ့ၢ်တအိၣ်ဘၣ်န့ၣ်, ပှၤကညီလၢအတၢ်လၢတၢ်ပှဲၤတၢ်စိတၢ်ကမီၤမ့ၢ်တအိၣ်နီတကဲးကဲးဘၣ်န့ၣ် အမၤတၢ်ကါအံၤတသ့ဘၣ် ပၢ်တဲ. မ့ၢ်ဒၣ်ဂီၤ ပၢ်တဲ မ့ၢ်ဒၣ်ဂီၤ, ခဲဒုးပၢ်ဧၢ တဲဝဲဒၣ် ယကွၢ်ဒီးနအိၣ်မးတဂၤဒီး နအိၣ်ကမုာ်ကဲသ့ၣ်ညါဘၣ်နီၤ, အိၣ်မုာ်ဒီးတမုာ်ဘၣ် တဲဝဲနီၢ်နီၢ်ဒီး မ့ၢ်ဟဲအိၣ်ဒီးနမိၢ်တဂၤဒီး တၢ်ဒ်သိးဒီး တမ့ၢ်လၢပကမၢပစဲးဂီၤဒံးက့ဘၣ် တဲဝဲ. အိၣ်မးဒီးနမိၢ်ဒံး, နီၢ်နီၢ်ဒီးနမိၢ်မ့ၢ်ဟဲအိၣ်ဆွဲဒီးသးဒီး ကကိညါတကဲး တဲဝဲဒၣ်. ဒီးပအိၣ်ခံဂၤဒီးပတဲဒၣ်မုာ်ဝဲ, အအံၤဒီးသးဘၣ်အိၣ်တဂၤ, သးအိၣ်တဂၤဒီး ခီဒုးတမ့ၢ်ဘၣ် တဲဝဲဒၣ်. တၢ်မ့ၢ်သးလၢသးမ့ၢ်ဟးက့ၤမံ သးမ့ၢ်ဟးက့ၤဂဲၤကဒံဒါဒီး သးဘၣ်ဟးက့ၤမံလၢအံၤလီၤ. သးမံလၢနဲၣ်ဒုးနပုၢ်သဒါန့ၣ် တအဲၣ်ဘၣ် တဲဝဲဒၣ်. တမ့ၢ်လၢ အဒိးအလီၢ်န့ၣ် တကြၢးဘၣ် တတၢ်ဘၣ်ဒီးစီၤပၤဘၣ် တဲဝဲဒၣ်. လၢစီၤပၤအလီၢ်အကျဲန့ၣ် ကဘၣ်အိၣ်ဝဲဒၣ်ဃံဃံလၤလၤလီၤ တဲဝဲဒၣ်. ဒီးပၢ်မ့ၢ်ကန့ၣ်ဒီး နက့ၤအီၣ်မ့ၤဝဲဒီးပုၢ်သဒါန့ၣ် က့ၤအီၣ်မ့ၤဒုးတက့ၤအီၣ်မ့ၤဘၣ် တဲဝဲဒၣ်. လၢသးတခီတဘျီန့ၣ် သးမ့ၢ်မိၣ်သးက့ၤအီၣ်မ့ၤန့ၣ် သးက့ၤအီၣ်သ့မး, တၢ်မ့ၢ်သးအါတက့ၢ်လၢအဝဲဟဲကၠီၤန့ၢ်သးလၢလီၤ တဲဝဲဒၣ်. နပုၢ်သဒါန့ၣ် မ့ၢ်တဟဲကၠီၤဘၣ်န့ၣ် အဝၤဟဲကၠီၤ, အဝၤမ့ၢ်တဟဲကၠီၤဘၣ်န့ၣ် နဖိဒိၣ်ဟဲကၠီၤလီၤ တဲဝဲဒၣ်. အီ မ့ၢ်ကန့ၣ် ကန့ၣ်ဒုး ပုၢ်သဒါဒုး အဲၣ်နၤဖးဒိၣ်ညါမးပၢ်နီၤ, အါဒီးအဲၣ်ဝဲပှၤတမီၣ်န့ၣ် တဲမ့ၢ်တအဲၣ်ပှၤတမီၣ်န့ၣ်ဘၣ်ဒုး အဟဲကၠီၤန့ၢ်ပမ့ၤ ဟဲကၠီၤန့ၢ်ပထံကကဲဝဲလဲၣ် ဖိခွါဒိၣ်ဧၢ တဲဝဲဒၣ်. အအံၤန့ၣ် က့ၤတဲဘၣ်နမိၢ်န့ၣ် ပၢ်တက့ၤလၢၤဘၣ်, ပၢ်အိၣ်ဒီးနပုၢ်ဖဲအံၤလီၤ. ပၢ်ဝဲဒၣ်ဒုးမ့ၢ်က့ၤဒုး ဒ်သိးဒီးဘၣ်နပုၢ်အဝၤအသူၣ်အသးဒုးတမုာ်ဘၣ် တဲဝဲဒၣ်. တ့န့ၢ်ဝဲဒၣ် ပၢ်တၢ်လီၢ်ပၢ်တၢ်ကျဲဝံၤယါအံၤဘျီဒုး ပှၤဆၢမုၢ်လၢ်လၢပၢ်အိၣ်ဒီးဖဲအံၤလီၤ. အါ မ့ၢ်ကန့ၣ်န့ၣ် အိၣ်ဖဲအံၤကဲလံ ပၢ်တဲဝဲ. ဘၣ်ဃးလၢပုၢ်သဒါအဝၤတ့န့ၢ်နတၢ်လီၢ်နတၢ်ကျဲန့ၣ် အမုာ်နီတမံၤန့ၣ် လီၢ်နကျဲလၢန့ၣ်သၢဘျီဒံးဒီးတဲဝဲ. ဒီးမုာ်ဝဲဒိၣ်ဒိၣ်ယါ ဖိခွါဒိၣ် တဲဝဲဒၣ်. တနၢ်မ့ၢ်က့ဒီး နဲဒၣ်န့ၣ် နအိၣ်လၢန့ၣ်ဒီး နပၢက့ၤပြၢ်က့ၤအီၤတၢ်န့ၣ် ပၢ်တဲ, မ့ၢ်တကၠီၤခီဒုဘၣ်ခီဒု နကနၣ်ဘၣ်လၢ နမ့ၢ်ဘၣ်ထီၣ်စီၤပၤဃီဒီး နကထီၣ်က့ၤ မ့ၢ်တထီၣ်ဘၣ် နက့ၤဒီးကွၢ်ထံက့ၤ နပုၢ်သ့ၣ်တဖၣ်န့ၣ် မ့ၢ်မၤဝဲဒ်လဲၣ် အီၣ်ဝဲဒ်လဲၣ်, လၢကဲကီၢ်က့ၤအ့ၣ်လီၤကၠီၤက့ၤဘၣ်ကီၢ်အသးသ့ၣ်သ့ၣ်ဧါ. အၢ ဒီးတဲဘၣ်ကိၢ်ဘၣ်ပၢ်, တနၢ်မ့ၢ်က့ဒီး သးမိၢ်သးဟဲအိၣ်ဒီးသးမိၢ် သးဟဲအိၣ်ဒီးသးပုၢ်သးဒါက့ၤနၤ ပၢ်နၤတဲဝဲ. အၢ နမိၢ်သးဟဲအိၣ်ဒီးမိၢ်သးဟဲအိၣ် ဖိခွါမၤတဘၣ်ဘၣ် နဘၣ်အိၣ်ခိးထံသ့ယါလဲၣ်န့ၣ်, နကဲလၢတၢ်ဝဲၢ်ယါန့ၣ် နမ့ၢ်တဲဒၣ်ဒီးပှၤယူးယီၣ်ပာ်ကဲနၤဒီးအါဝဲတကဲး, နမ့ၢ်ဟဲအိၣ်ဒီးလၢဒုးဒ်သိး လၢလီၢ်ခံကဒုး နပုၢ်သကျါဒီး မ့ၢ်အ့ၣ်လိာ်သး မ့ၢ်ကၠီၤက့ၤလိာ်သးဒုး ပှၤတထံၣ်ပှၤတသ့ဘၣ်, နမ့ၢ်အိၣ်ကွၢ်ထွဲတဂၤဒီးကိးညါဒံး. အရ့ဒိၣ်ကတၢၢ်န့ၣ်လၢ နမိၢ်ဂၤတဲဝဲ က့ၤတဲဘၣ်ကွၢ်နမိၢ်န့ၣ်မး နမိၢ်န့ၣ်ဟဲအိၣ်ဒီးသးကမုာ် ကဲအသးတသ့ၣ်ညါဘၣ်. အၢ နပၢ်ဒီးသးကက့ၤတဲပျးမး တဲမုာ်တမုာ်နီၢ်နီၢ်ဒုး မ့ၢ်ဟဲအိၣ်လၢဒုးသ့ ဒီးမ့ၢ်ဝဲယၤ ပၢ်တဲအီၤ မ့ၢ်ဟဲအိၣ်ဒီးသးဒုးသ့ဝဲယၤဒီး တထံၣ်ဘၣ်အလံၤ တထံၣ်ဘၣ်အလိၤနီတဘျီဒံးဘၣ်တဲဝဲဒၣ်. စးထီၣ်မ့ၢ်လၢအလံၤဖိသၣ်ခွါ မ့ၢ်ဟဲထံၣ်ဝဲဒုး သးဆိကမိၣ်ဒုး ဘၣ်ဒီးတၢ်က့ၤဝဲတမုာ်လၢၤဘၣ်. အါ မ့ၢ်ဟဲထံၣ်ဘၣ်ဝဲဒုး ဆိကမိၣ်ဒုးတၢ်က့ၤဝဲတမုာ်ဘၣ် ပၢ်ဝဲတဲဝဲ. အအံၤန့ၣ် မ့ၢ်ဟဲထံၣ်ဘၣ်တၢ်လီၢ်တၢ်ကျဲလၢ ပှၢ်မုၢ်သီထူပူၤန့ၣ် တၢ်လီၢ်တၢ်ကျဲလၢအဃံဃံလၤလၤ တဲဝဲ တၢ်လီၢ်တၢ်ကျဲလၢအဆှီဆှီဆံးဆံးလီၤ ဘၣ်ဃးလၢထံဖိနိဖိ သ့ၣ်ဖိဝၣ်ဖိအိၣ်ဝဲဒၣ်ပရီတီ နအီဘၣ်ထံလၢအဂ့ၤ နကသါဘၣ်ကလံၤလၢအကၠီအဆံးယဲလီၤ တဲဝဲဒၣ်. အၢ ပၢ်မ့ၢ်ကန့ၣ်ဒီးသးကက့ၤလီၤနီၤ. အၢ ဒီးမ့ၢ်ကန့ၣ်ဒီး မ့ၢ်က့ၤဟီန့ၣ် သးက့ၤဟးအိၣ်ကိးနပုၢ်သဒါတပျၢ်လီၤဒီး က့ၤဒီးမံတီၢ်တသီဒီး တဲမံဟဲဘၣ်လံဒီး မံတီၢ်တသီခံသီ နမံတီၢ်တသီခံသီလီၤဒီး လၢနမ့ၢ်က့ၤဒီး နက့ၤတဲဘၣ်ဒီးမၤပတဲနၤခါန့ၣ် ကက့ၤခါဒီးမ့ၢ်ဝဲလဲၣ်. အိၣ်ဒီးပၢ်ဒီး နမ့ၢ်တဲန့ၣ်ဒီး ဖိညၣ်ဝဲယၤ နီၢ်နီၢ်ဒီးသးမိၢ်သးမံဒီးသးဖိဒိၣ်ကၢ်လံတသီခံသီက့ၤ တဲဝဲဒၣ်. သးမိၢ်သးဟဲအီၣ်ဘှံးဟဲအီၣ်ဆၢဘၣ်ဃးလၢ ထိၣ်ညၣ် ထိၣ်မံၤညၣ်ဆီမံၤညၣ်က့ၤ တဲဝဲဒၣ် ဘၣ်ဃးဒီးလၢသးပုၢ်အိၣ်တၢ်အံၤဒီး မ့မ့ၢ်ယုၢ်ညၣ်ဃ့လံၣ်ညၣ်ဃ့တၢ်ဒိးတၢ်လၣ်ဒုး အိၣ်ဝဲဒၣ်ကိးမံၤဒဲး, အိၣ်လၢန့ၣ်န့ၣ် တအီၣ်ဘၣ်တၢ်လၢဝံၣ်အဆၢဘၣ်, အီၣ်ဘၣ်ဝဲဒၣ်လၢသိဖိချါဖိဒုး အီၣ်ဘၣ်ဝဲဒၣ်ကိးမံၤဒဲးက့လီၤ တဲဝဲဒၣ်. လၢတၢ်ဒိးတၢ်လၣ်လၢအဆှီဆှံယၤဒုး တအီၣ်ဘၣ်ကကြီဘၣ် တဲဝဲဒၣ်. အၢ ဖိခွါ မ့ၢ်န့ၣ်ဒီးက့ၤထီၣ်လၢနပုၢ်အိၣ်န့ၣ် ခဲလၢာ်မုၢ်ဘၣ်လီၤမး ပၢ်အီၣ်လုၢ်ထံအီၣ်လုၢ်နိဝံၤမးဒီး ပၢ်ကစံၣ်လီၤ လဲၤဟးအိၣ်သကိးနပုၢ်ဒီး ပကတဲနံၤတဲကြးဒီး ပကတဲတၢ်ထူးတၢ်ဂ့ၢ် ပကတဲတကူတဲတကးဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ပၢတၢ်ပြးသ့ၣ်တဖၣ်အံၤ တဲဒၣ် ပၢ်ကတဲယုာ်ဝဲဒၣ်နပုၢ်သဒါ. အၢ ဒီးပၢ်တဲဝဲဒၣ် မ့ၢ်န့ၣ်ဒီး သးကက့ၤဖးကၢ သးကက့ၤအိၣ်ဃာ်နၤလၢပုၢ်သဒါဒီး ဘျီန့ၣ် အဝဲက့ၤထီၣ်လၢပုၢ်သဒါဒၢးန့ၣ် အဝဲက့ၤထီၣ်လၢပုၢ်သဒါဒၢးလီၤဒီး အတၢ် အဝဲတဲဝဲ ပုၢ်သဒါတဲအီၤ မ့ၢ်ဘၣ်ကၠီဒိၣ်, နလဲၤလၢပၢ်အိၣ်န့ၣ် ပၢ်တဲယံၤနၤဒ်လဲၣ်. ပၢ်တတဲသးတၢ်နီတမံၤမး သးဆိကမိၣ်လၢသးကဟဲအိၣ်ဒီးနၤက့ၤ တဲဝဲဒၣ်. ဒ်သိးပၢ်န့ၣ် အတအဲၣ်ဘၣ် တဲဒၣ်ပၢ်တအဲၣ်ဘၣ်န့ၣ် ပၢ်တဲသးလၢန့ၣ် နကဲလၢ တၢ်ဝဲၢ်ကိးဂၤဒီး နဘၣ်ကွၢ်ထွဲက့ၤနပုၢ်သ့ၣ်တဖၣ်န့ၣ် နပုၢ်သ့ၣ်တဖၣ်န့ၣ် နမ့ၢ်တအိၣ်ဘၣ်ခီဒီး ကအ့ၣ်လီၤကၠီၤက့ၤလိာ်သးဘၣ်ခီ, ဒီးခဲကီးနဂုာ်ဒၣ်အါ ယၤန့ၢ်တၢ်စှၤ နၤန့ၢ်တၢ်အါ တဲဝဲဒၣ်. သးပၢ်န့ၣ် မၢအိၣ်ကွၢ်ထွဲဝဲဒၣ်သးပုၢ်တကျါန့ၣ် တဲဝဲဒၣ် ပၢ်မ့ၢ်မၢလီၤနၤဒီး နဘၣ်အိၣ်ကွၢ်ထွဲ တၢ်န့ၣ် နကဲလၢတၢ်ဝဲၢ်တခီဒီး နကဲလၢတၢ်ဝဲၢ်ခီဒီး နမ့ၢ်တီၣ်ထီၣ်ဒီး ပှၤကဘၣ်ကနၣ်နၤလီၤ တဲဝဲဒၣ်. တၢ်ဒ်သိးဒီး နကဲဝဲဒၣ် ပၢ်အခီၣ်ထံးလီၤဒီး ပၢ်ဝံၤဘျီဒီးနၤလီၤဒီး ဒီးတဲဝဲပၢ်န့ၣ်တဲတၢ်ယါန့ၣ် တနၢ်မ့ၢ်က့ၤန့ၣ် သးဆိကမိၣ်သးကက့ၤတဲဘၣ်မိၢ်ဒဲး သးမၢမိၢ်ဟဲအိၣ်ဒီးပၢ်အံၤ တဲဝဲဒၣ် ဟဲအိၣ်ဒီးနသု ဒ်သိးဒီးဝဲအိၣ်ဒီးဂၤပူၤဂၤပူၤလီၤဒီး ဒ်သိးဒီးပဆိကမိၣ်ဒၣ်တဘၣ်တပှဲၤဘၣ် တဲဝဲဒၣ်. ဒ်သိးမးဒီး ပှၤလီၤမုၢ်လီၤဖး ပှၤအ့ၣ်လီၤကၠီၤက့ၤလိာ်သးဒ်သိးဒီး ပှၤအ့ၣ်လီၤကၠီၤက့ၤ ပှၤတမုာ်တဖီလိာ်သးဘၣ်လီၤ ဒ်သိးဒီး အ့ၣ်လီၤကၠီၤက့ၤလိာ်သးဒ်သိးဒီး လီၤမုၢ်လီၤဖး မၤဒၢၣ်လိာ်သးလီၤမုၢ်လီၤဖး တမ့ၢ်ယဘၣ် တဲဝဲဒၣ်. တမ့ၢ်လၢလီၤမုၢ်လီၤဖးယါန့ၣ်ဘၣ် အဝဲခီဒီး ဒ်သိးဒီးမိၢ်န့ၣ်ခီဒီး အတသ့ၣ်ညါတၢ်ဆၢတၢ်တလီၤဘၣ် တဲဝဲဒၣ် အခါဒီးအပၢ်ဆ့နၤတပှၢ်တၢၢ်ဒ်လီၤ. မၢဟဲတဘျီဘျီန့ၣ် တဲဝဲဒၣ် အိ သးလဲၤတမုာ်ဘၣ်, သးအိၣ်ဖဲန့ၣ်မုာ်လံ, အန့ၣ် အမ့ၢ်ဟဲမ့ၢ်တုၤဘျီန့ၣ် သးဝဲလၢက့ၤတမုာ်ဒီးဘၣ် တဲဝဲ. သ့ၣ်ညါဘၣ် တဲပှၤအပုၢ်သဒါတဲအီၤ သ့ၣ်ညါဘၣ် ကၠီပှၤကညီ ဒ်သိးအမိၢ်န့ၣ် အသးတမျိုးယဲ အဝဲန့ၣ်အိၣ်မုာ်ဒ်သိးလၢ တၢ်သီၣ်တၢ်သဲလၢခူပူၤဝ့ၢ်ပူၤလီၤ တဲဝဲဒၣ်. ဒ်သိးဒီးပၢ်န့ၣ် ဒ်သိးအိၣ်မုာ်ဝဲဒၣ်လၢပှၢ်ဃိပှၢ်ပူၤယဲလီၤ. ဒ်သိးဒီးပၢ်န့ၣ်လၢညါလၢ အတကဲဘၣ်စီၤပၤဒံးဘၣ်ခါန့ၣ် အတဲပၠးဝဲဒၣ်န့ၣ် အဟးပၠးဝဲဒၣ်မူးဆိခံယဲလီၤ. ဟးဘၣ်လၢကစၢၢ်ခိၣ်ကလိကျါန့ၣ် အိၣ်ဝဲမုာ်အိၣ်ဝဲယုၢ်ယဲလီၤ. ဘၣ်ဃးလၢကစၢၢ်ခိၣ်ကလိကျါန့ၣ် ဒီးတဲဝဲဒၣ်ပၢ်န့ၣ် အလၢညါခါဒုးပနီၢ်ဆံးခါန့ၣ် တဲတကးဒီးယုၢ်ပှၤကၢ်န့ၣ်မး မ့ၢ်န့ၣ်န့ၣ် ဘၣ်တၢ်နီတမံၤဘၣ် တဲဝဲဒၣ် နက့ၤတဲပၠးမး မိၢ်န့ၣ်ဟဲအိၣ်ဝဲမ့ၢ်မုာ်ဒီးဟဲ ဟဲမ့ၢ်မုာ်ဘၣ်ဒီးတလိၣ်တၢ်နီတမံၤဘၣ်. အိၣ်ဒီးသးဒီးပၢ်တဂၤန့ၣ် ကဲလံ သးဝဲဒၣ်ဒီး သးအိၣ်မုာ်လံ သးပၢ်မ့ၢ်အိၣ်န့ၣ် ခီဒုးမ့ၢ်သးဟဲအိၣ်ဒီးသးမိၢ်တဂၤဒီး မုာ်ကဒိၣ်ထီၣ်ဒံးတဲဝဲ. ဘၣ်တၢ်နီတမံၤဘၣ်ပုၢ်ဒါ, ကန့ၣ်သးကက့ၤတဲပၠးဒံး အပုၢ်ဒါတဲအီၤလိၤလိၤဒီး နကက့ၤဒီးမံဒီးပှၤတသီခံသီဒီး နဖိဒိၣ်ကၢ်လံဒီး ဘၣ်လၢလဲၤဃုဘၣ်လဲၤဃးအီၣ်ဒီးထးက့ၤဒံးယဲၢ်ဘၣ်. နမ့ၢ်မိၣ်သးအီၣ်လုၢ်ထံအီၣ်လုၢ်နိဒီး က့ၢ်လၢလုၢ်ထံအီၣ်လုၢ်နိလၢထံကျိပူၤန့ၣ် ပှၤတဘျီန့ၣ် အကၠီဝဲၢ်ကိးအီၤဒီး က့ၤလီၤအီၣ်လုၢ်ထံအီၣ်လုၢ်နိလၢထံကျိပူၤန့ၣ် က့ၤလီၤအီၣ်လုၢ်ထံ က့ၤလီၤအီၣ်လုၢ်နိလၢထံကျိန့ၣ် တၢ်ဘုးအီၣ်ဝဲဒ့ၣ်ဘုညၣ်လံၣ်န့ၣ် တၢ်န့ၣ်ညီဝဲတကးယံၤနၤနီၤ, တကးခံကးယံၤနၤ. ပှၤဒ်သိးဒီးပှၤဝ့ၢ်ပူၤညီ ဒ်သိးဒီးစီၤပၤဖိခွါယါန့ၣ် ဖီၣ်အီၣ်ဒ့ၣ်ဖီၣ်ညၣ်တန့ၢ်ကြီကြီယါန့ၣ် ပှၤဖီၣ်ဝဲန့ၢ်တဘျီဘျီဒီး ပှၤအသူၣ်ခုအသးခုမးနၤ. အီၣ်လုၢ်ထံဝံၤတၢ်ဟးက့ၤထီၣ် ပှၤပုၢ်သဒါနၤ သးန့ၢ်အီၣ်ဒ့ၣ်သးန့ၢ်အီၣ်ညၣ်အံၤတဲဝဲဒၣ်. တၢ်သးခုညါန့ၣ် ဘၣ်ဃးလၢသးအိၣ်လၢဝ့ၢ်ပူၤန့ၣ် သးဃုအီၣ်သးဃးအီၣ်တၢ်ကါအံၤဒုး သးတထံၣ်အီၣ်ပထံၣ်အီၣ်ညၣ်ယါနီတဘျီဘၣ်တဲဝဲ. ဘၣ်နီတမံၤဘၣ်ပုၢ်ဒါတဲအီၤ, ဖဲနကဃုအီၣ်ဘၣ်သးန့ၣ် တၢ်လီၢ်ဖဲဒုးဒ့ၣ်ဖိညၣ်ဖိဒုးပီဒံးမး တဲဝဲဒၣ်. တဘျီန့ၣ်တၢ် အဝဲက့ၤထီၣ်တုၤလၢအပုၢ်သဒါန့ၣ် ကးလီၤန့ၣ်နီၤ ဖဲအမိၣ်သးအိၣ်ဖဲန့ၣ်နီၤ ပုၢ်သဒါန့ၣ် ကးန့ၢ်အီၤခဲလၢာ်နီၤ ညၣ်ဒ့ၣ်အကးဝဲခဲလၢာ် ကးန့ၢ်အီၤဝံၤဘျီဒီး အီၣ်ဝဲဒၣ်မဲာ်ဆွံတဂၤနီၤ အီၣ်ဝဲဒၣ်မဲာ်ဆွံတဂၤလီၤဒီး မုၢ်ဘၣ်လီၤဝဲဒၣ် 4 နၣ်ရံၣ် 5 နၣ်ရံၣ်ဒီး ဖါတံၢ်မူဆိဒီးဖါတံၢ်ထီၣ်မူ ဒီးအဖိဒိၣ်ခံဂၤဒီး ပုၢ်သဒါဝၤဟဲက့ၤလံ ဟဲက့ၤတၢ် ဟဲက့ၤယီၤဝဲဒၣ်ဒီးဆှီၣ်ဒီးဆှါဒီးတၢ်ပျိတၢ်ယၣ်ဒီးတၢ်ဒိးတၢ်လၣ်န့ၣ် တဂၤသဝံတဲဝဲ ဟဲက့ၤယီၤဒီးတၢ်ပျိတၢ်ယၣ်ဒီးထိၣ်ဖိလံၣ်ဖိနၤ ဟဲက့ၤတုၤန့ၣ်နီၤ တၢ်ဟဲက့ၤတုၤန့ၣ် ထဲး တၢ်လၢထဲးဆူၣ်ဒီးထဲးဆူၣ်နီၤ ပှၤလၢအဃိဒီးဃိနၤတဲဝဲဒၣ် ပှၤဃိဃိထဲးထဲးတၢ် ဃိဝံၤဘျီဒုး အဝဲက့ၤဒီၣ်လီၤဝဲဒၣ်န့ၣ် ပုၢ်သဒါဝၤန့ၣ်နီၤ ဒီၣ်လီၤဝဲဒၣ် ဒီၣ်လီၤဝဲဒၣ်န့ၣ် ဒီၣ်ဒီၣ်ဝဲဒၣ်ဝံၤလံ ကနၣ်ဝဲဖီဝဲဒၣ်ယဲတကပၤန့ၣ် အဝဲတဲဝဲဒၣ် တမ့ၢ်ဘၣ် ပျဲထီၣ်မူ ပျဲမူဆိ အိၣ်တီၢ်က့ၤတကျးန့ၣ်ဒီး နကးထီၣ်က့ၤအီၤ နသၣ်ဃ့ထီၣ်က့ၤအီၤ တဲဒၣ်မၢဝဲဒၣ်သးကၠီဝဲၢ်ကိးက့ၤကၠီအီၣ်ဒၣ်လၢ ဝ့ၢ်ပူၤန့ၣ် ဒ်သိးဒီးတၢ်မ့ၢ်ပှၢ်ပိာ်မုၣ်ဂီၤဒုး အီၣ်ဘၣ်တၢ်အီဘၣ်တၢ်ဒုးကဲ တဲဝဲဒၣ်, တၢ်တဟဲတအိၣ်တကိးသးဘၣ်ကါအံၤ, တၢ်တအဲၣ်ပှၤတကွံဘၣ်ယံဘၣ်, တၢ်မ့ၢ်ဟဲ မ့ၢ်အဲၣ်ပှၤကွံပှၤဒုး ဟဲဟးအိၣ်ကိးပှၤဘျီဘျီအသး, တၢ်ဆိကမိၣ်ဒုး, တၢ်သးဝဲခီဒုး တမ့ၢ်လၢပှၤ တထ့ဖိတထ့လံၤဘၣ်ကါအံၤဒုး, တနၢ်မ့ၢ်က့ၤဒုး ပာ်ဆံးဒၣ်ဝဲ တဲတၢ်သးနီၢ်ဆံးဒီး ဘၣ်ပာ်ဆံးလီၤသးဝဲဒၣ်ဂၤဖှီၣ်ဖိတဂၤဖှီၣ်ဖိလီၤ. ပှၤအကၠီန့ၣ်ကနၣ်ဝဲကန့ၣ်နီၤ တတဲဆၢပုၢ်နီတထံၣ်ဘၣ်. အကၠီကနၣ်ဒုး ပှၤဖှီၣ်ဖိဒီးပှၤဖှီၣ်ဖိနၤ, နၤအံၤ နတၢ်သ့တၢ်ဘၣ်ဒုး ဖးအိၣ်တမံၤညါခဲ. သနာ်က့ဒုး အကၠီဝဲၢ်ကိန့ၣ် တတဲဆၢနီတထံၣ်ဘၣ်နီၤ. အဝဲန့ၣ်က့ၤထီၣ်ဘျီဒီး ဖီဒီးတၢ်သူဖီဒီးတၢ်ဘီၣ်န့ၣ် ဘၣ်ဃးလၢမ့ၤဂီၤဒီး အမါဖီဘၣ်ဝံၤလံနီၤ. အပျဲၢ်မိၤဆိဒီးအပျဲၢ်ထီၣ်မူအီၤဒုးတၢ် အသးဃ့ထီၣ်ဝဲဒၣ်လၢ ကီၢ်လါဒ့တၢ်ပျီပူၤန့ၣ် တဲဝဲဒၣ် ကီၢ်လါဒ့တၢ်ပျီပူၤန့ၣ် သးဃ့ထီၣ်ဝဲဒၣ်ခံဂၤသၢဂၤတၢ်, သးဃ့ထီၣ်ဝံၤလီၤဒုး လဲၤအီၣ်လုၢ်ထံအီၣ်လုၢ်နိ, အီၣ်လုၢ်ထံအီၣ်လုၢ်နိဝံၤလီၤဒုး ပမ့ၢ်ဘၣ်တဲဒီးလၢ နီၢ်သဒါအဝၤန့ၣ် ဖီအီၣ်တၢ်မံၤလံ, ပျဲၢ်မိၤဆိ တဲဟးကအီၣ်မ့ၤကအီၣ်ထံ, ဟးကအီၣ်မ့ၤကအီၣ်ထံဘျီဒုး, ဖိခွါနၤ တဲဝဲ, ဖိခွါဒိၣ်ဖိခွါဆံး, နလဲၤကွၢ်ကွၢ်နဖုစီၤပၤန့ၣ် မ့ၢ်ကဟးကအီၣ်မ့ၤဒီးပှၤလၢအံၤမးန့ၣ်, အတၢ် ကအီၣ်မ့ၤလၢန့ၣ်လဲၣ်, မ့ၢ်အီၣ်မ့ၤလၢန့ၣ်ဃီဒီး နလဲၤကၠီန့ၢ်အီၤထံ တဲဝဲ, မ့မ့ၢ်ဟဲအီၣ်မ့ၤဒီးပှၤလၢဒုး ဟဲအီၣ်ဝဲသ့ လဲၤကးဝဲအီၤဒံး. ဘျီန့ၣ် အဖိခွါဒိၣ်ဖိခွါဆံးအီၤဒုးလဲၤဝဲဒၣ်န့ၣ်နီၤ, အလံၤလဲၤကွၢ်ဘျီဒီး တမ့ၢ်အဖု သးအီၣ်မ့ၤဖဲအံၤယၤ, သးက့ၤအီၣ်မ့ၤဒီးပှၤလၢန့ၣ်ယၤ, အီၣ်မ့ၤလၢပကျါန့ၣ် အဖုအီၣ်မ့ၤအီၣ်ဝံၣ်ဒီးပှၢ်ဒီးအါဂၤန့ၣ်, အဖုတဲက့ၤအီၣ်မ့ၤဒီးသုလၢန့ၣ်ဟီလံၤဖိ, ဖုအီၣ်မ့ၤတဂၤဒီးဝံၣ်ညါဘၣ်, မ့ၢ်ယၤန့ၣ်ဒီး က့ၤအီၣ်ဖု, ပှၤအီၣ်မ့ၤခါအံၤလီၤ. ဘျီန့ၣ်တၢ် ဝဲဟးက့ၤဝဲန့ၣ် ဟးက့ၤလီၤဒုးတၢ် တဲဝဲပာ်ဖုဖုဃဲအီၣ်မ့ၤဒီးပှၤလၢယဲၢ်, ဘျီန့ၣ်တၢ် အမါန့ၣ် ပာ်လီၤဆီန့ၢ်ဝဲဒၣ်လၢတၢ်ဃၢၤထံးတပူၤနီၤ, ဘၣ်ဃးလၢမ့ၤပှၢ်တၢ်အီၣ်န့ၣ်နီၤ, ဒ့ၣ်လီၤပာ်န့ၢ်ဝဲဒၣ်ဒီးထံသ့စုမတၤမိၢ်နီၢ်ယဲၢ်လီၤနီၤ, ဖဲအလီၢ်ဆ့ၣ်နီၤန့ၣ် ဒါလီၤန့ၢ်ဝဲဒၣ်ဒီးချီၣ်မတၤကနၤလီၤနီၤ, ထံဝဲဒၣ်ဒီးချီၣ်န့ၣ်ချီၣ်ဒ်သိးဒီး ပှၤဆ့ၣ်နီၤနီၤ, ထံဝဲဒ်သိးပှၤဆ့ၣ်နီၤလီၤဒုးတၢ် ပာ်လီၤဝဲဒၣ်ဒီး ထံဒီးနိမတၤနီၤ, ထံသ့စုအထံအီၣ်ဧါနီၤ, ပာ်လီၤဝဲဒၣ်မိၢ်နီၤ, ပာ်လီၤဝဲဒၣ်ဝံၤဘျီဒုးတၢ် အမ့ၤပှၢ်န့ၣ် ဟးက့ၤထီၣ်န့ၣ် ဟးက့ၤထီၣ်လီၤဒုး, တဲဝဲပၢ်စီၤပၤ က့ၤအီၣ်မ့ၤလၢတၢ်ဃၢၤထံးလၢန့ၣ်န့ၣ်, နဒၣ်န့ၣ် နဂီၢ်န့ၣ် ယပာ်နၤလၢတၢ်ဃၢၤထံးန့ၣ်, တဲဝဲဒၣ်, နာ်က့ဒုးအီၣ်ပူၤဃီဒုးအီၣ်ပူၤဃီမး တဲဒၣ်န့ၣ်, လၢတၢ်ဃၢၤထံးန့ၣ်တကဲး, ဒ်သိးဒီးနကဲလၢတၢ်မိၢ်တၢ်ပၢ်ဒီးပပာ်လိၣ်ပာ်ကဲနၤ တဲဝဲဒၣ်. တဘျီန့ၣ် အမ့ၤပှၢ်ဒုးထံၣ်နီၤလၢတၢ်ဃၢၤန့ၣ်နီၤ, ပှၢ်မ့ၤပှၢ်ဒုး ယမါတဂၤအံၤ ပှၤဖးအဲၣ်ယၤညါခဲန့ၣ် ဘၣ်ဃးဒီးလၢအီၣ်မ့ၤအီထံ ဒုးတဘျီလၢ်လၢ်န့ၣ် မ့ၢ်အီၣ်မ့ၤအီထံန့ၣ် ထံလၢယကဘၣ်လဲၤဘျၢၣ်အီန့ၣ်တအိၣ်ဘၣ်, ထံလၢယကဘၣ်လဲၤသ့ဃၢၤယစုန့ၣ်တအိၣ်ဘၣ်, ထံလၢလီခီလၢယကဘၣ်လဲၤသ့ဃၢၤန့ၣ်တအိၣ်ဘၣ်, အီၣ်ဝံၤဘျီန့ၣ် အီၣ်ဝံၤလီၤ တဲဝဲ ပှၢ်ဝဲဆိကမိၣ်လီၤတၢ်န့ၣ် ပှၢ်ဝဲဆိကမိၣ်သးတဘၣ်တဘၣ်န့ၣ် အဝဲဆိကမိၣ်တဘၣ်န့ၣ်ဂ့ၤမၤတဘၣ်ဘၣ်နီၤ တၢ်လဲၤတလၢဝံၤလံဒီး ဘျီခဲန့ၣ်တၢ် အီၣ်ဝဲမ့ၤန့ၣ် အီၣ် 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 အီၣ်တဲ အီၣ်တဲဝဲဒၣ်ဆှၢညါခဲန့ၣ်နီၤ, ပှၢ် အီၣ်တဲ အီၣ်တဲ အီၣ်တဲဒီးအီၣ်ဝံၤ အီၣ်ဝံၤဘျီဒီး ကဲ ဖိခွါဒိၣ်ဖိခွါဆံး တဲကွၢ်ဒီးနဖုနီၤ, နဖုအီၣ်မ့ၤမ့ၢ်ဝံၤန့ၣ် ပာ်န့ၢ်က့ၤနဖုတၢ်န့ၣ် သ့ဃၢၤန့ၢ်က့ၤနဖု အကျိာ်န့ၣ်နီၤ. ပၢ်ဧၢ နဘၣ်ကိၢ်ဘၣ်တဲ ယဖုန့ၣ်ယကစၢ်န့ၣ် ယအဲၣ်အီၤဖးဒိၣ်တဲဝဲဒၣ်, တနၤညါဒီးယကဘၣ်လဲၤမံဒီးယဖုလီၤတဲဝဲ. ဒီးအပၢ်တဲအီၤ နမ့ၢ်လဲၤမံဒီးနဖုဒီး ဖဲကွၢ်လၢနၤလီၤ, ကွၢ်လၢနကမံ, နတံၤဒိၣ်မး နတံၤဒိၣ်ဒီး မၢလဲၤမံဒီးနဖုလၢန့ၣ်ယဲၢ်ဒီး ဘၣ်မၢဒီးတံၤဒိၣ်တဂၤ တဲဝဲတံၤဒိၣ်ဟဲအိၣ်ကိးဂၤဘျီဘျီဒီး ဘျီန့ၣ် အီၣ်မ့ၤအီထံဝံၤဘျီဒီး မုၢ်ဟါ မုၢ်ဟါလီၤဒီး အပၢ်စီၤပၤက့ၤထီၣ်ဝဲဒၣ်လၢအလီၢ်န့ၣ်နီၤ. က့ၤထီၣ်လၢအလီၢ်လီၤဒီးတၢ် ဝဲကတဲဝဲဒၣ်တၢ်လံၤဧၢ လဲၤမံဒီးဖုက့ၤ, ဖိခွါဒိၣ်လဲၤမံဒီးဖုက့ၤ, ဘျီအဖိခွါဒိၣ်လဲၤမံဝဲဒၣ်ဒီး အပၢ်န့ၣ်နီၤ, လဲၤမံဒီးအပၢ်လီၤဒီး ကိးထီၣ်ဒီးအလံၤခံဂၤ ဘျီန့ၣ်လဲၤမံဝဲဒၣ်လၢန့ၣ်န့ၣ်နီၤ. မံ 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 ပမ့ၢ်တဲဒီးလၢအဖုၣ်န့ၣ် မုၢ်ဟါမုၢ်ဝါနီၤ, မုၢ်ဟါမုၢ်ဝါလီၤဒီး တၢ်အဝဲန့ၣ် ဟိးထီၣ်တ့ၤအီၣ်ဟိးထီၣ်ဖီနၤ, ဘၣ်ဃးလၢကၠီဖီၣ်ဃဲန့ၣ် ဟိးထီၣ်တ့ၤအီၣ်ဟိးထီၣ်ဖီနၤ, ကနၣ်ဝဲအမါမ့ၢ်တဟိးထီၣ်လီၤဒီး ဝဲဟိးထီၣ်လီၤ. တမၢန့ၢ်ဆူၣ်တမၢန့ၢ်လၢာ်ဝဲဒၣ်အမါနီတခဲနီတခီဘၣ်နီၤ. တဘျီန့ၣ်တၢ် ဝဲဟးထီၣ်တ့အီၣ်ဖီဝံၤလံ, အဝံၤလီၤလၢဝဲက့ၤကိးဝဲဒၣ်အမါန့ၣ်, က့ၤကိးဝဲဒၣ်အမါန့ၣ် ကစုဒုးဖိလီၤတဲတမ့ၢ်ဘၣ်, ပှၤမုၣ်ပှၢ်ဟးထီၣ်ဃီ, လဲၤကိးနကၠီဒိၣ်န့ၣ်, ဒီးဖိခွါ, ဒီးနပျဲၢ်နဘီၣ်နၤန့ၣ် တဲဒၣ်မါအီၣ်မ့ၤအီထံအီၤ နကးဝဲပၢ်န့ၣ်, ကးပၢ်န့ၣ် မါခးအီၣ်မ့ၤဒီးပှၤယဲၢ်, မ့ၢ်အီၣ်မ့ၤဒီးပှၤဃီဒီး, ဒီးဟးက့ၤအီၣ်ဘၣ်သကိးဒီးအီၣ်အါဂၤတဝံၤဝဲန့ၣ် တဲဝဲ ဒီးအမါတဲအီၤ ဘၣ်ခိၣ်ဘၣ် ပၢ်ကလဲၤကးတၢ်ဝဲ, ဘျီန့ၣ်အမါန့ၣ်လဲၤကးဝဲ, ဘျီန့ၣ်တဲဝဲဒၣ်အမါန့ၣ် လဲၤကိးက့ၤထၢၣ်က့ၤ နကၠီမတၤမး ဒီးဖိခွါမတၤ, ဒီး ပၢ်မတၤမး မ့ၢ်ဟးကအီၣ်မ့ၤလၢဒံးဧါ, မ့ၢ်ဟးအီၣ်မ့ၤလၢဒီး ဟးကအီၣ်ဘၣ်ဘျီဒီး မၤဘၣ်ဘၣ် ကကလဲၤကၠီန့ၢ်အီၤ ဒီးတၢ်တဂီၤညါဒီး မ့ၢ်နကၠီဒိၣ်န့ၣ် မ့ၢ်ကက့ၤဧါ, အီၣ်မ့ၤအီထံမ့ၢ်ဝံၤလီၤန့ၣ် မ့ၢ်ကက့ၤဧါ တညါဘၣ်, ဒီးကွၢ်ကွၢ်လၢကစၢ်လီၤ မ့ၢ်မိၣ်သးက့ၤဝဲခီဒီးက့ၤ တမ့ၢ်လၢပဝဲက့ၤဝီလဲၤအီၤဘၣ် တဲဝဲ. ဘျီန့ၣ်ဒီး အမါတဲအီၤ မ့ၢ်ကၠီန့ၣ်ဒီးကၠီန့ၣ်ယါ, ဘျီညါလဲၤကိးက့ၤထၢၣ်ဝဲဒၣ်အဖိခွါဒီးအပျဲၢ်, ဒီးအပျဲၢ်တဂၤခံဂၤလၢ အဝဲလဲၤတဲဝဲဒၣ်အဖိခွါန့ၣ် တလဲၤကးနဖုန့ၣ် မ့ၢ်ဟးကအီၣ်တကိးမ့ၤဒီးပှၤဒံးဧါ, တၢ်တဂီၤညါခဲအံၤ မ့ၢ်ဟးအီၣ်တကိးမ့ၤဒီးပှၤဒုဒီး ဟးကအီၣ် မ့ၢ်ဟးအီၣ်မ့ၤမုာ်ဘၣ်ခီဒီး ပကလဲၤကၠီန့ၢ်အီၤ. ပှၤတၢ်တဂီၤန့ၣ်တၢ် အပၢ်တဲဝဲဒၣ်အလံၤန့ၣ်နီၤ, တၢ်တဲဝဲဒၣ်တၢ်လံၤဧၢ တၢ်တဂီၤညါအံၤ ဖုက့ၤအီၣ်လၢမ့ၤလၢန့ၣ်ဘၣ်မုာ်လဲၣ်, ဟဲအီၣ်မ့ၤဒီးဖုလၢအံၤ ဒီးအလံၤတဲအီၤ မ့ၢ်ကၠီန့ၣ်ဒီးကၠီန့ၣ် ဖုသးကအီၣ်မ့ၤဒီးနၤလၢအံၤ. တဘျီန့ၣ်တၢ် အဝဲက့ၤတဲဝဲဒၣ်အမိၢ်န့ၣ် တမ့ၢ်ဘၣ် မိၢ်တၢ်တဂီၤညါအံၤ ဖုတဲသးကအီၣ်မ့ၤဘၣ်မုာ်လဲၣ်, မၢလဲၤအီၣ်မ့ၤဒီးအီၤလၢန့ၣ် မၢလဲၤကၠီအီၣ်သးအီၤလၢန့ၣ်. အိၣ်ဒီးအဖုတဲအီၤ မ့ၢ်လဲၤမ့ၢ်မၢနၤကၠီန့ၣ်ဒီးလဲၤကၠီန့ၢ်အီၤန့ၣ်, မိၢ်တဲ ဘျီန့ၣ်တၢ် အလံၤခံဂၤဒီး အကၠီဒိၣ်တဂၤ ကၠီထီၣ်ဝဲဒၣ်မ့ၤန့ၣ် လဲၤအီၣ်ဝဲဒၣ်ဒီး အဖိခွါဒီးလဲၤအီၣ်ဝဲဒၣ်ဒီးအဖုန့ၣ်နီၤ, ကၠီဒိၣ်ခွါဒီးလဲၤအီၣ်ဝဲဒၣ်ဒီးအပၢ်န့ၣ်နီၤ. တၢ်လဲၤအီၣ်ဝဲဒၣ်န့ၣ် ဒ်သိးဒီး ဘၣ်ဃးလၢ ဖိၣ်ဃဲကၠီပှၢ်ဖိခီဒု အီၣ်ဝဲဒၣ်မ့ၤဒီးအမါဒီး အပျဲၢ်ထီၣ်မူခံဂၤဒီး အပျဲၢ်မိၤဆိတဂၤန့ၣ်နီၤ. အီၣ်ဝဲဒၣ်မ့ၤသၢဂၤလွံၢ်ဂၤန့ၣ်နီၤ, အီၣ်ပၢၢ်တုၤဝဲဒၣ်လၢဝံၤန့ၣ်, အဝံၤအီၣ်တဲာ်လီၤဒ်တၢ် အီၣ်က့ၤတဘျုး အီၣ်က့ၤသ့ၣ်ဖဲနၤ တအီၣ်လၢမီၢ်ဘၣ်, တညါက့ၤအီၣ်က့ၤလၢတဘျုးဃီနီၤ. တၢ်ဒ်သိးတသူၣ်အီၣ်ဝဲဒၣ်ဒီးသဲးကျိးဒီးမီၢ်ကျိးန့ၣ် ပှၤဘျီညါခဲန့ၣ်တၢ် အကၠီဒိၣ်န့ၣ် အီၣ်မ့ၤအီထံဝံၤဘျီဒု ဟးက့ၤနီၤ. ဟးက့ၤလီၤဒုတၢ် အဝဲစံးဝဲဒၣ်အကၠီဒိၣ်န့ၣ် အကၠီဒိၣ်န့ၣ်ကက့ၤ လၢမိၢ်အိၣ်ဧါ တၢ်တဂီၤညါခဲဒီး နမ့ၢ်က့ၤဒီးက့ၤ တမ့ၢ်လၢပဝဲက့ၤဝီလဲၤနၤဘၣ်. နမ့ၢ်က့ၤဃီဒီးတၢ် က့ၤဝံအီၣ်ကၠီဒီး တၢ်ညၣ်ဃ့အိၣ်န့ၣ် တစဲးဖိတမှဲးဖိ ဘၣ်ဃးဒီးတူၢ်ရ့ၣ်သၣ်မၤအိၣ်သၣ် ဖဲနကက့ၤကၠီန့ၣ် က့ၤကၠီသ့, က့ၤဝံဝဲနဝံန့ၢ်န့ၣ် လၢမ့ၢ်က့ၤဒီးတမ့ၢ်လၢပမၢဆူၣ်မၢကၠီနၤဘၣ်, ဝံဖဲနဝံန့ၢ်ဝံန့ၢ်န့ၣ် နဝံမ့ၢ်အါတလၢဒီး ခဲကီးကဘၣ်ဒိဘၣ်ထံးနၤ. တဲဝဲဒၣ်သးဆိကမိၣ်ဒုးသးကက့ၤညီ တၢ်တဂီၤညါအံၤ ပုၢ်ဒါဧၢ, ဒီးသးမ့ၢ်က့ၤဃီဒုး သးဆိကမိၣ်လၢသးကတဲဘၣ်မိၢ်န့ၣ် မ့ၢ်ဟဲအိၣ်ဒီးပၢ်က့ဧါ, မ့ၢ်ဟဲအိၣ်ဒီးပၢ်ဃီဒုးဒီး ဟဲအိၣ်ဝဲန့ၣ် မ့ၢ်တဟဲအိၣ်ဘၣ်ခီဒုး မ့ၢ်တဟဲအိၣ်ဘၣ် တဲဝဲ. ဒီးနတဲပၠးမိၢ်န့ၣ် အပုၢ်ဒါတဲဝဲ နတဲပၠးမ့ၢ်ဟဲအိၣ်ဒီးပၢ်ကမုာ်ဧါ, ဒီး ဟဲအိၣ်မ့ၢ်မုာ်ဃီဒုးဟဲအိၣ်, မ့ၢ်ဟဲအိၣ်ဒီးသးမ့ၢ်တမုာ်ဘၣ်ခီဒီး မ့ၢ်တမုာ်ဘၣ်န့ၣ် တဲဝဲဒၣ်. တမ့ၢ်လၢသးမၢဆူၣ်မၢကၠီဘၣ်, အိၣ်ဝဲဒၣ်ဒီးခီဒုး သးဝဲဒီးသးအိၣ်ဒီးသးပၢ်အံၤကဲလံ, သးဝဲဒီးအဖိအလံၤဒီးလၢန့ၣ်န့ၣ် အါဒံအါဂၤဒံး, အိၣ်ဒၣ်ဝဲဒီးအဖိအလံၤလၢန့ၣ်န့ၣ် ဒီးတဲဝဲသးကက့ၤတဲပၠးအီၤဒီး ပုၢ်ဒါဘျီညါခဲန့ၣ်တၢ် အပုၢ်န့ၣ် အပျဲၢ်မိၤဆိန့ၣ် ဘ့ထီၣ်န့ၢ်ဝဲဒၣ်အတူၢ်ရ့ၣ်သၣ်မၤအိၣ်သၣ်နီၤ, တခီသၣ် ဃီသၣ်မနုၤ တၢ်သူတၢ်သၣ်ဒုးကိးမံၤဒဲးန့ၣ်နီၤ, အပုၢ်သဒါတဲအီၤန့ၢ်ဒီး တၢ်ညၣ်ဃ့န့ၣ် တတဲဖိနီၤ. ဝံထီၣ်ဝဲဒၣ်လၢဃာ်ပူၤန့ၣ် တဲပှၤ အဝံဘၣ်န့ၢ်လံနီၤ, သုမၤန့ၢ်ပသ့ ယတၢ်သူတၢ်သၣ်ဒ်ဒုး, ကဲအပျဲၢ်မိၤဆိမ့ၢ်ကန့ၣ် က့ၤဝံစၢၤယသု တဘျီန့ၣ် အမ့ၢ်က့ၤက့ၤကွၢ်လီၤ, နပျဲၢ်ထီၣ်မူမး, ဟဲပျဲၢ်ထီၣ်မူ က့ၤဝံ ဘၣ်ဃးလၢတူၢ်ရ့ၣ်သၣ်မၤအိၣ်သၣ်န့ၣ် တဲဝဲပှၤ ဝံထီၣ်ဝဲဒၣ်လၢဃာ်ပူၤန့ၣ် တဂၤတဃာ် တဂၤတဃာ်န့ၣ် သၢဂၤန့ၣ်က့ၤဝဲဒၣ်သၢဂၤလွံၢ်ဂၤန့ၣ်နီၤ. ဘျီညါခဲန့ၣ် က့ၤက့ၤတုၤလီၤဘျီဒုးတၢ် အတဲဝဲဒၣ်မိၢ်ဧၢ, ပုၢ်သ့ၣ်ဧၢ, ဟဲက့ၤဝံန့ၢ်သုတၢ်အီၣ်သုတၢ်အီလံ, သုလဲၤဝံအီၣ်နမုာ် သုလဲၤကၠီနမုာ်, ပှၤသူၣ်လီၤပှၤဖျးလီၤဝံၤလံ အိၣ်က့ၤလၢသုဘၣ်လဲၤဘ့အီၤလီၤ, သုလဲၤနမုာ်အီၤ ဘၣ်က့ၤဝံန့ၢ်သုဒံး, ပှၤဝံန့ၢ်သုတကဲလၢၤဘၣ် လၢခံကဝံလီၢ်ခံကတၢၢ်တဘျီအံၤလီၤ. ယကစၢ်မ့ၢ်မိၣ်သးအီၣ် ယကလဲၤအီၣ်လီၤ. ပှၢ်အပုၢ်ပိာ်ခွါခံဂၤဒီး အပုၢ်ပိာ်မုၣ်ခံဂၤန့ၣ် တၢ်တဲအီၤ, တမ့ၢ်ဘၣ် သုဟဲကဝံမၤတူၢ်ရ့ၣ်သၣ် မၤအိၣ်သၣ်တခီသၣ် ပနွဲၣ်သၣ်တၢ်ဘၢဘၢ, မၤအိၣ်ညီဖးအါဘၣ်ဂီၢ်ညါက့ၤဧါ, မ့ၢ်သုပှ့ၤအီၣ်ဃီဧါ ပှ့ၤအီၣ်ညါလဲၣ်, အကၠီပှၢ်ကိးတဲအီၤ ကၠီဒိၣ်တဲအီၤန့ၣ်, တပှ့ၤအီၣ်ဘၣ်, လူၤနီၢ်သဒါတၢ်လီၢ်န့ၣ် တဲဒၣ်, ယပျဲၢ်မုၣ်ဆိ အပျဲၢ်ထီၣ်မူကျဲ သူၣ်လီၤဝဲဒၣ်, တူၢ်ရ့ၣ်ပနွဲၣ်တခီ တၢ်အီၣ်တၢ်အီတၢ်သူတၢ်သၣ်န့ၣ် အိၣ်ဝဲကိးမံၤဒဲး တဲဝဲဒၣ်သၣ်ချုးလီၢ်ခံ, ဒီး ဘၣ်ဃးဒီးလၢတဘျုးအမိၣ်သးအီၣ်အိၣ် တဲဝဲသဲးသၣ်အိၣ်ဒီဒူၣ် တဘျုးအိၣ်ဒီဒူၣ် တၢ်အီၣ်တၢ်အီန့ၣ်အိၣ်လၢ တဲဝဲဖဲနဂီၢ်ဘၣ်သးန့ၣ် ပှၢ်ကွၢ်န့ၣ် လဲၤတဘျီဘျီတဟဲက့ၤကးခီ, လဲၤတဘျီဘျီတဟဲက့ၤကးခီလီၤ ဝဲတဲဝဲဒၣ်ကၠီဝဲကိးန့ၣ်လီၤ. အကၠီဝဲကိးတဲအီၤ မ့ၢ်ကးခီဒီးကးခီ, ပှၢ်အပျဲၢ်မုၣ်ဆိဒီးအပျဲၢ်ထီၣ်မူအီၤဒီး က့ၤဝံဆှၢဝဲဒၣ်အိၣ်တဖျၢၣ်ဖိလီၤဒီး ပှၢ်အိၣ်ဝဲဒၣ်မုာ်ဘၣ် တဲဝဲ, တမ့ၢ်ဘၣ် စီၤပၤဖိခွါဧၢ သးကက့ၤလီၤ တဲဝဲ, သးမိၣ်သးက့ၤလံ သးအိၣ်နၤတမုာ်ဘၣ်, ပှၢ်တၢ်တထုးတၢ်တထိဘၣ်သးတၢ်ဒုးလၢကွ့ၢ်ဂီၢ်ဝ့ၢ်ပူၤယါအံၤ, တၢ်သးအိၣ်လၢကစၢၢ်ကနၢန့ၣ် တၢ်အဘၣ်သးမုာ်မးဒီး ထိၣ်ဖိလံၣ်ဖိပှ့ၤကီးန့ၣ် တၢ်တယုၢ်တယုၢ်လီၤ တဲဝဲ. ဒ်သိးဒီးစီၤပၤဖိမုၣ် စီၤပၤဖိခွါ ဒိၣ်န့ၣ်ခီန့ၣ် တဲဝဲတၢ် ပှၤကညီအိၣ်လၢကစၢၢ်ကနၢ ပှၤကစၢၢ်ကနၢဒီးအိၣ်ဝဲမုာ်လၢကစၢၢ်ကနၢန့ၣ် တဲဝဲ, ပှၤကညီလၢတကျိးတကျးန့ၣ် အိၣ်ဝဲလၢကစၢၢ်န့ၣ် တဲဝဲ. အကၠီဝဲကိး အကၠီဝဲကိးန့ၣ်တဲအီၤ, တၢ်လၢတၢ်တဲန့ၣ် တဘၣ်တဲတၢ်ကါန့ၣ်ဘၣ်, ပှၤကညီန့ၣ် တဘၣ်လိၣ်တဲလၢအတကျိးဘၣ် အတကျးဘၣ်တဂ့ၤ. တခီတဘျီန့ၣ် ပှၤကညီန့ၣ် နထံၣ်လၢအဖှီၣ်မ့ၢ်ဂ့ၤ အနးမ့ၢ်ဂ့ၤန့ၣ် အကျိးတမျိုးမျိုးန့ၣ် အတကျိးဘၣ်န့ၣ် အတကျိးဘၣ်လၢတကၢ်န့ၣ် နဆၢသးသ့ တမျိုးမျိုးလၢအကျိးကျးန့ၣ်သ့ နထံၣ်န့ၣ်လၢအတကျိးဘၣ် နဘၣ်ကွၢ်လီၤဖဲနကစၢ်န့ၣ်, နကဲလၢစီၤပၤဖိမုၣ်စီၤပၤဖိခွါနကဲန့ၣ် တခီတဘျီနဖီမ့ၤမးနမုာ်ဘၣ်, နအီၣ်လုၢ်ထံမးနမုာ်ဘၣ်, နဆှုၣ်တၢ်မးနမုာ်ဘၣ်, နမၢန့ၣ်နပျဲဆှုၣ်ဒံး, တၢ်န့ၣ်ပှၤကျိးတၢ်နကိးဝဲဒၣ်, အကၠီဝဲကိးဆိဒ်သိးန့ၣ် ပှၤဘၢတပြးကိးဂၤဒဲးလီၤနၤ ဘျီန့ၣ်တၢ် အက့ၤကၠီဝဲကိး ပာ်လီၤတၢ်သူတၢ်သၣ်လီၤဒီးတၢ် နၤဂုၤအီၣ်ယၤဂုၤအီၣ်န့ၣ် နတအီၣ်ဘၣ်ကီးကြီအံၤဘၣ်ဘၣ်ဒီးနီၤ, တၢ်အမိၢ်ဂီၤဒုးသးကီၢ်က့ၤ, အမိၢ်ဂီၤဒုးဟဲကီးအီၣ်ဘျီဒုးတၢ် အဖိခွါဝဲကိးန့ၣ်တဲအီၤ, တမ့ၢ်ဘၣ်မိၢ်ဧၢ, တဲဝဲဒၣ်လဲၤဟးကွၢ်လၢပၢ်အိၣ်ယ့ၢ်မး, ပၢ်ဒီးမိၢ်သးထံၣ်နၤယ့ၢ်ဒီး ဒီးနပၢ်ဒီးမိၢ်သးထံၣ်ဘၣ်ဒီး တဟးက့ၤဘၣ်လီၤ တဲဝဲ, အိၣ်မုာ်အိၣ်ယုၢ်ညီလၢကစၢၢ်ခိၣ်က့ၤလိကျါယါန့ၣ်, ပၢလီၤမံလီၤပျီလၢာ်လံ, မ့ၢ်နပၢ်န့ၣ်တဲဝဲဒၣ်, ခါဒုးပှၤမ့ၢ်ထံၣ်အီၤဒုးလၢပှၢ်ဃိပှၢ်ပူၤဒုး ပှၤကတဲလၢစီၤပၤမံၤလၢ်လီၤ တဲဝဲဒၣ်, စီၤပၤကစၢၢ် မ့မ့ၢ်ဘၣ်ဒီးစီၤပၤကစၢၢ် စီၤပၤပှၢ်ကျါ ပှၤကကိးယါနီၤနီၤ, ပှၤတကိးလၢစီၤပၤလၢဝ့ၢ်ပူၤလၢၤဘၣ်, နီၢ်နီၢ်ပှၤတကိးလၢနီၢ်ဆိလၢစီၤပၤလၢၤဘၣ် ပှၤတဲဝဲ မိၢ်န့ၣ်တဲဝဲဒၣ် နတထံၣ်နတသ့ဘၣ်န့ၣ် နတဲကြီတၢ်လီၤ. တနၢ်မ့ၢ်က့န့ၣ် ယသးအုးလၢ နမ့ၢ်လဲၤထံၣ်ဘၣ်ဖုးနဖိသဒါန့ၣ်လၢ နဟးက့ၤ လၢနတၢ်လီၢ်လၢနတၢ်ကျဲတမုာ်ဘၣ်မိၢ်, အလၢ်အလၢ် တဲဝဲ, ကစၢၢ်ကနၢဒီးသးဝဲဒီးသးအိၣ်တမုာ်ဘၣ်ဃးလဲၣ် တဲဝဲ, သးအိၣ်မုာ် လၢဝ့ၢ်ခိၣ်ဝ့ၢ်ပူၤ, တၢ်တထြုးတၢ်တထြိတၢ် ကနၣ်လၢန့ၣ်လိၣ်မုာ် လၢန့ၣ်လိၣ်မုာ် တလဲၤလၢကစၢၢ်ကနၢ တနီၣ်ဟူတၢ်သီၣ် တနီၣ်ဟူတၢ်သဲန့ၣ် နဟူဝဲထိၣ်ကီးလံၣ်ကီးန့ၣ် အတယုၢ်တညိကိၣ်ယၤလဲၣ် တဲဝဲနကနၣ် ဘျီညါခဲန့ၣ်တၢ် အဖိခွါန့ၣ်တတဲဃုာ်လၢၤဘၣ်, ဖိခွါတဲဃုာ်အလီၢ်ဒ်တၢ် ဖိခွါက့ၤဆှၢလီၤခိၣ်က့ၤ ပာ်ထီၣ်ဝဲလၢတၢ်ဒိးတၢ်လၣ်တၢ်တူတၢ်သၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ဒီးတၢ်ညၣ်ဃ့မတၤညၣ်ဃ့န့ၣ်နီၤ, တၢ်ပမ့ၢ်တဲလၢဖုၣ်န့ၣ်အိၣ်ဝဲဒီးတသီခံသီန့ၣ် ဝဲတဲဒီးမိၢ်လံနီၤ, ကဲမိၢ်ပလဲၤဟးဒီးလၢ ပၢ်အိၣ်ယၤ, တဲလဲၤဟးဝဲလၢနဖိဒါအိၣ်ယမး လၢပၢ်အိၣ်ယမး, လဲၤတခီတဘျီဒီး နလဲၤမ့ၢ်တမုာ်ဘၣ်ဃးန့ၣ် လဲၤဘၣ်တဘျီဘျီ အအံၤန့ၣ်ဖဲတခီတဘျီမး တလဲၤနီတဘျီဘၣ်, ပှၤမ့ၢ်တဲနၤလၢနသူၣ်က့ၣ်နသးကါနဖိန့ၣ် နကနၣ်ကမၢဧါ, ကနၣ်ကမၢဝဲလဲၣ် တဲကမ့ၢ်တဲအီၤယါန့ၣ်, အအံၤန့ၣ်တဲဝဲဒၣ်, နလဲၤဖုးဝဲနီတဘျီ, နမ့ၢ်လဲၤဖုးနီတဘျီန့ၣ် ဒီးပှၤလၢပှၤမ့ၢ်ထံၣ်ယဲလၢအဃၣ်ဃိဃၣ်ဃၢၤသ့ၣ်, ပှၤသူၣ်မုာ်ပှၤသးမုာ်လီၤ. အအဲၣ်ဒံးအဖိဒံးမး နာ်က့ဒုး, အဖိသဒါနၤအဲၣ်ဝဲဒံးမး တဲဝဲလၢအကၠိဝံၤဝဲနာ်က့ဒီး အဲၣ်ဝဲဒံးမး ဖျီဝဲကနၤဒံးမး, ဝဲန့ၣ်ကမ့ၢ်ထံၣ်လၢ ပၢ်ဃီဒုဒီး ပၢ်စီၤပၤဃီဒု ပှၤ အဝဲန့ၣ်လၢအခီၣ်ထံးခါဒီး အခွ့တ့ၢ်လီၤသံအဖိမီၤ ပှၤမၤသံအဖိဘျီညါခဲဒု အဲၣ်လီၤကစူၢ်အဲၣ်လီၤကစဲးက့ၤဝဲ, က့ၤလၢအဝ့ၢ်မးတမုာ်လၢၤဘၣ်, က့ၤလၢအဖိအလံၤလၢအဂၤမးတအိၣ်တမုာ်လၢၤဘၣ် တဲဝဲဒၣ်. အဝဲဟဲအိၣ်ဝဲဒီးအဖိသဒါန့ၣ်လီၤ. အန့ၣ်ပှၤကအီၣ်စံာ်အီၣ်မတြၢအီၤဒံး တဲဝဲဒၣ်. မ့ၢ်နၤန့ၣ်ပှၤဒုၣ်လွဲၢ်နၤတပှၢ်လီၤ တဲမ့ၢ်နမၤသးပိၢ်သးကါအံၤန့ၣ် ပှၤမိၢ်ဃီဒီး ဝဲတဲအမိၢ်လၢမၤသးဆဲးခွဲးခွဲး ဆဲးခွဲးခွဲးန့ၣ် အမိၢ်ကနၣ်တမုာ်ဒီး, အမိၢ်တဲ မ့ၢ်ကန့ၣ် ယကလဲၤထီၣ်ဝဲတထံၣ်, ပှၤ ယကနၣ်နဆဲးခွဲးဒၣ် ယတကနၣ်တကဲကနၣ်တကီလၢၤဘၣ်. ပှၤကညီနၤတဂၤအံၤ နဆဲးခွဲးဒၣ်အီၤဒီးမုာ်ဒီး နတဲဆဲးဒၣ်မုာ်, နတဲနံၤဒၣ်အီၤဒီးမုာ်, ယမ့ၢ်သးပှၢ်တၢ်သး နတဲနံၤတဲအ့ဒီး ယဘၣ်နံၤထီၣ်ဒီး ယမ့ၢ်နံၤနံၤ ယမ့ၢ်နံၤဒီး ဒီးနတဲဆဲးခွဲးဒီးယၤဒီး ယသးပှံၤအီၤဒီး တဲဝဲ, လၢဂီၤသးန့ၣ် ယကလဲၤတထံၣ်ဧဲ တဲဝဲ, နမၢမၢယၤဒီးမး ဘၣ်မဘၣ်ယမနုၤလဲၣ်. ဘျီန့ၣ်တၢ် အိၣ်ဝဲဒၣ်အိၣ်တုၤလၢမုၢ်ဟါဒီး အိၣ်တုၤလၢမုၢ်ဟါလီၤဒီးတုၤဒီးဝဲဒၣ်လၢမုၢ်ဝါဒီးန့ၣ်နီၤ, တုၤဝဲဒၣ်လၢမုၢ်ဝါလီၤဒုးတၢ် တဲဝဲဒၣ် ဖိခွါဝဲၢ်ကိတဂီၤညါဒုးသးကလဲၤလီၤ. ကဲနလဲၤယၤ, မိၢ်သးကလဲၤဆှၢနၤဒၣ်ဝဲ တဲဝဲဒၣ်. ဘျီညါခဲန့ၣ်တၢ် ပှၤပျဲလီၤတၢ်ဃ့ဒီးအမိၢ်န့ၣ်လဲၤဝဲဒၣ်န့ၣ်နီၤ, တဲဝဲဒၣ်လဲၤလၢကျဲန့ၣ် တကုာ်ဖးဖီၣ်န့ၣ် ဝဲတိၢ်နီၣ်ဝဲဒၣ်ပှၤလဲၤလီၤတဒူၣ်အံၤနီၤ, ပှၤလဲၤဝံဝဲဒီးတဲဒီးဃးနၤန့ၣ်တၢ် ဒ်သိးဒီးမုၢ်ဂၤစီၤပၤန့ၣ်နီၤ တဲဝဲဒၣ်ဝဲ ဖိဒိၣ်မုၣ်ဖိဒိၣ်ခွါမး သုကလဲၤသုကက့ၤဖဲလဲၣ်. ဒီးပကလဲၤပှ့ၤအီၣ်တူၢ်ရ့ၣ်သၣ်မၤအူသၣ်အံၤ တခီသၣ်ပနွဲၣ်သၣ်တကွံသၣ်ဃီသၣ်ဒီး တဲဝဲ, ဒီးမုၢ်ဂၤစီၤပၤကးအီၤန့ၣ် ဒီးတကွံသၣ်ဃီသၣ်န့ၣ် လဲၤလၢပှၢ်ပူၤဒီး ကွံသၣ်ဃီသၣ် တူၢ်ရ့ၣ်ပနွဲၣ်ကအိၣ်ဧါန့ၣ် ဖိဒိၣ်ကၢ်လံ လၢ စီၤပၤဖိမုၣ်သဒါ ဒီးခီၣ်ထံးန့ၣ် တဲဝဲဘၣ်ဃးလၢ တခီပနွဲၣ်တူၢ်ရ့ၣ်တၢ်အီၣ်တၢ်အီန့ၣ် အိၣ်ကိးမံၤဒဲးတၢ်ဒိးတၢ်လၣ်န့ၣ် တဲဝဲ, ဖဲနကီၢ်ဘၣ်သးလၢဃုာ်ဒီးတဘျုးသဲးသၣ်န့ၣ် တဲဝဲ. မုၢ်ဂၤစီၤပၤကနၣ်အီၤဒီး တကးမုာ်လီၤ ဂၤဒူၣ်န့ၣ် တအိၣ်ထီၣ်ကွၢ်ကးကီလဲၤလဲၤလီၤဒီး တဂၤဂၤဒီးသီၣ်လီၤကန့ၣ် အဖိဒီးသီၣ်လီၤကန့ၣ် တဘၢထီၣ်ကးလၢၤဘၣ် အိၣ်ဂ့ၤဃဲလဲၣ်. မုၢ်ဂၤစီၤပၤန့ၣ်အိၣ်ဂ့ၤဃဲ ပျၢ်ထီၣ်ဝဲဒၣ်ပှၤခံန့ၣ် ပှၤတၢ်ပှၤလၢဝဲဂၤတဲ ဝဲကဝံဝဲဒၣ်ပှဲၤန့ၣ်ပှဲၤန့ၣ်, လဲၤဝံဘျီလၢဂၤက့ၤဆါပှဲၤန့ၣ်ပှဲၤန့ၣ်နီၤ, တနီၤနီၤတၢ် သးကမၤဒီးထီၣ်ဒၣ် တနီၤနီၤပှ့ၤထီၣ်, အတဲတၢ် စီၤပၤဖိမုၣ်သဒါန့ၣ် အထီၣ်တကျါန့ၣ်ဂ့ၤမးနၤ ကပျိဂ့ၤမးနၤ, ဒီးအဆီကျါန့ၣ်နၤ ဆီတဖှံမျိၤအိၣ်အံၤနၤ, တနီၤနီၤတဲယၤနီၤ, ပှၤယလိၣ်ဘၣ်လၢဆီတဖှံမျိၤန့ၣ်နၤ ဘၣ်ဂၤတဲ တၢ်ကပှ့ၤဆီတဖှံ ဘၣ်ဂၤဒီးတဲကပှ့ၤလၢဆီကအဲၣ်, ဘၣ်ဒီးစီၤပၤဖိမုၣ်သဒါန့ၣ် ဘုၣ်ဆီဒီးဘုၣ်ကိးမံၤနီၤနီၤ ဆီတဖှံမျိၤအိၣ် ဆီကအဲၣ်အီၤတအိၣ်နီၤ, ပှၤဒ်သိးဒီးပှၤလဲၤပှ့ၤတၢ်ကျါန့ၣ် တဲပှ့ၤညီကူကူလၢလၢအံၤလီၤနၤ ဘျီန့ၣ်တၢ် ပှၤလဲၤတုၤလီၤဒီး ပှၤလဲၤကးဝဲဖိဒိၣ်မုၣ်ဧၢ, မ့ၢ်နထိၣ်နဆီအိၣ်ဒံးယၤ, နထီၣ်မနၤအံၤ အိၣ်ဝဲဒီး မုၢ်ဂၤ, မုၢ်ဂၤသ့ၣ် မုၢ်သ့ၣ်တခွါသ့ၣ်အိၣ်ဝဲဒီး လဲၤကွၢ်န့ၣ်ဒီး ဘၣ်ဃးလၢထီၣ်လၢဆီ ဖဲသုကွၢ်ဂ့ၤန့ၣ် ဖီၣ်န့ၢ် မ့ၢ်ဘၣ်ဃးလၢသုဖီၣ်န့ၢ်မ့ၢ်ဝံၤဘျီန့ၣ် အက့ၤကဲဒီးကဲန့ၣ် နကဆါန့ၢ်ဒၣ်ဝဲသုဘၣ်ကိၢ်ဘၣ်. တဘျီန့ၣ် မုၢ်ဂၤစီၤပၤဒီးလဲၤတုၤဝဲလၢပှၤလီၢ်ခံန့ၣ် ဒ်သိးဒီးဝဲသးပှၢ်ကဲးပှၤ ပှၤညါဘီၣ်ပှၤလဲၤတုၤချ့ ဝဲလဲၤလဲၤတုၤဝဲဒၣ်လၢ တခီကျိာ်ပနွဲၣ်ကျိာ်ကတီၢ်န့ၣ်နီၤ ကနုာ်လီၤတခီကျိာ်ပနွဲၣ်ကျိာ်အကျိာ်ပူၤလီၤနီၤ. ပအိၣ်ဝဲကွၢ်ကီးတခီသၣ်ပနွဲၣ်သၣ်ထူရ့ၣ်သၣ်နၢမူက့ၢ်ခိၣ်မးလဲၣ်. ပအိၣ်ဒီးအီၣ်ဒီးအီမးတကွံသၣ်ဒီးမံဒီဒူၣ်နီၤသူၣ်ခံ ပအိၣ်ဝဲကွၢ်တဂၤလဲၣ်ကျိာ်တဘ့ၣ်ဖိခွါ ဒီးယတဲနၤနဖိမုၣ်သဒါအကျိာ် ဘၣ်ဃးလၢနပျဲၢ်ထီၣ်မူဒီးပျဲၢ်မူဆိန့ၣ် ဟဲက့ၤသူၣ်လီၤတပျၢၢ်ဝဲသးတဒူၣ်န့ၣ် ဘၣ်ဃးလၢတခီပနွဲၣ်ထူရ့ၣ်မၤအိၣ်န့ၣ် အိၣ်ကိးမံၤဒဲးသၣ်ဝဲညါန့ၣ် ချုးလီၤလီၤတဲ ကျိဒီးနအီၣ်ပ့ၢ်ပှၤဟဲပှ့ၤဝဲညါန့ၣ် ကိးမုၢ်နံၤကလီၤတဲဝဲ. ကိးမုၢ်နံၤအီၤနာ်က့န့ၣ် တနံၤတဘၣ်နံၤနံၤန့ၣ် ပှၤကညီတဟဲဘၣ်တဲ ဘၣ်နံၤနံၤန့ၣ် ဟဲတဒူၣ်ခံဒူၣ် ဘၣ်လိၤလီၤန့ၣ် ဒီနွံန့ၣ် တပၢၢ်ထီၣ်က့ဘၣ်တဲ ဘၣ်နံၤနံၤန့ၣ် ဟဲခံဒူၣ်သၢဒူၣ် ပှၤတဘျီန့ၣ်တၢ် ပှၤလဲၤဃီဒီးပှၤဆီန့ၢ်ပှၤရုၢ်န့ၢ်လၢပှၤကွၢ်ဂ့ၤန့ၣ်နီၤ, ထီၣ်ဃီဒီးပှၤရုၢ်န့ၢ်ပှၤကွၢ်ဂ့ၤန့ၣ် ဘၣ်ဃးဒီးလၢ ထူရ့ၣ်သၣ်မၤအိၣ်သၣ်တကွံသၣ်ဃီသၣ်ကျါန့ၣ် ပှၤကစၢ်ရုၢ်န့ၢ်ဝဲလၢပှၤကစၢ်ကွၢ်ဂ့ၤလီၤနီၤ. သး ပှၤကစၢ်ကွၢ်ဂ့ၤဘျီဒီး အဝဲနီၢ်သဒါန့ၣ် ကိးဝဲဒၣ်အဖှ့ထဲန့ၣ် ထဲန့ၣ် ထဲန့ၣ် ထဲန့ၣ်လီၤဒီးတၢ် ပှၤလီၤလီၤဝဲဒၣ်အစ့န့ၣ်နီၤ. တုၤမ့ၢ်လၢပှၤလီၤလီၤအစ့ဘျီဒီးတၢ် မုၢ်ဂၤဖါတံၢ်ဒီးသုဟဲပှ့ၤဝဲတၢ်ဒီး ခီအီၣ်မ့ၤခီအီၣ်ထံဒီးပှၤမး တဲဝဲဒၣ် အအံၤဘၣ်ဃးလၢတၢ်သူတၢ်သၣ်မး တူရ့မၤအိၣ်မးအီၣ်မး တဲဝဲ တူရ့မၤအိၣ်ဒီး ဖဲသုအီၣ်ဘၣ်သးန့ၣ် အီၣ်ဘၣ်သးဖဲလဲၣ်မးလဲၣ်. တၢ်ပှၤကညီလၢအီၣ်တူရ့သၣ်ဝံၣ်ဒီးကိးလီၤအီၣ်တူရ့သၣ် ဒီးပှၤကညီလၢအီၣ်မၤအိၣ်သၣ်ဝံၣ်ဒီးကိးလီၤအီၣ်မၤအိၣ်သၣ်နီၤ. ပှၤကညီလၢအီၣ်ဃီသၣ်ဝံၣ်ဒီးကိးလီၤအီၣ်ဃီသၣ် ပှၤကညီလၢအီၣ်တကွံသၣ်မံဝံၣ်ဒီးအီၣ်တကွံသၣ်မံလီၤ တဲဝဲ. ပှၤထိ ပှၤအီၣ်အီၣ်န့ၣ် အီၣ်မ့ၤတကဲလၢၤဝဲနီၤ အီၣ်မ့ၤတကဲလီၤဒီးတၢ် ပှၤတဲဖိဒိၣ်မုၣ် အီၣ်တမံၤဒုးအီၣ်တကဲလၢၤဘၣ် တဲအီၣ်ထိတၢ်သူတၢ်သၣ်ကျါအံၤဖၢကးလံ. တၢ်ဘျုးဖးဒိၣ်လီၤ ဖိဒိၣ်မုၣ်ဖိဒိၣ်ခွါဧၢ တဲဝဲဒၣ်ဒီး ဆူမဲာ်ညါမၤသ့အီၣ်မၤထီၣ်ထီ ဒီးအိၣ်ဃူအိၣ်ဖိး ဒီးပုၢ်ဒီဝဲၢ် ဒီးမိၢ်ဒီးပၢ် အိၣ်ဖှိၣ်ရိ ဒီးနကစံးဘျုးစံးဖှိၣ်လီၤဒီး ပှၤဟးက့ၤဒီးဝဲဒၣ်န့ၣ်နီၤ ပှၤဟးက့ၤလီၤဒီးတၢ် ပမ့ၢ်ဘၣ်တဲဒီးမုၢ်ဂၤစီၤပၤန့ၣ် အဝဲလဲၤတကုာ်ကုာ်ဒီးအဝဲကွၢ် လဲၤတကုာ်ကုာ်ဒီးအဝဲကွၢ်န့ၣ် လိၤလိၤကတုၤလၢအဖိမုၣ်ဒၢးန့ၣ်နီၤ. ပှၢ်ဒီးအကၢ်နီၢ်သးပှၢ်ထီၣ်ကန့ၣ် ဘၣ်ဒီးဟးသ့ၣ်ခီၣ်ဘှံးစုဘှံးနီၤ. ပှၢ်လဲၤလဲၤလဲၤတုၤအီၤလၢ အဖိမုၣ်ဟံၣ်ခီၣ်ထံးန့ၣ် ကွၢ်ထီၣ်ဝဲဒၣ် ဖိခွါဝဲၢ်ကိး နပုၢ်သဒါန့ၣ် အဒၢးတၢ်ဖျၢၣ်ယၤ, အပုၢ်သဒါဒီးဒၢးတၢ်ဖျၢၣ်အံၤ, နပုၢ်ဒါဒၢးလၢဒီးဒၢးဝၣ်တၢ်လီၤဒီး ဒၢးဝၣ်ဒီးတဲဝဲဒၣ်, ဒီးဒၢးဒီးနမၢမၢမးယဟဲန့ၣ် ဆိကမိၣ်လၢဒၢးဒီးဖးဂ့ၤဖးဝါယၤ, ဂ့ၤဝဲလဲၣ် တဲမိၢ်ဒီးတၢ်ကတ့ဒၢးဝၣ်ဒီးနထံၣ်လၢအဂ့ၤဖဲလဲၣ် ပုၢ်ဒီး ဒၢးဒၢးဝၣ်လီၤနီၤ, မ့ၢ်ဘၣ်ကွၢ်ဒီးလၢအတၢ်လီၢ်တၢ်ကျဲ တူရ့မၤအိၣ်တခီပနွဲၢ်ခီဒီး ကြၢးဘၣ်မးလၢ ဒၢးသ့ၣ်ဘၣ်ဖးဒိၣ်ဒီးတၢးလီၤမုၢ်လီၤလဲမးဒီးတဲဝဲ, တဲဝဲဒၣ်နီၢ်သဒါအဝၤန့ၣ် နဖိမုၣ်သဒါအဝၤန့ၣ် တတ့ဝဲဘၣ်တၢ်လီၤမိၢ်ဧၢ မ့ၢ်တ့ဝဲန့ၣ် တ့ဝဲန့ၣ် တဲဝဲဒၣ်တတ့ဝဲဘၣ်, တနၢ်မ့ၢ်က့န့ၣ် အဝဲအိၣ်ကၢအံၤလီၤ. အဝဲမ့ၢ်မိၣ်သးတ့ဝဲဒၣ်န့ၣ် ဒၢးဒ်သိးလၢ နခူနဝ့ၢ်မးန့ၣ် အတ့ဝဲဒၣ်န့ၣ်ဒ်မိၢ်ဧၢ. အလါ အလါဖိခွါဧၢ တၢ်လၢ ပှၤဖိၣ်ဃဲအိၣ်လၢကစၢၢ်အိၣ်လၢကနၢတချုးမိၢ်တစိၢ်ပၢ် ကတ့ဝဲကန့ၢ်ဒ်လဲၣ်, တ့မ့ၢ်န့ၢ်တဖျၢၣ်န့ၣ် မိၢ်ကတ့န့ၢ်ခံဖျၢၣ်သၢဖျၢၣ်ဒံး တဲဖိခွါ. အလါမိၢ်ဧၢ, မိၢ်နသးပှၢ်လံ တဘၣ်သီၣ်လီၤကန့ၢ်ဘၣ် တဲဝဲ. တၢ်လၢနမၤနဖိမုၣ်သဒါအဝၤန့ၣ် ပှၤကညီတမ့ၢ်ပှၤကလီကလးဘၣ်. နဆိကမိၣ်လၢအမံၤလၢဖိၣ်ဃဲ, ဖိၣ်ဃဲဒုးဖိၣ်ဃဲ တဲဝဲဒၣ်. နထံၣ်လၢအတချုးမိၢ်စိၢ်ပၢ်ဘၣ်. အတၢ်ဂ့ၤတၢ်ဝါတၢ်သူတၢ်ဖိတၢ်သ့တၢ်ဘၣ်န့ၣ်အိၣ်တမံၤ နမ့ၢ်တနာ်ဘၣ်န့ၣ် နလဲၤကွၢ်ဘၣ်လၢအဒၢးမဲာ်ညါန့ၣ် ခဲကီန့ၣ်, အဟါ, နလဲၤကွၢ်မုာ်ဘၣ်တဲဝဲ. ဘျီညါခဲန့ၣ်တၢ် လဲၤတုၤလၢဃီခီၣ်ထံးလီၤဒီး လဲၤကိးဝဲပုၢ်ဒါ, ဟၢ, အပုၢ်ဒါကိးဆၢ, ဘၣ်လီၤ, မိၢ်ဟဲတုၤလံ တဲဝဲဒၣ်, မိၢ်ဟဲထီၣ် ဟဲထီၣ် မိၢ်ဟဲထီၣ်. ဘျီန့ၣ်တၢ် လဲၤမူထီၣ်ဝဲဒၣ်အမိၢ်စုန့ၣ်နီၤ, လဲၤဖိကၠီၣ်ထီၣ်ထံလီၤဒီး, ဖိကၠီၣ်ထီၣ်ထံလီၤဒီးတၢ် အသ့ဃၢၤန့ၢ်ဝဲဒၣ်အမိၢ်စု အမိၢ်ခီၣ်ပျၢ်န့ၢ်ဝဲဒၣ်အမိၢ်မဲာ်မတၤနီၤ. မိၢ်ဟဲတတုၤတၢ်ကိၢ်တၢ်ဂီၤဒီး ပျၢ်ခုၣ်လီၤန့ၢ်ဝဲဒၣ်အမိၢ်မဲာ်ထိးန့ၢ်အမိၢ်စုမိၢ်ခီၣ်မတၤ, မိၢ်မိၢ်နီၢ်နီၢ်နီၤ တၢ်ဘ့ၣ်လီၤန့ၢ်အမိၢ်ဆ့ကၤန့ၣ် ဝံကသုၣ်ဝဲဒၣ်နီၤ. ဝံကသုၣ်ဘျီဒီးတၢ် အတ့န့ၢ်ဝဲဒၣ်လၢ ဒ်သိးလၢတၢ်ပူၤတမံၤနီၤ အမိၢ်ဆ့မိၢ်ကၠီန့ၣ် ကိးထီၣ်ဝဲဒၣ်ဖိခွါ လဲၤဆူန့ၣ် နဖံဆ့ကၤန့ၣ် နဖံဟဲတုၤလံ. ဖံဟဲတုၤလံဧါ မိၢ်. လၢခဲန့ၣ်တၢ် ဟးက့ၤစ့ၣ်လံ ဒီပုၢ်ဝဲၢ်ခံဂၤနီၤ တၢ်ဝဲလဲၤဒ်သိးအဝဲလဲၤအိၣ်လၢအဖုအိၣ်န့ၣ်နီၤ. အဝဲတဲဝဲမိၢ်မိၢ် ဖံဖံဖဲလဲၣ်ဂၤလဲၣ်, တၢ်ဂၤအံၤဧါ. အမိၢ်တဲအီၤ ဖံဖံတၢ်ဂၤအံၤလီၤ. ဘျီတၢ်လဲၤဖီၣ်ဃုာ်ဒီးဝဲဖံန့ၣ်နီၤ, ဖီၣ်ဃုာ်ဒီးဖံလီၤဒီး နၢမူကျ့ကျိဝဲဒၣ်ဖံန့ၣ်, ယဖံဟဲတုၤလၢယအိၣ်လံ ယသးခုညါန့ၣ် တဲဝဲ. ဘျီဒီးအဖံဂီၤဒီးထၢမံၣ်ထၢမၢ်လၢာ်လီၤနီၤ, အဝံၤအလံၤသးဝံၣ်သးဆၢန့ၣ်နီၤ. ယဖံဝဲတဂၤတဲ ယဖံဝဲတဂၤတဲ ယဖံဧၢ, ဖံဒ်သိးသိးလီၤ, မိၢ်တဲအီၤ ဖံဒ်သိးသိးလီၤ, ဖံကိးဂၤဒဲးလီၤ, တမ့ၢ်လၢပှၤဂၤဖံဘၣ် သုကစၢ်ဖံကိးဂၤလီၤ. ဘျီန့ၣ် အဖံန့ၣ် ကၠီၣ်ထံညီသးဒီး ပှၤ ဟဲထီၣ်တုၤလၢဒၢးပူၤဒ် ဒ်တူၢ်ဘၣ်မးလၢ ဒ်သိးဒီးသူၣ်ဟဲကပီၤထီၣ် သးဟဲကပီၤထီၣ်မၤဒ်လဲၣ်နီၤ, ဒ်သိးဒီးသးဆီတလဲညီသးဒ်လဲၣ်နီၤ, တယာ်တၢ်ဘၣ်ဘၣ်လဲၣ်နီၤ. ဒီးမၢလိလၢထံၣ်ထီၣ်ဒံၣ်ထံၣ်ထီၣ်ဖိခီနီၤ, ပှၤဝဲတယာ်ထံၣ်တပျၢ်ဘျီဒီးတၢ် တဲဝဲဒၣ် အဖိမုၣ်သဒါကၠီ တၢ်ဘှံးဘျါလၢအမိၢ်, တၢ်ဘှံးဘျါလံ တဲဝဲဒၣ်, တမ့ၢ်တၢ်ဘှံးဘျါလီၤဒီး ဘျီခဲတၢ် ဝဲမူဝဲဒၣ်မိၢ်လၢတိခိၣ်ကၠီၣ်န့ၣ် တၢ်ထိးကၠီၣ်န့ၢ်ဒၣ်မိၢ်ကပၢၤန့ၣ်နီၤ မၤကၠီၣ်ဝဲဒၣ်တထံန့ၣ်, မၤကၠီၣ်ဝဲတထံလီၤဒီး ထိးန့ၢ်မိၢ်ကပၢၤဝဲဒၣ် ကလံၤကလဲဝဲဝံၤဘျီဒီး အဝဲမၢဝဲဒၣ်အဖိခွါလၢဆှုၣ်န့ၢ်အမိၢ် အဖံဆ့ကူဆ့ကၤအနံၣ်ဖိဆ့ဖိကျါန့ၣ်နီၤ, ဘၣ်ဃးဒီးလၢအလံၤခံဂၤန့ၣ် တဲဒၣ်ဖဲအမိၢ်ကမၢပၢ်ကမၢ အဖုကမၢဖံကမၢယဲလီၤနီၤ မၤကိးမံၤဒဲးလီၤ. တဘျီညါခဲန့ၣ် အမိၢ်မၢလီၤဒုးတၢ် လဲၤဆှုၣ်န့ၢ်ဝဲဒၣ်အဖံန့ၣ်နီၤ ကၠီဒီးအဖံနံၣ်ဖံဆ့ လဲၤဆှုၣ်ဒီပုၢ်ဝဲၢ်ခံဂၤန့ၣ် ပှၤနံၤခီနံၤခါနီၤ, ပှၤဖံဖံဟဲအိၣ်ဒီးပှၤဒုး ပှၤဆှုၣ်န့ၢ်ဘၣ်ဖံဖံအနံၣ်အဆ့လီၤနၤ တဲဝဲ, ဆှုၣ်န့ၢ်ဖံဖံနံၣ်ဖံဖံဆ့ယၤဒုး ပသူၣ်ခုပသးခုဒိၣ်မး တဲလီၤသးဒီပုၢ်ဝဲၢ်ခံဂၤနီၤ, မ့ၢ်ဝဲဒုး ပတၢ်ဒဲးတူာ်ပတၢ်ဒဲးဘးဒုး လီၤမၢ်ကွံာ်လၢကၠီနၤ တဲလီၤသးခံဂၤန့ၣ် ပှၤတဲပျးနံၤပျးနၤ, ဆှုၣ်ဝဲဆှုၣ်ဝဲဝံၤဘျီဒီး ဟဲက့ၤလိလီၤဝဲဒၣ်လံနီၤ, ဟဲက့ၤလိလီၤဝံၤဘျီဒီး ဟဲက့ၤထီၣ်လၢဖံအိၣ်န့ၣ်, ဟဲက့ၤထီၣ်လၢဖံအိၣ်လီၤဒုး တဲဝဲဖံ, နတလဲၤဟးလၢဖုဖုအိၣ်ဧါ, ဒီးနဖုဒီးအတၢ်လဲၤအိၣ်ဖဲလဲၣ် ကဝဲ, ကဝဲဒၣ်လံၤခံဂၤန့ၣ်နီၤ, ဒီးဖုဖုလဲၤအိၣ်လၢန့ၣ်န့ၣ် တအိၣ်ဖဲဘၣ် အိၣ်ဖဲန့ၣ် ယပၢ်တဲဘၣ် တဲဝဲဒၣ်, ဒီးနပၢ်ဒီးဘၣ်မလီၤ နဖုဟဲအိၣ်ဒီး အိၣ်ဝဲ, နဖုဟဲအိၣ်ဒီး တအဲၣ်ဝဲ မၢဟးအိၣ်ကဲၣ်အိၣ်ဖးန့ၣ်ဘၣ်လီၤ. ဒီးယပၢ်တဲဝဲဒၣ် တၢ်ဒ်သိးယဖုဂီၢ်န့ၣ် ကဲလၢကၠီၤလိၣ် ကဲလၢကၠီၤပၤမး တဲဝဲဒၣ် အိၣ်ဒီးအိၣ်လီၢ် အိၣ်တၢ်လီၢ် အိၣ်တၢ်ကျဲအီၤဒီးတကြၢးဘၣ်. ယပၢ်တ့န့ၢ်ဝဲဒၣ် တၢ်လီၢ်လီၤဆီတလိၣ်အံၤ တဲဝဲဒၣ်, ယပၢ်န့ၣ် ကွၢ်ဝဲဒၣ်ဒီးကြၢးဝဲဒၣ်လၢနူထီပြၢသး တၢ်ယဖုဂီၢ်ဒီးကဲဝဲဒၣ်ကၠီၤပၤဒီး တဲဝဲဒၣ်, ဒ်သိးကြၢးဝဲဒၣ်လၢနူထီပြၢသးဒီး ယပၢ်တ့န့ၢ်ဝဲဒၣ်အီၤန့ၣ် တဲဝဲ, ဖဲလီၤအိၣ် လၢန့ၣ်န့ၣ်ဖံတဲဝဲ, အိၣ်ဖံကွၢ် နူထီပြၢသးဝဲကဲဃဲ တၢ်မနုၤတဒိၣ်ဘၣ်နီၤ, အိၣ်ဝဲဒၣ်ဖျၢၣ် 10 ပာ်လဲၣ်နီၤ, ကွၢ်ဝဲဒၣ်ဒီးကပီၤကျံးကပီၤကျိၣ်ယဲလီၤနီၤ, ကပိာ်ကပၤဒီးတၢ်ဂီၤတၢ်ဖီၣ်နၤဒီးအိၣ်ဝဲကိးမံၤဒဲးနီၤ. အိၣ် အဖံကွၢ်ဒီးလီၤကမၢလီၤကမၢ်နီၤ, အဖံကၠီၣ်ထံဝဲသးဝဲန့ၣ်န့ၣ် တၢ်ပျၢ်ကလၤ, ကဲ နဖုန့ၣ်အိၣ်ဖဲတၢ်ပူၤန့ၣ် အိၣ်ဖဲတၢ်ပူၤန့ၣ်လီၤ. ကဲမ့ၢ်ဒ်န့ၣ် ပလဲၤဟးလၢနဖုအိၣ်တပျၢ် ဘျီန့ၣ်အလံၤန့ၣ်လဲၤဆှၢဝဲဒၣ်န့ၣ် အလံၤလဲၤဆှၢလီၤဒီး ဖါတံၢ်စီၤပၤထံၣ်ဒၣ်ဝဲဒၣ်အမါန့ၣ်, ပှၤမုၣ်ပှၢ်ဒီးနဟဲတုၤဃီလံဧါ, ဒီးသးမၢမၢမးနဟဲဖးယံာ်လံဒီးနဟဲမၤလဲၣ်, နအိၣ်ဒီးဒ်အိၣ်ဒီးနဖိလၢန့ၣ်န့ၣ် ဟဲမၤဘူးဟဲမၤတံၢ်ယၤတဂ့ၤ ယကအိၣ်တဂၤလီၤ. ကဖုပှၢ်နၤ နတဲအီၤန့ၣ်မးလၢနၤ ဒီးပမိၢ်သးဟဲထံၣ်ပလံၤယ့ဒီး ပဖိမုၣ်သဒါဒီးပမိၢ်သးဟဲထံၣ်ယ့ လၢညါခီဒုးယကွဲနၤ နထးခိၣ်န့ၣ် တရူး နထးခိၣ်တနဲဘၣ် နထးခိၣ်န့ၣ် ဒ်သိးဒီးဃဲၤကနၣ်ကွၢ်ကနၣ်ဒီး ဘၣ်တၢ်တထံၣ်ဆူထံၣ်ဆူ, အအံၤတကြၢးဘၣ်လၢနဟဲမး, ဒီးတကြၢးဘၣ်မးန့ၣ် တကြၢးဘၣ်မးမး ပှၤဖုပှၢ်တၢ်ဖိခွါဝဲၢ်ကိးဒီးမၢယၤ, ယဆိကမိၣ်သးလၢယတဟဲယၤ ယဟဲဘျီဒုးပိာ်ယခွါဒီးလၢ တၢ်လီၢ်တၢ်ကျဲဒီးမးမုာ်တၢ်ဒုးဒီး မ့ၢ်ယတၢ်ကၢၣ်သးမးလၢက့ၤယဲလၢနီၤ မုၢ်ဂၢ်စီၤပၤဧၢ အဝၤကိးမုၢ်ဂၢ်စီၤပၤ နဘၣ်က့ၤဝဲဒီး နက့ၤဖဲနအိၣ်နဖိသဒါဒုး ဘၣ်နဖိသဒါမုာ်ဘၣ် ပှၤကညီနၤ နဃဲၤ နထးခိၣ်တဲဃဲၤကနၣ်ကွၢ်ကနၣ်ယၤန့ၣ် ဘၣ်လၢထံၣ်ဆူထံၣ်ဆူ ပှၤတဘျီန့ၣ်တၢ် အဝဲလဲၤထီၣ်ဝဲလၢ အဝၤနူထီပြၢသးပူၤန့ၣ်နီၤ, ကွၢ်ဝဲတၢ်ဝၤ ဝၤဝၤန့ၣ်ပှၤ တဲဝဲဒၣ်အဝၤန့ၣ် မ့ၢ်တဂၤတ့န့ၢ်နနူထီပြၢသးဖျၢၣ်လဲၣ် နဖါတံၢ်စီၤပၤ ဒီးမတၤတဂၤတ့လဲၣ် တဲနထံၣ်မတၤတဂၤလီၤ ပှၤအိၣ်ဖဲဒီးအိၣ်ဝဲဒၣ်နမါန့ၣ်, မၤလီၤဝဲတ့ဒၣ်န့ၣ် နမါတဲဝဲ, ဒီးပှၤတ့ဒၣ်န့ၣ်မတၤတဂၤလဲၣ် တဲအိၣ်ဝဲဒၣ် ဖိသဒါအဝၤန့ၣ် ဖိသဒါအဝၤန့ၣ် တ့န့ၢ်သးဒီးအိၣ်သးအိၣ်လၢဒိၣ်ဖိန့ၣ်, တၢ်ဒ်သိးဒီးအိၣ်ဒိၣ်ဝၣ်ယၤန့ၣ်ကီးဒီးတဲဝဲဒၣ်, ဘၣ်ဒီးတကြၢးဒီးစီၤပၤအလီၢ်အကျဲဘၣ်မး, ဒ်သိးလၢကကြၢးဒီးစီၤပၤအလီၢ်အကျဲဒီး သးကဘၣ်တ့န့ၢ်နၤ နလီၢ်နကျဲတစဲးဖိ တၢ်တဲသးဒီး, တၢ်တဲအီၤလၢတလိၣ်ဘၣ်တလိၣ်ဘၣ်ဘျီန့ၣ် အဝဲန့ၣ်တ့ဝဲဒၣ်လီၤတဲဝဲ, အတ့တၢ်လီၢ်တ့တၢ်ကျဲအံၤ ဖဲသးတထံၣ်လၢမဲာ်ဘၣ်တဲဝဲ, အဖိအလံၤအဖိမါပျဲၢ်ဘီတဂၤမးလၢတထံၣ်ဘၣ်တဲဝဲ အတ့နီၢ်ဆါဝဲလၢမုၢ်နၤလီၤ, တ့ဝဲတနၤမးလၢမုၢ်နဝါဘၣ်တၢ်ဝံၤလီၤ. မ့ၢ်ဒၣ်ကဲနၤ ပှၤဖုပှၢ်နၤ တဲတဲဒၣ်ဒီးလီၤတိၢ်လီၤဆီလီၤတိၢ်လီၤလးမးလီၤ. သ့ၣ်ညါဘၣ် တဲဝဲယတဲဒီးနမ့ၢ်နာ်အီၤဒီးနာ်အီၤလီၤ, ယၤန့ၣ်ယတၢ်ကၢၣ်သးတဲဒၣ်အထံၣ်ယဲလီၤထံၣ်ညါအံၤ. တဘျီညါခဲန့ၣ် အမါန့ၣ်နာ်အီၤတကဲးကဲး တနာ်အီၤဘၣ်ကဲးကဲးနၤ ဘၣ်ဒီးဒ်သိးဒီး စီၤ စီၤပၤဖိမုၣ်သဒါအဝၤန့ၣ်နီၤ ပှၤကညီဒုးအိၣ်လၢဟံၣ်အိၣ်လၢဃီတမုာ်ယဲဘၣ်နီၤ, မုၢ်ဆ့ၣ်ဆ့ၣ်ဒီးအိၣ်ဒီးထွံၣ်န့ၣ်လဲၤလီၤ, မုၢ်ဆ့ၣ်ဆ့ၣ်ဒီးအိၣ်ဒီးထွံၣ်န့ၣ်လဲၤလီၤနီၤ, မ့ၢ်ဘၣ်ဃးဒီးလၢအပလဲၣ်ထီၣ်မူခံဂၤဒီးဖျ့မူဆိတဂၤန့ၣ် မ့မ့ၢ်အသရၣ်မ့ၢ်စံၣ်လီၤန့ၣ် ပှၤဝဲန့ၣ် ပျဲထီၣ်သရၣ်ခံန့ၣ် ကိးမုၢ်လၢအဂီၤလီၤနီၤ, ကိးမုၢ်လၢအဟါလီၤ လဲၤမုၢ်နၤဒီးအဝဲလဲၤမုၢ်နၤလီၤနီၤ. မ့မ့ၢ်လၢအဖိခွါခံဂၤန့ၣ် အပၢ်မ့ၢ်တဲအီၤလၢလဲၤတဂ့ၤဖိခွါ တၢ်နံၤညါအိၣ်ဒီးနမိၢ်န့ၣ် အိၣ်ဒီးအမိၢ်လီၤနီၤ. အပၢ်မ့ၢ်မၢလဲၤန့ၣ်လဲၤလီၤ ပှၤကညီနၢ်လိၤလဲၤလဲၤလီၤနီၤ ဘျီညါခဲန့ၣ် ဘျီညါခဲန့ၣ်တၢ် အဝဲလဲၤတုၤလီၤန့ၣ် အမါန့ၣ်ဟးက့ၤဒံးဘၣ်, အဝဲစံးဝဲဒီး နမါမး, နမါဒီး သ့ၣ်ညါဘၣ် ပှၤန့ၣ် အလဲၤတၢ်ကွၢ်မနုၤ အမါလဲၤဝဲလဲၣ်သ့ၣ်ညါဘၣ်, မ့ၢ်ဟဲက့ၤန့ၣ် တၢ်ဒိးအတၢ်လၢ်အတၢ်ဖံးအတၢ်ညၣ်န့ၣ် ပၣ်ကိးမံၤလီၤ. တၢ်မ့ၢ်သးဝဲန့ၣ် တမၤတၢ်ဒိၣ်တၢ်ထီဘၣ်, တမၤကြီဖဲလံလူနူၤဃဲ ဖဲဒိၣ်ကတၢၢ်တၢ်အုးတၢ်သွီၣ် တၢ်ဖိကူတၢ်ဖိညီလီၤ. မ့မ့ၢ်လၢတၢ်ဟိထီၣ်မံၤကျါဒုး မ့မ့ၢ်လၢနမ့ၢ်မိၣ်သးအီၣ်မးလီၤ တၢ်မၤဝဲ, မ့ၢ်မိၣ်သးအီၣ်ဘၣ်ဒီးတမၤကြီဝဲဘၣ် တဲဝဲဒၣ်. တဲဝဲတၢ်ကိးခိးကွၢ်ဝဲဒၣ်နမါတဂၤဒီး တထံၣ်ဘၣ်ဘၣ်ဖးယံာ်လံဒီး မ့ၢ်တၢ်လံၤဒုးဖိသၣ်ခွါထီၣ်ကိးဂၤဒဲးလံ မ့ၢ်ထံၣ်ဒီး အဝဲတဲလံၤဒုးဖိသၣ်ခွါထီၣ်ကိးဂၤလံ ဝဲအိၣ်ခိးဝဲလၢတၢ်မၤဒၣ် ပှၤဝဲအိၣ် မုၢ်ဃ့ၢ်လီၤလၢမးဒီးအိၣ်ညီလၢ 4 နၣ်ရံၣ်လၢ 5 နၣ်ရံၣ်ထီၣ်လံနီၤ. 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်ဘျီဒုးတၢ် ဘၣ်ဃးဒီးလၢ နီၢ်သဒါအဝၤန့ၣ် ဟးက့ၤလံနီၤ. ဟးက့ၤလီၤဒီး မ့မ့ၢ်လၢအလီၢ်ခံအီၤဒီး အမါန့ၣ် ထံၣ်အီၣ်ဖးဖီဖးတၢ်ဒုးလၢပှဲၤလံနီၤ. ထံၣ်အီၣ်ဖးဖီဖးတၢ်ဒုးလၢပှဲၤလံ အဝဲန့ၣ်ဟးက့ၤလံ ဒီးအပျဲၢ်မူဆိတဂၤ ဒီးအပျဲၢ်ထီၣ်မူခံဂၤဒီးအပျဲၢ်လၢ ဟဲပိာ်စီၤပၤခံလၢအက့ၤ စီၤပၤက့ၤဝဲက့ၤဝဲတမုာ်ဘၣ်တဂၤန့ၣ် အဝဲအိၣ်တီၢ်လိၤဝဲဖဲန့ၣ်လီၤနီၤ. ပျဲလီၤထီၣ်ခံသၢဂၤလွံၢ်ဂၤယဲၢ်ဂၤန့ၣ် လဲၤမးမးအံၤလီၤ လဲၤလဲၤဟးက့ၤ ဟးက့ၤဝဲန့ၣ် ဟးက့ၤဝံၤဒီးတၢ်ဒိးတၢ်လၢ် တၢ်အီၣ်တၢ်အီဂ့ၢ်ဖျိမတၤဖျိန့ၣ် ဟးက့ၤန့ၣ် တဂၤတဝံၤမးမးအံၤလီၤနီၤ. ဟးက့ၤတုၤလီၤဒုးတၢ် ဟးက့ၤလူလီၤဝဲဒၣ်သ့ၣ်န့ၣ်မး ဒ့ၣ်ဖိညၣ်ဖိဒီးတပၣ် ထိၣ်ဖိလံၣ်ဖိဒီးပၣ် တၢ်ဒုၣ်တၢ်ဖျိဒီးပၣ်နီၤ တၢ်ဒိးတၢ်လၢ်ဒီးပၣ် ပၣ်ကိးမံၤလီၤ. ဘၣ်ဃးလၢတၢ်ဒိးတၢ်လၢ်လၢကစၢၢ်ကလိန့ၣ် ပၣ်ကိးမံၤလီၤနီၤ. ပှၤဟးက့ၤတုၤလီၤဒုးတၢ် အဝဲဒၣ် ဖါတံၢ်စီၤပၤန့ၣ် တဲဝဲဒၣ်အမါန့ၣ်နီၤ, ဟ့ နမါဟးက့ၤတုၤလံ, နမ့ၢ်မိၣ်သးက့ၤကွၢ်န့ၣ် က့ၤကွၢ်ကၢ်ခီ. ဘျီဝဲက့ၤထီၣ်ကွၢ်န့ၣ် ဝဲက့ၤထီၣ်ကွၢ်န့ၣ် တဲတဲတၢ်နီတမံၤဘၣ်နီၤ, ကွၢ်ဝဲဘျါညါန့ၣ်နီၤ, ကွၢ်ဝဲအီၤပှၤ တၢ်မၤတဂၤအံၤ ပှၤဒိၣ်ပိာ်ခွါတၢ်အံၤ ကကနၤနၤ လီၤမးပှၤ လၢလဲၤပူၤကွံာ်လၢညါလၢ ပဖျီအခါန့ၣ် ပကံၢ်န့ၢ်အစုခါန့ၣ် အဒ်လီၢ်လီၢ်လၢညါညါလီၤမး, ဆိကမိၣ်လၢ ကပျီတလဲသးယါနီၤ, သးကပှၢ်ထီၣ်ကဲကဲ သးတပှၢ်ထီၣ်ဘၣ်နီၤ, ဒ်လီၢ်လီၢ်လီၤပှၤကညီ ယွဲတ့ၢ်နၤပှၤန့ၣ် ဘျီန့ၣ်တၢ် ဒ်သိးဒီးနီၢ်သဒါန့ၣ် တဲဝဲဒၣ်အဝၤ ဒီးအပျဲၢ်အဘီၣ်ဒၣ်န့ၣ် သုဟဲက့ၤတုၤလံ, အိၣ်ဘှံးအိၣ်သါတပျၢ်လီၤဒီး အီၣ်လုၢ်ကထံအီၣ်လုၢ်ကနိ သးမိၢ်ဟဲတုၤလံ တဲဝဲအီၣ်ဘၣ်တကိး မ့ၤဒီးသးမိၢ် ဒီးသးပၢ် ပအီၣ်ဘၣ်တကိးမ့ၤ, သးမိၢ်န့ၣ် မ့ၢ်ကမံတီၢ် မ့ၢ်ကက့ၤဒံးဟါညါ, နီၢ်နီၢ်ဒီးသးကမၢမံတီၢ်မး, မံတီၢ်မ့ၢ်မုာ်ဘၣ်ဃးန့ၣ် မံတီၢ်တနၤဘၣ်, မံတီၢ်မ့ၢ်မုာ်ဘၣ်ဒီး မံတသီခံသီသ့ ဘျီခဲန့ၣ်ဒၣ် ဒီးကၠီဝဲကိးမတၤနီၤ, ဒီးကၠီဝဲကိးမတၤ ဒီးမိၢ်ဒီးပၢ်အီၣ်မ့ၤလံ, ဒီးဝဲခွဲးလီၤဝဲဒၣ်မ့ၤလၢ ကျိးပူၤန့ၣ် တဘ့ၣ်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  ရဲၣ်လီၤသးန့ၣ် မၤတၢ်ဒိးတၢ်လၢ် မၤတၢ်ဖံးတၢ်ညၣ် မၤဟ့ၣ်စိၤထံအမၤညၣ် ဖီဝဲတၢ်ကိးမံၤဒဲးလီၤနီၤ. ဒီးမိၢ်ဂ့ၤမိၢ်ရၤတိၢ် ဒီးတၢ်ဒိးချီန့ၣ် အိၣ်ဝဲဒၣ်ကိးမံၤဒဲးနီၤ, မၤဒံရၣ်ဒီးအိၣ်ကိးမံၤလံနီၤနီၤ. ပှၤတဘျီန့ၣ်ဆ့ၣ်နီၤအီၣ်, အီၣ်ဝဲဒၣ်ဆှၢညါကဲန့ၣ် အီၣ်တဲ, အီၣ်တဲအီၣ်တဲပှၤ, တၢ်မၤယံၤမးနီၤ တဲဝဲ အီၣ်မ့ၤဆှၢညါကဲန့ၣ် အီၣ်တဲအီၣ်တဲအီၣ်တဲ ပှၤအိၣ်ညီလၢနၣ်ရံၣ်ညါအံၤနီၤ. အီၣ်ဝဲဒီးဖါတံၢ်စီၤပၤဒီးမုၢ်ဂၢ်စီၤပၤဒီးဖိဒီးမါဒီးလံၤ, ဒီးပျဲၢ်ဒီးဘီၣ်ကျါန့ၣ်နီၤ, အီၣ်အီၣ်ဝံၤဒီးဒုးပှၤ, အီၣ်မ့ၤတဟါညါဝံၣ်ဝံၣ်ဘဲဘဲမးလီၤ, တဲဖိသ့ၣ်လံၤသ့ၣ်ဧၢ, ဟဲတုၤဘၣ်လၢသုဒၢးသုလီၢ်အံၤ ဒီးနဒၢးဖျၢၣ်ဒီး ဝဲတဲဝဲဒၣ်မၤ နတ့ဒၢးဖျၢၣ် နတ့ဒၢးပိၢ်စၢ်ကလဲၣ်တဲဝဲ, ဒီးမၤတဲအီၤကလီၤမိၢ်, နတ့ဒၢးဒီးဒၢးဝါဒီးဒၢးဝါဒီး, ကွၢ်လၢအပူၤကွၢ်လၢ ကးဟၢဃီဒီးကွၢ်ဘၣ်ဒၢးဝး, ဟဲထီၣ်လၢအပူၤဃီဒီး တဘၣ်ဒိးလၢဒၢးဝးလဲၣ် နဒၢးလၢလၢ်လဲၣ်တဲဝဲ, ဒီးမၤသ့အီၤဒီးဒၢးဝးဒီးဒၢးဝးမး နကွၢ်တလီၤဂာ်ဒၢးဝးလီၤ အပူၤဒီးဒၢးဝးမး ကွၢ်လီၤအပူၤဒီးဘီက့ၤ မၤတဘၢဘၢအံၤဒီး မ့ၢ်ဝဲလဲၣ်တဲဝဲ ဒၢးဝးဒ်သိးလၢသးလဲၤထံၣ်ဘၣ်လၢညါလၢညါန့ၣ်, ကွၢ်အပူၤဒီးဝး ကွၢ်လၢအချၢအီၤဒီးဝးဒီး ဟဲထီၣ်လၢအပူၤလီၤဒီး တကွၢ်တလီၤဂာ်လၢ ဒၢးဝးဒီးတဲ နကွၢ်လီၤဂာ်အီၤလၢဒၢးတၢၢ်ဒီး အမၤသ့အီၤမ့ၢ်ဘၣ် မိၢ်ဒၣ်နသးပှၢ် နသးပှၢ်ထီၣ်ဒီးနမဲာ်ဆီတလဲသး, နကွၢ်တၢ်အတုၤအဘျီဒီးအိၣ်ဒီး မဲာ်ပှၤဖိသ့ၣ် အိၣ်ဒီးအလီၤကဒုထံၣ်ထံၣ် အဆှံထီၣ်ထံၣ်ထံၣ် တၢ်နသးပှၢ်ထီၣ်န့ၣ် အိၣ်ဒီးနကွၢ်တၢ်လဲၤလဲၤတလဲၤလဲၤန့ၣ်တဲဝဲ အဟ့ၣ်နၤမ့ၢ်ဖဲအလီၢ်နၤသး မံၤပှၢ်တဲအီၤဘျီညါကနၤ မံၤပှၢ်န့ၣ် ဒ့ဒိးဝဲဒၣ်မဲာ်လဲၤပျၢ်ဒၣ်မဲာ်တထံနီၤ, အဆိကမိၣ်မးကဲဃဲအမးမဲာ်ဘှံးထီၣ်မဲာ်ချိၣ်ထီၣ်ဃီ အမၤတဲန့ၣ်, တဘျီန့ၣ်ဒီး အဝဲလဲၤပျၢ်ဝဲဒၣ်လီၤဒီး အဝဲထိးဝဲဒၣ်ဒီးအဆ့ကၤခိၣ်ဖၢၣ်နီၤ, အဝဲထိးဝဲဒၣ်ဒီးဆ့ကၤခိၣ်ဖၢၣ်ဝံၤလီၤဒီး အဝဲဟးဆှၣ်ကွၢ်ဒီးလံနီၤ, ဟးဆှၣ်ကွၢ် ဆှၣ်ကွၢ် ဆှၣ်ကွၢ် တလီၤဆီဘၣ်ဒ်လီၢ်လီၢ်လီၤ. ဘျီန့ၣ် အီၣ်မ့ၤဝံၤလီၤဒီး တၢ်တၢ်ခံး ပှၤတဲမိၢ်ဘၣ်မံဖဲယၤဒီး ဟါညါဒီး နက့ၤတုၤလၢၤဘၣ်, အက့ၤတုၤဝဲလဲၣ် တဲ ဖဲတုၤလၢနအိၣ်လံဒီး ပကမံညီတသီခံသီယ့ၢ်မး, တၢ်သ့ၣ်ညါ အဖိမုၣ်တဲအီၤဒီး မိၢ်နဟဲတုၤဒီး တဆိကမိၣ်သးလၢ နမ့မ့ၢ်မုာ်ဘၣ်ဒီး မံအိၣ်တကိးဝဲတသီ, နမ့မ့ၢ်မုာ်ယဲၢ်ခီဒီး မံတသီခံသီဘၣ်လဲၣ်. တဘျီခဲန့ၣ် တၢ်တနၤန့ၣ် ဝဲမံ ဝဲဖဲအဖိမုၣ်ဒိးလီၤနီၤ, ဝဲမံဒၣ်န့ၣ် မံမုာ်မးတဲဝဲဒၣ်, မံ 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 မံပၢၢ်တုၤလၢ မုၢ်ဝါလံမးတနီၣ်ဘၣ်တဲ မံတပၢၢ်တၢၢ်န့ၣ် ပှၤမံမံပၢၢ်တုၤလၢ မုၢ်ဝါဒၣ်လၢဝဲနီၢ်သးဘျီနီၤ, နီၢ်သးဘျီဒုး ပှၤဝဲသးပှၢ်နာ်က့ ဝဲဟဲလၢကျဲန့ၣ် တအိၣ်န့ၣ် စုဆါခီၣ်ဆါ ခီၣ်တကံၢ်ခီၣ်တကး ပျိဆါလိၤဆါယီၢ်ဆါဒီဂၤညါဒ်သိးတဟးညီနုၢ်ဝဲဒၣ်ဘၣ်ဧါ. တုၤမ့ၢ်လၢဝဲမံမုၢ်ဝါထီၣ်ဘျီဒုး ဝဲဟးထီၣ်န့ၣ် ဝဲတူၢ်ဘၣ်ဒ်သိးလၢ အဒိၣ်ထီၣ်သီခါလၢလၢညါဒီးနီၤ, လၢအဒိၣ်ထီၣ်သီသီန့ၣ်လီၤနီၤ. စုဖှံခီၣ်ဖှံလိၤဖှံယီၢ်ဖှံကလုၢ်ဖှံတၢ်ခိၣ်ဖှံခဲလၢာ်လီၤတဲဝဲ. ပှၤဝဲတူၢ်ဘၣ်တၢ်လီၤလးတမံၤနီၤ, အ့ဟ့ၣ်နီၤ, သးဟဲမဟါဒီးဘၣ်သး သးခီၣ်ဒုၣ်သၣ်ဆါကပၢၤလၢာ်လီၤနီၤ. အအံၤဒီးတၢ်ဂီၤညါဒီး တူၢ်ဘၣ်လၢတမၤတၢ်နီတမံၤ ဒ်သိးမးလၢဒိၣ်ထီၣ်သီသီလၢညါ လဲၤလၢနမူဒါတကိးကျါလၢလီၤ မုၢ်နၤဝဲနီၢ်တဘၣ်တၢ်လၢန့ၣ်တကွဲးနီၤ. ပှၤဒီးဖျၢၣ်အံၤဒီး သးမၤဒီးဖျၢၣ်အံၤလီၤတိၢ်လီၤဆီမးနီၤ. တဘျီညါခဲန့ၣ်တၢ် ဝဲဖိမုၣ်မၤဝဲဒၣ်အီၣ်မ့ၤအီထံ အီၣ်ဘၣ်တကိး အီၣ်ဘၣ်တကိးဒီးအမိၢ်ဒီးပၢ်ဒီး အကၠီဒိၣ်ဒီးအပျဲၢ်ဖိပျဲၢ်လံၤနီၤ, အီၣ်ဝံၤဘျီဒီးတၢ် အဖိမုၣ်တဲအီၤ အီၣ်ဝံၤလံ ထံၣ်ညါခဲမိၢ် နမ့ၢ်အဲၣ်ဒိးက့ၤဒီးက့ၤသ့, နမ့ၢ်အဲၣ်ဒိးမံထီၣ်ဒီးမံထီၣ်ဒ်သ့, ဘၣ်မံဒံးဝဲသ့ တဲဝဲ က့ၤမုာ်ဒံးဝဲလဲၣ်. ဒီးဖဲထံၣ်ဒီးသးဒီးဖိဒီးလံၤယါအံၤမုာ်မးဒီး အဖိခွါဒိၣ်တဲအီၤ မုာ် မုာ်ဝဲ မုာ်ဝဲ ဘၣ်လီၤနဘၣ်ကး ဒီးယမၢမးနဟဲတဂီၢ်ဒီး နအ့ၣ်ကၠိၣ် နအ့ၣ်န့ၣ် နတဲမးလၢထံနၢ်ကွၢ်ကၠီၤကစၢၢ်ကလိတမုာ်တယုၢ် တနၢ်ဟူတၢ်သီၣ် တနၢ်ဟူတၢ်သဲ နတဲမးယၤ, ကဲလံကဲလံ လိၣ်တဲလၢၤဘၣ်တဲ, နၤန့ၣ်တဲအသ့ဘၣ်ဆၢ, အဝဲတဲဝဲဒၣ်ဖိဝဲၢ်ကိးနီၤ, အဖိဝဲၢ်ကိးဒီးန့ၣ်န့ၣ် ယမိၢ်ယမိၢ် အတိၢ်ဃီဒီးတဲဝဲရၤနီၣ်န့ၣ် အန့ၣ်ယတဲပယၤနၢ်တစဲးဖိလီၤန့ၣ်, အဝဲတဲလၢယၤကန့ၣ်လံ, တဲဝဲဒၣ် ပှၤဖိမုၣ် နဒၢးတဖျၢၣ်အံၤ သးဟဲမဟါန့ၣ်နၤ, သးကတဲပယၤသုမး, လၢညါခါန့ၣ် နပၢ်ဒီးနပျဲၢ်ဖိပျဲၢ်လံၤ ဒီး နကၠီဒိၣ်မနုၤန့ၣ် သးကတဲပယၤမးဒ်သိးဒီးသးယၤနီၤ, ဘျီန့ၣ်တၢ် ဝဲကးဝဲဒၣ်အဝၤနီၤ, ဝဲကးဝဲဒၣ်အဝၤဝံၤဘျီဒီး ဝဲကးဝဲဒၣ်အဖိခွါဒိၣ်နီၤ, ကးဝဲဒၣ်အဖိခွါဒိၣ်ဘျီဒီး ဝဲကးဝဲဒၣ်အပျဲၢ်ထီၣ်မူ အပျဲၢ်မူဆိကျါနီၤ, ဒီးအပျဲၢ်ဒီးဟဲပိာ်စီၤပၤခံတဂၤနီၤ, မနုၤခဲန့ၣ် ဝဲတဲဝဲဒၣ်သးဟဲတုၤဖဲဒၢးတဖျၢၣ်ပူၤအံၤ သးဟဲန့ၣ် သးစုဆါသးခီၣ်ဆါသးလီၤဘှံးသးလီၤတီၤ, တုၤမ့ၢ်လၢသးမံန့ၣ် သးမံမုာ်ညါန့ၣ် သးပှၤမ့ၢ်တကိးဘၣ်တမးဒီးသးတဟူးထီၣ်ဒံးဘၣ်. တုၤမ့ၢ်လၢသးကဲထီၣ်တဘျီန့ၣ် သးတူၢ်ဘၣ်ဒီးတမံၤန့ၣ် သးလီၤလးန့ၣ်တဲဝဲ, သးစုန့ၣ်ဖှံသးခီၣ်ဖှံသးတဲထီၣ်ဒီးဖှံ, ဒ်သိးလၢ သးလိၤဆါယီၢ်ဆါသးလိၤဖှီယီၢ်ဃၢ တကျါန့ၣ် တအိၣ်နီတစဲးလၢၤဘၣ်, သးတူၢ်ဘၣ်နီတစဲးလၢၤဘၣ်, တအိၣ်လၢၤဘၣ် ကဘၣ်ဒီးလီၤမၢ်ပ့ၤတဲဝဲ, သးတူၢ်ဘၣ်တၢ်လီၤလးဒီး ကါအံၤဒုးတအိၣ်နီတဘျီဘၣ်နတဲဝဲ, ဝဲကးဝဲဒၣ်အဝၤန့ၣ်, လဲၤဒၣ်နဟဲလၢညါန့ၣ် အကါန့ၢ်က့ၤအီၤ, ဖါတံၢ်စီၤပၤ, ကါန့ၢ်က့ၤလီၤတဲဝဲ, သးဝဲဒၣ်န့ၣ် သးဟဲလၢညါန့ၣ် သးစုဆါသးခီၣ်ဆါယၤ သးမံဘၣ်တနၤလီၤန့ၣ်, ဒ်သိးနတဲန့ၣ်လီၤ မ့ၢ်တဲဒုး ဒ်သိးဒီးပကဲဒိးနၤလီၤ. တုၤမ့ၢ်လၢမုၢ်ဝါလီၤန့ၣ် တူၢ်ဘၣ်လၢတၢ်ဆူးတၢ်ဆါတၢ်လီၤဘှံးတၢ်လီၤတီၤတအိၣ်နီတမံၤလၢၤဘၣ်တဲဝဲ. ပှၢ်ဝဲကးဝဲဒၣ်အဖိခွါ အဖိခွါဝံၤလၢအပျဲၢ်လၢဂၤတဲ အီၤန့ၢ်ကိးဂၤလီၤ. ဘျီညါခဲန့ၣ် ပှၤဒၢးလၢဒုးလီၤတိၢ်လီၤဆီနၤ ဝဲဆိကမိၣ်ဝဲ, မ့ၢ်သးမၤဒုး တဲလၢဖိၣ်ဃဲ, ဖိၣ်ဃဲဒုးဖိၣ်ဃဲ တဲဝဲဒၣ်, ဖိၣ်ဃဲနာ်က့ဒုး ပှၤဝဲအံၤဒုး အတၢ်စိတၢ်ကမီၤ အတၢ်သ့တၢ်ဘၣ်ကဘၣ်အိၣ်တမံၤမံၤ, အတၢ်သူတၢ်ပှီၤဒီးကဘၣ်အိၣ်တမံၤမံၤလီၤ. မ့ၢ်တအိၣ်နီတမံၤဘၣ်ဒီး ဘၣ်ဃးလၢအတ့ဒၢးအတ့လီၢ် အတ့ဟံၣ်အတ့ဃီဒီး နတတူၢ်ဘၣ်ကါအံၤဘၣ် တဲ အတၢ်ဒုၣ်အတၢ်ထူ အဒုၣ်ကဲးဒုၣ်လီန့ၣ် ကဘၣ်အိၣ်တစိၤ, အဆိကမိၣ်ဝဲဒၣ်လၢအသးန့ၣ် တတဲလၢၤဘၣ်. ဘျီန့ၣ် အဝဲမံဝဲဒၣ်န့ၣ် ပှဲၤနံၤပှဲၤသီလဲၣ်, အဝဲလဲၤမံဝဲဒၣ်ဘျီညါခဲန့ၣ်, အဝဲတမ့ၢ်လဲၤမံဒီးဖဲန့ၣ်ဘၣ်, နီၢ်တမံလၢအဖိမုၣ်ဘၣ်, အမံဒီးအဖိမုၣ်တနၤလီၤဒီး အဝဲလဲၤမံဝဲဒၣ်လၢ အဝၤစီၤပၤဝဲန့ၣ်နီၤ. ဘျီန့ၣ် အဝဲလဲၤမံဝဲဒၣ်ဒီးအဝၤစီၤပၤန့ၣ် ပှဲၤနံၤပှဲၤသီလဲၣ်. ဘျီညါခဲန့ၣ် အဖိခွါဒိၣ်ကးအီၤ မိၢ်ပက့ၤဒံးယၤ, ပက့ၤကွၢ်ကွၢ်ဖိနံၤလၢလီၢ်ခံကျါန့ၣ် မ့ၢ်ကမၤဝဲဒ်လဲၣ်အီၣ်ဝဲဒ်လဲၣ်, ဒီးပတယာ်တၢ်ခိၣ်တၢ်ခံတဘၣ်ဒံးဒီး, နဲဒီးနတက့ၤလီၤ. ပှၤသးတၢ်ကၢၣ်သးက့ၤရိလံ ဖိခွါဒိၣ်က့ၤကနၤတဂၤန့ၣ် ကဲလံအသိးတဲဝဲ. န့ၣ် ယမိၢ်ယမိၢ်ဒီးသိခီန့ၣ် အဝဲတဲဒၣ်တဲဖိခွါတဲအမၤအုၣ်တၢ်အဘၢတအိၣ်ဘၣ်တဲဝဲ. တဲဝဲအဝၤန့ၣ် တၢ်အိၣ်ပှၤကညီအိၣ်မုာ်လၢကစၢၢ်ကလိဝဲ တဲဝဲ တဲဝဲယပၢ်န့ၣ် ဖဲတဲကသ့န့ၣ်, အအံၤဒီးဟဲဝဲတုၤဒီးဝဲလီၤဂာ်ဒီးပှၤကညီလံဒၣ်ဧါ, ကဲလံကဲလံဖိခွါဒိၣ်တဲပှၢ်န့ၣ် တဲအါန့ၣ်လီၤမဲာ်ဆှးဒိၣ်မး တဲဝဲန့ၣ်ကဲလီၤ. မ့ၢ်ကန့ၣ်နသးကတဲပှဲၤန့ၣ်လီၤ, ယမ့ၢ်တဲနၤခဲလၢာ်ဒီး လၢနမၤမဲာ်ညါဒီး မ့ၢ်နၤဒီး နမဲာ်ကဘၣ်ဆှးဒီးနမၤတၢ်ခွါ, အဖိခွါတဲအီၤ, အါတတဲခဲလၢာ်ဒီး ပမဲာ်ဆှးဝဲဒီးတဲဝဲ. နီၢ်န့ၣ်တၢ် အဖိခွါတဲအီၤ မိၢ် နမ့ၢ်တက့ၤဘၣ်န့ၣ် သးကက့ၤလီၤ. နဘၣ်က့ၤဝဲဒီး ဖိခွါဒိၣ်တဲဝဲဒၣ် နဘၣ်က့ၤကွၢ်ထွဲက့ၤနပုၢ်တကျါန့ၣ်, မ့ၢ်အိၣ်လၢခံ အိၣ်လၢခံအီၣ်လၢခံဒီး မ့ၢ်ကမၤဒ်လဲၣ် အိၣ်ဝဲဒ်လဲၣ် အီၣ်ဒ်လဲၣ် ခဲကီးဒီးကအ့ၣ်လီၤစီၤက့ၤလၢသးန့ၣ် နအိၣ်ဒီးနကွၢ်ထံအီၤန့ၣ်, ဒီးယဟဲတုၤလၢနပၢ်အိၣ်ဘျီဒီး ယကအိၣ်က့ၤညီဒီးနပၢ်ဖဲယဲၢ် မိၢ်တဲ. ဘျီန့ၣ်တၢ် အဖိခွါန့ၣ်က့ၤဝဲဒၣ်န့ၣ်နီၤ, တချုးက့ၤဘၣ်န့ၣ် အပုၢ်သဒါန့ၣ်တဲအီၤ ကၠီ, က့ၤဝံၤအီၣ်ကၠီဒီး တၢ်သူတၢ်သၣ်မး, ဒီးတၢ်ဖံးဃ့တၢ်ညၣ်ဃ့အိၣ်ဒံး, နပုၢ်သဒါဟဲက့ၤကၠီမဟါဒီးအိၣ်ဒံး, မၤသးညၣ်ဃ့နွံန့ၣ်အိၣ်ဒံး, ဖဲနကကၠီဘၣ်သးန့ၣ်, တနၢ်မ့ၢ်က့ၤဒီး တၢ်တဂီၤညါခဲအံၤဒီး နပုၢ်သဒါဒီးလဲၤတၢ်လံ, ဒီးနဖိဒိၣ်ကျါဒီးလဲၤတၢ်လံယဲလီၤ, ဒီးနပျဲၢ်တဘီၣ်ကျါဒီးလဲၤတၢ်လၢသးတဂၤအိၣ်ဒီးမိၢ်တပၢ်ဒီး ဒီးပှၤတအိၣ်လဲၤဆှၢနၤနီတဂၤဘၣ် နက့ၤတဂၤဒီးဘူးလီၤ နက့ၤကၠီဖဲနက့ၤကၠီဘှံးန့ၢ်ကၠီန့ၣ်လၢ လိၣ်ကၠီအါဘၣ်. မ့ၢ်ယန့ၣ်ဒီးသးကကၠီ တၢ်ဖံးတၢ်ညၣ်တစဲးဖိ သးကမၤလၢဖှံလီၤနၤတဲဝဲ သးမၤအါအါဒုးပှၢ်, သးမၤလၢတခိးသၣ်ပနၢ်သၣ်ကျါဒီးဃီဒီးမၤသးမၤပှံၢ်ဘၣ် သးကမၤလၢတၢ်ညၣ်ဃ့ဂီၢ်. ဒီးအပုၢ်သဒါတဲအီၤဖဲနကမၤလီၤ. ပှၢ်တဘျီန့ၣ် ဝဲန့ၢ်ဒီးဝဲတၢ်ညၣ်ဃ့န့ၣ် တထၢၣ်နီၤ ဝံၤလၢထၢၣ်န့ၣ်, တထၢၣ်လီၤဒီးတၢ် အဝဲမၤဒီးတိရ့သၣ်န့ၣ်တဖျၢၣ်, ဒီးဃီသၣ်န့ၣ်တဖျၢၣ် ဒီးမၤအူသၣ်တဖျၢၣ်, ဝဲက့ၤလီၤနီၤ. ဝဲက့ၤတုၤလီၤဒီးတၢ် ဒ်သိးဒီးအပုၢ်ကျါန့ၣ် ကးဝဲဒၣ်အကၠီဒိၣ်န့ၣ်နီၤ, ဒီးအကၠီဒိၣ်န့ၣ်ဟဲက့ၤတဂၤလၢမိၢ်မး မိၢ်န့ၣ်တဟဲက့ၤလၢၤဘၣ် တဲဝဲလဲၤတုၤလီၤန့ၣ် တဟဲက့ၤမးနမုာ်လၢၤဘၣ်. ဒီးမိၢ်န့ၣ်တၢ်အိၣ်ဃီဒီးတၢ်တဲမး ပှၤကစၢၢ်ပှၤကလိ အိၣ်လၢထံနၢ်ကအိၣ်လၢကွၢ်ကၠီ, ဒီးတၢ်တဲမးတၢ်တထံၣ်တဆူ တထံၣ်တဆူဒီး အန့ၣ် အလဲၤတုၤလီၤဟဲက့ၤတမုာ်လၢၤယါလီၤ. ဒီးဟဲက့ၤတမုာ်လၢၤဘၣ်ဒီးတဲဝဲ မိၢ်တဂၤန့ၣ် တမံၤယဲ, တၢ်တဲမ့ၢ်တၢ်မ့ၢ်တဲထီၣ်လၢ အတၢ်တဲဒၣ် တဲဝဲဒၣ်အမၤဂ့ၤ ဒီးပၢ်ဂ့ၤမတၤန့ၣ် အတၢ်ပှီၢ်ဘၢက့ၤတၢ်ကလုၢ်သ့ၣ်ဃီလီၤ တဲဝဲဒၣ် တၢ်သးအုးလၢသးကတဲထီၣ်န့ၣ် တၢ်သးအုးဝဲ, တၢ်မ့ၢ်တဲဝဲဒီးလၢအမၤမဲာ်ညါဝဲဒီးတၢ်မဲာ်ကဆှးမး တဲဝဲဒၣ်. ဘျီဒုးတၢ် အိၣ်ဝဲဒၣ်န့ၣ် ပမ့ၢ်တဲလၢဖုၣ်န့ၣ် ပှဲၤနံၤပှဲၤသီလဲၣ်, ဒ်သိးဒီး အဝဲတကျါန့ၣ် အိၣ်ဝဲဒၣ် ဃုဂၤန့ၣ်ဘျီဒုး ပှၤတယာ်တၢ်ခိၣ်တၢ်ခံတဘၣ်ယံဘၣ်, အဝဲတဲဝဲဒၣ်အကၠီဒိၣ်န့ၣ် တမ့ၢ်ဘၣ်, ကၠီဒိၣ် နဲဒၣ်ဒုးနလဲၤဘၣ်, အခါဒုးပကလဲၤဟးအိၣ်တကိးဂၤပုၢ်သဒါ, ကိးဂၤဒဲးလီၤ. ပဝဲလဲၤဟးဒီးပဝဲဒၣ်ဒုးစးထီၣ်မ့ၢ်လၢ, စးထီၣ်မ့ၢ်ဒုး, ပဖိဒိၣ်ခံဂၤဒုးပထံၣ်ဘၣ်လၢ အနီၢ်ဆံးခါလဲၣ်ခါဒီးမ့ၢ်အဖိသၣ်ခွါလံဧါ. အကၠီဒိၣ်တဲအဖိသၣ်ခွါလံခါအံၤန့ၣ်, ဒီးဖိသၣ်ခွါလံ တဲဝဲဒၣ်ပကလဲၤဟးအိၣ်တကိးဘၣ်ဃးဒီးလိဂီၤဒီး ပကလဲၤကိးဂၤဒဲးလီၤ. ဒီးပမိၢ်အီၤဒီးအိၣ်လၢန့ၣ် ပပၢ်ဒီးအိၣ်လၢန့ၣ်လီၤတဲဝဲ, ခါဒုးပကလဲၤလၢန့ၣ်ကိးဂၤဒဲးလီၤ. တၢ်တနံၤအပကလဲၤမံတသီအခံသီ နာ်က့ဒုး, ပှၤလၢလီၢ်ခံဒီးပအးလီၤဝဲဒၣ်လၢပပျဲၢ်လၢပနၢ်အီၣ်ဘူၣ်ပနၢ်အီၣ်ကဲ, ဒီးကဘၣ်ကွၢ်ထွဲန့ၢ်ပလီၢ်ပကျဲ. ဒီးအကၠီဒိၣ်တဲအီၤ ဖဲနသုရဲၣ်နသုကျဲၤဘၣ်န့ၣ်, မ့ၢ်ဘၣ်လၢလဲၤဆှၢန့ၣ် ကၠီဒိၣ်ကလဲၤဆှၢဒၣ်ဝဲဘၣ်နီတမံၤဘၣ်. တဘျီန့ၣ်တၢ်, အဝဲကိးထီၣ်ဝဲဒၣ်ပၢ်ပျဲၢ်ပၢ်ဘီၣ်ကျါန့ၣ် တဲလီၤပၢ်ဝဲကၢကၢန့ၣ်လီၤ. ပျဲၢ်သ့ၣ်ဘီၣ်သ့ၣ်ဧၢ, ဘၣ်ဃးဒီးလိဂီၤတနံၤဒုး ယကလဲၤဟးလၢယပုၢ်အိၣ်, သုအိၣ်လၢလီၢ်ခံန့ၣ် အိၣ်မူအိၣ်နီၢ်, တအိၣ်ဒီးအ့ၣ်လိာ်သးကၠီက့ၤသးဒီးဟုၣ်တၢ်တဂ့ၤ ဘျါတၢ်တဂ့ၤ. အါ, မတၤတဂၤလၢဟုၣ်တၢ်ဘျါတၢ်နၤတဲဝဲ, သးအိၣ်လၢသးအိၣ်လၢမူမူနီၢ်နီၢ်လီၤ. တဘျီန့ၣ် မုၢ်ဝါထီၣ်ပံၤ ဒီးလဲၤဝဲဒၣ်န့ၣ်နီၤ, လဲၤ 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 လဲၤတုၤဝဲဒၣ်လၢ ကယီၢ်လီၤဝဲဒၣ်အပုၢ်သဒါကရၢၢ်ပူၤလီၤန့ၣ်, ပှၤဝဲကွၢ်ကၠိဝဲဒၣ်ပိာ်တဲဝဲဒၣ် မဒုလဲၣ်နီၤ, သူၣ်ရ့ၣ်သၣ်နၢထီၣ် မၤအိၣ်သၣ်နၢထီၣ်ရၤလဲၣ်နီၤကၠီ, တဲဒၣ် ဘၣ်ဃးလၢနပုၢ်သဒါအကရၢၢ်ပူၤန့ၣ် တဲကတအံၣ်ဘၣ်, တခီကျိာ်ပနွဲၢ်ကျိာ်န့ၣ် ဖဲနအီၣ်ဘၣ်သးလဲၤတုၤန့ၣ်တဲဝဲ. တဘျီန့ၣ်တၢ် အပုၢ်ခံဂၤသၢဂၤန့ၣ် လွံၢ်ဂၤန့ၣ် တဲအီၤဘၣ်မ့ၢ်ဧါနၤ, မ့ၢ်တဲဝဲ. ဘျီခဲန့ၣ်လဲၤ နုာ်ဝဲဒၣ်န့ၣ် လဲၤ လဲၤပှၢ်လဲၤနုာ်လီၤဒၣ်သူၣ်ရ့ၣ်သၣ်ကျါ ပနွဲၢ်သၣ်ကျါ တခီသၣ်ကျါန့ၣ်, ကွၢ်ဝဲဒၣ်အၢ တကွံထူၣ်ခံန့ၣ် သၣ်မံဝဲန့ၣ်နီၤ, သူၣ်ရ့ၣ်သၣ်မံလီၤတဲာ်ခီၣ်ထံးန့ၣ် အိၣ်တဖျၢၣ်တဖျၢၣ်တဖျၢၣ်နီၤ, ဘၣ်ဃးလၢမၤအိၣ်သၣ်ဒီးအိၣ်လီၤတဲာ်နီၤ, ပှၢ်အပုၢ်အဝဲၢ်တကျါန့ၣ် စံးဝဲဒၣ်အကၠီဒိၣ်န့ၣ် ပအီၣ်တန့ၢ်အီၤ အီၣ်တဂ့ၤအီၤ. အကၠီဒိၣ်တဲအီၤ နအီၣ်တဂ့ၤဘၣ်လဲၣ် လိၤနအီၣ်ပ့ၢ်အီၤ, တၢ်အံၤဘၣ်လၢပှၤတဟဲပှ့ၤဒံးဘၣ်တၢ်လီၤ, နဟဲတၢ်အံၤဘၣ်လၢပှၤဟဲပှ့ၤထီၣ်န့ၣ် မၤတထံၣ်ဘၣ်. ပှၤဟဲပှ့ၤကိးမုၢ်နံၤဒီး ကွၢ်လၢကျဲမးလီၤဂီၢ်တဲ ပှၤဟဲဝံ, ဘၣ်လီၤလီၤန့ၣ် တနံၤန့ၣ် ပှၤဟဲခံဒူၣ်သၢဒူၣ်တဲ ဘၣ်လီၤလီၤန့ၣ် ဒီဒီနွံဝဲတဟဲဒံးဘၣ်, ဘၣ်လီၤန့ၣ် ပှၤက့ၤဝံအါ ပှၤဟးဆါဝဲတလၢအီၣ်ထီၣ်ယံၤဘၣ်တဲတဲဝဲ. နဟဲဒၣ်တနံၤညါဘၣ်န့ၣ် အတဲတီၤလၢသၣ်အိၣ်လီၤ, ဒ်သိးဒီးနတၢ်ဘူၣ်ဖးဂ့ၤညါ, ယဟဲန့ၣ်ယထံၣ်ကျီကါအံၤဘၣ် အကၠီဒိၣ်တဲအီၤ. ပှၤမ့ၢ်ယၤန့ၣ်ဒုးပအီၣ်လီၤ, ပှၤဒီပုၢ်ဝဲၢ်ဆှၢန့ၣ် ဆ့ၣ်နီၤဝဲတၢ်ထူၣ်ခီၣ်ထံးန့ၣ် အီၣ်သူၣ်ရ့ၣ်သၣ်န့ၣ် ပှၤကညီလၢမိၢ်သီသူၣ်ရ့ၣ်သၣ်ကျါဒီးအီၣ်ဝဲဒၣ်န့ၣ်နီၤ, အီၣ် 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 အီၣ်တခီသၣ်အီၣ် အီၣ် အီၣ် အီၣ်တကွံသၣ်မံအီၣ် အီၣ် အီၣ် အီၣ်မၤအိၣ်သၣ်အီၣ်နီၤ, ပှၤအီၣ် အီၣ် အီၣ်လဲၤတုၤလီၤဒီး ဟူပှၤကးပျံၤနီၤ, ဟူပှၤကးလီၤဒီး ဝ့ၢ်ဘျီညါခဲန့ၣ် ဘၣ်ဝဲဒၣ်လၢတၢ်တနံၤန့ၣ်နီၤ, ဒ်သိးဝဲဒၣ်လၢ ဒ်သိးဒီးမုၢ်နံၤဒိၣ်လါနံၤဒိၣ်ဒီး ဒ်သိးဒီး အဝၤ နီၢ်သဒါအဝၤကၠီဖိၣ်ဃဲ ဖိၣ်ဃဲပှၢ်ပူၤန့ၣ်နီၤ, ပှၤကညီလၢတၢ်သ့ၣ်ညါန့ၣ် အိၣ်တမံၤမံၤ တၢ်နံၤန့ၣ် ဘၣ်နီၤဘၣ်လၢလါသံဘၣ်ဒီးလါပှဲၤလီၤနီၤ, အဝဲတဲဝဲဒၣ်အဖိအလံၤ အတမူတကိး အပျဲၢ်ဖိပျဲၢ်လံၤကျါန့ၣ်နီၤ, ဘၣ်ဃးလၢတၢ်တနံၤညါဒီး ပတလဲၤတၢ်ပတက့ၤတၢ်ဘၣ် တဲဝဲဒၣ်, ပကအိၣ်မုာ်ပကအိၣ်လၢ် ဒီးပလဲၤတၢ်က့ၤတၢ်ဒီးအဘျီအါမးလံ, ဒီးပမၤသံတၢ်မၤဆါတၢ်အဘျီအါမးလံ, တၢ်တနံၤညါဒီး ပအိၣ်မုာ်အိၣ်ခုၣ် ပအိၣ်ဖှိၣ်အိၣ်ရိ, ဒီးပတဖံးပတမၤပတလဲၤပတက့ၤနီတကၠိၢ်ဘၣ်တဲဝဲ. ပှၤဝဲကနၣ်ဝဲပှၤလဲၤတဲအါတသီၣ်တလိၣ်နၤဧၢ, လဲၤတဲအါသီၣ်လိၣ်အံၤ အဝဲတဲမးနကွၢ်ကၠူၣ်ဂၤမတၤတဂၤလဲၣ် တဲအါသီၣ်ကျါန့ၣ်, သီၣ်ဝဲတဘျုးဂၤညါ, တဲဒၣ်သီၣ်မးလၢမၤအိၣ်သၣ်ဂ့ၢ် တူၢ်ရ့ၣ်သၣ်ဂ့ၢ်လဲၣ်. ဘျီန့ၣ်အမါန့ၣ်စံၣ်လီၤကွၢ်ကၠူၣ်ဝဲဒၣ်န့ၣ် အမါစံၣ်လီၤကွၢ်ကၠူၣ်အ့ၣ် တဲဝဲဒၣ်, ကၠီဒိၣ်ဟဲဝဲဒၣ်ဒီးပုၢ်တကျါန့ၣ်ဘၣ်, ဒီးသးကၠီသးနီၢ်န့ၣ် အ့ၣ် မ့ၢ်ဟဲဒီးပှၤမုၣ်ပှၢ်ဧၢ တဲဝဲဒၣ်, တဂၢၢ်ခီလီၤခိၣ်ဒီးထံဖိနိဖိမး ဒီးကစၢ်ဟဲလၢကျဲဒီး မိၣ်သးအီထံမိၣ်သးအီနိယကိးထီၣ်ဒီးနဖိခွါန့ၣ် ဘျီခဲန့ၣ်တၢ် ဝဲကိးကၠိဝဲဒၣ်ဖိခွါနီၤ ဖိခွါဒီးလဲၤအိၣ်လၢဖံအိၣ်ဖုအိၣ်န့ၣ်နီၤ, ဝဲကိးကၠိဝဲဒၣ်ဖိခွါလီၤဒုးတၢ် ဖိခွါဒိၣ်ဖိခွါဆံးဟဲက့ၤချ့, ဘျီန့ၣ်ပှၤက့ၤစံၣ်လံနီၤ က့ၤစံၣ်ဘၣ်လီၤမိၢ်, န့ၣ်တဲဒၣ်နမုၢ်ဂၤ နမုၢ်ဂၤဟဲလံ, နတံၤဒိၣ် ဒီးနမုၢ်ဂၤဒိၣ်ဟဲလံ တဲဝဲဒၣ်. အ့ၣ် တၢ်န့ၣ်သးမုၢ်ဂၤလၢ် နမုၢ်ဂၤလီၤ. ဘျီန့ၣ်လဲၤစံၣ်လူၤဝဲဒၣ်အမုၢ်ဂၤန့ၣ်နီၤ လဲၤစံၣ်လူၤဝဲဒၣ်အမုၢ်ဂၤဒီးတံၤဒိၣ်မတၤကျါန့ၣ်နီၤ, ပှၢ်လဲၤကၠီန့ၢ်ဝဲဒၣ်ဒီးထံဖိနိဖိအံၤ, သုဟဲတၢ်ကိၢ်သုဟဲတၢ်ဂီၤအီထံအီနိနၤ, တဲဝဲ, ပှၢ်အမုၢ်ဂၤတဲအီၤ အီထံဘၣ်ကဲလဲၣ်လံနၤ, တၢ်အီပသ့ဝဲဒၣ်တူၢ်တၢ်မၤဟူသၣ်ကျါ, အ့ အီကဲဘၣ်နာ်က့ အီမုာ်ဒီးမး တဲဝဲ, ဟဲကၠီနၤတုၤဒံးဒီး ဘျီန့ၣ်တၢ်လဲၤတုၤဝဲဖဲဒၢးခီၣ်ထံးနၤ, ဒၢးခီၣ်ထံးန့ၣ် တဲဝဲတ့ဝဲဒီးတၢ်ဆ့ၣ်နီၤဘှံးလီၤန့ၣ် တဂ့ၢ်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 န့ၣ်, တဘျုးဂ့ၢ်ညါခဲနီၤ, တၢ်ဒွးဒၣ်လၢ ပှၤမ့ၢ်လဲၤပှ့ၤတၢ်ကဒံဒါတဂၤဆ့ၣ်နီၤဘှံးသးဒံးဧါ တနီၤနီၤသ့ၣ်တထီၣ်လၢဟံၣ်ပူၤဃီပူၤဘၣ်ဒံးဧါ, ထီၣ်လၢဟံၣ်ပူၤဃီပူၤဘၣ်ဒီး လဲၤပှ့ၤတၢ်ဝံၤတဟဲက့ၤဒံးဧါ, အတီၤလၢပှၤလဲၤဆ့ၣ်နီၤအိၣ်ဘှံးအိၣ်သါ, ပှၤလဲၤတုၤဝဲတၢ်ဒၢးခီၣ်ထံးန့ၣ် ဆ့ၣ်နီၤအိၣ်ဘှံးဝဲဒၣ်တၢ်ပျၢ်နီၤ, မုၢ်ဂၤဖါတံၢ်ကျါန့ၣ် ကွၢ်တၢ်ဝး ဘၣ်ပှၤ, ပဟဲတုၤမး ဒီးသးမိၢ်သးပၢ်တၢ်တဟဲတုၤလီၤဒုးက့ၤတမုာ်ဒၣ်ပှၤဒၢးဝးလီၤနီၤ, က့ၤတမုာ်အီၤဒုးမ့ၢ်ဝဲလဲၣ်, ဆိကမိၣ်လၢသးမး တဲဝဲတတဲဘၣ်, မ့ၢ်ဘၣ်ဃးလၢဟုဖီတကးပျံၤလံ တဘျီန့ၣ်တၢ်, ဝဲအိၣ်ဘှံးတပျၢ်ဘျီဒီး မ့မ့ၢ်ဒ်သိးလၢ အပုၢ်မုၣ်သဒါန့ၣ်, ဝဲထံၣ်ဝဲဒၣ်အနီၢ်ဟဲလီၤဒီး က့ၤကရီဖီထီၣ်ဝဲမ့ၤ က့ၤကရီဖီထီၣ်ဝဲဒၣ်ထံန့ၣ်နီၤ, ကရီဖီထီၣ်မ့ၤ ကရီဖီထီၣ်ထံလီၤဒီးတၢ်, အဝဲတဲဝဲဒၣ် ဝဲနီၢ်ဧၢ, ကၠီဒိၣ်ဧၢ, ဟဲထီၣ်အီၣ်မ့ၤတခီ, ဒီးသုဟဲတၢ်ဒီး သုလီၤဘှံးသုလီၤတီၤ, ဟဲထီၣ်အီၣ်ဆိမ့ၤ ဟဲထီၣ်အီၣ်ဆိထံ, အနီၢ်ကျါန့ၣ် တဲအီၤနီၢ်ဒါဧၢ, အီၣ်မ့ၤဒုးတကဲဒံးဘၣ်, ပဟဲဒီးပအီၣ်ဝဲတူၢ်ရ့ၣ်သၣ်မၤအိၣ်သၣ်ဒီး ပကးပျံၤန့ၣ်, နီၤ ပကးဝဲလံမ့ၢ်ဝဲလဲၣ်, ပုၢ်သဒါတဲအီၤ, ပကးလံ, တဲဝဲ အီၣ်တကဲဒံးဘၣ်, ပကအီၣ်က့ၤခဲမဟါ, ဒီး မိၢ်ဒီးပၢ်မး တနၢ်ဟူသီၣ်သဲဘၣ် မိၢ်ပၢ်မံအီၤ, အမံဝဲလဲၣ် တဲမိၢ်ပၢ်ဒီး အိၣ်ဝဲလီၤဆီလၢန့ၣ်, နပုၢ်ဒါတ့န့ၢ်အီၤ အလီၢ်ကျဲလၢန့ၣ်ဃီ, လီၢ်ကျဲလၢလီၤ တဲဝဲ, ဟဲအိၣ်ဒီး ဟဲအိၣ်ပူၤဃီဒီးသုတမ့ၢ်ဧါ ဟဲအိၣ်ပူၤဃီဒီး ယၤဘၣ်ဒီး တဲဝဲဒၣ် ဟဲအိၣ်ပူၤဃီဒုးဒ်သိး နပုၢ်သဒါဃီဒုးဒ်သိး မိၢ်ပၢ်ဝဲဒၣ်ဝဲကဲလၢကၠီၤလိၣ်ကၠီၤပၤ, ဝဲအိၣ်ဒီးပှၤဒုး အိၣ်ဒီးဝၣ်ယၤဒ်သိး တၢ်တကြၢးဒီးတဝၣ်ဘၣ်မး, နပုၢ်သဒါန့ၣ်တ့န့ၢ်ဝဲဒၣ်အလီၢ်တလီၤဆီတလိၣ်အံၤ တဲဝဲ တဘျီညါခဲန့ၣ်ဖဲလီၤ တဲဝဲအိၣ်, အပုၢ်သဒါနဲၣ်ဃီၤလၢန့ၣ်မး တၢ်အိၣ်လၢန့ၣ်, ပုၢ်သဒါနဲၣ်ဃီၤဝံၤလီၤဒီး အနီၢ်ကျါန့ၣ်, အကၠီဝဲခံဂၤဒီး အနီၢ်ဝဲခံဂၤကွၢ်ဒီး ပၢ်ဒီးပှၤတ့န့ၢ်မိၢ်လီၢ်ပၢ်လီၢ်တလိၣ်ဒီး ပဂ့ၤနီၣ်မ့ၢ်လၢကူလၢဝ့ၢ်ဒံးမုၢ်နီၤ, တၢ်နၤတ့ဒၣ်အံၤတဒိၣ်ဘၣ်တၢ်လီၤမး, အဲၣ်ဘျီလဲၤဃီၤဘျီန့ၣ်, ဆှၣ်ကွၢ်ဝဲဝးဝးဝး ပၢ်ကတြ့ၣ်ကတြူးကယဲၢ်ကယိာ်မးလီၤ. ဘျီညါခဲန့ၣ်တၢ်, အဝဲလဲၤနုာ်ဝဲဒၣ်လီၤလၢပူၤန့ၣ် ကုၢ်ထီၣ်ကျဲလဲၤနုာ်ဝဲဒၣ်ပၢ်, ကွၢ်ဝဲဒၣ်အမိၢ်ဒီးပၢ်, ဆ့ၣ်နီၤအိၣ်တဲဒၣ်ခံဂၤန့ၣ်နီၤ. ဘျီညါခဲန့ၣ် အဖိမုၣ်တဂၤခံဂၤန့ၣ်လဲၤတုၤလီၤ, ဖိမုၣ်နီၤ သုဟဲတုၤလံဧါ, ဟဲတုၤလံဒီးပၢ်တဲမိၢ်, ဒီးသုဟဲတၢ်ဒီး သုမတၤတဂၤလီၤဟဲဆှၢသု, ကၠီဒိၣ်ဧၢ တဲဟဲဆှၢပှၤ, အီ ကၠီဒိၣ်မ့ၢ်ဟဲဆှၢသုဒုး, ဒၣ်ဝဲတဲဝဲဘၣ်နီတမံၤဘၣ်, ဒီး သုဘၣ်ဟဲအိၣ်သကိးဝဲသုပုၢ်ဘျီဘျီအံၤဒီး တဲဝဲတၢ်စးထီၣ်မ့ၢ်လၢစးထီၣ်မ့ၢ်အံၤ, ဒီးသုပုၢ်ဒီးတလဲၤအိၣ်သကိးသုယ့ၢ်ဘၣ်, သုဒီးသုဝဲဒုးနီၢ်နီၢ်သုဘၣ်ဟဲအိၣ်သကိးသုပုၢ်ဃီ, တၢ်သုပုၢ်ဃီဒုး, ဒီးအကဲဝဲဒၣ် အိၣ်ဒီးဒံၣ်အိၣ်ဒီးဖိဒီးဘၣ်ဖံးဘၣ်မၤအီၣ်ယၤအံၤဒီး လဲၤဟးအိၣ်သကိးဝဲသုတချုးဘၣ်, သုဝဲဒီးသုတဘၣ်ဖံးသုတဘၣ်မၤဘၣ်ဒီး နီၢ်နီၢ်ဒီးသုဟဲအိၣ်သကိးဝဲသုပုၢ်ချုး, ဒီးတဲဝဲ လၢခဲန့ၣ်လဲၤထီၣ်ဝဲဒၣ်လၢအပၢ်အိၣ်န့ၣ်နီၤ, လဲၤထီၣ်ကွၢ်ဝဲတၢ်ဝး, ပဝးဘၣ်ဃးလၢ နူၢ်တဖျၢၣ်အံၤဒုး ပှၤတ့တၢ်တဂၤအံၤ မတၤတဂၤလဲၣ်ပၢ်တဲဝဲ, တ့တၢ်ဒုးအပၢ်တဲအီၤ ယတသ့ၣ်ညါယဘၣ်, မ့မ့ၢ်လၢယထံၣ်ဝဲဒၣ်လၢပှၤကျီသ့ၣ်ပှၤကျီဝၣ်ဒီး နပုၢ်လီၤမး, တ့ဟဲက့ၤပာ်လီၤဃာ်ဝဲဒၣ်န့ၣ်တၢ်ထံၣ်, တၢ်သးလၢအတ့ဝဲခီဒီး တ့ဝဲလၢမုၢ်နၤ တၢ်တထံၣ်ယဘၣ်တဲဝဲ, တၢ်ထံၣ်ဝဲလၢတ့ဝဲဝံၤလီၤ. နီၤ ဘၣ်ဃးဒီးလၢသးပုၢ်သဒါအဝၤအံၤ တ့တၢ်ဖးသ့ၣ်ညါခဲနီၤပၢ်နီၤ, သ့, ပၢ်တဲအီၤ, ပှၤဝဲအံၤဒုး ပှၤကညီဝဲအံၤဒုး မ့ၢ်တၢ်လၢ အတၢ်လၢတၢ်ပှဲၤ တၢ်ကူၣ်ဘၣ်ကူၣ်သ့ အတၢ်စိတၢ်ကမီၤ အတၢ်သူတၢ်ပှီၤ ဘၣ်အိၣ်တမံၤ, မ့ၢ်တအိၣ်ဘၣ်န့ၣ် ပတဲအါတသ့ဘၣ် ပၢ်တဲအီၤ, အခါအံၤသုဟဲတုၤခါအံၤအီၤ ဒီးဟဲတုၤခါအံၤလဲၣ် တလဲၤထီၣ်ဘၣ်လၢဖုနါဒၢးပူၤဒံး လဲၤထီၣ်လဲၤထီၣ် ပၢ်တဲအီၤ, တဲအါတပှၤဖဲကဲလံ, လဲၤထီၣ်ဒီးနပုၢ်ဒီးမၢဖီမ့ၤဖီထံဝံၤလံဧါ, ဝံၤလံဧါ တဲမၢဘၣ်မ့ၤလၢမုၢ်ကီၢ်လံ, ဒီးပဟဲအီၣ်သးတူၢ်သၣ်မၤအူသၣ်ဒီး ပအီၣ်မ့ၤတကဲလၢၤ အီၣ်ဒီးခဲမၤအီၣ်ညီပူၤဃီဒံး ဒီးအပၢ်တဲအီၤ, အီၣ်ခဲမၤသ့ၣ်ကဲ, တုၤဒီးသုဟဲတုၤခါဒီး သုစ့ၣ်လၢအီၣ်လုၢ်ထံလၢထံကျိပူၤန့ၣ်, သုအိၣ်လၢခူခိၣ်ဝ့ၢ်ပူၤဒီး သုတအီၣ်လုၢ်ထံဘၣ်ထံဂ့ၤညါဘၣ်, အပၢ်တဲအီၤ, အအံၤန့ၣ် လဲၤလီၤကွၢ်လၢထံကျိပူၤန့ၣ် နအီၣ်လုၢ်ထံမုာ်မး, ပှၢ် ဒီပုၢ်ဝဲၢ်မုၣ်ခံဂၤန့ၣ် ဒီပုၢ်ဝဲၢ်ခွါခံဂၤန့ၣ်, တၢ်ထဲဘၣ်ဝဲနီတဘျီဒီး, အိၣ်စံၣ်လီၤဝဲဒၣ်လၢထံကျိန့ၣ် စံၣ်လီၤထံကျိန့ၣ် တၢ်ဆၢထၢၣ်လၢလၢၢ်ခိၣ်န့ၣ်, ကွၢ်ဝဲဒၣ်ဝး, ဝးဝးကွၢ်ဝဲဒၣ်ဒ့ၣ်စံၣ်ညၣ်စံၣ်န့ၣ်, ဒီပုၢ်ဝဲၢ်ခံဂၤသၢဂၤလွံၢ်ဂၤန့ၣ်, ပှၢ်ကွၢ်ကွၢ်တနီၣ်အီၣ်လုၢ်ထံဒီး, အကၠီဒိၣ်တဲအီၤ လုၢ်ထံဒီး လုၢ်ထံဃဲၤဒုး သုဆၢထၢၣ်ကွၢ်မလဲၣ်, ပှၢ်ဘျီညါန့ၣ် အီၣ်လုၢ်က့ၤထံ အီၣ်လုၢ်က့ၤနိလီၤ, အီၣ်လုၢ်ထံ အီၣ်လုၢ်နိဝံၤ ကလံၤလဲၤသးဝံၤလီၤဒုး ဟးက့ၤထီၣ်ဒီးဝဲဒၣ် နဟးက့ၤထီၣ်တုၤလီၤဒုး, အပုၢ်သဒါကိးထီၣ်ဘၣ်ဃး, တၢ်တနံၤညါခဲအံၤ, ပှၤဖုပှၢ်ဧၢ, နီၢ်ကၠီဟဲအိၣ်ဟဲဆိပှၤဒုးလၢာ်လံ သ့ၣ်ညါခဲအံၤ, နီၢ်ကၠီဟဲအိၣ်ပှၤဒုးလၢာ်လံ, က့ၤလဲၤကိးတဲတဲဘၣ်မိၢ်ပၢ်န့ၣ်, မၢခါအီၣ်တကိးမ့ၤအီၣ်တကိးထံ နီၢ်သး အဝဲလဲၤကိးဝဲဒၣ်အမံၤပှၢ်န့ၣ် ဟးက့ၤအီၣ်မ့ၤ, ဟးက့ၤအီၣ်ဘၣ်တကိးမ့ၤအီၣ်တကိးထံ အီၣ်ဝဲဒၣ်ဒီးဖိမုၣ်ဖိခွါဒီပုၢ်ဒီဝဲၢ်ဒီးပျဲၢ်ဘီၣ်ဆှၢညါခဲန့ၣ်, ပှၢ်အီၣ်မ့ၤတကပၤန့ၣ် လၢအပျီၢ်အံၤနၤ အီၣ်မ့ၤလၢအပျီၢ်ဘျီန့ၣ်ဒုး, အီၣ်မ့ၤလၢတဘျဲဘျဲလီၤ ဘၣ်ဒီးမ့ၢ်အိၣ်န့ၣ်ဒုးကလဲၤလံ, တၢ်မ့ၢ်သး မ့မ့ၢ်တၢ်မံၤမံၤန့ၣ် တဂၤဂၤဖဲဘျဲကဆီစရီ တဂၤဘျဲကဆီစရီလီၤနီၤ, ဒ်သိးဒီးပယီၤတဲဝဲဒၣ် ထမင်းမဝ ရေသောက်ဝ န့ၣ်နီၤ, မ့ၤတဘျဲတဘၣ်ဘၣ် အီၣ်ဘျဲက့ၤတထံန့ၣ် ဒီးဘျီညါခဲန့ၣ်တၢ်, အီၣ်မ့ၤအီထံဝံၤလီၤဒီး ဆ့ၣ်နီၤတဲနံၤတဲကးတပျၢ်ဘျီဒီး, ဘၣ်ဃးဒီးလၢ အပုၢ်သဒါန့ၣ်တဲအီၤ, နီၢ်ဟဲတုၤလံ, သးကၠီန့ၣ်ဟဲတုၤကိးဂၤဒဲးလံ, လၢဂီၤန့ၣ် သးကပုာ်ထီၣ်န့ၢ်က့ၤသုခိၣ်, စးထီၣ်မ့ၢ်လၢ သးမၤသးဝၤန့ၣ်, သးတပုာ်ဘၣ်သးမိၢ်ခိၣ် သးတပုာ်ဘၣ်သးနီၢ်ခိၣ် သးကၠီခိၣ်ဒံးဘၣ်. ဘၣ်ဃးလၢဂီၤဒီး သးကပုာ်ထီၣ်က့ၤသးနီၢ်ခိၣ် သးကၠီခိၣ် သးမိၢ်ခိၣ် သးပၢ်ခိၣ်လီၤ. အနီၢ်ကၠီတဲအီၤ မ့ၢ်ပုာ်ထီၣ်ဒီးပုာ်ထီၣ်ယၤ ပုၢ်ဒါမၤတဘၣ်ဘၣ် တၢ်နပှၢ်ကပာ်ဘၣ်, မ့ၢ်အိၣ်န့ၣ် ပှၤတဲဝဲအိၣ်လၢဝံၤအိၣ်လၢဝဲၢ်န့ၣ် ဘၣ်ပုာ်ထီၣ်က့ၤနီၢ်ကၠီခိၣ်မး, ဘၣ်ပုာ်ထီၣ်ခိၣ်တကးဘၣ် မဲာ်ညါန့ၣ် ဘၣ်က့ၤန့ၢ်ဖဲအနီၢ်စုကၠီစုဒံး အိၣ်ဒီး တၢ်ကက့ၤန့ၢ်နစု တဲလၢဂီၤ သးက့ၤန့ၢ်သုစုဝံၤဘျီဒီး သးပုာ်အီၤန့ၢ်သုခိၣ် ဒီဘျီန့ၣ်တၢ် ပမ့ၢ်တဲလၢဖုၣ်န့ၣ် မုၢ်ဟါ မုၢ်ဟါတုၤ ဒီးဝဲဒၣ်ဒီးလၢမုၢ်ဝါန့ၣ်နီၤ, တုၤဝဲဒၣ်ဒီးလၢမုၢ်ဝါဘျီဒီး ဝဲန့ၣ်ကဟးထီၣ်ကဲသံလီၤဝဲဒၣ်ဆီန့ၣ်တဘ့ၣ်ခံဘ့ၣ်နီၤ, ဟးထီၣ်ကဲသံလီၤဝဲဒၣ်ဆီန့ၣ်တဘ့ၣ်ခံဘ့ၣ်လီၤဒီးတၢ် မၤဝဲဒၣ်ဒီးသ့န့ၣ်တကိးခံကိးယဲနီၤ, အဝဲဖီထီၣ်ဝဲဒၣ်ဝံၤလီၤဒီးက့ၤန့ၢ်ဝဲဒၣ်အဝဲၢ်စုန့ၣ်နီၤ, က့ၤန့ၢ်ဝဲဒၣ်အဝဲၢ်စုလီၤဒီး ချီထီၣ်ဖုဆံၣ်သၣ်န့ၣ် ချီထီၣ်ဖုဆံၣ်သၣ်လီၤဒီးတၢ် ကိးဃီၤဝဲဒၣ်အမိၢ်ပၢ်န့ၣ်နီၤ, ကိးထီၣ်အမိၢ်ပၢ်ဝံၤလီၤဒီး ပုာ်ထီၣ်န့ၢ်ဆိဝဲဒၣ်အမိၢ်ပၢ်န့ၣ် ပုာ်အီၤန့ၢ်ဆိမိၢ်ပၢ်န့ၣ် တချီလီၤဆီလီၤနီၤ, ဘျီန့ၣ်ဝဲချီထီၣ်ဒီးတချီလီၤဒီးတၢ် ပုာ်ထီၣ်န့ၢ်ဝဲဒၣ်အဝဲၢ်ကျါန့ၣ်နီၤ, အနီၢ်ဒီးကၠီန့ၣ် ပုာ်ထီၣ်န့ၢ်ဝဲဒၣ်ဝံၤဘျီဒီး ဘၣ်ဃးဒီးလၢ သးနီၢ်ဒီးသးကၠီဒီး သးက့ၤန့ၢ်စုဝံၤလံ သးပုာ်ထီၣ်န့ၢ်အခိၣ်အီၤဒီးဝံၤလံ ဒီးသးမိၢ်ဒီးသးပုာ်အီၤန့ၢ်အခိၣ်ဝံၤလံ, သးပၢ်ဒီးသးပုာ်အီၤန့ၢ်အခိၣ်ဝံၤလံ, တဘျီညါခဲဒီး ဘၣ်ဃးဒီးလၢ သးပုၢ်သ့ၣ်ဒီးသးဝဲၢ်ကၠီ သးကၠီတကျါဒုး အမ့ၢ်က့ၤဘၣ်ဖုးဒုးက့ၤသ့လံ တဲဝဲ, ပှၢ် ဒ်သိးဒီးအဝဲၢ်ကၠီ အဝဲၢ်နီၢ်ကျါန့ၣ်နီၤ, ပှၢ်ဒီးအိၣ်တနံၤနံၤဘၣ်တနံၤနံၤ, တနံၤနံၤဘၣ်တနံၤနံၤ အိၣ်ဒီးမုာ်ဒီးလံနၤ တဲဝဲဒၣ်, အိၣ်ဒီးဖိဒိၣ်အိၣ်ဒီးကၢ်လံၤန့ၣ် တၢ်ဟးလိာ်ကွဲဒီးဖဲတူၢ်ရ့ၣ်ကျါ မၤအိၣ်ကျါန့ၣ် ဟးအီၣ်ဖဲဒီးတူၢ်ရ့ၣ်သၣ်မၤအိၣ်သၣ်န့ၣ်, ပှၢ်ဝဲတနီၣ်က့ၤ ဝဲတနီၣ်လဲၤလၢၤဘၣ်နီၤ ဝဲတနီၣ်က့ၤ ဝဲတနီၣ်လဲၤလီၤလၢတၢ် အကၠီဝဲကိးန့ၣ် ကွၢ်တၢ်ဒီးတဘၣ်လၢၤဘၣ်နၤတၢ်အံၤ, ပှၢ်တဲဝဲတမ့ၢ်ဘၣ်, က့ၤက့ၤ, က့ၤမုၣ်က့ၤခွါဧၢ, တဲသုတက့ၤဒံးယၤ, ဒီးသုဟဲတၢ်အံၤ သုမံဒၣ်န့ၣ် တနွံလံဒီးသုတက့ၤဒံးဧါ, ပှၢ်ကၠီဒိၣ်ဧၢ က့ၤဘၣ်မုာ်လဲၣ် က့ၤညီနၤထံၣ်ဧါ သုမၤန့ၢ်နဂ့ၤဒုးနၤ တဂၤဂၤဒီးသုမၢက့ၤတဂၤ တဂၤဒီးသုမၢတက့ၤတဂၤဒီး, က့ၤတဂၤက့ၤမုာ်ယၤ တဲဝဲက့ၤကွၢ်လီၤ, ဘျီန့ၣ်တၢ်, တဲညံ တဲညံလိာ်သးလီၤဒီး, ပှၢ်တဲကၠီဒိၣ်က့ၤဖးကၠီညီနၤထံၣ် မ့ၢ်ယဲအိၣ်ဒီးတသီခံသီ ဘျီန့ၣ် ကၠီဒိၣ်ဃီဒီး ပှၤမၢမၢဝဲက့ၤဒၣ်ဝဲကဲလၢ တၢ်ဝဲကိးဒီးဝဲက့ၤဝဲဒၣ်တဂၤန့ၣ်နီၤ, ဝဲက့ၤတဂၤလီၤဒီး အပုၢ်ဝဲခံဂၤသၢဂၤလွံၢ်ဂၤဘျီဒီး အိၣ်တီဒီးဖဲန့ၣ်န့ၣ်နီၤ အိၣ်တီဒီးအပုၢ်သဒါန့ၣ်, ဖဲဘၣ်ဒီးဖဲအဖုသဒါ အိၣ်ဒီးဝဲအဖုသဒါအံၤနီၤ အိၣ်ထီၣ်ဒီးဖုသဒါဘျီဒီး ဘၣ်ဃးဒီးလၢဖိၣ်ဃဲကၠီပှၢ်ပူၤ, ဖိၣ်ဃဲကၠီပှၢ်ပူၤနီၤ, ပှၤတကတၢၢ်ဒံးတဘၣ်ဘၣ်နီၤ, ဘၣ်ဒီးကလိၤဒံးတဆဲးဒံးနီၤ, ဖဲတၢ်နွံဆဲးတဆဲးအံၤနီၤ, တၢ်နွံဆဲးတဆဲးဒုးကပၤမတၢၢ်ဖဲအံၤလီၤ, ဒီးတမူသ့ၣ်တကိးသ့ၣ်, နီၤမါသ့ၣ်အီၤအိၣ်မၤထီၣ်ထီ, ပူၤလၢအကၠီဝဲၢ်ကိာ်န့ၣ် က့ၤကဒါက့ၤဘျီဒုးတၢ်, ကၠီဝဲၢ်ကိာ်န့ၣ် က့ၤတုၤဝဲလၢအတၢ်လီၢ်အတၢ်ကျဲအပၢ်ခိၣ်အပၢ်ဝ့ၢ်န့ၣ်နီၤ တုၤမ့ၢ်လၢစီၤပၤတအိၣ်လၢၤဘၣ်ဘျီန့ၣ် တဲဝဲဒၣ်စီၤပၤပျဲၢ်သကျးန့ၣ် အိၣ်ထီၣ် ပတၢ်တမုာ်တၢ်တယုၢ်တၢ်အ့ကၠိၣ်တၢ်အ့န့တၢ်သူၣ်ဂဲၤတၢ်ဖးခူလီၤနၤ, ဒ်သိးဒီးစီၤပၤတအိၣ်လၢၤဘၣ်န့ၣ် တၢ်ဂီၢ်တၢ်ကျၢၤတအိၣ်ဘၣ်နီၤ, ပမ့ၢ်ဘၣ်တဲဖိစၢ်ဒ်သိးဒီး ဒ်သိးကီၢ်ပယီၤန့ၣ်နီၤ, ကီၢ်ပယီၤန့ၣ် ဒ်သိးဒီးစီၤပၤတအိၣ်ဘၣ်ကန့ၣ် တၢ်ဂီၢ်တၢ်ကျၢၤတအိၣ်အါဘၣ်နီၤ, တအိၣ်ခး တအိၣ်ဆဲး တအိၣ်မၤသံဒီးသးရၣ်မးနီၤ, တၢ်သံတၢ်ပှၢ်ဒီးအါမးလီၤနီၤ. ပမ့ၢ်ဘၣ်တဲအီၤလၢ ဒ်သိး စီၤပၤတဝ့ၢ်န့ၣ် တုၤမ့ၢ်လၢစီၤပၤတအိၣ်ဘၣ်အိၣ်က့ၤဖဲ အဖိခွါဝဲၢ်ကိးတဂၤန့ၣ် တဲဝဲဒၣ် ပှၤလူၤထ့ဝဲဒၣ်တနၢၤဘၣ်နီၤ, အိၣ်ထီၣ်ဝဲဒၣ်ဒီးတကၠိၢ် အိၣ်ထီၣ်ဝဲဒၣ်ဒီးတမျၢ် အိၣ်ထီၣ်ဝဲဒီးတၢ်ဟုၣ် အိၣ်ထီၣ်ဝဲဒီးတၢ်ဘျး တဲဝဲဒၣ် တဘျီန့ၣ် တၢ်ပှၤသ့ၣ်ညါလံနီၤ, စီၤပၤတအိၣ်ဘၣ်ဒီး တၢ်ဂီၢ်တၢ်ကျၢၤဒုးတအိၣ်ဘၣ်နီၤ, ပှၤလၢဟးအီၣ်ဟုၣ်တၢ်ဒီးအီၣ်ဟုၣ်တၢ်, ပှၤလၢတမျၢ်တၢ်ဒီးတမျၢ်တၢ်နီၤ, သ့ၣ်ညါခဲန့ၣ် မ့ၢ်ဘၣ်ဃးလၢစီၤပၤဖိခွါဝဲၢ်ကိးတဂၤန့ၣ်ဒုး ပှၤ ဟးလူၤတဲဟးလူၤထ့ယဲဝဲ, ဟးလူၤတဲဟးလူၤထ့ယဲ ပှၤကမၤသံဃုာ်ဒီးနၤဧၢ လၢအကျါဒီးအိၣ်ဒီးတဒူၣ်ခံဒူၣ်ယဲတဲဝဲဒၣ်, ပှၤအဝဲလဲၤတဲဝဲဒၣ်စီၤပၤဖိခွါဝဲၢ်ကိးန့ၣ်, တဲဒၣ်တမ့ၢ်ဘၣ်စီၤပၤဖိခွါဧၢ, အခါဒုးနအိၣ်တဂၤလီၤ တဲဝဲဒၣ် နပုၢ်နဝဲၢ်ဒီးတအိၣ်မၤဘူးနၤနီတဂၤဘၣ်, လဲၤအိၣ်မးလၢထံနၢ်ကွၢ်ကၠီလၢ အခါအံၤဒုး ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဘၣ်ဒီးနပၢ်ခူနပၢ်ဝ့ၢ်ဒီး နမ့ၢ်တပၢနမ့ၢ်တပြၢ်က့ၤဘၣ်ဒီး ကဟးဂီၤကဟးဂီၤဝဲဒီး ကကဲထီၣ်လၢတၢ်ဟးဂီၤတၢ်ဟးဂီၤလီၤ. ယဆိကမိၣ်ဒီးနကဘၣ်ထီၣ်က့ၤစီၤပၤ, တဲနမ့ၢ်တထီၣ်စီၤပၤဘၣ်ဒီး ဒ်သိးဒီး ထံဖိကီၢ်ဖိတၢ်ဂီၢ်တၢ်ကျၢၤဒုးတအိၣ်ဘၣ် တဲဒၣ်, ထံဖိကီၢ်ဖိတၢ်ဂီၢ်တၢ်ကျၢၤတအိၣ်ဘၣ်ဒီး ဒ်သိးဒီး စီၤပၤတအိၣ်ဘၣ်ဒီး ပှၤတၢ်ဃူတၢ်ဖိးဒုးတအိၣ်ဘၣ် တဲဝဲဒၣ်လၢစီၤပၤမ့ၢ်အိၣ်န့ၣ် တၢ်ဃူတၢ်ဖိးန့ၣ်အိၣ်တကဲး ပှၤဒီးသုတဲဒၣ်န့ၣ် ဘၣ်ကမ့ၢ်ဧါ, တဲဝဲအါ, ဒ်သိးဒီး စီၤပၤပျဲၢ်ခီၣ်ထံးတကျါန့ၣ် တဲဝဲဒၣ် စီၤပၤဖိခွါန့ၣ်လီၤ. မ့ၢ်ယတဲပျးနၤဒုးမ့ၢ် မ့ၢ်တနာ်ဘၣ်ခီန့ၣ် လဲၤကးပၠးနမိၢ်န့ၣ် နပၢ်န့ၣ် တဲဝဲဒၣ်. ပှၤစီၤပၤဖိခွါန့ၣ် ဘျီညါန့ၣ် တၢ်ကိၢ်တၢ်ဂီၤဒုးထီၣ်ယလီၤနၤ, ပှၤတၢ်ဒုး မၢယပၢ်က့ၤပၢက့ၤသ့ၣ်ဧါဒုး ဝဲဆိကမိၣ်ဝဲဒၣ် ပှၤတဘျီန့ၣ်ဒုး ကိးထီၣ်ဒီးအပျဲၢ်ဖိပျဲၢ်လံၤတဂၤခံဂၤန့ၣ် လဲၤဝဲဒၣ်လၢအပၢ်အိၣ်န့ၣ်နီၤ. ပှၤလဲၤလၢအပၢ်အိၣ်န့ၣ် တုၤအမုၢ်ထူၣ်ပှၢ်န့ၣ် တဲနၤ ပှၤတၢ်ကိၢ်တၢ်ဂီၤထီၣ်န့ၣ် မုၢ်ခံဂၤမုၢ်နၤ မုၢ်ထူၣ်မုၢ်ခံဂၤလွဲလီၤ. လဲၤတုၤမုၢ်ထူၣ်ပှၢ်န့ၣ်တၢ် အပုၢ်သဒါကွၢ်လီၤနၤ တမ့ၢ်ဘၣ် ကၠီဖဲကိာ်ဧၢ, တဲဝဲဒၣ်ဒီး နဟဲမးတၢ်ကိၢ်တၢ်ဂီၤဒီး နမဲာ်ဂီၤနါဂီၤဒီး နပျဲၢ်တဂၤခံဂၤဒီး ပမ့ၢ်နတၢ်ကိၢ်တၢ်ဂီၤအိၣ်တဘၣ်ဘၣ်န့ၣ် တၢ်လိၣ်တၢ်မၢဖးဒိၣ်အသး ပှၤပုၢ်သဒါဧၢ, ကးလဲၤတဂ့ၤ တၢ်ကိၢ်တၢ်ဂီၤတၢ်လိၣ်တၢ်မၢဒုး တဲဝဲဒၣ်. ဒ်သိးလၢ ထံဖိကီၢ်ဖိ ဒ်သိးလၢခူလၢဝ့ၢ်န့ၣ် တၢ်ဃူတၢ်ဖိးဒုးတအိၣ်လၢၤဘၣ် တဲဘျီညါခဲန့ၣ် ပှၤအိၣ်ထိဝဲဒၣ်တၢ်ဟုၣ် အိၣ်ထိတၢ်တမျၢ် အိၣ်ထိတၢ်တီတၢ်လိၤဒုးတအိၣ်လၢၤဘၣ် တဲဝဲ အိၣ်ထိတၢ်လီၤမူတၢ်လီၤမၢ် အိၣ်ထိတၢ်ဒိသံလိာ်သး တၢ်တီသံလိာ်သးလီၤ တဲဝဲဒၣ်. အံၤဒီးဘၣ်အလိၣ်အမဲာ်ဒီးကလီၤန့ၢ်နၤ ကၠီဝဲၢ်ကိာ်ဧၢ, ကၠီဒိၣ်ဧၢ, ပှၤတသ့ၣ်ညါဘၣ် တဲယကဟဲကးဝဲတၢ်ဂ့ၢ်တၢ်ကျိၤလၢပၢ်တထံၣ် တဲဘျီညါခဲန့ၣ်, အၢဒီး ကၠီဒိၣ်နမ့ၢ်လဲၤကးပၢ်ဒီးလဲၤကးအီၤ တဲဝဲဒၣ် နလဲၤကးဒီးကးကရီက့ မ့ၢ်ဘၣ်က့ၤကွၢ်လၢလီၢ်ခံဒီးက့ၤ ပှၤတဘျီန့ၣ်လဲၤကးဝဲဒၣ်အပၢ်န့ၣ်နီၤ တဲဝဲလဲၤဘါလီၤပၢ်ဝံၤလီၤတၢ် မ့ၢ်ဘၣ်ပၢ်ဧၢ တဲဝဲဒၣ်, က့ၤပၢက့ၤပြးဝဲတၢ်မး တဲနတပၢနတပြးတၢ်ဘၣ်ဒုး ပှၤ မ့မ့ၢ်ခါအံၤန့ၣ် တဲဒၣ်လၢနတၢ်လီၢ်နတၢ်ကျဲလၢနခူလၢနဝ့ၢ်န့ၣ် အိၣ်ဝဲထိ တၢ်ဟုၣ်တၢ်ဘျၣ် တစိၢ်တမျၢ် တၢ်ပဲာ်တၢ်ကျီ တၢ်မၤသံတၢ်မၤဝီန့ၣ် တဲဝဲ အခါန့ၣ် သးလူၤထ့တနၢၤ သးလူၤပြဲးတနၢၤဘၣ်, ဒ်သိးဒီးသးပျဲၢ်ပိာ်သးခံခံဂၤအံၤ, တဲဝဲဒၣ်လၢသးဘၣ်ထီၣ်စီၤပၤ, သးဆိကမိၣ်လၢသးတထီၣ်ဒံးဘၣ်ဒီး သးပၢ်အိၣ်ဒံး, တနၢ်မ့ၢ်က့ၤဒီး သးဆိကမိၣ်လၢသးကဲကးအီၤလၢနၤတသ့, နမ့ၢ်ဟ့ၣ်လီၤသးတၢ်ခွဲးတၢ်ယာ်ဃီဒုး, သးမ့ၢ်ဘၣ်ဖီၣ်ဂၢၢ်ဖီၣ်ကျၢၤက့ၤတၢ်, ဒီးသးမ့ၢ်ဘၣ်ပၢ သးမ့ၢ်ဘၣ်ပြၢက့ၤတၢ်ဃီဒုး, သးကပၢသးကပြၢဒၣ်ဝဲ, လၢမ့မ့ၢ်လၢနကစၢ်မ့ၢ်က့ၤပၢက့ၤပြၢအီၤဒုး နကစၢ်က့ၤပၢက့ၤပြၢအီၤ တဲဝဲဒၣ်ပၢ်န့ၣ် ပှၢ်နၤဝဲ တပၢ်န့ၣ်တဲအီၤတမ့ၢ်ဘၣ်နၤဖိခွါဧၢ, တၢ်ဒီးပၢ်ဝဲခီဒုး, နပုၢ်တ့န့ၢ်သးတၢ်လီၢ်တၢ်ကျဲဝံၤလံ, သးမ့ၢ်က့ၤအိၣ်ဒီးလၢန့ၣ်ခီဒုး, ဒ်သိးဒီးနပုၢ်သူၣ်တမုာ်သးတမုာ်ဒီး ပှၤဆိကမိၣ်လၢ သးတအဲၣ်အီၤသးတကွံအီၤဘၣ်လီၤ တဲဝဲဒၣ် ဒ်သိးဒီး နတဲန့ၣ်လီၤ တဲဝဲဒၣ်, နက့ၤထီၣ်ခီ က့ၤထီၣ်စီၤပၤခီ ပှၢ်ဝဲတဲဝဲဒၣ်အပၢ်န့ၣ်န့ၣ်, တဲဝဲဒၣ်ယဆိကမိၣ်သးလၢ ယၤအံၤန့ၣ် ယပၢ်အိၣ်ဒံးဒ်ယတထီၣ်ဒံးဘၣ်, လၢယပၢ်ခိၣ်မ့ၢ်လီၤဘၢမးဒီး ယမ့ၢ်ဘၣ်ထီၣ်စီၤပၤဒီး ယကထီၣ်လၢန့ၣ်လီၤဒီး ယဆိကမိၣ်န့ၣ်, အခါအံၤဒုးဒီးယပၢ်အိၣ်ဒံးဒုး ယထီၣ်ဒုးယထီၣ်တန့ၢ်ဒံးဘၣ် တဲယသ့ၣ်ညါလီၤသးလီၤ. အပၢ်တဲအီၤ ထီၣ်န့ၢ်က့ၤတန့ၢ်က့ၤ ဖိခွါဧၢ, မ့မ့ၢ်လၢ နခူနဝ့ၢ်နထံနကီၢ်တဘၣ်ဂီၢ်တဘၣ်ဒွါဘၣ်ဒုး, နကဘၣ်ထီၣ်, နထီၣ်ဘၣ်ဒုးနအိၣ်တသ့ဘၣ်. နမ့ၢ်ထီၣ်ဘျီန့ၣ်, ဒ်သိးအိၣ်ဒီးနကျိၣ်အိၣ်ဒီးနစ့ဒီးနထံနကီၢ်ကဂၢၢ်ထီၣ်ကကျၢၤထီၣ်က့ၤလီၤ တဲဝဲဒၣ်. အိၣ်ဒီးတၢ်ရဲၣ်အိၣ်ဒီးတၢ်ကျဲၤအိၣ်ဒီးနီၣ်ထိၣ်အိၣ်ဒီးစီၤပီၢ်ဒီး, ကဘၣ်ဂၢၢ်ကဘၣ်ကျၢၤထီၣ်က့ၤ တဲမၤယါဒုး ခဲကီးဒုး နခူနဝ့ၢ်ကလီၤပှီၢ်န့ၢ်နၤ တဲဝဲဒၣ်. ပှၤထိၣ်ပှၤဝဲလဲၤကးဝဲ အပၢ်လီၢ်ခံန့ၣ်တၢ်, အမ့ၢ်ဘၣ်ဃးလၢ အိၣ်ဝဲဒၣ်လၢအတၢ်လီၢ်တၢ်ကျဲအခိဝ့ၢ်န့ၣ် တဲဝဲ, ဟ့ၣ်သးဝဲသးမံ sorry အိၣ်လၢလီၢ်ခံန့ၣ် ပှၤမၤဟးဒိသံလိာ်သး မၤဟးတီသံလိာ်သး ဝဲပှၤကညီလၢတၢ်အိၣ်တၢ်ယၢၤသ့ၣ်တဖၣ်န့ၣ်ဒီးတၢ် ပှၤလဲၤတမျၢ် ပှၤလဲၤတီၢ်သံဝဲအီၤန့ၣ်နီၤ. ပှၤဘျီညါခဲန့ၣ် ဒ်သိးဒီးစီၤပၤဖိခွါဒုးဟးက့ၤဝဲဒၣ်န့ၣ်နီၤ. ဟးက့ၤလီၤဒ်တၢ် တနီၤနီၤဒီးပှၤလၢသူၣ်ဘၣ်သးသ့ဒီး အိၣ်ခိးကွၢ်လီၤဝဲဒၣ်စီၤပၤဖိခွါခိၣ်န့ၣ်နီၤ. အိၣ်ခိးကွၢ်လီၤစီၤပၤဖိခွါခိၣ်လီၤဒုး စီၤပၤဖိခွါန့ၣ်က့ၤတုၤလီၤဒ်တၢ် ပှၤတဲအီၤတမ့ၢ်ဘၣ်စီၤပၤဖိခွါ, စးလီၤနပၢ်တၢ်ရဲၣ်တၢ်ကျဲၤန့ၣ်မးတဲဝဲဒ်လဲၣ်. ယပၢ်တၢ်ရဲၣ်တၢ်ကျဲၤန့ၣ်ဒုး အမၢဝဲဒၣ်ဒုးမၢဝဲလၢယထီၣ်စီၤပၤမး, တၢ်မ့ၢ်သး ယတထီၣ်ဘၣ်နာ်က့ဒီး ယကဘၣ်ထီၣ်, ယထီၣ်နာ်က့ဒီး ယကထီၣ်ဖီၣ်ဂၢၢ်ဖီၣ်ကျၢၤတၢ်လီၤ. ဒ်သိးဒီး ကဖီၣ်ဂၢၢ်ဖီၣ်ကျၢၤဝဲဒၣ်ခူ ဖီၣ်ဂၢၢ်ဖီၣ်ကျၢၤဝဲဒၣ်ဝ့ၢ် တဲဒၣ်ခါဒုး, တၢ်မ့ၢ်တဖီၣ်ဂၢၢ်မ့ၢ်တဖီၣ်ကျၢၤဝဲဒုးတဲ ဘၣ်ယၤတဂ့ၤလီၤ ပထံဖိကီၢ်ဖိဝဲဒုး, တမ့ၢ်လၢအကဂၢၢ်ထီၣ်ကကျၢၤထီၣ်ဒံးဘၣ်, သးကဖီၣ်ဂၢၢ်ဖီၣ်ကျၢၤထီၣ်ဆိပာ်စၢၤ, မ့မ့ၢ်လၢ သးပၢ်မ့ၢ်ခိၣ်မ့ၢ်လီၤဘၢလီၤဒုး, သးမ့ၢ်ဘၣ်ထီၣ်မုာ်နီၢ်ဒုး သးကထီၣ်မုာ်နီၢ်က့ၤ တဲဝဲဒၣ်. အၢ ဒီးပှၤတဲအီၤမ့ၢ်ကန့ၣ်ဒုးထီၣ်ဃီ, ဘျီညါခဲန့ၣ်ကပာ်ထီၣ်ဝဲဒၣ်န့ၣ်နီၤ. ပှၤပာ်ထီၣ်လီၤဒုးတၢ် ပှၤဒုးကူထီၣ် ပှၤဒုးကၤထီၣ်ဝဲလၢစီၤပၤကူကၤန့ၣ် ထီၣ်ဆ့ၣ်နီၤဝဲဒၣ်လၢအပၢ်လီၢ်န့ၣ်နီၤ. မ့ၢ်အတုၤလၢထီၣ်ဆ့ၣ်နီၤလၢအပၢ်လီၢ်ဘျီဒုးတၢ်, ပှၤယိယီပှၤပာ်ကဲအီၤဝဲဒ်သိးဒီး အပျဲၢ်ခီၣ်ထံးအိၣ်ဘျီဒုး ပှၤထံၣ်လီၤဝဲဒၣ်စီၤပၤအဂီၤ, ပှၤထံၣ်လီၤဝဲဒၣ်စီၤပၤအဂီၤအဖီၣ်လီၤဒုးတၢ်, ဘျီညါခဲန့ၣ် မ့ၢ်ဘၣ်ဃးဒီးလၢ တစိၢ်တမျၢ်တၢ်တီသံမၤဝီတကျါန့ၣ် ပှၤ တုၤမ့ၢ်လၢ ထံၣ်လီၤဝဲဒၣ်စီၤပၤအဂီၤလီၤဒုးတၢ်, တဲဝဲဒၣ်စီၤပၤ, ဒ်သိးဒီးစီၤပၤပျဲၢ်အိၣ်ဘၣ်စီၤပၤပျဲၢ် စီၤပၤခီၣ်ထံးတကျါန့ၣ် ဟးရၢ်လီၤဝဲဒၣ်လံာ်န့ၣ်နီၤ, ဟးရၢ်လီၤဝဲဒၣ်လံာ်လၢကျဲန့ၣ် တဘ့ၣ်တဘ့ၣ်တဘ့ၣ်ဟးကျးလီၤဝဲဒၣ်န့ၣ်, ကဲ မ့ၢ်ဘၣ်ဃးဒီးလၢပှၤအၢပှၤသီပှၤလၢကဲတစိၢ်ကဲတမျၢ်တရၢန့ၣ် စီၤပၤထီၣ်လၢအသီလံ, တဲစီၤပၤထီၣ်လၢအသီလံဒုး, ဘၣ်ဃးလၢပှၤကဲတစိၢ်ပှၤကဲတမျၢ်ကမၤသံတၢ်ကမၤဝီတၢ်တဒူၣ်ဒုး, မ့ၢ်တအိၣ်ဂ့ၤလီၤအသးဘၣ်ဒုး စီၤပၤအီၤဒုးဒီးအညါဘီၣ်ပယၤယါဒုး, ပှၤကညီမ့ၢ်တအိၣ်ဂ့ၤလီၤသးဘၣ်ဒုး ဘၣ်ဒီး စီၤပၤဒုးတပာ်မူနီတဂၤလၢၤဘၣ်, ဘျီန့ၣ်ဝဲဟးရၢ်လီၤဝဲဒၣ် အလံာ်န့ၣ်နီၤ တကုကုဝဲဒၣ်အထံဖိကီၢ်ဖိခူပူၤဝ့ၢ်ပူၤန့ၣ်နီၤ. တုၤမ့ၢ်လၢအပျဲၢ်ခီၣ်ထံးဟးရၢ်လီၤယၤန့ၣ်ဘျီဒုးတၢ်, မ့ၢ်ဘၣ်ဃးလၢပှၤအၢပှၤသီကျါန့ၣ် တဲဝဲဒၣ် ပတုာ်ကညီလၢာ်ကၠီနီၤ, တပတုာ်ဘၣ်ကျါန့ၣ် ဒ်လၢကစၢၢ်ခိၣ်ကလိကျါလီၤနီၤ. ဒ်သိးဒီးတၢ်ပတုာ်ဝဲတန့ၢ်ဘၣ်ကျါဘျီဒီး ဝဲဒံးဝဲလၢကစၢၢ်ခိၣ်ကလိကျါန့ၣ်, န့ၣ်ဟးဝဲအိၣ်ဝဲလၢကစၢၢ်ခိၣ်ကလိကျါဒီး ကဲထီၣ်ဝဲဒၣ်တစိၢ်တမျၢ်လၢကစၢၢ်န့ၣ်နီၤ, ဟးတမျၢ်ဝဲဒၣ်လၢန့ၣ်တတီၤပူၤထံၣ်ပူၤထံၣ် ဟဲလၢဟးဒူဟးဒိပှၤဒူပှၤတဝီလၢညါဒီးတဖျၢၣ်နီၤ, လဲၤတမျၢ်လၢန့ၣ်တဘျီခံဘျီ, တၢ်လၢတစိၢ်တမျၢ်န့ၣ် အိၣ်တုၤခါအံၤလီၤ, အိၣ်လၢညါလၢညါလုၢ်လုၢ်လီၤ, အိၣ်တုၤလၢခါအံၤလုၢ်လုၢ်လီၤနီၤ. တၢ်လၢတစိၢ်တမျၢ်တၢ်မၤသံမၤဝီန့ၣ် တမ့ၢ်အိၣ်ဖဲအခါအံၤဘၣ်နီၤ, အိၣ်လၢပျၢၤလၢကစၢၢ်ရုၢ်ရုၢ်လီၤ. တၢ်မ့ၢ်သးအိၣ်ဒၣ်တမျိုးနီၤ တဒ်သိးဘၣ်. မ့မ့ၢ်လၢတၢ်ဆဲးတၢ်ခးဒီးတၢ်ဆဲးတၢ်ခးနီၤ, လၢညါန့ၣ် အါတက့ၢ်လၢတၢ်ထိလိာ်သးဃီနီၤ, ဒ်သိးဒီးကျိဘိသ့ၣ်နၤစှၤနီၤ, အါလၢတၢ်ထိလိာ်သး, တၢ်မၤသံတၢ်မၤဝီလိာ်သး အါတက့ၢ်လၢတၢ်ထိတၢ်တဲာ်လီၤနီၤ. ပှၤတဲဝဲ မ့ၢ်ဘၣ်ဃးဒီးလၢ စီၤပၤထီၣ်သီ ပဟးသရၣ်လၢ်လီၤဝဲဒၣ် အဂီၤဒီးအလ့ဒီးအလဲၣ်ဒ်သိးဒီး အတၢ်ကလုၢ်လီၤလီၤဘျီန့ၣ် ပှၤအၢပှၤသီရၣ်နၤမတုၤလံနီၤ. လၢမတုၤဝဲတန့ၢ်ဘၣ်ကျါဘျီဒီး ထီၣ်ဝဲလၢကစၢၢ်ခိၣ်ကလိကျါန့ၣ်နီၤ. ပှၤဘျီညါခဲန့ၣ်ဒ်သိးဒီး စီၤပၤဖိခွါန့ၣ် ထီၣ်က့ၤလၢအပၢ်လီၢ်လီၤဒီး အထံဖိကီၢ်ဖိန့ၣ် အိၣ်ဂၢၢ်ထီၣ်က့ၤ အိၣ်ကျၢၤထီၣ်က့ၤတကဲးကဲး, တကဲးကဲးနီၤ, တကဲးကဲး တကဲးကဲးလီၤဒီးတၢ် မ့မ့ၢ်လၢအခီၣ်ထံးခါန့ၣ် ပှၤစ့မုၢ်ဟးဖျိးတစှၤလံဘၣ်နီၤ. တုၤမ့ၢ်လၢပှၤသ့ၣ်ညါလၢစီၤပၤထီၣ်လံဘျီဒီးတၢ် ပှၤကရီဟးက့ၤအိၣ်ဝဲဂုာ်က့ၤဝဲတဂၤတၢ်လီၢ်တဂၤတၢ်လီၢ်န့ၣ်နီၤ. မုၢ်ဝဲတဲစီၤပၤဒီးထီၣ်လၢအသီလံ, မ့ၢ်ဘၣ်ဃးလၢအပၢ်ဒီးတအိၣ်လၢၤဘၣ်. ထီၣ်က့ၤလၢအဖိခွါဒီး ပှၤကညီလၢမၤတၢ်မ့ၢ်တဘၣ်အီၤဒီး မ့ၢ်အဖိခွါဒီးကဲဝဲဒၣ် ပှၤသးစၢ်ဖိယၤဒီးအသူၣ်ချ့အသးချ့လီၤ. မ့ၢ်မၢလီၤလၢပှၤအၢပှၤသီတၢ်ဒီး မ့ၢ်မၢဒီးပမၤသံဒီး ပကမၤသံလီၤ. ပှၤအၢပှၤသီတၢ်ဒီး မ့ၢ်အၢဒံးဒီး ဘၣ်မၤသံလၢလၢာ်လီၤ. စီၤပၤထုးထီၣ်တၢ်ကလုၢ်ယၤလီၤဒီး ပှၤအၢပှၤသီဖိတၢ်န့ၣ် မၤတအၢတသီတဘူၣ်လၢၤဘၣ်နီၤ. တဘူၣ်လၢၤဘၣ်ဘျီဒီးတၢ် အိၣ်ဂ့ၤအိၣ်ဝါလီၤဝဲသးန့ၣ် အိၣ်ဖံးအိၣ်မၤဝဲဒၣ်န့ၣ် လၢအကျါန့ၣ်တဲဝဲဒၣ် လၢအထုးသူၣ်ထုးသးတန့ၢ်ဘၣ်တၢ်န့ၣ် ထီၣ်ဝဲဒၣ်လၢကစၢၢ်ကလိန့ၣ် ကဲထီၣ်ဝဲတမျၢ်န့ၣ် အိၣ်ဝဲဒၣ်နွံဂၤတဲဝဲဒၣ် အိၣ်ဝဲဒၣ်နွံဂၤန့ၣ် အဝဲန့ၣ်ဒ်သိးဒီးအဟးဃုတၢ်ဟးတမျၢ်တၢ်န့ၣ် ဒ်သိးဒီးအတၢ်စ့လဲၤလံန့ၣ် မ့ၢ်တၢ်မံၤမံၤဒ်သိးကိးဝဲဒၣ်နါဝဲလိတၢ်ဒ်ဧါ, အတၢ်ဒ်သိးဒီးအနါန့ၢ်လၢလီၤဒီးတၢ် ထုးစုထုးခီၣ်တန့ၢ်လၢၤဘၣ်နီၤ. မ့ၢ်လဲၤအီၣ်ဟုၣ်တၢ်န့ၣ် အါတက့ၢ်လၢမၤသံပှၤကညီလီၤဝဲန့ၣ်, ဃ့ပှၤတၢ်န့ၢ်န့ၢ်တန့ၢ်န့ၢ်န့ၣ် အါတက့ၢ်လၢမၤသံပှၤကညီနီၤ. မ့ၢ်တမၤသံဘၣ်ပှၤကူပှၤကညီန့ၣ် အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ် တဲဝဲဒၣ် တမျၢ်နွံဂၤန့ၣ် တဲပျၢ်လီၤခံမးမးလီၤနၤ, ပျၢ်လီၤခံဘုးတၢ်လီၤ. ပှၤဟးတမျၢ်တၢ် ဟးတမျၢ်တၢ် ပှၤအနံၣ်နံၣ်ကၠီ အလါလါကၠီန့ၣ် တဲဝဲဒၣ်ပှၤဝဲဟးတရံးကစၢၢ်န့ၣ် ဟးဟးန့ၣ် ဝဲလဲၤဘၣ်တီၤဝဲဒၣ်လၢ အိၣ်ဒ်သိးလၢ ဖိၣ်ဃဲကၠီပှၢ်ပူၤအတၢ်လီၢ်န့ၣ်နီၤ, ဒ်သိးလၢ ကၠီပှၢ်ပူၤ ဖိၣ်ဃဲကၠီပှၢ်ပူၤအတၢ်လီၢ်အတၢ်ကျဲလဲၤဘၣ်ဝဲလၢ အတခိးကျိး အပနွဲၢ်ကျိး အတူၢ်ရ့ၣ်ကျိး အမၤအိကျိးန့ၣ်နီၤ. လဲၤဘၣ်လီၤဒုးတၢ် အဝဲလဲၤထံၣ်ဝဲဒၣ်တူၢ်ရ့ၣ်ကျိး မၤအိကျိး တဘျုးကျိး သဲးတၢ်ကျိးန့ၣ်နီၤ. ပှၤတဲလီၤသးနွံဂၤဒုးဘၣ်ပိာ်ဒၣ်ဝဲအံၤ, မ့ၢ်ဝဲအံၤဒုး ပဟးတမျၢ်တၢ်ဒုး ပဟးတမျၢ်ကျိၣ်ဟးတမျၢ်စ့, မ့မ့ၢ်လၢတၢ်အီၣ်တၢ်အီဒုး ဘၣ်ပှ့ၤအီၣ်လၢၤဘၣ် တဲပဟးက့ၤအီၣ်တၢ်သူတၢ်သၣ်ဖဲကဲလံ, အန့ၣ်ဝဲထံၣ်ဖဲအနၢၣ်တက့ၢ်န့ၣ်လီၤနီၤ. တဲဝဲထံၣ်ဝဲဒၣ်န့ၣ် ဖဲအနၢၣ်တက့ၢ်န့ၣ်လီၤ တလဲၤနုာ်ဘၣ်လၢကိးဒံးဘၣ်, ဖဲအလဲၤတၢ်ဆၢကတီၢ်န့ၣ် ဘၣ်တတိပှၤဒၢးတဝါယီၤ ဘၣ်တကျိးန့ၣ်ကျိးဖးလဲၢ်ညါကဲတဲဝဲယၤဝဲ, ဝဲသူၣ်လီၤကတၢ်တနံၣ်ဒီးလဲၢ်ထီၣ်တကဲး, တနံၣ်ဒီးလဲၢ်ထီၣ်တကဲးယလဲၣ်တၢ် ပှၤဝဲလဲၤထံၣ်ဝဲဒၣ်ပနွဲၢ်ကျိးတခီကျိးကန့ၣ်ဘျီဒုး ပှၤ အဝဲသူၣ်ခုသးခုမး ဝဲတ့ထီၣ်ဝဲဒၣ်ဒဲဝဲန့ၣ်တဖျၢၣ်နီၤ. ဖဲတခီကျိးပနွဲၢ်ကျိးကျါန့ၣ် ထံၣ်န့ၢ်ဝဲဒၣ်တၢ်အီၣ်တၢ်အီကျိးကါအံၤဒုး သူၣ်ခုသးခုလံ အိၣ်လၢသူၣ်မုာ်သးမုာ်လီၤတဲဝဲ ဘျီညါခဲန့ၣ် ပှၤ ဝဲဟးတမျၢ်တၢ် ဝဲဟးတမျၢ်န့ၣ် ဝဲတရံးဒီးတၢ်ဒ်သိးလၢ အဝဲတပာ်ဒီးနီၤ. အဝဲဟးက့ၤဒီး ဟးက့ၤဒီးဝဲဒၣ် ဟးလၢမျၢ်တၢ်ဝံၤဘျီဒီး ဟးက့ၤအိၣ်ဒီးဝဲဒၣ်လၢ ပှၤတူၢ်ရ့ၣ်ကျိးမၤအီကျိးအဒဲန့ၣ်နီၤ. ပှၤဒ်သိးဒီး ဖါတံၢ်မိၤဆိဒီးဖါတံၢ်ထီၣ်မူန့ၣ် အဝဲဟးကျီဃိဝဲဒၣ်တူၢ်ရ့ၣ်ကျိးပနွဲၢ်ကျိးန့ၣ် လၢတခီဘျီနီၣ်ဟဲဒိးဝဲဒၣ် သ့ၣ်ဟဲဒိးထီၣ် ဝၣ်ဟဲဒိးထီၣ် ဘၣ်ဟးကျီဃိက့နီၤ. မ့ၢ်ဟးကျီဃိဘၣ်ခီဒုး ဒ်သိးဒီးတူၢ်ရ့ၣ်သၣ်မၤအီသၣ် မ့ၢ်လီၤတဲာ်ဂီၤဒုး ဟးဃုအီၣ်တဘၣ်ဘၣ်ဒီးတၢ်ခဲ ဝဲဟးကျီခိ ဟးကျီခိတၢ်ဝဲထံၣ်လၢပှၤတ့ထီၣ်ဒဲတဖျၢၣ်နီၤ, ဟ့ၣ်နီၤ မ့ၢ်တဂၤလၢလၢဟဲတ့ထီၣ်ဒဲကါအံၤ, ပှၤဟးတ့ထီၣ်ဒဲကါအံၤဒုး, ပှၤဝဲဒုးတမ့ၢ်လၢပှၤကညီလၢအဆီထံ ပှၤကညီလၢအၢသီလီၤ, သ့ၣ်ညါလံ ပှၤဝဲအိၣ်ခိး အိၣ်ခိးဝဲဒၣ်တထံၣ်ပၢၢ်ထီၣ်ဘၣ်နၤနီၤ, တုၤမ့ၢ်လၢဝဲထံၣ်ပှၤဒဲတဖျၢၣ်ဒုး ပှၤဝဲလဲၤက့ၤနာ်က့ဒုး လဲၤကွၢ်ဝဲကိးမုၢ်နံၤလီၤနီၤ, ပှၤအိၣ်တၢ်န့ၣ် ဆံးယံာ်ဆံးမီၢ်လဲၣ်, ဘၣ်ဒီးတနွံညါခဲနီၤ, တနွံလီၤဒုး ပှၤဝဲလဲၤကွၢ်ဝဲဒၣ်နီၤ, ပှၤအလဲၤကွၢ်ဝဲဒၣ်တ့ဒဲန့ၣ် ဘၣ်ဒီးမံကြီညီနွံဂၤန့ၣ်က့လီၤနီၤ မံကြီညီနွံဂၤမုာ်မုာ်ယဲလီၤ, အိၣ်ဒီးချံၣ်ဒီးပျၢ်ဒီးဃဲဒီးဒီလီၤတမျးနွံဂၤန့ၣ်, ပှၤဒ်သိးဒီး ဖါတံၢ်မူးဆိန့ၣ် လဲၤကစီၤကွၢ်ဝဲရဲၣ်ရဲၣ်နီၤ, ဒ်သိးဒီးပှၤဒဲဖျၢၣ်အခိၣ်ဃၢၤန့ၣ် တကျီဃိဝဲဒၣ်ဘၣ်နီၤ, တၢ်ခဲဝဲဒၣ်ယဲ ဝဲကျီဃိန့ၣ် ဒ်သိးဒီးတတုၤလၢပှၤဒဲဖျၢၣ်န့ၣ်ဘၣ်ဘၣ်နီၤ, တၢ်တၢ်တနံၤအတီၢ်ပူၤန့ၣ် ဝဲလဲၤ ကၠီၤကွၢ်ဝဲဒၣ်အီၤ, ကွၢ်ဝဲဒၣ်တၢ်မံဝဲဒၣ်တဂၤတဂၤနီၤ, တဂၤတဂၤလီၤဒီးမံဝဲဒၣ်နွံဂၤနီၤ ဒွးဝဲဒၣ်, ပှၤယၤဒ်ယဟဲတဂၤလီၤဒီးပှၤကမၤသံဘၣ်ဃီယၤန့ၣ်, ဝဲဂုၤကဒါဝဲလီၢ်ခံကယီကယီလီၤနီၤ, ကယီကယီလီၤဒုးတၢ် ဝဲက့ၤတဲဘၣ်ဝဲဒၣ် ဖါတံၢ်ထီၣ်မူခံဂၤနီၤ, ဖါတံၢ်ထီၣ်မူခံဂၤ, ဒီးဖါတံၢ်ဟဲပျးဝဲဒၣ်စီၤပၤခံတဂၤနီၤ, သၢဂၤလွံၢ်ဂၤလံ, ဝဲက့ၤကိးန့ၢ်ဝဲဒၣ်ဒီး စီၤပၤဖိမုၣ်သဒါအဖိခွါန့ၣ်ခံဂၤနီၤ, ဒီးဖိၣ်ဃဲကၠီပှၢ်ပူၤန့ၣ်တဂၤနီၤ, အိၣ်ဝဲဒၣ်တဘျုးဂၤက့နွံဂၤလံက့နီၤ, တဘျီန့ၣ်တၢ် အဝဲက့ၤကိးန့ၢ်ဝဲဝံၤဘျီဒီး ကဲ တဲဝဲဒၣ် ပှၤဟဲမံဖဲန့ၣ်တလိၣ်တ့ထီၣ်ဒဲဒုးဖးယံာ်လံ, တၢ်မ့ၢ်သးသးတတဲဘၣ်, ပှၤတ့ထီၣ်ဒဲဝဲဒုး တမ့ၢ်လၢပှၤဂ့ၤပှၤဝါဘၣ်, တၢ်ဆ့ၣ်လီၤဒုး, ပှၤဝဲဒုးကမ့ၢ်ဒၣ်လၢပှၤတကၠိၢ်ဖိတမျၢ်ဖိ ပှၤဟုၣ်တၢ်ဖိပှၤဘျၣ်တၢ်ဖိလီၤ တဲဝဲ ဒ်သိးဒီးနီၢ်ပာ်မုၣ်အိၣ်ဝဲဃီဒုးတဲအီၤမ့ၢ်အီၤလီၤ, ပျဲၢ်မိၤဆိနၤ, ပှၤဂ့ၤပှၤဝါနီၤ, ပှၤမ့ၢ်တဂ့ၤမ့ၢ်တဘၣ်ဘၣ်ဒုး ဟဲလၢသးတၢ်လီၢ်သးတၢ်ကျဲဘူၣ်ပယီၤလီၤနၤ, သးကွၢ်ဒီးလၢ အတၢ်လီၢ်တၢ်ကျဲတၢ်အိၣ်တၢ်ဆိးဝဲန့ၣ်ဒုး, တမ့ၢ်လၢပှၤကညီဂ့ၤပှၤကညီဝါဘၣ်, မ့ၢ်လၢပှၤအၢပှၤသီဖိလီၤတဲဝဲ, ကဲ မ့ၢ်ယၤန့ၣ်ဒုး ပကလဲၤကွၢ်တထံၣ် ဘျီန့ၣ်ဒ်သိးဒီးနီၢ်ပာ်မုၣ်ဖိဝါန့ၣ် လဲၤဝဲဒၣ်လၢညါနီၤ, လဲၤဝဲဒၣ်ဖြီ ဖြီ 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 ဖြီ, လဲၤဝဲဒၣ်ဖြီ ဖြီ ဖြီ ဝဲဒၣ်တပှၢ်တဲဝဲဒၣ်ပှၤနွံဂၤန့ၣ် ဘၣ်လၢမံတဝံၤဘၣ်သးပူၤအံၤလီၤနီၤ, ပှၤလဲၤသီၣ်လဲၤသဲန့ၣ် ဝဲတနၢ်ဟူနၢ်ပှဲၤဘၣ်စ့ၢ်နီၤ, ဘျီညါခဲန့ၣ်တၢ် ပှၤလဲၤတုၤလၢအခီၣ်ထံးလံတၢ်, ဒ်သိးဒီးတမျၢ်နွံဂၤန့ၣ် တပာ်ဒ့ၣ်တပာ်ညၣ် တပာ်သူၣ်ပာ်သးဘၣ် ဆိကမိၣ်လၢပှၤတအိၣ်ဘူးအိၣ်ဂီၢ်နီတဒိၣ်ဘၣ်နီၤ ပှၤမ့ၢ်အိၣ်ဘူးအိၣ်ဂီၢ်နာ်က့ ပှၤကညီဖဲတဂၤခံဂၤဒီး မ့ၢ်လၢတၢ်မၤဘူၣ်ဘၣ်ဒီး ဆိကမိၣ်ဝဲဒၣ်ကန့ၣ်လီၤနီၤ. နီၢ်ခဲန့ၣ်တၢ် ဒ်သိးဒီး စီၤပၤမၢ်ဃီဒုး အဝဲလဲၤတုၤလၢ ပှၤနွံဂၤန့ၣ်အိၣ်လီၤဒုးတၢ် အဝဲလဲၤကိးက့ၤထၢၣ်ဝဲဒၣ်န့ၣ်နီၤ. အဝဲလဲၤကိးက့ၤထၢၣ်လီၤဒီး ဝဲ ဂဲၤထၢၣ် ဂဲၤထၢၣ် သုဟဲမံလၢမၤလဲၣ် တဲဝဲ, သုလဲၤဖဲလီၤ သုက့ၤဖဲလီၤ. မျၢ်ခဲန့ၣ် တမျၢ်နွံဂၤန့ၣ် ဘၣ်ဟးထီၣ်ဒုး တဂၤထိးဒီးဃဲ တဂၤထိးဒီးဒီ တဂၤထိးဒီးချံၣ် တဂၤထိးဒီးပျၢ်နီၤ. ဒ်သိးဒီးဖိၣ်ဃဲကၠီပှၢ်ဃီဒီးတဲအီၤ, သုတဘၣ်ထိးဒီးဃဲ သုတဘၣ်ထိးဒီးဒီဘၣ်, သုဝဲတၢ်လီၢ်တၢ်ကျဲတကျါအံၤ, တၢ်လီၢ်တၢ်ကျဲရၢအံၤ တၢ်လီၢ်တၢ်ကျဲလီၤ သုတဘၣ်ထိးဃဲထိးဒီဘၣ်. ယၤန့ၣ်မ့ၢ်လၢယကဟဲမၤသံသု ဟဲမၤဂီၢ်သုတအိၣ်ဘၣ်. သုတၢ်လဲၤအိၣ်ဖဲလဲၣ် သုတၢ်က့ၤအိၣ်ဖဲလဲၣ် တဲလဲၤဟးလၢပဒၢး လဲၤဟးလၢပလီၢ်, တၢ်တဂ့ၤဘၣ်, သုမ့ၢ်အီၣ်ဟုၣ်ဒၣ် သုမ့ၢ်တမျၢ်လၢန့ၣ် တၢ်တဂ့ၤဘၣ် တဲဝဲ. သုဖံးဘီၣ်သုညါဘီၣ်ဒ် သုမ့ၢ်ပီၢ်ယၢ်လီၤသုသးဒီး သုကဂ့ၤထီၣ်က့ၤခါဆူညါန့ၣ် သုတထံၣ်ဘၣ်နၢ်ရၣ်ဘၣ်. သုက့ၤဆူညါန့ၣ် ကျဲန့ၣ်အိၣ်ဝဲဒၣ်ခံဘိ တဲဝဲဒၣ် ကျဲန့ၣ်အိၣ်ဒီးနၢ်ရၣ်တဘိ အိၣ်ဒီးထီၣ်လၢမူခိၣ်တဘိ သုမၤတၢ်မ့ၢ်တဂ့ၤဘၣ် သုကက့ၤဘၣ်လၢနၢ်ရၣ်တဘိန့ၣ် တဲဝဲဒၣ်. ပှၢ်ဘၣ်ဃးလိာ်ဖိၣ်ဃဲကၠီပှၢ်ပူၤန့ၣ် အဝဲလဲၤဖျဲစ့မးနီၤ. လဲၤဖျဲစ့လီၤဒုး ဒ်သိးဒီး ပှၤဝဲခံဂၤသၢဂၤလွံၢ်ဂၤယဲၢ်ဂၤအီၤဒုး ဆ့ၣ်နီၤကွၢ်တၢ်လၢ တမျၢ်အဃၢၤန့ၣ်နီၤ. ပှၢ်ဝဲတဲ တဲ တဲ တမျၢ်လီၤန့ၣ် ကနၣ်ထံကနၣ်ထံဘၣ်ဒီး မ့ၢ်ကဲဃဲ က့ၤနီၤ ပှၤတဂၤတဲဒၣ်ဒုးမ့ၢ်နီၤ. ပှၢ် စီၤပၤမၢ်န့ၣ် ဝဲတဲ တပှၢ်န့ၣ်ဝဲတဲလၢ နအိၣ်လၢစီၤပၤတၢ်လီၢ်တၢ်ကျဲဒီး စီၤပၤတအိၣ်လၢၤဘၣ်နာ်က့ဒီး သုတဘၣ်ဃုအီၣ်ဆူၣ်ဃုအီၣ်ဆၣ်လၢပှၤကပၢၤထံပှၤကန့ၢ်ထံယါန့ၣ်ဘၣ်. တၢ်လၢနဃုအီၣ်ဆၣ်လၢပှၤကပၢၤထံကန့ၢ်ထံန့ၣ် နးဒိၣ်မးတုၤမ့ၢ်လၢမုၢ်တနံၤန့ၣ် နမ့ၢ်က့ၤဘၣ်လၢ ပျုၤကီၢ်တပၤန့ၣ် မ့ၢ်တၢ်ကမၤနၤကလဲၣ် တၢ်ကမၤနၤကလီၤတခီတဘျီန့ၣ် ဖဲတချုးလၢသံဘၣ်န့ၣ် ဘၣ်တူၢ်ဘၣ်ကီၤဝဲဒၣ်ဒ် တဲဝဲဒၣ်. ဘၣ်ဘၣ်နီၢ်နီၢ်ဒီးတုၤလၢအသံမးဒီး ဘၣ်တူၢ်ဘၣ်ကီၤဝဲ, တုၤဘၣ်ဂၤဒီးတချုးလၢသံဘၣ်န့ၣ် ဘၣ်တူၢ်ဘၣ်ကီၤလံနီၤ. ဟဲဝဲဒၣ်တတီၤတတီၤန့ၣ် အဝီၤရ့ၣ် တၢ်န့ၣ်ဒ်သိးဒီးနၣ်ရံၣ်လီၤ. ဘၣ်ကဲန့ၣ် ကၠီပှၢ်ပူၤန့ၣ် စ့ပၠးဝဲန့ၣ် တဲပၠး ပှၢ်တမျၢ်နွံဂၤန့ၣ် ကနၣ်ဝဲဒၣ်ဒီးပှၢ်ဘၣ်ယဲ, ဘျီယကဲန့ၣ် ဝဲတမၤလၢဖိၣ်ဃဲကၠီပှၢ်ပူၤတၢ်နီတမံၤဘၣ်နီၤ. ကဲ မ့ၢ်ကန့ၣ်ဒီး နအိၣ်ဒီးအိၣ်လီၢ်ဖဲယီၤ ကးဝဲဒၣ်, ကးဝဲဒၣ်ဖိၣ်ဃဲကၠီပှၢ်ပူၤန့ၣ်နီၤ. ဖိၣ်ဃဲကၠီပှၢ်ပူၤတဲအီၤ ယအိၣ်ဒီးအိၣ်လီၢ်ဖဲလီၤမး, လဲၤဟးလၢဒၢး လဲၤဟးလၢလီၢ် လဲၤအိၣ် လဲၤအီၣ်မ့ၤလဲၤအီထံ, ဘၣ်ဘၣ်သုဟးယၤဒီး သုတအီၣ်ဘၣ်မ့ၤ သုတအီၣ်ဘၣ်ထံဘၣ် တဲဝဲ. ပှၢ်တမျၢ်နွံဂၤန့ၣ် ပျီလီၤခံ ပြဲပျးထီၣ်ပှၤခံနီၤ, ပှၤလဲၤထံၣ်ဝဲဒၣ်ပှၤဒၢး လဲၤထံၣ်ဝဲပှၤလီၢ်လီၤဒုးတၢ် ဖိၣ်ဃဲကၠီပှၢ်ပူၤန့ၣ် ကိးထီၣ်အီၣ်မ့ၤလၢဟံၣ်ပူၤန့ၣ်နီၤ, ကိးထီၣ်အီၣ်မ့ၤလၢဟံၣ်ပူၤဘျီဒုး ပှၢ်တုၤမ့ၢ်လၢ အဝဲထီၣ်ဘၣ်ကၠီပှၢ်ပူၤ တၢ် ထီၣ်ပှၢ်ပူၤ တၢ်တုၤလၢထီၣ်ဘၣ်ကၠီပှၢ်ပူၤအဒၢးပူၤဘျီဒုး ပှၢ်ဝဲသးန့ၣ်ဆီတလဲသးတသ့ၣ်ဃီလီၤနီၤ. မ့ၢ်ဘၣ်ဃးလၢတၢ်အၢတၢ်သီဒီးအသးတအိၣ်လၢၤဘၣ်စ့ၢ်နီၤ. တဘျီန့ၣ် တုၤမ့ၢ်လၢအီၣ်မ့ၤအီထံဝံၤဘျီဒုးတၢ် ဖိၣ်ဃဲကၠီပှၢ်ပူၤတဲအီၤ, အီၣ်မ့ၤအီထံဝံၤလံ, သုတအီၣ်ဘၣ်မ့ၤအီထံဘၣ်ယဲလံ, လဲၤအီၣ်လုၢ်က့ၤထံအီၣ်လုၢ်ကနိ, ဒီးသုမ့ၢ်လီၤဘဲဒီးသုကစၢ်က့ၤဖီအီၣ်, ဒီးပကွၢ်တန့ၢ်သုဒုးတကျၢၤကီးထံၣ်ဘၣ်, မ့ၤအိၣ်ထံအိၣ်ကပၢၤအိၣ်မတၤအိၣ်အ့ ဟဲကစၢ်က့ၤဖီအီၣ် ဘျီခဲဝဲအီၣ်မ့ၤအီထံဝံၤ လဲၤအီၣ်လုၢ်ထံအီၣ်လုၢ်နိဝံၤတၢ်, ဟဲက့ၤထိၣ်ဘှံး ဟဲက့ၤဆ့ၣ်နီၤအိၣ်တဂၤတဂၤနီၤ. အဝဲမဲာ်န့ၣ်လဲၤဝီဘၣ်လၢ ဒီးမဲာ်ညါန့ၣ်နီၤ. အဝဲစံးဝဲဒၣ်, တမ့ၢ်ဘၣ် တဲမတၤဒုးလီၢ်ဖျၢၣ်လဲၣ် ကွၢ်လီၤမးမးလၢဂၤမးလၢ စီၤပၤလီၢ်ကျဲဒ်သိးလၢဝ့ၢ်ဒ်သိးလၢ နူထီပြၣ်သးဃီမုာ်တၢ်ဖျၢၣ်အံၤ ဒ်သိးဒီးဖိၣ်ဃဲကၠီပှၢ်ပူၤခီဒီးတဲအီၤ, အကဲနူမး တၢ်န့ၣ်အကဲဒၣ် နူထီပြၣ်သးမး, ဒီးစီၤပၤအိၣ်ဂၤဂၤယီၤ ကးဖဲ, စီၤပၤအိၣ်မး တဲဒၣ်ဘၣ်ဃးဒီးလၢ စီၤပၤတၢ်မံၤပှၢ်မး တဲဝဲဒၣ်စီၤပၤတဂၤအံၤ, ဒီးစီၤပၤဒီး စီၤပၤဒီးဘၣ်အိၣ်လၢခူလၢဝ့ၢ်အိၣ်လၢ ဟဲအိၣ်လၢပှၢ်ဟူးပှၢ်ပူၤယါလီၤ. သ့ၣ်ညါလၢ တဲဒၣ်တၢ်အိၣ်ဝဲမုာ်လီၤဒီးသးတ့ထီၣ်န့ၢ်အလီၢ်ဖဲအံၤ ဘျီညါခဲန့ၣ် အဝဲစံးဝဲဒၣ် ဖိၣ်ဃဲကၠီပှၢ်ပူၤန့ၣ်နီၤ, ပလဲၤလၢစီၤပၤအိၣ်တန့ၢ်ဧါ. နမ့ၢ်မိၣ်သးလဲၤလၢလဲၤန့ၢ်ဝဲယၤတဲဝဲ ဘျီညါခဲန့ၣ် တမျၢ်နွံဂၤန့ၣ်လဲၤဝဲဒၣ်န့ၣ်နီၤ. တမျၢ်နွံဂၤန့ၣ်လဲၤနုာ်လီၤဒုးကွၢ်ဝဲအံၤ စီၤပၤတဂၤဒီးတၢ်ပသ့ၣ်ညါဝဲယၤနီၤ. စီၤပၤတဂၤအံၤ လၢညါန့ၣ် အပၢတၢ်ပြးတၢ်န့ၣ်ဒီး အခါအံၤထီၣ်လၢဖိခွါအီၤဒုးပှၢ် တၢ်သိၣ်တၢ်သီဃ့းဒၣ်ယၤအံၤ အိၣ်ဘူးဒီးဘၣ်စံၣ်ဘၣ်ဟး ဘျီညါခဲ ဝဲလဲၤ ဝဲသ့ၣ်ညါစီၤပၤလီၤဒၣ် ဝဲလဲၤဘါလီၤဝဲဒၣ်စီၤပၤန့ၣ်, ပှၢ်ကစၢ်စီၤပၤဒီး နဟဲအိၣ်လၢအံၤဒီးမး လၢနခူနဝ့ၢ်န့ၣ် နအိၣ်တမုာ်လၢၤ စံးဝဲဒၣ်. စီၤပၤတဲအီၤ ယအိၣ်မုာ်ဒီးယအိၣ်မုာ်, တၢ်ယဟဲအိၣ်ဒီးယဖိလၢအံၤ, ယဖိဃီဒီး ယဟဲအိၣ်ဒီးမုာ်လၢအံၤဘျီဒီး ယဟဲအိၣ်ဝဲဒၣ်လၢအံၤန့ၣ်, ယဟဲအိၣ်ဘျီဒီးတၢ် တ့ထီၣ်ဝဲန့ၢ်ဝဲဒီးယနူထီဒီးယပြၣ်သးဒီး ယအိၣ်မုာ်ဝဲဒၣ်လၢထံနၢ်ထံခံ တဲဝဲဒၣ်. နအိၣ်လၢထံနၢ်လၢထံခံယၤအံၤ နအိၣ်မုာ် နအိၣ်မ့ၢ်လၢခူပူၤဝ့ၢ်ပူၤဒံး တဲဝဲဒၣ်. တၢ်လၢခူပူၤဝ့ၢ်ပူၤန့ၣ် တၢ်တထြုး တၢ်တထြိ တၢ်လီၤ တထြုးလီၤဂုာ်ဒီးတနၢ်ဟူနၢ်ပှဲၤဒၣ်တၢ်လ့မ့ၣ်အူမီတီကါ, အအံၤနအိၣ်လၢကစၢၢ်ကနၢၤယၤန့ၣ် နၢ်ထိၣ်ကိး နကနၣ်လံၣ်ကိး နသးန့ၢ်လၢ နကသါဘၣ်သ့ၣ် နကသါဘၣ်ကလံၤလၢအဂ့ၤ, နအီဘၣ်ထံသ့ၣ် အီဘၣ်ထံလၢအဂ့ၤ, နအီလုၢ်ဘၣ်ထံသ့ၣ် နအီလုၢ်ဘၣ်ထံလၢအဂ့ၤ, တဲဝဲဒၣ် နသးကစဲ နသးကဆှီ ပှၢ်ဝဲကနၣ်ဒီးမ့ၢ်ယ့ၤ, ပှၤကစၢ်စီၤပၤဧၢ တဲဒၣ်, အံၤယကအိၣ်ညီဒီးနၤဖဲကဲ, ဒီးနအိၣ်ဒီးအိၣ်ယၤ စီၤပၤတဲအီၤ, တၢ်မ့ၢ်သးနမ့ၢ်အိၣ်ဒုးဘၣ်ကွၢ်ဒီးယဖိတဂၤန့ၣ်အဂီၢ်န့ၣ်လီၤ. ယဖိတဂၤဒီးမ့ၢ်မၤအီၣ်မၤအီဒီး နဘၣ်မၤအီၣ်မၤအီ, မ့ၢ်ဘၣ်ဖဲးအီၣ်သံၣ်ဒီးဖဲးအီၣ်သံၣ် ဖဲးအီၣ်ဃုာ်ဒီးဖဲးအီၣ်ဃုာ်လီၤ တဲဝဲ. လိၣ်ဘၣ်လဲၣ် တဲဝဲ လၢညါခါဒီး ပဝဲဒၣ်ရဲၣ်ဒီး ပဟးဖဲးအီၣ် ပမၤဟးမၤအီၣ်လဲၣ် တဲဝဲ တၢ်မ့ၢ်သး ဖဲန့ၣ်တအိၣ်ဘၣ်အလီၢ်ခံန့ၣ် တဲဒီးသးထံၣ်ဘၣ်လၢ ပှၤတဒူၣ်ဒီးအ့ၣ်ကၠိဟ့န့ၢ်ဟးအီၣ်ဟုၣ်ဟးအီၣ်တမျၢ်ဒၣ်ဒီး သးဆိကမိၣ်သးကမၤလၢပှၤကျါယဲၢ် သးမၤဖုးတဘျီက့ၤဘျီဒီး ညီနုၢ်န့ၢ်သးဘျီဒုး သးထုးက့ၤတန့ၢ်လၢၤဘၣ်. သးသကိးကျါဒီးထုးသးန့ၢ်ဒီး သးဝဲသးထုးတန့ၢ်လၢၤ အိၣ်ထီၣ်နွံဂၤဒီး ဘၣ်စံၣ်မုၢ်စံၣ်ပြါလၢပှၢ်ပူၤန့ၣ် တဲဝဲဒၣ်. မ့ၢ်တစံၣ်မုၢ်စံၣ်ပြါဘၣ်ဒုး တၢ်နဖိခွါထီၣ်ခါတဂၤဒုး ဝဲပိာ်လီၤဝဲဒၣ်အကလုၢ်န့ၣ်အဂီၢ်န့ၣ် တဲဒၣ် ဘၣ်ဃးလၢပှၤထုးတၢ်ဖိ ပှၤတမျၢ်တၢ်ဖိ ဖီၣ်မ့ၢ်န့ၢ်ဒုး ပတပာ်မူနီတဂၤဘၣ် တဲမ့ၢ်ပတက့ၤအတၢ်ဟုၣ်တၢ်ဘျၣ်ဘၣ်ဒုး သးဝဲခီဒုး သးပတုာ်တန့ၢ်ဒီး တဲဝဲသးဘၣ်စံၣ်ဝဲလၢပှၢ်ခိၣ်ပှၢ်ပူၤန့ၣ်, သးစံၣ်လၢပှၢ်ခိၣ်ပှၢ်ပူၤဒီး သးဟဲတ့အီၣ်ဒဲလိာ်ဒီး အိၣ်ဒီးတခီဒီး ပနွဲၣ်ဒီး သးဆိကမိၣ်သးပိာ်ဘၣ်လံဒီး ပိာ်ဘၣ်လံဒီး သးထံၣ်ဒီးလၢပှၤကျိးဘ့ၣ်ကစၢ်လီၤဒီး ကျိးဘ့ၣ်ကစၢ်ဒီး တၢ်လဲၤတဲလီၤသးဒီး သးကနၣ်ဘၣ်လီၤက့, သးဟဲအီၣ်ညီမ့ၤ ဟဲအီၣ်ညီထံလၢအဒၢးအလီၢ်ဒီး စီၤပၤတဲအီၤ နဟဲအီၣ်မ့ၤလၢအဒၢးအလီၢ်န့ၣ် မ့ၢ်တၢ်လၢ ယဖိမုၣ်အဝၤလီၤ. ပှၤလဲၤတဲနၤဂၤန့ၣ် ယဖိမုၣ်အဝၤ, ယဖိမုၣ်အနီၢ်ကစၢ်န့ၣ် တဲသးနဟဲအီၣ်မ့ၤမုၢ်ကီၢ်ဒုးဘၣ်ဒီးတအိၣ်ဘၣ်, အိၣ်ဘၣ်တဲတၢ်တထံၣ်ဘၣ်ဒီး ယဖိမုၣ်န့ၣ်ကဘၣ်လၢ အလဲၤဃုအဃးအီၣ်တၢ်ဒီး တဲတၢ်တနံၤညါအံၤ သးတဲအီၤလၢ သးမိၣ်သးအီၣ်တၢ်ဒိးတၢ်လၣ်လၢယဖိမုၣ်အစုလီၢ်ဒီး ဘၣ်ဒီးတၢ်ကလဲၤဃုန့ၢ်သးတၢ်ဒိးတၢ်လၣ်တမံၤ, မ့ၢ်ကန့ၣ်ဒုး လဲၤဃုဒၣ်ဝဲတဲ, သးအိၣ်တက့ၤတနၤဖဲလီၤ. ပျဲတၢ်ဝဲတ့ထီၣ်ဝဲဒၣ်အလီၢ်အကျဲဖဲ စီၤပၤအနူၢ်ခီၣ်ထံးန့ၣ်လီၤ. တ့ထီၣ်ဝဲဒၣ်အလီၢ်မံလီၢ် နွံဂၤဒီးနွံဖျၢၣ်န့ၣ်နီၤ ဝးကဝီၤကျီ, ဘၣ်ဃးလၢပှၤနွံဂၤန့ၣ်ဂၤန့ၣ် တဲဝဲဒၣ်လၢညါခါလၢ စီၤပၤအိၣ်ဝဲဒၣ်လၢအခူဝ့ၢ်န့ၣ် အကဲဝဲဒၣ်စီၤပၤပျဲၢ်ခီၣ်ထံးယဲလီၤနီၤ. တၢ်နာ်စီၤပၤပျဲၢ်ခီၣ်ထံးန့ၣ် ဘၣ်ဃးဒီးလၢအဝဲန့ၣ် ပှၤကညီလၢမၤသံတၢ်ဘူၣ်, ပှၤကညီလၢမၤဆါတၢ်ဘူၣ်, ပှၤကညီလၢဖံးတဲာ်ညၣ်တဲာ်, ပှၤကညီလၢမဲာ်ဖျဲၣ်သးချ့, စီၤပၤမ့ၢ်ပျၢ်လီၤလၢလဲၤနုာ်တၢ်လဲၤယၤတၢ်န့ၣ် စီၤပၤအကိးဝဲဒၣ်ပှၤနွံဂၤန့ၣ်လီၤ. ဖဲပှၤလဲၤဒုးဝဲဒၣ် ပှၤလဲၤမၤလူၤမၤသံဝဲဒၣ်အမၤတဝီန့ၣ်နီၤ, ပှၤနွံဂၤန့ၣ်တပာ်ဘၣ်တဲဝဲဒၣ်. ဖဲဝဲဒၣ်ပှၤနွံဂၤန့ၣ် ထံၣ်ဝဲဒၣ်စီၤပၤလီၤဒုးတၢ်, ဝဲဃ့ဝဲဒၣ်လၢစီၤပၤ, သးအိၣ်က့ၤဒီးနၤ, တုၤမ့ၢ်လၢတၢ်ထံၣ်တိၢ်နီၣ်ဒီးနၤလီၤဒုး သးအိၣ်က့ၤဒီးနၤလီၤ ဘၣ်ကိၢ်ဘၣ်ဂီၤဘၣ်, တဘၣ်ဆိကမိၣ်ဆိကမးနီတမံၤဘၣ်. စီၤပၤတဲအီၤ, သုမ့ၢ်ပာ်ယၤဒ်သိးဒီးအလီၢ်လီၢ်န့ၣ် ယကပာ်သုဒ်သိးဒီးအလီၢ်လီၢ်လီၤ. ဒ်သိးဒီးသုလီၢ်သုလးသုမူသုဒါန့ၣ် သးကပာ်လီၤသုဒ်သိးအလီၢ်လီၢ်လၢညါလီၤ. လၢညါခါဒီးသုဖီၣ်မူဒါလၢသုကဲဝဲဒၣ်လၢသုးခိၣ်သုးနၢ်ယဲလီၤ သုနွံဂၤအံၤ ဘၣ်ဃးလၢတၢ်ဒုးတၢ်ယၤဒီးအကိးအထါသုက့ၤ, ခါအံၤဒုး တၢ်ဒုးတၢ်ယၤဒုးတအိၣ်ဘၣ်, တဲမ့ၢ်အိၣ်ဘၣ်ဖုးတဘျီဘျီဒီး ပကအးလီၤလၢသုစုပူၤ, အအံၤန့ၣ် အိၣ်တၢ်လီၢ်လိၣ်ဒီး ဘၣ်ဃးလၢတဂၤဂၤလၢကစၢ်ဘၣ်ဖံးအီၣ်မၤအီၣ်လီၤ တဲဝဲ, တၢ်ဂ့ၢ်ကီလိၣ်ဘၣ် တဲဝဲ ဆၢစီၤပၤဧၢ, မ့ၢ်ကန့ၣ်န့ၣ် နမၤမ့ၢ်မၤဒီးပကမၤလီၤ, နမၤမ့ၢ်မၢလီၤပှၤလီၤဒီးပကမၤလီၤ. တဘျီန့ၣ်တၢ် ဘၣ်ဃးလၢပှၤနွံဂၤန့ၣ်တဲဝဲ, ဝဲက့ၤဝဲဒၣ်လၢ စီၤပၤဖိမုၣ်သဒါန့ၣ် ဟးက့ၤလံ, နလဲၤဃုဝဲဒၣ်က့ၤလီၤဒီး ပှၤဝဲက့ၤတဲဝဲဒၣ်စီၤပၤဖိမုၣ်ကီၢ်ဒုးသ့ၣ်ညါဝဲက့ၤနီၤ, စီၤပၤဖိမုၣ်လၢအဝဲခံဂၤန့ၣ် သ့ၣ်ညါဝဲက့ၤနီၤ, ဒီးစီၤပၤဖိခွါဝဲခံဂၤဒီး တၢ်သ့ၣ်ညါဝဲက့ၤနီၤ, အသဒါဂၤဒီးတၢ်သ့ၣ်ညါက့ၤနီၤ, ဒီးတုၤမ့ၢ်လၢအတၢ်သ့ၣ်ညါန့ၣ် ဒ်သိးစီၤပၤဖိမုၣ်လၢန့ၣ် လဲၤဃုအတၢ်ဒိးတၢ်လၣ်ဟးက့ၤလီၤဒီး အဝဲခံဂၤန့ၣ် ဒ်သိးအဝဲန့ၣ်ပိာ်မုၣ်ခံဂၤပိာ်ခွါခံဂၤတၢ် လဲၤဃုအီၣ်တၢ်လဲၤဃုဝဲဒီပုၢ်ဝဲၢ်ယဲၢ်ဂၤန့ၣ်နီၤ. တုၤမ့ၢ်လၢဟဲက့ၤထံၣ်ဝဲဒၣ်ပှၤနွံဂၤဘျီဒုးတၢ် ဝဲတဲဝဲဒၣ်ကလီၤလၢခီ, တဲဝဲဒၣ်လၢခီ, ဝဲယသးဟဲဒၣ်ဒီး သးထံၣ်တိၢ်နီၣ်ဝဲဒၣ်လၢ နကျိာ်နသဝီဒီး ပှၤသးဆိကမိၣ်လၢ ပှၤကျိာ်ပှၤသဝီဘၣ်ဒီး ပှၤဖးယံၤပှၤဖးယီၤ အသးတ့ထီၣ်ဝဲဒၣ်ဒဲလၢကျိာ်ဘၣ်န့ၣ်အဃၢၤထံး, သးအီၣ်ဝဲဒၣ်တူၢ်ရ့ၣ်သးမၤအိၣ်သး သးတအီၣ်ဘၣ်ပ့ၤ သးတအီၣ်ဘၣ်ထံဘၣ်. ဒီးစီၤပၤဖိမုၣ်တဲအီၤလၢညါခါဒီး နအီၣ်မ့ၤအီထံဘျဲဘျဲကၤကၤမးမးဒီး ခါအံၤဒီး ဘၣ်လီၤနဘၣ်ကိးအီၣ်လၢမ့ၤကိးအီၣ်လၢထံန့ၣ် အီၣ်လၢမ့ၤန့ၣ် အီၣ်လၢထံဘၣ်ကန့ၣ် ယတအီၣ်မ့ၤတအီထံဘၣ်ဒီးတမ့ၢ်ဘၣ်, ထဲဝဲဒၣ်ဖဲနပၢ်တအိၣ်ဘၣ်လီၢ်ခံန့ၣ်တၢ်, လၢခူပူၤဝ့ၢ်ပူၤန့ၣ် ပှၤဟးဒိသံလိာ်သး ပှၤတီၢ်သံလိာ်သးဒီး ပှၤဟုၣ်တၢ်ပှၤတမျၢ်တၢ်ဒီး သးကွၢ်ဒီးအံၤ ပှၤမၤသ့သိး ပှၤညီလီၤ သးဝဲသးမၤတသ့ဘၣ်မ့ၢ်လဲၣ်. ဘျီန့ၣ် သးပၢၢ်ဝဲဒၣ်လၢပှၤသီၣ်န့ၣ်, ပှၤဘူၣ်ဒီးသးဘူၣ် ပှၤဘူၣ်ဒီးသးဘူၣ်လီၤဒုးသး, ပှၤဟုၣ်ဒီးသးဟုၣ်. ဘျီန့ၣ်ကဲထီၣ်ဝဲတၢ်ကီတၢ်ခဲန့ၣ် တဲဝဲတုၤမ့ၢ်လၢ နကၠီဒိၣ်က့ၤထီၣ်ဝဲဒၣ်စီၤပၤဘျီ, နကၠီဒိၣ်တၢ်ကလုၢ်လီၤဘျီဒုး ဘၣ်ဃးလၢပှၤအီၣ်ဟုၣ်ဒၣ်ပှၤသမနၢ်တၢ် ပှၤမၤဟးမၤသံအကျါန့ၣ်, ကဘၣ်ပတၢၢ်ကိးဂၤဒဲး, မ့ၢ်တပတၢၢ်ဘၣ်န့ၣ် ဖီၣ်မ့ၢ်ချုးဒုး တပာ်မူအီၤနီတဂၤဘၣ်. ဒီးကၠီဒိၣ်တၢ်ကလုၢ်လီၤယါန့ၣ်ဘျီဒုး ဘၣ်ဃးလၢပနွံဂၤဃီဒုး ပမတၢၢ်တန့ၢ်ဒီးတဲဝဲ, ပဘၣ်စံၣ်ဝဲဒၣ်လၢပှၢ်ခိၣ်ပှၢ်ပူၤန့ၣ်, စံၣ်လၢပှၢ်ခိၣ်ပှၢ်ပူၤလီၤဒုး ဟဲတိၢ်နီၣ်ဝဲဒီးနတၢ်လီၢ်တၢ်ကျဲန့ၣ် တဲဝဲဒၣ်. စီၤပၤဖိမုၣ်တဲအီၤ, နတိၢ်နီၣ်ဒီးယတၢ်လီၢ်ယတၢ်ကျဲဒုး နတၢ်ဘူၣ်တၢ်ဘါဒုးဖးဂ့ၤလံ. အခါဒုး သုမတၢၢ်သ့လံမ့ၢ်ယၤ, မတၢၢ်သ့, တဲဝဲဒၣ်ဘၣ်ဃးဒီးလၢ နဝၤပကအိၣ်က့ၤဖဲလီၤ, နဝၤမ့ၢ်လဲၤဖံးလဲၤမၤဒီး ပကလဲၤဖံး ပကလဲၤမၤ ပကလဲၤမၤစၢၤ ပကလဲၤအီၣ်စၢၤ, တနၢ်မ့ၢ်က့ၤဒီး တၢ်မုာ်သးသးတက့ၤလၢၤဘၣ်, သးကအိၣ်ဖဲလီၤ. တမျၢ်နွံဂၤန့ၣ်ဘၣ်ဒီး တမျၢ်နွံဂၤဒီး တမ့ၢ်လၢဖုပှၢ်နီတဂၤယဘၣ်နီၤ. မ့မ့ၢ်တၢ်မ့ၢ်ဒုး ဖိသၣ်ခွါလဲၣ်လဲၣ်လီၤ. ဖိသၣ်ခွါနာ်က့ဒုး တၢ်ဖိသၣ်ခွါလၢမၤသး အိၣ်ထီၣ်လၢ 30 30 ဘျဲၣ် 30 30 ဘျဲၣ်က့လီၤနီၤ. ဘျီယခဲန့ၣ် ဝဲတဲဝဲဒၣ်ဖိၣ်ဃဲကၠီပှၢ်ပူၤန့ၣ်နီၤ, တဘျီဒုး ယကပျၢ်က့ၤနခံ ယကအိၣ်က့ၤန့ၣ်နၤ, တဲဒၣ်, နမ့ၢ်လဲၤက့ၣ်ဒီး ယကလဲၤက့ၣ်, နမ့ၢ်လဲၤလိၤဒီး ယကလဲၤလိၤ, နမ့ၢ်လဲၤဖံးတၢ်လဲၤမၤတၢ်ဒီး ယကပျၢ်နခံလီၤ. မ့ၢ်ဘၣ်ဃးဒီးလၢ ဝ့ၢ်ဖးဒိၣ်ပူၤဒီး သးက့ၤအိၣ်တမုာ်ဘၣ် တဲဝဲဒၣ်, တၢ်တထုးတၢ်တထိ သးအိၣ်မုာ်လၢကစၢၢ်ကျါယါလီၤ. သးထံၣ်ဘၣ်ဒီးနမံၤပှၢ်ဒီး တၢ်ကဲဝဲဒၣ်သးစီၤပၤလၢညါညါလုၢ်လုၢ်လီၤ တဲဝဲဒၣ်. သးထံၣ်ဘၣ်က့ၤဘျီဒုး ဒ်သိးဒီးသးသူၣ်ဟးက့ၤ သးသးက့ၤ သးသူၣ်မုာ်သးသးမုာ် ဒ်သိးဒီး စီၤပၤမါဃီဒုးတဲအီၤ, ခီဒုးနသုညါတမီၢ်အံၤဒုး သုမ့ၢ်ပီၢ်ယၢ်လီၤက့ၤသုသးလၢ သုတမၤလၢတၢ်အၢတၢ်သီဘၣ်ဒုး တၢ်ဆၢကတီၢ်လၢသုဂီၢ်ဒုးတစဲးခံဒံးဘၣ်. သုမ့ၢ်မၤအၢမၤသီတၢ်တ့ၢ်တ့ၢ်ဒုး တဲအိၣ်သုတဘၣ်ဘၣ် တၢ်တကျါန့ၣ်ဒုး, သုမ့ၢ်အိၣ်ဒီးယၤဒုးအိၣ်သ့က့ၤ တၢ်မ့ၢ်သးသးဝဲဒုး တမ့ၢ်လၢဆ့ၣ်နီၤအီၣ်ဘၣ် တဲဝဲဒၣ်. တၢ်မ့ၢ်သးဘၣ်မၤဒီးဘၣ်အီၣ် ဘၣ်အီၣ်ဒီးဘၣ်မၤလီၤ. တၢ်ဂ့ၢ်ကီဒိၣ်ဘၣ် တၢ်ကျါန့ၣ် တၢ်ဂ့ၢ်ကီဒိၣ်ဘၣ် တဲဝဲ. တဘျီညါခဲန့ၣ်တၢ် စီၤပၤမါတဲအီၤ ပကဘၣ်ကိၢ် ပကဘၣ်ဖဲး, ပကဘၣ်ကိၢ် ပကဘၣ်ဖဲး ပကဘၣ်ဂိၢ် ပကဘၣ်ဘှဲၣ် ပကဘၣ်ကိၢ် ပကဘၣ်ကိၢ်ဝဲဘျီန့ၣ် ပကဘၣ်တီၢ်န့ၣ် အိၣ်မျိုးဒီးမျိုးန့ၣ် ဘၣ်ဃးလၢဘုဖိမ့ၤဖိန့ၣ် နမၤဘၣ်နၤတချုးညါခဲ နမ့ၢ်ဆိကမိၣ်ဒ်သိးလၢ မ့ၢ်ဟးအီၣ်ဟုၣ်ဟးတမျၢ်ဒီး အညီဒုညီတစဲးဖိတဲဝဲ, အညီတနၤမက့ၤက့ၤ ဒ်သိးဒီးနအီၣ်ခီန့ၣ် တဲဒၣ်နအီၣ်ဒ်သိးနအီၣ်မုၢ်အ့ၣ်လီၤ. တၢ်လၢနဟးအီၣ်ဝဲဒၣ် ပှၤဂ့ၢ်ပှၤဘိ, နဟးအီၣ်ဝဲဒၣ်ပှၤဂ့ၢ်ပှၤဘိန့ၣ် ဒ်သိးဒီးနအီၣ်မုၢ်အ့ၣ် နအီၣ်တၢ်ဆိၣ်အီၣ်တၢ်ထု, ဒ်သိးဒီးနအီၣ်ဝဲဒၣ်ဃဲၤကနၣ်ကွၢ်ကနၣ်လီၤ. တဲဝဲဒၣ်တၢ်လၢနအီၣ်ပှၤဂ့ၢ်အီၣ်ပှၤဘိန့ၣ် နဒွးဝဲထံထံန့ၣ် တဲဝဲ, တၢ်လၢနလဲၤဟံးဘၣ်ပှၤဆီတဘ့ၣ်, နလဲၤဟံးဘၣ်ပှၤဆီတဘ့ၣ်န့ၣ် တၢ်နလဲၤအီၣ်ဟုၣ်ဝဲနီၤ, နလဲၤအီၣ်ဟုၣ်လီၤဒီး ပှၤကစၢ်န့ၣ်သးတမုာ်ဝဲလဲၣ်နီၤ, ပှၤကစၢ်န့ၣ်လီၢ်ခံအီၤဒီးကဆိၣ်ပျၢ်နၤ, ဆိၣ်ပျၢ်နၤန့ၣ် ဖဲဆိၣ်ကသ့န့ၣ် တၢ်ဆိၣ်န့ၣ် မ့ၢ်ဘၣ်နၤန့ၣ် နလဲၤတန့ၢ်လၢကဲဘၣ် တဲဝဲဒၣ်. အန့ၣ် တၢ်ဆိၣ်န့ၣ် ဒ်သိးဒီးဃဲၤကနၣ်ကွၢ်ကနၣ်လီၤ, မ့ၢ်ဘၣ်နၤန့ၣ် နရံးပိာ်ထံဃီဃီလီၤ. တၢ်လၢနဟးအီၣ်ပှၤတၢ်န့ၣ် နီၢ်နီၢ်န့ၣ် နဃ့အီၣ်မ့ၢ်န့ၢ်န့ၣ် အဂ့ၤတၢ်လီၤ, ပှၤကစၢ်မ့ၢ်ဟ့ၣ်အီၣ်နၤန့ၣ်, မ့မ့ၢ်လၢတၢ်အီၣ်ဟုၣ်တၢ်အီၣ်ဘျၣ်တပၤဒုး ပှၤမၤမ့ၢ်သ့မၤမ့ၢ်ဘၣ်ဒုး သုတဘၣ်ဟုၣ်သုတဘၣ်ဘျၣ်သုတဘၣ်မၤဂိၤသုတဘၣ်မၤဂီၤဘၣ် တဲအီၤ. ပှၤဒ်သိးဒီးစီၤပၤမၤဖျဲးတၢ်န့ၣ်ဘျီဒီး ဝဲကနၣ်ဒုးမ့ၢ် ကစၢ်စီၤပၤမၤဧၢ, တဲဝဲနတဲဒၣ်ဒုးမ့ၢ်ဝဲဒၣ်ကဲဃဲလီၤ. တနၢ်မ့ၢ်ကဲဒုး ခီဒုးဝဲဒၣ်ဒုးလဲၤပူၤဝဲလံ, တဘျီညါခဲဒုး ပအိၣ်ဂ့ၤအိၣ်ဝါလီၤ တဲဝဲဒၣ်. ပှၤ ပမ့ၢ်တဲဒီးလၢဖုၣ်န့ၣ် စီၤပၤမၤဒ်န့ၣ်ဒီး စီၤပၤမၤမၤဒ်န့ၣ်ဒီး ဝဲမၤဒ်န့ၣ် ဒီးပမ့ၢ်တဲဒီးလၢ အိၣ်ဒ်သိးဒီး စီၤပၤမၤအခံန့ၣ်နီၤ, အယီၤဖးဝဲနီၤ, အယီၤဖးဒုးတၢ် အကၠီဒိၣ်န့ၣ်နီၤ, အမါကၠီဒိၣ်န့ၣ် ဝဲထီၣ်က့ၤဝဲဒၣ်စီၤပၤဘျီဒုးတၢ် အထံဖိကီၢ်ဖိန့ၣ် ဂၢၢ်ထီၣ်လံနီၤ တဲဝဲဒၣ်. အထံဖိကီၢ်ဖိန့ၣ်ဂၢၢ်လီၤဒုးတၢ် အဝဲလူၤကးဝဲဒၣ် ဘၣ်ဃးဒီးလၢပှၤကဲတကၠိၣ် ပှၤကဲတမျၢ်ကျါန့ၣ် မ့ၢ်အိၣ်ဒံးဂၤဂၤဒံးဧါ, ကးဝဲဒၣ် ပှၤဒ်သိးဒီးအပျဲၢ်ဖိပျဲၢ်လံၤန့ၣ် လူၤကးလူၤသံကွၢ် လူၤကးလူၤသံကွၢ်န့ၣ် ပှၤတပှဲၤဒုးပှၤကညီတပှဲၤဘၣ်နၤ တဲပှၤကညီဒုးလီၤမၢ်ဝဲဒၣ်နွံဂၤဒံးနၤ, ပှၤနွံဂၤဒုးမ့ၢ်လၢဟးကတူၢ်လိာ်သးတဘူၣ်ဘၣ်ဒုး ကဘၣ်စံၣ်ဖျိးလၢကစၢၢ်လီၤတဲဝဲ. ပှၤနွံဂၤန့ၣ် တဲအသးတလီၤဒံးပှၤကူပှၤကညီဒံးဧါ တဲဝဲ. ပှၤနွံဂၤဒုးဖီၣ်မ့ၢ်ချုးဒုး ပတပာ်မူဘၣ် တဲပှၤအၢပှၤသီဖိလံ ပပာ်လၢပှၤအၢပှၤသီဖိလီၤ. ပှၤနွံဂၤဒုး မ့ၢ်လၢဖဲလဲၣ်က့ၤဖဲလဲၣ်ဒုး တသ့ၣ်ညါဘၣ် တဲဝဲ. ပှၤ အဝဲအိၣ်ဒၣ်န့ၣ် ပှဲၤနံၤပှဲၤသီလၢ ဘၣ်ဒီးအဝဲထီၣ်စီၤပၤန့ၣ်နီၤ, ကထီၣ်ဝဲဒၣ်န့ၣ် ဘၣ်နီၤအိၣ်ညီလၢ 2 နံၣ်ဧါ 2 နံၣ်ဘျဲၣ် 3 နံၣ်ထီၣ်လံနီၤ. ပှၤ အဝဲတဲဝဲဒၣ်အပျဲၢ်ဖိပျဲၢ်လံၤန့ၣ် တဲဝဲဒၣ်တမ့ၢ်ဘၣ် ပျဲၢ်ဖိပျဲၢ်လံၤဧါန့ၣ် အခါအံၤန့ၣ် လဲၤဃုအီၣ်ကွၢ်တၢ်အီၣ်တၢ်အီလၢ သးဖု အဒၢး အဟံၣ်အဒၢးန့ၣ်မး, နထံၣ်နပုၢ်အဟံၣ်အဒၢးဖဲလဲၣ်. အဝဲနဲၣ်ဝဲဒၣ်လၢထံခံန့ၣ် နလဲၤထီၣ်ပၠးကျဲန့ၣ် ကျဲအိၣ်ကျိၤလၢ်လီၤ တဲဝဲဒၣ်. ပှၤလဲၤပှ့ၤထိၣ် ပှၤလဲၤပှ့ၤဆီ ပှၤလဲၤပှ့ၤတူၢ်ရ့ၣ် ပှၤလဲၤပှ့ၤမၤအူန့ၣ် ပှၤလ့လိၤဒီဒီနံၤလီၤ ဘၣ်ဘျီန့ၣ် ဘၣ်ဘျီဒီး ဒီနွံထံၣ်ပှၤညီနီတဂၤယံၣ်ဘၣ်. ဘျီန့ၣ် ဝဲနဲၣ်ပၠးဝဲလီၤဒီး တၢ်လဲၤဝဲဒၣ်န့ၣ်နီၤ အတၢ်လဲၤဝဲဒၣ်တကုာ်ဒုဒီး ပျဲၢ်ဟဲက့ၤဒီးလၢဆိ, ယမၢလီၤနတၢ်န့ၣ် တလၢာ်ဘၣ်ဘၣ် တဲဝဲ. ဘျီန့ၣ် အပျဲၢ်ဟဲက့ၤကဒါလီၤန့ၣ် အပျဲၢ်ဟဲက့ၤကဒါလီၤဒီး တၢ်ဝဲမၢလီၤဝဲဒၣ်အပျဲၢ်န့ၣ်, နကၠီန့ၣ် မ့ၢ်သးအီၣ်ဝဲဒၣ် တၢ်ညၣ်ဃ့, တၢ်ညၣ်ဃ့ဧါ တၢ်ညၣ်ထံသိဧါဒီး မ့ၢ်အိၣ်ဒီးဟ့ၣ်လီၤအီၣ်က့ၤ, တဲဝဲဒၣ်. မၢလီၤဝဲဒၣ်, လဲၤတဲဘၣ်သးပုၢ်ယၤန့ၣ်န့ၣ်, သးပုၢ်န့ၣ် အနူၤလိာ်အနၢ်လိၤလီၤ တၢ်ဟ့ၣ်လီၤနၤလီၤ. တဘျီန့ၣ် ဘျီညါခဲန့ၣ် အဝဲလဲၤဝဲဒၣ်န့ၣ်နီၤ လဲၤလဲၤတုၤဝဲဒၣ်န့ၣ်နီၤ. ပှၤလဲၤတုၤလၢတူၢ်ရ့ၣ်ကျိာ်မၤအူကျိာ်လီၤဒီး ကွၢ်တကွၢ်ဝဲဒၣ်န့ၣ်နီၤ တခိးသၣ်လဲၤလဲၤ မၤအူကျိာ် မၤအူသၣ်လဲၤလဲၤ တူၢ်ရ့ၣ်သၣ်လဲၤလဲၤ တၢ်သူတၢ်သၣ်ဒီးအိၣ်ဝဲကလုာ်ကလုာ်န့ၣ် မၤနဲၣ်သၣ်ဒီးအိၣ် တၢ်အီၣ်တၢ်အီဒီး ဖဲမိၢ်သးအီၣ်န့ၣ် အိၣ်ဝဲဒၣ်ကိးမံၤဒဲးလီၤနီၤ. ပှၤဝဲနုာ်အီၤဒီး ကအီၣ်ဒီးအီၣ်တဘူၣ်ဒံးဘၣ် တၢ်ဒ်ယကဘၣ်ကးလၢပှၤကစၢ်, တၢ်လၢနအီၣ်တၢ်အီတၢ်ဒီး ပှၤသူၣ်လီၤတၢ်မ့ၢ်ဂ့ၤ ပှၤဖျးလီၤတၢ်မ့ၢ်ဂ့ၤဒီး အကစၢ်ဒီးကဘၣ်အိၣ်ဝဲဆိကမိၣ်ဝဲဒၣ်. မ့ၢ်နၢ်စိၤအီၣ်ကရီဒီး ပာ်ဒီးတပ့ၢ်ဘၣ် တၢ်ပှၤလၢညါတမကၠီၣ်န့ၣ် အီၣ်ကရီတၢ်လီၤသးတဘူၣ်ဘၣ်နီၤ. မ့ၢ်ဘၣ်ဘၣ်အီၣ်တၢ်မ့ၢ်သ့ၣ်ညါဒီး ဘၣ်နဟးဖျိးဝဲမးလၢနဟးဖျိးအိၣ်နီၤ တနီၤနီၤန့ၣ် သူၣ်ပီၢ်ဟးဖျိးနီၤ. တနီၤနီၤန့ၣ် ဝဲဘုၣ်ဝဲဒၣ်လၢအိၣ်ကဖၣ်နီၤ တနီၤနီၤန့ၣ် မၤဝဲဒၣ်လၢပှၤသ့ဆူၣ်သ့ကၠီၣ် ပှၤစၢၢ်လီၤအကီၢ်မတၤကျါနီၤ. ပှၤစၢၢ်လီၤအကီၢ်န့ၣ် တဲပၠးဝဲဒၣ် အစၢၢ်လီၤအကီၢ်န့ၣ် ဟံးန့ၢ်ဝဲဒၣ်ပျံၤကၠၢ်ကီၢ်နီၤ. ဟံးန့ၢ်ပျံၤကၠၢ်ကီၢ်န့ၣ် ဝဲလဲၤပာ်ဝဲဒၣ်လၢ ဒ်သိးလၢအတၢ်လီၢ်တၢ်ကျဲလၢပှၤအီၣ်ဟုၣ်တၢ်ဆူၣ်ဆူၣ် ပှၤဘ့တၢ်ဆူၣ်ဆူၣ်ကျါနီၤ. အဝဲလဲၤပာ်လီၤဒီး ဝဲမ့ၢ်မၢလီၤဝဲဒၣ်န့ၣ် မ့ၢ်မၢလီၤဝဲဒၣ်လၢတၢ်ဂဲၤလိာ်ကွဲဒီး တၢ်ဂဲၤလိာ်ကွဲလီၤ. မ့ၢ်မၢလီၤလၢ တၢ်မၤဒၢၣ်တၢ်ဒီး တၢ်မၤဒၢၣ်တၢ်လီၤနီၤ ဖဲကမၢလီၤလီၤ. တၢ်မ့ၢ်သးအဝဲဖဲအကသ့ၣ်ဝဲဒၣ်လီၤနီၤ ကဘၣ်ဒုးအီၣ်ဝဲဒၣ်န့ၣ် အဆၣ်ယဲနီၤ. ကဘၣ်ဒုးအီၣ်ဝဲဒၣ်ဆူးဒၣ်ဆၣ် ကဘၣ်ဒုးအီၣ်ဝဲဒၣ်န့ၣ် ဖဲမ့ၢ်တလါဘျီဒီးတလါဘျီ တနွံဘျီဒီးတနွံဘျီနီၤ. ဖဲအကစၢ်ကတဲဝဲန့ၣ်နီၤ ဘၣ်ဒုးအီၣ်လၢမ့ၤဧါ ဘၣ်ဒုးအီၣ်လၢ တၢ်ဖံးတၢ်ညၣ် ဘၣ်ဒုးအီၣ်လၢ ပ့ၢ်တဘှဲနီၤ. ဒ်သိး နမ့ၢ်ဒုးအီၣ်လၢတၢ်ဖံးတၢ်ညၣ်ဒီး တကဲထီၣ်န့ၢ်အဂီၢ်ဘၣ် တၢ်ခါနကဲကီး နကဘၣ်သးလၢနကဝံနကနၣ်ထီၣ်နီၤ နကဘၣ်ဒုးအီၣ်လၢတၢ်သူၣ်တၢ်သးဘၣ်, ဘၣ်ဒုးအီၣ်လၢသဲးသးလိၤနီၤ ဘၣ်ဒုးအီၣ်လၢပ့ၢ်တဘှဲမတၤနီၤ. ယဆိကမိၣ်န့ၣ်မး တၢ်တခါန့ၣ်ဒုး တၢ်စိၤတၢ်ဒိပာ်လၢညါက့နီၤနီၤ မ့ၢ်တၢ်ခါအံၤဘၣ်နီၤ. ပှၤတဘျီန့ၣ်သး အဝဲ ဘၣ်ဃးဒီးလၢတဲပၠးဝဲဒၣ်တၢ်ဂ့ၢ်တၢ်ကျိၤဒုးဝံၤလံန့ၣ် လၢဟးဟုၣ်ဒၣ်မဟါနၤဒုး တအိၣ်လၢၤဘၣ်, တအိၣ်အဘျီဒုး တၢ်လီၢ်တၢ်ကျဲဒုးဘၣ်ဂီၢ်ဘၣ်စးလံ. အဝဲဘျီအပျဲၢ်ခံဂၤန့ၣ် လဲၤမၢဒီးဝဲဒၣ်အပျဲၢ်ခံဂၤန့ၣ် လဲၤဃုန့ၢ်ဝဲဒၣ်အတၢ်အီၣ်တၢ်အီလၢအပုၢ်သဒါနီၤ. အပုၢ်သဒါန့ၣ်လဲၤ အပုၢ်သဒါဝဲလၢအပျဲၢ်ခံဂၤန့ၣ် လဲၤတုၤဝဲဒၣ်လၢ အပုၢ်သဒါဟံၣ်န့ၣ်နီၤ. လဲၤတုၤလၢအပုၢ်သဒါဟံၣ်လီၤဒုးသး လဲၤထံၣ်ဒီးဝဲဒၣ်ကပုၢ်သဒါဒီးတၢ်ဝဲသ့ၣ်ခိးဝဲသ့ၣ်ညါက့နီၤ လၢညါကဟဲဒီးဝဲကဲစီၤပၤပျဲၢ် ဝဲသ့ၣ်ခိးသ့ၣ်ညါလီၤဒုးသး နီၤ ဒ်သိးစီၤပၤဖိမုၣ်သဒါန့ၣ် ကိးထီၣ်ဝဲန့ၣ်နီၤ. ကိးထီၣ်လီၤဒုး ဟဲထီၣ်အီထံအီနိသကၠိၢ်တလီၢ်သး မ့ၢ်ဝံၤလီၤဒုး လဲၤဟးလၢသးပၢ်အိၣ်န့ၣ် တၢ်တဲအီၤ လဲၤဟးလၢသးပၢ်အိၣ်လီၤဒုး ဟဲက့ၤတဲတက့ၢ် ဟဲက့ၤတဲတကိးဒီး, ဘျီကဲဝဲလဲၤဒီး အဝဲလဲၤဒီး တုၤလၢ စီၤပၤဖိမုၣ်သဒါဟ့ၣ်လီၤဒီး ဝဲထံၣ်ဝဲလီၤသးဒီး ပှၤနွံဂၤန့ၣ်နီၤ, ပှၤနွံဂၤန့ၣ် ဝဲကဲပှၤအၢပှၤသီဒီး ဟဲအိၣ်ဒီးလၢခွါကလဲၣ်နီၤ, ဘျီကဲန့ၣ် ဝဲစံးဝဲဒၣ်နီၤ, ဝဲစံးဝဲပှၤ တၢ်ထံၣ်ညါဒီး ယတကဲလၢပှၤအၢ ယတကဲလၢပှၤသီဘၣ်, တဲယကဲဝဲဒၣ်ပှၤကညီလၢအဂ့ၤလီၤ. ယဟဲထံၣ်တိၢ်နီၣ်က့ၤဒီးယသရၣ်, ယဟဲထံၣ်ယတိၢ်နီၣ်က့ၤဒီးယကစၢ်စီၤပၤ, ယဟဲထံၣ်တိၢ်နီၣ်က့ၤဒီး ကစၢ်စီၤပၤဖိမုၣ်သဒါအဝၤဒီး ဝဲတဲယၤလၢဘၣ်ဘၣ်မ့ၢ်မ့ၢ်, တဲယၤလၢတၢ်ဘၣ်တၢ်မ့ၢ်လၢတၢ်အီၣ်တၢ်အီလၢ တၢ်တဂ့ၤတၢ်တဘၣ်ဘၣ်ကျးနခီဒီး ယကဘၣ်တၢၢ်ဝံၤ, တဲယမ့ၢ်တတၢၢ်ဘၣ်ဒီး ယၤဒုးဆူမဲာ်ညါန့ၣ် တၢ်ဒဲးဘးဒုးကတီၢ်ထီၣ်ရုၢ်ရုၢ်, ယမ့ၢ်တဖီၣ်ယၢ်လီၤယသးဘၣ်ဒီး တဘျီညါခဲန့ၣ်တၢ် အဝဲန့ၣ်မၢလီၤဝဲဒၣ် ပျဲၢ်န့ၣ်လဲၤဘျီဒုးတၢ်, အပျဲၢ်န့ၣ်လဲၤတုၤန့ၣ် အပုၢ်န့ၣ်ဟ့ၣ်လီၤဝဲဒၣ်ဒီးတၢ်အီၣ်တၢ်အီတၢ်ဖံးတၢ်ညၣ်န့ၣ်, သးကၠီမိၢ်သးအီၣ်ဝဲဒၣ်တၢ်ဖံးတၢ်ညၣ်န့ၣ် တဲဝဲဒၣ်အံၤက့ၤကၠီန့ၢ်အီၤခီ ပျဲၢ်ခံဂၤန့ၣ်က့ၤကၠီဝဲဒၣ်န့ၣ် က့ၤကၠီဝံၤဘျီဒုး တၢ်အံၤန့ၣ် အကၠီန့ၣ် ဆိကမိၣ်ထီၣ်ဝဲဒၣ်လၢ အီၣ်တၢ်အံၤ ဘၣ်ဃးဒီးယပုၢ်အတၢ်လီၢ်အတၢ်ကျဲန့ၣ်, ဒီးသးပၢ်အတၢ်လီၢ်တၢ်ကျဲ မ့ၢ်ကဆီဃုာ်ညီဝ့ၢ်န့ၣ် ကဆီညီကျဲအံၤ ဆီညီဝ့ၢ်အံၤ ကတၢၢ်တၢၢ်ညီတ့ၢ်ဃီန့ၣ်, တၢ်ကလဲၤတဲပၠးဘၣ်သးပုၢ်ဝၤတထံၣ် ပကဆီညီဝ့ၢ်ခံဖျၢၣ်န့ၣ် ပကဆီဃုာ်ညီတဖျၢၣ်ဃီ, ဆီတူၢ်ရဲၣ်လၢညီကျဲဘိကတၢၢ်တၢၢ်ဒ်မၤသးလဲၣ်, တၢ်ကလဲၤတဲပၠးဝဲဒၣ်သးပုၢ်တထံၣ် တဘျီန့ၣ်အခဲန့ၣ်တၢ် အဝဲ ဒ်သိးဒီးအပျဲၢ်ခံဂၤန့ၣ် က့ၤကၠီန့ၢ်အတၢ်ဖံးတၢ်ညၣ်တုၤလီၤန့ၣ် ဝဲအီၣ်ဝဲဝံၤအီဝဲဝံၤလီၤဒီး ဝဲသးဟဲကၠူၣ်ဒီးဝဲဒၣ်ကန့ၣ်, ဝဲသးကၠူၣ်ကန့ၣ်ဘျီဒီး ဝဲလဲၤစးဝဲဒၣ်အပုၢ်န့ၣ်နီၤ, လဲၤစးဝဲဒၣ်အပုၢ်လီၤဒီးတၢ် အပုၢ်တဲအီၤ သ့ၣ်ညါကၠီနဘၣ်စးလၢသးဝၤလီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သးဝဲဒုးသးမၤတသ့သးမၤတဘၣ်ဘၣ်, တၢ်ခဲလၢာ်န့ၣ်အိၣ်လၢသးဝၤစုပူၤလီၤ. ဘျီန့ၣ် အပုၢ်သဒါဝၤန့ၣ် မုၢ်ဟါလီၤဒီးတၢ်ဟးက့ၤနီၤ, မုၢ်ဟါက့ၤလီၤဒီး အီၣ်မ့ၤအီထံဝံၤလီၤဒီး ဆ့ၣ်နီၤတဲနံၤတဲကရၣ်တပျၢ်ဘျီဒီးတၢ် အဝဲစးဝဲဒၣ် အပုၢ်သဒါဝၤန့ၣ်နီၤ, ကဲ ပုၢ်သဒါဧၢ ဝၤဧၢ တဲဒၣ်နဲဒၣ်ဒီး ယနကဲလၢတၢ်ပုၢ်သနာ်က့ဒီး ယပာ်နၤလၢနအိၣ်လၢကစၢၢ် နအိၣ်လၢကနၢဒီး နတၢ်သ့တၢ်ဘၣ် နတၢ်လၢတၢ်ပှဲၤဒုးအိၣ်လံ တဲဝဲဒၣ်, ကဘၣ်အိၣ်ဒၣ်ဟီတမံၤမံၤ, အခါအံၤန့ၣ် နမံၤပှၢ်ဝ့ၢ် ဒီးနအိၣ်တၢ်လီၢ်တၢ်ကျဲအံၤ မ့ၢ်သ့မ့ၢ်ဘၣ်န့ၣ် ပကမၤညီဝ့ၢ်တဖျၢၣ်ဃီ ဆဲးလီၤသးခံဖျၢၣ် ပဆဲးလီၤသးဒီးတဖျၢၣ်ဃီ, နနအိၣ်ဃီဒီးတမ့ၢ်ဝ့ၢ်ဒီးတမ့ၢ်ဝ့ၢ်အမး တဲဒၣ် ပၢ်အိၣ်တၢ်လီၢ်ဃီဒီး တမ့ၢ်ဝ့ၢ်ဘၣ်နာ်က့ဒီး အပိၢ်စၢ်ဒ်သိးဒီး ဝ့ၢ်ပတီၢ်ကဲလီၤဒီး ပၢ်အိၣ်တၢ်လီၢ်ဒ်သိးဒီး နူၢ်ထီၣ်ပြၢ်သး မိၢ်မိၢ်နီၢ်နီၢ်ဒီးတဲဝဲ, အခါအံၤဒုး ပမ့ၢ်ဘၣ်တဲဒီးဒုး တၢ်လီၢ်တၢ်ကျဲဒုးန့ၣ် တၢ်လီၢ်တၢ်ကျဲဒုးဃံဃံလၤလၤဒိၣ်မးတဲဝဲ ခါအံၤန့ၣ် နဆီလီၤဘၣ် ဘၣ်ဃးလၢနမံၤပှၢ်အဝ့ၢ်န့ၣ် နဆီလီၤဘၣ်စဲးကျိးသးဒီး နအိၣ်တၢ်လီၢ်တၢ်ကျဲန့ၣ် နမၤတသ့နမၤတဘၣ်ယါ, ဝဲစးဝဲဒၣ်အပုၢ်သဒါဝၤန့ၣ်နီၤ. အပုၢ်သဒါဝၤသ့ၣ်မၤသ့ဒ်တသ့ဘၣ်မး တနာ်မ့ၢ်က့ဒီး နမ့ၢ်လိၣ်ဘၣ်ယကိးကန့ၣ်ဒုး သးကဆိကမိၣ် သးကက့ၤဆိကမိၣ်ဝဲတပျၢ်မး တဲဝဲဒၣ်လၢခဲမနၤန့ၣ် သးကဆိကမိၣ်ဝဲတပျၢ်, ခီဒုး တၢ်မ့ၢ်ကဲထီၣ်က့ၤဒုး ဖဲတၢ် 7 သီ တချုးတုၤလၢ 8 သီဘၣ် ဖဲ 7 သီတီၢ်ပူၤဒုး ဘၣ်ဘၣ်ကကဲထီၣ်ကြီသ့ၣ်ညါဘၣ် တဲဝဲဒၣ်. အကၠီဒိၣ်တဲအီၤ မ့ၢ်ကဲထီၣ်ခီဒီး အဝဲဒုးအဂ့ၤလၢပဂီၢ်ဒိၣ်ကတၢၢ်လီၤ. ဒ်သိးဒီးပပုၢ်ပဝဲၢ် ပမိၢ်ပပၢ် ပပျဲၢ်ပဘီၣ် ကအိၣ်က့ၤဝဲဒၣ်ဖဲတပူၤဃီလီၤ. ဝဲလဲၤလီၤက့ၤလီၤလိာ်သးဒီးကညီ ဒ်သိးဒီးကအိၣ်က့ၤဝဲဒၣ်အလီၢ်အလီၢ်ဒီးကညီ အခါခီဒုးသးဝဲဒၣ်ဒုးတမ့ၢ်လၢ သးမိၣ်သးထီၣ်ဒံးစီၤပၤဒုး တမိၣ်သးထီၣ်ဒံးဘၣ်. သးမိၣ်သးဒ်သိး သးပၢ်တအိၣ်လၢၤဘၣ်ဘျီဒုး ဒ်သိးဒီးစီၤပၤတအိၣ်ဘၣ်, သးကထီၣ်ဝဲတကၠိတလီၢ်ဒီး သးကဖီၣ်ဂၢၢ်ဖီၣ်ကျၢၤတၢ်. မ့မ့ၢ်ကန့ၣ်ခီန့ၣ် နတ့မ့ၢ်နမၤမ့ၢ်ဝံၤဘျီန့ၣ် ပၢ်ဒီးနတ့အီၤန့ၢ်အနူၢ်ထီၣ်ပြၢသးဝံၤဘျီဒီး နကဟဲက့ၤဆီတလဲအီၤန့ၢ်အီၤဖဲတၢ်ကံၢ်ပူၤန့ၣ် ဒ်သိးဒီးအပျဲၢ်အဘီၣ်ဒီးကထံၣ်ဘၣ်ဝဲဝးဝး အပျဲၢ်အဘီၣ်ဒီးသူၣ်ကခုသးကခု သူၣ်ကမံသးကမံ ကသူၣ်ကဟဲက့ၤသးကဟဲက့ၤဒ်သိးဝဲလၢညါန့ၣ် ခဲအံၤန့ၣ် အပျဲၢ်အဘီၣ်န့ၣ် တထံၣ်ဘၣ်စီၤပၤကိးဂၤဒံးဘၣ် တဲဝဲ. ဒီးတဲဝဲဒၣ်ကၠီဒိၣ် နမ့ၢ်တၢ်မ့ၢ်အိၣ်တၢ်တီပာ်မ့ၢ်အိၣ်ကန့ၣ်ဃီဒီး ကအိၣ်ခိးကနၣ်ကယၤမး တဲသးကဲကဲတယၤအီထံၣ်, မ့ၢ်ကန့ၣ်ဒီး ကန့ၣ်လီၤ တဲဝဲ သးဟဲတဲဘၣ်ပၠးနၤကန့ၣ်လီၤ နမၤမ့ၢ်သ့ဃီဒီးမၤ တဲဝဲ, မၤမ့ၢ်တသ့ဘၣ်ဃီဒီး တလိၣ်ဘၣ် တၢ်မၤတသ့ တၢ်ခဲလၢာ်ဒီး တမ့ၢ်လၢတၢ်ပစုအိၣ် ပစုတၢ်လၢတၢ်ပှဲၤဒိၣ်ဘၣ်ဒီး ပမၤတသ့ဘၣ် ဖုသဒါဧၢ တဲဝဲ, ကွၢ်လၢနၤလီၤ မ့ၢ်နမၤမ့ၢ်သ့ဒီးတၢ်ဘျုးကတၢၢ်လီၤ တဲဝဲ. ဘျီညါခဲန့ၣ်တၢ် အဝဲန့ၣ် အကၠီဒိၣ်အီၤဒီးက့ၤ တဲဒၣ်ပုၢ်ဝံၤလီၤဒီးက့ၤဝဲဒၣ်န့ၣ်နီၤ, က့ၤတလၢကွံာ်ဘျီဒီးတၢ် ဟဲက့ၤမံနီၤလၢမုၢ်ဟါန့ၣ် ဝဲဆိကမိၣ်ဒီလီၤက့ၤလၢခိၣ်ဒီန့ၣ်နီၤ, ပှၤမၤစၢၤအီၤတမ့ၢ်ဘၣ်ဂၤဖုပှၢ် ကၠီဒိၣ်ဟဲမဆါလၢနိၣ်န့ၣ် ဟဲစးမးနၤ နမ့ၢ်ဟဲတဲတၢ်ဂ့ၢ်တၢ်ကျိၤမံၤမံၤဧါ. ဒီးဟဲတဲဒုးဟဲတဲ တဲဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ်, ဒီးအမါတဲအီၤ တဲမနုၤဂ့ၢ်မနုၤကျိၤလဲၣ် ပှၤဖုပှၢ်, တဲဝဲဒၣ်ဘၣ်ဃးလၢ နပၢ်အဝ့ၢ်န့ၣ်မး တဲဝဲဒၣ် ဒီးပအိၣ်တၢ်လီၢ်အံၤ မ့ၢ်သ့မ့ၢ်ဘၣ်န့ၣ် တဲဝဲဒၣ်မၢစဲးကျိးက့ၤဝဲဒၣ်ဝ့ၢ်န့ၣ် တုၤဃီၤလၢ သးတၢ်လီၢ်န့ၣ် တဲဝဲဒၣ်, မၢစဲးကျိးန့ၣ် မၢတၢ်ဘၢၣ်စၢၤန့ၣ် မၢမၤထီၣ်ဝဲဒၣ် ဝ့ၢ်ကတၢၢ်တၢၢ်လီၤ တဲဝဲဒၣ် မ့ၢ်မၤသ့ဧါတသ့ဧါတသ့ၣ်ညါဘၣ်, သးဆိကမိၣ်ကန့ၣ်လီၤမး, ဒီးတၢ်မၢသးကန့ၣ်ဘျီဒီး သးမံနီၤဒီးသးဒီကသးဆိကမိၣ်ပၠးတၢ်ဂ့ၢ်တၢ်ကျိၤကန့ၣ်လီၤ. ဒီးအမါတဲအီၤ သ့ၣ်ညါဘၣ် ပှၤဖုပှၢ်တၢ်ခါန့ၣ်ဒီး ကွၢ်လၢနၤလီၤ နမၤမ့ၢ်သ့အီၤဒီးမၤ မၤမ့ၢ်တသ့ဘၣ်ခီဒီး တၢ်မၤတသ့ဒီး ကကဲထီၣ်ဧါ တဲတၢ်နမၤတသ့အီၤဒီး တကဲထီၣ်ဘၣ် နမၤမ့ၢ်သ့ဒီးကဲထီၣ်, ဒီးကမုၣ်ပှၢ်မ့ၢ်ကန့ၣ်ခီဒီးကန့ၣ် တဲဝဲတၢ် တပျၢ်ဖိ ဖးဖီမုၢ်ဧါ တကွၢ်မုၢ်ဧါဒီး ဝဲဆိကမိၣ် တၢ်အံၤဒုး ယကဘၣ်မၤဒ်သိးဒီး ယတ့န့ၢ်ယမံၤပှၢ်တိၢ်နူထီပြၢ်သးန့ၣ်လီၤ. မ့ၢ်ကန့ၣ်ကကဲဧါတကဲဘၣ်သ့ၣ်ညါဘၣ်, တနၢ်မ့ၢ်က့ၤတအိၣ်ခိးကွၢ်ပၠးဒီး ဘျီန့ၣ်တၢ် ဝဲဆိကမိၣ်ဆိကမိၣ်တၢ်န့ၣ် ဝဲမံ ပဝဲဒၣ်သးန့ၣ် မံ မံ မံပၢၢ်တုၤလၢမုၢ်ဝါန့ၣ်နီၤ, တၢ်တနၤတီၢ်ပူၤန့ၣ် အမါနမၤစိအီၤနီတကၠိၢ်ဘၣ် ဝဲမံဝဲလၢမုၢ်မုၢ်နီၤ, အမါတကိးဘၣ် နလၢဃိးတၢ်ဖီမ့ၤဖီထံကဒံဒါဒုးတၢ် အမါန့ၣ်ဃိးထီၣ်ဝဲဒၣ်ကယီကယီဒီး အမါဖီမ့ၤဖီထံကယီကယီလီၤနီၤ, တုၤမ့ၢ်လၢမုၢ်ဝါဖျီလၢ်လီၤဒီး အမါက့ၤကိးနီၤ, အမါက့ၤကိးလီၤဃိးထီၣ် ဃိးထီၣ် ပှၤဖုပှၢ်တဲဝဲဒီး နတၢ်ဆိကမိၣ် မဟါဒီးကၠီဟဲတဲနၤဒီး တၢ်မံမီၢ်န့ၣ်မး အလီၤကျီၢ်လိာ်သးက့ဧါ, ဘၣ်နီတမံၤဘၣ် တဲဘၣ်ကဘၣ်ဒွးက့ဧါဒီး သးဆိကမိၣ်ဒုး ဘျီန့ၣ် အီၣ်မ့ၤအီထံဝံၤဘျီဒုးတၢ် ဝဲပျၢ်ထီၣ်ဝဲကျဲန့ၣ် ဝဲဟးပဲာ်ဝဲဒၣ်သ့ၣ်ကပၤဝၣ်ကပၤန့ၣ်နီၤ, ဟးပဲာ်ဝဲဒၣ်ဖဲကျဲဃၢကျဲဃၢန့ၣ် ဖးယံၤဖးယံၤခဲန့ၣ် တဲဝဲဒၣ်, ဘၣ်ဒီး တကိးကၠိန့ၣ်ဒီး လၢကလုၢ်လၢာ်န့ၣ်ဒီး ကျီဝဲဒၣ်ယၢ်ပၤ ယၢ်ပၤ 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 ယၢ်ပၤန့ၣ် ကျီဝဲဒၣ်န့ၣ် တုၤဝဲဘိးဒၣ်ဝဲဒၣ်လၢ အမ့ၤပှၢ်ဝ့ၢ်န့ၣ် တဲဝဲဒၣ်, တၢ်ဘၢၣ်စၢၤန့ၣ် ဝဲလဲၤန့ၣ်တပၤ ဟးက့ၤကဒါဒီးတပၤနီၤ, ဝဲကျီ ကျီဝဲဒၣ်ဒီးဝံၤလံ, ကျီဝဲဒၣ်ဝံၤဘျီဒီးတၢ် ဟးက့ၤလၢမုၢ်ဟါ, ဟးကအီလုၢ်ထံအီလုၢ်နိဝံၤဘျီဒီး ဝဲတဲဒၣ် ပှၤမုၣ်ပှၢ်ဧၢ, တၢ်တနၤညါခဲဒုးဃ့ၢ်တဂ့ၤဟးတဂ့ၤ, တဲဘၣ်နပျဲၢ်ဖိပျဲၢ်လံၤကျါအံၤ မုၢ်ခံမုၢ်နၤန့ၣ် တဘၣ်ဟး ဘၣ်ဃ့နဘၣ်ဟးတဂ့ၤ, တၢ်တနံၤညါ တၢ်တနၤညါဒီး မ့ၢ်တၢ်ဆီတလဲသးမံၤမံၤဧါ သ့ၣ်ညါဘၣ်, ခဲကီးမ့ၢ်တၢ်ကသီၣ်တၢ်ကသဲ သုမ့ၢ်နၢ်ဟူတၢ်သီၣ်တၢ်သဲန့ၣ် သုတဘၣ်ပျံၤသုတဘၣ်ဖုးဘၣ်, ခဲကီးဒီးသုကဆိကမိၣ်လၢပှၤခဲဒုးသု ပှၤခဲယာ်သု ပှၤခဲသမၢ်သု ပှၤခဲဒူသု ပှၤခဲတီၢ်သုတမ့ၢ်ဘၣ် တဲဝဲဒၣ်. အမါတဲအီၤတဘၣ်တၢ်နီတမံၤဘၣ်. တဘျီန့ၣ်တၢ် အမုၢ်ဟါလီၤတုၤလီၤန့ၣ် အဝၤန့ၣ်စံၣ်လီၤလီၤမၢ်လီၤနၤနီၤ. အဝၤလဲၤန့ၣ်စံၣ်လီၤလီၤမၢ်လီၤဒုးတၢ် အဝဲလဲၤတဲဘၣ်ဝဲဒၣ်အပၢ်န့ၣ် တဲဝဲဒၣ်ပၢ်ဧၢ, နမၤမၢလီၤဝဲဒၣ် ဘၣ်ဃးလၢတၢ်တနၤညါအံၤဒုး လဲၤအ့ၣ်လဲၤဆံၣ်ဒီးတဂ့ၤ, လဲၤအ့ၣ်လဲၤဆံၣ်ဒီး မ့ၢ်မိၣ်သးအ့ၣ်မိၣ်သးဆံၣ်န့ၣ် လဲၤဆံၣ်ဖဲဘိးဘိးအ့ၣ်ဖဲဘိးဘိး တဲဝဲဒၣ်. သုဘၣ်လဲၤယံၤယံၤတဂ့ၤ, သုမ့ၢ်အ့ၣ်မ့ၢ်ဆံၣ်န့ၣ် ဘိးဘိးနၤမ့ၢ်က့ၤန့ၣ် တဲဒၣ်သုတဘၣ်ကၠီၣ်ထီၣ်ကြီသုမဲာ်တဂ့ၤ, သုမ့ၢ်နၢ်ဟူတၢ်သီၣ်တၢ်သဲတၢ်တထုးတၢ်လီၤဂုာ်န့ၣ် သုတဘၣ်ပျံၤတၢ်ဖုးတၢ်တဂ့ၤ မၢလီၤဝဲဒၣ်. သုမ့ၢ်ပျံၤတၢ် သုမ့ၢ်ဖုးတၢ် သုမ့ၢ်ဆိကမိၣ်လၢပှၤမၤသံသု ပှၤကဒိသံသု ပှၤကတီၢ်သံသုဒုး ခဲကီးသုကစံၣ်မုၢ်ဟးဖျိးကကဲထီၣ်တၢ်ကီတၢ်ခဲ တဲဝဲဒၣ်. တဘၣ်စံၣ်မုၢ်ဟးဖျိး တဘၣ်ဟးလီၤတဂၤနီတဂၤတဂ့ၤန့ၣ်ဝံၤလဲၣ် တဲဝဲဒၣ်. မၢလီၤဒီးမၢလီၤတဲတဲလၢနညါ ဟးလီၤနီတဂၤန့ၣ်ဝံၤလီၤ. မ့ၢ်ယန့ၣ်ဒ်သိးဒီး ဒီးဝၤမၢလီၤပှၤဒီး ပကတိၢ်န့ၢ်ယၤ တဲ ပတဟးလီၤဘၣ် မ့ၢ်ဘၣ်ဃးဒီးတနၤလီၤဒီး ပကိးဟးကဲယၤဒီး တဲဝဲ. ဒီးဘျီန့ၣ်သး ဘူးဒီးလၢနၣ်ရံၣ် 10 န့ၣ် ဒီးကနၣ်လၢကစၢၢ်ခိၣ်န့ၣ် တၢ်သီၣ်ဟု ဒ်သိးဒီးလၢၢ်လီၤရံၤဧါ ဒ်သိးလ့လီၤရံၤဧါ ဒ်သိးဒီးကလံၤဟဲဧါ ဒ်သိးဒီးသ့ၣ်ကူၣ်ဧါ ဒ်သိးဒီးဝၣ်ကူၣ်ဧါန့ၣ် ဘၣ်ဃးဒီးလၢဖိၣ်ဃဲကၠီပှၢ်ပူၤန့ၣ် ဝဲလဲၤဆ့ၣ်နီၤဝဲဒၣ်လၢ ကျဲဖးဖီချိၣ်န့ၣ်နီၤ လၢအမံၤပှၢ်အိၣ်တပၤဒီး အဝဲအိၣ်တပၤန့ၣ် ဖးဖီချိၣ်န့ၣ် ဝဲဆ့ၣ်နီၤဝဲဒၣ်လၢကျဲပူၤန့ၣ် ဝဲမၢဝဲဒၣ်အမိၢ်ဒီးအပၢ်, မိၢ်ပၢ်ဧၢ သးလိၣ်ဘၣ်တၢ်မၤစၢၤလၢနၤ, အဝဲကိးဒီးအမိၢ်ပၢ်ဝံၤဘျီသး အဝဲဃ့ဝဲဒၣ်တၢ်မၤစၢၤလၢကစၢ်မ့ၢ်အိၣ်န့ၣ်နီၤ. ဘျီညါခဲန့ၣ် အဝဲမံနီၤဝဲပျၢ်လၢလၢကီၢ်ကြးလီၤန့ၣ် အဝဲဃ့တၢ်မၤစၢၤလီၤဒီးသး ဘျီညါခဲန့ၣ် ပမ့ၢ်ဘၣ်တဲဒ်လဲၣ် ဒ်သိးဒီးကစၢ်မ့ၢ်န့ၣ်ဘၣ်ဒီး ဝဲပျၢ်လီၤပျဲၢ်တဂၤခံဂၤယဲနီၤ, ပှၤဒ်သိးဒီး ပှၤတၢ်န့ၣ်နီၢ်ခိနီၢ်ညါန့ၣ်အိၣ်ယဲနီၤ, ပှၤကညီသ့ၣ်လၢပှၢ်ဖိပှၢ်ပူၤန့ၣ် အကဲဝဲဒၣ်ပှၤမံၤလၢ် ပှၤမံၤပှၤထၢန့ၣ်အိၣ်ဝဲဒၣ်တကဒူၣ်ယဲနီၤ, တၢ်ဒ်သိးဒီး ကစၢ်မ့ၢ်မၤတၢ်သ့ယဲနီၤ, ကစၢ်မ့ၢ်န့ၣ် ထီၣ်ဘၣ်ဝဲအသူၣ်ဒုးထီၣ်ဘၣ်ဝဲအသူၣ်အသးတၢ်, ပှၤနီၢ်ခိပှၤနီၢ်ညါ, ဖဲတၢ်တနၤန့ၣ်အတီၢ်ပူၤန့ၣ် မ့ၢ်ကစၢ်မ့ၢ်ပျဲအနီၤ ဟဲတ့ထီၣ်ဝဲနူထီပြါသးဝ့ၢ်တၢၢ်ဝ့ၢ်မတၤလၢသးဒီ ကတၢၢ်တၢၢ်န့ၣ်နီၤ, ဘၣ်ဃးဒီးလၢ အမံၤပှၢ်ဝ့ၢ်ဒီး အဝဲအကျိာ်ကတၢၢ်န့ၣ်လီၤနီၤ, အိၣ်ဝဲဒၣ်န့ၣ် လၢအမံၤပှၢ်ဝ့ၢ်ထံးဒီးလၢအကျိာ်ကတၢၢ်န့ၣ်နီၤ, ဘၣ်ဃးလၢတၢ်တနၤန့ၣ်အတီၢ်ပူၤဒီး ကွၢ်မ့ၢ်လၢဒ်သိးလၢအမံၤပှၢ်ဝ့ၢ်တပၤန့ၣ် တဲဝဲသူၣ်လီၤလီၤဖျးမူခိၣ်စူၤတထံၣ်န့ၣ်, မ့ၢ်ဘၣ်ဃးလၢအမံၤပှၢ်အကၠီသးန့ၣ် ဟိးထီၣ်တဘူၣ်နီတဂၤဘၣ်နီၤ, ကလံၤတဝ့ၢ်ထံၣ်န့ၣ် လီၤဖျးယၤတၢ်ပျဲၢ်ကျါန့ၣ် ဟိးထီၣ်နီတဂၤဘၣ်နီၤ, မ့မ့ၢ်ဒီးလၢ ဖိၣ်ဃဲကၠီပှၢ်ပူၤတပၤဒီး ဝဲန့ၣ်သူၣ်တလီၤလီၤတဖျးဘၣ်နီၤ, မ့ၢ်လၢကလံၤဟဲဒုးဟဲတၢ်ထိၣ်န့ၣ် ကစၢၢ်ကလိ နကနၣ်ဒ်သိးဒီးကစၢၢ်ကလိကလီၤပှီၤခါခါအံၤလီၤနီၤ. ဘျီညါခဲန့ၣ် ပှၤဘၣ်ဃးလၢဖိၣ်ဃဲကၠီပှၢ်ပူၤန့ၣ် အိၣ်မံနီၤကီၢ်ကြးလီၤနီၤ, အိၣ်ဝဲဒၣ်တၢ်ပျၢ် တၢ်ပျၢ်လီၤဒုးပှၤ ဒ်သိးဒီးပှၤမံၤပှၤထၢ ဒ်သိးဒီး ပှၤသူပှၤပိာ်န့ၣ် ဟဲတ့ထီၣ်ဝဲဒၣ်န့ၣ်နီၤ, ဒ်သိးဒီးအဝဲဆ့ၣ်နီၤဒံၣ်ထါလီၤ ဒ်သိးဒီးဖိၣ်ဃဲကၠီပှၢ်ပူၤန့ၣ်နီၤ, အဝဲဆ့ၣ်နီၤဒံၣ်ထါန့ၣ် တယူၢ်လီၤထူပျဲထံဘၣ် ပစိၤအ့ၣ်တၢ်ဃၣ်အ့ၣ်ဒီးတဒဲဘၣ်စ့နီၤ, ပှၤဝဲအိၣ်အိၣ်ဝဲတုၤလၢ မုၢ်ဝါထီၣ်အံၤ 4 နၣ်ရံၣ်လီၤဒုးတၢ် ပှၤသူပှၤပိာ်ပှၤမံၤပှၤထၢကျါန့ၣ် ဟဲတ့န့ၢ်ဝဲဒၣ်အနူထီပြါသးဒီးဝံၤဝဲဒၣ်နီၤ. ဝံၤဘျီဒုးဒ်သိးဒီး ကစၢ်မ့ၢ်န့ၣ် ဒုးထီၣ်ဝဲဒၣ်အသူၣ်အသးန့ၣ် ဒုးထီၣ်ဝဲဒၣ် ဖိၣ်ဃဲကၠီပှၢ်ပူၤအသူၣ်အသးန့ၣ် ဟိးထီၣ်တခီ, ဘျီန့ၣ် ဖိၣ်ဃဲကၠီပှၢ်ပူၤန့ၣ် ဟိးထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢဖိၣ်ဃဲကၠီပှၢ်ပူၤန့ၣ် ဟိးထီၣ်ဘျီဒုးတၢ် ကွၢ်ဝဲဒၣ်အီၤ ဒ်သိးဒီးတၢ်တၢ်ပညိၣ်တၢ်တၢ်တီၤပာ်ဒီး လၢပှဲၤန့ၣ်တၢ်မူးမူးနီၢ်နီၢ်လီၤမး. ဘျီညါခဲန့ၣ် ဝဲက့ၤဝဲဒၣ်လၢအမါန့ၣ် က့ၤတၢ်က့ၤတုၤလီၤဒီး အမါန့ၣ်တချုးဟိးထီၣ်ဒံးဘၣ်တၢ် ဒ်သိးဒီးပျံၤထီၣ်ယဲ တၢ်သီၣ်တၢ်သဲတထိလီၤဂူာ် ဒီးအပျဲၢ်အဘီၣ်ကျါန့ၣ် ပျံၤထီၣ်ယဲဒီး ဒ်သိးလၢ သီၣ်ယၢ်လီၤဒီး ဝဲမံဘၣ်က့ၤသးဒၣ် ဝဲမံဘၣ်က့ၤသးလီၤဒီး ဖိၣ်ဃဲကၠီပှၢ်ပူၤန့ၣ် က့ၤဖီမ့ၤက့ၤဖီထံတၢ် ဖီမ့ၤဖီထံဝံၤ လီၤဒီးကလဲၤကိးက့ၤထဲဝဲဒၣ်အပျဲၢ်အဘီၣ်ဖိလံ ဒီးအမါမတၤန့ၣ်နီၤ လဲၤက့ၤကိးက့ၤထဲဝဲဒၣ်ဒီးအမါဒီးဖိဒီးလံၤလီၤဒီးဟိးထီၣ်ဃီ ပှၤမုၣ်ပှၢ်ဧၢ မုၢ်ဆ့ၣ်လါဝါလံ တဲဝဲထံၣ်ညါခဲအံၤ မုၢ်ဆ့ၣ်လါဝါလံ ဟိးထီၣ်ကွၢ်က့ၤတၢ်လီၢ်တၢ်ကျဲ မၤဘၣ်သုသး တဘၣ်သုသးဘၣ်ဒုးတသ့ၣ်ညါဘၣ် တဲဝဲဒၣ်. ဘျီညါခဲန့ၣ် ဝဲလဲၤကိးဝဲဒၣ်ဒီးမံၤပှၢ်ခံမနုၤဒီး မံၤပှၢ်ဟိးထီၣ်တၢ် ဟဲအီၣ်မ့ၤဟဲအီထံလီၤဒီး ကဲ တဲဝဲဒၣ် လဲၤက့ၤကွၢ်ကွၢ်တၢ်လီၢ်တၢ်ကျဲန့ၣ် မ့ၢ်ဘၣ်သုသး တဘၣ်သုသးဝဲဒုးတသ့ၣ်ညါဘၣ်. ဘျီန့ၣ် အမံၤပှၢ်ဒီးအီၣ်မ့ၤအီထံလီၤဒီး လဲၤကွၢ်ဝဲဒၣ်န့ၣ် အ့ၣ် အ့ၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်ဒုး မဟါတဟါဒုး တၢ်တမၤသးဒ်အံၤဘၣ်နၤ တဲဝဲ. အ့ၣ် တၢ်တနၤညါဒီး တၢ်တထုးတၢ်တထိဘၢဘၢအံၤဒုး ကဲထီၣ်မး ခူကဲထီၣ်မးဝ့ၢ်မး ပှၤတအိၣ်ဒီးပှၤတအိၣ်နီတဂၤဒံးဘၣ်နၤဝဲန့ၣ် ကဲထီၣ်ခူကဲထီၣ်ဝ့ၢ်ဒီး ပှၤတအိၣ်နီတဂၤဒံးဘၣ်နီၤ. ဘျီညါခဲန့ၣ် စီၤပၤန့ၣ် ပျၢ်ထီၣ်ဝဲဒၣ်ကျဲန့ၣ် က့ၤတုၤဝဲဒၣ်လၢအဝ့ၢ်န့ၣ်လီၤနီၤ. လၢအကၢ်ဝ့ၢ်လၢညါန့ၣ်လီၤနီၤ. က့ၤတုၤန့ၣ်လီၤဒုးတၢ် ကဝဲက့ၤန့ၣ် က့ၤပျၢ်လီၤခံပြဲးလီၤ ဒီးဖိဒီးလံၤ ဒီးဖိဒီးမါန့ၣ်နီၤ. တက့ၤဘၣ်အမါတဂၤလီၤနီၤ. ဘၣ်ဃးလၢအဖိသဒါသ့ၣ်က့ၤလီၤနီၤ. ပျၢ်ထီၣ်ဝဲဒၣ်ကျဲန့ၣ် တဲဝဲဒၣ် ကွၢ်ဝဲဒၣ်ကျဲန့ၣ် ယၢ်ပာ် ယၢ်ပာ် တၢ်ဃံတၢ်လၤဝ့ၢ်တၢ်လဲၤလဲၤန့ၣ်နီၤ. တကထၢခံကထၢလွံၢ်ကထၢယဲၢ်ကထၢန့ၣ်အိၣ်နီၤ. ကွၢ်ဝဲန့ၣ် အမံၤပှၢ်န့ၣ် ဒီးဖိဒီးမါဒီး အပုၢ်အဝဲၢ်တၢ်န့ၣ် ကွၢ်ဝဲဒၣ်န့ၣ် ပှၢ်လီၤကမၢလီၤကမၣ်ယဲနီၤ. ကွၢ်ကွၢ်ကွၢ်က့ၤတုၤဝဲဒၣ်လၢအတၢ်လီၢ်တၢ်ကျဲန့ၣ်နီၤ. က့ၤတုၤလၢအတၢ်လီၢ်တၢ်ကျဲလီၤတၢ် အဖိခွါဒိၣ်ထံၣ်လီၤလၢ အပၢ်ဟဲက့ၤကၢ်လီၤ အပၢ်န့ၣ်ဟဲက့ၤတုၤလၢ ဒီးသ့ၣ်ညါလၢဖိခွါဒိၣ်သးဟဲက့ၤကွၢ်ယွၤတၢ်လီၢ်တၢ်ကျဲကျါ ဟဲက့ၤဟဲက့ၤဒ်တချုးနီၣ်ဒီးတုၤညီလၢဒိၣ်လံ. အ့န့ၣ် ဖိခွါဒိၣ်အီၤဒုးဒ်သိးဒီး သးလဲၤတပ့ၤ မ့ၢ်လဲၤဘံၣ်ဖျးကျါနီၤ. ကွၢ်ဒီးတၢ်အ့အ့ ကွၢ်တၢ်ထံခံဒီး တၢ်ကပြုၢ်ကပြီၤကဲထီၣ်မးဝ့ၢ်တၢၢ်ဘၢဝဲယါလီၤပၢ်တဲဝဲ, နလဲၤထံၣ်လီၤ နတ့ထီၣ် တ့ထီၣ်ဝဲလဲၣ် ဖိခွါဒိၣ်တဲဝဲ ဒီးနမိၢ်သး နလိၣ်ဘၣ်နတၢ်ပညိၣ်နတၢ်တီၢ်ပာ်ကမ့ၢ်ယါ နလဲၤတဲဘၣ်နပုၢ်သဒါမဟါတဟါန့ၣ် မဟါန့ၣ် နလဲၤတဲဘၣ်နပုၢ်တၢ်မံၤမံၤမ့ၢ်ယါ နလဲၤမၢနပုၢ်တၢ်မံၤမံၤခီမဟါ ဒီးနပုၢ်န့ၣ် နမၢနပုၢ်ဘျီဒီးနပုၢ်ကမၤကၠိကၠိဧါဒီး ပၢ်တဲ အိ ဝဲနီၢ်ဘၣ်အီၤ ယပုၢ်သဒါဝဲ လီၢ်ခီယလဲၤတဲပျးအတၢ်န့ၣ် လီၢ်ခီ အတၢ်ကဲထီၣ်ညီမိၢ်မိၢ်နီၢ်နီၢ် ခီဒီး မ့ၢ်ဝဲဒုး ပကဘၣ်အိၣ်က့ၤတပူၤဃီလီၤ. တဘျီညါခဲန့ၣ် အမံၤပှၢ်ဝ့ၢ်တဖျၢၣ်န့ၣ် တဲဝဲဒၣ်အဝဲ ဖဲအပာ်လီၤဝဲဒၣ်အမံၤပှၢ်အိၣ်လီၢ်နီၤ တီတီဝဲတၢ်ခၢၣ်သးန့ၣ်လီၤ တဲဝဲဒၣ်. ဘၣ်ဃးတၢ်ခၢၣ်သးန့ၣ် ဝဲမၤဝဲဒၣ်န့ၣ်အထီကတၢၢ်လီၤ. အကဲဝဲဒၣ်နူၢ်ထီၣ်ပြၢသးဖးဒိၣ်လၢအဒိၣ်ကတၢၢ်ထီကတၢၢ်လီၤ. အမံၤပှၢ်န့ၣ် ကဘၣ်ဆ့ၣ်နီၤအိၣ်ဝဲဒၣ်ဖဲ နူၢ်ထီၣ်ပြၢသးအဒိၣ်ကတၢၢ် ကဲဝဲဒၣ်အိၣ်လၢတၢ်ကံၢ်ပူၤလီၤ တၢ်လီၢ်န့ၣ် ဘျီန့ၣ်တၢ် န့ၣ်ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤန့ၣ်နီၤ ဖိၣ်ဃဲကၠီပှၢ်ပူၤဒီးဟဲက့ၤလၢ ဟဲထီၣ်လၢ အမံၤပှၢ်လီၢ်ခံန့ၣ် တၢ်ဟဲပိာ်ကၠိကဒါက့ၤအမံၤပှၢ်န့ၣ် တၢ်အိၣ်ဟဲနဲၣ်လီၤဝဲဒၣ် ပၢ်ကစၢ်ဧၢ တဲဒၣ်ဘၣ်ဃးလၢနလီၢ်န့ၣ် နကဘၣ်အိၣ်တၢ်တလိၣ်လီၤအံၤ နကွၢ်ထီၣ်ကွၢ် နလီၢ် မ့ၢ်နထီၣ်လၢနကစၢ်န့ၣ် နထီၣ်တကဲဘၣ် တၢ်နွံကထၢဃိးကထၢတဲ နကဘၣ်ထီၣ်လၢ နဲၣ်လီၤဝဲဒၣ် အလီၢ်အလီၢ်ကန့ၣ်ကန့ၣ် နထီၣ်တၢ်န့ၣ်တၢ်န့ၣ် နထီၣ်တုၤလီၤ. ဒ်ဒီးကထီၣ်လၢတၢ်လ့ကၤအံၤလီၤဘၣ်ဒီး ယဆိကမိၣ်စဲးနီၤ. ပှၢ်တဘျီန့ၣ် တၢ်တုၤလၢအကၠီဒိၣ်န့ၣ် သ့ၣ်ညါလီၤဝဲဒၣ်အသးမိၢ်မိၢ်နီၢ်နီၢ်လီၤဒုးတၢ် ဟဲက့ၤဝဲလၢအပုၢ်သဒါအိၣ်န့ၣ်နီၤ. ဟဲက့ၤလၢအပုၢ်သဒါအိၣ်ဘျီဒုးတၢ် ဟဲက့ၤရဲၣ်ဟဲက့ၤကျဲၤသးဒီးအပုၢ်သဒါဒီးအမိၢ်ဒီးအပၢ်လၢ က့ၤအိၣ်ဝဲဒၣ်တပူၤဃီန့ၣ် ဝ့ၢ်ဒ်သိးဒီး အပၢ်ပျဲၢ်ပၢ်ဘီၣ်ကျါနီၤ ကၠီပၢ်ပျဲၢ်ကၠီပၢ်ဘီၣ်ကျါန့ၣ် ဟဲက့ၤအိၣ်ဒီးတပူၤဃီဖဲန့ၣ်လီၤနီၤ. ဟဲက့ၤအိၣ်ပူၤဃီလီၤဒုးတၢ် ဝဲပၢတၢ်ပြးတၢ်ဒ်သိးဒီးလီၢ်လီၢ်န့ၣ် မ့ၢ်ဘၣ်ဃးဒီးလၢအမၤဖိၣ်ဃဲဒီး ဝဲအိၣ်လၢအကစၢ်ဒၢးအံၤလီၤနီၤ. ကၠီပၢ်ပၢတၢ် ကၠီပၢ်ပြးပြးတၢ်န့ၣ် တဲဒၣ်ဘၣ်ဃးဒီးလၢအဝ့ၢ်လီၢ်လံၤ ဒီးအမၤတ့န့ၢ်အဝ့ၢ်သီန့ၣ် ဝဲအိၣ်က့ၤဝဲဒၣ်ဃူဃူဖိးဖိးဒီးဖိနလံၤ ဒီးဖိနလံၤဒီးထီၣ်ဖိနီၣ်လံၤဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤ ဖိၣ်ဃဲကၠီပှၢ်ပူၤဒီးကတၢၢ်ဝဲဒၣ်ဖဲအံၤလီၤနီၤ. ဖဲဃိးကိၢ်တကိၢ် ဖဲဃိးဆဲးတဆဲးဒီးကတၢၢ်ဝဲဒၣ်လံနီၤ. တမူသ့ၣ်တကိးသ့ၣ်ကိးဒံးနီၢ်ဂၤဒဲးနီၤ မၤသ့အီၤအိၣ်မၤထီၣ်ထီပူၤဒုၣ်ပူၤဒါနီၤ ကိးဒံးနီၢ်ဂၤဒဲးလီၤနီၤ. တၢ်ဘျုးလီၤ.